တၢ်ဘျုးဒိၣ်နီၢ်မးန့ၣ်လီၤ. တၢ်ဆိန့ၣ်တၢ်ခုၣ်ဒီးစံးဘျုးဘၣ် ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ဘၣ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် ပအိၣ်ဘၣ်လၢအဂၢၢ်ပူၤ, ဒီးပစးထီၣ်ဘၣ်ပမုၢ်နံၤဒီးဒီးအီၤ, အဃိန့ၣ် ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဆိ ပဝဲကစၢ်ဖိမုၣ်ဖိခွါကိးဂၤဒဲး ပကဆၢဂ့ၤဆၢဝါလိာ်သကိးပသး, ဒီးပကစၢ်ခရံာ်သးဘိလၢအဆိ လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးပဝဲကဒဲကဒဲ ပဆၢဂ့ၤဆၢဝါလိာ်သကိးပသးလီၤ. ဒီးပဝဲတနီၤလၢကစၢ်သးဘိယွၤ အတၢ်လုၢ်ဟံၣ်ပူၤမ့ၢ်ဂ့ၤ, ဒီးလၢပထံလီၢ်ကီၢ်ပူၤအဂီၢ်န့ၣ် မ့ၢ်ဝဲဒၣ်ဂီၤလၢအဂ့ၤလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပမိၢ်ပၢ်ဖံဖု ပခိၣ်ပနၢ် ပသရၣ်သမါ ပတံၤဖိသကိးဖိတနီၤအဂီၢ်ဒုန့ၣ် ကမ့ၢ်ဝဲဒၣ်နံၤလၢအဂ့ၤလံ, ဒီးတနီၤန့ၣ် ကမ့ၢ်ဝဲဒၣ်ဟါလၢအဂ့ၤ, ဒီးတနီၤန့ၣ် နၤလၢအဂ့ၤန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. အခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်. ဒ်သိးယကဟ့ၣ်သုကတၢၢ်အိၣ်ဒီးတၢ်မုၢ်လၢ်လီၤ. ဒီးသုကကိးထီၣ်ယၤ, ဒီးသုကလဲၤဘါထုကဖၣ်တၢ်လၢယၤ, ဒီးယကကနၣ်သုကလုၢ်လီၤ. ဒီးသုကဃုယၤ, ဒီးတုၤသုဃုယၤလၢသုသးဒီဖျၢၣ်ညါ, ဒီးသုကထံၣ်န့ၢ်ယၤလီၤ. ပဃ့ဘါထုကဖၣ်. လၢပှဲၤဒီးတၢ်အအဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ် ပၢ်သးဘိယွၤဒိၣ်နီၢ်မးန့ၣ်လီၤ. အဘူးကတၢၢ်ဒီးတနၤကျၢၤလီၤ. ပမံဘၣ်မုာ်မုာ်, ပဆၢထၢၣ်ဘၣ်ဂီၤဂီၤ ဘၣ်လီၢ်ဘၣ်စး, မ့ၢ်ဒၣ်လီၤလၢကစၢ်သးဘိယွၤအဂံၢ်အဘါလီၤ. တကးဒံးဘၣ် ပလၢပှဲၤထဲလီၤလၢကစၢ်သးဘိယွၤအဘျုးတၢ်ဆိၣ်ဂ့ၤအဃိ တၢ်ဘျုးလီၤ. ဒီးဆၢကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ် ပၢ်ဧၢ, ပအိၣ်ဘၣ်လၢကစၢ်ခီၣ်ထံးမဲာ်ညါ, ဒ်သိးဒီးပကရ့လိာ်မုာ်လိာ်ဘၣ်ပသးဒီးနၤလၢတၢ်သဘျ့အဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်ဝဲမ့ၢ်တုၤလၢနီၢ်ခိဂံၢ်ဘါ, နီၢ်သးအဂံၢ်ဘါလၢလၢပှဲၤပှဲၤ, ဒ်မ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ မုၢ်လၢ်တၢ်လၢနၤ, ဒီးဆၢရ့ဒီးနၤအသိးပၢ်ဧၢ, တၢ်သူၣ်မံသးမုာ်တၢ်သူၣ်ခုသးခုန့ၣ် ကဒိးန့ၢ်ဘၣ်ဝဲလၢကစၢ်သးဘိယွၤအအိၣ်လၢလၢပှဲၤပှဲၤဖီခိၣ်အဂီၢ်, ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်အီၤမ့ၢ်သ့ၣ်တၢ်မုၢ်လၢ်, မၤလၢပှဲၤန့ၢ်ဒ်တၢ်ဘၣ်ကစၢ်သးဘိယွၤအသးစ့ၢ်ကီးန့ၣ်တက့ၢ်. ဒီးဆၢကတီၢ်နၣ်ရံၣ်ခဲအံၤ လၢပကနၢ်ဟူဘၣ်စ့ၢ်ကီးကစၢ်သးဘိယွၤအကလုၢ်ကထါဖီခိၣ်စ့ၢ်ကီးပၢ်ဧၢ, ပကတိၢ်န့ၢ်အီၤအဂ့ၤကတၢၢ်အဂီၢ်, ဟ့ၣ်ပှၤခိၣ်နူာ်လၢအဂ့ၤသးလၢကဆှီ, ဒီးကစၢ်သးမုၢ်စီဆှံကစၢ် မၤတၢ်လၢပသူၣ်ကံၢ်ပသးလဲပူၤ, ကန့ၢ်ဝဲ မျးကယၤပှဲၤပှဲၤအဂီၢ်, ဆိၣ်ဂ့ၤပှၤ, ပၢၤပှၤဒုးနၢ်ပၢၢ်ပှၤ ဒုးကူၣ်သ့ပှၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်မုၢ်ဂီၤနၣ်ရံၣ်အံၤ, ကစၢ်အဖိမုၣ်လၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါစ့ၢ်ကီး, ဟ့ၣ်ဘၣ်အီၤတၢ်သူၣ်ဒူသးဒူ, တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်စံးတၢ်ကတိၤ လၢအကစံးကတိၤဝဲကိးထံၣ်ဒဲးန့ၣ် ကမ့ၢ်ဒၣ်ဝဲ တၢ်ဟဲလၢကစၢ်သးဘိယွၤအအိၣ်အဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဒီးတၢ်ထုကဖၣ်သကွံာ်ကညး ကမ့ၢ်ဒၣ်ဝဲတၢ်ဟဲလၢပၢ်အအိၣ်, ဒီးကမ့ၢ်ဒၣ်ဝဲတၢ်ဘၣ်ပၢ်သးဘိယွၤသးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, စံးဘျုးနၤဒိၣ်နီၢ်မး လၢဒီတနံၤကျၢၤစ့ၢ်ကီး ပကလဲၤခီဖျိအီၤပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ ပၢ်ဧၢ, တၢ်ဘျုးလီၤ. ဒီးပစံးဘျုးနၤဒိၣ်နီၢ်မးန့ၣ်လီၤ. လါအပူၤကွံာ်တလါ ပလဲၤခီဖျိအီၤ, ပမ့ၢ်အိၣ်ဒီးတၢ်ကွၢ်ဆၢၣ်မဲာ်ဒ်လဲၣ်ဒ်လဲၣ်သနာ်က့န့ၣ် ပစံးဘျုးနၤဒိၣ်နီၢ်မးလၢနအိၣ်ဒီးပှၤ, နလဲၤတၢ်ဒီးပှၤ, နပၢၤပှၤအဃိန့ၣ် ပလဲၤခီဖျိအီၤန့ၣ်လၢနဂံၢ်နဘါလီၤ. ဒီးမုၢ်တနံၤညါအံၤဒၣ်လဲာ် ဒီတနံၤကျၢၤစ့ၢ်ကီးန့ၣ် ပကအိၣ်ဘၣ်လၢနခီၣ်ထံးမဲာ်ညါ လၢတၢ်သဘျ့အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒ်ပသးဆၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါအသိးန့ၣ်ပၢ်ဧၢ, ပတၢ်သးစၢၢ်ဆၢဒီးနၤစ့ၢ်ကီး ကမ့ၢ်ဒၣ်ဝဲ တၢ်လၢလၢပှဲၤပှဲၤဖီခိၣ်အဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ပဒိးအၢၣ်လီၤက့ၤပနီၢ်ခိပနီၢ်သး, ပနၣ်ရံၣ်ပဆၢကတီၢ်လၢနစုပူၤလၢလၢပှဲၤပှဲၤန့ၣ်လီၤ. အိၣ်ဒီးပှၤ, ပၢၤပှၤ, ဆှၢပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ဒီးပစံးဘျုးနၤလီၤ. ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒီးမုၢ်ဂီၤနၣ်ရံၣ်အံၤ ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်, ထါအသီန့ၣ် 264, ထါအသီန့ၣ် 264, သးအိၣ်မၤတၢ်သပှၢ်ပှၢ်, အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ဒီးပကွဲမုာ်ဘၣ်စ့ၢ်ကီး ပသရၣ်မုၣ်သရၣ်သ့ၣ်တဖၣ် လၢကဟဲထီၣ်လၢတၢ်မဲာ်ညါစ့ၢ်ကီးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်သ့ၣ်တဖၣ် လၢဆှၢပှၤဂီၢ်မုၢ်လၢတၢ်သးအိၣ်မ့ၢ်ဂ့ၤ, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲး လၢသးအိၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ပဖိမုၣ်လၢဆှၢပှၤလၢတၢ်ဒ်မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးပကဖးဒိကနၣ် ကစၢ်သးဘိယွၤအကလုၢ်ကထါတဆၢ ဒ်ပသရၣ်မုၣ် လၢမုၢ်ဂီၤနၣ်ရံၣ်အံၤ ကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါအဂီၢ် ဃုထၢတ့ၢ်လံဝဲအသိးလီၤ. ဖျါဖဲ 1 ပ့းတရူးအဆၢဒိၣ် 5 အဆၢဖိ 8, 1 ပ့းတရူးအဆၢဒိၣ် 5 အဆၢဖိ 8, ကိးသုသးတက့ၢ်, ဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီရူၤရူၤအသိးန့ၣ်, သုဒုၣ်သုဒါမုၣ်ကီၤလံၢ်ဟးဝ့ၤဝီၤဃုပှၤလၢအကယူၢ်လီၤဝဲလီၤ. မုၢ်ဂီၤနၣ်ရံၣ်အံၤလီၤ. ပှၤလၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ်ပသရၣ်မုၣ်စ့ဒိၣ်ထူလီၤ. အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ် လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီး မိၢ်ပၢ်သရၣ်သမါလၢ အိၣ်ဝဲဒၣ်လၢကလံၤကျါသ့ၣ်တဖၣ် တနီၤကမ့ၢ်ဟါလၢအဂ့ၤ, တနီၤကမ့ၢ်နၤလၢအဂ့ၤ, ဒီးတနီၤကမ့ၢ်နံၤလၢအဂ့ၤန့ၣ်လီၤ. ပမှံၤပပှၢ်အတၢ်ကတိၤစံးဝဲဒၣ်, ထံတမုာ်ပအိၣ်မုာ်စၢၤ, ကီၢ်တမုာ်ပအိၣ်မုာ်စၢၤန့ၣ်လီၤ. ပကထံၣ်ဘၣ်လၢမုၢ်ဆါတနံၤတၢ်မၤအသးသ့ၣ်တဖၣ်န့ၣ် အိၣ်ဒၣ်ထဲတၢ်လီၤပျံၤလီၤဖုးဒိၣ်မးန့ၣ်လီၤ. ပမ့ၢ်ကွၢ် စးထီၣ်လၢ 2019 အလၢာ် ဒီးတုၤလၢ 2020 ဖဲန့ၣ်န့ၣ်, 2020 ဖဲန့ၣ်န့ၣ် ပလဲၤခီဖျိဘၣ်ဝဲဒၣ်တၢ်ဆူးတၢ်ဆါ, တၢ်ဆူးတၢ်ဆါသ့ၣ်တဖၣ်မ့ၢ်တၢ်လၢအလီၤပျံၤဒိၣ်မး, ဒီးဘၣ်ကူဘၣ်ဂာ်, ဒီးပနၢ်ဟူဘၣ်လၢပှၤသံပှၤပှၢ်ဝဲဒၣ်, ပှၤသံဝဲဒၣ်အါမးန့ၣ်လီၤ. ဒ်န့ၣ်အသိး ဟဲကဒီး ထံဂ့ၢ်ကီၢ်ဂ့ၢ်, ဒီးဖဲအံၤပကထံၣ်ဘၣ်လၢ ပကွၢ်ဝဲဒၣ် စးထီၣ်အသး, စးထီၣ်လၢစးထီၣ်အသး ဆန္ဒပြ, ပထံၣ်ဘၣ်လၢ တၢ်သံတၢ်ပှၢ်သ့ၣ်တဖၣ်အါမး, ဖဲန့ၣ်ဆၢကတီၢ်န့ၣ် ပဝဲပအိၣ်လၢလဲၣ်ဒိၣ်, ဒီးပလဲၤဘါယွၤလၢဂီၤခီတၢ်ဘါလီၤန့ၣ် ပမၤမံၤ ပစီၤအဝဲဟ့ၣ်တၢ် ဟ့ၣ်ဝဲဒၣ်တၢ်ကစီၣ် လၢအဝဲဒၣ်တဲဝဲဒၣ် လံာ်လီၣ်ဖျါအတၢ်ပာ်ဖျါဝဲဒၣ်လၢကစၢ်ခရံာ်ကဟဲက့ၤခံဘျီတဘျီဘူးထီၣ်လံန့ၣ်လီၤ. ဒီးတၢ်မၤအသးသ့ၣ်တဖၣ်အံၤန့ၣ် ဟဲလၢထီၣ်ပတြၢၤဝဲဒၣ်တဆီတဆီ, ဒီးဖဲန့ၣ်ပဟဲက့ၤဒီးပတဲသကိးတၢ်, ပတဲသကိးတၢ်လၢ ခဲအံၤဒ် တၢ်ဆူးတၢ်ဆါသ့ၣ်တဖၣ် တၢ်သံတတြိာ်သ့ၣ်တဖၣ်ဟဲအိၣ်ထီၣ်လံ, ဒ်န့ၣ်အသိး ပကထံၣ်ဘၣ်လၢ တၢ်သံ တၢ်ဒုးတၢ်ယၤသ့ၣ်တဖၣ်ဟဲအိၣ်ထီၣ်စ့ၢ်ကီး, ဒီးပတဲလီၤပတဲမး ကစၢ်ခရံာ် လၢပလဲၤဘါယွၤန့ၣ် သရၣ်မုၣ်ဟ့ၣ်တၢ်ကစီၣ်လၢကစၢ်ခရံာ်ကဟဲဘူးထီၣ်ခံဘျီတဘျီလံအဃိသတးန့ၣ် တၢ်ပနီၣ်လၢလံာ်လီၣ်ဖျါ ပာ်ဖျါဝဲသ့ၣ်တဖၣ်န့ၣ် ဟဲပှဲၤထီၣ် ဟဲတုၤဃီၤဝဲဒၣ်တခါတခါ, ဒီးဖဲန့ၣ်ပတဲသကိးတၢ်တဆီဘၣ်တဆီလီၤ ပတဲ ကစၢ်ခရံာ်မ့ၢ်ပှၤလၢဟီၣ်ခိၣ်ဒီဘ့ၣ်သံမ့ၢ်လၢာ်ဘၣ်ကဟဲက့ၤဧါ, ဒီးပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပဟးဆိကမိၣ်တၢ်ဒီးပတဲမးနီၤ, ဖဲအံၤန့ၣ် ပကထံၣ်ဘၣ်လၢ ဒ်န့ၣ်အသိး ပကထံၣ်ဘၣ်လၢ ပဝဲသရၣ်ဒိၣ်စ့ၢ်ကီး ဟ့ၣ်ပှၤတၢ် ဟ့ၣ်ပှၤ Bible study midnight ကစၢ်ခရံာ်ကဟဲ လၢကစၢ်ခရံာ်ကဟဲဘူးထီၣ်လံအဆၢကတီၢ်ခဲအံၤန့ၣ် ပဝဲသ့ၣ်တဖၣ်န့ၣ် ပကဘၣ်အိၣ်ဒီးတၢ်ကတဲာ်ကတီၤပသးန့ၣ်လီၤ. မ့ၢ်ဂ့ၢ်ဒ်လဲၣ် ပကထံၣ်ဘၣ်လၢ ဟဲ ကစၢ်ခရံာ်ကဟဲက့ၤခံဘျီတဘျီဘူးထီၣ်လံ, ဘူးထီၣ်လံၤလံၤ တၢ်မၤအသးသ့ၣ်တဖၣ် လီၤပျံၤလီၤဖုးဒိၣ်မးလံၤ, မ့ၢ်ဂ့ၢ်ဒ်လဲၣ် မၤကဲလၢထံဒိၣ်အဖၢမုၢ်ဒၣ်လဲာ်န့ၣ် ပမ့ၢ်ကွၢ်လၢ live ဖီခိၣ်န့ၣ် ပကထံၣ်ဘၣ်ဝဲဒၣ်လၢ ဟံၣ်တဖျၢၣ်န့ၣ် တီၢ်ဒၣ်ထဲကလုၢ်ဖိ သုးဒီးဟံၣ်န့ၣ်လီၤပှီၢ်ကွံာ်ဝဲဒၣ်, ဒ်န့ၣ်အသိး ပကထံၣ်ဘၣ်စ့ၢ်ကီးလၢ ဒူသဝီဒီတဖျၢၣ်လီၤဟါမၢ်ကွံာ်ဝဲဒၣ်, မ့ၢ်တၢ်လၢလီၤပျံၤလီၤဖုးဒိၣ်မးန့ၣ်လီၤ. ဒီးအဃိသတးန့ၣ် လၢတၢ်ဆၢကတီၢ်ကစၢ်ခရံာ်ကဟဲက့ၤခံဘျီတဘျီ ဖဲအံၤအဆၢကတီၢ်န့ၣ် ဒီးယဃုထၢထီၣ်လံာ်စီဆှံဖိလၢအမ့ၢ် 1 ပ့းတရူးအဆၢဒိၣ် 5 အဆၢဖိ 8, တၢ်အလွဲၢ်အါမးလၢပကလဲၤခီဖျိအပူၤအံၤန့ၣ် ပကဘၣ်အိၣ်ဒီးတၢ်ကတဲာ်ကတီၤပသးန့ၣ်လီၤ. အဃိသတးန့ၣ် တၢ်ဂ့ၢ်ဖိလၢတဂီၤညါပကဟ့ၣ်ဂံၢ်ဟ့ၣ်ဘါလိာ်ပသးန့ၣ်မ့ၢ်ဝဲဒၣ် အိၣ်ကတဲာ်ကတီၤနသးန့ၣ်လီၤ. အိၣ်ကတဲာ်ကတီၤနသး တၢ်တၢတခါန့ၣ် အိၣ်ကတဲာ်ကတီၤနသး ခီဖျိတၢ်ဖးလံာ်စီဆှံလီၤန့ၣ်လီၤ. တၢ်ဖးလံာ်စီဆှံယွၤကလုၢ်ကထါ မ့ၢ်တၢ်လၢ ဒုးဆူၣ်ထီၣ်ဝဲဒၣ်ပနီၢ်သးအဂံၢ်အဘါန့ၣ်လီၤ. ပမ့ၢ်ကွၢ်လံာ်ဧ့ၤဘြံၤအဆၢဒိၣ် 4 အဆၢဖိ 12 န့ၣ် စံးဘၣ်ပှၤ, အဂ့ၢ်ဒ်အံၤ, ယွၤကလုၢ်ကထါန့ၣ် မ့ၢ်တၢ်မူဒီးမၤတၢ်သ့, ဒီးအကနၣ်အ့ၣ် တၢ်ဂ့ၤန့ၣ် နးတဘ့ၣ်လၢအကနၣ်ခံခီလၢာ်, ဒီးဆဲးဖျိတုၤအနီၤဖးပတၢ်မူဒီးပသး, ဒီးတၢ်ဆၢဒီးတၢ်က့ၣ်, ဒီးမ့ၢ်တၢ်လၢအသ့ၣ်ညါပတၢ်ဆိကမိၣ်ဒီးအကူၣ်တၢ်တဖၣ်န့ၣ်လီၤ. ပဝဲပှၤကညီသ့ၣ်တဖၣ်န့ၣ် တနံၤဘၣ်တနံၤန့ၣ် အစှၤကတၢၢ်န့ၣ် ပိာ်ဝဲဒၣ်မ့ၢ်ခံဘျီ, ဒ်န့ၣ်အသိး ပှၤတနီၤနီၤန့ၣ် ကအီၣ်ဝဲဒၣ်သၢဘျီ, တနီၤနီၤန့ၣ် ကအီၣ်ဝဲဒၣ်တုၤလၢလွံၢ်ဘျီန့ၣ်လီၤ. ဒီးလၢနီၢ်ခိအဂီၢ်န့ၣ် ပအီၣ်အံၤမ့ၢ်န့ၣ်တဘၣ်ဒံးဘၣ်. ဒ်န့ၣ်အသိး ပအီၣ်ကစဲကစီသ့ၣ် သယုၢ်စၢ်ဖိသ့ၣ်တဖၣ်, snack ဖိသ့ၣ်တဖၣ် ပအီၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဒီးစးထီၣ်လၢ တၢ်လၢကညီန့ၣ် စးထီၣ်လၢ မံပၢၢ်ဒီးအီၣ်ဒီးမဲာ်သၣ်ချံန့ၣ် အဝဲသ့ၣ်ဆိကမိၣ်လီၤဝဲဒၣ်လၢကဘၣ်ဖီအီၣ်တ့ၢ်အီၣ်တၢ်မနုၤ ကဘၣ်အီၣ်တၢ်မနုၤလီၤ. ဒ်သိးပဆိကမိၣ်တၢ်လၢနီၢ်ခိအတၢ်အီၣ်အသိးန့ၣ် နီၢ်သးတကပၤစ့ၢ်ကီး ပကဒိၣ်ထီၣ်ဆူၣ်ထီၣ်ယိာ်ထီၣ် ပက mature မ့ၢ်နီၤ ပကရ့ၣ်ကဲထီၣ်အဂီၢ်စ့ၢ်ကီး အလီၢ်အိၣ်လၢပကဘၣ် ဟံးန့ၢ်တၢ်ဆၢကတီၢ် ခီဖျိလၢတၢ်ဖးယွၤကလုၢ်ကထါ လၢကမၤဒိၣ်ထီၣ်ပနီၢ်သး တကပၤစ့ၢ်ကီးန့ၣ်လီၤ. တဘျီန့ၣ်လၢနီၢ်ခိတၢ်အီၣ်အဃိသတးန့ၣ် ပပီၢ်ယၢ်လီၤဘၣ်ပသးကအိၣ်ဝဲဒၣ်န့ၣ်လီၤ. ဘၣ်ဆၣ်မ့မ့ၢ်လၢနီၢ်သးအတၢ်အီၣ်လၢယွၤကလုၢ်ကထါန့ၣ် ပတပီၢ်ယၢ်လီၤဘၣ်ပသးနီတဘျီဘၣ်. ဘၣ်မနုၤအဃိ ပဒ်အီၣ် ကဲထီၣ်ပဂံၢ်ပဘါဒ်ဆူၣ်ထီၣ် ပနီၢ်သးဒိၣ်ထီၣ်ဒ်ဆူၣ်ထီၣ်န့ၣ်လီၤ. ထါစံးထီၣ်ပတြၢၤယွၤ 119 အဆၢဖိ 103 န့ၣ်စံးဘၣ်ပှၤ, လၢယလ့ၢ်ကွၢ်တၢ်န့ၣ် နကလုၢ်ကထါဆၢဆံးဒိၣ်လဲၣ်, ဆၢန့ၢ်ကနဲစီလၢယကိာ်ပူၤတက့ၢ်န့ၣ်လီၤ. ကိးနံၤဒဲးန့ၣ် ပမ့ၢ်ဟံးန့ၢ်အီၤနီၢ်သးတၢ်အီၣ်လၢအမ့ၢ်ယွၤကလုၢ်ကထါန့ၣ် ပကပလၢၢ်ဘၣ်ဝဲဒၣ်ကစၢ်ယွၤအတၢ်ကတိၤတၢ်ဒီးပှၤ, ဒ်န့ၣ်အသိး ပကသ့ၣ်ညါအါထီၣ်ဘၣ်ကစၢ်ယွၤအတၢ်အဲၣ်ပှၤ, ကစၢ်ယွၤအတၢ်ကဟုကယာ်ပှၤ, ဒီးအတၢ်ဆိၣ်ဂ့ၤဆိၣ်ဝါတဖၣ် လၢတနံၤဘၣ်တနံၤလၢပတၢ်အိၣ်မူပူၤန့ၣ်လီၤ. ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါမ့ၢ်ဂ့ၤ, တၢ်ကိၢ်တၢ်ဂီၤအဆၢကတီၢ်ခါမ့ၢ်န့ၣ်, ကစၢ်ယွၤကလုၢ်ကထါအံၤ မ့ၢ်တၢ်လၢဟ့ၣ်ဆူၣ်ထီၣ်ပဂံၢ်ပဘါ, ဒီးလၢပလဲၤခီဖျိအီၤကန့ၢ်ကသ့, ပတူၢ်အီၤကကဲအဂီၢ်န့ၣ်လီၤ. တဘျီန့ၣ် သးပှၢ် တၢ်အိၣ်ဖှိၣ်သးပှၢ်တဂၤ အဝဲအုၣ်သး ဖဲလၢသးသးစၢ်ဆၢကတီၢ်န့ၣ် သးမၤဝဲဒၣ်သုး, ဒီးသးမၤသုးလီၤန့ၣ် တုၤမ့ၢ်ပတဲသုးလီၤစိၤ အဝဲသ့ၣ်ကဘၣ်ဖီၣ်ကျိဒီးကဘၣ်ခးတၢ်လီၤ, ဒီးကဘၣ်ထံၣ်ဒီးဒုၣ်ဒါလီၤ. တဘျီန့ၣ် သးလဲၤတုၤဝဲဒၣ်လၢတၢ်ဒုး, ဒီးတၢ်ဒုးန့ၣ်ဆူၣ်, ဒီးတုၤဒၣ်လဲာ်လၢ သးဃ့ၢ်တပူၤဖျဲးဘၣ်ဒီး ဒုၣ်ဒါသ့ၣ်တဖၣ်ဖီၣ်န့ၢ်သး အဝဲကွဲးတၢ်အုၣ်သးဖိ, ဒီးတုၤမ့ၢ်လၢဒုၣ်ဒါဖီၣ်န့ၢ်နၤလီၤန့ၣ် နကျဲန့ၣ်အကတၢၢ်အိၣ်လီၤလၢနကသံလီၤ. ဒီးဖဲန့ၣ်န့ၣ် သးသ့ၣ်နီၣ်ထီၣ်လံာ်စီဆှံတဆၢဖိလၢအစံးဝဲဒၣ် ယွၤမ့ၢ်ပတၢ်ပူၤဖျဲးအလီၢ်ဒီးပဂံၢ်ပဘါလီၤ. ဖဲန့ၣ်လီၤန့ၣ် သးဃူကျဲလီၤ သးဃ့ၢ်ထီၣ်ထီၣ်လီၤ, သးဃ့ၢ်ထီၣ်ထီၣ်လီၤ သးလဲၤထံၣ်လၢအိၣ်နၤယၤတခါလီၤ သးကဘၣ်ထီၣ်လီၤ, သးရူးဒီးလံာ်စီဆှံ ယွၤမ့ၢ်ပတၢ်ပူၤဖျဲးလီၤ ပဂံၢ်ပဘါလီၤ. ကစၢ်ယွၤဧၢ မၤပူၤဖျဲးယၤလၢ ဒ်သိးယကတုၤဆူန့ၣ်တခီဒီး သးဃ့ၢ်လီၤ သးထီၣ်လီၤ လဲၤတုၤဆူကပၤဒီး သးဃ့ၢ် ဒုၣ်ဒါသ့ၣ်တဖၣ်န့ၣ် ခးစိသး, ခးစိသးလၢကျိချံသ့ၣ်တဖၣ် လဲၤဂီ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 ၤလီၤ ဘၣ်ဆၣ်နာ်က့သးဃ့ၢ်လီၤ. ဘၣ်ဆၣ်သးရူးလံာ်စီဆှံ သးဃ့ၢ် သးဃ့ၢ်ဃ့ၢ်ဒီး လၢခံန့ၣ်သးဃ့ၢ်စီၤစူၤယံၤဒီးသးပူၤဖျဲးဝဲဒၣ်, ဒီးတုၤလၢသးက့ၤတုၤန့ၣ် ပှၤအါဂၤကမၢကမၣ်ဝဲဒၣ်န့ၣ်လီၤ. ပကထံၣ်ဘၣ်လၢ ကစၢ်ယွၤကလုၢ်ကထါအံၤန့ၣ် ဟ့ၣ်ဆူၣ်ထီၣ်စ့ၢ်ကီးပဂံၢ်ပဘါ ဖဲလၢပဘၣ်ကွၢ်ဆၢၣ်မဲာ်ဒီး တၢ်ခုးချံနီၢ်သး လၢပသးသမူအဂီၢ်စ့ၢ်ကီးန့ၣ်လီၤ. ယနီၢ်ကစၢ်ဒၣ်ဝဲ ဖဲလၢယလဲၤမၤတၢ်လၢကစၢၢ်ခိၣ်ဆၢကတီၢ်န့ၣ် ပဘၣ်လဲၤဝဲဒၣ်ဆူ တၢ်လီၢ်တတီၤ, ဒီးဖဲန့ၣ်ပဒိးဝဲဒၣ်ချံတဘ့ၣ်န့ၣ်သၢဂၤ, ဒီး ပှၤမီချံတဂၤအနၢ်ဃၢ, အနၢ်ဃၢဒီးချံဒီးလပီန့ၣ် နဲသိးလိာ်သးလီၤ. လဲၤသးလၢကလံၤန့ၣ်ဆိၣ်ဒ်လဲၣ် ယတဲတဘၣ်ဘၣ် ကလံၤခါန့ၣ် လပီလၢအဟဲဒံးဒီးအဟဲဒ်န့ၣ် အဝဲသ့ၣ်တဲလိာ်သး, လီၤဒုးပတဲ လိုင်းခွဲ မ့ၢ်နီၤ, ကဘၣ်မီလီၤ လိုင်းခွဲ ဒီးပချံန့ၣ် ထိၣ်ယဲၢ်ယီၤလီၤသးလၢ လိုင်း ဖီခိၣ်ဒီး နဲသိးလိာ်သးလီၤ. ဖဲန့ၣ်ယပျံၤတၢ်ဒိၣ်မး ဘၣ်မနုၤသးလၢ ယ ပိာ်ထံတသ့ဘၣ်. ပပိာ်မံသ့ဒၣ်လဲာ် လပီခါအံၤဒိၣ်ဝဲဒၣ်ဒိၣ်မး, လီၤဖဲန့ၣ်န့ၣ် ယရူးလီၤထါစံးထီၣ်ပတြၢၤ 23 လၢသးပူၤန့ၣ် ယရူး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 လီၤ ယတဲ ကစၢ်ယွၤဧၢ, ယတအဲၣ်ဒိးသံဒံးဘၣ်မ့ၢ်နီၤ, ယတဲညီနုၢ်, ဒီးဖဲန့ၣ် တဲ ယတအဲၣ်ဒိးသံဒံးဘၣ်, ယတမၤဘၣ်ဒံးနတၢ်ဖံးတၢ်မၤ လၢပှဲၤပှဲၤဘၣ်, ယမိၢ်ယပၢ်န့ၣ် အဝဲသ့ၣ်မုၢ်လၢ်ဝဲဒၣ်လၢကဘၣ်မၤကစၢ်ယွၤတၢ်မၤလီၤ. ခဲအံၤန့ၣ် တမ့ၢ်ဒံးတၢ်ထူးထီၣ်ဂီၢ်လီၤလၢ တၢ် တၢ်သးခုကစီၣ်တၢ်ဖံးတၢ်မၤဒံးဘၣ်, ယအဲၣ်ဒိးမၤဒ်နၤတၢ်ဖံးတၢ်မၤ, ဖဲန့ၣ်ယလၢယသးပူၤ, ဒီးယဘါထုကဖၣ်လီၤ. လၢယသးပူၤန့ၣ် ယရူးလၢထါစံးထီၣ်ပတြၢၤ 23, ရူးတဆီတဆီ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 ဒီး တုၤလၢလီၤပှီၢ်ခါန့ၣ် ပူၤကွံာ်ဒီးပလဲၤဘၣ်ဂ့ၤဂ့ၤဘၣ်ဘၣ်, ပတုာ်ဘၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ဖဲအံၤပကထံၣ်ဘၣ်စ့ၢ်ကီး ကစၢ်ယွၤအကလုၢ်ကထါန့ၣ် အဝဲဟံးဃာ်ပှၤ ဖဲလၢပအိၣ်ဒီးတၢ်ပျံၤတၢ်ဖုးအဆၢကတီၢ်ဒၣ်လဲာ်န့ၣ် လဲၤတၢ်ဒီးပှၤန့ၣ်လီၤ. ဒ်န့ၣ်အသိး မ့ၢ်စ့ၢ်ကီး ကစၢ်ယွၤကလုၢ်ကထါန့ၣ် ဆှၢစ့ၢ်ကီး ပတၢ်ဆိကမိၣ်သ့ၣ်တဖၣ် လၢကျဲအဘၣ်န့ၣ်လီၤ. တဘျီတခီၣ်လၢပဘၣ်ထွဲဒီးပတၢ်အိၣ်သး, ပတၢ်အိၣ်သးအပူၤန့ၣ် တဘျီတခီၣ်န့ၣ် ပတၢ်ဆိကမိၣ်န့ၣ် ဆှၢပှၤလၢကျဲတဘၣ်သ့ၣ်တဖၣ်အိၣ်ဝဲဒၣ်အါမး, ဖဲလၢယထီၣ်ကၠိအဆၢကတီၢ်စ့ၢ်ကီး တဘျီ လံာ်စီဆှံသိၣ်လိယၤ မၤလိာ်က့ၤယသးမး, ဘၣ်မနုၤသးလဲၣ်န့ၣ် ပသကိးတဂၤအဝဲ တတိုက်ခွင့်ဘၣ် ဒီးက့ၤမံ အဝဲတဲယၤ သးတဲလၢအမိၢ်ပၢ်ဝံၤလံ, ဒီးဖဲန့ၣ်ယဲယဘၣ်ကဲ monitor, ဒီးဖဲန့ၣ် အိၣ်ဘှံးနံၤ မုၢ်ဃုနံၤဟါခီဒီးအဝဲဟဲက့ၤတုၤလီၤန့ၣ် အဝဲက့ၤလီၢ်ခံလီၤန့ၣ် ပသုကွၢ်လီၤန့ၣ် အမိၢ်ဒီးတသ့ၣ်ညါ အပၢ်ဒီးတသ့ၣ်ညါဘၣ်. ဖဲန့ၣ်သးဘၣ်ဒိဒိၣ်မးလီၤ ယတဲ အဝဲန့ၣ် ဖျိဃာ် BTA အဝဲန့ၣ် သ့ၣ်ညါတၢ်အါန့ၢ်ယၤဘၣ်ဆၣ် ဘၣ်မနုၤသးလၢဘၣ်လီအီၣ်ပှၤလဲၣ်မနီၤ, လီၤဒီး ယသးတမုာ်ဘၣ် ယသးတမုာ်ဖးဒိၣ် ဘၣ်ဆၣ် ယၤယခီၣ်ထီ ဖဲလၢပဘၣ်ဟး ပဘၣ်ဟးဝဲဒၣ် ဖျိကၠိဆၢကတီၢ်န့ၣ် အဝဲဖီၣ်ကါတတုၤဘၣ် ယသးပူၤန့ၣ် ယသးဒိၣ်အီၤတုၤဒၣ်လဲာ်လၢ ယသးတကိး ယဆိကမိၣ်သး ယဖျိတၢ်တထံၣ် ယတကိး ယကွၢ်မဲာ် သးဒိၣ်မနုၤညါပနီၤ, လၢဖဲန့ၣ်န့ၣ် အဖီၣ်ကါတတုၤဘၣ် ဖီၣ်ကါတတုၤဒီး ဟဲ အဝဲတဲစံးဒိၣ်အံၤ အမၤကဲထီၣ်မဲာ် ဟဲဖီၣ်ဃာ်ယၤလီၤဒီး ယသးန့ၣ်လီၤပသ့, ယသးန့ၣ်လီၤပသ့အီၤ ယသးဒိၣ်အီၤဘၣ်ဆၣ် အဝဲတသ့ၣ်ညါလၢယသးဒိၣ်အီၤဘၣ်, အဟဲဖီၣ်ယၤ အဟဲဖီၣ်ယၤ, လီၤဒီးဖဲန့ၣ် ဟါခီန့ၣ် ဃ့ဘါထုကဖၣ်ပျၢ်ဒီး ယအိၣ်ဒီးလံာ်စီဆှံန့ၣ် တၢ်စဲးမနီၤ တၢ်လၢလံာ်စီဆှံ ဘၣ်လၢနပၢတၢ်ခဲလၢာ်အဖီခိၣ်န့ၣ် ပၢနသးတက့ၢ် တၢ်ကတိၤဒိ အိ ကစၢ်ယွၤသိၣ်လိယၤ, ယကမၤကစၢ်ယွၤတၢ်ဖံးတၢ်မၤလီၤ. တၢ်ပာ်သးဒ်ဆါတကြၢးအိၣ်လၢယပူၤဘၣ်မနီၤ. ဖဲန့ၣ်ယပလၢၢ်ဘၣ်လၢတၢ်လၢလံာ်စီဆှံန့ၣ် မ့ၢ်စ့ၢ်ကီးတၢ်လၢအဆှၢက့ၤပှၤဆူကျဲအဘၣ်, တဘျီတဘျီန့ၣ်ပသးခံး, အဝဲလ့ကပီၤက့ၤပသး ဒ်သိးပကထံၣ်က့ၤတၢ်လၢ positive thinking မနီၤ, ပသုတထံၣ် ဘၣ်မနုၤလဲၣ်စိ ခဲအံၤစ့ၢ်ကီးလၢပတၢ်ကွၢ်ဆၢၣ်မဲာ်အဖီခိၣ်န့ၣ် တဘျီတခီၣ်န့ၣ် ပအဲၣ်ဒိးထံၣ်တၢ်လၢ negative လီၤ. ဘၣ်ဆၣ်နာ်က့ လံာ်စီဆှံန့ၣ် မ့ၢ်လံာ်လၢအဆှၢက့ၤပှၤ ဒုးနဲၣ်က့ၤပကျဲလၢကျဲအဘၣ်, ထီဘိန့ၣ် ဖဲပလီၢ်ဘှံးအဆၢကတီၢ်စ့ၢ်ကီး မ့ၢ်စ့ၢ်ကီး တၢ်လၢ အဟ့ၣ်ဆူၣ်ထီၣ်ပဂံၢ်ပဘါ တကးဒံးဘၣ်ပနီၤ, ဒ်သိးမ့ၢ်က ဖဲလၢပအိၣ်ဒီးတၢ်ပျံၤတၢ်ဖုးအဆၢကတီၢ်စ့ၢ်ကီး မ့ၢ်စ့ၢ်ကီးတၢ်လၢ ဟံးဃာ်ပှၤ လၢပဟ့ၣ်စ့ၢ်ကီးပှၤတၢ်သူၣ်ဒူသးဒူစ့ၢ်ကီးန့ၣ်လီၤ. သရၣ်ဖးဒိၣ် Rick Warren တဲဝဲဒၣ် သးတၢ်အိၣ်ဖှိၣ်လဲၤထီၣ်လဲၤထီန့ၣ် သးတမ့ၢ်မၤတၢ်ဂၤနီတမံၤဘၣ်. အါတက့ၢ် သးမ့ၢ်ဝဲဒၣ်တၢ်အိၣ်ဖှိၣ်ဖိတဖၣ်ဖးလံာ်စီဆှံ ဒီးဆိကမိၣ်တၢ်ယိယိဖိဒ်ခရံာ်ဖိအသိးန့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်လံာ်စီဆှံ ထါစံးထီၣ်ပတြၢၤ 121 အဆၢဖိ 14 တုၤလၢ 15 စံးဘၣ်ပှၤ, မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤဒီးယကစံးဆၢအီၤလီၤ. တုၤအဘၣ်တၢ်ကိၢ်တၢ်ဂီၤဒီး ယကအိၣ်ဒီးအီၤဒီး ယကမၤပူၤဖျဲးအီၤဒီးမၤလၤကပီၤလီၤ. ဖဲလၢပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ဆၢကတီၢ်ဒ်လဲၣ်ဘၣ်ဆၣ်, လံာ်စီဆှံယွၤကလုၢ်ကထါ ဒုးနဲၣ်ပှၤလၢပမ့ၢ်အိၣ်စဲဘူးဒီးကစၢ်ယွၤန့ၣ် ကစၢ်ယွၤန့ၣ်ကမၤပူၤဖျဲးပှၤ, ဒ်န့ၣ်အသိးလၢတၢ်ကီတၢ်ခဲ တၢ်ခဲအပူၤဒၣ်လဲာ်န့ၣ် ကအိၣ်ဒီးပှၤ ဒီးကမၤလၤကပီၤပှၤန့ၣ်လီၤ. ဒီးတၢ်ခံခါတခါလၢပအဲၣ်ဒိးတဲန့ၣ် မ့ၢ်ဝဲဒၣ် အိၣ်ကတဲာ်ကတီၤနသးခီဖျိ တၢ်ဒုးတၢ်အီၣ်ဘါထုကဖၣ်, တၢ်ဒုးတၢ်အီၣ်ဘါထုကဖၣ်. 1 ပ့းတရူးအဆၢဒိၣ် 5 အဆၢဖိ 8 တုၤလၢ 9 စံးဘၣ်ပှၤလၢ ကီၢ်သုသးတက့ၢ်, ဆိးသီတက့ၢ်. အဂ့ၢ်ဒ်အံၤ, ဒ်ခ့ယုၢ်ကညီၤရူၢ်ရူၢ်အသိးန့ၣ်, သုဒုၣ်သုဒါမုၣ်ကီၤလံၢ် ဟးဝ့ၤဝီၤဃုပှၤလၢကယူၢ်လီၤဝဲလီၤ. စီၤပ့းတရူးဟ့ၣ်ပလီၢ် ပဝဲနၤယၤလၢမုၢ်မဆါတနံၤအံၤ ပှၤစူၢ်က့ၤနာ်က့ၤတၢ်ဖိတဖၣ်အဂီၢ်န့ၣ်လီၤ. မုၢ်မဆါတနံၤအံၤ တၢ်အိၣ်ဝဲအလွဲၢ်ကလုာ်ကလုာ်အါမံၤအါမံၤန့ၣ်လီၤ. တၢ်သ့ၣ်တဖၣ်အံၤ ဒ်သိးပလဲၤခီဖျိကန့ၢ်ကသ့အဂီၢ်န့ၣ် တၢ်ခူသူၣ်လၢပဝဲပှၤစူၢ်က့ၤနာ်က့ၤတၢ်ဖိအဂီၢ်န့ၣ် မ့ၢ်ဒၣ်တၢ်ဒုးတၢ်အီၣ်ဘါထုကဖၣ်န့ၣ်လီၤ. ဒ်န့ၣ်အသိးတၢ်ဒုးတၢ်အီၣ်ဘါထုကဖၣ်န့ၣ် မ့ၢ်ဝဲဒၣ်ပဟဲဆူယွၤအအိၣ်လၢတၢ်ဆီၣ်လီၤသး, တၢ်သးကဆှီ, ဒီးတၢ်ဟ့ၣ်လီၤအးလီၤပသးလၢယွၤစုပူၤလၢလၢပှဲၤပှဲၤန့ၣ်လီၤ. ဖဲလၢပဒုၣ်တၢ်အီၣ်ဘါထုကဖၣ်န့ၣ် ဘၣ်တမ့ၢ်ဒ်သိးလုၢ်လၢ်တခါဘၣ်. ဒ်န့ၣ်အသိး ဘၣ်တမ့ၢ်ဒ်သိးတၢ်ဖျါလၢခိ, ဒ်သိးလၢ ပှၤကစံးထီၣ်ပတြၢၤပှၤလၢတၢ်ဖျါလၢခိဘၣ်နီၤ, ကဘၣ်မ့ၢ်ဝဲဒၣ်လၢပသူၣ်ကံၢ်သးလဲနီၢ်နီၢ်န့ၣ်လီၤ. ဒ်န့ၣ်အသိးပယီၤဖိအတၢ်ကတိၤတဲဝဲဒၣ် အစှၤ ဆုတောင်းခြင်းဟာ ဇာတိပကတိကို ငြင်းပယ်၍ ဘုရားကိုယ်၌ မွေ့လျော်ခြင်း ဖြစ်တယ်။ အစှၤ ဆုတောင်းခြင်းဟာ ဇာတိပကတိကို ငြင်းပယ်၍ ဘုရားကိုယ်၌ မွေ့လျော်ခြင်း ဖြစ်တယ်။ ဝံယၡါယၤ အဆၢဒိၣ် 58 အဆၢဖိ 6 စံးဘၣ်ပှၤ, တၢ်ဒုၣ်တၢ်အီၣ်လၢအဘၣ်ယသးန့ၣ်အအံၤ, တၢ်ဃ့ၢ်လီၤကွံာ်တၢ်အၢအပျံၤ, တၢ်ဘ့ၣ်ကွံာ်တၢ်ဝံဃၢ, တၢ်ထူၣ်ဖျဲး, တၢ်ဘၣ်တၢ်မၤအၢအီၤ, ဒီးတၢ်မၤကၣ်ကွံာ်နီၣ်ယိာ်ဘိကိးဘိဒဲးန့ၣ်တမ့ၢ်ဘၣ်. ဒ်န့ၣ်အသိး ပမ့ၢ်ကွၢ်ဖဲမးသဲအဆၢဒိၣ် 6 အဆၢဖိ 16 တုၤလၢ 18 စ့ၢ်ကီး စံးဘၣ်ပှၤလၢ ကစၢ်ခရံာ်အဝဲဟ့ၣ်ဒုးပလီၢ်ဝဲဒၣ် တၢ်လၢတၢ်ဒုၣ်တၢ်အီၣ်ဘါထုကဖၣ်န့ၣ် မ့ၢ်ဝဲဒၣ်တၢ်ဃုယွၤနီၢ်နီၢ်, ဒီးတၢ်ဆၢရ့လိာ်ပသးဒီးကစၢ်ယွၤနီၢ်နီၢ်န့ၣ်လီၤ. တဘၣ် ပလဲၤထီၣ်တၢ်မၤလိတဘျီန့ၣ် အပၢ်မၤပှဲၤသဲးလၢပှၤ, တၢ်လၢတၢ်ဒုၣ်တၢ်အီၣ်န့ၣ် တဘၣ်မ့ၢ်ဝဲဒၣ် ပဆှၢဝဲဒၣ်ပအီၣ်မ့ၤအဆၢကတီၢ်ဘၣ်. ဘၣ်မနုၤအဃိလၢ တနီၤနီၤန့ၣ် ပထံၣ်ဘၣ်လၢဒုၣ်တၢ်အီၣ်အဆၢကတီၢ်န့ၣ် ကတဲာ်ကတီၤဃာ်ဝဲတၢ်အီၣ်တၢ်အီသ့ၣ်တဖၣ်, ဒီးပထံၣ်ဘၣ်လၢ ဒုၣ်တၢ်အီၣ်အဆၢကတီၢ်န့ၣ် အဝဲန့ၣ် ကတဲလဲၣ် ဖးလံာ်စီဆှံတနၣ်ရံၣ် ဒီးမံမံမံဝံၤလၢဂဲၤဆၢထၢၣ် ကဘၣ်တမ့ၢ်ဝဲဒၣ်ဒ်န့ၣ်ဘၣ်. တၢ်လၢတၢ်ဒုၣ်တၢ်အီၣ်န့ၣ် ကမ့ၢ်ဝဲဒၣ် ကဘၣ်မ့ၢ်ဝဲဒၣ် တၢ်လုၢ်ထီၣ်ပသး ဒီးတၢ်ကတိၤတၢ်ဒီးကစၢ်ယွၤ လၢပသး ပသူၣ်ကံၢ်သးလဲနီၢ်နီၢ်တုၤဒၣ်လဲာ်လၢ ပသးပ့ၤနီၣ်ကွံာ်ဝဲဒၣ် ပဘၣ်အိၣ်စဲဘူးဒီးကစၢ်ယွၤတုၤဒၣ်လၢပသးပ့ၤနီၣ်ကွံာ်ဝဲဒၣ် နီၢ်ခိအတၢ်အီၣ်လၢပကအီၣ်အဂီၢ်န့ၣ်လီၤ. ကဘၣ်မ့ၢ်ဝဲဒၣ် တၢ်ရ့လိာ်ဒီးသးလီကစၢ်ယွၤနီၢ်နီၢ်လၢအမ့ၢ် ယၤဒီးယွၤ, ယွၤဒီးယၤန့ၣ်လီၤ. တနီၤနီၤန့ၣ် တဲဝဲဒၣ် တုၤမ့ၢ်ကဒုၣ်တၢ်အီၣ်လီၤန့ၣ် ကဲ 1 မနက်စာအဂီၢ် စးထီၣ်လၢ မူအဖံ ပမ့ၢ်သးဒုးလၢ 6 နၣ်ရံၣ် တုၤလၢ 7 နၣ်ရံၣ် ပကိးကနံၣ်အဂီၢ် အဝဲအီၣ်ဆိဃာ်တၢ်, ဒီးဖဲန့ၣ် အီၣ်ဆိဃာ်ဝဲဒၣ် ထဲအံၤဒ်န့ၣ်ကိးကနံၣ်, ဒီးတနီၤနီၤန့ၣ် တဲဝဲဒၣ် မ့ၢ်တဲဒၣ်လံာ်စီဆှံကၠိပကဒုၣ်တၢ်အီၣ်လီၤန့ၣ် ကၠိဖိသ့ၣ်တဖၣ်န့ၣ် လဲၤပှ့ၤဃာ်မၤမၤလီၤန့ၣ် တချုး 6 နၣ်ရံၣ်ဒိန့ၣ် အဝဲသ့ၣ်မၤအီၣ်ဃာ်ဝဲဒၣ်အီၣ်သကိးအံၤ ကဘၣ်တမ့ၢ်တၢ်ဒ်န့ၣ်ဘၣ်နီၤ. ကဘၣ်မ့ၢ်ဝဲဒၣ် တၢ်ဒုၣ်တၢ်အီၣ်နီၢ်နီၢ်န့ၣ် မ့ၢ်ဝဲဒၣ်တၢ်ဒ်သိးမ့ၢ်ကပတဲ မ့ၢ်ကပတဲလၢ အစှၤဆှီ ဇာတိပကတိ ငြင်းပယ် ကယဲၢ်မ့ၢ်နီၢ်ခိ တၢ်သူၣ်လီသးကွံ တၢ်အီၣ်တၢ်အီ တမ့ၢ်ထဲလၢတၢ်အီၣ်တမံၤဘၣ်. နီၢ်ခိအတၢ်သူၣ်လီသးကွံမ့ၢ်ဂ့ၤ, ဒ်သိးခဲအံၤစိၤ secret time, secret time သ့ၣ်တဖၣ်စ့ၢ်ကီး ပကဘၣ်ဒုးစ့ၢ်ကီးဝဲဒၣ်, ပကဘၣ်ဒုးစ့ၢ်ကီးဝဲဒၣ်, ဒီးကဘၣ်မ့ၢ်ဝဲဒၣ်လၢ တၢ်စံး ထဲလၢ ဖးလံာ်စီဆှံကတိၤတၢ်ဒီးကစၢ်ယွၤ ဟံးန့ၢ်တၢ်ဆၢကတီၢ်ဘါထုကဖၣ်လၢပသးနီၢ်နီၢ်န့ၣ်လီၤ. ဒီးပမ့ၢ်ကွၢ်ဖဲ 2 မိၤၡ့အဆၢဒိၣ် 34 အဆၢဖိ 28 န့ၣ် ပထံၣ်ဘၣ်ဝဲဒၣ်လၢ စီၤမိၤၡ့အဝဲလဲၤထီၣ်ဆူကစၢၢ်စံနါအလိၤ ဒုၣ်တၢ်အီၣ်အသီ 40 ဖဲအံၤန့ၣ် ပကထံၣ်ဘၣ်ဖဲအံၤ အဝဲကတိၤတၢ်ဒီးကစၢ်ယွၤ အိၣ်ဒၣ်အဝဲဒီးကစၢ်ယွၤ ကစၢ်ယွၤဒီးအဝဲန့ၣ်လီၤ. ဒ်န့ၣ်အသိး နဃ့မယၤအဆၢဒိၣ် 1 ဒီး 2 စ့ၢ်ကီး ပကထံၣ်ဘၣ်လၢ နဃ့မယၤအတၢ်ဒုၣ်တၢ်အီၣ်ဒ်အံၤန့ၣ် ယမၤန့ၢ်ဝဲဒၣ် တၢ်ဂ့ၢ်ဖိ လၢယၤတဂၤမ့ၢ်နီၤ ယပလၢၢ်ဘၣ်ဝဲဒၣ် တၢ်လၢပဒုၣ်တၢ်အီၣ်န့ၣ်ဒီး ကဘၣ်တမ့ၢ်စ့ၢ်ကီး ပဃ့ဒၣ်ထဲလၢပဂီၢ် ပတၢ်သးလီအဂီၢ်ဘၣ်. ကဘၣ်မ့ၢ်စ့ၢ်ကီး ပဃ့လၢပှၤအါဂၤအဂီၢ်န့ၣ်လီၤ. ပမ့ၢ်ကွၢ်ဖဲအံၤ စီၤနဃ့မယၤနီၢ်ကစၢ်ဒၣ်ဝဲနီၤ အဝဲဒုၣ်တၢ်အီၣ် ပကထံၣ်ဘၣ်လၢအဒုၣ်တၢ်အီၣ် ဒ်သိးကဒိးန့ၢ်ဘၣ်တၢ်ပျဲလၢကက့ၤဝဲဒၣ်လၢယရူၤၡလ့ၣ် လၢအဝဲ အပှၤကလုာ်အဂီၢ်မ့ၢ်နီၤ အဝဲဒုၣ်တၢ်အီၣ် ဒီးတၢ်ခံခါတခါလၢယပလၢၢ်ဘၣ်န့ၣ် တၢ်လၢစီၤနဃ့မယၤန့ၣ် ပမ့ၢ်ကွၢ်လီၤလၢအဝဲတဂၤအနံၣ်န့ၣ်န့ၣ် အိၣ်ဘၣ်ဝဲဒၣ်လၢ နီၢ်အပူၤန့ၣ် ဘၣ်လီၢ်ဘၣ်စးခဲလၢာ်ကီးစ့လီၤ တၢ်ကိၢ်တၢ်ဂီၤတအိၣ်ဘၣ်. ဘၣ်ဆၣ်သနာ်က့လၢအပှၤကလုာ်အဂီၢ်န့ၣ် အဝဲမၤဝဲဒၣ် ခဲအံၤယပလၢၢ်ဘၣ်ဝဲဒၣ်လၢ တၢ်လၢတၢ်ဒုၣ်တၢ်အီၣ်န့ၣ် ကဘၣ်တမ့ၢ်စ့ၢ်ကီးဝဲဒၣ်လၢ တၢ်ပာ်လီၤတၢ်ဆၢကတီၢ်တခါဃုသးပဘၣ်လဲၤမၤဘၣ်. ကဘၣ်မ့ၢ်ဝဲဒၣ် တၢ်ကီတၢ်ခဲဟဲတုၤအိၣ်ပှၤဃုသးဒီးပမၤဘၣ်. ကဘၣ်မ့ၢ်ဝဲဒၣ်လၢ တၢ်ကီတၢ်ခဲအပူၤမ့ၢ်ဂ့ၤ, တၢ်မုာ်တၢ်ခုၣ်အပူၤမ့ၢ်ဂ့ၤ, ကဘၣ်မ့ၢ်တၢ်တခါလၢ ပဆၢမၤအီၤ ခီဖျိလၢပဆၢရ့ဒီးကစၢ်ယွၤ ခီဖျိလၢပမုၢ်လၢ်တၢ်လၢ ပအဲၣ်ဒိးရ့ဒီးကစၢ်ယွၤမုၢ်လၢ်, ရ့ဝံၤရ့ကဒီး ရ့ဝံၤရ့ကဒီးရ့လိာ်သး, မုၢ်လၢ်လၢယွၤအပူၤထီဘိဒီးထီဘိန့ၣ် အလီၢ်အိၣ်လၢပကဘၣ်မၤလၢပတၢ်အိၣ်မူန့ၣ်လီၤ. ပမ့ၢ်မၤဒီး ပကထံၣ်ဘၣ်လၢ ပကဒိးန့ၢ်ဘၣ်တၢ်သူၣ်မံသးမုာ်, တၢ်သူၣ်ခုသးခု, ဒီးဒ်သိးပမၤလ့ၤ ပအဲၣ်ဒိးဆၢမၤအါထီၣ်လ့ၤလ့ၤ, ဒီးပအဲၣ်ဒိးဆၢရ့အါထီၣ်ဒီးကစၢ်ယွၤလ့ၤ ကဘၣ်မ့ၢ်ဝဲဒၣ်ဒ်န့ၣ်န့ၣ်လီၤ. ဒီးလၢခံကတၢၢ်ဖိန့ၣ် လံာ်မးသဲအဆၢဒိၣ် 24 အဆၢဖိ 44 စံးဘၣ်ပှၤ, မၤသးဒ်န့ၣ်ဒီး အိၣ်ကတဲာ်ကတီၤစ့ၢ်ကီးသုသးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုဆိကမိၣ်ဘၣ်န့ၣ် ပှၤကညီဖိခွါအံၤကဟဲဝဲလီၤ. ပကထံၣ်ဘၣ်ဖဲအံၤစ့ၢ်ကီး ဒ်သိးမၢကပတဲလီၤ, ကစၢ်ခရံာ်ကဟဲက့ၤခံဘျီတဘျီ, တၢ်မၤအသးသ့ၣ်တဖၣ်, တၢ်ပနီၣ်ဖိသ့ၣ်တဖၣ် ဟဲအိၣ်ဖျါထီၣ်လံတခါဘၣ်တခါလံန့ၣ်လီၤ. အဃိသတးန့ၣ် နၤယၤပဝဲလၢအိၣ်လၢတၢ်လီၢ်တတီၤအံၤန့ၣ် အလီၢ်အိၣ်လၢပကဘၣ်ကတဲာ်ကတီၤပသးဘၣ်လံန့ၣ်လီၤ. မ်ပကကတဲာ်ကတီၤပသး ခီဖျိလၢတၢ်ဆၢရ့ဒီးကစၢ်ယွၤ, မုၢ်လၢ်သးခုလၢကစၢ်ယွၤအပူၤ, ခီဖျိလၢတၢ်ဖးအကလုၢ်ကထါ, အိၣ်မူဒံးတၢ်ဘၣ် အကလုၢ်ကထါအတၢ်ဒုးနဲၣ်ပှၤ, အိၣ်မူဒံးတၢ်ဘၣ်သး အဒိၣ်အါ, ပကမုၢ်လၢ်လၢကစၢ်ယွၤအပူၤဒီး ပကရ့လိာ်ဒီးအီၤလၢပသူၣ်ပသးကံၢ်ပူၤနီၢ်နီၢ်, ခီဖျိလၢတၢ်ဒုၣ်တၢ်အီၣ်ဘါထုကဖၣ်သပှၢ်ပှၢ်တက့ၢ်န့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးလၢတဂီၤညါအံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါဒီးဆိၣ်ပှဲၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်ဒိၣ်နီၢ်မး လၢမုၢ်ဂီၤနၣ်ရံၣ်အံၤ ဒုးသ့ၣ်နီၣ်ပှၤ ဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. အခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤ လၢပဖိမုၣ်ဖိခွါသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်ဒိၣ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပဖိမုၣ်ဖိခွါသ့ၣ်တဖၣ် ဒီးသရၣ်မုၣ်သ့ၣ်တဖၣ် လၢမုၢ်ဂီၤနၣ်ရံၣ် သးအိၣ်စံးထီၣ်ပတြၢၤ မၤလၤကပီၤကစၢ်သးဘိယွၤအဃိန့ၣ်လီၤ. ဒီးမုၢ်ဂီၤနၣ်ရံၣ်အံၤ ပှၤလၢကဆှၢပှၤလၢတၢ်ထုကဖၣ်ဒ်န့ၣ် မ့ၢ်ဝဲဒၣ် ပပုၢ်ဒ့မုၣ်သရၣ်မုၣ်လၢၢ်ခူၣ်မူန့ၣ်လီၤ. ဒီးမုၢ်ဂီၤနၣ်ရံၣ်လီၤ ပစံးဘျုးဘၣ်က့ၤ ကစၢ်သးဘိယွၤ အဘျုးအဖှိၣ်ဒိၣ်နီၢ်မးလၢအဘၣ်ပှၤထူးထူးတီၤတီၤအဃိန့ၣ်လီၤ. ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီး ပသရၣ်မုၣ်လၢမုၢ်ဂီၤနၣ်ရံၣ်အံၤ ဒုးသ့ၣ်နီၣ်ပှၤ ဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ဒီးခဲကၢ ပသရၣ်မုၣ်လၢကဆှၢပှၤ လၢတၢ်ထုကဖၣ်မ့ၢ်ဂ့ၤ, ဒီးဒ်န့ၣ်အသိးခဲကၢ ပသရၣ်ဒိၣ်လၢကဟ့ၣ်က့ၤပှၤတၢ်ဆိၣ်ဂ့ၤမ့ၢ်ဂ့ၤ, ပစံးဘျုးဆိဘၣ်အဝဲမ့ၢ်သ့ၣ် ဒီးပစံးဘျုးဘၣ်အဝဲမ့ၢ်သ့ၣ်ဒိၣ်နီၢ်မးန့ၣ်လီၤ. ဒိၣ်န့ၢ်အါန့ၢ်လီၤ စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံးနီၢ်ဂၤဒဲးလီၤ. တနီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤမ့ၢ်ဂ့ၤ, ဒီးတနီၤလၢဆဲးကျိးန့ၢ်တီၤပူၤမ့ၢ်ဂ့ၤ, သုမ့ၢ်မးကစၢ်အဖိမုၣ်ဖိခွါသ့ၣ်တဖၣ်လၢမုၢ်လၢ်တၢ်လၢကစၢ်သးဘိယွၤအအိၣ်, ဆၢရ့ဒီးကစၢ်သးဘိယွၤအသိး, ကစၢ်သးဘိယွၤကမၤလၢပှဲၤန့ၢ်သုတၢ်မုၢ်လၢ် သုတၢ်ဒိၣ်, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤ ထူးဒိၣ်တီၤအါန့ၣ် ကလီၤဘၣ်လၢသုလိၤထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၤကဲ ပူၤဒုၣ်ပူၤဒါန့ၣ်တက့ၢ်. ဒီးခဲအံၤန့ၣ် ပကရူၢ်သကိး ပဂီၢ်ထၢၣ်သၢပမီထိၣ်လၢအဆိန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နတီလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်မၤယၤဒီး နံၣ်သီကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ဃ့ဘါထုကဖၣ်. ပၢ်သးဘိစီဆှံယွၤကစၢ်လၢမူခိၣ်ဧၢ, သးခုဒီးစံးဘျုးဘၣ်က့ၤကစၢ်အဘျုးဖှိၣ်ဒိၣ်မး, ကစၢ်ယွၤဆိၣ်ဂ့ၤပှၤ လၢပသးသမူအတၢ်လဲၤကျဲ, တဂၤလၢပလီၢ်ပကျဲပသနၢၣ်ဒၣ်ဝဲန့ၣ် ကစၢ်ယွၤဆိၣ်ဂ့ၤပှၤ, ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲ တၢ်အလွဲၢ်ကလုာ်ကလုာ်ဘၣ်ဆၣ်သနာ်က့န့ၣ်ဒီး ပသးသမူဖိသ့ၣ်တဖၣ် တတုၤလၢတဟးဂူာ်ဟးဂီၤနီတဖျၢၣ်ဘၣ်အဃိ, သးခုဒီးစံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိး ကစၢ်ယွၤလုၢ်အီၣ်လုၢ်အီပှၤလၢပှဲၤအဃိ စံးဘျုးဘၣ်က့ၤကစၢ်အဘျုးဖှိၣ်ဒိၣ်မး. ဒ်န့ၣ်အသိးလီၤ. မ့ၢ်နာ်က့ဒီတနၤညါ နဖုၣ်မံပှၤ, ပမ့ၢ်ဘၣ်မုာ်မုာ်ခုၣ်ခုၣ် ပပၢၢ်ထီၣ်လၢဂီၤ, ပချုးန့ၢ်ကဒီးမုၢ်နံၤဃံလၤအသီတနံၤ, အဃိန့ၣ်ဒီးပသးခုစံးဘျုးဘၣ်က့ၤကစၢ်အဘျုးဖှိၣ်ဒိၣ်မး, ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်တၢ်ဆၢကတီၢ်လၢပှဲၤလၢမုၢ်ဂီၤကတီၢ်နၣ်ရံၣ်အံၤ, ပဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤ လၢပတၢ်လုၢ်ဟံၣ်အံၤပူၤ, အဃိန့ၣ်ဒီးပတၢ်ဘူၣ်ထီၣ်ဘါထီၣ်တၢ်ခဲလၢာ်ခဲဆ့ဘၣ်လီၢ်ဘၣ်စးဝဲဒၣ်အဃိဒီး တၢ်ဘျုးဒိၣ်မးန့ၣ်လီၤ. ဒီးကစၢ်ဧၢ, ကတီၢ်နၣ်ရံၣ်စ့ၢ်ကီး ကဘၣ်ဃ့သုက့ၤကညးတၢ်လၢနအိၣ်လီၤ. အဆိကတၢၢ်န့ၣ် နကပျၢ်ကွံာ်ဘၣ် ယတၢ်ဂံၢ်စၢ်ဘါစၢ် ယတၢ်သရူးကမၣ် ယတၢ်ဒဲးတူၢ်တၢ်ဒဲးဘး, ဒီးပှၤကိးဒံနီၢ်ဂၤဒဲး အတၢ်ဂံၢ်စၢ်ဘါစၢ် တၢ်သရူးကမၣ် တၢ်ဒဲးတူၢ်တၢ်ဒဲးဘးန့ၣ်တက့ၢ်. ပၢ်သးဘိယွၤဧၢ, မုၢ်ဂီၤကတီၢ်နၣ်ရံၣ်အံၤ ကစၢ်ယွၤကလုၢ်ကထါလၢစံးဘၣ်ပှၤလၢပကဘၣ်အိၣ်ကတဲာ်ကတီၤပသးလီၤ. အဃိန့ၣ်ဒီးပၢ်ယွၤဧၢ, နကဆိၣ်ဂ့ၤပှၤ နကလဲၤဃုာ်တၢ်ဒီးပှၤ, ဒီးပှၤလၢတသ့ၣ်ညါဒံးနၤ အိၣ်ဒံးလၢတၢ်ခံးကျါ, ဒီးတဟဲက့ၤဒံးဆူနခီၣ်ထံးမဲာ်ညါ လၢတၢ်ပီၢ်ယၢ်လီၤက့ၤသးသ့ၣ်တဖၣ်အပူၤ အိၣ်ဒံးဝဲဒၣ်အါမး. အဃိသတးန့ၣ်ဒီးပၢ်ယွၤဧၢ, နကလဲၤဒီးထိးဘၣ်က့ၤသးစီဆှံ သးဒီးအဝဲသ့ၣ်တဖၣ် ကဟဲက့ၤဆူနခီၣ်ထံးမဲာ်ညါ, ဒီးကဘူၣ်ထီၣ်ဘါထီၣ်ဘၣ်နၤ ကရ့လိာ်မုာ်ဘၣ်က့ၤသးဒီးနၤအါဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး လၢပသ့ၣ်ညါဘၣ်လၢဆၢကတီၢ်ခဲအံၤ ခီဖျိလၢ တၢ်ကီတၢ်ခဲတၢ်လွဲၢ်သ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်လီၤ. အဃိသတးန့ၣ်ဒီးပၢ်သးဘိယွၤဧၢ, ခီဖျိလၢတၢ်ဒုးတၢ်ယၤမ့ၢ်ဂ့ၤ, ထံဒိၣ်နိယွၤမ့ၢ်ဂ့ၤ, ကစၢ်ဖိမုၣ်ဖိခွါ ပဝဲဒၣ်နဖိမုၣ်ဖိခွါကိးဒံးနီၢ်ဂၤဒဲး ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်အံၤ အိၣ်ဝဲဒၣ်အလွဲၢ်ကလုာ်ကလုာ်လီၤ. အဃိသတးန့ၣ်ဒီးလၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်ဒ်အံၤအဖီခိၣ် ပသုတမ့ၢ်ပှၤသ့ၣ်တဖၣ်လၢ ကဒူးကဒ့ၣ်တၢ် ဒီးပာ်ဒ့ၣ်ပာ်ကမၣ်တၢ်တဂ့ၤ, မ့ၢ်တခီန့ၣ် ပကမ့ၢ်ပှၤသ့ၣ်တဖၣ်လၢ တၢ်လဲၤခီဖျိကွၢ်ဆၢၣ်မဲာ်အံၤန့ၣ် ပကလဲၤခီဖျိအီၤကန့ၢ်ဒီး ပကလဲၤခီဖျိအီၤလၢနဂံၢ်နဘါအဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဒူဖိသဝီဖိလၢဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤ, ပမ့ၢ်ဘၣ်ကွၢ်လၢခဲအံၤ ပဒူဖိသဝီဖိတနီၤဘၣ်အိၣ်ဝဲဒၣ်လၢ ပှၤခိၣ်ပှၤလၢ်ကျါ, ကစၢ်သးဘိယွၤဧၢ, နကဆိၣ်ဂ့ၤအဝဲသ့ၣ်တဖၣ်, နကလဲၤဃုာ်တၢ်ဒီးအဝဲသ့ၣ်တဖၣ်, တၢ်အီၣ်တၢ်အီသ့ၣ်တဖၣ်ကဃံးကဆ့ဝဲ, ဘၣ်ဆၣ်သနာ်က့န့ၣ်ဒီးကစၢ်ဧၢ, ဒ်နဆိၣ်ဂ့ၤတ့ၢ်လံပှၤအသိး, ထိၣ်ဖိလံၣ်ဖိလၢမူဖးဖီသ့ၣ်တဖၣ် အီၣ်ဘၣ်အီဘၣ်ဝဲဒၣ်ဂ့ၤဘၣ်အသိးန့ၣ် ပနာ်သပှၢ်ကတၢၢ်လၢ နဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤလၢအိၣ်လၢပှၤခိၣ်ပှၤလၢ်ကျါသ့ၣ်တဖၣ်န့ၣ် နကဒုးအီၣ်ဒုးအီ, နကလုၢ်အီၣ်လုၢ်အီအီၤ, နကဟုကယာ်ဘၢဘၣ်အဝဲသ့ၣ်တဖၣ်, နကဆိၣ်ဂ့ၤဘၣ်အဝဲသ့ၣ်တဖၣ်ကိးဒံးနီၢ်ဂၤဒဲး, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိးလီၤ. ကစၢ်သးဘိယွၤဧၢ, ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီးထံဒိၣ်နိယွၤသ့ၣ်တဖၣ်အိၣ်စ့ၢ်ကီးဝဲဒၣ်လီၤ. ပၢ်သးဘိယွၤဧၢ, ပလိၣ်ဘၣ်စ့ၢ်ကီးနတၢ်မၤစၢၤလီၤ. ပနၢ်ဟူဘၣ်ဝဲဒၣ်လၢတၢ်ဆၢကတီၢ်သ့ၣ်တဖၣ် ထံသ့ၣ်တဖၣ်ဟဲအါထီၣ်ဝဲဒၣ်လီၤ. ဘၣ်ဆၣ်ဒ်လဲၣ်ဒ်လဲၣ်ဂ့ၤတၢ်ခဲလၢာ်အိၣ်လၢနစုပူၤလီၤ. အဃိန့ၣ်ဒီးပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢဘၣ်ကွၢ်ဆၢၣ်မဲာ်ဒီးထံဒိၣ်နိယွၤသ့ၣ်တဖၣ်ကိးဒံးနီၢ်ဂၤဒဲး, ဒုးပူၤဖျဲးဘၣ်စ့ၢ်ကီးအဝဲသ့ၣ်တဖၣ်ကိးဒံးနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိး ပသ့ၣ်ညါဘၣ်လၢဆၢကတီၢ်ခဲအံၤ ခီဖျိလၢထံဒိၣ်နိယွၤအဃိ ပသ့ၣ်ညါဘၣ်လၢပဒီပုၢ်ဝဲၢ်တနီၤန့ၣ် တၢ်မၤအီၣ်သဘ့ဟီၣ်လာ်ဘုဟုသ့ၣ်တဖၣ်န့ၣ် ဟးဂီၤဝဲဒၣ်အါမးန့ၣ်လီၤ. ပၢ်သးဘိယွၤဧၢ, အဝဲသ့ၣ်တဖၣ်အသးကလီၤဘှံးလီၤတီၤဝဲဒၣ်လီၤ. ဘၣ်ဆၣ်သနာ်က့န့ၣ်ဒီး အဝဲသ့ၣ်တဖၣ် အသးသုတလီၤဘှံးတဂ့ၤအဂီၢ်ကစၢ်ဧၢ, ဒုးဆူၣ်ထီၣ်ဘၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါလၢပှဲၤ, ကသ့ၣ်ညါကစၢ်, ကသ့ၣ်ညါဝဲဒၣ်လၢကစၢ်ယွၤန့ၣ် မ့ၢ်ကစၢ်ယွၤလၢသ့တၢ်လၢာ်ခဲလၢာ်လီၤ. အဃိန့ၣ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်ဃ့သူၣ်က့ၤညါစ့ၢ်ကီးတၢ်လၢ ပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ်လီၤ. ပၢ်သးဘိယွၤဧၢ, ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲဒၣ်အါမး, ပှၤဘၣ်ဆူးဘၣ်ဆါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆါသ့ၣ်တဖၣ်စ့ၢ်ကီး အိၣ်ဝဲဒၣ်အကလုာ်ကလုာ်လီၤ. ကစၢ်ယွၤထံၣ်သ့ၣ်ညါခဲလၢာ်လီၤကစၢ်ဧၢ, ကစၢ်ဖိမုၣ်ဖိခွါလၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်အံၤ, ကစၢ်ယွၤကပာ်ထီၣ်အမဲာ်လၢအဝဲသ့ၣ်တဖၣ်ကိးဒံးနီၢ်ဂၤဒဲးအလိၤ, တၢ်ဆူးတၢ်ဆါလၢအဝဲသ့ၣ်လဲၤခီဖျိကွၢ်ဆၢၣ်မဲာ်ဝဲ တဘျီတခီၣ် ကဘၣ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် ကမ့ၢ်တၢ်လၢအကီခဲဝဲဒၣ်န့ၣ်လီၤ. အဃိသတးန့ၣ်ဒီး ကသံၣ်ကသီလၢအဝဲသ့ၣ်တဖၣ်အီဝဲဖှူဝဲဆဲးဝဲခဲလၢာ်ခဲဆ့, ဒီးပှၤလၢ ကဟုကယာ်အဝဲသ့ၣ်တဖၣ်ကိးဒံးနီၢ်ဂၤဒဲးစ့ၢ်ကီး ကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ဒီးတၢ်ဆူးတၢ်ဆါလၢအဝဲသ့ၣ်တဖၣ်လဲၤခီဖျိကွၢ်ဆၢၣ်မဲာ်ဝဲ ကသံၣ်ကသီလၢအီဖှူဝဲ ကမ့ၢ်တၢ်ဟဲခီဖျိသးလၢကစၢ်ယွၤ, ဒီးကဘျုးက့ၤဘျါက့ၤဝဲဒၣ်ဂ့ၤဘၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ဒ်ပဃ့တ့ၢ်ကစၢ်သးဘိယွၤအသိး ပသ့ၣ်ညါဘၣ်လၢ ပဒီပုၢ်ဝဲၢ်ခံဂၤလၢအိၣ်ဒီးဟုသး အိၣ်ဖျဲၣ်ထီၣ်ဘၣ်ဆံးစၢ်ထီၣ်ဘၣ်ဖိဂ့ၤဘၣ်အဃိတၢ်ဘျုးလီၤ. ဒီးအိၣ်စ့ၢ်ကီးဒံးဝဲဒၣ်လၢ ကအိၣ်ဖျဲၣ်ထီၣ်ဒံးအဖိသ့ၣ်တဖၣ်စ့ၢ်ကီး မုၢ်နံၤဆၢကတီၢ်သ့ၣ်တဖၣ်စ့ၢ်ကီး အဃိသတးန့ၣ်ဒီးကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်တဖၣ်, ကစၢ်က့ၤအီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ပဒီပုၢ်ဝဲၢ်လၢ အိၣ်ဒီးဟုသးကိးဒံးနီၢ်ဂၤဒဲး မုၢ်တနံၤအဝဲသ့ၣ်တဖၣ် ကဆံးစၢ်ထီၣ်ဘၣ်က့ၤဖိဂ့ၤဘၣ်, ကပှဲၤဒီးတၢ်ဂံၢ်တၢ်ဘါလၢပှဲၤ ကထံၣ်ဘၣ်ဖိမဲာ်ပှဲၤမဲာ်ပှဲၤနါအဂီၢ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပသးအိၣ်ဃ့သူၣ်က့ၤညါစ့ၢ်ကီးတၢ်လၢ ပပှၤကလုာ်ခိၣ်နၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. သ့ၣ်ညါဘၣ်လၢပှၤကလုာ်ခိၣ်နၢ်သ့ၣ်တဖၣ် အဝဲသ့ၣ်အိၣ်ဒီးတၢ်ရဲၣ်တၢ်ကျဲၤဒ်လဲၣ်ပနၢ်တပၢၢ်ဘၣ်. အဃိန့ၣ်ဒီးပၢ်သးဘိယွၤဧၢ, အဝဲသ့ၣ်တဖၣ်လၢတၢ်ဖီၣ်လိာ်သကိးဆူတၢ်မၤသကိးတၢ်အပူၤ ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သး ကမ့ၢ်ပှၤလၢအဲၣ်နၤပျံၤနၤပာ်ဒိၣ်နၤ ပာ်နၤလၢနီၣ်ဂံၢ်တၢ, တၢ်ဆိကမိၣ်တၢ်ဖံးတၢ်မၤကူၣ်ထီၣ်ဖးလီၤတမံၤလၢ်လၢ် ကမ့ၢ်တၢ်ဘၣ်ကစၢ်ယွၤအသး, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပကညီကလုာ်ဒူၣ်လၢပၢၢ်ဆၢတၢ်ဒီးဖီၣ်စုကဝဲၤသ့ၣ်တဖၣ်စ့ၢ်ကီး, ဖဲလၢအိၣ်လၢတၢ်မဲာ်ညါမ့ၢ်ဂ့ၤ, ဖဲလၢအိၣ်လၢတၢ်လီၢ်ခံမ့ၢ်ဂ့ၤ, သုတမ့ၢ်ပှၤသ့ၣ်တဖၣ်လၢနာ်နံလီၤဂံၢ်ဘါ, ဒီးအိၣ်မံခ့မံသပ့ၤတဂ့ၤ, ကစၢ်သးဘိယွၤဧၢ ကဆိၣ်ဂ့ၤအဝဲသ့ၣ်တဖၣ်, အိၣ်ဒီးဟ့ၣ်အီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢပှဲၤ, ဒုးပူၤဖျဲးအီၤဒီးဒုၣ်ဒါအၢသီ, ပှၤတတီတလိၤအတၢ်ကူၣ်အၢစၢ်သီအဂီၢ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီးဒံးပဒီပုၢ်ဝဲၢ်တနီၤလၢက့ၤအိၣ်က့ၤဆိးလၢဒူသဝီသ့ၣ်တဖၣ်အပူၤ, ကစၢ်သးဘိကအိၣ်ဒီးအဝဲသ့ၣ်တဖၣ်, ကစၢ်သးဘိကဟုကဘံကယာ်ဘၢအဝဲသ့ၣ်တဖၣ် ဒုးပူၤဖျဲးအီၤဒီး ကျိချံမျိာ်သၣ်တၢ်ဘၣ်ဒိဘၣ်ထံး ပှၤတတီတလိၤအတၢ်ကူၣ်အၢ ကးသီဒုၣ်ဒါအၢသီကလုာ်ကလုာ် ပၢ်ဧၢ သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပသးအိၣ်ဃ့သကွံာ်ကညးစ့ၢ်ကီးတၢ်လၢ ပတၢ်သးခုကစီၣ်အဂီၢ်စ့ၢ်ကီးန့ၣ်လီၤ. သ့ၣ်ညါဘၣ်လၢပကီၢ်ဘ့ၣ် 20 စးသးဘိယွၤကဆိၣ်ဂ့ၤဆိၣ်ဝါစးထီၣ်လၢ ခဝ့ၡၢၣ်ခိၣ်နၢ်မိၢ်ပၢ်သရၣ်သမါ, ကီၢ်ခိၣ်ကနၣ်မိၢ်ပၢ်သရၣ်သမါကိးဒံနီၢ်ဂၤဒဲး, စးသးဘိဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ် လၢတၢ်အိၣ်ဖှိၣ်တနံၤဒီးတနံၤ တၢ်တြဲၤပီၣ်တြဲၤပီ တၢ်ဆိကမိၣ်ကူၣ်ထီၣ်ဖးလီၤ ကမ့ၢ်တၢ်ဟဲခီဖျိသးလၢကစၢ်ယွၤ, ဒီးတၢ်သးခုကစီၣ်ကဒိၣ်ထီၣ်ထီထီၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပၢ်ယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပသးအိၣ်ဃ့သကွံာ်ကညးစ့ၢ်ကီးဒ်တၢ်လၢ ပမိၢ်တၢ်အိၣ်ဖှိၣ်တဖုအံၤအဂီၢ်စ့ၢ်ကီးန့ၣ်လီၤ. သ့ၣ်ညါဘၣ်လၢပမိၢ်တၢ်အိၣ်ဖှိၣ်တဖုအံၤ ကစၢ်ယွၤဆိၣ်ဂ့ၤအီၤ, ဒီးအဝဲသ့ၣ်တဖၣ်လဲၤခီဖျိ ဒီးဖံးသကိးမၤသကိးဘၣ်တ့ၢ်လံတၢ်အသိးကစၢ်ဧၢ, နကဆိၣ်ဂ့ၤကဒီးဒံးအဝဲသ့ၣ်တဖၣ် ဒီးနကဆှၢခီဖျိကဒီးဒံးအဝဲသ့ၣ်တဖၣ် လၢတၢ်ဖံးသကိးမၤသကိးတၢ်အပူၤ, ကဖံးသကိးမၤသကိးတၢ်ပှဲၤဒီးတၢ်အဲၣ်တၢ်ကွံ, တၢ်ဃူတၢ်ဖိး တၢ်နၢ်ပၢၢ်လိာ်သး, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်စးထီၣ်လၢပပၢ်သရၣ်ဒိၣ်, ကစၢ်သးဘိယွၤဧၢ, အဝဲနီၢ်ကစၢ်ဒၣ်ဝဲမ့ၢ်ပှၤတဂၤလၢဟ့ၣ်လီၤသးလၢာ်ဂံၢ်လၢာ်ဘါလီၤ. တူၢ်ဆါခီၣ်ဆါသးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ခီဖျိလၢအဝဲဟ့ၣ်လီၤတ့ၢ်လံသးနီၢ်နီၢ်အသိး, ကစၢ်ဧၢ, နကဆိၣ်ဂ့ၤကဒီးဒံးအီၤလၢအတၢ်ဖံးတၢ်မၤအပူၤ, နကကတိၤကသွံဒံးတၢ်ဒီးအီၤ, နကဟ့ၣ်စ့ၢ်ကီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ, အဝဲစ့ၢ်ကီးအိၣ်စ့ၢ်ကီး ကအိၣ်စ့ၢ်ကီးဒီးတၢ်တူၢ်တၢ်မုၢ်လၢ် တၢ်ဖံးတၢ်မၤစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤအီၤ အတၢ်တူၢ်တၢ်မုၢ်လၢ် ကစၢ်ကမၤလၢပှဲၤဘၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ကစၢ်အဲၣ်အီၤဒီးကစၢ်ဟ့ၣ်န့ၢ်သါအီၤ ဖိမုၣ်ဖိခွါဖိခံဂၤမ့ၢ်ဂ့ၤ, ဒီးမါသးဘိမ့ၢ်ဂ့ၤ, ကစၢ်ကဟ့ၣ်အီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, သ့ၣ်ညါဘၣ်လၢ ပနီၢ်သရၣ်မုၣ်နီၢ်ကစၢ်ဒၣ်ဝဲ မ့ၢ်ပှၤကစုဒုဖိလီၤ. ဘၣ်ဆၣ်သနာ်က့န့ၣ်ဒီး အဝဲမ့ၢ်ပှၤတဂၤလၢ ဂုာ်ကျဲးစၢးတၢ်နီၢ်နီၢ်လီၤ. အဃိသတးန့ၣ်ဒီးကစၢ်ဧၢ, နကဟ့ၣ်အီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢတၢ်အံးထွဲကွၢ်ထွဲ ဖိမုၣ်ဖိခွါခံဂၤအပူၤစ့ၢ်ကီး, ကစၢ်ကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ ကမ့ၢ်တၢ်ဟဲခီဖျိသးလၢကစၢ်ယွၤ, ဒီးဒ်န့ၣ်အသိး ဖိမုၣ်ဖိခွါဖိခံဂၤစ့ၢ်ကီး ကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လၢတၢ်ဒိၣ်ထီၣ်တနံၤဒီးတနံၤအပူၤ, လၢတၢ်ဖံးလိမၤဒိးတၢ်တနံၤဒီးတနံၤဒီးအပူၤ, ကမ့ၢ်တၢ်လၢအဂ့ၤဝဲ ကဒိၣ်ထီၣ် ကဖျါလီၤလီၤကွံဝဲဒၣ်အဂီၢ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. မုၢ်တနံၤ ကကဲထီၣ်ဘၣ်ပှၤလုၢ်ဒိၣ်ပှ့ၤဒိၣ်အဂီၢ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး အဝဲသ့ၣ်တဟံၣ်ဖိဃီဖိအိၣ်စ့ၢ်ကီးဒီးဖံဖုသၢဂၤစ့ၢ်ကီးန့ၣ်လီၤ. ပၢ်သးဘိယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖံဖုသၢဂၤ ပသ့ၣ်ညါဘၣ်လၢပဖံနီၢ်ကစၢ်ဒၣ်ဝဲန့ၣ် ကိးဂၤဒဲး ဟ့ၣ်လီၤအသးလၢတၢ်ဒ့တခီစ့ၢ်ကီးန့ၣ်လီၤ. ပၢ်ယွၤဧၢ, နကဆိၣ်ဂ့ၤအီၤ, နကလဲၤဃုာ်တၢ်ဒီးအီၤ တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်စ့ၢ်ကီးလီၤ. ကစၢ်သးဘိယွၤဧၢ, အိၣ်ဒီးအီၤလဲၤဃုာ်တၢ်ဒီးအီၤ ဘၣ်ဒံးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါဘၣ်စ့ၢ်ကီး အဝဲသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. ပသ့ၣ်ညါဘၣ်လၢဖံဖုသၢဂၤအံၤ ကအိၣ်မူသးဝးဘၣ်ဒ်သိးဖိသိလံၤကျါ ကကဲထီၣ်ဘၣ်ဒ်ထိၣ်မူၤစီၤမိၢ်ပှၢ်တၢ်ခုကညီၤဖးဒိၣ်အဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပပၢ်သရၣ်ဒိၣ် အတၢ်ဘၣ်ထွဲလိာ်အသးဒီး ဖံဘိယၣ်တံၢ် ဒီပုၢ်ဒီဝဲၢ်ခံခီယာ်ဘၣ်, မ့ၢ်အိၣ်ယံၤလိာ်သးမ့ၢ်ဂ့ၤ, မ့ၢ်အိၣ်ဘူးလိာ်သးမ့ၢ်ဂ့ၤ, ကနၢ်ဟူလိာ်ဘၣ်ကစီၣ်လၢအမုာ်ခုၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးလၢပမိၢ်တၢ်အိၣ်ဖှိၣ်တဖုအံၤအပူၤ အိၣ်စ့ၢ်ကီးဒီးဝဲၤကျိၤသ့ၣ်တဖၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢ ပမိၢ်ဝဲၤကျိၤ ပနီၢ်သရၣ်မုၣ် လၢကတီခိၣ်ရိၣ်မဲသ့ၣ်တဖၣ် ကစၢ်သးဘိကဟ့ၣ်ကူၣ်သ့ဝဲသ့ၣ်တဖၣ် တၢ်ကူၣ်ထီၣ်ဖးလီၤကမ့ၢ်တၢ်ဟဲခီဖျိသးလၢကစၢ်ယွၤ တၢ်တူၢ်တၢ်မုၢ်လၢ်ကစၢ်ကမၤလၢပှဲၤဘၣ်စ့ၢ်ကီးအဝဲသ့ၣ်တဖၣ် ဒီးပိာ်မုၣ်ဝဲၤကျိၤတကျိၤအံၤကဒိၣ်ထီၣ်ထီထီၣ်ဝဲအဂီၢ် သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိး ပှၤလၢဖံးသကိးမၤသကိးတၢ်ကိးဒံနီၢ်ဂၤဒဲး ကမၤသကိးတၢ်ပှဲၤဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သး ကပှဲၤစ့ၢ်ကီးဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢပှဲၤ သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးအိၣ်စ့ၢ်ကီးဒီးခးတၢ်ဝဲၤကျိၤသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်သရၣ်သရၣ်မုၣ် လၢသိၣ်လိနဲၣ်ယူၤတၢ်ကိးဒံနီၢ်ဂၤဒဲး ကစၢ်ကဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢပှဲၤ အဝဲသ့ၣ်တဖၣ်ကဘၣ်ဟံးစုနဲၣ်ကျဲဖိသၣ်ဆံးသ့ၣ်တဖၣ်အံၤ မ့ၢ်တၢ်လၢအရ့ဒိၣ်ဝဲ ဒီးမ့ၢ်စ့ၢ်ကီးတၢ်အခီၣ်တဃၣ်တခါစ့ၢ်ကီးန့ၣ်လီၤ. ပၢ်သးဘိယွၤကဆိၣ်ဂ့ၤအဝဲသ့ၣ်တဖၣ် လၢတၢ်စံးတၢ်ကတိၤအဖီခိၣ်မ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤဆိၣ်ဝါအီၤ တၢ်စံးတၢ်ကတိၤလၢကစံးကတိၤဝဲ ကမ့ၢ်တၢ်ဟဲခီဖျိသးလၢကစၢ်ယွၤ ဒီးကကဲထီၣ်ဘၣ်စ့ၢ်ကီးဒိဂ့ၤတဲာ်ဘၣ်အဂ့ၤကတၢၢ်လၢဖိသ့ၣ်တဖၣ်အဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးအဝဲသ့ၣ်တဖၣ်လၢတၢ်အိၣ်မူပူၤစ့ၢ်ကီး ကပာ်စီဆှံထီၣ်ဘၣ်အသးအါအါ ဒီးကစၢ်ကဟ့ၣ်စ့ၢ်ကီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ ဒီးကစၢ်ကမၤလၢပှဲၤဘၣ်စ့ၢ်ကီးအဝဲသ့ၣ်တဖၣ်တၢ်တူၢ်တၢ်မုၢ်လၢ်သ့ၣ်တဖၣ်န့ၣ်တက့ၢ်. ဒီးကစၢ်ကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဖိမုၣ်ဖိခွါဆံးသ့ၣ်တဖၣ်စ့ၢ်ကီးန့ၣ်လီၤ. လၢတၢ်ဖံးလိမၤဒိးအပူၤ ကစၢ်ယွၤကဆိၣ်ဂ့ၤအီၤ ကအိၣ်ဒီးတၢ်ဂုာ်ကျဲးစၢးအဂ့ၤကတၢၢ် ဒ်န့ၣ်အသိး ကအိၣ်ဒီးတၢ်နုာ်လီၤနၤလီၤ တၢ်ဒိကနၣ်မိၢ်ပၢ်သရၣ်သမါကလုၢ် ကအိၣ်ဒီးတၢ်ယူးယီၣ်ပာ်ကဲ တနံၤဒီးတနံၤလၢတၢ်ဒိၣ်ထီၣ်အပူၤ တၢ်မၤလိမၤဒိးတၢ်အပူၤ ကမၤလိဟံးန့ၢ်တၢ်အဂ့ၤကတၢၢ်အဂီၢ် ပၢ်ဧၢ သးကညီၤဆိၣ်ဂ့ၤန့ၣ်တက့ၢ်. မုၢ်တနံၤဖိသ့ၣ်တဖၣ်အံၤ ကဲထီၣ်ပှၤလုၢ်ဒိၣ်ပှ့ၤဒိၣ်ခိၣ်နၢ်အဂ့ၤကတၢၢ် ကဲဘျုးကဲဖှိၣ်လၢတၢ်သးခုကစီၣ်အဂီၢ်မ့ၢ်ဂ့ၤ လၢပှၤကလုာ်အဂီၢ်မ့ၢ်ဂ့ၤ အဒိၣ်ကတၢၢ်လၢကစၢ်သးဘိယွၤအဂီၢ် ပၢ်ဧၢ သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပဖိတနီၤပာ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဆူးတၢ်ဆါစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ ခီဖျိလၢအဝဲသ့ၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအဃိ ကစၢ်သးဘိယွၤကဒုးထံၣ်ကသံၣ်ကသီ ကဘျုးက့ၤဘျါက့ၤဝဲဒၣ်ဂံၢ်ဘါ ကပှဲၤက့ၤဒီးတၢ်ဆိၣ်ချ့လၢပှဲၤ သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်ယွၤကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် လၢသးစၢ်တခီစ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢပဝဲသရၣ်ဟ့ၣ်သါနီၢ်ကစၢ်ဒၣ်ဝဲ လၢတၢ်ဟံးစုနဲၣ်ကျဲသူၣ်ဘီၣ်သးစၢ်သ့ၣ်တဖၣ်အပူၤ တဘျီတခီၣ်သးကလီၤဘှံးလီၤတီၤဝဲဒၣ်လီၤ. ပၢ်သးဘိယွၤဟ့ၣ်ဒုးဆူၣ်ထီၣ်ဘၣ်သးတၢ်ဂံၢ်တၢ်ဘါလၢပှဲၤ ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါကမ့ၢ်တၢ်အံၤခီဖျိသးလၢကစၢ်ယွၤ ကပှဲၤစ့ၢ်ကီးဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢလၢပှဲၤပှဲၤအီၤ သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးအဝဲနီၢ်ကစၢ်ဒၣ်ဝဲအိၣ်စ့ၢ်ကီးဒီးဖိမုၣ်ဖိခွါဖိခံဂၤ ဒီးမၤသးဘိ ဒီးမိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒ် အဝဲဟံၣ်ဖိဃီဖိ လၢတၢ်ဘၣ်ထွဲလိာ်သးပူၤ ကမ့ၢ်တၢ်ဘၣ်ထွဲလၢအမုာ်အခုၣ်ဝဲ, ဒီးအဝဲသ့ၣ်ဟံၣ်ဖိဃီဖိကမ့ၢ်ခရံာ်ဖိဟံၣ်မုၣ်ဃီပၢၤ, ကမ့ၢ်ပှၤသ့ၣ်တဖၣ်လၢအအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သး တၢ်ဒိကနၣ်လိာ်တဂၤဒီးတဂၤကလုၢ်, ပၢ်ဧၢ, သးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးသးအိၣ်ဃ့သဘံၣ်ညါစ့ၢ်ကီးတၢ်လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. ပၢ်သးဘိယွၤဧၢ, ခီဖျိလၢထံကီၢ်တၢ်သဘံၣ်သဘုၣ်အဃိ ပနၢ်ဟူဘၣ်လၢ သုးမီၤစိရိၤသ့ၣ်တဖၣ်ဟးဖီၣ်တၢ်, ဒီးပသ့ၣ်ညါဘၣ်လၢသူၣ်ဘီၣ်သးစၢ်သ့ၣ်တဖၣ်န့ၣ် ကဘၣ်ဟးထီၣ်ကွံာ်ဝဲဒၣ်လၢ ထံကီၢ်တဘ့ၣ်အံၤအပူၤ ဒီးကဘၣ်ဟးထီၣ်ကွံာ်ဝဲဒၣ်ဆူ ပှၤထံပှၤကီၢ် တနီၤလၢတၢ်လဲၤဖံးလဲၤမၤတၢ်အပူၤ, တနီၤလၢတၢ်လဲၤဖံးလဲၤမၤလိမၤဒိးတၢ်လၢပှၤထံပှၤကီၢ်အပူၤ ကစၢ်သးဘိယွၤဧၢ, နကဆိၣ်ဂ့ၤအဝဲသ့ၣ်တဖၣ်, ဖဲအဝဲသ့ၣ်တဖၣ်တုၤတၢ်လီၢ်တပူၤလၢ်လၢ် သုတမ့ၢ်ပှၤသ့ၣ်တဖၣ်လၢသးပ့ၤနီၣ်ကွံာ်ကစၢ်, ဒီးလဲၤဖဲသးမၤဖဲသးတဂ့ၤ, မ့ၢ်တခီန့ၣ် ကမ့ၢ်သူၣ်ဘီၣ်သးစၢ်သ့ၣ်တဖၣ်လၢ သ့ၣ်ညါနၤလၢကျဲခဲလၢာ်, ဒီးပာ်နၤလၢနီၣ်ဂံၢ်တၢ, ဒီးလၢပတၢ်ခဲလၢာ်အဖီခိၣ်စ့ၢ်ကီးကပၢၤသး, ဒီးကစၢ်ယွၤကဆိၣ်ဂ့ၤအဝဲသ့ၣ်တဖၣ်လၢအတၢ်အိၣ်မူပူၤ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပပုၢ်သူၣ်ဘီၣ်သးစၢ်လၢအိၣ်တ့ၢ်လၢထံလီၢ်ကီၢ်ပူၤအံၤသ့ၣ်တဖၣ် လၢတၢ်ဖံးလိမၤဒိးအပူၤ, ကစၢ်ယွၤကဆိၣ်ဂ့ၤအီၤ, လၢတၢ်ဖံးလိမၤဒိးအပူၤ အဝဲသ့ၣ်တဖၣ်ကအိၣ်ကျဲးစၢးတၢ်အဂ့ၤကတၢၢ်, ဒီးကဟံးန့ၢ်တၢ်အဂ့ၤကတၢၢ်, ပသ့ၣ်ညါဘၣ်လၢပပုၢ်တနီၤ ဖံးလိမၤဒိးတၢ်လၢတၢ်ဒ့တၢ်အူမ့ၢ်ဂ့ၤ, တနီၤဖံးလိမၤဒိးတၢ်လၢမဲာ်သကိးမဲာ်, တနီၤဖံးလိမၤဒိးတၢ်လၢဆဲးကျိးနံၣ်တီၤ, ကစၢ်သးဘိယွၤဧၢ, ကဆိၣ်ဂ့ၤအဝဲသ့ၣ်တဖၣ်ကိးဒံနီၢ်ဂၤဒဲး, လၢတၢ်ဖံးလိမၤဒိးအပူၤ ကစၢ်ကဟ့ၣ်အီၤခိၣ်နူာ်လၢအပ့ၤစှၤ, လၢတၢ်ဖံးလိမၤဒိးအပူၤ ကအိၣ်ဒီးတၢ်သးစၢၢ်ဆၢလၢတၢ်ဖံးလိမၤဒိးအပူၤ ကဟံးန့ၢ်တၢ်အဂ့ၤကတၢၢ်, လၢကကဲဘျုးကဲဖှိၣ်က့ၤလၢအဝဲသ့ၣ်တဖၣ်အနီၢ်ကစၢ်ဒၣ်ဝဲဒီး ပှၤကိးဒံနီၢ်ဂၤဒဲးအဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဟ့ၣ်ဘၣ်စ့ၢ်ကီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢလၢပှဲၤပှဲၤ, ဒ်န့ၣ်အသိးဒ်မ့ၢ် သူၣ်ဘီၣ်သးစၢ်သ့ၣ်တဖၣ်အသိးန့ၣ် အဝဲသ့ၣ်တဖၣ်သ့ၣ်တဖၣ်စ့ၢ်ကီးန့ၣ် အသူၣ်ကချ့အသးကချ့စ့ၢ်ကီးဒၣ်န့ၣ်လီၤ. ပၢၢ်ဘၣ်စ့ၢ်ကီးအဝဲသ့ၣ်တဖၣ်အသူၣ်အသးန့ၣ်တက့ၢ်. ဒ်န့ၣ်အသိးသူၣ်ဘီၣ်သးစၢ်လၢလီၤထွံလီၤယွၤကွံာ်ဝဲဒၣ်လၢ တၢ်တၢ်ကလုာ်ကလုာ်သ့ၣ်တဖၣ်အိၣ်စ့ၢ်ကီးန့ၣ်လီၤ. ပၢ်သးဘိယွၤဘိးဘံထီၣ်ဘၣ်က့ၤ သူၣ်ဘီၣ်သးစၢ်သ့ၣ်တဖၣ်အံၤအသး, ဒီးအဝဲသ့ၣ်တဖၣ်န့ၣ် ကအိၣ်က့ၤဒီးတၢ်ပီၢ်ယၢ်လီၤက့ၤအသး, တၢ်လၢအတဂ့ၤသ့ၣ်တဖၣ် အဝဲသ့ၣ်တဖၣ်ကဟးဆှဲးကွံာ်ဝဲဒၣ်အဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးလၢ ပဒူပသဝီအံၤအပူၤ ပတၢ်အိၣ်တၢ်ဆိးအံၤအပူၤ မိၢ်ပၢ်ဖံဖု လၢ သူၣ်ဘီၣ်သးဘီၣ်သ့ၣ်တဖၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒ်ပမိၢ်ပပၢ်ပဖံဖုလၢ အိၣ်လၢမုၢ်ထူၣ်ပှၤတီၤသ့ၣ်တဖၣ်အပူၤစ့ၢ်ကီး, တဘျီတခီၣ်ဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်ဂံၢ်စၢ်ဘါစၢ်န့ၣ်လီၤ. ပၢ်သးဘိယွၤဧၢ, အိၣ်ဒီးအီၤလဲၤဃုာ်တၢ်ဒီးအီၤ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ, ကအိၣ်မူလဲၤခီဖျိဘၣ်ဒံးတၢ်လၢဖိသိၣ်လုၢ်ကျါ ကကသူၣ်ဖှံသးညီဘၣ်ဒံးဝဲဒၣ်အဂီၢ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပလိၣ်ဘၣ်စ့ၢ်ကီးကစၢ်သးဘိယွၤတၢ်မၤစၢၤလၢပတၢ်အိၣ်ဖှိၣ်အံၤအပူၤ, ခရံာ်ဖိဟံၣ်ဖိဃီဖိကိးဒူၣ်ကိးထၢဒဲး တဂၤလၢလီၢ်ကျဲသနၢၣ်ဒၣ်ဝဲ တၢ်ဖံးတၢ်မၤတၢ်လိၣ်မီၢ်ခိသးသမူအပူၤ, ကစၢ်ယွၤကဆိၣ်ဂ့ၤအီၤ, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ, ကမ့ၢ်စ့ၢ်ကီးပှၤသ့ၣ်တဖၣ်လၢအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်လၢတၢ်မူပူၤ ကိးဒံနီၢ်ဂၤဒဲး သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး, ကစၢ်ကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ခရံာ်ဖိလ့ပျဲၢ်ဘီၣ်ကိးဒံနီၢ်ဂၤဒဲး လၢတၢ်အိၣ်မူပူၤ သုတမ့ၢ်ပှၤသ့ၣ်တဖၣ်လၢလဲၤကပာ်က့ၤကပာ်ကစၢ်တဂ့ၤ, ပကသ့ၣ်ညါခရံာ်ဖိအတၢ်မ့ၢ်တၢ်, ဒီးပကအိၣ်မူကဲထီၣ်ဒိဂ့ၤတဲာ်ဘၣ် လၢပှၤလၢတစူၢ်က့ၤနာ်က့ၤဒ်နၤသ့ၣ်တဖၣ်ခီၣ်ထံးမဲာ်ညါအဂီၢ်, ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢၤစ့ၢ်ကီးပသး လၢတၢ်စံးတၢ်ကတိၤမ့ၢ်ဂ့ၤ, လၢတၢ်ဖံးတၢ်မၤအပူၤမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤပှၤလဲၤဃုာ်တၢ်ဒီးပှၤ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပှၤဖှီၣ်ဖိယာ်ဖိ လၢအအိၣ်ဝဲဒၣ်လၢပဃိပဃၢၤ အိၣ်ဝဲဒၣ်အါမးန့ၣ်လီၤ. ပသ့ၣ်ညါဘၣ်လၢခီဖျိလၢထံကီၢ်တဘ့ၣ်အံၤ တၢ်ကီတၢ်ခဲအိၣ်ဝဲဒၣ်လၢကျဲအါဒံအါဘိအဃိသတးန့ၣ်ဒီး တၢ်ပှ့ၤတၢ်ကလံၤသ့ၣ်တဖၣ်ထီၣ်, ဒီးပသ့ၣ်ညါပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ထံဖိကီၢ်ဖိလၢ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဒီးပှၤဖှီၣ်ဖိယာ်ဖိလၢအီၣ်တအီၣ်ဘၣ်အီဘၣ်အိၣ်လၢကျဲခိၣ်ကျဲကပၤသ့ၣ်တဖၣ်အိၣ်ဝဲဒၣ်အါမး, ကစၢ်ဧၢ, ဆိၣ်ဂ့ၤအဝဲသ့ၣ်တဖၣ် လဲၤဃုာ်တၢ်ဒီးအဝဲသ့ၣ်တဖၣ်, ကဟုဘံၣ်ကယာ်ဘၢဘၣ်စ့ၢ်ကီးအဝဲသ့ၣ်တဖၣ်န့ၣ်တက့ၢ်. ဒ်န့ၣ်အသိး ကစၢ်ကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤလၢယူာ်ဃီၤဆူတၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်လီၤ. ပသ့ၣ်ညါဘၣ်လၢ ခီဖျိလၢထံကီၢ်တဘ့ၣ်အံၤ တၢ်ကီတၢ်ခဲအိၣ်ထီၣ်ကလုာ်ကလုာ် ထံဒိၣ်နိယွၤမ့ၢ်ဂ့ၤ, တၢ်ဒုးတၢ်ယၤအဃိမ့ၢ်ဂ့ၤ, ထံဖိကီၢ်ဖိဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ကီတၢ်ခဲကလုာ်ကလုာ်အဃိန့ၣ်, ပှၤလၢသးအိၣ်ဟ့ၣ်မၤဘူၣ်မၤစၢၤတၢ်ဒီးယူာ်ဃီၤဆူတၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. ပၢ်ယွၤဧၢ, ခီဖျိလၢအဝဲသ့ၣ်တဖၣ်သူၣ်အိၣ်သးအိၣ်တၢ်ဒီးဟ့ၣ်မၤဘူၣ်မၤစၢၤတ့ၢ်လံတၢ်အသိးန့ၣ် ကစၢ်ဧၢ, ကစၢ်ကဆိၣ်ဂ့ၤအဝဲသ့ၣ်တဖၣ်, ဒီးကစၢ်ကလူလီၤရၤလီၤဘၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အအိၣ်, ဒီးတၢ်လၢအဝဲသ့ၣ်တဖၣ်ဟ့ၣ်မၤဘူၣ်ဝဲသ့ၣ်တဖၣ်န့ၣ် ကမၤန့ၢ်ဘၣ်က့ၤဝဲအါန့ၢ်အဆးဘၣ်ဆး, သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ကစၢ်ကဟ့ၣ်ဘၣ်စ့ၢ်ကီးအဝဲသ့ၣ်တဖၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါကိးဒံနီၢ်ဂၤဒဲး, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဝဲဒၣ်ကစၢ်ဖိမုၣ်ဖိခွါလၢပတၢ်ဟဲ ဒီးအိၣ်ဆိးဝဲဒၣ်ဆူပဝ့ၢ်တီအူအပူၤစ့ၢ်ကီး, ပကမ့ၢ်ပှၤသ့ၣ်တဖၣ်လၢအဲၣ်နၤပျံၤနၤပာ်ဒိၣ်နၤလၢပတၢ်အိၣ်မူပူၤကိးဒံနီၢ်ဂၤဒဲး, ဒီးကစၢ်ကဟ့ၣ်ထီၣ်တၢ်ဆိၣ်ဂ့ၤဆိၣ်ဝါအကျဲ, ဒီးမုၢ်တနံၤန့ၣ် ပကက့ၤအိၣ်ဘၣ်က့ၤဆူပဒူပသဝီပတၢ်အိၣ်ဆိး တၢ်အိၣ်တၢ်ဆိးဒၣ်ဝဲအလီၢ် သးကညီၤဆိၣ်ဂ့ၤဒီးမၤစၢၤန့ၣ်တက့ၢ်. ပတၢ်အိၣ်တၢ်ဆိးပဟံၣ်ပဃီ ပသရိာ်စိမိၤလၢအိၣ်တ့ၢ်လၢဒူသဝီပူၤသ့ၣ်တဖၣ်စ့ၢ်ကီး, ကစၢ်ကအံးထွဲကွၢ်ထွဲ သုတကဲထီၣ်တၢ်ကီတၢ်ဟးဂူာ်ဟးဂီၤတဂ့ၤအဂီၢ် ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ လၢပတၢ်ဟဲအိၣ်ဟဲဆိးလၢဖဲအံၤအပူၤ ပှၤလၢဖီဒီးအီၣ်တ့ၤအီၣ်ပှၤသ့ၣ်တဖၣ် ဖီဒီးအီၣ်တ့ၤအီၣ်န့ၢ်ပှၤကသူမ့ၤသ့ၣ်တဖၣ်စ့ၢ်ကီး ကစၢ်သးဘိဆိၣ်ဂ့ၤဆိၣ်ဝါအီၤ, စးထီၣ်လၢပဖံကၠိခိၣ်ဒီးဖိမုၣ်ဖိခွါ ဒီးပှၤလၢဖံးသကိးမၤသကိးတၢ်ကိးဒံနီၢ်ဂၤဒဲး, ကပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ ခီဖျိလၢအဝဲသ့ၣ်တဖၣ်ဟ့ၣ်လီၤအသးနီၢ်နီၢ်အဃိသတးန့ၣ်လီၤ. တၢ်တိာ်တၢ်မုၢ်လၢ်ခဲလၢာ်ခဲဆ့ ကစၢ်ကမၤလၢပှဲၤဘၣ်န့ၢ်အီၤဆးဘၣ်ဆး, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤ, ဒီးကစၢ်ကပာ်ထီၣ်အမဲာ်လၢအဝဲသ့ၣ်တဖၣ်အလိၤကိးဒံနီၢ်ဂၤဒဲး, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပၢ်သးဘိယွၤအိၣ်လၢမူခိၣ်ဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤ ပဝဲဒၣ်မိၢ်တၢ်အိၣ်ဖှိၣ်တဖုအံၤန့ၣ် ပအိၣ်စ့ၢ်ကီးဒီးတၢ်ဒုၣ်တၢ်အီၣ်ဃ့ဘါထုကဖၣ်န့ၣ်လီၤ. ပၢ်သးဘိယွၤကအိၣ်ဒီးပှၤ တၢ်ရဲၣ်တၢ်ကျဲၤတပတီၢ်ဘၣ်တပတီၢ်န့ၣ် ကစၢ်ယွၤကဆိၣ်ဂ့ၤပှၤ ကစၢ်ယွၤကလဲၤဃုာ်တၢ်ဒီးပှၤ, ဒီးဒ်န့ၣ်အသိး ပဝဲလၢပကနုာ်လီၤဆူတၢ်ဒုၣ်တၢ်အီၣ်ဃ့ဘါထုကဖၣ်ကိးဒံနီၢ်ဂၤဒဲး, ပကမ့ၢ်ပှၤသ့ၣ်တဖၣ်လၢ ထုလီၤဖးကွံာ်ပသးဒီးဟီၣ်ခိၣ်, ဒီးပကပာ်စီဆှံထီၣ်ဘၣ်ပသး, ဒီးပကနၢ်ဟူဘၣ်ကစၢ်ယွၤအကလုၢ်ကထါလၢလၢပှဲၤပှဲၤ ဒီးပကတိၢ်န့ၢ်ဖံးဃာ်အီၤဒီးစိာ်မူအီၤလၢပတၢ်အိၣ်မူပူၤ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပှၤလၢကဟံးန့ၢ်မူဒါတၢ်ရဲၣ်တၢ်ကျဲၤတဂၤဘၣ်တဂၤစ့ၢ်ကီး, ကစၢ်ကဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢပှဲၤအဂီၢ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလၢပမိၢ်တၢ်အိၣ်ဖှိၣ်တဖုအံၤအပူၤ, ပှၤလၢဖံးသကိးမၤသကိးတၢ် စးထီၣ်လၢနဲၣ်ရွဲၣ်မ့ၢ်ဂ့ၤ, တၢ်အိၣ်ဖှိၣ်သးပှၢ်မ့ၢ်ဂ့ၤ, တၢ်အိၣ်ဖှိၣ်ဖိစၢၤမ့ၢ်ဂ့ၤ, ဒီးပှၤလၢဖံးသကိးမၤသကိးတၢ်လၢတၢ်မၢဖိကိးဒံနီၢ်ဂၤဒဲးမ့ၢ်ဂ့ၤ, ကစၢ်သးဘိယွၤဆိၣ်ဂ့ၤဆိၣ်ဝါအီၤ, ခီဖျိလၢအဲၣ်တ့ၢ်လံနၤဒီး မၤတ့ၢ်လံနတၢ်သးခုကစီၣ်တၢ်ဖံးတၢ်မၤအသိး, တၢ်တိာ်တၢ်မုၢ်လၢ်ခဲလၢာ်ခဲဆ့ ကစၢ်ယွၤကမၤလၢပှဲၤဘၣ်န့ၢ်အဝဲသ့ၣ်တဖၣ်, ကစၢ်ယွၤကလူလီၤရၤလီၤဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲးအဂီၢ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးတနံၤညါအံၤ သးအိၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်ပှၤလၢချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢချုးန့ၢ်ဝဲဒၣ်နံၣ်သးခုသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤဧၢ, အဝဲသ့ၣ်တဖၣ်ကသူၣ်ဖှံသးညီဘၣ်ဝဲ, ဒ်န့ၣ်အသိးကပှဲၤစ့ၢ်ကီးဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢပှဲၤ, အဝဲသ့ၣ်တၢ်တိာ်တၢ်မုၢ်လၢ်သ့ၣ်တဖၣ် ကစၢ်သးဘိကမၤလၢပှဲၤဘၣ်အဂီၢ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပသးအိၣ်ဃ့သကွံာ်ကညးစ့ၢ်ကီးဒၣ်လၢ ပဒီပုၢ်ဝဲၢ် ဒီးပပှၤကလုာ်လၢ လဲၤအိၣ်လဲၤဆိးဝဲဒၣ်လၢပှၤထံပှၤကီၢ်လၢထံဂၤကီၢ်ဂၤသ့ၣ်တဖၣ်, လၢကီၢ်ချၢသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ်, ကပှဲၤစ့ၢ်ကီးဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ လၢတၢ်ဖံးတၢ်မၤ အပူၤ ကစၢ်သးဘိယွၤကဆိၣ်ဂ့ၤဆိၣ်ဝါအီၤ, ကမ့ၢ်စ့ၢ်ကီးနဖိမုၣ်ဖိခွါသ့ၣ်တဖၣ်လၢအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပပှၤကလုာ်လၢလဲၤအိၣ်လၢထံဂၤကီၢ်ဂၤလၢကီၢ်ချၢသ့ၣ်တဖၣ် သူၣ်ဘီၣ်သးစၢ်သ့ၣ်တဖၣ် အဝဲသ့ၣ်တဖၣ် ကသ့မ့ၢ်ပှၤသ့ၣ်တဖၣ်လၢမၤလိသ့က့ၤအသးလၢကညီကျိာ် ဒီးကတိၤက့ၤအကျိာ်ကဘၣ်အဂီၢ်ပၢ်ဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်သးဘိယွၤအိၣ်လၢမူခိၣ်ဧၢ, သးအိၣ်ဃ့သူၣ်က့ညါစ့ၢ်ကီးတၢ်လၢမုၣ်ကမဲဖိဃဲသ့ၣ်တဖၣ်အဂီၢ်န့ၣ်လီၤ. ပၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးဒ်မုၣ်ကမဲဖိဃဲသ့ၣ်တဖၣ်အံၤ, ဆၣ်ကူၣ်ဒီးအီၤ လဲၤဃုာ်တၢ်ဒီးအီၤ, တၢ်ကီတၢ်ခဲလၢအဝဲသ့ၣ်တဖၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်အပူၤ, ကစၢ်သးဘိယွၤဧၢ, အဝဲသ့ၣ်ကလဲၤခီဖျိဝဲဒၣ်ကန့ၢ်လၢကစၢ်ယွၤအဂံၢ်ဘါ, ဒီးကစၢ်ယွၤကလူလီၤရၤလီၤဘၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, လၢမုၢ်ဂီၤကတီၢ်နၣ်ရံၣ်အံၤ, ပဟဲဘူၣ်ထီၣ်ဘါထီၣ်နၤလၢဆဲးကျိးနံၣ်ထီၣ်မ့ၢ်ဂ့ၤ, ဒီးလၢမဲာ်သကိးမဲာ်သ့ၣ်တဖၣ်မ့ၢ်ဂ့ၤ, လၢပတၢ်လုၢ်ဟံၣ်အပူၤမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤပှၤ, ခီဖျိလၢပသုးဘူးပသးဆူကစၢ်ယွၤအခီၣ်ထံးမဲာ်ညါအဃိန့ၣ်ဒီး, ကစၢ်ယွၤကဟ့ၣ်ဒံးပှၤသးတၢ်ဂံၢ်တၢ်ဘါလၢလၢပှဲၤပတၢ်မိၣ်န့ၢ်သးလီသ့ၣ်တဖၣ်စ့ၢ်ကီး, ကစၢ်ကမၤလၢပှဲၤဘၣ်စ့ၢ်ကီး, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, တနံၤမဲာ်ညါအံၤ, ပတၢ်အိၣ်မူ ပနီၢ်ခိနီၢ်သး ပဒိးပၢလီၤလၢကစၢ်ယွၤအစုပူၤလီၤ. ကစၢ်ယွၤဧၢ, အံးထွဲကွၢ်ထွဲပှၤ, ဘိၣ်ဘံထီၣ်ပှၤလၢနသးမုၢ်စီဆှံန့ၣ်တက့ၢ်. ကစၢ်သးဘိယွၤဧၢ, မုၢ်ဂီၤကတီၢ်နၣ်ရံၣ်အံၤ, ပဃ့ထီၣ်ကိးထီၣ်နၤသ့ၣ်တဖၣ်အံၤ, ကစၢ်ယွၤအိၣ်လၢလီၤထီၣ်ထီ ဒီးကစၢ်ထံၣ်သ့ၣ်ညါခဲလၢာ်လီၤ. ကစၢ်ယွၤဧၢ, တၢ်လၢပဃ့ထီၣ်ကိးထီၣ်နၤလၢကတီၢ်နၣ်ရံၣ်အံၤမ့ၢ်ဂ့ၤ, ဒီးတၢ်လၢပတဃ့ဒီးအိၣ်လီၤတဲာ်သ့ၣ်တဖၣ်မ့ၢ်ဂ့ၤန့ၣ်, ကစၢ်ဧၢ, နကမၤလၢပှဲၤဘၣ်စ့ၢ်ကီးန့ၣ်တက့ၢ်. ဃ့တၢ်လၢကစၢ်န့ၣ် တမ့ၢ်လၢပမံၤဒီးပတၢ်တီတၢ်လိၤဒီးပတၢ်ဂ့ၤတၢ်ဝါဘၣ်. ထဲဒၣ်လၢနဖိသးဘိယ့ၣ်ၡူးခရံာ်အမံၤအဃိန့ၣ်လီၤ. ပၢ်ယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. ကိၣ်ပၢ်ဧၢ, မ်နမံၤကဘၣ်တၢ်ပာ်စီဆှံအီၤန့ၣ်တက့ၢ်. နဘီနမုၢ်န့ၣ် မ်အဟဲန့ၣ်တက့ၢ်. ဒ်လၢမူခိၣ်အသိးန့ၣ်, မ်တၢ်ကမၤအသးလၢဟီၣ်ခိၣ်ချၢအံၤစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်ဆါန့ၣ်တက့ၢ်. ပျၢ်လၢ်ပကမၣ် ဒ်ပျၢ်ကွံာ်ပှၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီဧိၤမုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်ဃၣ်လီၤ. အၤမ့ၣ်. ဆူနပသးခိၣ်ကျၢၢ်ထီၣ်မဲာ်, လၢနပတၢ်ပာ်ဆၢဟဲဝဲ, လၢတၢ်အိၣ်ဆိးအလီၢ်လၢပူၤ, ပမ့ၢ်ထံၣ်ဒီးကစၢ်ယွၤဂၤ, တၢ်ဒိးစၢ်ဂၤ, လၢတၢ်မုၢ်လၢ်, ပလၢပလဲၤကတိၤမ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး တၢ်လၢတၢ်ပှဲၤ, လၢယွၤဒုးလၢဒုးပှဲၤဝဲဒၣ်ခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, တနံၤညါအံၤခီဖျိလၢပအိၣ်ဒီးမုၢ်နံၤလီၤဆီ လၢကစၢ်ကတိၤတၢ်ဒီးပှၤ, လၢပကမူဒံးကစၢ်အကလုၢ်ကထါအသိးတကးဒံးဘၣ်, ပကအိၣ်လၢကစၢ်အပူၤ ဒီးကစၢ်ကဆှၢပှၤ, ဒီးပကမၤနၢၤဃုာ်တၢ်ဒီးအီၤ, ကစၢ်တၢ်ဆိၣ်ဂ့ၤကလီၤဘၣ်လၢတနံၤအံၤသရၣ်သရၣ်မုၣ်သ့ၣ်တဖၣ် လၢတီခိၣ်ရိၣ်မဲပှၤ ဃုာ်ဒီးတၢ်ကဟုကယာ်ကၠိဒီးသရၣ်သရၣ်မုၣ်သ့ၣ်တဖၣ်တကးဒံးဘၣ်, ကစၢ်ဖိမုၣ်ဖိခွါလၢအိၣ်လၢသရိာ်စိမိၤပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, ပှၤဘၣ်ဆူးဘၣ်ဆါသ့ၣ်တဖၣ်အလိၤ, ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်သူၣ်လီၤဘှံးသးလီၤဘှါ, ဒီးကစၢ်ဖိမုၣ်ဖိခွါလၢအိၣ်လၢသးပှၢ်တီၤသ့ၣ်တဖၣ်မ့ၢ်ဂ့ၤ, မိၢ်ပၢ်တီၤသ့ၣ်တဖၣ်မ့ၢ်ဂ့ၤ, သးဖိဆံးသ့ၣ်တဖၣ်မ့ၢ်ဂ့ၤ, ကိးဒံနီၢ်ဂၤဒဲးအလိၤ, ဒီးတနံၤညါအံၤပိာ်ထွဲထီၣ်အခံလၢ တၢ်ဒုၣ်တၢ်အီၣ်တၢ်ထုကဖၣ် တၢ်ရ့လိာ်သးဒီးယွၤ တၢ်ဒိးပၢဒိးဆှၢသးလၢ ကစၢ်ကိးဒံနီၢ်ဂၤဒဲးအလိၤ, ဒီးစဲးဖီကဟၣ်ဒီးပှၤလၢအမၤသကိးတၢ်ကိးဒံနီၢ်ဂၤဒဲးအလိၤ, ပှၤလၢကဟ့ၣ်ခီဟ့ၣ်နီၤတၢ်ကိးဒံနီၢ်ဂၤဒဲးအလိၤ, ပဝဲတဂၤဘၣ်တဂၤလၢတၢ်အိၣ်မူလၢအပၢၢ်ဒံးထံကလဲၤဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. ပကပိာ်ထွဲလီၤခံတဆီဘၣ်တဆီန့ၣ်လီၤ. ဒီးတဂီၤညါအံၤ ပစံးဘျုးကစၢ်ယွၤ ဒိၣ်မးလၢပအိၣ်ဒီးတၢ်ခဲက့ၤအကၠိ သရၣ်သရၣ်မုၣ်သ့ၣ်တဖၣ်, ဃုာ်ဒီးပကၠိဖိသ့ၣ်တဖၣ်လၢတၢ်မၤသကိးတၢ်, ဃုာ်ဒီးမၤသရၣ်မုၣ်ဟဲဆၢ လၢအဒ့န့ၣ် လၢအတီကရၢၢ်မဲာ်ပှၤလၢတၢ်ပလီၢ်ဆ့ၣ်နီၤ, ဃုာ်ဒီးပုၢ်ဒ့မုၣ်ဖိ ဘျ့မဆံး လၢအဝဲလံာ်ဒံးပှၤတၢ်သူၣ်ဝံၣ်သးဆၢန့ၣ်လီၤ. ပကသးဝံၣ်တၢ်တယုၢ်ခံယုၢ် မ့ၢ်ဝံၤဒီး morning devotion ပှၤလၢကတီကရၢၢ်မဲာ်ပှၤ မ့ၢ်ဝဲဒၣ် ပတံၤသရၣ်ဒဲမူဒံ, ဒီးပမ့ၢ်အိၣ်ဘှံးအီၤန့ၣ် ပကအိၣ်ဘှံးလီၤလၢ Bible study ဝံၤမး ပကအိၣ်ဘှံးက့ၤတစဲးဖိ, ဒီးကဟဲပိာ်ခံဒီး တနံၤညါတၢ်သိၣ်လိတၢန့ၣ် ပှၤလၢကတီကရၢၢ်မဲာ်န့ၢ်ပှၤန့ၣ် မ့ၢ်ဒၣ်သရၣ်မူၡံအါ ဖဲနၣ်ရံၣ် 10 ဆၢကတီၢ်, 12 နၣ်ရံၣ်တၢ်ဘူၣ်တၢ်ဘါ, ပအိၣ်ဒီးပဝဲသရၣ်ဖီထူလူ လၢကတီကရၢၢ်မဲာ်န့ၢ်ပှၤ လၢ 12 နၣ်ရံၣ်တၢ်ဘါ, ဟါခီ 2 နၣ်ရံၣ် တၢ်သိၣ်လိကအိၣ်ဝဲဒၣ်လၢ ပသရၣ်ဒိၣ်ၡ့သးဝဲဒၣ်ကတီကရၢၢ်မဲာ်ပှၤ, ဒီးတကးဒံးဘၣ် ဟါခီ 3 နၣ်ရံၣ်တခီဒီးတုၤလၢ 5 နၣ်ရံၣ်ဒ်မ့ၢ်ဒၣ်တၢ်ပာ်စီဆှံသး, ဒီးပှၤလၢကတီကရၢၢ်မဲာ်ဒ်မ့ၢ်ဒၣ်ပတံၤသရၣ်သးဒ် ဒီးဒူၣ်ဖိထၢဖိသ့ၣ်တဖၣ် ဒီးပသးခုတဂီၤညါ ပထံၣ်ဘၣ်ဖုဖိကစၢၢ်ပာ် Good morning ဖု သးခုဒိၣ်မးလၢထံၣ်ဘၣ်နၤ, 88 နံၣ် ဟဲဒုးတၢ်အီၣ် ပဖုစတဲထူပာ်, သးခုဒိၣ်မး. အဃိန့ၣ် ပကသးဝံၣ်တၢ်သးဝံၣ်တယုၢ်ခံယုၢ်, ဒီးပဝဲသ့ၣ်တဖၣ် တဂီၤညါအံၤန့ၣ် ပကလဲၤဝဲဒၣ်ဆူ morning devotion, က morning devotion ဒ်ပအးလီၤလၢပတံၤဒဲး ဒီးသရၣ်သရၣ်မုၣ်သ့ၣ်တဖၣ်လၢကတီကရၢၢ်မဲာ်ပှၤအစုပူၤန့ၣ်လီၤ. အဃိန့ၣ် အခဲအံၤ ပဝဲသ့ၣ်တဖၣ် တၢ်သးဝံၣ်လၢပကသးဝံၣ် ဒီးပုၢ်ဒ့မုၣ်, ပပုၢ်ဒ့မုၣ်မ့ၢ်ဃုန့ၢ်ပှၤတၢ်သးဝံၣ်စ့ၢ်ကီးတဘိဘိ ကွၢ်လၢအထိန့ၢ်ပှၤတဘိဘိ, ပကသးဝံၣ်ဝဲလၢတၢ်မၤလၤကပီၤက့ၤကစၢ်ယွၤန့ၣ်လီၤ. စံးဘျုးဘၣ်စ့ၢ်ကီး ပမၤ Bradley မိၢ်ပထံၣ်ဘၣ်အီၤ, အန့ၣ်နီၢ်လူပထံၣ်ဘၣ်အီၤ, ကတူပထံၣ်ဘၣ်အီၤ, ဒီးတကးဒံးဘၣ် ဒီပုၢ်ဝဲၢ်သ့ၣ်တဖၣ် လၢ ပကလဲၤသကိးလၢတနံၤအံၤတၢ်ဒုးတၢ်အီၣ်တၢ်ထုကဖၣ်, သးခုဒီးတူၢ်လိာ်ဘၣ်ပှၤကိးဂၤဒဲး, ဒီးမ့ၢ်စ့ၢ်ကီးတၢ်လိၣ်နီၢ်နီၢ်တခါ လၢပဝဲသ့ၣ်တဖၣ်ပကဟံးန့ၢ်သကိးသး, တၢ်စိတၢ်ကမီၤလၢပကလဲၤသကိးတၢ် မ့ၢ်က့ၤဆိကမိၣ်ဒ်ကၢ်ဖးဒိၣ်နီၤ, လၢပသ့ၣ်ဒီလါ 30 သီ 30, 31 သီ, ဘၣ်ဆၣ်တၢ်ဆၢကတီၢ်တဂီၤဖိတနံၤဖိ ပကဟ့ၣ်က့ၤကစၢ်ယွၤလၢ အဆိကတၢၢ်တနွံန့ၣ် တဘျီဘျီပဘၣ်ထဲးဂံၢ်ထဲးဘါမနုၤ ဒီးအန့ၣ်တၢ်မၤပသးဝံၣ်ဝဲဒၣ် ခဲလၢာ်ဟ့ၣ်လံဘူးဒံး, ဒီးန့ၣ် တဘၣ်သံတဲလၢခဲလၢာ်ဟ့ၣ်လံ, 12 နၣ်ရံၣ်ဖိဒၣ်လဲာ်တနီၤနီၤန့ၣ် မၤတချုးဘၣ်အဃိန့ၣ် တနံၤညါအံၤပဝဲသ့ၣ်တဖၣ် ပသးပလီၢ်ကစၢ်ယွၤတဘျီဝံၤတဘျီဒ်တဖျဲးဘၣ်. အဃိန့ၣ်ဟ့ၣ်လံခဲလၢာ်လံဒၣ်လဲာ်, တမ့ၢ်မးနတၢ်နီတခါန့ၣ်, မ့ၢ်ဒၣ်ကစၢ်ယွၤတၢ်ခဲလၢာ်ခဲဆ့အဃိန့ၣ် တနံၤအံၤ ပကသးဝံၣ်ဆူတၢ်သးဝံၣ် တယုၢ်ခံယုၢ်ဒီး ကလဲၤလၢ morning devotion မၤမူထီၣ်ယၤ, မၤမူထီၣ်ယၤ. မၤမူထီၣ်ပှၤဂီၢ်မုၢ် ဒ်ပှၤစီဆှံမူခိၣ်ကလူးအသိး တနံၤညါဒ်ပဝဲသ့ၣ်တဖၣ်ဒီး ပမ့ၢ်ယွၤပှၤစီဆှံလၢကစၢ်ယွၤသ့စီပှံာ်ပှၤ ဒ်တၢ်ဟိဆၢန့ၢ်ထံအသိး, အဃိန့ၣ် စီၤဒၤဝံးန့ၣ် ဖျဲးမးဖျဲးလီၤ အဝဲဒၣ်သ့ၣ်ညါဝဲဒၣ် ဆၣ်ဖိကီၢ်ဖိသ့ၣ်တဖၣ် တၢ်အဝဲဘၣ်ဃ့ၢ်လၢပှၢ်ပူၤတဆံးလီၤစ့ၢ်ဒီး အဝဲဒၣ်နၢ်ပၢၢ်ဒၣ် ဆၣ်ဖိကီၢ်ဖိသ့ၣ်တဖၣ် တၢ်လၢတၢ်ဟိန့ၣ် တဲဝဲဒၣ် နမ့ၢ်ခးဘၣ်အီၤမ့ၢ်ဂ့ၤ မ့ၢ်ဘၣ်ဒိဘၣ်ထံးတခါခါဂ့ၤန့ၣ် နလဲၤခီၣ်စးလၢထံကျိ, အဝဲဒၣ်ဟဲ အိၣ်ဒၣ်လၢထံကျိန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် တနံၤညါအံၤ ပကလုာ်ဖိဒီး တနီၤနီၤဒ်ဘၣ်လၢ ဒ်သိးပတံၤသရၣ်ဒိၣ်အၢဒီးညိၣ်တဲ အဝဲပကလုာ်န့ၣ်က့ၤဘၣ်လၢအလီၤဘၣ်အံၤမဲာ်ညါဒၣ် ပသးဝံၣ်တၢ် ပဝဲန့ၣ်မ့ၢ်ဒၣ် ပှၤသးဝံၣ်တၢ်စဲးနီၤသ့ၣ်တဖၣ်လီၤ. အဃိန့ၣ် ပဝဲသ့ၣ်တဖၣ်က့ၤတနီၤနီၤကဘၣ်လၢအလီၤဘၣ် အရေးတကြီးဘၣ်, အရေးကြီးလၢပဝဲသ့ၣ်တဖၣ် ပကစၢ်ယွၤလၢပစံးထီၣ်ပတြၢၤန့ၣ်တအိၣ်လၢတၢ်အလီၤနီတဘျီဘၣ်, အဝဲဒၣ်ပာ်ထီၣ်ထီတၢ်ပှၤ ဒီဘိတဘိယူၢ်ဃီန့ၣ်လီၤ. အဃိန့ၣ် ပတံၤသရၣ်ဖီတု အဝဲသးအံးထွဲနၤမုာ်မၤမုာ်ဒီး မ့ၢ်ပတံၤဒဲဒ်အဝဲဒ်ဟးမိၣ်နံၤသမါ အဝဲဒ်ကွၢ်လၢနသးဝံၣ်န့ၣ် ပိာ်နခံခဲလၢာ်ခဲဆ့ နာ်က့ပသးခု လၢပဝဲသ့ၣ်တဖၣ် ကလုာ်မုာ်ဂ့ၤ တမုာ်ဂ့ၤ ပကစၢ်ယွၤအမုာ် လၢပဝဲသ့ၣ်တဖၣ် ပစံးထီၣ်ပတြၢၤဒ်မ့ၢ်တၢ်လၢအမၤမုာ်ပသးလီၤ. အဃိန့ၣ် တနံၤအံၤပသးခု လၢပကစံးထီၣ်ပတြၢၤမၤလၤကပီၤသကိးကစၢ်ယွၤ လၢမၤမူထီၣ်ပှၤ မၤမူထီၣ်ပှၤ, မၤမူထီၣ်ယၤ, မၤမူထီၣ်ယၤ. ကဲ က့ၤမၤက့ၤတဘျီနီၤ, မ့ၢ်ပသးပ့ၤနီၣ်ဘျီခဲသီၣ်လီၤယၤတဂၤ. မၤလီၤတစဲး, မၤမူထီၣ်ယၤ, ကဲမၤကဲကဲ, မၤမူထီၣ်ယၤ, မၤမူထီၣ်ယၤပှၤ, မၤမူထီၣ် ပှၤဂီၢ်မုၢ်, မ့ၢ်ပှၤစီဆှံ မူခိၣ်ကလုၢ်အသိး, ဒ်တၢ်ဟိဆၢန့ၢ်ထံအသိး, သီလီၤ. မၤမူထီၣ်ယၤ, မၤမူထီၣ်ပှၤ, မၤမူထီၣ် ပှၤဂီၢ်မုၢ်, မ့ၢ်ပှၤစီဆှံ မူခိၣ်ကလုၢ်အသိး, ဒ်တၢ်ဟိဆၢန့ၢ်ထံအသိး, ကပျီထီၣ်ယွၤသးစီဆှံ, ကပျီထီၣ်တၢ်စိကမီၤ, နီၣ်ထီၣ်ထီၣ်ကွံာ်တၢ်အၢတၢ်ခံခဲလၢာ်, မျးကယၤပှဲၤပှဲၤမၤတၢ်, လၢယွၤလၤကပီၤကဖျါ, မၤမူထီၣ် မၤမူထီၣ် ယပှၤဂီၢ်မုၢ်, ကပျီထီၣ်ယွၤသးစီဆှံ, ကပျီထီၣ်တၢ်စိကမီၤ, နီၣ်ထီၣ်ထီၣ်ကွံာ်တၢ်အၢတၢ်ခံခဲလၢာ်, မျးကယၤပှဲၤပှဲၤမၤတၢ်, လၢယွၤလၤကပီၤကဖျါ, မၤမူထီၣ် မၤမူထီၣ် ယွၤပှၤဂီၢ်မုၢ်. ပှၤလၢအသးစီဆှံမ့ၢ်အိၣ်ကပျီထီၣ်, အဂံၢ်ဆူၣ်ဘါဆူၣ်ထီဘိလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ်လၢပပူၤန့ၣ် တၢ်ဂၤသုတကပျီတဂ့ၤ, အါတက့ၢ်ဝဲပတၢ်ကပျီလၢတၢ်သူၣ်ဒိၣ်သးဒိၣ်အီၤ. အဃိန့ၣ် တနံၤအံၤတၢ်လၢကဘၣ်ကပျီထီၣ်မ့ၢ်ဒၣ် ယွၤသးစီဆှံ လၢပဝဲသ့ၣ်တဖၣ် အဂ့ၢ်ဒ်လဲၣ်, တၢ်ဆၢကတီၢ်လၢပဝဲသ့ၣ်တဖၣ်ပဂီၢ် တအိၣ်လၢပစုပူၤဘၣ်. အဃိတနံၤအံၤတၢ်အိၣ်မူလၢပအိၣ်မူဘၣ်န့ၣ် မ့ၢ်ဒၣ်ကစၢ်ယွၤအလၤကပီၤအဂီၢ်လီၤ. အဃိန့ၣ် တနံၤအံၤတနံၤတနံၤ မ်သးစီဆှံ အမ့ၣ်အူကပျီထီၣ်လၢပပူၤဒီးပှၤထံၣ်ပှၤ, ဒီးပှၤကပျၢၤဘၣ်စ့ၢ်ကီး ယွၤအတၢ်အိၣ်မူ လၢအိၣ်ဖျါဝဲဒၣ်လၢပပူၤန့ၣ်တက့ၢ်. မၤတဘျီခံဘျီ, ဒီးပတၢ်တဘၣ်ဂ့ၤန့ၣ်လီၤ. တသီၣ်ကနၣ်ဒံး, မ့ၢ်ဘၣ်ကနၣ်ဒံး က ကမုာ်ဖးဒိၣ်နီၤ. မၤတဘျီဒ်, မၤမုာ်ထီၣ်ယၤ, မၤမုာ်ထီၣ်ပှၤ, မၤမုာ်ထီၣ် ပှၤဂီၢ်မုၢ်, မ့ၢ်ပှၤစီဆှံ မုၣ်ကီၤကလုၢ်အသိး, ဒ်တၢ်အိၣ်ဆၢန့ၢ်ထံအသိး, သီလီၤ. မၤမုာ်ထီၣ်ယၤ, မၤမုာ်ထီၣ်ပှၤ, မၤမုာ်ထီၣ် ပှၤဂီၢ်မုၢ်, မ့ၢ်ပှၤစီဆှံ မုၣ်ကီၤကလုၢ်အသိး, ဒ်တၢ်အိၣ်ဆၢန့ၢ်ထံအသိး, ကပျီထီၣ်ယၤသးစီဆှံ, ကပျီထီၣ်တၢ်စိကမီၤ, နီၣ်ထီၣ်ဟီထီၣ်ကွံာ်တၢ်အၢတၢ်ခံခဲလၢာ်, ဘျးကယီၤပှဲၤပှဲၤမၤတၢ်, လၢယွၤလၢကပီၤကဖျါ, မၤမုာ်ထီၣ် မၤမုာ်ထီၣ် ယွၤပှၤဂီၢ်မုၢ်. မၤဂ့ၤတဘၣ် မၤမုာ်ထီၣ်ပှၤ, မၤမုာ်ထီၣ်ယၤ, မၤမုာ်ထီၣ်ပှၤ, မၤမုာ်ထီၣ် ပှၤဂီၢ်မုၢ်, မ့ၢ်ပှၤစီဆှံ မုၣ်ကီၤကလုၢ်အသိး, ဒ်တၢ်အိၣ်ဆၢန့ၢ်ထံအသိး, ကပျီထီၣ်ယၤသး ကပျီထီၣ်ယၤသးစီဆှံ, ကပျီထီၣ်တၢ်စိကမီၤ, နီၣ်ထီၣ်ဟီထီၣ်ကွံာ်တၢ်အၢတၢ်ခံခဲလၢာ်, ဘျးကယၤပှဲၤပှဲၤမၤတၢ်, လၢယွၤလၢကပီၤကဖျါ, မၤမုာ်ထီၣ် မၤမုာ်ထီၣ် ယွၤပှၤဂီၢ်မုၢ်, ကပျီထီၣ် ကပျီထီၣ်ယၤသးစီဆှံ, ကပျီထီၣ်တၢ်စိကမီၤ, နီၣ်ထီၣ်ဟီထီၣ်ကွံာ်တၢ်အၢတၢ်ခံခဲလၢာ်, ဘျးကယၤပှဲၤပှဲၤမၤတၢ်, လၢယွၤလၢကပီၤကဖျါ, မၤမုာ်ထီၣ် မၤမုာ်ထီၣ် ယွၤပှၤဂီၢ်မုၢ်, ဘျးကယၤပှဲၤပှဲၤမၤတၢ်, ဘျးကယၤပှဲၤပှဲၤမၤတၢ်, လၢယွၤလၢကပီၤကဖျါ, မၤမုာ်ထီၣ် မၤမုာ်ထီၣ် ယွၤပှၤဂီၢ်မုၢ်. တၢ်ဒ်တၢ်ပျီကတၢၢ် ဘျးကယၤပှဲၤပှဲၤမၤတၢ်လီၤ. အဃိန့ၣ် ပဝဲသ့ၣ်တဖၣ် တနံၤညါအံၤ ပစံးဘျုးကစၢ်ယွၤ, ဒီးပသးခု ပသးဂ့ၤတဂီၢ် လီၤဖဲလီၤက့ၤတၢ်ဆၢကတီၢ် လၢပတံၤသရၣ်ဒဲ ဒီးပှၤလၢကမၤသကိးတၢ်သ့ၣ်တဖၣ်စုပူၤလီၤ. ယသ့ၣ်နီၣ်ထီၣ်ပတံၤ တကံဒိၣ်, တကံဒိၣ်စ့ၢ်လၢလၢၢ်ဒိၣ်, ဒီးသရၣ်ဒိၣ်ကဲဘျုးမူပှၤကွဲးလၢ Malaysia လၢဘါယွၤလၢတၢ်အိၣ်ဖှိၣ်တဖု ပှၤမၤ praise and worship ပှၤသးဒီးပှၤမၠးစုမၠးကီၢ်ကီဒီး တဲအိၣ်လီၤသးဒီးတကံဒိၣ်ခံဂၤလီၤ. တၢ်ပာ်ဃာ်ပသ့ၣ်သးဆံသးဝဲထဲသးကမၠးဘၣ်. တနံၤညါအံၤပဝဲသ့ၣ်တဖၣ် သးစီဆှံကမၤတၢ်ဂီၤတဘျီန့ၣ် ပဝဲပထံၣ်ယၤခွဲးဘု အဃိန့ၣ် တနံၤညါအံၤကစၢ်ယွၤအသးစီဆှံန့ၣ်မၤတၢ်ဒီးပှၤလၢအအိးထီၣ်ဝဲဒၣ် အသးလၢအဝဲသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ် ပသးက့ၤတဘျီ ဒီးပက့ၤလီၤက့ၤတၢ်ဆၢကတီၢ် လၢ morning devotion လၢပတံၤဒဲ ဒီး ဒီးပှၤလၢဘၣ်မူဘၣ်ဒါသ့ၣ်တဖၣ်အစုပူၤလီၤ. ဆ့ၣ်နီၤသးအံၤလီၤ. ဘၣ်ဆၣ်ပကအိးထီၣ်ဝဲဒၣ်ပသးမုၢ်စီဆှံ ဘၣ်မနုၤပတၢ်အိၣ်ဒီး ပဖု 88 နံၣ်တနီၤ, အိၣ်ဒီး 60 ဘျဲၣ်နီၤ အဃိသတး ပကဂဲၤဆၢထၢၣ်ဘျီမး ပတၢ်စံးတပျၢ်ဘၣ်. ပသးစံးထီၣ်ပတြၢၤကစၢ်ယွၤလၢသူၣ်ဒီဖျၢၣ်သးဒီဖျၢၣ်လီၤ. မၤဘျီမၤမူထီၣ်ယၤ, မၤမူထီၣ်ယၤ, မၤမူထီၣ်ယၤ, မၤမူထီၣ်ပှၤ, မၤမူထီၣ် ပှၤဂီၢ်မုၢ် ပှၤစီဆှံ မူခိၣ်ကလုၢ်အသိး, ဒ်တၢ်အိၣ်ဆၢန့ၣ် ထံၣ်အသီလီၤ. မၤမူထီၣ်, မၤမူထီၣ်ယၤ, မၤမူထီၣ်ပှၤ, မၤမူထီၣ် ပှၤဂီၢ်မုၢ် ဒ်ပှၤစီဆှံ မူခိၣ်ကလုၢ်အသိး, ဒ်တၢ်အိၣ်ဆၢန့ၣ် ထံၣ်အသီ ကပျီထီၣ်ယွၤသးစီဆှံ, ကပျီထီၣ်တၢ်စိကမီၤ, နီၣ်ထီၣ်ဟီထီၣ်ကွံာ်တၢ်အၢတၢ်ခံခဲလၢာ်, နီၢ်ကယၤပှဲၤပှဲၤမၤတၢ်, လၢယွၤလီၤကပီၤကဖျါ မၤမူထီၣ်, မၤမူထီၣ် ယွၤပှၤဂီၢ်မုၢ်, ကပျီထီၣ်ယွၤသးစီဆှံ, ကပျီထီၣ်တၢ်စိကမီၤ, နီၣ်ထီၣ်ဟီထီၣ်ကွံာ်တၢ်အၢတၢ်ခံခဲလၢာ်, နီၢ်ကယၤပှဲၤပှဲၤမၤတၢ်, လၢယွၤလီၤကပီၤကဖျါ, မၤမူထီၣ်, မၤမူထီၣ် ယွၤပှၤဂီၢ်မုၢ်, နီၢ်ကယၤပှဲၤပှဲၤ, နီၢ်ကယၤပှဲၤပှဲၤမၤတၢ်, လၢယွၤလီၤကပီၤကဖျါ, မၤမူထီၣ်, မၤမူထီၣ် ယွၤပှၤဂီၢ်မုၢ်. ပခီပၤ ပှၤလၢပကွၢ်လီၤဆ့ၣ်နီၤန့ၣ် ပှၤဒ်မ့ၢ်ဒၣ်သရၣ်မုၣ်ဟဲဆၢန့ၣ်လီၤ. တၢ်ဘျုးဒိၣ်မး မ့ၢ်လီၤက့ၤတၢ်ဆၢကတီၢ် လၢပတံၤသရၣ်ဒဲဒီးတံၤသကိးသ့ၣ်တဖၣ် လၢကတီၢ်ကရမဲ morning devotion န့ၣ်လီၤ. ပကဖးဒိကနၣ်လံာ်စီဆှံတတီၤ, ဒီးပကလဲၤဆူတၢ်ဘူၣ်ထီၣ်ဘါထီၣ်ယွၤန့ၣ်လီၤ. လံာ်ယိၤဟၣ်အဆၢဒိၣ် 14 အဆၢဖိ 1 တုၤလၢ 4. လံာ်ယိၤဟၣ်အဆၢဒိၣ် 14 အဆၢဖိ 1 တုၤလၢ 4. သုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤ ဒီးစူၢ်က့ၤနာ်က့ၤယၤစ့ၢ်ကီးတက့ၢ်. တၢ်အိၣ်အလီၢ်လၢယပၢ်ဟံၣ်ပူၤန့ၣ်အိၣ်အါပူၤလီၤ. မ့တမ့ၢ်ဘၣ်ဒီး ယကစံးဘၣ်တဲဘၣ်တ့ၢ်သုလီၤ. ယလဲၤကတဲာ်ကတီၤသုလီၢ်တပူၤလီၤ. ဒီးယမ့ၢ်လဲၤကတဲာ်ကတီၤသုလီၢ်တပူၤဒီး ယကဟဲက့ၤကဒီးဆူသုအိၣ်လီၤ. ဒီးယကဟံးက့ၤသုဆူယကစၢ်ဒၣ်ယဲအအိၣ်, ဒ်သိးဖဲယအိၣ်လီၢ်န့ၣ် သုကအိၣ်စ့ၢ်ကီးလီၤ. ဒီးဖဲယလဲၤန့ၣ်သုသ့ၣ်ညါ, ဒီးကျဲန့ၣ်သုသ့ၣ်ညါလီၤ. ပကဘါထုကဖၣ်. အိၣ်လၢမူခိၣ်ပၢ်သးဘိယွၤဧၢ, လၢပသးဒီတဖျၢၣ်ညါ ပစံးဘျုးက့ၤနၤန့ၣ်လီၤ. အဂ့ၢ်ဒ်လဲၣ်န့ၣ်ဒီး တနံၤမုၢ်ညါအံၤ ကစၢ်သးဘိယွၤဟ့ၣ်ပှၤတၢ်ခွဲးတၢ်ယာ်, တၢ်ဆၢကတီၢ်သဘျ့ ဒ်သိးဒီးပဃ့ထီၣ်တ့ၢ်လံကစၢ်သးဘိယွၤ, ဒီးတုၤမ့ၢ်တၢ်သ့ၣ်ဆၢဖးကတီၢ်တုၤအိၣ်ဝဲန့ၣ်ဒီး ပချုးန့ၢ်ဘၣ်ပဝဲပှဲၤမးဒီးကစၢ်သးဘိယွၤအဘျုးအဖှိၣ်, တၢ်ဆိၣ်ဂ့ၤဆိၣ်ဝါလီၤလိၢ်လီၤလးအဃိဒီး ပစံးဘျုးက့ၤကစၢ်သးဘိယွၤလၢပသးဒီတဖျၢၣ်ညါန့ၣ်လီၤ. ဆိကတၢၢ်ပျၢ်ကွံာ်ပတၢ်ဂံၢ်စၢ်ဘါစၢ်တဖၣ် လၢအတြီဘၣ်ကစၢ်သးဘိယွၤတၢ်ဆိၣ်ဂ့ၤအကျဲကိးမံၤဒဲး, ဒီးဟဲလီၤအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်တကတီၢ်ညါအံၤ, ကယဲၢ်မ့ၢ်ကစၢ်ကလုၢ်ကထါတၢ်မ့ၢ်တၢ်တီလၢကဘၣ်တၢ်စံးထီၣ်ရၤလီၤအီၤ, ခီဖျိလၢကစၢ်သးဘိယွၤအဖိခွါမ့ၢ်ဂ့ၤ, တၢ်သးဝံၣ်စံးထီၣ်ပတြၢၤကစၢ်သးဘိယွၤ တၢ်ထုကဖၣ်သကွံၢ်ကညးခဲလၢာ်, ကမ့ၢ်တၢ်လုၢ်မူစီဆှံလၢအထုးထီၣ်ဘၣ်ဆူကစၢ်သးဘိယွၤအအိၣ်န့ၣ် မၤစၢၤဒီးဆိၣ်ဂ့ၤစ့ၢ်ကီးပှၤန့ၣ်တက့ၢ်. ဆိၣ်ဂ့ၤက့ၤပှၤလၢတဂီၤမုၢ်ညါအံၤ ပတၢ်ဘူၣ်ထီၣ်ဘါထီၣ်နၤ, ဒီးပတၢ်ရဲၣ်တၢ်ကျဲၤတကတီၢ်ဘၣ်တကတီၢ် တမံၤဘၣ်တမံၤ, ခဲလၢာ်ခဲဆ့န့ၣ်ဒီး ပဒိးအးလီၤဆူကစၢ်သးဘိယွၤအစုပူၤ, ဒီးပဃ့ကညးလၢကစၢ်သးဘိယွၤကဟဲလီၤအိၣ်ဒီးပှၤန့ၣ်လီၤ. မၤစၢၤက့ၤပှၤန့ၣ်တက့ၢ်. ပျၢ်ကွံာ်ပတၢ်ဂံၢ်စၢ်ဘါစၢ် လၢအတြီဘၣ်ကစၢ်သးဘိယွၤအတၢ်ဆိၣ်ဂ့ၤအကျဲ, ဒီးဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, လၢခရံာ်ကစၢ်မံၤအဃိပဃ့နၤ ပစံးဘျုးနၤ ဒီးပကွဲမုာ်နၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ. ပကဖးဒိကနၣ်လံာ်စီဆှံတတီၤ ဒ်တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. လံာ်မးသဲအဆၢဒိၣ် 18 အဆၢဖိ 7, လံာ်မးသဲအဆၢဒိၣ် 18 အဆၢဖိ 7, မ့ၢ်တၢ်လီၤဃံၤအလီၢ်တဖၣ်ဒီး ပှၤဟီၣ်ခိၣ်ဖိဘၣ်အဖှီၣ်လီၤ. အဂ့ၢ်ဒ်အံၤ, တၢ်လီၤဃံၤအလီၢ်တအိၣ်ဘၣ်ဒီးအိၣ်တသ့ဘၣ်. ဘၣ်ဆၣ်ဒီးပှၤလၢအဒုးအိၣ်ထီၣ်တၢ်လီၤဃံၤအလီၢ်တဂၤန့ၣ် ဘၣ်အဖှီၣ်လီၤ. လံာ်မးသဲအဆၢဒိၣ် 18 အဆၢဖိ 7, မ့ၢ်တၢ်လီၤဃံၤအလီၢ်တဖၣ်ဒီး ပှၤဟီၣ်ခိၣ်ဖိဘၣ်အဖှီၣ်လီၤ. အဂ့ၢ်ဒ်အံၤ, တၢ်လီၤဃံၤအလီၢ်တအိၣ်ဘၣ်ဒီးအိၣ်တသ့ဘၣ်. ဘၣ်ဆၣ်ဒီးပှၤလၢအဒုးအိၣ်ထီၣ်တၢ်လီၤဃံၤအလီၢ်တဂၤန့ၣ် ဘၣ်အဖှီၣ်လီၤ. လၢပဝဲကိးဂၤဒဲးအဂီၢ်န့ၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ယွၤလၢ ထါသးဝံၣ်အသီ 221, ထါသးဝံၣ်အသီ 221, ယ့ၣ်ၡူးပှ့ၤက့ၤယၤ, ယ့ၣ်ၡူးန့ၣ်စံးဘၣ်ယၤ, နဂံၢ်နဘါန့ၣ်စ့ၢ်, ပှၤဂံၢ်စၢ်ဧၢ ဆိးသီတၢ်, ယကမၤစၢၤနၤထီဘိ. ယ့ၣ်ၡူးပှ့ၤက့ၤယၤ, ဒီးယကဲအတၢ်, တၢ်ဒဲးဘးဂီၤဆှုၣ်ကလာ် ခရံာ်သ့က့ၤတုၤအဝါ. ပဃ့ကညးလၢပနီၢ်ဆၢကဆှၢပှၤလၢတၢ်သးဝံၣ်န့ၣ်လီၤ. ယ့ၣ်ၡူးန့ၣ်စံးဘၣ်ယၤ, နဂံၢ်နဘါန့ၣ်စ့ၢ်, ပှၤဂံၢ်စၢ်ဆိးသီတၢ်, ယကမၤစၢၤနၤထီဘိ. ယ့ၣ်ၡူးပှ့ၤက့ၤယၤ, ဒီးယကဲအတၢ်, တၢ်ဒဲးဘးဂီၤဆှုၣ်ကလာ်, ခရံာ် အဆိစံးဘျုးက့ၤကစၢ်ဘျုးဖှိၣ်ဒိၣ်မး လၢကစၢ်ပာ်မူပှၤ ဒီးပအိၣ်သကိးလီၤပသးလၢကစၢ်ယွၤအကလုၢ်ကထါတၢ်မ့ၢ်တၢ် တပာ်အီၤဒ်ဒီးပသးတမုာ်ဘၣ်. ပဒီပုၢ်ဝဲၢ်လၢအတသ့ၣ်ညါဒ်ကစၢ်ယွၤ, ပဒီပုၢ်ဝဲၢ်လၢအတတူၢ်လိာ်ဒ်ကစၢ်ယ့ၣ်ၡူးခရံာ်သ့ၣ်တဖၣ်ဒီး ခီဖျိလၢ တၢ်အဲၣ်အထူအယိာ်ဒီးတၢ်အဲၣ်အဒိၣ်လၢအမ့ၢ်ဝဲဒၣ်ကစၢ်ခရံာ်တအိၣ်လၢအပူၤအဃိဒီး ကူၣ်အၢကူၣ်သီလီၤအသး, ထီဒုၣ်ထီဒါလီၤအသး, အန့ၣ်တပာ်ဒ်ဒီးပသးတမုာ်ဘၣ်. ဘၣ်ဆၣ်တပာ်ပှဲၤလၢပမၤန့ၢ်ကစၢ်ယ့ၣ်ၡူးခရံာ်သ့ၣ်တဖၣ်အဂီၢ်ဒ်ဒီး ပသးမုာ်ပသးခု, အဂ့ၢ်ဒ်လဲၣ်, ဟီၣ်ခိၣ်မ့ၢ်ဒၣ်တစိၢ်တလီၢ်ဖိလၢပဂီၢ်လီၤ. ကစၢ်အံၤန့ၣ်ကတဲာ်ကတီၤဃာ်န့ၢ်ဝဲဒၣ်တၢ်အလၢအပှဲၤလၢမူခိၣ်အသီဒီးဟီၣ်ခိၣ်အသီဝံၤလံ တမ့ၢ်လၢပသးကဘၣ်စၢၢ်ဆၢလၢတၢ်အလီၢ်လံၤလၢပအိၣ်လၢအခဲအံၤဘၣ်. အဝဲအံၤန့ၣ်ပမ့ၢ်ဒၣ်ပှၤတမှံၤလီၤ. ဘၣ်ဆၣ်သနာ်က့ဒီး ပဒီပုၢ်ဝဲၢ်လၢအတသ့ၣ်ညါဒီးအတမၤန့ၢ်ဒ်ခရံာ်သ့ၣ်တဖၣ်အဂီၢ်ဒ်မ့ၢ်တၢ်တမုာ်ဖးဒိၣ်. အဃိဒီးတနံၤညါအံၤ ပကမၤလိသကိးကစၢ်ယွၤအကလုၢ်ကထါ ဒ်ပှၤပၢၤလီၢ်ဆ့ၣ်နီၤဖးဖျါတ့ၢ်ဝဲလၢ မးသဲအဆၢဒိၣ် 18 အဆၢဖိ 7, တၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ်တၢ်ဖီၣ်, မ့မ့ၢ် morning devotion ဘၣ်ဆၣ်သနာ်က့ဒီး ယနၢ်ပၢၢ်လၢတၢ်ဆၢကတီၢ်အါကွၢ်, မ်အကလၢတၢ်ဆၢကတီၢ်ဖုၣ်, စးထီၣ်ပတၢ်ဆၢကတီၢ်အါတစဲးအဃိ ပကမၤကယီကယီနီၤ. တၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ်တၢ်ဖီၣ်နီၤ. ဘၣ်မနုၤအဃိလဲၣ်န့ၣ် ပမ့ၢ်သးကွၢ်လံာ်စီဆှံအဆၢတနီၤန့ၣ် တဲဝဲဒၣ်ကစၢ်ယ့ၣ်ၡူးခရံာ်န့ၣ် ဟဲဟံးကွံာ်ဝဲဒၣ်တၢ်ဖီၣ်တၢ်ယာ်လၢပအိၣ်ဝံၤလံ ဒီးဘၣ်ဆၣ်တနံၤညါအံၤ တၢ်သံကွၢ်အိၣ်ထီၣ်ဝဲဒၣ်လၢ ဘၣ်မနုၤအဃိပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်ဘၣ်ဖီၣ်လဲၣ်. အဃိဒီးတနံၤညါအံၤ ပကမၤလိတၢ်ဂ့ၢ်ဝဲအံၤ ထံထံဆးဆးဒ်လၢပကနၢ်ပၢၢ်အီၤ မ့ၢ်အမ့ၢ်ဒၣ်တၢ်ဖီၣ်နီၤ. အဆိပဃ့တၢ်ဆိၣ်ဂ့ၤ တၢ်ဘၣ်တ့ခဲလၢာ်ကစၢ်ပပၢ်သးဘိ, နကလုၢ်ကထါမ့ၢ်ဝဲဒၣ်တၢ်လၢအစီဝဲဆှံဝဲ, ဒီးမ့ၢ်ဝဲဒၣ်တၢ်လၢအမၤဘျါက့ၤတၢ်ဆါ, ဒီးမ့ၢ်ဝဲဒၣ်တၢ်လၢအစိကမီၤဒိၣ်လီၤ. တုၤပတဲယ့ၣ်ၡူးအမံၤ ဒီးကစၢ်ယွၤအကလုၢ်ကထါတၢ်အၢၣ်လီၤလံာ်စီဆှံပူၤန့ၣ် တၢ်ကဘၣ်ကဲထီၣ်ဝဲဒၣ်သးခဲလၢာ်လီၤ. ဘၣ်ဆၣ်သနာ်က့ဒီး ခီဖျိလၢဖိဂံၢ်စၢ်ဘါစၢ်သ့ၣ်တဖၣ် ရၤလီၤကစၢ်ယွၤအကလုၢ်ကထါဘၣ်ဆၣ် တၢ်ပာ်စီဆှံအသးစှၤ, ကစၢ်ယွၤအကလုၢ်ကထါမ့ၢ်စီဆှံထဲလဲၣ်ဘၣ်ဆၣ် ပှၤလၢအရၤလီၤအနီၣ်ဒီးအပျ့ၤမ့ၢ်တစီဆှံဒီး တၢ်စီဆှံဝဲအံၤဟးထီၣ်ဒီးအစိကမီၤတပာ်လၢၤဘၣ်. ကဲထီၣ်က့ၤတၢ်အတစီတဆှံသ့ၣ်တဖၣ်ဒီး ကဲထီၣ်က့ၤတၢ်ခိၣ်ဆူကနၤအ့လီၤ. အဃိဒီးတနံၤညါအံၤ မ်ပကသ့ၣ်ညါပတၢ်မ့ၢ်တၢ်, ဒီးပမ့ၢ်ပှၤလၢအဒိးသူလီၤအသးဒီး ပကပာ်စီဆှံပနီၣ်ပထါပပျ့ၤ ပသူၣ်ကံၢ်သးလဲလၢတံၤလၢတီၤ ဒ်သိးပှၤကနၢ်ပၢၢ်ကစၢ်ယွၤကလုၢ်ကထါအတၢ်မ့ၢ်တၢ်, ဒီးကတမ့ၢ်လၢပပာ်စီဆှံပသးအဃိဒီးပစီဆှံဘၣ်, မ့ၢ်ဒၣ်လၢကစၢ်မၤစီဆှံပှၤအဃိဒီး သ့စီကွံာ်ဘၣ်ဒီးပှ့ၤက့ၤပှၤဒီးပမ့ၢ်အတၢ်အဃိဒီး ပစီဆှံဝဲသ့ဒၣ်လၢခရံာ်အဃိလီၤ. အဃိတနံၤညါအံၤ ယွၤအသးစီဆှံလၢအအိၣ်လၢပဝဲသ့ၣ်ကိးဂၤဒဲးအပူၤ ဒုးနၢ်ပၢၢ်ဘၣ်ပှၤနကလုၢ်ကထါတၢ်မ့ၢ်တၢ်, ဒီးပကနၢ်ပၢၢ်အီၤ ဒီးကတိၤတၢ်ဒီးပှၤတဂၤတမံၤတဂၤတမျိုး လၢနကလုၢ်ကထါလၢနအဲၣ်ဒိးဒုးသ့ၣ်ညါပှၤအံၤ မ့ၢ်ပတၢ်ကွဲမုာ် ဒီးလိၣ်ဘၣ်နတၢ်မၤစၢၤအဒိၣ်ကတၢၢ် ခီဖျိယ့ၣ်ၡူးခရံာ်အမံၤလီၤ ပၢ်လၢမူခိၣ်, အၤမ့ၣ်. ကစၢ်ယွၤအကလုၢ်ကထါတဲဝဲဒၣ်, မ့ၢ်တၢ်လီၤဃံၤအလီၢ်တဖၣ်ဒီး ပှၤဟီၣ်ခိၣ်ဖိဘၣ်အဖီၣ်လီၤ. အဂ့ၢ်ဒ်အံၤ, တၢ်လီၤဃံၤအလီၢ်တအိၣ်ဘၣ်ဒီးအိၣ်တသ့ဘၣ်. ဘၣ်ဆၣ်ဒီးပှၤလၢအဒုးအိၣ်ထီၣ်တၢ်လီၤဃံၤအလီၢ်တဂၤန့ၣ် ဘၣ်အဖီၣ်လီၤ. ပကဆိကမိၣ် တၢ်ကတိၤဝဲအံၤ မတၤကတိၤလဲၣ်. တၢ်ကတိၤဝဲအံၤန့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ကတိၤထီၣ်ဖျဲးဝဲဒၣ်လၢ အဝဲအထးခိၣ်န့ၣ်လီၤ. အဲၣ်ဒိးတဲဝဲမတၤလဲၣ်. ဖဲအဝဲတဲတၢ်အဆၢကတီၢ်န့ၣ် ပထံၣ်ဘၣ်ပှၤအိၣ်ဝဲဒၣ်အါမးဘၣ်ဆၣ် အဲၣ်ဒိးတဲဝဲဒၣ်အပျဲၢ်အဘီၣ်. အဃိဒီးတနံၤညါအံၤ အဲၣ်ဒိးတဲဝဲဒၣ်နၤဒီးယၤသ့ၣ်တဖၣ်လီၤ. တၢ်ဂ့ၢ်လၢကစၢ်ယ့ၣ်ၡူးခရံာ်တဲဝဲလၢတၢ်ဂ့ၢ်ဝဲအံၤအဖီခိၣ်န့ၣ်မ့ၢ်ဒၣ်န့ၣ် ဘၣ်ဃးဒီးတၢ်ဖီၣ်အဂ့ၢ်အကျိၤလီၤ. ဒီးပမ့ၢ်ကွၢ်ဆိကမိၣ်က့ၤ အဝဲတဲဝဲတၢ်ဒ်အံၤအခါန့ၣ်မ့ၢ်အသးမုာ်ကစီဒီဧါ, ပထံၣ်ဘၣ်လၢအသးတမုာ်ဝဲဒၣ်ဖးဒိၣ်. ဘၣ်မနုၤတၢ်ဂ့ၢ်အခီၣ်ထံးလၢခီဖျိလၢတၢ်လီၤဃံၤအလီၢ်အဃိဒီး သုကဘၣ်အဖီၣ်လီၤ တၢ်ကတိၤတကျိၤအံၤကကဲထီၣ်အဂီၢ် အ background ဟဲသးအီၤန့ၣ် ပမ့ၢ်ကွၢ်လၢမးသဲ 18 အဆၢဖိ 1 န့ၣ်, လၢအကတီၢ်ဖဲန့ၣ် အပျဲၢ်အဘီၣ်ဟဲဆူအအိၣ်ဒီးစံးဝဲဒၣ်, မ့မ့ၢ်ဒ်န့ၣ်ဒီး မ့ၢ်မတၤဒိၣ်ကတၢၢ်လၢမူခိၣ်အဘီအမုၢ်လဲၣ်. တၢ်ဂ့ၢ်အီၤန့ၣ် ဟဲသးဒ်အံၤ, အပျဲၢ်အဘီၣ်သ့ၣ်တဖၣ်န့ၣ် လၢအသးပူၤန့ၣ် ဆိကမိၣ်ဝဲဒၣ် လၢမူခိၣ်အဘီအမုၢ်မ့ၢ်မတၤကဒိၣ်လဲၣ်. ယဘၣ်ကဒိၣ်ဧါ, အဝဲကဒိၣ်ဧါ, ယကဒိၣ်ဧါ, နကဒိၣ်ဧါ. ဆိုတော့ တနံၤညါအံၤ ပကဘၣ်ဆိကမိၣ်က့ၤဝဲဒၣ်တၢ်လီၤတံၢ်လီၤဆဲးလၢ ခီဖျိလၢကစၢ်ယ့ၣ်ၡူးခရံာ်တဲဝဲဒၣ် ဖဲအဆၢဖိ 7 ပ highlight ဃီလၢအဆၢဖိ 7 ဝဲအံၤကကဲထီၣ်အဂီၢ်န့ၣ် အဆၢဖိ 1 န့ၣ်တဲသးခီဖျိလၢ တၢ်ပာ်ထီၣ်ထီသးတခါန့ၣ် ပှၤအဲၣ်ဒိးလဲၤစိာ်အီၤတုၤဝဲဒၣ်လၢမူခိၣ်အဘီအမုၢ်အဃိဒီး တၢ်ကတိၤဝဲအံၤအိၣ်ထီၣ်ဝဲဒၣ်လီၤ. အဃိဒီးတနံၤညါအံၤ သးလၢအအဲၣ်ဒိးကဲခိၣ်ကဲနၢ်, သးလၢအတအဲၣ်ဒိးကဲလၢတၢ်အခ့အပှၤတခါအံၤဒိၣ်ဘၢပှၤအဃိဒီး တနံၤညါအံၤပထံၣ်ဘၣ်လၢတၢ်ဖီၣ်သ့ၣ်တဖၣ် တဂၤတအဲၣ်ဒိးကဲလီၤခိၣ်နၢ်, ခံဂၤတအဲၣ်ဒိးကဲလီၤခိၣ်နၢ်လီၤ. မ့မ့ၢ်အခ့အပှၤတၢ်မၤန့ၣ် ပှၤတအဲၣ်ဒိးမၤလၢၤဘၣ်လီၤ. အဃိဒီးသးတဖၣ်အံၤန့ၣ်မ့ၢ်ဝဲဒၣ်သးလၢအကဲထီၣ်ဝဲဒၣ် တၢ်လီၤဃံၤအလီၢ်ဒီးတၢ်ဖီၣ်ဘၣ်ပှၤ အဃိဒီးကစၢ်ခရံာ်အီၤန့ၣ်စံးဆၢဝဲဒၣ်ဒ်လဲၣ်. ကစၢ်ခရံာ်အီၤန့ၣ် ကိးလီၤဝဲဒၣ်ပှၤဖိသၣ်တဂၤအဂီၢ်တဲဝဲဒၣ် အဆၢဖိ 2 န့ၣ်, ဒီးယ့ၣ်ၡူးကိးန့ၢ်ဖိသၣ်တဂၤဆူအအိၣ်ဒီးပာ်လီၤအီၤလၢအဝဲသ့ၣ်အသးကံၢ်ပူၤ ဒီးစံးဝဲဒၣ်, ယစံးဘၣ်တဲဘၣ်သုတီတီအံၤ, သုမ့ၢ်တဃၣ်က့ၤဘၣ်သုသးဒီးကဲထီၣ်ဒ်ဖိသၣ်တဖၣ်အသိးဘၣ်ဒီး, သုတလဲၤနုာ်ဘၣ်ဆူမူခိၣ်အဘီအမုၢ်လ့ၤတက့ၢ်ဘၣ်. အဝဲအံၤမ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်အတၢ်စံးဆၢန့ၣ် လၢနံၤပှၤလၢအပိာ်ကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ် ဒွးလီၤသးလၢ မူခိၣ်အဘီအမုၢ်မ့ၢ် ယဘၣ်ကဒိၣ်ကစီဒီဧါ. ပာ်ဝဲလၢအသးပူၤမးတတြီၢ်လၢၤဘၣ်အဃိဒီး တဲထီၣ်ဖျဲးဝဲဒၣ်ကစၢ်ယ့ၣ်ၡူးခရံာ်န့ၣ်, မ့ၢ်အဲၣ်ဒိးသ့ၣ်ညါဝဲဒၣ် မ့ၢ်မတၤအဒိၣ်ကတၢၢ်လဲၣ် ကစၢ်ဧၢ နသးတဲဘၣ်အီၤပှၤ. ကစၢ်မ့ၢ်တဲအီၤလၢ အဝဲဒ်ဒိၣ် အဝဲဒ်ဒိၣ်ဒ်ယဆိကမိၣ် ကပာ်ထီၣ်ထီပသ့သးထဲလဲၣ် ပတဲတဘၣ်ဘၣ်. ဘၣ်ဆၣ်ကစၢ်ယ့ၣ်ၡူးခရံာ်တဲအီၤတၢ်ကတိၤန့ၣ် ကိးဝဲဒၣ်ပှၤဖိသၣ်ဖိတဂၤဒီးတဲဝဲဒၣ်, သုမ့ၢ်တကဲထီၣ်ဒ်ဖိသၣ်တဖၣ်အံၤအသိးဒီး သုတလဲၤနုာ်ဘၣ်ဆူမူခိၣ်အဘီအမုၢ်လ့ၤတက့ၢ်ဘၣ်. အအံၤတခါဒ်ပနၢ်ပၢၢ်ကိးဂၤဒဲးလီၤ. ဖိသၣ်တဆၢဂၤပှၤတၢ်ကမၣ်ဘၣ်, တပာ်ထီၣ်ထီအသးဘၣ်. အ့ၣ်လိာ်အသးဒ်သ့န့ၣ် ဘၣ်ဆၣ်ဒီး မုၢ်တလီၤနုာ်ဘၣ်, ခဲမုၢ်ဆ့ၣ်တနံၤန့ၣ် အဝဲသ့ၣ်ကိးလီၤက့ၤအသးလီၤ. အဃိဒီးမူခိၣ်အဘီအမုၢ်နီၤ, မူခိၣ်အဘီအမုၢ်, ပတဲလၢပစူၢ်က့ၤနာ်က့ၤတၢ် ပဒိးစူၢ်ဒိးဘျၢ, ဘၣ်ဆၣ်ဖဲလံာ်စီဆှံတဲဝဲဒၣ်နီၤ, ပမ့ၢ်တကဲထီၣ်ဒ်ဖိသၣ်တဖၣ် တၢ်ဆီၣ်လီၤပသး တၢ်ပျၢ်ပှၤတၢ်ဒဲးဘးမ့ၢ်တအိၣ်န့ၣ် လ့ၤတက့ၢ်ဘၣ်. အဝဲအံၤကစၢ်ယ့ၣ်ၡူးခရံာ်အတၢ်ကတိၤလီၤ, လ့ၤတက့ၢ်ဘၣ်. အဃိတနံၤညါအံၤ ပကဘၣ်ဆိကမိၣ်က့ၤပတၢ်မ့ၢ်တၢ်သ့ၣ်တဖၣ်ဒီး ပလဲၤအိၣ်မူဖှံဖှံညီညီတသ့လၢၤဘၣ်နီၤ, ဖှံဖှံညီညီတသ့လၢၤဘၣ်. ပှၤအါဂၤလၢအဲၣ်ဒိးတဲဝဲဒၣ် လၢပဖုအစိၤပဖံအစိၤ, ကစၢ်ယ့ၣ်ၡူးခရံာ်တဲဝဲဒၣ် သးကဟဲခံဘျီတဘျီ တုၤခဲအံၤတဟဲဒံးဘၣ်မနုၤလဲၣ်န့ၣ်, မ့ၢ်ဒၣ်လၢတၢ်ဂ့ၢ်ဝဲအံၤသ့ၣ်တဖၣ်အဃိလီၤ. မ့ၢ်ဒၣ်လၢခီၣ်ဝဲဒၣ်လၢပကပီၢ်ယၢ်လီၤက့ၤပသးဒ်သိးပှၤဖိသၣ်သ့ၣ်တဖၣ် နီၢ်နီၢ်အဃိလီၤ. တမ့ၢ်လၢအသုးဆၢသုးကတီၢ်ဘၣ်, အခဲအံၤန့ၣ် အပိာ်ဆူၣ်သဲးသဲးလီၤ. အပိာ်ဆူၣ်ဝဲအံၤန့ၣ် ဘၣ်ယိၣ်ဝဲဒၣ်လၢ ပကပတလဲၤနုာ်ဘၣ်လ့ၤတက့ၢ်, ပဆိကမိၣ်လၢပကနုာ်ဒီးပတနုာ်ဘၣ်အဂီၢ်နီၤ. အဃိဒီးတနံၤညါအံၤ လီၤဒိၣ်မးလၢပကဘၣ်ဆိကမိၣ်က့ၤကစၢ်ယွၤကလုၢ်ကထါတၢ်မ့ၢ်တၢ်ဒီးဘိးဘၣ်က့ၤပတၢ်အိၣ်မူန့ၣ် မ့ၢ်ဝဲဒၣ်တၢ်ဆၢကတီၢ်အခဲအံၤအဂ့ၤကတၢၢ်လီၤ. တဘၣ်ခီဒံး ခဲမုၢ်ဆ့ၣ်ခဲမုၢ်ဟါတဂ့ၤ, ဆၢကတီၢ်ဝဲအံၤန့ၣ် အဂ့ၤကတၢၢ်လီၤ. အဃိဒီးတဲဝဲဒၣ် သးလၢအဆီၣ်လီၤသး မ့ၢ်အဒိၣ်လၢကစၢ်ယွၤအမဲာ်ညါဒီး မ့ၢ်ဝဲဒၣ်သးလၢပကဘၣ်တူၢ်လိာ်, တဲဝဲဒၣ်ပှၤလၢအတူၢ်လိာ်တၢ်နီၤ. အဃိဒီး ကစၢ်ယ့ၣ်ၡူးခရံာ်ဒုးပလီၢ်ပှၤဖဲအဆၢဖိ 6 ဖဲန့ၣ်န့ၣ် ဒုးပလီၢ်ဝဲပှၤဒီး အနီၢ်ကစၢ်ဒၣ်ဝဲစ့ၢ်ကီးအသးတမုာ်ဘၣ် တဲဝဲဒၣ်, မ့မ့ၢ်ဖဲဒၣ်ပှၤလၢအဒုးလီၤဃံၤ ပှၤအဆံးလၢအနာ်က့ၤယၤတဖၣ်အကျါတဂၤဂၤန့ၣ်, ဆၢၣ်ဂုာ်လၢာ်မ့ၢ်ဘၣ်စၢထီၣ်လၢအကိၢ်, ဒီးအဝဲဒၣ်ဘၣ်တၢ်တ့ၢ်လီၤဆူပီၣ်လဲၣ်ယိာ်ပူၤဒီး ဂ့ၤဒၣ်တၢ်လၢအဂီၢ်လီၤ. အအံၤတခါစ့ၢ်ကီး မ့ၢ်တၢ်လၢပကဘၣ်ဆိကမိၣ်အီၤလီၤတံၢ်လီၤဆဲးနီၤ. မ့မ့ၢ်ပှၤလၢ အဒုးလီၤဃံၤပှၤအဆံးလၢအနာ်က့ၤယၤ. တဘျီတဘျီ ပအဲၣ်ဒိးပာ်ဖှိၣ်လီၤပသးထဲပှၤလၢအဘၣ်ဘျုးဘၣ်ဆိၣ်ဂ့ၤ ပကတဲတ့ၢ်မး တၢ်ကူၣ်ဘၣ်ကူၣ်သ့အါဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် ပမ့ၢ်အိၣ်ဒၣ်ထဲပ group တ group လၢပတၢ်အိၣ်ဖှိၣ်အပူၤန့ၣ် ပှၤလၢတၢ်ကူၣ်ဘၣ်ကူၣ်သ့စၢ် ဒီးတနၢ်ပၢၢ်ဒံးတၢ်ဒီးစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တီတီဖိတဂၤန့ၣ် ကနုာ်လီၤဒီးပှၤလၢတၢ်အိၣ်ဖှိၣ်တဖုဃီအပူၤန့ၣ် မ့ၢ်တၢ်ကီတၢ်ခဲလၢအဝဲသ့ၣ်အဂီၢ်ဖးဒိၣ်ဖးဒိၣ် ဒီးတအဲၣ်ဒိးရ့လိာ်သးဒီးတၢ်အိၣ်ဖှိၣ်လၢၤဘၣ်ဒီး ကဟးဆှဲးဒီးလၢတၢ်ချၢသ့ အဃိဒီးဒုးပလီၢ်ဝဲဒၣ်ပှၤလၢ ပှၤအဆံးလၢအနာ်က့ၤယၤတဖၣ်အကျါတဂၤဂၤ, မ့မ့ၢ်ဖဲဒၣ်ပှၤလၢအဒုးလီၤဃံၤ ပှၤအဆံးလၢအနာ်က့ၤယၤတဂၤဂၤ, ဆၢဂုာ်လၢမ့ၢ်ဘၣ်ဆၢထီၣ်အကီၢ် ပတသ့ၣ်ညါဘၣ်နီၤ, ပတသ့ၣ်ညါလီၤပသးအပူၤ ပမၤကမၣ်ဘၣ်တၢ်သ့ၣ်တဖၣ်န့ၣ် အိၣ်ဝဲအါမးလီၤ. ပသ့ၣ်ညါအဃိဒီး ခီဖျိလၢပဒိၣ်တုာ်ခိၣ်ပှဲၤလၢသူၣ်ဂ့ၢ်သးကျိၤလံအဃိဒီး ပသ့ၣ်ညါဒီးပတမၤလၢၤဘၣ်ဒီးမ့ၢ်ဝဲ ဘၣ်ဆၣ်တၢ်လၢပတသ့ၣ်ညါလၢပမၤကမၣ်ဘၣ်တၢ်သ့ၣ်တဖၣ် အိၣ်ကိးဆၢကတီၢ်ဒဲးလီၤ. အနံၤန့ၣ်ပကသ့ၣ်ညါအဂီၢ်န့ၣ် ပမ့ၢ်တမၤလိကစၢ်ယွၤအကလုၢ်ကထါ ဒ်ကစၢ်ယွၤဒုးသ့ၣ်ညါပှၤန့ၣ် ပတသ့ၣ်ညါအီၤစ့ၢ်ကီးဘၣ်. ပမ့ၢ်ဖးဝံၤဒၣ်တၢ်အမံၤန့ၣ် ပကဆိ ပတကဲးတၢ်တဆၢအံၤ ပတဟံးဘၣ်, ပကဟးဟံးတၢ်လၢပကဲးလီၤ. လံာ်စီဆှံလၢကစၢ်ယွၤကတိၤဝဲန့ၣ် ဘၣ်ပသးမ့ၢ်ဂ့ၤ, တဘၣ်ပသးမ့ၢ်ဂ့ၤန့ၣ် ပကဘၣ်မူအီၤခဲလၢာ်လီၤ. ပဟးမူထွဲထဲအဘၣ်ပသးသ့ၣ်တဖၣ်ဒီး အတဘၣ်ပသးပဖဲးဝံၤတသ့ဘၣ်. မ့ၢ်စ့ၢ်တနံၤဒီး ဘၣ်မနုၤအဃိအိၣ်ကွဲးသးလၢ လံာ်စီဆှံတဘ့ၣ်အံၤအပူၤလဲၣ်. အဝဲအံၤအလီၢ်လၢပကဘၣ်ဆိကမိၣ်လီၤ. အဃိဒီးတနံၤညါအံၤ ပှၤကညီန့ၣ် တၢ်လီၤဃံၤအလီၢ်အိၣ်အဃိဒီး လီၤဃံၤဝဲသ့လီၤ. ဒ်အလီၤဃံၤဝဲသ့အသိးဒီး ပှၤလၢအတလီၤဃံၤဝဲသ့စ့ၢ်ကီး ကအိၣ်ဝဲန့ၣ်ပနၢ်ပၢၢ်သ့လီၤ. အဃိဒီးပှၤလၢအတလီၤဃံၤတဖၣ်န့ၣ် မ့ၢ်မၤလီၤဃံၤဘၣ်ဖုး ပှၤလၢအတလီၤဃံၤသ့ၣ်တဖၣ်န့ၣ် မ့ၢ်မၤလီၤဃံၤဘၣ်ဖုး ပှၤလၢအတလီၤဃံၤသ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်လီၤ. အဃိပမ့ၢ်ကွၢ်လၢ ယူဒၤအဆၢဒိၣ် 1 အဆၢဖိ 4 န့ၣ် ပာ်ဖျါဝဲဒၣ် အဂ့ၢ်ဒ်အံၤ, ပှၤကညီတနီၤနီၤ လၢအဘၣ်တၢ်ပာ်အီၤလၢပျၢၤလၢတၢ်စံၣ်ညီၣ်ဃာ်အံၤအဂီၢ်, ဟဲနုာ်ခူသူၣ်, ပှၤတယူးတယီၣ်ဘၣ်ယွၤ, ဒီးဘိးကဒါပကစၢ်အဘျုးအဖှိၣ်ဆူတၢ်လုၢ်ကိလုၢ်ကပၤ, ဒီးသမၢပခိၣ်တဂၤဃီပကစၢ်ယ့ၣ်ၡူးခရံာ်န့ၣ်လီၤ. အဝဲအံၤန့ၣ်အဲၣ်ဒိးပာ်ဖျါဝဲဒၣ် တၢ်အိၣ်ဖှိၣ်ဖိကိးဂၤဒဲးတမၤန့ၢ်တၢ်အုၣ်က့ၤခီၣ်က့ၤဘၣ်. တဲဝဲဒၣ်လၢပျၢၤလံၤလံၤ ပှၤလၢအကဘၣ်တၢ်စံၣ်ညီၣ်, အခီပညီမုၣ်ကီၤလံၢ်အဖိသ့ၣ်တဖၣ်လၢအကဟဲဒီးမၤလီၤဃံၤပှၤ လၢတၢ်အိၣ်ဖှိၣ်အပူၤသ့ၣ်တဖၣ်န့ၣ် အိၣ်ဝဲအါမး. အဃိဒီးပကသ့ၣ်ညါဝဲအံၤအဂီၢ်န့ၣ် မ့ၢ်ဝဲဒၣ် လံာ်စီဆှံတဆၢအံၤအိးထီၣ်ဝဲဒၣ်အသးလီၤ. အဃိဒီးတနံၤညါအံၤ ပမ့ၢ်ကွၢ်က့ၤဝဲဒၣ် လံာ်စီဆှံတဆၢအံၤလီၤတံၢ်လီၤဆဲးန့ၣ်လီၤ, တၢ်ဖီၣ်ဘၣ်မနုၤအဃိဟဲဝဲလဲၣ်န့ၣ် မ့ၢ်ဝဲဒၣ်လၢ တၢ်လီၤဃံၤအလီၢ်အိၣ်အဃိလီၤ. ကစၢ်ယွၤတဲဝဲဒၣ် မ့ၢ်ဝဲဒၣ်လၢ တၢ်လီၤဃံၤအလီၢ်အိၣ်ဝဲဒၣ်အဃိလီၤ. အဃိဒီး ကတီၢ်နၣ်ရံၣ် ပကမၤလိဝဲဒၣ် လံာ်စီဆှံလၢ မးသဲအဆၢဒိၣ် 18 အဆၢဖိ 7 အပူၤန့ၣ် ပထံၣ်ဘၣ်တၢ်ဂ့ၢ်ဖိသၢဘီအဝဲန့ၣ်လီၤ. တၢတဘီန့ၣ် တၢ်လီၤဃံၤအလီၢ်အိၣ်အဃိဒီးပှၤလီၤဃံၤ, ခံဘီတဘီဒီးတၢ်လီၤဃံၤအလီၢ်န့ၣ် တအိၣ်ဒီးတသ့ဘၣ်. သၢဘီတဘီန့ၣ် တၢ်လီၤဃံၤအလီၢ်အိၣ်ဘၣ်စၢၤ ပှၤလၢအဒုးကဲထီၣ်တၢ်လီၤဃံၤအလီၢ်ဒ်မ့ၢ်ဝဲဒၣ် ပှၤလၢအဖီၣ်ကတၢၢ်လီၤ. ဝဲအံၤ ပကဆိကမိၣ်သကိးလီၤတံၢ်လီၤဆဲးလီၤ. အဃိဒီးတၢ်ဂ့ၢ်တၢလၢအမ့ၢ်ဝဲဒၣ် မ့ၢ်တၢ်လီၤဃံၤအလီၢ်တဖၣ်ဒီးပှၤဟီၣ်ခိၣ်ဖိဘၣ်အဖီၣ်လီၤ. မ့ၢ်စ့ၢ်ဒ်န့ၣ် တနံၤညါအံၤ ပဘၣ်တၢ်အဖီၣ်န့ၣ် မ့ၢ်ဒၣ်လၢတၢ်မနုၤအဃိလဲၣ်. မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်တဲဝဲဒၣ်ရှဲရှဲလီၤ. မ့ၢ်ဒၣ်လၢတၢ်လီၤဃံၤအလီၢ်တဖၣ်အိၣ်အဃိလီၤ. ပဝဲအီၤဒ်န့ၣ် ပဆိကမိၣ်လၢ တဘျီတဘျီ ပမိၢ်ပပၢ်ဖီၣ်ယၤအဃိ ပဖီၣ်ဧါ, တၢ်ဖီၣ်ဘၣ်ပှၤ, ပတၢ်ကူၣ်ဘၣ်ကူၣ်သ့တထီၣ်ဘးအဃိဒီး တၢ်ဖီၣ်ဘၣ်ပှၤ, ပအိၣ်ဘၣ်လၢမုၢ်ထီၣ်ထံကီၢ် အဖီၣ်ယၤအဃိဒီး တၢ်ဖီၣ်ဘၣ်ပှၤ, မ့မ့ၢ်လံာ်စီဆှံတဲပှၤရှဲရှဲလဲလဲလီၤ. မ့ၢ်တၢ်လီၤဃံၤအလီၢ်တဖၣ်အိၣ်အဃိဒီး ပှၤဟီၣ်ခိၣ်ဖိဘၣ်အဖီၣ်. အဃိဒီးတၢ်လီၤဃံၤအလီၢ်န့ၣ် မ့ၢ်တၢ်မနုၤလဲၣ်. ပမ့ၢ်သ့ၣ်ညါတၢ်လီၤဃံၤအလီၢ်ဒီးအလီၢ်အိၣ်လၢပကဘၣ်ဟးဆှဲးအသိး ပသုတလီၤဃံၤလီၤ. တဘျီဘျီပမ့ၢ်လဲၤဟးလၢ ကုန်တိုက် ဝဲဒၣ်န့ၣ် ဖ ဖဲပှၤလူလီၤဂာ်ဆးပၠးအထံမ့ၢ်ဂ့ၤ, သိလီၤဆံးမ့ၢ်ဂ့ၤန့ၣ် ပှၤကးဃာ်ဝဲဒၣ်လၢပျံၤဖိဒီး ပှၤတဲဝဲဒၣ်လၢပလီၢ်သုသး အဝဲအံၤတၢ်လီၤဃံၤအလီၢ်. အနံၤစီၤအလီၢ်လၢ ပမ့ၢ်သ့ၣ်ညါလၢအဝဲအံၤန့ၣ်မ့ၢ်ဝဲဒၣ်တၢ်လီၤဃံၤအလီၢ်ဘၣ်ဒီး ပမ့ၢ်လဲၤနုာ်ဒီးပကလီၤဃံၤသၢ ပမ့ၢ်လီၤဃံၤဒီး ပဘၣ်ဒိဒီးသ့, ပဘၣ်အၢဒီးသ့, ကဲထီၣ်တၢ်မဲာ်ဆှးဒီးသ့, ကဲထီၣ်တၢ်လီၤနံၤဖးလဲလၢပှၤဂၤအဂီၢ်ဒီးသ့. အဃိဒီးတနံၤညါအံၤ တၢ်လီၤဃံၤအလီၢ်လၢပတၢ်အိၣ်မူအပူၤန့ၣ် ပကဘၣ်ဃုအီၤလီၤ. အဃိဒီးလၢပတၢ်အိၣ်မူန့ၣ် မတၤတဂၤန့ၣ်မ့ၢ်ကမ့ၢ်တၢ်လီၤဃံၤလၢပဂီၢ်လဲၣ်. ပှၤတဂၤန့ၣ် ဖဲပမ့ၢ်ရ့ဘၣ်အီၤဒီး ပကဃဲအီၤဘၣ်ဒီးပှၤဂ့ၢ်အထီဘိမ့ၢ်ဂ့ၤ, ပှၤတဂၤန့ၣ် ဖဲပထံၣ်လီၤဒီးပမၤကမၣ်ဘၣ်တၢ်တမံၤမံၤမ့ၢ်ဂ့ၤ, ပှၤတဂၤန့ၣ် ဖဲပထံၣ်လီၤဒီး ပလီၤဃံၤဝံၤလီၤဃံၤ လီၤဃံၤဝံၤလီၤဃံၤဒီး ပမ့ၢ်သ့ၣ်ညါဒီး ပှၤတဂၤအံၤဒ်အလီၢ်လၢပကြၢးဟးဆှဲးအီၤလီၤ. ပကတဲအီၤလၢပကဘၣ်အဲၣ် အဲၣ်ပုၢ်အဲၣ်ဝဲၢ်အဃိဒီး ပကအဲၣ်အီၤဒီး တပီၢ်လီၤခံကဲၣ်ဆိးဘၣ်မ့ၢ်နီၤ. အဝဲအံၤန့ၣ်မ့ၢ်ဝဲဒၣ်လၢ ပတၢ်အိၣ်မူပူၤန့ၣ် ကိးနံၤဒဲးကဒီး ပှၤလၢပရ့ဒီးအီၤ ပှၤလၢပလဲၤဘၣ်က့ၤဘၣ်ဒီးအီၤန့ၣ် ပှၤတဂၤ မ့ၢ်အဒုးလီၤဃံၤဧါ မ့ၢ်အဝံၢ်ဆၢထၢၣ်က့ၤယၤလဲၣ်န့ၣ် အလီၢ်လၢတနံၤညါအံၤ ပကဘၣ်သံကွၢ်လီၤတံၢ်လီၤဆဲး. ပှၤတဂၤအံၤ ပထံၣ်အီၤတဘျီဃီဒီး အဝဲ ပကလီၤဃံၤ ပတမူထွဲဒံးကစၢ်ယွၤကလုၢ်ကထါတန့ၢ်လၢၤ အလီၢ်လၢ ပကဘၣ်ဟးဆှဲးအီၤစ့ၢ်ကီးလီၤ. ဒီးခံခါတခါတၢ်လီၢ် လၢပတၢ်အိၣ်မူန့ၣ် ပလဲၤတၢ်က့ၤတၢ် တၢ်လီၢ်ဝဲဒၣ်ကိးဂၤဒဲးလီၤ. ကိးနံၤဒဲးန့ၣ် ပလဲၤတၢ်က့ၤတၢ်လီၤ. ဘၣ်ဆၣ်တၢ်လီၢ်တလီၢ်လီၢ်န့ၣ် ကျဲတနီၤနီၤန့ၣ် ပလဲၤနုာ်မ့ၢ်တုၤဝဲန့ၣ် ပလီၤဃံၤ, ပလီၤဃံၤသ့. ကျဲတနီၤနီၤ တၢ်လီၢ်တနီၤနီၤန့ၣ် ပလဲၤမ့ၢ်တုၤန့ၣ် ပလီၤဃံၤသ့လီၤ. အဃိန့ၣ် မ့မ့ၢ်ဒ်န့ၣ် ပမ့ၢ်သ့ၣ်ညါလီၤပတၢ်လီၤဃံၤအလီၢ်ဒီး အလီၢ်အိၣ်ဒိၣ်မးလၢ ပတဘၣ်လဲၤဘၣ်မ့ၢ်နီၤ. အလီၢ်အိၣ်ဒိၣ်မးလၢပတဘၣ်လဲၤဘၣ်, ပကဘၣ်ဟးဆှဲးအီၤ. ဒီးသၢခါတခါ တၢ်ဆၢတၢ်ကတီၢ်, ပတၢ်ဆၢတၢ်ကတီၢ်ဖဲလဲၣ်, ဖဲပမၤတၢ်အခါပလီၤဃံၤဧါ, ဖဲပအိၣ်ဘှံးအခါပလီၤဃံၤသ့ဧါ, ဖဲပအိၣ်တဂၤအခါပလီၤဃံၤသ့ဧါ, ပမ့ၢ်သ့ၣ်ညါလီၤပတၢ်ဆၢတၢ်ကတီၢ်န့ၣ်, ပမ့ၢ်သ့ၣ်ညါလီၤပသးလၢ ဖဲယအိၣ်တဂၤအခါ ယဆိကမိၣ်ကမၣ်တၢ် ယထံၣ်ကမၣ် ယကွၢ်ကမၣ်တၢ်အဃိဒီး ယမ့ၢ်လီၤဃံၤန့ၣ် တဘၣ်အိၣ်တဂၤတဂ့ၤ, တဘၣ်အိၣ်တဂၤတဂ့ၤနီၤ. ဒီးတၢ်မၤတခါအံၤန့ၣ် ယမၤအီၤအဆၢကတီၢ်န့ၣ် ယမ့ၢ်လီၤဃံၤဒီး တဘၣ်မၤလၢၤတဂ့ၤ. ကစၢ်ယွၤကကတဲာ်ကတီၤ တၢ်မၤလၢပဂီၢ်လၢအဂ့ၤသပှၢ်ကတၢၢ်လီၤ. အဃိဒီးတနံၤညါအံၤ တနံၤဘၣ်တနံၤလၢပတၢ်အိၣ်မူအပူၤန့ၣ် မ့ၢ်ပဃုသ့ၣ်ညါတၢ်ဝဲအံၤကစီဒီဧါ. ကစၢ်ယ့ၣ်ၡူးခရံာ်အဲၣ်ဒိးမၢဝဲဒၣ် ပဃုသ့ၣ်ညါတၢ်ဝဲအံၤ, ပှၤလၢပရ့အီၤသ့ၣ်တဖၣ်မ့ၢ်အဒုးလီၤဃံၤပှၤ, တၢ်မၤလၢပမၤဒီးတၢ်လီၢ်လၢပလဲၤအီၤသ့ၣ်တဖၣ်န့ၣ် အဒုးလီၤဃံၤပှၤ, တၢ်ဆၢကတီၢ်ဒ်လဲၣ်န့ၣ်မ့ၢ်အဒုးလီၤဃံၤပှၤ, အဒုးယံၤပှၤဒီးကစၢ်ယွၤ, အတအဲၣ်ဒိးမၢလၢပကနၣ်ကစၢ်ယွၤကလုၢ်ကထါ. အဃိဒီးတၢ်သ့ၣ်တဖၣ်အံၤ ပမ့ၢ်သ့ၣ်ညါအီၤန့ၣ် အလီၢ်အိၣ်ဒိၣ်မးလၢပကဘၣ်ဟးဆှဲးလီၤ. ဘၣ်မနုၤအဃိလဲၣ်, ကစၢ်ယွၤအကလုၢ်ကထါ ပမ့ၢ်ဆဲးဖးလၢအဆၢဖိ 8 န့ၣ် အဝဲတဲဝဲဒၣ်, ဒီးနစုမ့ၢ်ဂ့ၤ နခီၣ်မ့ၢ်ဂ့ၤ, မ့ၢ်ဒုးလီၤဃံၤနၤဒီး ဒီးတဲာ်ကွံာ်အီၤ. တအဲၣ်ဒိးတဲအီၤဝဲလၢပစုပခီၣ် မ့ၢ်ဒုးလီၤဃံၤဘၣ်ဒီး ပဒီးတဲာ်အီၤဘၣ်နီၤ. အဲၣ်ဒိးတဲဝဲဒၣ်လၢ ပှၤတဂၤဂၤမ့ၢ်ဒုးလီၤဃံၤဘၣ်ဒီးနီၤ, မ်ပကဒီးတဲာ်ကွံာ်အီၤဒီးပတၢ်ရ့လိာ်မုာ်လိာ်ဒီးအီၤ, ဒီးကွံာ်တ့ၢ်ကွံာ်အီၤလၢနအိၣ်တက့ၢ်. ဒီးနလဲၤနုာ်တၢ်မူအပူၤလၢနစုဟးဂီၤ နခီၣ်ဟးဂီၤ, ဒီးနတုၤ, ဒီးနစုတူာ်ခီၣ်တူာ်န့ၣ်, ဂ့ၤန့ၢ်တၢ်တ့ၢ်လီၤကွံာ်နၤအိၣ်ဒီးစုခံခီ, စုမ့ၣ်အူလၣ်အထူအယိာ်. ခီဖျိလၢနရ့ဒီးပှၤတဂၤအံၤအဃိဒီး နကလဲၤဆူလရာ်အထူအယိာ်ခံဂၤအစါန့ၣ်, ပာ်တ့ၢ်ကွံာ်ပှၤဒ်သိးအံၤ လၢမိၢ်ကပတဲတ့ၢ်လၢယူဒၤအဆၢဒိၣ် 1 အဆၢဖိ 4, ဟဲနုာ်လီၤလၢတၢ်အိၣ်ဖှိၣ်အပူၤလၢကမၤလီၤဃံၤပှၤသ့ၣ်တဖၣ်အံၤန့ၣ်, ပာ်တ့ၢ်ကွံာ်အီၤဒီး လဲၤတၢ်နဲတဂၤလၢမူခိၣ်အဘီအမုၢ်. အဃိဒီးတနံၤညါအံၤ လၢကစၢ်ယွၤဒုးအိၣ်မူပှၤအဆၢကတီၢ်ဖိဝဲအံၤန့ၣ် တမ့ၢ်လၢပကဘၣ်ကိၢ်ဘၣ်ဂီၤတၢ်လၢပကဘၣ်အီၣ်ဘၣ်အီတနံၤဘၣ်တနံၤအဂီၢ်ဘၣ်. အဝဲအံၤန့ၣ် ကစၢ်ယွၤပာ်မူပှၤဂီၢ်ဂၤ ဟံးပှၤမူဒါလၢလၢပှဲၤပှဲၤအဃိပာ်မူပှၤလီၤ. ဆိကမိၣ်ကွၢ် လၢလရာ်မး ကဘၣ်ပှ့ၤက့ၤပှၤလၢအသးသမူဒီးအသွံၣ်ဒၣ်လဲာ် တသးလီလီၤအသးဘၣ်ဒီး အဲၣ်ပှၤထဲန့ၣ်တဘၢဘၢဒီး အုၣ်က့ၤခီၣ်က့ၤပှၤလၢလရာ်တဂၤန့ၣ် ကပာ်လီၤဒိပှၤဧါ, ကမၤနးမၤဖှီၣ်ပှၤဧါ, ပဆိကမိၣ်သ့လီၤ. ကစၢ်ယွၤတပာ်လီၤဒိပှၤဘၣ်, တမၤနးမၤဖှီၣ်ပှၤလ့ၤတက့ၢ်ဘၣ်. ဘၣ်ဆၣ်တၢ်ဖှီၣ်ဘၣ်ပှၤလၢတၢ်ဂ့ၢ်ဝဲအံၤအဃိလီၤ. တၢ်လီၤဃံၤအလီၢ်ပသ့ၣ်ညါ, ပလဲၤနုာ်အါအံၤတၢ်ဖီၣ်ဘၣ်ပှၤ. တနံၤညါအံၤ ပှၤတဲတၢ်ကီတၢ်ခဲအဆၢကတီၢ်ဘၣ်ဆၣ် ပှၤလၢအတကီတခဲသ့ၣ်တဖၣ် ပထံၣ်အိၣ်ဝဲအါဒိၣ်မးလီၤ. ပှၤဒ်လဲၣ်, ပှၤလၢသ့ၣ်ညါတၢ်လီၤဃံၤအလီၢ်ဒီး ဟးဆှဲးအီၤသ့ၣ်တဖၣ် အါမးလၢပခိၣ်ပဃၢၤအိၣ် မၤဘူၣ်မၤတီၤတၢ် ဟ့ၣ်တၢ်အါပထံၣ်ဘၣ်. ဘၣ်မနုၤလဲၣ်, ဒီးပအိၣ်လီၤလၢ ဝ့ၢ်တဝ့ၢ်ဃီဒ်သိးသိးလီၤ. ဝ့ၢ်လၢဘၣ်ကီဘၣ်ခဲဒ်သိးသိးလီၤ. ဘၣ်ဆၣ်အဝဲသ့ၣ်ဘၣ်မနုၤဘၣ်ဘျုးလဲၣ်, ပှၤတနီၤဘၣ်မနုၤတဘၣ်ဘျုးလဲၣ်, ပနၢ်ပၢၢ်သ့လီၤ. အဝဲသ့ၣ်သ့ၣ်ညါဝဲဒၣ်တၢ်လီၤဃံၤအလီၢ်ဒီး ဟးဆှဲးဝဲ. ပှၤလၢအဘၣ်ကီဘၣ်ခဲသ့ၣ်တဖၣ်န့ၣ် သ့ၣ်ညါတၢ်လီၤဃံၤအလီၢ်ဘၣ်ဆၣ် ဆၢနုာ်ဝဲဒီးလီၤဃံၤဒီးဘၣ်အဖီၣ်. အဃိဒီးတနံၤညါအံၤလီၢ်လၢပကဘၣ်ဆိကမိၣ်က့ၤဝဲဒၣ် ပတၢ်အိၣ်မူလၢတနံၤဘၣ်တနံၤန့ၣ် မ့ၢ်ပအိၣ်မူဒ်လဲၣ်နီၤ. အဃိဒီးတၢ်လၢအဒုးလီၤဃံၤပှၤသ့ၣ်တဖၣ်န့ၣ် မ့ၢ်ဝဲဒၣ် တၢ်လ့ပစီကိးအက့ၢ်အဂီၤဒဲးန့ၣ် မ့ၢ်တၢ်လၢအဒုးလီၤဃံၤပှၤလီၤနီၤ. တၢ်လၢအဒုးလီၤဃံၤပှၤလီၤ. ဒ်မိၢ်ဒိၣ်ပၢ်ဒိၣ်ခံဂၤ ကဘၣ်တၢ်ဖီၣ် ဒီးပဝဲသ့ၣ်ပှၤလၢအလီၤစၢၤလီၤသွဲၣ်ဒီးသ့ၣ်တဖၣ် ကဘၣ်တၢ်ဖီၣ်အစိၤစိၤအဂီၢ်န့ၣ် သ့ၣ်လၢအသ့ၣ်ညါတၢ်ဂ့ၤဒီးတၢ်အၢတထံၣ်န့ၣ်မ့ၢ်ဝဲဒၣ် တၢ်လီၤဃံၤလၢအဝဲသ့ၣ်အဂီၢ်လီၤ. သ့ၣ်လၢအသ့ၣ်ညါတၢ်ဂ့ၤဒီးတၢ်အၢန့ၣ်မ့ၢ်ဝဲဒၣ် တၢ်လီၤဃံၤဖးဒိၣ်လၢ မိၢ်ဒိၣ်ပၢ်ဒိၣ်ခံဂၤအဂီၢ်လီၤ. ဒ်န့ၣ်အသိးလီၤတနံၤညါအံၤနီၤ ဘၣ်ဆၣ်ဒီးအဝဲသ့ၣ်န့ၣ် ကအီၣ်ဝဲတအီၣ်ဝဲန့ၣ် အိၣ်ဒၣ်လၢအစုပူၤလီၤ. ကစၢ်ယွၤဟ့ၣ်ဂၤအီၤသဘျ့လီၤ. ကအီၣ်ဝဲတအီၣ်ဝဲန့ၣ် အိၣ်ဒၣ်အဝဲအစုပူၤလၢလၢပှဲၤပှဲၤလီၤ. ဝဲလၢအစုပူၤလၢလၢပှဲၤပှဲၤလီၤ. ပှၤဟဲလ့ပစီထဲလဲၣ်ထဲလဲၣ် မ့ၢ်တအီၣ်ဝဲနာ်က့တဘၣ်တၢ်နီတမံၤဘၣ်နီၤ. အဃိဒီးပထံၣ်ဘၣ်ဝဲဒၣ်လၢ 1 မိၤၡ့ 26:17 န့ၣ် ကစၢ်တဲဝဲဒၣ်, ဒီးကစၢ်ယွၤမၤလိာ်ပှၤကညီဒီးစံးဝဲဒၣ်, ကယဲၢ်သ့ၣ်လၢတၢ်သၣ်လီၤပူၤအံၤ, နအိၣ်ဒီးနအီၣ်ဘၣ်သၢ, မ့မ့ၢ်သ့ၣ်လၢအသ့ၣ်ညါတၢ်ဂ့ၤဒီးတၢ်အၢတထံၣ်န့ၣ် အီၣ်အသၣ်တဂ့ၤ. အဂ့ၢ်ဒ်အံၤ, မုၢ်တနံၤလၢနအီၣ် နကသံလီၤ. အဝဲအံၤသ့ၣ်တထူၣ်အံၤန့ၣ် မ့ၢ်ဝဲဒၣ် တၢ်လီၤဃံၤအလီၢ်လၢမိၢ်ဒိၣ်ပၢ်ဒိၣ်လီၤ. အဃိဒီးတနံၤညါအံၤနၤဒီးယၤစ့ၢ်ကီး ပထူၣ်ဖျဲးထီၣ်လၢစီၤမိၤၡ့တၢ်သိၣ်တၢ်သီဘၣ်ဆၣ်, ကစၢ်ယ့ၣ်ၡူးခရံာ်အတၢ်သိၣ်တၢ်သီန့ၣ် အိၣ်လၢပပူၤ, အဝဲန့ၣ်ပကဘၣ်မူထွဲ ကစၢ်ယ့ၣ်ၡူးခရံာ်အတၢ်သိၣ်တၢ်သီသ့ၣ်တဖၣ်န့ၣ်နီၤ, လၢတနံၤအံၤနၤဒီးယၤ မ့ၢ်ပကမူထွဲအီၤ ပကမူထွဲအီၤဧါ, မ့တမ့ၢ်ဘၣ်ဒီး ပကသမၢဒီးပကမၤအီၤဧါ, အဝဲအံၤန့ၣ် တၢ်အဖီၣ် တၢ်တဖီၣ်န့ၣ်အိၣ်လၢပစု အဃိဒီး ကစၢ်ယ့ၣ်ၡူးခရံာ်ကတိၤထီၣ်ဝဲဒၣ်လၢ မ့ၢ်လၢ တၢ်လီၤဃံၤအလီၢ်သ့ၣ်တဖၣ်ကအိၣ်အဃိဒီး သုကဘၣ်ဖီၣ်လီၤနီၤ. ဘၣ်ဆၣ်အသးတမုာ်ဘၣ်, ကစၢ်ခရံာ်အသးတမုာ်, နီၢ်နီၢ်တခီန့ၣ် တအဲၣ်ဒိးပာ်ဝဲဘၣ်. ဘၣ်ဆၣ်ပမၤလိကတၢ်ဂ့ၢ်ခံတီၤတတီၤန့ၣ် အဝဲတပာ်ဒ်တသ့ဘၣ်နီၤ, အဃိဒီးကဘၣ်ပာ်ဝဲလီၤ. ဘၣ်ဆၣ်ခီဖျိလၢပာ်ဝဲအဃိဒီး အသးတမုာ်, နီၢ်နီၢ်တခီဒီး အဲၣ်ဒိးမၢဝဲဒၣ်အဖိအလံၤသ့ၣ်တဖၣ်န့ၣ် မူထွဲဒံးအတၢ်သိၣ်တၢ်သီအသိးလီၤ. ဘၣ်ဆၣ်တနံၤညါအံၤ အဖိအလံၤသ့ၣ်တဖၣ်န့ၣ် ကွၢ်ဝဲဒၣ် မုၣ်ကီၤလံၢ်အဖိလၢဟဲအိၣ်လၢတၢ်အိၣ်ဖှိၣ်အပူၤလၢအတၢ်ကွဲန့ၢ်လွဲန့ၢ်အီၤသ့ၣ်တဖၣ်ဒီး လီၤဃံၤလီၤတဖုအါဝဲဒၣ်အဃိဒီး ကစၢ်ခရံာ်အသးတမုာ်ဘၣ်. တဲဝဲဒၣ် မ့ၢ်ဝဲဒၣ်လၢတၢ်လီၤဃံၤအလီၢ်သ့ၣ်တဖၣ်အိၣ်အဃိဒီး သုကဘၣ်အဖီၣ်လီၤ, သုကဘၣ်အဖီၣ်လီၤ. အခီပညီအဲၣ်ဒိးတဲဝဲဒၣ် တၢ်လီၤဃံၤအလီၢ်ဒ်တအိၣ်တသ့ဘၣ် ကဘၣ်အိၣ်နီၤ, ဘၣ်ဆၣ်လဲၤနုာ်တဂ့ၤနီၤ, သုမ့ၢ်တလဲၤနုာ် သုတဘၣ်အဖီၣ်ဘၣ်နီၤ. အဃိဒီးတနံၤညါအံၤ လၢပတၢ်အိၣ်မူကိးဆၢကတီၢ်ဒဲးအံၤ မ့ၢ်ပဆိကမိၣ်တၢ်မနုၤလဲၣ်, မ့ၢ်ပမၤတၢ်မနုၤလဲၣ်နီၤ. အဃိဒီး တၢ်ဖီၣ်လၢတနံၤညါအံၤပဘၣ်ကွၢ်ဆၢၣ်မဲာ်အီၤန့ၣ် တဘၣ်ဃးဒီးတၢ်ဂ့ၢ်အဂုၤအဂၤတၢ်နီတမံၤဘၣ်. ဒိးသန့ၤထီၣ်ဒၣ်အသးလၢ တၢ်လ့ပစီကအိၣ်ဒၣ်ဝဲထဲလဲၣ်ထဲလဲၣ် မ့ၢ်ပကတြီဆၢအီၤ ခီဖျိလၢသးစီဆှံကမၤစၢၤပှၤတၢ်အန့ၣ်ဧါ, မ့မ့ၢ်ဒီးပတဃ့တၢ်မၤစၢၤလၢသးစီဆှံဒီး ပကတဲဒၣ်ဟီလၢတၢ်ခွဲးယာ်တဟဲခံဘျီဘၣ်ဒီး ပကမူထွဲဒီးမၤအီၤဧါ, မ့မ့ၢ်ဒ်န့ၣ်ဒီးတၢ်တညီလၢၤဘၣ်. အဃိတနံၤညါအံၤ တၢ်လီၤဃံၤအလီၢ်သ့ၣ်တဖၣ်အါမး, တၢ်ဃူကျိၣ်ဃူစ့လၢအန့ၢ်ဝဲဒၣ်ကျဲလၢညီညီသ့ၣ်တဖၣ်, အဝဲအံၤမ့ၢ်တၢ်လီၤဃံၤအလီၢ်, တၢ်ဖံးတၢ်မၤ လၢမၤဘၣ်တၢ်တစဲးဖိဒီးန့ၢ်ဘၣ်အလဲအါအါသ့ၣ်တဖၣ်, အဝဲအံၤမ့ၢ်တၢ်လီၤဃံၤအလီၢ်, ဒီးတဘျီဃီအဲၣ်ဒိးကဲဒၣ်ထဲတၢ်အခိၣ်လီၤ, တအဲၣ်ဒိးကဲလၢအပျဲၢ်သ့ၣ်တဖၣ်, မ့ၢ်တၢ်လီၤဃံၤအလီၢ်, အဃိဒီးတနံၤညါအံၤတၢ်လီၤဃံၤအလီၢ်သ့ၣ်တဖၣ်အါမး, အဃိဒီးပကဘၣ်အဖီၣ်လီၤ. ဘၣ်ဆၣ်သနာ်က့ဒီး တၢ်လီၤဃံၤအလီၢ်န့ၣ် အလီၢ်လၢတနံၤညါအံၤ ပကဃုထံၣ်အီၤ, ယၤယတၢ်လီၤဃံၤန့ၣ် မ့ၢ်တၢ်မနုၤလဲၣ်, ယၤန့ၣ်ယလီၤဃံၤသ့ခီဖျိလၢတၢ်မနုၤလဲၣ်. တနံၤညါအံၤပကဃုထံၣ်, ပကဃုထံၣ်အီၤဘၣ်ဒီး တၢ်ဝဲန့ၣ်န့ၣ် ပကဃ့တၢ်မၤစၢၤလၢသးစီဆှံ ကမၤစၢၤပှၤ တုၤပဃ့တၢ်မၤစၢၤလၢသးစီဆှံန့ၣ် အဝဲသးခုလၢကမၤစၢၤပှၤဒ်သိး ပကမၤနၢၤတၢ်ဝဲအံၤ, ဒီးပကပူၤဖျဲးဝဲဒၣ် တၢ်ဖီၣ်ဝဲအံၤန့ၣ် မ့ၢ်ဝဲဒၣ်ကစၢ်ယွၤအတၢ်လိၣ်ဘၣ်လၢပတၢ်အိၣ်မူအပူၤလီၤ. တဘၣ်ကိၢ်ဂီၤကဲၣ်ဆိးလၢကိၢ်လၢတနံၤအဂီၢ်န့ၣ် အနံၤတခါန့ၣ် အဝဲဟံးပှၤမူဒါလၢပှဲၤလံနီၤ. ဘၣ်ဆၣ်ပကဘၣ်မၤတၢ်န့ၣ်မ့ၢ်ဒၣ်လၢတၢ်အဂုၤအဂၤသ့ၣ်တဖၣ်ဒီး တၢ်သးခုကစီၣ်အတၢ်မၤတၢ်ဒိၣ်ထီၣ်လဲၤထီၣ်အဂီၢ်လီၤ. အဝဲအံၤမ့ၢ်ဝဲဒၣ်တၢ်နီၤဖးတၢ, တၢ်နီၤဖးခံ မ့ၢ်ဒၣ်လၢလံာ်စီဆှံတဆၢဝဲန့ၣ်အပူၤလီၤ. မးသဲ 18 အဆၢဖိ 7 အပူၤလီၤ. တဲဝဲဒၣ်, အဂ့ၢ်ဒ်အံၤ, တၢ်လီၤဃံၤအလီၢ်တအိၣ်ဘၣ်ဒီးအိၣ်တသ့ဘၣ်. အနီၢ်နီၢ်န့ၣ် ကစၢ်ယ့ၣ်ၡူးခရံာ်တအဲၣ်ဒိးမၢဝဲဒၣ် တအဲၣ်ဒိးပာ်ဝဲဒၣ်တၢ်လီၤဃံၤအလီၢ် ဘၣ်ဆၣ်သနာ်က့ဒီး တပာ်ဝဲဒ်တသ့ဘၣ်လီၤ. တၢ်လ့ပစီတအိၣ်ဘၣ်န့ၣ် တသ့ဘၣ်, တသ့ဘၣ်. အခီပညီ မ့ၢ်ပတဲလီၤပသးလၢပနာ်အီၤ မ့ၢ်သ့ဧါတသ့ဧါလီၤ. ပစံးတၢ်ဒီး ပမ့မ့ၢ်ဝၤတဂၤလၢ ပန့ၢ်ဘၣ်ပမါလၢအအဲၣ်ပှၤ အတူၢ်ဆါအသးလၢပဂီၢ် အဝံသးစူၤပှၤကိးဆၢကတီၢ်ဒဲး အတထံၣ်ပတၢ်ကမၣ်န့ၣ် ပတဲလီၤပသးလၢယၤန့ၣ် ယမ့ၢ်ဝၤတဂၤလၢအဝံသးစူၤယမါ ဘၣ်ကသ့ဧါ, တသ့ဘၣ်. ပကဘၣ်မၤန့ၢ်ပမါလၢထီဘိကဒူးကဒ့ၣ်လၢပလိၤ ထီဘိထံၣ်ပတၢ်ကမၣ် အနံၤမး ပဝံသးစူၤမ့ၢ်န့ၢ်မး အဝဲန့ၣ်န့ၣ် ပမ့ၢ်ဝၤလၢအဝံသးစူၤမါ. အဃိဒီး တနံၤညါအံၤ တၢ်လ့ပစီန့ၣ် တၢ်လီၤဃံၤအလီၢ်န့ၣ် ကစၢ်ယ့ၣ်ၡူးခရံာ်တအဲၣ်ဒိးပာ်ဝဲဘၣ်, ဘၣ်ဆၣ်သနာ်က့ဒီး မ့ၢ်တပာ်န့ၣ် တသ့ဘၣ်အဃိဒီး တနံၤညါအံၤပာ်ဝဲလီၤ. အဃိဒီးဒုးပလီၢ်ပှၤလၢပာ်ဝဲဘၣ်ဆၣ်သနာ်က့ဒီး ထၢနုာ်ဃာ်န့ၢ်ပှၤ ပှၤလၢအမၤစၢၤတၢ်တဂၤ ဒ်သိးကမၤစၢၤပှၤလၢပသုတလဲၤနုာ်လၢတၢ်လီၢ်ဝဲန့ၣ်တဂ့ၤအဂီၢ်. အဃိဒီးမ့ၢ်တၢ်အကါဒိၣ်ဒိၣ်မးလီၤ. ပမ့ၢ်ကွၢ်လၢ ယၤကိာ်အဆၢဒိၣ် 1 အဆၢဖိ 2 ဒီး 3 န့ၣ်တဲဝဲဒၣ်, ယၤကိာ်အဆၢဒိၣ် 1 အဆၢဖိ 2 ဒီး 3 န့ၣ်တဲဝဲဒၣ်, ယဒီပုၢ်ဝဲၢ်သ့ၣ်ဧၢ, တုၤသုလီၤလၢတၢ်လ့ပစီအကလုာ်ကလုာ်အပူၤဒီး, ပာ်အီၤလၢတၢ်သူၣ်ခုသးခုခဲလၢာ်တက့ၢ်. အဂ့ၢ်ဒ်အံၤ, သုသ့ၣ်ညါလၢတၢ်မၤကွၢ်သုတၢ်နာ်န့ၣ် ဒုးအိၣ်ထီၣ်တၢ်ဝံသးစူၤလီၤ. ဟါလ့လူယၤ. အဝဲအံၤကစၢ်ယွၤအကလုၢ်ကထါနီၤ. အဃိ ဒ်ယတဲတ့ၢ်လၢအဆိလီၤ. အဝဲပသးခုလၢတၢ်လ့ပစီဘၣ်ပှၤအဃိ, ဘၣ်မနုၤအဃိလဲၣ် လၢတၢ်လ့ပစီအပူၤန့ၣ် ပှၤလၢအမၤစၢၤပှၤအိၣ်ဝဲ, ပှၤလၢအမၤစၢၤပှၤန့ၣ် မၤစၢၤပှၤအလီၢ်အိၣ်ဒၣ်ထဲတမံၤလၢ ပကဘၣ်မ့ၢ်ပှၤလၢအစံးဘျုးကစၢ်ယွၤ. ဘၣ်ဆၣ်လၢတၢ်လ့ပစီဘၣ်ပှၤပတီၢ်ဒီး ပသးမံလီၤဘှါ, ပမ့မ့ၢ်ပှၤလၢကဒူးကဒ့ၣ်တၢ်လၢကစၢ်ယွၤအဖီခိၣ်ဒီး မ့ၢ်တၢ်တခါလၢ ပတမၤနၢၤအီၤလၢၤဘၣ်, ပတမၤနၢၤအီၤလၢၤဘၣ်ဒီး ကစၢ်လၢအပှ့ၤက့ၤပှၤလၢအသွံၣ်ဒီးအသးတဂၤစ့ၢ်ကီး အသးတမုာ်လၢပတၢ်အိၣ်မူအပူၤဘၣ်. တပာ်တ့ၢ်ဖိၣ်ဃဲပှၤဘၣ်, ပာ်တ့ၢ်န့ၢ်ပှၤ ပှၤလၢအကမၤနၢၤတၢ် အကမၤစၢၤပှၤ, ဘၣ်ဆၣ်ပတသူအီၤဘၣ်န့ၣ် အဝဲန့ၣ်န့ၣ် မ့ၢ်ဝဲဒၣ် တၢ်တခါလၢကစၢ်လၢအအုၣ်က့ၤခီၣ်က့ၤပှၤတဂၤ အသးတမုာ်လၢပတၢ်အိၣ်မူအပူၤဘၣ်. အဃိဒီးတၢ်လ့ပစီမ့ၢ်တအိၣ်ဘၣ်န့ၣ် ပကစံးလၢပမၤနၢၤကွံာ်ဝဲဒၣ်တၢ်လ့ပစီ ပဝံသးစူၤတၢ်သးကလဲၤသ့ဒ်လဲၣ်. ပှၤကၠိဖိတဂၤလၢအတဒိးစဲးနီတဘျီဒီး မ့ၢ်တဲဝဲသးဖျိထီၣ်တတီၤဝံၤတတီၤန့ၣ် မတၤကနာ်အီၤလဲၣ်. ပှၤကၠိဖိကဖျိထီၣ်တၢ်ဒိးစဲး တတီၤဘၣ်တတီၤအဂီၢ်န့ၣ် ကဘၣ်အိၣ်ဒီးတၢ်ဒိးစဲးလီၤ. အဃိဒီးပဝဲသ့ၣ်ပတၢ်အိၣ်မူအပူၤစ့ၢ်ကီး တနံၤဘၣ်တနံၤ တဆၢကတီၢ်ဘၣ်တဆၢကတီၢ်န့ၣ် ကဟဲဝဲအမျိုးမျိုးလီၤ. ဟဲဝဲအံၤတမျိုးမူဝံၤ ပမၤမနုၤကဟဲသီတမျိုးလီၤ. ဟဲဝဲအံၤမူဝံၤ ပမၤမနုၤကဟဲဝဲသီတမျိုးလီၤ. ဘၣ်ဆၣ်ပမၤလၢပဂံၢ်ပဘါတနၢၤနီတခါဘၣ်. ကစၢ်ယ့ၣ်ၡူးခရံာ်ပာ်တ့ၢ်ဒံးပှၤသးစီဆှံလၢကမၤစၢၤပှၤဒ်သိးပကနၢၤအီၤ. ပမ့ၢ်သူတၢ်ခွဲးယာ်ဝဲအံၤန့ၣ် ပတပျံၤတၢ်လ့ပစီဘၣ်, ဒီးတၢ်ဖီၣ်စ့ၢ်ကီး ပနၢ်ပၢၢ်သ့လီၤ. လၢတၢ်ကီတၢ်ခဲအပူၤန့ၣ် ကစၢ်ယွၤအိးထီၣ်ကျဲလၢပနၢ်ပၢၢ်တသ့ဘၣ်အပူၤန့ၣ် လီၤလီၤဆီဆီလီၤ. အဃိဒီးတနံၤညါအံၤ လၢတၢ်ဂ့ၢ်ခံထံၣ်တထံၣ်လၢအတဲဝဲဒၣ်လၢ တအဲၣ်ဒိးပာ်ဝဲဘၣ်ဆၣ်တပာ်ဝဲတသ့ဘၣ်န့ၣ် မ့ၢ်ဝဲဒၣ်လၢအတၢ်မၤကွၢ်ပတၢ်နာ်လီၤ. ပမ့ၢ်ကွၢ်လၢယိၤဟၣ်အဆၢဒိၣ် 16 အဆၢဖိ 30 လၢဟီၣ်ခိၣ်သုကဘၣ်တၢ်ဖီၣ်လီၤ. မတၤတဲလဲၣ်, ကစၢ်ယ့ၣ်ၡူးခရံာ်တဲလီၤ. ဒီးအဝဲတဲဝဲဒၣ်လၢပကဘၣ်တၢ်ဖီၣ်န့ၣ် အဝဲမ့ၢ်မတၤလဲၣ်, အဝဲမ့ၢ်ပှၤလၢအမၤနၢၤတၢ်ဖီၣ်အကလုာ်ကလုာ်လီၤ. ဒီးအဝဲမ့ၢ်ပှၤလၢအမၤနၢၤတၢ်ဖီၣ်အကလုာ်ကလုာ်ဒီး တဲပှၤလၢဘၣ်မနုၤအဃိသုကဘၣ်တၢ်ဖီၣ်လဲၣ်န့ၣ် အခီပညီ မ့ၢ်ဒၣ်အဲၣ်ဒိးမၤကွၢ်ဝဲဒၣ်ပတၢ်နာ်အီၤထဲလဲၣ်, အဲၣ်ဒိးသ့ၣ်ညါဝဲဒၣ်ပတၢ်နာ်အီၤထဲလဲၣ်လီၤ. အဃိဒီးဒီပုၢ်ဝဲၢ်သ့ၣ် တလိၣ်ပကိာ်ပဝီၤတၢ်နီတမံၤလၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အဃိဘၣ်. လ့ၤတက့ၤဘၣ်, လ့ၤတက့ၤကိၢ်တဂ့ၤ, စံးဘျုးကွၢ်ယွၤ, လၢတၢ်ကီတၢ်ခဲပူၤစံးဘျုးကွၢ်ယွၤ, တၢ်လီၢ်လံၤဟါမၢ်တၢ်အသီဟဲတကထံၣ်ဘၣ်လီၤ. စံးဘျုးဟီ, စံးဘျုးစၢ်ဃီနီၤ, စံးဘျုးစၢ်ဃီ, လၢတၢ်ကီတၢ်ခဲဒ်လဲၣ်အပူၤ, လၢတၢ်ဆူးတၢ်ဆါအပူၤနာ်က့ စံးဘျုးယွၤ, လၢတၢ်တဘၣ်လိာ်ဘၣ်စးအပူၤ စံးဘျုးယွၤ, လၢဖိလံၤတနၢ်လိၤအပူၤ စံးဘျုးယွၤ, တဘၣ်ကိၢ်တဂ့ၤ, မ့ၢ်ဒၣ်လၢပကဘၣ်စံးဘျုးယွၤအဂီၢ်လီၤ. ပဖိအနၢ်တလိၤဘၣ်မၤသ့ကစၢ်ယွၤလီၤ. ပဖိအနၢ်ကလိၤထီၣ်အဂီၢ်ဘၣ်လၢအမၤသ့ဒီး မ့ၢ်ဒၣ်ယွၤလၢပဘါအီၤဝဲအံၤလီၤ. အိၣ်လၢအဝဲအစုပူၤခဲလၢာ်လီၤ. ထဲတမံၤလၢပကဘၣ်စံးဘျုးအီၤလီၤ. အဝဲအံၤမ့ၢ်ဝဲဒၣ် တၢ်ဂ့ၢ်ခံထံၣ်တထံၣ် ဒီးတၢ်ဂ့ၢ်သၢထံၣ်တထံၣ်န့ၣ် ဘၣ်ဆၣ်ဒီးပှၤလၢအဒုးအိၣ်ထီၣ်တၢ်လီၤဃံၤအလီၢ်တဂၤန့ၣ် ဘၣ်ဖှီၣ်လီၤ. အဝဲတခါဒုးလီၤဘၣ်ယိၣ်, အဝဲတခါဒုးလီၤဘၣ်ယိၣ်ဒိၣ်မးလီၤ. ဒီးပထံၣ်ဘၣ်ဝဲဒၣ်လၢ 1 မိၤၡ့အဆၢဒိၣ် 3 အဆၢဖိ 4 ဒီး 5 န့ၣ်, ဒီးဂုၢ်န့ၣ်စံးဘၣ်ပိာ်မုၣ်, သုတသံ, ဒီးသုတသံဘၣ်. မ့ၢ်ယွၤသ့ၣ်ညါလၢမုၢ်တနံၤလၢသုအီၣ်န့ၣ် သုမဲာ်ကအီထီၣ်အသးဒီး သုကလီၤဂာ်ဒီးယွၤ, ဒီးကသ့ၣ်ညါတၢ်ဂ့ၤဒီးတၢ်အၢလီၤ. ခီဖျိလၢမုၣ်ကီၤလံၢ်အဝဲအံၤန့ၣ် ဒုးလီၤဃံၤဝဲဒၣ်မိၢ်ဒိၣ်ပၢ်ဒိၣ်အဃိဒီး တၢ်လီၤဃံၤအလီၢ်လၢ အိၣ်ဘၣ်စၢၤလံ, ကစၢ်ယွၤပာ်လီၤဃာ်ဝဲလံ, တပာ်ဝဲတသ့ဘၣ်အဃိပာ်ဝဲလီၤ. ဘၣ်ဆၣ်ဖဲန့ၣ်အခါန့ၣ် မိၢ်ဒိၣ်ပၢ်ဒိၣ်တလီၤဃံၤဒံးဘၣ်. ဘၣ်ဆၣ်မုၣ်ကီၤလံၢ်န့ၣ် မ့ၢ်ဝဲဒၣ်ပှၤလၢအဒုးလီၤဃံၤဝဲဒၣ်မိၢ်ဒိၣ်ပၢ်ဒိၣ်အဃိဒီး မုၣ်ကီၤလံၢ်အဂီၢ်တၢ်အုၣ်က့ၤခီၣ်က့ၤတအိၣ်ဘၣ်. မုၣ်ကီၤလံၢ်အဂီၢ် တၢ်အုၣ်က့ၤခီၣ်က့ၤတအိၣ်ဘၣ်. ဘၣ်မနုၤအဃိလဲၣ်, မ့ၢ်ဝဲဒၣ်ကလူးလၢအဒုးလီၤဃံၤမိၢ်ဒိၣ်ပၢ်ဒိၣ်အဃိ, အဃိတနံၤညါအံၤ နၤဒီးယၤ, နၤဒီးယၤလၢပတသ့ၣ်ညါ လၢပတဆိကမိၣ်, ပဆိကမိၣ်တၢ်လၢပမၤတၢ်အဘၣ်, ပဆိကမိၣ်တၢ်လၢပမၤတၢ်အဂ့ၤအပူၤန့ၣ် ဘၣ်တဘၣ်မ့ၢ်ပဒုးလီၤဃံၤဘၣ် ပဖိလၢအစူၢ်က့ၤနာ်က့ၤတၢ်တီတီအပျဲၢ်အဘီၣ်တီတီသ့ၣ်တဖၣ်အိၣ်ဝဲဧါန့ၣ် အလီၢ်အိၣ်ဒိၣ်မးလၢတနံၤညါအံၤ ပကဘၣ်ဆိကမိၣ်လၢပတၢ်အိၣ်မူအပူၤထံထံဆးဆးလီၤ. အဃိဒီးတနံၤညါအံၤ ဒ်မုၣ်ကီၤလံၢ် အဝဲမ့ၢ်ဝဲဒၣ်ပှၤလၢအဒုးလီၤဃံၤမိၢ်ဒိၣ်ပၢ်ဒိၣ်ဒီးတၢ်အုၣ်က့ၤခီၣ်က့ၤတအိၣ်လၢအဂီၢ်ဘၣ်အသိးန့ၣ် နၤဒီးယၤလၢပကလၢၢ်ဘၣ်ကစၢ်ယွၤကလုၢ်ကထါအတၢ်မ့ၢ်တၢ်သ့ၣ်တဖၣ်စ့ၢ်ကီး အလီၢ်အိၣ်ဒိၣ်မးလၢပသုတမ့ၢ်ပှၤလၢမၤလီၤဃံၤဘၣ်က့ၤပဒီပုၢ်ဒီဝဲၢ်လၢ အတသ့ၣ်ညါဒံးကစၢ်ယွၤကလုၢ်ကထါထဲသိးပှၤ အတမၤလိဘၣ်ဒံးကစၢ်ယွၤကလုၢ်ကထါထဲသိးပှၤသ့ၣ်တဖၣ်နီၤ. အဝဲအံၤအလီၢ်အိၣ်ဒိၣ်မးလၢ ပကဘၣ်ပာ်သူၣ်ပာ်သးကိးဆၢကတီၢ်ဒဲးလီၤ. အဃိဒီးပမ့ၢ်ကွၢ်လၢမးသဲအဆၢဒိၣ် 18 အဆၢဖိ 10 ဒီး 11 န့ၣ်တဲဝဲဒၣ်, ဒ်သိးသုသုတမၤတရီတပါ ပှၤလၢအဆံးတဖၣ်အံၤအကျါနီတဂၤတဂ့ၤဒီး ပလီၢ်သုသးတက့ၢ်. ဘၣ်မနုၤအဃိ ကစၢ်ယ့ၣ်ၡူးခရံာ်ကတိၤတၢ်ကတိၤဝဲအံၤလဲၣ်. မ့ၢ်လၢပဝဲသ့ၣ်နၤဒီးယၤ ပမၤတရီတပါဘၣ်အပျဲၢ်အဘီၣ်ဆံးဆံးဖိအိၣ်အဃိသတး, ဘၣ်ဆၣ်ပတသ့ၣ်ညါလီၤပသးဘၣ်, ပတသ့ၣ်ညါလီၤပသးဘၣ်. တနံၤညါအံၤ ခီဖျိလၢ ပတဲလၢ ပအိၣ်ဒၣ်လၢပဟံၣ်ဒီးပကစၢ်လီၤ. ပဘါယွၤမုၢ်မုၢ်ဘါ, ပဘါယွၤမုၢ်တမုၢ် ပတလဲၤဘါဘၣ်. ပအိၣ်လၢပဟံၣ်ပကစၢ် ပအိၣ်ဒီးပတၢ်မၤပမၤလီၤ. ပဆိကမိၣ်ဒ်န့ၣ်သ့ဘၣ်ဆၣ်သနာ်က့ဒီး ပဒီပုၢ်ဝဲၢ်လၢဒိးစူၢ်ဒိးပျၢၤတၢ်တီတီလၢပဟံၣ်ကပၤတဂၤန့ၣ် အဝဲကကွၢ်ဝဲဒၣ်, ယဝဲၢ်တဂၤမးတလဲၤဘါယွၤ ဘၣ်လိာ်ယလဲၤဘါယွၤ တၢ်သ့ၣ်တဖၣ်အံၤနီၤ, တၢ်သ့ၣ်တဖၣ်အံၤ ဝဲပဆိကမိၣ်ဒၣ် ပအိၣ်ဒၣ်ပတၢ်ပမၤတၢ်ပတၢ်လီၤ. ဘၣ်ဆၣ် လဲၤကဲထီၣ်တၢ်လီၤဃံၤအလီၢ်လၢ ပဒီပုၢ်ဝဲၢ်တီတီလၢအအိၣ်ဘူးဒီးပှၤသ့ၣ်တဖၣ်အဂီၢ်. အဃိဒီးတၢ်အီၣ်တနီၤစ့ၢ်ကီး ပပှ့ၤအီၣ်ဒၣ်လၢပကျိၣ်ပစ့လီၤန့ၣ် ဘၣ်ဃးဒီးအီၣ်ဒၣ်မနုၤလဲၣ်, ဘၣ်ဃး ပှၤတနီၤနီၤတဲဝဲဒၣ်လၢ သရၣ်အီၣ်ဝဲဝဲပအီၣ်လီၤန့ၣ် ဘၣ်မနုၤလဲၣ်, တၢ်အီၣ်တနီၤ, သရၣ်လၢက့အိၣ်ဒၣ်ပအိၣ်ဒၣ်ဘၣ်မနုၤလဲၣ်, ဒ်န့ၣ်စါမ့ၢ်နီၤ. ယအိၣ်ဒၣ်လၢယတိၢ်ဒီးယကစၢ်လီၤန့ၣ် ဘၣ်မနုၤလဲၣ်, ဘၣ်ဃးနၤ, တဘၣ်ဃးဘၣ်, ဘၣ်ဃးန့ၣ် ဖဲဘၣ်ဃး. အဃိဒီးကစၢ်ယ့ၣ်ၡူးခရံာ်တဲဝဲဒၣ် ပှၤလၢအဒုးလီၤဃံၤတၢ်, ပှၤလၢအဒုးလီၤဃံၤတၢ်. အဃိဒီးတနံၤညါအံၤနီၤ ကဲပစံးတၢ်ဒိ တၢ်လၢပလံၣ်အီၣ်လီအီၣ်ဒၣ် ကစၢ်ယွၤတဘၣ်အသးဘၣ်, ပသ့ၣ်ညါ, ဒီးပသရၣ်ဒိၣ်စ့ၢ်ကီးတအဲၣ်ဒိးလီတၢ်ဘၣ်. ဘၣ်ဆၣ်ယဲန့ၣ် ယမ့ၢ်လဲၤလၢအအိၣ်ဒီး ယမ့ၢ်လဲၤသံကွၢ်အီၤ, တၢ်သံကွၢ်တခါလၢ ကတဲဘၣ်ယၤတီတီလိၤလိၤတသ့ဘၣ်တခါန့ၣ် ယမ့ၢ်လဲၤသံကွၢ်ဘၣ်ဖုးအီၤန့ၣ်, အဝဲတလီတၢ်တသ့လၢၤ အဝဲကဘၣ်လီတၢ်လီၤ. မ့မ့ၢ်ဒ်န့ၣ်အဆၢကတီၢ်န့ၣ် မတၤမ့ၢ်ပှၤလၢအဒုးကဲထီၣ်တၢ်လီၤဃံၤလီၤလဲၣ်, ယၤလီၤ, ယၤပှၤလၢအလဲၤသံကွၢ် အဃိလၢ ပဟးသံကွၢ်ပှၤကညီသ့ၣ်တဖၣ်, ပတဆိကမိၣ်ဒီးပကတိၤဘၣ်တၢ်သ့ၣ်တဖၣ်န့ၣ် ကဲထီၣ်ဝဲဒၣ်ပှၤအဂၤတဂၤကဘၣ်လီတၢ်သ့ဝဲမ့ၢ်နီၤ. ဘၣ်ဆၣ်သနာ်က့ဒီး အဝဲဒၣ်လီတၢ်အဃိဒီး တၢ်ကစၢ်ယွၤတဲဒၣ် နီၣ်လၢအလံၣ်အီၤလီတၢ်န့ၣ် တဘၣ်သးသးဘၣ်အဃိဒီး တၢ်ကီတၢ်ခဲကအိၣ်ဒီး တၢ်ဖီၣ်ကအိၣ်ဒီးအသိး ပဝဲပှၤလၢအလဲၤသံကွၢ်အံၤဒီး အဝဲကလီဘၣ်တၢ်တဂၤစ့ၢ်ကီး တၢ်ဖီၣ်ဒိၣ်န့ၢ်. အဃိဒီးတနံၤညါအံၤ ကစၢ်ယ့ၣ်ၡူးခရံာ်ဟံးကွံာ်တၢ်ဖီၣ်ဝံၤလံဒီး ဘၣ်မနုၤအဃိ တၢ်ဖီၣ်သ့ၣ်တဖၣ်အိၣ်ဒီးပှၤဒီးဘၣ်ပှၤလဲၣ်န့ၣ် မ့ၢ်လၢတၢ်ဂ့ၢ်ဝဲအံၤသ့ၣ်တဖၣ်အဃိလီၤ. မ့ၢ်လၢတၢ်လီၤဃံၤအလီၢ်န့ၣ် ပအဲၣ်ပသ့ၣ်ညါဒီးပလဲၤနုာ်, မ့တမ့ၢ်ဘၣ်ဒီး ပှၤလၢအတလဲၤနုာ်န့ၣ် ပဆှၢအီၤဒ်သိးကလဲၤနုာ်ဒီးကလီၤဃံၤဝဲ, အဃိဒီးတနံၤညါအံၤ တၢ်ဖီၣ်ဘၣ်ပှၤ. အဃိဒီးလၢပသကဲးပဝးမ့ၢ်ဂ့ၤ, လၢပတၢ်အီၣ်တၢ်အီမ့ၢ်ဂ့ၤ, လၢပတၢ်ဆိကမိၣ်သ့ၣ်တဖၣ်မ့ၢ်ဂ့ၤ, တဘၣ်ဆိကမိၣ်လၢတနံၤညါအံၤပမ့ၢ်ကစၢ်ယွၤအဖိအဃိဒီး တဘၣ်ဆိကမိၣ်လၢယအိၣ်ဒၣ်ယတၢ် ယအီၣ်ဒၣ်ယတၢ် ယမၤဒၣ် ပှၤကွၢ်ဝဲ တၢ်လၢပှၤခရံာ်ဖိန့ၣ် ပှၤလၢအတစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် နဂိၢ်ကရဲကမ့ၢ်နၢ်ဟူဝဲပှၤခရံာ်ဖိအမံၤန့ၣ် ပာ်ကဲပာ်ဒိၣ်ဝဲလီၤ. ဘၣ်ဆၣ်သနာ်က့ဒီး လဲၤရ့ဘၣ်ဝဲမးဒီး ကတဲဝဲဒၣ်လၢ ယမ့ၢ်ဘၣ်ဘူၣ်ဘီၣ်သိၣ်အခံ ယကဘူၣ်လီၤ. မ့ၢ်ခရံာ်ဖိဒီးယတကဲဘၣ်ဒီး အဝဲအံၤမ့ၢ်ဝဲဒၣ် ပတၢ်အိၣ်မူန့ၣ်မ့ၢ်တၢ်အိၣ်မူလၢအဒုးလီၤဃံၤဝဲဒၣ်ပှၤကညီဒီးတၢ်ဖီၣ်န့ၣ် လူၤပိာ်ပခံ. အဃိဒီးတနံၤညါအံၤ မးသဲ 18 ပမ့ၢ်ဖးကွၢ်အီၤန့ၣ် ဒုးကဲထီၣ်ပှၤတၢ်ဂံၢ်တၢ်ဘါဖးဒိၣ်, စးထီၣ်အသးလၢအပျဲၢ်အဘီၣ်သ့ၣ်တဖၣ်န့ၣ်, အခဲအံၤဒ်ပပိာ်ကစၢ်ခရံာ်အခံလီၤ. မတၤဒ်မတၤ, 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 ဘၣ်ဆၣ်ပမ့ၢ်လၢတမုၢ်တံၢ်လၢမူခိၣ်ဘီမုၢ်အီၤ ပကမ့ၢ်မတၤအဒိၣ်ကတၢၢ်လဲၣ်. စးထီၣ်လၢတၢ်ဂ့ၢ်ဖိအဝဲန့ၣ်လီၤ. စးထီၣ်လၢတၢ်အဲၣ်ဒိးကဲခိၣ်နၢ်တုၤလၢမူခိၣ်အဘီအမုၢ်အဖိအဝဲန့ၣ်န့ၣ်, လံာ်မးသဲအဆၢဒိၣ် 18 ဘၣ်အိၣ်ထီၣ်ဝဲဒၣ်အသး. အဃိဒီးတနံၤညါအံၤ ကစၢ်ခရံာ်န့ၣ် အဲၣ်ဝဲဒီးတဲဝဲဒၣ်လီၤ. တၢ်အုၣ်က့ၤခီၣ်က့ၤလၢပဂီၢ်န့ၣ် ဘၣ်တူၢ်ဝဲဒၣ်ကီဝဲနးဝဲဒိၣ်မး. ဘၣ်ဆၣ်သနာ်က့ဒီး ခီဖျိလၢပသကဲးပဝး, ခီဖျိလၢပဒုးလီၤဃံၤ, ပတၢ်အိၣ်မူကဲထီၣ်တၢ်လီၤဃံၤလၢပှၤဂၤအဂီၢ် အဃိသတးဒီး ပှၤမ့ၢ်တစူၢ်က့ၤနာ်က့ၤလၢကစၢ်ယ့ၣ်ၡူးခရံာ်န့ၣ်, ကစၢ်ယ့ၣ်ၡူးခရံာ်အဲၣ်ဒိးတဲဝဲဒၣ် တရားခံ န့ၣ်မတၤလဲၣ်. တရားခံ မတၤ, ယၤယအုၣ်က့ၤခီၣ်က့ၤပှၤဝံၤလံနီၤ. တၢ်လၢယကဘၣ်တူၢ်လၢပှၤတဂၤအံၤအဂီၢ်န့ၣ် ယတူၢ်အီၤခဲလၢာ်ဝံၤလံနီၤ. ဘၣ်ဆၣ်လၢနဃိအဝဲမ့ၢ်တစူၢ်က့ၤနာ်က့ၤယၤဒီး တရားခံ မတၤလဲၣ်. တနံၤညါအံၤမ့ၢ်ပဆိကမိၣ်အီၤတၢ်ဂ့ၢ်ဝဲအံၤဧါ. ပမ့ၢ်ဆိကမိၣ်ဒီးတနံၤညါအံၤ ပမူတမ့ၢ်ဖှံဖှံညီညီလၢၤဘၣ်. လၢတၢ်သးခုကစီၣ်အတၢ်မၤ ပတမူဖှံဖှံညီညီလၢၤဘၣ်. လၢပခိၣ်နူာ်အပူၤန့ၣ် တၢ်သ့ၣ်တဖၣ်ကအိၣ်ဝဲဒၣ်ထီဘိလီၤ. တၢ်သ့ၣ်တဖၣ်ကအိၣ်ဝဲဒၣ်ထီဘိလီၤ. အဃိဒီး လၢပဃိန့ၣ် မ်သုတကဲထီၣ်အီၤလၢပှၤသုတအဲၣ်ဒိးစူၢ်က့ၤနာ်က့ၤလၢကစၢ်ယ့ၣ်ၡူးခရံာ်တဂ့ၤအဂီၢ်ဒီး မ့ၢ်တၢ်ကါဒိၣ်ဒိၣ်မးလီၤ. ပမ့ၢ်ကဲထီၣ်ဘၣ်ဖုးပှၤဒ်န့ၣ်ဒီး ကမ့ၢ်ဝဲဒၣ်တၢ်ဖီၣ်လၢကစၢ်ယ့ၣ်ၡူးခရံာ်တဲဝဲဒၣ်, ပှၤလၢအဒုးလီၤဃံၤပှၤဒ်န့ၣ် ကဘၣ်တၢ်ဖီၣ်နးန့ၢ်ဒိၣ်န့ၢ်အလီၢ်လီၤ. အဃိဒီးတနံၤညါအံၤ ပကဆိကမိၣ်က့ၤလံာ်စီဆှံတဆၢအံၤလၢတၢ်ဒုၣ်တၢ်အီၣ် ဒီးတၢ်ထုကဖၣ်ဒီးတနံၤညါအံၤအပူၤ, ဒီးပနီၢ်ကစၢ်ဒၣ်ဝဲမ့ၢ်ပကဲထီၣ်တၢ်လီၤဃံၤလၢပှၤဂၤအဂီၢ်ဧါ, မ့တမ့ၢ်ဒီးမတၤတဂၤမ့ၢ်တၢ်လီၤဃံၤလၢပဂီၢ်လဲၣ်. တၢ်ခံခါအံၤပကဆိကမိၣ်အလီၤတံၢ်လီၤဆဲးဒီး အလီၢ်အိၣ်ဒိၣ်မးလၢပကဘၣ်မၢသးစီဆှံဒုးကပီၤထီၣ်က့ၤပသးဒ်သိးပကထံၣ်ပတၢ်ဂံၢ်စၢ်ဘါစၢ်, ဒီးပကမူထွဲမၤထွဲက့ၤဒ်တၢ်ဘၣ်ယွၤအသးန့ၣ် မ့ၢ်ပတၢ်ဟ့ၣ်ခီဟ့ၣ်နီၤလီၤပသးလၢ Morning Devotion မုၢ်ဂီၤနၣ်ရံၣ်အံၤ လၢအမ့ၢ်ဝဲဒၣ်မးသဲ 18 အဆၢဖိ 7 န့ၣ်လီၤ. အဃိဒီးလံာ်စီဆှံတဆၢတဆၢန့ၣ် ကကဲထီၣ်အသးအဂီၢ်န့ၣ် တၢ်ဂ့ၢ်အခိၣ်သ့ၣ်အိၣ်ဝဲ. အဃိဒီးတနံၤညါအံၤ မ်ပကပာ်သူၣ်ပာ်သးလၢလံာ်စီဆှံတဆၢအံၤန့ၣ် တဲယၤ, တဲယၤလိၤလိၤလီၤ. တဲယၤလိၤလိၤလီၤ. တၢ်တမံၤန့ၣ် တၢ်လီၤဃံၤအလီၢ်အိၣ်န့ၣ်မ့ၢ် ယသ့ၣ်ညါအီၤ ယတၢ်လီၤဃံၤအလီၢ်ဒီး ယဟးဆှဲးအီၤလံဧါ. ခံမံၤတမံၤအံၤန့ၣ် ပှၤလၢအတသ့ၣ်ညါတၢ်သ့ၣ်တဖၣ်န့ၣ် ယလဲၤဒုးနုာ်အီၤလၢတၢ်လီၤဃံၤအလီၢ်ဒီး အဝဲသ့ၣ်လီၤဃံၤဧါ. မ့ၢ်စ့ၢ်န့ၣ် တၢ်ဖီၣ်ကဘၣ်ယၤထဲလဲၣ်. မ်ပကသ့ၣ်ညါလီၤက့ၤပတၢ်အိၣ်မူဒီး ယွၤသးစီဆှံကကတိၤတၢ်ဒီးပှၤအါန့ၢ်ဒိၣ်န့ၢ်အလီၢ်, ဒီးတနံၤညါအံၤ ပကဆၢတဲာ်တၢ်လၢဟီၣ်ခိၣ်သ့ၣ်တဖၣ်ခဲလၢာ်ဒီး ပကရ့ဒီးယွၤ လၢလါ October တလါအံၤပူၤ ကဘၣ်လဲၤတၢ်အဂီၢ် ကစၢ်ယွၤကကတိၤတၢ်ဒီးပှၤကိးဂၤဒဲးတက့ၢ်. မ်ပကမူထွဲအီၤတက့ၢ်. မ့ၢ်တၢ်ဆၢဂ့ၤဆၢဝါလၢကစၢ်ယ့ၣ်ၡူးခရံာ်အပူၤလီၤ. တၢ်ဘျုးဒိၣ်မးလီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤအစုပူၤလီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤပကလဲၤဆူတၢ်ထုကဖၣ်, ဒီးပှၤလၢကဘါထုကဖၣ်န့ၢ်ပှၤတၢ်န့ၣ် ဒီးပဃ့ပညၣ်လၢ ပတံၤအဲၣ်ဆၣ်မ့ၢ်နီၤ ကဆှၢပှၤလၢတၢ်ထုကဖၣ်န့ၣ်လီၤ. ပကသးဝံၣ်သကိးတၢ်ထုကဖၣ်ဆၢကတီၢ် ဒီးပကလဲၤဆူတၢ်ထုကဖၣ်န့ၣ်လီၤ. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤသ့တၢ်လၢာ် ပၢ်ယွၤဧၢ, သးခုစံးဘျုးက့ၤနၤလၢမုၢ်ဂီၤဒီးကတီၢ်နၣ်ရံၣ်အံၤလီၤ. နအဲၣ်ပှၤနဆိၣ်ဂ့ၤဆိၣ်ဝါပှၤ, ဒီးဆှၢခီဖျိပှၤလၢပတၢ်အိၣ်မူအဂ့ၢ်အပူၤ, ပအိၣ်မူ ပလဲၤခီဖျိဘၣ်ပှဲၤဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါ, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိဒီး ပသးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ပသးခုစံးဘျုးက့ၤနၤလၢမုၢ်နၤကၢၢ်အဘူးကတၢၢ်ပတၢ်အိၣ်မူအပူၤဒီးတနၤညါ နပမံပူၤဂဲၤပှၤ ပမံဘၣ်မုာ်မုာ်ခုၣ်ခုၣ် ပၢၢ်ထီၣ်က့ၤလၢဂီၤ ပှဲၤဒီးနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပသးခုစံးဘျုးက့ၤကစၢ်တၢ်ဘျုးဒိၣ်မးန့ၣ်လီၤ. ဒီးလၢမုၢ်ဂီၤဒီးကတီၢ်နၣ်ရံၣ်အံၤ ကစၢ်ဧၢ, နဟ့ၣ်ဆၢဟ့ၣ်ကတီၢ်ဟ့ၣ်ခွဲးဟ့ၣ်ယာ်ဒံးပှၤ လၢပဝဲနဖိမုၣ်ဖိခွါသ့ၣ်တဖၣ် ပကဟဲဒီးရ့လိာ်ပသးဒီးကစၢ်သးဘိယွၤ လၢဂီၤထၢၣ်သၢတၢ်ဘါ ဝံၤဒီးအိၣ်ပိာ်ထွဲထီၣ်အခံ လၢတၢ်ဒုၣ်တၢ်အီၣ် တၢ်ပာ်စီဆှံသး ပဝဲတဂၤဘၣ်တဂၤန့ၣ် ကစၢ်သးဘိယွၤဧၢ, ပတလၢတပှဲၤဘၣ် ပဃ့ကညးကစၢ်သးဘိယွၤ လၢကကွၢ်ကပၤနကွံာ်စ့ၢ်ကီးပတၢ်ဂံၢ်စၢ်ဘါစၢ် တၢ်သရိာ်ကမၣ်သ့ၣ်တဖၣ်ခဲလၢာ်န့ၣ်တက့ၢ်. ပကမ့ၢ်ပှၤသ့ၣ်တဖၣ်လၢအိၣ်မူပီၢ်ယၢ်လီၤက့ၤသးဒီး ကထံၣ်လီၤက့ၤ ပတၢ်ဂံၢ်စၢ်ဘါစၢ် တဂၤဒီးကိးဒံနီၢ်ဂၤဒဲးကသ့စ့ၢ်ကီးအဂီၢ်, ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤပှၤန့ၣ်တက့ၢ်. ပမ့ၢ်ပှၤဟီၣ်ခိၣ်ဖိလီၤ, ပလၢပှဲၤထဲဟီၣ်ခိၣ်အဃံးအမူလီၤ. အဃိသတးဒီးဃ့ကညးဆိကစၢ်သးဘိယွၤလၢကပျၢ်နကွံာ်စ့ၢ်ကီးယနီၢ်ကစၢ် တၢ်ဂံၢ်စၢ်ဘါစၢ် တၢ်လီၤတူာ်လီၤကာ်သ့ၣ်တဖၣ်ခဲလၢာ် လၢတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပဃ့ထီၣ်ကိးထီၣ်တၢ်လၢနၤလီၤ. ပကွၢ်က့ၤ ပတၢ်အိၣ်မူ မ့တမ့ၢ်လၢကစၢ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါဘၣ်န့ၣ်ဒီး ပအိၣ်မူလဲၤခီဖျိမုၢ်နံၤမုၢ်သီသ့ၣ်တဖၣ်အံၤတန့ၢ်တသ့ဘၣ်. အဃိသတးန့ၣ်ဒီး ပသးခုစံးဘျုးကစၢ် လၢကစၢ်အဲၣ်ပှၤဆိၣ်ဂ့ၤဆိၣ်ဝါပှၤ ဆှၢခီဖျိပှၤလၢမုၢ်နံၤမုၢ်သီ နံၣ်အိၣ်လါအိၣ်သ့ၣ်တဖၣ်အပူၤအဃိဒီး ပသးခုစံးဘျုးကစၢ်တၢ်ဘျုးဒိၣ်မးန့ၣ်လီၤ. သးခုစံးဘျုးက့ၤကစၢ်လၢသးဒီဖျၢၣ်လၢကစၢ်မၤဘၣ်ပှၤလၢတၢ်ဂ့ၤအဃိလီၤ. မ်ကစၢ်မ့ၢ်ဘၣ်တၢ်စံးဘျုးစံးထီၣ်ပတြၢၤဒီးမၤလၤကပီၤက့ၤအီၤစိၤစိၤဃၣ်ဃၣ်န့ၣ်တက့ၢ်. ဒီးပကွၢ်က့ၤတဘျီဘျီန့ၣ် ကစၢ်သးဘိယွၤဧၢ, ပတၢ်အိၣ်မူလၢပမၤကမၣ်ပှၤလၢပဃိာ်ပဃၢၤ ဒီးပမၤကမၣ်လီၤက့ၤပကစၢ်သးန့ၣ်အိၣ်စ့ၢ်ကီး, ဒီးတဘျီဘျီပတၢ်အိၣ်မူလၢမၤကမၣ်ကစၢ်သးဘိယွၤ ဒီးပအိၣ်မူတြီကစၢ်တၢ်ဆိၣ်ဂ့ၤကျဲသ့ၣ်တဖၣ်အိၣ်ဝဲအဃိဒီးကစၢ်ဧၢ, ဝံသးစူၤပျၢ်လၢ်သးကညီၤစ့ၢ်ကီးပှၤန့ၣ်တက့ၢ်. ပဃ့ကညးကစၢ်သးဘိယွၤလၢကဖှူပှၤလၢသးမုၢ်စီဆှံ, ဒီးကသိၣ်ကသွံတၢ်ဒီးပှၤ, ဟ့ၣ်ပှၤသးတၢ်ထံၣ်တၢ်သ့ၣ်ညါ, တၢ်ကူၣ်သ့တၢ်သးဆးတၢ်သ့ၣ်ညါနၢ်ပၢၢ်လၢလၢပှဲၤပှဲၤ, လၢပကအိၣ်မူခါဆူညါ အိၣ်မူမၤလၤကပီၤဘၣ်ဒ်ကစၢ်သးဘိယွၤ ကန့ၢ်ကသ့အဂီၢ်န့ၣ် ဆိၣ်ဂ့ၤသးကညီၤဒီးမၤစၢၤပှၤန့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်အံၤ ကစၢ်သးဘိယွၤဧၢ, သးအိၣ်ဃ့ထီၣ်ကိးထီၣ်တၢ်ဆူနခီၣ်ထံးမဲာ်ညါလီၤ. အဆိကတၢၢ်န့ၣ် ပသးအိၣ်ဆၢဂ့ၤဆၢဝါက့ၤ ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်ဝဲအါမးလီၤ. အိၣ်ဝဲလၢတၢ်ဆူးတၢ်ဆါအါဂၤအါမံၤအါမံၤအဖီခိၣ်လီၤ. တနီၤနီၤပသ့ၣ်ညါ, တနီၤနီၤပတသ့ၣ်ညါဘၣ်. တနီၤလၢအံၤလၢဃီ, တနီၤလၢတၢ်ဆါဟံၣ်ဆါဒၢအိၣ်ဝဲဒၣ်န့ၣ်လီၤ. ဒီးတနီၤလၢတၢ်ဆူးတၢ်ဆါအလၢဒိၣ်, ဒီးတနီၤလၢတၢ်ဘၣ်ဒိဘၣ်ထံးသ့ၣ်တဖၣ် ဘၣ်တၢ်ကွဲးတၢ်ကါအီၤအိၣ်လီၤ. အဃိသတးန့ၣ်ဒီးကစၢ်သးဘိယွၤဧၢ, ပဃ့ကညးနၤ ပနီၢ်ကစၢ်ဒုဒီး ပမၤစၢၤလီၤပသးလၢပဂံၢ်ဘါပစုပခီၣ်, ပထုးထီထီၣ်ပယူၢ်ပပျၢ်တန့ၢ်တသ့ဘၣ်. ပဃ့ကညးကစၢ်သးဘိယွၤလၢ ကဟီထီၣ်တၢ်ဆိၣ်ဂ့ၤကျဲလၢအဝဲသ့ၣ်တဖၣ်အဂီၢ်, ဒီးကတဲာ်ကတီၤက့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အဂီၢ်, လၢအမ့ၢ်တၢ်အီၣ်တၢ်အီကသံၣ်ကသီထံဧိၤနိ တၢ်လၢအဟံးန့ၢ်အီသူသွဲသ့ၣ်တဖၣ်တမံၤဘၣ်တမံၤစ့ၢ်ကီးန့ၣ်, ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဒီးမၤစၢၤက့ၤအီၤ, ဒ်သိးကဘၣ်လီၤဒီးသွံၣ်တံဖံးညၣ်ကလံၤသီၣ်ဂီၤ, ကဘျုးက့ၤဘျါက့ၤဝဲကသ့အဂီၢ်န့ၣ် ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီလီၤ, ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ဖံဖုသူၣ်က့သးပှၢ် လၢမ့ၢ်တုၤပှၤတီၤဆၢကတီၢ်သ့ၣ်တဖၣ် တနီၤနီၤအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, တနီၤဒီးလၢ တၢ်ဆူးတၢ်ဆါအဖီခိၣ်သ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်တဂၤဒီးကိးဒ်နီၢ်ဂၤဒဲးလၢနံၣ်ဧိၤလါဧိၤအပူၤ, ကစၢ်ကဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကမၤလၢပှဲၤန့ၢ်ဒံးအီၤတၢ်အိၣ်မူတၢ်လိၣ်တၢ်တိာ်တၢ်မန့ၢ်သးလီ န့ၣ်ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးအဝဲသ့ၣ်တဖၣ်ကအိၣ်မူ ဒီးကဒိးန့ၢ်ဘၣ်ဖိလံၤဖိမုၣ်ဖိခွါတၢ်ကဟုကယာ်, ဒီးကပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးခု တၢ်သူၣ်မံသးမုာ်ကသ့အဂီၢ်န့ၣ်, ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတဘျီဃီလီၤ, ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး မုၣ်ကမဲဖိဃဲ, ဖိဃဲစဲခိၣ် ဖိဒံဖိသၣ်အီၣ်နုၢ်အီၣ်စိ တသ့ၣ်ညါထံထၣ်ထံခံ ဆၢဆူၣ်စုထွဲ ပှၤလီၤဒ့လီၤတီၤသ့ၣ်တဖၣ်အိၣ်ဝဲအါမးလီၤ. ပှၤလၢအလိၣ်ဘၣ်နတၢ်မၤစၢၤသ့ၣ်တဖၣ်အိၣ်ဝဲအါမးလီၤ. အဃိသတးန့ၣ်ဒီးကစၢ်ဧၢ, ပဃ့ကညးနၤလီၤ. နကဆိၣ်ဂ့ၤသးကညီၤအိးထီၣ်က့ၤတၢ်ဆိၣ်ဂ့ၤကျဲလၢအဝဲသ့ၣ်တဖၣ်အဂီၢ်, ကတဲာ်ကတီၤန့ၢ်က့ၤအီၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ တံာ်တာ်လၢကြၢးဒီးအီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပပၢ်သးဘိယွၤဧၢ, ဃ့ထီၣ်ကိးထီၣ်တၢ်လၢနၤမုၢ်ဂီၤဒီးကတီၢ်နၣ်အံၤလီၤ. ပသးအိၣ်ဆၢဂ့ၤဆၢဝါဘၣ်က့ၤစ့ၢ်ကီး ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးမူခိၣ်ကလံၤသီၣ်ဂီၤ ထံဒိၣ်ဃိၣ်ယွၤ န့ဆၢၣ်တၢ်မၤသးသ့ၣ်တဖၣ်, ဒီးတကးဒံးဘၣ် ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤတၢ်သုးလီၢ်သုးကျဲသ့ၣ်တဖၣ် အိၣ်ဝဲအါမးလီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်က့ၤန့ၣ်တက့ၢ်. ကတဲာ်ကတီၤန့ၢ်က့ၤအီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢပှၤဟီၣ်ခိၣ်ဖိနၢ်ပၢၢ်တသ့ဘၣ်သ့ၣ်တဖၣ်စ့ၢ်ကီးန့ၣ် မၤစၢၤဘၣ်က့ၤန့ၣ်တက့ၢ်. ပပၢ်သးဘိယွၤဧၢ, ဃ့ထီၣ်ကိးထီၣ်တၢ်လၢနၤမုၢ်ဂီၤဒီးကတီၢ်နၣ်အံၤလီၤ. ပသးအိၣ်ဆၢဂ့ၤဆၢဝါဘၣ်က့ၤ ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဖီၣ်န့ၢ်ဆၢန့ၢ် တၢ်မူတၢ်ရၢ်သ့ၣ်တဖၣ်အိၣ်ဝဲစ့ၢ်ကီးလီၤ. ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်, ဒီးကဟီထီၣ်က့ၤတၢ်ဆိၣ်ဂ့ၤကျဲလၢအဂီၢ်, ကဒုးထူၣ်ဖျဲးထီၣ်က့ၤလၢဃိာ်ပူၤဝၣ်ပူၤ, ကဒုးထူၣ်ဖျဲးထီၣ်က့ၤလၢတၢ်မူတၢ်ရၢ်အပူၤ, ကန့ၢ်ကသ့စ့ၢ်ကီးအဂီၢ် ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်အံၤ ပဃ့ထီၣ်ကိးထီၣ်တၢ်ဆူကစၢ်ခီၣ်ထံးမဲာ်ညါလီၤ. ပသးအိၣ်ဆၢဂ့ၤဆၢဝါက့ၤ ပပှၤကလုာ်ပှၤကညီလီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤပှၤကလုာ်ပှၤကညီလၢထံဆူၣ်ကီၢ်ကနၢခိခိၣ်ကစၢၢ်ကျါ, လၢဒူလၢသဝီ, လၢခူပူၤဝ့ၢ်ပူၤ ပၢၤခိၣ်ဘ့လး ပီၣ်လဲၣ်ပီၣ်တြီ ထံဆၢကီၢ်ဆၢဒီးဆူ ပှၤထံပှၤကီၢ်တဘ့ၣ်ဘၣ်တဘ့ၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဆိၣ်ဂ့ၤက့ၤပှၤကလုာ်ပှၤကညီအံၤ ဖဲအိၣ်အလီၢ်တုၤအလီၢ်, ကစၢ်ကစိၤစိၤအါအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ကမၤမံမၤမုာ်အဝဲသ့ၣ်တဖၣ်အသူၣ်အသးဖဲအိၣ်အလီၤတံၢ်လီၤန့ၣ်, ကသ့မ့ၢ်ပှၤလၢ အဲၣ်ယွၤပျံၤယွၤပာ်ဒိၣ်ယွၤလၢတၢ်အိၣ်မူပူၤတဘိယူၢ်ဃီကန့ၢ်ကသ့ မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ကဒုးပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီ တၢ်လၢတူၢ်တန့ၢ်ခီၣ်တကဲ သ့ၣ်တဖၣ်ခဲလၢာ် ကစၢ်ခီတြီနုာ်ဘၣ်စ့ၢ်ကီးလၢတၢ်အိၣ်မူပူၤန့ၣ်တက့ၢ်. ပပၢ်သးဘိယွၤဧၢ, ဃ့ထီၣ်ကီးထီၣ်တၢ်လုၢ်နၤမုၢ်ဂီၤဒီးကတီၢ်နၣ်ရံၣ်အံၤလီၤ. သးအိၣ်ဆူၣ်ဆိဝါဘၣ်က့ၤစ့ၢ်ကီး ပမိၢ်စီၤထံသီခရံာ်တၢ်အိၣ်ဖှိၣ်လီၤ. ကစၢ်သးဘိယွၤဧၢ, ပသ့ၣ်ညါလၢ ပမိၢ်ခရံာ်တၢ်အိၣ်ဖှိၣ်အံၤ အိၣ်သူၣ်လီၤသးလၢယွၤအမံၤအဃိသတးဒီး မူဒီးလဲၤတ့ၢ်လံတၢ်လံ, ဒီးကမူဒီးကလဲၤဒံးတၢ်ခါဆူမဲာ်ညါအဂီၢ် ပလိၣ်ဘၣ်ကစၢ်တၢ်မၤစၢၤန့ၣ်လီၤ. ကစၢ်ဧၢ, ဒုးပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီ, ဒုးပူၤဖျဲးဒီးတၢ်ဆီၣ်သနံးမၤနၢၤတၢ်တဂ့ၤတဘၣ်သ့ၣ်တဖၣ်ခဲလၢာ် ကစၢ်ခီတြီနုာ်ဘၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်ညါလီၤ ပအိၣ်ဒီးပခိၣ်ပနၢ်ပသရၣ်သမါလၢလၢပှဲၤပှဲၤလီၤ. တၢ်ဒိၣ်ကတၢၢ် ကစၢ်သးဘိယွၤဧၢ, ဆိၣ်ဂ့ၤက့ၤစ့ၢ်ကီးပသရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိ မိၢ်ပၢ်ဒီပုၢ်ဒီဝဲၢ်ခံခီယၢ်ပၤ, ကစၢ်ကဆိၣ်ဂ့ၤဆိၣ်ဝါအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒ်သိးမူဒီးမၤတ့ၢ်လံဝဲလၢအဂ့ၤကတၢၢ် ဒီးကမူဒီးကမၤဘၣ်ဒံးခါဆူညါ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢယွၤလၤကပီၤအဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပအိၣ်ဒီးပတၢ်အိၣ်ဖှိၣ် ခိၣ်နၢ်သရၣ်သမါ လၢအမ့ၢ် ပနဲၣ်ရွဲၣ် ပှၤပၢၤလီၢ်ဆ့ၣ်နီၤ ပှၤပၢၤစ့ ဒီး ခိၣ်နၢ် ဝဲၤကျိၤခိၣ်နၢ်သရၣ်သမါတဂၤဒီးကိးဒံနီၢ်ဂၤဒဲး, တဂၤလၢအလီၢ်အကျဲသနၢၣ်ဒၣ်ဝဲစုာ်စုာ်, ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, တကးဒံးဘၣ် လၢတၢ်အိၣ်မူတၢ်ဖံးသကိးမၤသကိးအပူၤ ကမ့ၢ်တၢ်ဘၣ်ထွဲလၢအမုာ်မူ, ကအိၣ်ဒီးတၢ်ဒိၣ်ထီၣ်ထီထီၣ် တၢ်ဂုၤထီၣ်ပသီထီၣ် တၢ်မူထီၣ်ဂဲၤထီၣ် လၢခါဆူမဲာ်ညါ ကန့ၢ်ကသ့အဂီၢ်န့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပဃ့ထီၣ်ကီးထီၣ်တၢ်လၢနၤမုၢ်ဂီၤဒီးကတီၢ်နၣ်ရံၣ်လီၤ. ဆိၣ်ဂ့ၤပတၢ်အိၣ်ဖှိၣ် အိၣ်ဒီးပှၤမၤတံၤမၤသကိး ဒီးပှၤလၢဘၣ်ထွဲဘၣ်ဃးလိာ်သးတဂၤဒီးကိးဒံနီၢ်ဂၤဒဲး, ကမ့ၢ်တၢ်ဘၣ်ထွဲလၢအမုာ်မူစ့ၢ်ကီးန့ၣ် ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤ ပတၢ်အိၣ်ဖှိၣ်ဖိအံၤဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ် ဒီးတဂၤဒီးတဂၤစ့ၢ်ကီးစုာ်စုာ်န့ၣ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပတၢ်အိၣ်ဖှိၣ်ဖိအံၤဖိဃီဖိဒူၣ်ဖိထၢဖိ တနီၤနီၤလၢလီၢ်ဘူး တနီၤနီၤလၢလီၢ်ယံၤလီၤ. ကစၢ်သးဘိယွၤကဆိၣ်ဂ့ၤက့ၤအီၤဖဲအိၣ်အလီၢ်တုၤလီၢ်န့ၣ် မၤစၢၤဘၣ်န့ၣ်တက့ၢ်. ကစၢ်ကပၢအီၤဆှၢအီၤ ကဆိၣ်ဂ့ၤဆိၣ်ဝါအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤအဝဲသ့ၣ်တဖၣ်အစုခီၣ်တၢ်ဖံးအီၣ်မၤအီၣ်တၢ်လုၢ်လီၢ်နီၢ်ခိသးသမူကျိၤကျဲ တဒ်သိးလိာ်အသးဘၣ်, အိၣ်ဝဲအါဂၤအါမံၤအါမျိုးလီၤ. တနီၤဒီးပသ့ၣ်ညါလၢ တၢ်ဖံးအီၣ်မၤအီၣ်လၢကစ့ၢ်ကသ့ၣ်ကဆီ ကုၢ်ခိၣ်ပှၢ်လၢ် တၢ်ဘၣ်ထွဲလိာ်အသးဒီးသဲဖီကဟၣ်တၢ်ဖံးတၢ်မၤ ဒီးတနီၤန့ၣ်လၢတၢ်ဖံးအီၣ်မၤအီၣ်လၢ ဆီၣ်ကရၢၢ်တၢ်ဖံးတၢ်မၤ, တနီၤလၢစံၣ်လၢပှဲၤ, ဒီးတနီၤလၢတၢ်ပှ့ၤတၢ်ဆါ, တနီၤလၢပဒိၣ်ပှၢ်တၢ်ဖံးတၢ်မၤသ့ၣ်တဖၣ်အိၣ်ဝဲလီၤ. ကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢစုခီၣ်တၢ်ဖံးအီၣ်မၤအီၣ်တၢ်လုၢ်လီၢ်နီၢ်ခိသးသမူကျိၤကျဲ ကန့ၢ်ကသ့အဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးကမ့ၢ်ဖိလံၤဖိမုၣ်ဖိခွါသ့ၣ်တဖၣ်လၢ သ့ၣ်ညါဆၢက့ၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ ဒီးအိၣ်မူစံးဘျုးမၤလၤကပီၤက့ၤယွၤ လၢတၢ်အိၣ်မူခါဆူညါကန့ၢ်ကသ့အဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပပၢ်သးဘိယွၤဧၢ, ဃ့ထီၣ်ကီးထီၣ်တၢ်လၢနၤမုၢ်ဂီၤဒီးကတီၢ်နၣ်ရံၣ်လီၤ. ကစၢ်ဧၢ, ပသးအိၣ်အးလီၤက့ၤစ့ၢ်ကီး ပတၢ်ဆၢကတီၢ်လၢတနံၤအံၤ, ဒီးသးအိၣ်အးလီၤက့ၤစ့ၢ်ကီး ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢဘူၣ်သကိးဘါသကိးတၢ်ဒီးပဝဲလၢမုၢ်တနံၤအံၤ, လၢတၢ်လံၣ်စီဆှံပူၤမ့ၢ်ဂ့ၤ, လၢကလံၤကျါသ့ၣ်တဖၣ်မ့ၢ်ဂ့ၤ, တဂၤဒီးကိးဒံနီၢ်ဂၤဒဲး, ကစၢ်ကပၢပှၤဆှၢပှၤ, ကစၢ်က ဖှူပှၤလၢသးမုၢ်စီဆှံ ကတိၤကသွံတၢ်ဒီးပှၤ, ဒီးပကနၢ်ဟူဘၣ်ကစၢ်အကလုၢ်ကထါ လၢတၢ်ကသိၣ်လိနဲၣ်ယုၤပှၤ လၢပခိၣ်ပနၢ်သရၣ်သမါတဂၤဒီးကိးဒံနီၢ်ဂၤဒဲး ကန့ၢ်ကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ဒုးပူၤဖျဲးစ့ၢ်ကီးပှၤဒီးတၢ်ကၢၣ်တၢ်ကျူ တၢ်မံခ့မံသပ့ၤ တၢ်သူၣ်ဒံဝံၣ်သးဒံဝီၤ သ့ၣ်တဖၣ်ခဲလၢာ်လၢပတၢ်အိၣ်မူစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဃ့တၢ်ကီတၢ်ခဲလၢနၤမုၢ်အီၤဒီးကတီၢ်နၣ်ရံၣ်အံၤလီၤ. တၢ်လၢအလိၣ်သ့ၣ်တဖၣ်ဒုးအိၣ်ဝဲအါမးလီၤ. ပဃ့တန့ၢ်ဃ့တသ့ဃ့တလၢာ်ဘၣ်. တၢ်လၢအအိၣ်လီၤမုၢ်လီၤတဲာ်သ့ၣ်တဖၣ် ကစၢ်ထံၣ်သ့ၣ်ညါလီၤ. ကစၢ်ပာ်ဖှိၣ်မၤလၢပှဲၤက့ၤတၢ်လၢအလိၣ်တမံၤဘၣ်တမံၤ, တၢ်လၢအလိၣ်ဒီးပ မိၢ်ခရံာ်တၢ်အိၣ်ဖှိၣ်မ့ၢ်ဂ့ၤ, တၢ်လၢအလိၣ်ဒီးတၢ်အိၣ်ဖှိၣ်ဖိအံၤဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ်မ့ၢ်ဂ့ၤ, ကစၢ်သးဘိယွၤကဆိၣ်ဂ့ၤဒီးမၤစၢၤဘၣ်က့ၤန့ၣ်တက့ၢ်. တၢ်အိၣ်တဘျီဃီ တၢ်လၢအလိၣ်ဒီးပထံပကီၢ်သ့ၣ်တဖၣ် ကစၢ်ထံၣ်သ့ၣ်ညါလီၤ. ကစၢ်ဧၢ, ဆိၣ်ဂ့ၤသးကညီၤဒီးမၤစၢၤက့ၤ, ဒီးတၢ်လၢအလိၣ်ဒီးပပှၤကလုာ်, တၢ်လၢအလိၣ်ဒီး အဝဲသ့ၣ်တဖၣ်တမံၤဘၣ်တမံၤစ့ၢ်ကီး ကစၢ်ကဆိၣ်ဂ့ၤသးကညီၤမၤလၢပှဲၤက့ၤဘၣ်စ့ၢ်ကီးန့ၣ်တက့ၢ်. ပဃ့ထီၣ်ဒီးပဒီးအးလီၤက့ၤပသးပနီၢ်ခိ, ဒီးကစၢ်ပှၤဂီၢ်မုၢ်ကိးဒံနီၢ်ဂၤဒဲးလၢမုၢ်ဂီၤဒီးကတီၢ်နၣ်ရံၣ်အံၤ, ဒီးကစၢ်ကပၢဆှၢဆိၣ်ဂ့ၤဆိၣ်ဝါပှၤလၢပတၢ်ဒုၣ်တၢ်အီၣ် တၢ်ပာ်စီဆှံကစၢ်လၢမုၢ်တနံၤအံၤ, ကလဲၤသးလၢအဂ့ၤဝီ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကပှဲၤဒီးကစၢ်ဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါကန့ၢ်ကသ့အဂီၢ်န့ၣ်, ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပာ်အးလီၤက့ၤပသးပနီၢ်ခိ, ပာ်အးလီၤက့ၤမုၢ်တနံၤအံၤ တၢ်အိၣ်မူခါဆူညါလၢကစၢ်စုပူၤလီၤ. ကစၢ်ကဆိၣ်ဂ့ၤက့ၤပှၤန့ၣ်တက့ၢ်. ပတၢ်ဂ့ၤတအိၣ်ဘၣ် ပျၢ်ပှၤလၢပတၢ်ဂံၢ်စၢ်ဘါစၢ်, ဒီးဝံသးစူၤဒိကနၣ်တူၢ်လိာ်သးညီပတၢ်ဃ့သကွံာ်ကညး, မၤလၢပှဲၤက့ၤတၢ်လိၣ်သ့ၣ်တဖၣ်အံၤခဲလၢာ် ဒ်တၢ်ဘၣ်ကစၢ်သးန့ၣ်တက့ၢ်. သုတမ့ၢ်တၢ်ဘၣ်ပသးတဂ့ၤ. တၢ်လၢပခိၣ်သးဘိယ့ၣ်ၡူးခရံာ်မံၤအဃိ ဃ့ဒီးစံးဘျုးက့ၤနၤလီၤ. တၢ်အဲၣ်ပသးဘိစီဆှံယွၤလူၤမူခိၣ်ပစၢ်ဧၢ, အၤမ့ၣ်. ကနၣ်စၢ်, ဒီးကနၣ်စၢ်, ကနၣ်ပဃ့က အမၤပသး, အၤမ့ၣ်. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢအိၣ်ဒီးပှၤလၢတဂီၤညါအံၤ လၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ဒ်ပဃ့ဆိတ့ၢ်အီၤအသိးန့ၣ်လီၤ. ပစံးဘျုးက့ၤပသရၣ်ဒိၣ်လၢအဆှၢပှၤလၢတၢ်ဒ့, ဒီးပပုၢ်လၢအဒိးန့ၢ်ပှၤတၢ်ဂီၤ ဒီးကွၢ်ထွဲန့ၢ်ပှၤစဲးဖီကဟၣ်, ဃုာ်ဒီးပနီၢ်ဟဲဆၢလၢအဆှၢပှၤလၢတၢ်သးဝံၣ်, ဒီးပစံးဘျုးက့ၤပတုဒါလၢစံၣ်တဲၤတဲလီၤန့ၢ်ပှၤတၢ်ကစီၣ်လၢအမုာ် လၢကဲထီၣ်တၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤဆိၣ်ဝါလၢပဂီၢ်, ဒီးပစံးဘျုးစ့ၢ်ကီးပတံၤလၢအဆှၢပှၤလၢတၢ်ထုကဖၣ်လၢအပှဲၤအဃိစ့ၢ်ကီးန့ၣ်လီၤ. အဒိၣ်ကတၢၢ်တခီ ပစံးဘျုးက့ၤယွၤအပှၤဂီၢ်မုၢ် လၢအိၣ်ဝဲဒၣ်လၢဆဲးကျိးန့ၢ်တီ လၢတၢ်လီၢ်ကိးတီၤဒဲး, ဒီးပစံးဘျုးက့ၤယွၤအပှၤဂီၢ်မုၢ်လၢအိၣ်လၢသရိာ်စီဆှံအပူၤအံၤကိးဂၤဒဲးလၢဂီၤဆၢကတီၢ်နၣ်ရံၣ်ခဲအံၤအဃိန့ၣ်လီၤ. မ်ပဝဲကိးဂၤဒဲး တၢ်ဆိၣ်ဂ့ၤဆိၣ်ဝါလၢဟဲခီဖျိသးလၢကစၢ်ယွၤန့ၣ် ကအိၣ်ဝဲဒၣ်လၢပဝဲကိးဂၤဒဲးအလိၤန့ၣ် မ့ၢ်တၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပကမၤကတၢၢ်သကိးပတၢ်ဘူၣ်တၢ်ဘါလၢဂီၤနၣ်ရံၣ်ညါအံၤလၢ ထါသးဝံၣ်အသီ 403, ထါသးဝံၣ်အသီ 403, ဖဲဒၣ်နသး စၢ်ဧၢ ထၢန့ၢ်ယကျဲ, ဖဲဒၣ်အဘၣ်နသး, မ့ၢ်ကျဲအကီအခဲ မ့ၢ်ကျဲအဘီၣ်အညီ, မ့ၢ်ဆှၢယၤဆူနအိၣ်အလီၢ်, မ့ၢ်ဆှၢယၤဆူနအိၣ်အလီၢ်, မ့ၢ်မုာ်တမုာ်ဂ့ၤခဲလၢာ်လီၤ. ပဂဲၤဆၢထၢၣ်သးဝံၣ်အီၤခံဆၢလၢာ်မ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပှၤဘၣ်မူဘၣ်ဒါသ့ၣ်တဖၣ်အစုပူၤန့ၣ်လီၤ. စံးဘျုးဘၣ်ကစၢ်ယွၤ, ပစံးဘျုးဘၣ်စ့ၢ်ကီးပှၤလၢဘၣ်မူဘၣ်ဒါသ့ၣ်တဖၣ်ကိးဒ်နီၢ်ဂၤဒဲး, လၢတနံၤအံၤတီခိၣ်ရိၣ်မဲပှၤလၢဂီၤခီတၢ်ဘူၣ်တၢ်ဘါလီၤ. တချုးလၢပလဲၤလၢကစၢ်အကလုၢ်ကထါဒံးဘၣ်ဒီး ပအိၣ်ဒီးပဖုလုၢ်ဒိၣ်ပှ့ၤဒိၣ် အဖုဖိကစၢၢ်အပၢ်, ဖုတံၤပဒိၣ်စီလး, အဝဲဒၣ် ပကဟ့ၣ်အီၤတၢ်ဆၢကတီၢ်တၢ်ခွဲးတၢ်ယာ် လၢအဝဲဒၣ်ကတဲတၢ်လၢကစၢ်မၤဘျုးမၤဖှိၣ်အီၤသ့ၣ်တဖၣ်, ဒီးတနံၤအံၤတၢ်လၢသးစီဆှံထိၣ်ဂ့ၤအီၤသ့ၣ်တဖၣ်, ပကနၢ်ဟူဘၣ်လၢပဖုအိၣ် မ့ၢ်ဝံၤဒီးပကသးဝံၣ်တၢ်တဂီၤခံဂီၤ, ဒီးပကလဲၤတၢ်မၤလိကစၢ်အကလုၢ်ကထါလီၤ. ကဲဖု, နအဲၣ်ဒိးန့ၢ်ဧါ. အဆိ လၢစံးမ်ကစၢ်ယွၤ အမ့ၢ်ဘၣ်တၢ်စံးထီၣ်ပတြၢၤလၢပှၤဟီၣ်ခိၣ်ဖိခဲလၢာ်တက့ၢ်. ဒီးတဘျီဃီ သးခုဒီးစံးဘျုးဘၣ်စ့ၢ်ကီး သရၣ်ဒိၣ် ဒီးပဒီပုၢ်ဝဲၢ် ဖိဒိၣ်ကၢ်လံကိးဂၤဒဲး မ်သုဘၣ်မုာ်ဒီးဘၣ်ဆိၣ်ဂ့ၤဆိၣ်ဝါကိးဂၤဒဲးန့ၣ် မ့ၢ်ယတၢ်ဆၢဂ့ၤဆၢဝါဘၣ်သုကိးဂၤဒဲးလီၤ. ဒီးကတီၢ်နၣ်ရံၣ်ဝဲ ယသးခုဘၣ်လၢယဒိးန့ၢ်ဘၣ်တၢ်ခွဲးတၢ်ယာ်ဝဲ, ယတမ့ၢ်ပှၤသ့ပှၤဘၣ်ဘၣ်. မ့မ့ၢ်ခီန့ၣ် ယမ့ၢ်ပှၤလၢလီၤတိၢ်လီၤကးဘၣ်ဆၣ်န့ၣ် ယသးခုဒိၣ်မးလၢ ယဒိးန့ၢ်ဘၣ်တၢ်ခွဲးတၢ်ယာ်ဝဲန့ၣ်လီၤ. ဘၣ်မနုၤလဲၣ်န့ၣ် သညါပှၢ်လံ, ပဆိတဘျီညါအံၤဒီး ပကဟ့ၣ်ဆူယီၢ်ခီသ့ၣ်သ့ၣ်လီၤ. ဘၣ်ဆၣ်နာ်က့န့ၣ် ပန့ၢ်ဘၣ်တၢ်ခွဲးတၢ်ယာ်ဝဲ မ့ၢ်တၢ်သးခုဖးဒိၣ်တခါလီၤ. ဒီးအဝဲန့ၣ် ယဲဃီဒီး ကတီၢ်နၣ်ရံၣ်ဝဲ ယဘါ ယဂရူး လံာ်စီဆှံလၢအထီၣ်ဘၣ်ပသးလၢအဟ့ၣ်ဆူၣ်ပသး အဆၢသ့ၣ်တဖၣ်တနီၤနီၤ, အဃိန့ၣ် ယကရူးထီၣ် သ့ၣ်နီၣ်ထီၣ်က့ၤ လံာ်စီဆှံလၢအထုးန့ၢ်ပသးသ့ၣ်တဖၣ် တၢတခါန့ၣ် လံာ်မိၤၡ့, အဝဲန့ၣ် လံာ်မိၤၡ့, 5 မိၤၡ့ အဆၢဒိၣ် 28 ဆၢဖိ 1 ဒီးဆူညါမး, ဒီးတၢ်ကမၤအသးလၢနမ့ၢ်ဒိကနၣ်ယွၤနကစၢ်အကလုၢ်တပှၢ်တၢၢ်, ဒ်သိးနကတိၢ်န့ၢ်, ဒ်သိးနကမၤတၢ်မၤလိာ်ခဲလၢာ်လၢ ယမၤလိာ်နၤလၢမုၢ်မဆါတနံၤဒီး, ယွၤနကစၢ်ကပာ်ထီၣ်ထီနၤလၢပှၤကိးကလုာ်ဒဲးလၢဟီၣ်ခိၣ်ချၢဖီခိၣ်လီၤ. ဒီးနမ့ၢ်ဒိကနၣ်ယွၤနကစၢ်အကလုၢ်, ဒီးတိၢ်န့ၢ်အီၤဒီး, ကယဲၢ်တၢ်ဆိၣ်ဂ့ၤအံၤကဘၣ်နၤ, ဒီးကချုးန့ၢ်နၤလီၤ. နကဘၣ်တၢ်ဆိၣ်ဂ့ၤနၤလၢဝ့ၢ်ပူၤ, နကဘၣ်တၢ်ဆိၣ်ဂ့ၤနၤလၢပှၢ်လၢ်ကျါလီၤ. တၢ်ဆိၣ်ဂ့ၤကဘၣ်နဒၢလီၢ်အတၤသၣ်, ဒီးနဟီၣ်ခိၣ်တၤသၣ်, ဒီးနဆၣ်ဖိကီၢ်ဖိအဒၢအတၤသၣ်, ဒီးနဂီၤဘုၣ်ဂီၤဖံး, ဒီးနသိဖိမဲာ်တဲးလဲးအတၢ်အါထီၣ်န့ၣ်လီၤ. တၢ်ဆိၣ်ဂ့ၤကဘၣ်နဃံၣ်ဧိၤကူဧိၤ, ဒီးနမၤကိၢ်ကျိၤလီၤ. တၢ်ဆိၣ်ဂ့ၤ တုၤနဟဲနုာ်ဒီးနကဘၣ်တၢ်ဆိၣ်ဂ့ၤ, ဒီးတုၤနဟးထီၣ်ဒီးနကဘၣ်တၢ်ဆိၣ်ဂ့ၤလီၤ. နဒုၣ်နဒါလၢအဂဲၤဆၢထၢၣ်ထီဒါနၤတဖၣ်န့ၣ်, ယွၤခိးထီၣ်လၢနညါ, ဒီးကဟဲထီၣ်ထီဒါနၤလၢကျဲတဘိ, ဒီးကဃ့ၢ်ထီၣ်ကွံာ်လၢနညါလၢကျဲနွံဘိလီၤ. ယွၤကမၤလိာ်အတၢ်ဆိၣ်ဂ့ၤလၢနသိၣ်ဧိၤဖီဧိၤအပူၤ, ဒီးကယဲၢ်တၢ်လၢနပာ်လၢနစုအလိၤ, လၢထံကီၢ်လၢယွၤနကစၢ်ဟ့ၣ်လီၤနၤအပူၤန့ၣ်လီၤ. ဒီးနမ့ၢ်တိၢ်န့ၢ်ယွၤနကစၢ်အကလုၢ် အတၢ်မၤလိာ်, ဒီးပိာ်ကျဲဒီး ယွၤကစၢ်ကပာ်ဒုးအိၣ်ကဆိးကျၢၤနၤ ဒ်ပှၤစီဆှံတကလုာ်လၢအဂီၢ်ဒၣ်ဝဲ, ဒီးကယဲၢ်ပှၤဟီၣ်ခိၣ်ဖိခဲလၢာ် ကထံၣ်ဝဲဒၣ်လၢနဘၣ်တၢ်ကိးနၤလၢယွၤအမံၤ ဒီးကပျံၤနၤန့ၣ်လီၤ. ဒီးယွၤကမၤအါထီၣ်နၤလၢတၢ်ဂ့ၤ လၢနဒၢလီၢ်တၤသၣ်, ဒီးလၢနဆၣ်ဖိကီၢ်ဖိအတၤသၣ်, ဒီးလၢနဟီၣ်ခိၣ်တၤသၣ်, လၢယွၤနကစၢ် အၢၣ်လီၤနပၢ်လၢကဟ့ၣ်လီၤနၤန့ၣ်လီၤ. ဒီးယွၤကပာ်အိးထီၣ်အတၢ်ပာ်ဖှိၣ်အဂ့ၤလၢနဂီၢ်, မ့ၢ်မူခိၣ်လၢအကဒုးဟဲစိာ်တၢ်ဆူၣ်လၢနကီၢ်လၢအထွဲတၢ်ဘၣ်ဝဲ, ဒီးကယဲၢ်တၢ်လၢနမၤလၢနစုန့ၣ် ကဘၣ်ဆိၣ်ဂ့ၤဝဲန့ၣ်လီၤ. ဒီးနကဒုးလိၣ်တၢ်လၢပှၤအါကလုာ်, ဒီးတလိၣ်ဘၣ်တၢ်ဘၣ်န့ၣ်, တလိၣ်ဘၣ်တၢ်လၢပှၤအိၣ်ဘၣ်န့ၣ်လီၤ. ဒီးနမ့ၢ်ဒိကနၣ်ယွၤနကစၢ်အကလုၢ်, ဒီးလၢယမၤလိာ်နၤလၢမုၢ်မဆါတနံၤ, ဒီးမၤအီၤဒီး, ယွၤနကစၢ်ကပာ်နၤလၢတၢ်ခိၣ် တမ့ၢ်တၢ်မဲာ်ဘၣ်, ဒီးနအိၣ်ထဲလၢပှၤဖီခိၣ်, ဒီးတအိၣ်ဘၣ်လၢပှၤဖီလာ်ဘၣ်, ဒီးနကဘၣ်ကယဲၢ်တၢ် ယတၢ်ကတိၤလၢယစံးဘၣ်တဲမးလၢမုၢ်မဆါတနံၤန့ၣ် နတဘၣ်ဃးက့ၤနသးဘၣ်. စုဆူၣ်စ့ၣ် ဆူၣ်စ့ၣ်ထွဲက့ၤ, ဒ်သိးနကပိာ်ကစၢ်အဂၤအခံန့ၣ် နတဘၣ်မၤဘၣ်. ဒီး 21 ခီန့ၣ် လံာ် 3 မိၤၡ့ အဆၢဒိၣ် 26 ဆၢဖိ 1 လၢသညါ တၢ်ဂီၤတၢ်ဖီၣ်မ့ၢ်ဂ့ၤ, တၢ်ဂီၤတၢ်ဖီၣ်မ့ၢ်ဂ့ၤ, သုတတ့အီၤတဂ့ၤ, လၢသုကစၢ်အဂီၢ်တဂ့ၤ, တၢ်သုတပာ်တၢ်ဂီၤလၢပာ်ဆၢထၢၣ်တၢ်ထူၣ်ဒီး ပာ်တၢ်ဂီၤလၢအဖီခိၣ်တဂ့ၤ, ဒီးသုတပာ်လၢာ်တၢ်ဂီၤလၢလၢၢ်အဖီခိၣ် ဒ်သိးသုကဘါထီၣ်အီၤတဂ့ၤ. ယဲဒၣ်ယမ့ၢ်ယွၤသုကစၢ်, ဒီးသုဘၣ်တူၢ်န့ၢ်ယအိၣ်ဘှံးနံၤ, ဒီးယူးယီၣ်ယလီၢ်စီဆှံန့ၣ်လီၤ. ဒီးသုမ့ၢ်လဲၤတၢ်လၢယလုၢ်လၢ်အပူၤ, ဒီးတူၢ်န့ၢ်ယတၢ်မၤလိာ်, ဒီးမၤအီၤဒီး, ယကဟ့ၣ်လီၤသုကီၢ်လၢတၢ်စူၤလၢအဆၢကတီၢ်ဒၣ်ဝဲ, ဒီးဟီၣ်ခိၣ်ကဟ့ၣ်အါထီၣ်တၢ်သၣ်, ဒီးသ့ၣ်လၢပှၤလၢ်ကျါတၢ်သၣ်, ဒီးသုယီၢ်ဘုကချုးန့ၢ်တၢ်ထၢဖှိၣ်အသဖံးသၣ်, ဒီးတၢ်ထၢဖှိၣ်အသဖံးသၣ်ကချုးန့ၢ်တၢ်ဖှံအသီ, ဒီးသုကီၢ်ကူၣ်အီၣ်ပှဲၤ, ဒီးအိၣ်လၢသုကီၢ်ပူၤကျၢၤကျၢၤလီၤ. ဒီးယဟ့ၣ်လီၤတၢ်ဃူတၢ်ဖိးလၢထံဂုၤကီၢ်ဂီၤပူၤ, ဒီးသုကမံလီၤ, ဒီးပှၤတဟဲမၤပျံၤမၤဖုးသုနီတဂၤဘၣ်. ယကလူၤဟီထီၣ်ကွံာ် ဆၣ်ဖိကီၢ်ဖိအၢသ့ၣ်တဖၣ်လၢသုကီၢ်ပူၤ, ဒီးနးအိၣ်ဘီအိၣ်တဟဲဘၣ်လၢသုကီၢ်ပူၤဘၣ်. ဒီးသုကလူၤဟီထီၣ်ကွံာ် သုဒုၣ်သုဒါ ဒီးကလီၤဃံၤလၢသုမဲာ်ညါလၢနးအိၣ်ဘီပူၤလီၤ. ပှၤယဲၢ်ဂၤကလူၤဟီထီၣ်က့ၤပှၤ 100, ပှၤ 100 ကလူၤဟီထီၣ်က့ၤပှၤ 1000, ဒီးသုဒုၣ်သုဒါကလီၤဃံၤလၢနးအိၣ်ဘီအိၣ်လၢသုမဲာ်ညါလီၤ. အဂ့ၢ်ဒ်အံၤ, ယကကွၢ်မဲာ်သု, ဒီးမၤစၢ်ထီၣ်သု, ဒီးမၤအါထီၣ်သု, ဒီးပာ်ဂၢၢ်ပာ်ကျၢၤ ယတၢ်အၢၣ်လီၤအီလီၤဒီးသုန့ၣ်လီၤ. ဒီးသုကအီၣ်တၢ်အလီၢ်လံၤ, ဒီးစိာ်ထီၣ်ကွံာ်တၢ်လီၢ်လံၤလၢတၢ်သီအဃိန့ၣ်လီၤ. ဒီးယကပာ်လီၤ ယအိၣ်ယဆိးလီၢ်လၢသုကျါ, ဒီးယတသးဘၣ်အၢသုဘၣ်. ဒီးယကလဲၤထီၣ်လၢသုကျါ, ဒီးယကဲထီၣ်သုကစၢ်, ဒီးသုကကဲထီၣ်ယပှၤဂီၢ်မုၢ်လီၤ. ယဲဒၣ်အံၤယမ့ၢ်ယွၤသုကစၢ် လၢအဒုးတၢ်ကွံာ်သးလၢကီၢ်အဲၤကူပတူး, ဒ်သိးသုကပူၤဖျဲးထီၣ်က့ၤလၢအဝဲသ့ၣ်အကုၢ်အပှၤ, ဒီးယမၤကၣ်လံသုနီၣ်ယိာ်ဘိ, ဒီးဒုးလဲၤသုထိၣ်ကလာ်လီၤ. ဒီးသၢဆၢတဆၢဃီန့ၣ် အဝဲ လံာ်ယိၤၡူ အဆၢဒိၣ် 1 ဆၢ 5 န့ၣ်သ့ၣ်ညါ, ယွၤစံးဝဲဒၣ်, စီၤယိၤၡူဧၢ, ဒ်ယအိၣ်ဒီးစီၤမိၤၡ့အသိး ယကအိၣ်ဒီးနၤလီၤ. ယတလဲၤတ့ၢ်နၤဘၣ်, ယတစူးကွံာ်ညိကွံာ်နၤဘၣ်. ထဲပာ်ဆူၣ်နတၢ်ဒီးတ့ၢ်တၢ်အီၤတက့ၢ်. အဂ့ၢ်ဒ်အံၤ, နကဘၣ်နီၤဖးထံကီၢ်ဆၢလၢယဟ့ၣ်လီၤပှၤဂီၢ်မုၢ်အတၢ်န့ၢ်သါအဂီၢ်လီၤ. ထဲပာ်ဆူၣ်နတၢ်ဒီးတ့ၢ်တၢ်အီၤတက့ၢ်. ဒ်သိးနဘၣ်လီၤစၢ်ဒီးမၤတၢ်ဒ်ယခ့ယပှၤစီၤမိၤၡ့မၤလိာ်နၤအသိးန့ၣ်တက့ၢ်. စုစ့ၣ်ဂ့ၤစုထွဲဃၣ်ဖးသးတဂ့ၤ. ဒ်သိးဖဲနလဲၤတၢ်တပူၤလၢ်လၢ် နကဘီၣ်ထီၣ်ညီထီၣ်လီၤ. လံာ်တၢ်သိၣ်တၢ်သီအံၤဒ်ဟးထီၣ်က့ၤလၢနထးခိၣ်တဂ့ၤ. မ့မ့ၢ်နဘၣ်ဆိကမိၣ်လၢအပူၤလၢမုၢ်ဆါလၢမုၢ်နၤ, ဒ်သိးနကပလီၢ်နသးဒီးမၤတၢ်ဒ်ကယဲၢ်တၢ်ကွဲးလၢအပူၤန့ၣ်လီၤ. ယသံဘၣ်လံနၤလံတမ့ၢ်ဘၣ်ဧါ. ပာ်ဆူၣ်နသးဒီးတ့ၢ်တဟီၣ်တက့ၢ်, ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်ကအိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. ဒီးလံာ်ခံကွဲးနီၣ်တၢ်အခိၣ် 7 ဆၢဖိ 14, ယပှၤဂီၢ်မုၢ်လၢဘၣ်တၢ်ကိးလၢယမံၤ, မ့ၢ်ဆီၣ်လီၤအသး, ဘါထုကဖၣ်တၢ်, ဃုယမဲာ်, ဒီးဃၣ်က့ၤအသးလၢတၢ်အကျဲအၢအဃိန့ၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးဒုးဘျါက့ၤအထံအကီၢ်န့ၣ်လီၤ. ဒီးထါစံးထီၣ်ပတြၢၤ အယုၢ် 1 အဆၢဖိ 1 တီၢ်ဆူညါ, ပှၤလၢအတလဲၤဘၣ်လၢပှၤတတီတလိၤဘၣ်ကူၣ်ထီၣ်ဖီလာ်တၢ်အပူၤ, ဒီးတဆၢထၢၣ်ဘၣ်လၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်လၢပှၤဒုၣ်ဒွဲၣ်တၢ်အလီၢ်စ့ၢ်နီၤဘၣ်န့ၣ် ဘၣ်ဆိၣ်ဂ့ၤလီၤ. ဒီးမုၢ်လၢ်ဝဲလၢယွၤအတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်လၢမုၢ်ဆါတ့ၢ်လၢမုၢ်နၤလီၤ. ကမၤအသးဒ်တ့ၢ်သူၣ်လီၤသးလၢထံဖိကျိအနံၤ လၢအသၣ်ထီၣ်လၢအဆၢကတီၢ်ဒၣ်ဝဲ, ဒီးအလၢ်တလီၤနုာ်ဘၣ်အသိးလီၤ. ဒီးကယဲၢ်မၤတၢ်တမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်တၢ်လီၤ. ဒီးထါစံးထီၣ်ပတြၢၤ 23 အဆၢဖိ 1 တီၢ်ဆူညါ, ယွၤမ့ၢ်ယပှၤကွၢ်သိ, တၢ်တမိၣ်န့ၢ်ဘၣ်သးလၢတၢ်နီတမံၤဘၣ်. ဒုးကွီၢ်လီၤယၤလၢအီၣ်ဆၣ်လီၢ်လါဟ့အပူၤ, ဆှၢယၤလၢထံဂၢၢ်နံၤ, မၤက့ၤယၤသးလၢကျဲတီလိၤတဖၣ်အပူၤလၢနမံၤအဃိလီၤ. တုၤယလဲၤလၢတၢ်သံကဒုကစၢၢ်ကဆူဘူးဒၣ်လဲာ်န့ၣ် ယတပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, ယွၤအိၣ်ဒီးယၤလီၤ. နနီၣ်ထိးတဘိ, ဒီးနနီၣ်ထိးတဘိန့ၣ် မၤမုာ်ထီၣ်ယၤလီၤ. နကတဲာ်ကတီၤသီနီၢ်ခိၣ်လၢယဂီၢ်လၢယဒုၣ်ယဒါတဖၣ်အမဲာ်ညါလီၤ. နဖှူယခိၣ်လၢသိ, ယလီခီတဖျၢၣ်ပှဲၤလုာ်ကွံာ်လီၤ. ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်န့ၣ် ကလူးပိာ်ယခံတစိၤဒၣ်ယၤ, ဒီးယကအိၣ်ဆိးလၢယွၤဟံၣ်လီၤစိၤလီၤထီလီၤ. ထါစံးထီၣ်ပတြၢၤ 27 ဆၢဖိ 1 ဒီးဆူညါ, ယွၤမ့ၢ်ယတၢ်ကပီၤဒီးတၢ်က့ၤခီၣ်က့ၤယၤလီၤ. ယကပျံၤမတၤတဂၤလဲၣ်. ယွၤမ့ၢ်ယသးသမူအဂံၢ်အဘါလီၤ. ယကပျံၤမတၤတဂၤလဲၣ်. တုၤပှၤတတီတလိၤဟဲသဂၢၢ်ယၤဒ်သိး ကိးကွံာ်ယဖံးယညၣ်, ပှၤမၤတၢ်အၢဒီးယဒုၣ်ယဒါ အခီၣ်ဘၣ်တိၢ်နီၣ်လီၤဃံၤဝဲလီၤ. ပှၤသုးမုၢ်တဖုမုၢ်သူၣ်တဟဲထီဒါယၤဘၣ်ဆၣ်ဒီး ယသးတပျံၤဘၣ်တၢ်ဘၣ်. တၢ်ဒုးတၢ်ယၤမ့ၢ်ဂဲၤဆၢထၢၣ်ထီဒါယၤနာ်သက့ဒီး လၢတၢ်အံၤအဖိဒၣ်လဲာ် ယသးတပျံၤဘၣ်တၢ်ဘၣ်. ယဃ့တ့ၢ်တၢ်တမံၤ, ဃ့တ့ၢ်တၢ်တမံၤလၢယွၤ, တၢ်တမံၤန့ၣ်တမံၤ ယကဃု ဒ်ယကအိၣ်ဆိးလၢယွၤဟံၣ်လီၤစိၤလီၤထီ, ဒီးကွၢ်တၢ်ဃံတၢ်လၤဘၣ်ဃးဒီးယွၤ, ဒီးသံကွၢ်တၢ်လၢအနူၢ်ပူၤသီပူၤန့ၣ်လီၤ. အဂ့ၢ်ဒ်အံၤ, လၢဆၢကတီၢ်အၢသီ အဆါန့ၣ် ကမၤဘံၣ်ယၤလၢအသကုၤအပူၤ, ကပာ်ခိသူၣ်ယၤလၢအလီၢ်ခိသူၣ်တဒၢအပူၤ, ဒီးကပာ်ယၤထီၣ်ထီယၤလၢလၢၢ်အဖီခိၣ်, ဒီးယခိၣ်ကအိၣ်ထီၣ်ထီထီၣ်လၢ ယဒုၣ်ယဒါဝးတရံးယၤအဖီခိၣ်လီၤ. အဖီခိၣ်လီၤ. ဒီးယကအုၣ်, ယကလုၢ်တၢ်သူၣ်ဖှံသးညီအတၢ်လုၢ်လၢဒဲပူၤ, ဒီးယကအုၣ်တၢ်ဒီးသးဝံၣ်တၢ်လီၤ. ကစၢ်ဧၢ, တုၤယကိးထီၣ်နၤ, ဒီးစံးဆၢယၤတက့ၢ်, ဒီးဒိကနၣ်ဘၣ်ယတၢ်ဃ့ညါတက့ၢ်. ဒီးတုၤနစံးဘၣ်ယၤ, ကွၢ်ယမဲာ်တက့ၢ်, ဒီးယသးန့ၣ်စံးဘၣ်နၤ, ကစၢ်ဧၢ, နမဲာ်န့ၣ်ယကကွၢ်လီၤ. ကစၢ်ဧၢ, ဒုးဟီထီၣ်ကွံာ် လၢခ့တပှၢ်လၢနသးထီၣ်တဂ့ၤ. အဂ့ၢ်ဒ်အံၤ, နမ့ၢ်ယတၢ်မၤစၢၤလီၤ. စူးကွံာ်ညိကွံာ်ယၤဒီးလဲၤတဒၣ်ယၤတက့ၢ်, တၢ်အုၣ်က့ၤခီၣ်က့ၤယၤအကစၢ်ဧၢ. တုၤယမိၢ်ဒီးယပၢ်လဲၤတဒၣ်ယၤဒီး, ယွၤကဟံးန့ၢ်ထီၣ်ယၤလီၤ. ကစၢ်ဧၢ, သိၣ်လိယၤလၢနကျဲနပူၤ, ဒီးဒုးလဲၤယၤလၢနကျဲလိၤတဘိ လၢယဒုၣ်ယဒါအဃိန့ၣ်တက့ၢ်. ဟ့ၣ်လီၤကွံာ်ယၤဖဲယဒုၣ်ယဒါအသးတဂ့ၤ. အဂ့ၢ်ဒ်အံၤ, ပှၤအုၣ်သးကဘျံးကဘျၣ်, ဒီးသးထီၣ်တၢ်အၢတၢ်သီန့ၣ် ဂဲၤဆၢထၢၣ်ထီဒါယၤလံ. ယမ့ၢ်တနာ်ဘၣ်လၢယကထံၣ်ဘၣ် ယွၤအတၢ်ဂ့ၤလၢကီ တၢ်မူအကီၢ်ပူၤဒီး ယအိၣ်ကကဲဒ်လဲၣ်. မုၢ်လၢ်တၢ်လၢယွၤတက့ၢ်, ဒီးပာ်ဆူၣ်ထီၣ်နတၢ်ဂံၢ်ဘါတက့ၢ်, ဒီးဟ့ၣ်ဆူၣ်ထီၣ်နတၢ်ဂံၢ်ဘါလီၤ. မုၢ်လၢ်တၢ်လၢယွၤတက့ၢ်. ထါစံးထီၣ်ပတြၢၤ 33 အဆၢဖိ 12, ပှၤတကလုာ်လၢယွၤမ့ၢ်အကစၢ်, ပှၤဂီၢ်မုၢ်လၢယွၤဃုထၢအီၤလၢအတၢ်န့ၢ်သါအဂီၢ်န့ၣ် ဘၣ်ဆိၣ်ဂ့ၤလီၤ. လၢမူခိၣ်န့ၣ် ယွၤကွၢ်လီၤဒီးထံၣ်ဘၣ်ပှၤကညီဖိခဲလၢာ်, တ့လီၤသးခဲလၢာ်, ဒီးကွၢ်နာ်မၤတၢ်ခဲလၢာ်လီၤ. စီၤပၤလၢအတုၤလၢတၢ်အုၣ်က့ၤခီၣ်က့ၤလၢအသုးမုၢ်အါအဃိန့ၣ် တအိၣ်ဘၣ်နီတဂၤဘၣ်. ပှၤအဆူၣ်န့ၣ်တပူၤဖျဲးလၢအဂံၢ်ဆူၣ်ဘါဆူၣ်ဃီဘၣ်. ကသ့ၣ်န့ၣ်မ့ၢ်တၢ်ကလီကလီလၢတၢ်အုၣ်က့ၤခီၣ်က့ၤဟဲဃီၤဒီး တမၤပူၤမၤဖျဲးတၢ်လၢအဂံၢ်ဆူၣ်ဘါဆူၣ်ဃီဘၣ်. ကွၢ်ကွၢ်, ယွၤမ့ၢ်လၢပှၤလၢအပျံၤအီၤလိၤ, လၢပှၤလၢအကွၢ်လၢ်အဘျုးအဖှိၣ်ကျဲတဖၣ်အလိၤ, ဒ်သိးကမၤပူၤမၤဖျဲးတၢ်သံ, ဒီးကဒုးမူနၢၤလၢတၢ်သးဝံၤလီၤဒိအဆၢကတီၢ်လီၤ. ပသးကွၢ်လၢ်ယွၤအကျဲလီၤ. အဝဲဒၣ်မ့ၢ်တၢ်မၤစၢၤပှၤဒီပုၢ်တီတဖျၢၣ်လီၤ. အဂ့ၢ်ဒ်အံၤ, ပသးခုလၢအဃိလီၤ. အဂ့ၢ်ဒ်အံၤ, ပသန့ၤသးလၢအမ့ၢ်စီဆှံအပူၤလီၤ. ယွၤဧၢ, ဒ်ပမုၢ်လၢ်တၢ်လၢတၢ်သီၣ်, မ်နဘျုးနဖှိၣ်ဘၣ်ပှၤတက့ၢ်. ဒီးထါစံးထီၣ်ပတြၢၤ 34, ယကစံးထီၣ်ပတြၢၤယွၤကိးဆၢကိးတီၤဒဲးလီၤ. အတၢ်စံးထီၣ်ပတြၢၤကအိၣ်လၢယထးခိၣ်တံၤဃီလီၤ. ယသးကပာ်အဖိသးလၢယွၤအပူၤ, ပှၤဘၣ်နးဘၣ်ဖှီၣ်နၢ်ဟူဒီးသးခုလီၤ. ပာ်ဒိၣ်သကိးယွၤဒီးယၤတက့ၢ်. မ်ပကပာ်ထီၣ်ထီသကိးယမံၤတက့ၢ်. ယဃုယွၤဒီးအဝဲဒၣ်ဆူဆါယၤဒီး မၤပူၤမၤဖျဲးယၤလၢ ကယဲၢ်ယတၢ်ဘၣ်ယိၣ်ဘၣ်ဘီခဲလၢာ်ပူၤလီၤ. ပှၤကွၢ်ထီၣ်တၢ်လၢအီၤဒီးဒိတၢ်ကပီၤဒီးအမဲာ်ဆှးဘၣ်. ပှၤဘၣ်နးဘၣ်ဖှီၣ်တဂၤအံၤကိးထီၣ်ဝဲ, ဒီးယွၤကနၣ်ဝဲဒီး အုၣ်က့ၤခီၣ်က့ၤလၢတၢ်ကိၢ်တၢ်ဂီၤပူၤခဲလၢာ်လီၤ. ယွၤအကလူးသူၣ်ဒဲပှၤတဂ့ၤ ပှၤလၢအပျံၤအီၤဒီးမၤပူၤမၤဖျဲးအီၤလီၤ. လံကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပှၤလၢအသန့ၤသးလၢအီၤန့ၣ် ဘၣ်ဆိၣ်ဂ့ၤလီၤ. ပျံၤယွၤအပှၤစီဆှံသ့ၣ်ဧၢ, တၢ်လီၤစှၤတအိၣ်ဘၣ်ဒီးပှၤလၢအပျံၤအီၤဘၣ်. ခ့ယုၢ်ဖိတဖၣ်ဘၣ်အဖှီၣ် ဒီးတၢ်သးဝံၤအသးလီၤ. မ့မ့ၢ်ပှၤလၢအပျံၤယွၤတဖၣ်န့ၣ် တၢ်လီၤစှၤတအိၣ်ဘၣ်လၢအပူၤနီတမံၤဘၣ်. ဟဲဖိသ့ၣ်လံၤသ့ၣ်ဧၢ, ကနၣ်ယကလုၢ်တက့ၢ်. ယကသိၣ်လိသုလၢတၢ်ပျံၤယွၤလီၤ. မ့ၢ်မတၤဘၣ်အသးလၢတၢ်မူဒီး အဲၣ်ဒိးမုၢ်နံၤန့ၣ် ကထံၣ်ဘၣ်တၢ်ဂ့ၤတဂၤလဲၣ်. တြီတၢ်လၢနပျ့ၤလိၤ, ဒီးတၢ်ကတိၤလီတၢ်လၢနပျုၤလိၤတက့ၢ်. ဟးဆှဲးတၢ်ဧၢဒီးမၤတၢ်ဂ့ၤ, ဃုတၢ်ဃူတၢ်ဖိးဒီးလူၤအီၤတက့ၢ်. ယွၤမ့ၢ်လၢပှၤတီပှၤလိၤအလိၤ, ဒီးနာ်လၢဃ့ညါတၢ်ဂၤလီၤ. ယွၤမ့ၢ်ထီဒါပှၤမၤတၢ်အၢ, ဒ်သိးကထဲးထီၣ်ကွံာ်တၢ်သ့ၣ်နီၣ်ထီၣ်လၢကီၢ်ချၢ. ပှၤအတီအလိၤဃ့ဝဲ, ယွၤကနာ်ဝဲ, ဒီးမၤပူၤဖျဲးလၢတၢ်ကိၢ်တၢ်ဂီၤခဲလၢာ်လီၤ. ယွၤအိၣ်ဘူးဒီးပှၤလၢအသူၣ်ကၢ်သးလီၤ, ဒီးပှၤလၢအပီၢ်ယၢ်လီၤသးန့ၣ် အုၣ်က့ၤခီၣ်က့ၤအါလီၤ. တၢ်အၢအါမံၤဘၣ်ပှၤတီပှၤလိၤ, ဘၣ်ဆၣ်ယွၤမၤပူၤဖျဲးလၢတၢ်ခဲလၢာ်ပူၤလီၤ. ပၢၤဃံခဲလၢာ်, တကးနီတဘိဘၣ်. တၢ်အၢမၤသံပှၤတတီတလိၤဘၣ်, ဒီးပှၤလၢအသးဟ့ပှၤတီပှၤလိၤန့ၣ် ကတုၤလၢတၢ်ဒဲးဘးလီၤ. ဒီးယွၤပှ့ၤက့ၤအခ့အပှၤအသး, ဒီးပှၤလၢအသန့ၤသးလီန့ၣ် တဘၣ်ဘၣ်တၢ်ဒဲးဘးဘၣ်. ထါစံးထီၣ်ပတြၢၤ 37, မၤကိၢ်ထီၣ်နသးလၢပှၤတၢ်အၢဖိအဃိတဂ့ၤ. မၤသးက့ၣ်ပှၤမၤမၤသီတၢ်တဂ့ၤ. အဂ့ၢ်ဒ်အံၤ, ကဘၣ်တၢ်ကိးကွံာ်ချ့ဒ်ဒ်တီၢ်မုၢ်အသိး, ဒီးဒ်နအိၤမံၤအသံကသိးန့ၣ် ကလီၤနုာ်က့ၤလီၤ. ကတံာ်သန့ၤနသးလၢယွၤ, ဒီးမၤဂ့ၤတၢ်တက့ၢ်. အိၣ်န့ၣ်ဆိန့ၣ်လၢထံအူကီၢ်အပူၤဒီး အံးက့ၤကွၢ်က့ၤနၤမ့ၢ်တၢ်တီတက့ၢ်. မုၢ်လၢ်စ့ၢ်ကီးတၢ်လၢယွၤအပူၤတက့ၢ်, ဒီးကဟ့ၣ်လီၤနသးတၢ်ဃ့တဖၣ်လၢနသးလီၤ. ထါစံးထီၣ်ပတြၢၤ 91, နဆၢဖိ 1 ဒီးသ့ၣ်ညါ ပှၤလၢအအိၣ်ဝဲဆိးဝဲလၢတၢ်ထီကတၢၢ်တဂၤအလီၢ်တဒၢန့ၣ် အိၣ်ဝဲလၢတၢ်သ့တၢ်ကဒုအလိၤလီၤ. ယစံးလၢယွၤအဂ့ၢ်အကျိၤန့ၣ် မ့ၢ်ယတၢ်အိၣ်ဒၢလီၤ, ဒီးတီၢ်တဖျၢၣ်န့ၣ် ယကစၢ်လီၤ. ယကသန့ၤယသးလၢအီၤလီၤ. ကမၤပူၤမၤဖျဲးနၤလၢပှၤဖီၣ်န့ၢ်တအိၣ်ပျံၤသကွီၢ်, ဒီးလၢတၢ်ထံတြိာ်လီၤ. ကကျၢၢ်ဘၢနၤလၢအဒုးဆ့, နကသန့ၤဘၣ်သးလၢအဒုးဆ့ဖီလာ်, ဒီးတၢ်မ့ၢ်တၢ်တီန့ၣ်မ့ၢ်ကတီၤဖိဒီးကတီၤဖးဒိၣ်လီၤ. နတပျံၤဘၣ်တၢ်မၤပျံၤမၤဖုးတၢ်လၢမုၢ်နၤခီဘၣ်မ့ၢ်ဂ့ၤ, ပျၢ်လၢအယူၤလၢမုၢ်ဆါခီမ့ၢ်ဂ့ၤ, တၢ်ထံတြိာ်လၢဟးလၢတၢ်ခံးကျါမ့ၢ်ဂ့ၤ, တၢ်မၤဂီၤမၤဟးဂီၤတၢ်လၢအမၤသယုၢ်တၢ်လၢမုၢ်ထူၣ်န့ၣ်ဂ့ၤဘၣ်. ပှၤတကထိကလီၤဃံၤလၢနဃၢၤဒီး ပှၤတကလးကလီၤဃံၤလၢနစုထွဲဘၣ်ဆၣ်ဒီး တဟဲဘူးဘၣ်ဒီးနၤ, ထဲနကကွၢ်လၢနမဲာ်ဒီး ထံၣ်ဘၣ်ပှၤတတီတလိၤဘၣ်တၢ်အံၤကၢ်လီၤ. အဂ့ၢ်ဒ်အံၤ, နဲဒၣ်ယွၤ နမ့ၢ်ယတၢ်ပူၤဖျဲးလီၤ. နပာ်တၢ်ထီကတၢၢ်တဂၤလၢနအိၣ်နဆိးလီၤ, ဒီးတၢ်သ့တၢ်လၢ နဒဲပူၤလီၤ. တၢ်အၢတဘၣ်ဘၣ်နၤဘၣ်, ဒီးတၢ်ထံတတြိာ်တဟဲဘူးဘၣ်ဒီးနဒဲဘၣ်. အဂ့ၢ်ဒ်အံၤ, ကမၣ်လိာ်အကလူးတဖၣ်လၢ ကအံးလီၤကွၢ်လီၤနၤလၢ နၤခဲလၢာ်လီၤ. ကဲစီၤတနၤလၢအစုဒ်သိးဒီး နခီၣ်ထံတဘၣ်ဒိဘၣ်ထံးဒီးလၢာ်တဂ့ၤန့ၣ်လီၤ. နကယီၢ်လီၤခ့ယုၢ်ဒီးဂုၢ်သီ, နကယီၢ်တံၢ်ခ့ယုၢ်ဖိဒီးဂုၢ်န့ၣ်လီၤ. မ့ၢ်သးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီလၢသ့ၣ်ညါယမံၤအဃိလီၤ. တုၤကိးထီၣ်ယၤဒီးတဆံးဆဲးအီၤလီၤ. တုၤအဘၣ်တၢ်ကိၢ်တၢ်ဂီၤလၢယကအိၣ်ဒီးမၤပူၤဖျဲးအီၤဒီး မၤလၤကပီၤလီၤ. ယကဒုးမံသူၣ်မံသးအီၤလၢတၢ်အိၣ်ဖှိၣ်အခိၣ်, ယကဒုးထံၣ်အီၤလၢတၢ်က့ၤခီက့ၤလီၤ. ထါစံးထီၣ်ပတြၢၤယူၢ် 100. ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤတက့ၢ်. မၤယွၤအတၢ်အိၣ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်တ့ပဂၤ, တမ့ၢ်ပကစၢ်ဒၣ်ပဝဲဘၣ်. ပမ့ၢ်အပှၤဂီၢ်မုၢ်ဒီးတၢ်အီၣ်တၢ်အီလီၤသိဖုလီၤ. ဟဲနုာ်လၢပဲတြီဒီးတၢ်သးဝံၣ်အဂၢၤဒီးတၢ်စံးထီၣ်ပတြၢၤတက့ၢ်. အဂ့ၢ်ဒ်အံၤ, ဖျါသးဝံၣ်ထီၣ်ယွၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအတၢ်မ့ၢ်တၢ်တီဝဲ, အဘျုးအဖှိၣ်ဝဲအစိၤစိၤဃၣ်ဃၣ်, ဒီးအတၢ်မ့ၢ်တၢ်တီဝဲ လီၤထူလီၤယိာ်န့ၣ်လီၤ. ထါစံးထီၣ်ပတြၢၤ 112. စံးထီၣ်ပတြၢၤယွၤတက့ၢ်. ကယဲၢ်ပှၤလၢအပျံၤယွၤ, ဒီးတၢ်ခုဒိၣ်ဒိၣ်ကလဲာ်လၢအတၢ်မၤလိာ်န့ၣ် ဘၣ်ဆိၣ်ဂ့ၤလီၤ. အချံအသၣ်ကအိၣ်ထီၣ်ထီလၢဟီၣ်ခိၣ်ချၢလီၤ. ပှၤတီပှၤလိၤတစိၤကဘၣ်ဆိၣ်ဂ့ၤဆိၣ်ဝါလီၤ. တၢ်ဂ့ၤ, တၢ်ဖိတၢ်လံၤဒီးတၢ်စုလီၢ်ခီၣ်ခိၣ် ကအိၣ်လၢဟံၣ်ပူၤလီၤ. ဒီးအတၢ်တီတၢ်လိၤကအိၣ်ဂၢၢ်ဆိးကျၢၤ အစိၤစိၤဃၣ်ဃၣ်လီၤ. တၢ်ကပီၤထီၣ်လၢတၢ်ခံးကျါလၢပှၤတီလိၤအဂီၢ်လီၤ. သးကညီၤတၢ်, သးအိၣ်တၢ်, ဒီးတီဝဲလိၤဝဲလီၤ. ပှၤဂ့ၤတဂၤန့ၣ် သးကညီၤတၢ်, တူၢ်လိာ်တၢ်, ဒီးမၤနၢၤတၢ်လၢအသးစံၣ်ညီၣ်လီၤ. အဂ့ၢ်ဒ်အံၤ, အထူဟူတဝါဘၣ်ဝဲ လီၤထူလီၤယိာ်လီၤ. ပှၤတီပှၤလိၤကဘၣ်တၢ်စံၣ်ညီၣ်တီလီၤထူလီၤယိာ်လီၤ. တပျံၤဘၣ်တၢ်ကစီၣ်အၢဘၣ်. အသးအိၣ်ဂၢၢ်ဆိးကျၢၤ ဒီးတန့ၢ်သးလၢယွၤလီၤ. အသးအိၣ်ဂၢၢ်ဆိးကျၢၤဒီး တပျံၤဘၣ်တၢ်တုၤအထံၣ်ဘၣ်တၢ်ဘၣ်အသးလၢအဒုၣ်ဒါဖီခိၣ်လီၤ. မၤလီၤပျံၤလီၤဖျါတၢ်ဒီးဟ့ၣ်နီၤဆူပှၤဖှီၣ်ဖိယာ်ဖိလီၤ. အတၢ်တီတၢ်လိၤကအိၣ်လၢဆိးဝဲလီၤထူလီၤယိာ်လီၤ. ဒီးအနၢကအိၣ်ထီၣ်ထီလၢတၢ်လၤကပီၤအပူၤလီၤ. ပှၤတတီတလိၤထံၣ်ဒီးသးကအိၣ်ထီၣ်, ဒီးအ့ၣ်သဃ့မဲဒီးထူပှဲၤလီၤ. ပှၤတတီတလိၤတၢ်မုၢ်လၢ်တၢ်ဘၣ်လိာ်ဘၣ်န့ၣ် တတုၤလၢတၢ်ဟးဂူာ်ဟးဂီၤလီၤ. ထါစံးထီၣ်ပတြၢၤ အဝဲန့ၣ် 121. ယကကျ့ထီၣ်ယမဲာ်ဆူကစၢ်ကလိ ဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ် ဟဲလၢယွၤလၢအတ့လီၤမူခိၣ်ဒီးဟီၣ်ခိၣ်တဂၤလီၤ. တဟ့ၣ်နခီၣ်လီၤတလ့ၣ်ဘၣ်. ပှၤလၢကွၢ်လီၤနၤတဂၤန့ၣ် တမံဘၣ်ဘၣ်. ကွၢ်ကွၢ်, ပှၤလၢကွၢ်အံၣ်စရ့လးတဂၤန့ၣ် တမံဘၣ်ဒီးတမံခ့ဘၣ်. ယွၤမ့ၢ်ပှၤလၢကွၢ်လီၤနၤဒီး ယွၤမ့ၢ်နတၢ်ကဒုအိၣ်လၢနစုတဲတခီလီၤ. မုၢ်တမၤဆါဘၣ်နၤလၢမုၢ်ဆါခီဘၣ်, ဒီးလါန့ၣ်လၢမုၢ်နၤဘၣ်. ယွၤကခိးတြီအံၤတၢ်လၢနၤခဲလၢာ်လီၤ. နဟးထီၣ်တၢ်ဒီးနဟဲက့ၤတၢ်န့ၣ် တုၤဆူညါယွၤကဟံးကွၢ်က့ၤလီၤထူလီၤယိာ်လီၤ. ထါစံးထီၣ်ပတြၢၤ 125. ပှၤကယဲၢ်ပှၤလၢအပျံၤ, ပှၤလၢတန့ၢ်သးလၢယွၤန့ၣ် မၤသးဒ်ကစၢ်စံယိၣ်အသိးလီၤ. တဟူးတဝးဘၣ်ဝဲဘၣ်, ဒီးအိၣ်ဝဲဆိးဝဲလီၤထူလီၤယိာ်လီၤ. ဒ်ကစၢ်ကလိကအိၣ်ဝးတရံးယရူၤၡလ့ၣ်အသိးန့ၣ်, ယွၤအိၣ်ဝးတရံးအပှၤဂီၢ်မုၢ်တုၤအစိၤစိၤဃၣ်ဃၣ်လီၤ. အဂ့ၢ်ဒ်အံၤ, ပှၤသီနီၣ်ထူၣ်ထူၣ်တဆိဘၣ်လၢ ပှၤအတီအလိၤလီၤဘၣ်. ဒ်သိးပှၤအတီအလိၤသုတယူာ်ထီၣ်သုသု တၢ်အၢတၢ်သီတဂ့ၤန့ၣ်လီၤ. ယွၤဧၢ, မၤဂ့ၤပှၤဂ့ၤပှၤဝါဒီးပှၤသးစၢ်ဆၢန့ၣ်တက့ၢ်. မ့မ့ၢ်ပှၤလၢအပိာ်ကမၣ်ကျဲက့ၤကိးတဖၣ်န့ၣ် ယွၤကဟီထီၣ်ကွံာ်အီၤ အိၣ်ဒီးပှၤမၤတၢ်အၢန့ၣ်လီၤ. အဝဲထါစံးထီၣ်ပတြၢၤ 127. ယွၤမ့ၢ်တမၤဟ့ၣ်ဘၣ်ဒီး ပှၤလၢအမၤဝဲန့ၣ် မၤဝဲကလီကလီလီၤ. ယွၤမ့ၢ်တကွၢ်ဘၣ်ဝ့ၢ်ဒီးပှၤပၢၤစိး ပၢၤတၢ်ပာ်စိးသီတၢ်ကလီကလီလီၤ. သုဂဲၤဆၢထၢၣ်ဂီၤဂီၤ, သုကွၢ်မံဃဲၤဃဲၤ, သုအီၣ်တၢ်သးဝံၣ်အကိာ်န့ၣ်ကလီကလီလီၤ. ပှၤလၢယွၤအဲၣ်အီၤန့ၣ် ယွၤဟ့ၣ်အမံၤဝဲဒ်န့ၣ်လီၤ. ကွၢ်ကွၢ်, ပဖိပလံၤမ့ၢ်တၢ်န့ၢ်သါလၢယွၤလီၤ. ဒီးပှၤဒၢလီၤတၢ်သၣ်န့ၣ် မ့ၢ်တၢ်အိၣ်ဘူးကလဲလီၤ. ဒ်ပျၢ်ဧိၤစၢ်ဧိၤလၢပှၤအစိၤစုဖိအသိးန့ၣ် ပှၤသးစၢ်အဖိမ့ၢ်ဒ်န့ၣ်အသိးလီၤ. ဒီးပှၤလၢလဲၤပိာ်ပှဲၤဒီးန့ၣ် ကမဲာ်တဆှးဘၣ်, တုၤအကတိၤတၢ်ဒီးအဒုၣ်ဒါလၢပဲတြီဒီးအမဲာ်တဆှးဘၣ်န့ၣ်လီၤ. ထါစံးထီၣ်ပတြၢၤ 128. ကယဲၢ်ပှၤလၢအပျံၤယွၤဒီးပိာ်ကျဲတဖၣ်န့ၣ် ဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ, နကီၢ်တၢ်လၢနမၤတၢ်လၢနစုလီၤ. နကဘၣ်မုာ်ဒီးဘၣ်ဆိၣ်ဂ့ၤဆိၣ်ဝါလီၤ. နမါကမၤအသးဒ်စပံးမုၢ်လၢအသးထီၣ်လၢနဟံၣ်ဃၢၤ, ဒီးနဖိနလံၤကမၤအသးဒ် သ့ၣ်စါယံၤအထံသ့ၣ်တဖၣ် အဝးတရံးနသးနခိၣ်အသီလီၤ. ကွၢ်ကွၢ်, ယွၤအမဲာ် ပှၤလၢအပျ့ၤယွၤန့ၣ် ကဘၣ်တၢ်ဆိၣ်ဂ့ၤဒ်န့ၣ်အသိးလီၤ. ယွၤကဆိၣ်ဂ့ၤနၤလၢစံယိၣ်, ဒီးနကထံၣ်ဘၣ်ယရူၤၡလ့ၣ်အတၢ်ဃူတၢ်ဖိးန့ၣ် ဆိဒၣ်နၤလီၤ. ဒီးလံာ်တၢ်ကတိၤဒိအခိၣ် 3 အဆၢဖိ 5 ဒီးသညါ, သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်န့ၣ်, သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်ဒီး, အဝဲဒၣ်ကမၤလိနကျဲလီၤ. ကဲထီၣ်ပှၤလၢကူၣ်တၢ်သ့လၢနသ့ၣ်ညါဒၣ်နဲအပူၤတဂ့ၤ, ပျုၤယွၤဒီးဟးထီၣ်ကွံာ်လၢတၢ်အၢအိၣ်န့ၣ်တက့ၢ်. ကကဲထီၣ်တၢ်ဆးလၢနဒ့အဂီၢ်, ဒီးတၢ်နုာ်က့ၤလၢနဃံအဂီၢ်လီၤ. မၤလၤကပီၤယွၤလၢနစုလီၢ်နခီၣ်ခိၣ်, ဒီးလၢနတၢ်အါထီၣ်ခဲလၢာ်အတၤသၣ်စိတက့ၢ်. တုၤနတစုနသိၣ်ဖီကပှ့ၤဒီးတၢ်အါအါကလဲာ်, ဒီးနီၢ်စံၣ်ဖံသးန့ၣ် ပလံာ်စပံးထံသီလီၤ. ယဖိခွါဧၢ, ယွၤသိၣ်ဃီၣ်တၢ်န့ၣ် သုတမၤတရီတပါတဂ့ၤ, ဒီးသိၣ်ဂ့ၤသီဂ့ၤတၢ်န့ၣ် သုတသးကူၣ်လၢအဃိတဂ့ၤ. အဂ့ၢ်ဒ်အံၤ, ပှၤလၢယွၤအဲၣ်အီၤန့ၣ် ယွၤသိၣ်ဃီၣ်အီၤဒ်ပှၤသိၣ်ဃီၣ်ဖိလၢအအဲၣ်ဝဲအသိးလီၤ. ဒီးလံာ်တၢ်ကတိၤဒိခိၣ် 6 ဆၢဖိ 6, ပှၤကွၢ်ဖိဧၢ, လဲၤဆူတၢ်အိၣ်တြၢ်အအိၣ်, ဒီးကွၢ်ဆိကမိၣ်ကျဲဒီးကူၣ်တၢ်သ့တက့ၢ်. အဂ့ၢ်ဒ်အံၤ, အဝဲသ့ၣ်အပဒိၣ်တအိၣ်ဘၣ်, ပှၤကွၢ်အီၤတအိၣ်ဘၣ်, ပှၤပၢအီၤတအိၣ်ဘၣ်, လၢတၢ်ကိၢ်ကတီၢ်န့ၣ် တဲာ်တီတၢ်အီၣ်, လၢကူၣ်ဘုကစီၣ်န့ၣ် ထၢဖှိၣ်ဝးဖှိၣ်က့ၤအတၢ်အီၣ်တၢ်အီလီၤ. ပှၤကွၢ်ဖိဧၢ, နကမံဆံးလဲၣ်, နကဖုသံနီၣ်လၢနမံအကတီၢ်ဆံးလဲၣ်. မံတစဲးစဲး, မံခ့တစဲးစဲး, ချံလီၤဆူတစဲးစဲး လၢကမံအဂီၢ်လီၤ. နတၢ်ဖှီၣ်တၢ်ယာ်ကဟဲဒ်တမျိးတမျာ်အသိး လၢကျဲပူၤအသိး, ဒီးနတၢ်နးတၢ်ဖှီၣ်ကဟဲဒ်ပှၤလၢအစုကဝဲၤအသိးန့ၣ်လီၤ. လံာ်တၢ်ကတိၤဒိအခိၣ် 10 အဆၢဖိ 1 လၢသညါ, ဖိခွါလၢအကူၣ်တၢ်သ့န့ၣ် ဒုးသးခုအပၢ်လီၤ. မ့မ့ၢ်ဖိခွါလၢအဟးဂီၤန့ၣ် မ့ၢ်တၢ်သးအုးအလီၢ်လၢအမိၢ်လီၤ. တၢ်အၢတၢ်သီအတၢ်လုၢ်ဒိၣ်ပှ့ၤဒိၣ်န့ၣ် တဂီၢ်တသီၣ်ဘၣ်နီတမံၤဘၣ်. မ့မ့ၢ်တၢ်တီတၢ်လိၤန့ၣ် မၤပူၤမၤဖျဲးဒီးတၢ်သံလီၤ. ယွၤတဒုးသးဝံၤပှၤတီပှၤလိၤအသးဘၣ်. မ့မ့ၢ်ကညိကွံာ်ပှၤတတီတလိၤအသးကွံတၢ်လီၤ. ပှၤလၢအမၤတၢ်လၢအစုလီၢ်ဘှါန့ၣ် ဖှီၣ်လီၤယာ်လီၤဝဲလီၤ. မ့မ့ၢ်ပှၤခုစူန့ၣ် ကဒုးထူးထီၣ်တီၤထီၣ်ဝဲလီၤ. ပှၤလၢအထၢဖှိၣ်တၢ်လၢတၢ်ကိၢ်ကတီၢ်န့ၣ် မ့ၢ်ဖိခွါလၢအကူၣ်တၢ်သ့လီၤ. မ့မ့ၢ်ပှၤလၢအမံလၢကူၣ်ဘုဆၢကတီၢ်န့ၣ် မ့ၢ်ဖိခွါလၢအဒုးမဲာ်ဆှးတၢ်လီၤ. တၢ်ဆိၣ်ဂ့ၤတဖၣ်အိၣ်လၢပှၤတီပှၤလိၤခိၣ်လိၤလီၤ. မ့မ့ၢ်တၢ်မၤအၢန့ၣ် ကကျၢၢ်ဘၢပှၤတတီတလိၤထးခိၣ်လီၤ. တၢ်သ့ၣ်နီၣ်ထီၣ်က့ၤပှၤတီပှၤလိၤန့ၣ် ဘၣ်ဆိၣ်ဂ့ၤလီၤ. မ့မ့ၢ်ပှၤဟးဂီၤဖိပှၤတတီတလိၤအမံကဂ့ၤတကျးလီၤ. ဒီးပှၤလၢအမၤတၢ်လၢ ပှၤလၢအသးကူၣ်တၢ်သ့န့ၣ် ကဒိးန့ၢ်တၢ်မၤလိာ်လီၤ. မ့ၢ်ပှၤလၢအဟးဂီၤလၢအပျုၤန့ၣ် ကလီၤဃံၤဝဲလီၤ. ပှၤလၢအလဲၤတၢ်လၢလၢပှဲၤပှဲၤန့ၣ် လဲၤဝဲဂၢၢ်ဂၢၢ်ကျၢၤကျၢၤလီၤ. မ့မ့ၢ်ပှၤလၢအလဲၤတၢ်ဒၢက့ၣ်ဒၢကူန့ၣ် တၢ်ကမၤဖျါထီၣ်အီၤလီၤ. လံာ်တၢ်ကတိၤဒိအခိၣ် 16 အဆၢဖိ 1 လၢသညါ, သးအကူၣ်တၢ်န့ၣ် ဟဲလၢပှၤကညီလီၤ. မ့မ့ၢ်ပျ့ၤတၢ်သံဆၢန့ၣ် ဟဲလၢယွၤလီၤ. ကယဲၢ်ပှၤကညီအကျဲန့ၣ် ကဆှီဝဲလၢအမဲာ်ညါဒၣ်ဝဲလီၤ. မ့မ့ၢ်ယွၤစံးဝဲအသးလီၤ. တလံးနမၤတၢ်တဖၣ်လၢယွၤအလိၤတက့ၢ်, ဒီးနကူၣ်ထီၣ်ဖးလီၤတၢ်န့ၣ် ကကဲထီၣ်လိၣ်ထီၣ်တၢ်လီၤ. ယွၤသးဘၣ်ဝဲကယဲၢ်ပှၤလၢအပာ်ထီၣ်ထီသးကိးဂၤဒဲးလီၤ. သုဟံးဃာ်စုဘၣ်ဆၣ်ဒီး တပူၤဖျဲးဒီးတၢ်ဒဲးဘးဘၣ်. တၢ်မၤပူၤဖျဲးဒီးတၢ်ဒဲးဘးလၢတၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီလီၤ. ဒီးတၢ်ဟးဖးဒီးတၢ်အၢလၢတၢ်ပျံၤယွၤလီၤ. တုၤပှၤကညီအကျဲဘၣ်ယွၤအသးဒီး ဒုးဃူဒုးဖိးအဒုၣ်ဒါဒၣ်လဲာ်ဒဲးအီၤလီၤ. တၢ်သဲးဖိဒီးတၢ်တီတၢ်လိၤန့ၣ် ဂ့ၤန့ၢ်တၢ်အါအိၣ်ဒီးတၢ်စံၣ်ညီၣ်တတီဘၣ်န့ၣ်လီၤ. လံာ်တၢ်ကတိၤဒိခိၣ် 20 ဆၢဖိ 10 တဲ, စီၤပီၣ်သၣ်ခံမံၤ ဒီးနီၢ်ခီၣ်တၢ်ခံမံၤန့ၣ် မ့ၢ်တၢ်သးဘၣ်အၢခံမံၤလၢာ်လၢယွၤမဲာ်ညါလီၤ. လံာ်တၢ်ကတိၤဒိခိၣ် 22 ဆၢဖိ 1 ဒီးသညါ, ပှၤဃုထၢအမံၤဂ့ၤသးဂ့ၤန့ၣ် ဂ့ၤဒိၣ်န့ၢ်တၢ်ထူးဒိၣ်တၢ်တီၤအါတက့ၢ်လီၤ. ဒီးတၢ်အဲၣ်န့ၣ်ဂ့ၤန့ၢ်ကျိၣ်စ့အိၣ်ထူအိၣ်လွဲတက့ၢ်လီၤ. ပှၤထူးပှၤတီၤဒီးပှၤဖှီၣ်ဖိယာ်ဖိဘၣ်တဂၢၢ်လိာ်သး, ယွၤတ့လီၤခဲဂၤလဲၣ်လီၤ. ပှၤကူၣ်တၢ်ဘၣ်န့ၣ်ထံၣ်ဘၣ်တၢ်အၢ, ဒီးဃၣ်တဒၢသးလီၤ. မ့မ့ၢ်ပှၤတမၤလိဘၣ်တၢ်န့ၣ် လဲၤတဒၣ်တၢ် ဒီးဘၣ်တၢ်နးတၢ်ဖှီၣ်လီၤ. တၢ်သူၣ်စူၤသးစူၤဒီးတၢ်ပျံၤယွၤန့ၣ် အကတၢၢ်မ့ၢ်တၢ်ထူးတၢ်တီၤ တၢ်လၤကပီၤ ဒီးတၢ်မူလီၤ. တၢ်ဆူၣ်တၢ်မဲဒီးတၢ်ပျံၤသကွီၤ အိၣ်လၢပှၤလီတၢ်ကျဲလီၤ. မ့မ့ၢ်ပှၤလၢအကွၢ်လီၤသးန့ၣ် ကအိၣ်ယံၤတဂၤလီၤ. ဆှၢဖိဒံဖိသၣ်လၢအကျဲအိၣ်ဖှိၣ်တက့ၢ်, ဒီးကယဲၢ်ကူၣ်ထီၣ်ဖးလီၤတၢ်န့ၣ်, ဒီးတုၤလၢအသးပှၢ်ထီၣ်ဒီး တဟးဖးဒီးကဘၣ်. ဒီးဖဲလံာ်တၢ်ကတိၤဒိခိၣ် 22 ဆၢဖိ 22 န့ၣ်, ပှၤဖှီၣ်ဖိယာ်ဖိ မ့ၢ်အဖှီၣ်ယာ်ဒီး ဂုာ်ဆူၣ်ဖျိဆူၣ်အတၢ်တဂ့ၤ, ဒီးမၤအၢပှၤနး ပှၤဘၣ်မၤပှၤယာ်လၢပဲတြီတဂ့ၤ. အဂ့ၢ်ဒ်အံၤ, ယွၤကလိၣ်အကွီၢ်, ဒီးကဂုာ်ဆူၣ်ပှၤသးသမူလၢအဂုာ်ဆူၣ်တၢ်န့ၣ်လီၤ. ဒီးထါ လံာ်တၢ်ကတိၤဒိအခိၣ် 19 အဆၢဖိ 17, ပှၤလၢအသးကညီၤ ဒီးမၤဘျုးမၤဖှိၣ်ပှၤဖှီၣ်ဖိယာ်ဖိန့ၣ် မ့ၢ်ပှၤလၢအဒုးလိာ်တၢ်လၢယွၤလီၤ. ဒီးတၢ်လၢတၢ်မၤဂ့ၤလၢအမၤဂ့ၤန့ၣ် ယွၤကလိၣ်က့ၤအီၤ မၤပှဲၤန့ၢ်က့ၤအီၤခဲလၢာ်လီၤ. ဒီးထါ လံာ်တၢ်ကတိၤဒိအခိၣ် 21 အဆၢဖိ 13 လီၤ. ပှၤလၢအဆံတ့ၢ်အနၢ်လၢပှၤဖှီၣ်ဖိယာ်ဖိတၢ်ခိၣ်န့ၣ် ပကကိးစ့ၢ်ကီးတၢ် ဒီးတၢ်တဒိကနၣ်အီၤဘၣ်. တၢ်လံာ်တၢ်ကတိၤဒိအခိၣ် အဝဲန့ၣ်ဂ့ၤ 24 ဆၢဖိ 11 ခီန့ၣ်, ပှၤလၢတပာ်လၢတၢ်သံအဂီၢ်, ပှၤလၢအအိၣ်ဘူးဒီးတၢ်ကမၤသံအီၤန့ၣ် မၤပူၤမၤဖျဲးအီၤတက့ၢ်. လံာ်တၢ်ကတိၤဒိ 24 အဆၢဖိ 16 န့ၣ်, အဝဲ ဒီးပကမၤတမံၤန့ၣ်, တဲဒီးတဘၣ်တၢ်သးခီ, လံာ်တၢ်ကတိၤဒိခိၣ် 27 အဆၢဖိ 10, နတံၤသကိးဒီး နတံၤသကိးဒီးနပၢ်တံၤသကိးန့ၣ် လဲၤတဒၣ်အီၤတဂ့ၤ, ဒီးလဲၤနုာ်လၢနဒီပုၢ်ဝဲၢ်ဟံၣ်ပူၤဖဲ နဘၣ်တၢ်နးတၢ်ဖှီၣ်အမုၢ်တနံၤန့ၣ်တဂ့ၤ. လံာ်တၢ်ကတိၤဒိခိၣ် 28 အဆၢဖိ 13, ပှၤလၢအကျၢၢ်ဘၢတၢ်တရူးကမၣ်န့ၣ် တဂုၤထီၣ်သီထီၣ်ဘၣ်. မ့မ့ၢ်ပှၤလၢတဲာ်လီၤကျဲၤလီၤ ဒီးစူးကွံာ်ညိကွံာ်န့ၣ် ကဒိးဘၣ်တၢ်သးကညီၤလီၤ. ဒီးလံာ်တၢ်ကတိၤဒိ ခိၣ် 31 ဖိ 31 အဆၢဖိ 30 အဂီၢ်န့ၣ်, တၢ်ဃံတၢ်လၤန့ၣ် မ့ၢ်တၢ်ဃံတၢ်လၤန့ၣ် လီန့ၢ်တၢ် ဒီးတၢ်က့ၤဂ့ၤဂီၤဂ့ၤန့ၣ် မ့ၢ်တၢ်ကလီကလီလီၤ. မ့ၢ်ပှၤလၢ အမ့မ့ၢ်ပိာ်မုၣ်လၢအပျံၤယွၤန့ၣ် တၢ်ကစံးထီၣ်ပတြၢၤအီၤလီၤ. တၢ်ကစံးထီၣ်ပတြၢၤအီၤလီၤ. ဒီးလံာ်မးသဲ အဆၢဒိၣ် 5 အဆၢဖိ 16 ဒ်န့ၣ်အသိး သုတၢ်ကပီၤန့ၣ် ဒုးကပီၤထီၣ်လၢပှၤကညီအမဲာ်ညါ ဒ်သိးကတ့ၢ်သုမၤတၢ်ဂ့ၤ ဒီးစံးထီၣ်ပတြၢၤသုပၢ်အိၣ်လၢမူခိၣ်လီၤ. လံာ်မးသဲ အဆၢဒိၣ် 11 အဆၢဖိ 28 ပှၤလၢတၢ်ဘှံးအသး ဒီးဝံတၢ်ယၢၤတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. ဟံးထီၣ်ယနီၣ်ယီဘိ, ဒီးမၤလိတၢ်လၢယၤတက့ၢ်. အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤသးလီၤ, ဒီးသုကဒိးန့ၢ်ဘၣ်တၢ်အိၣ်ဘှံးလၢသုဂီၢ်လီၤ. အဂ့ၢ်ဒ်အံၤ, ယနီၣ်ယီဘိမ့ၢ်အညီ, ဒီးယတၢ်ဝံတၢ်ယိာ်န့ၣ်မ့ၢ်အဖှံလီၤ. ဒီးလံာ်ယိၤဟၣ် အဆၢဒိၣ် 14 သုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤ, ဒီးစူၢ်က့ၤနာ်က့ၤယၤစ့ၢ်ကီးတက့ၢ်. တၢ်အိၣ်အလီၢ်လၢယပၢ်ဟံၣ်ပူၤန့ၣ် အါမးလီၤ. မ့တမ့ၢ်ဘၣ်ဒီး ယကစံးဘၣ်တဲဘၣ်တ့ၢ်သုလီၤ. ယကလဲၤကတဲာ်ကတီၤသုလီၢ်တပူၤ, ဒီးယမ့ၢ်လဲၤဒီး ယကဟဲက့ၤဆူသုအိၣ်, ဒီးယကဟံးက့ၤသု, ဒီးဖဲယအိၣ်အလီၢ်န့ၣ် သုကအိၣ်စ့ၢ်ကီးလီၤ. ဒီးဖဲယလဲၤန့ၣ်သုသ့ၣ်ညါ, ဒီးကျဲန့ၣ်သုသ့ၣ်ညါလီၤ. ဒီးစီၤသိၤမါစံးဘၣ်အီၤ, ကစၢ်ဧၢ, နကလဲၤဖဲလဲၣ်ဖဲလဲၣ် ပတသ့ၣ်ညါဘၣ်, ဒီးပကသ့ၣ်ညါကျဲဒ်လဲၣ်. ဒီးကစၢ်စံးဘၣ်အီၤ, ယဲဒၣ်အံၤယမ့ၢ်ကျဲ, ဒီးတၢ်မ့ၢ်တၢ်တီဒီးတၢ်မူလီၤ. မ့တမ့ၢ်ဘၣ်လၢယၤန့ၣ် သုတမၤတၢ်တသ့ဘၣ်နီၤ, ပှၤတဟဲဘၣ်လၢပၢ်အအိၣ်နီတဂၤဘၣ်. ဒီးသုမ့ၢ်သ့ၣ်ညါယၤဒီး သုကသ့ၣ်ညါယပၢ်စ့ၢ်ကီးလီၤ. တုၤဆူညါ သုကသ့ၣ်ညါအီၤဒီးသုကထံၣ်ဘၣ်လီၤ. စီၤဖံလံးပူးစံးဘၣ်အီၤ, ကစၢ်ဧၢ, မ့မ့ၢ်ဒ်န့ၣ်ဒီး ဒုးနဲၣ်ပှၤလၢပၢ်တက့ၢ်, ဒ်သိးကမံသူၣ်မံသးပှၤန့ၣ်လီၤ. ဒီးယ့ၣ်ၡူးစံးဘၣ်အီၤ, စီၤဖံလံးပူးဧၢ, ယအိၣ်ဒီးသုထဲအံၤန့ၣ် မ့ၢ်နတသ့ၣ်ညါဒံးယၤဘၣ်. တၢ်ကတိၤလၢယကတိၤဒီးသုန့ၣ် တမ့ၢ်ယကတိၤဒၣ်ယဲ, မ့ၢ်ပၢ်အိၣ်လၢယပူၤကတိၤ, ဒီးတၢ်မၤလၢယမၤန့ၣ် မ့ၢ်ပၢ်အိၣ်လၢယပူၤမၤလီၤ. မ့ၢ်နတနာ်ဘၣ်လၢယအိၣ်လၢပၢ်ပူၤဒီးပၢ်အိၣ်လၢယပူၤဘၣ်ဧါ. ပၢ်, အဂ့ၢ်ဒ်အံၤ, တၢ်လၢယမၤတမံၤလၢ်လၢ်န့ၣ် မ့ၢ်ဒၣ်လၢပၢ်အိၣ်လၢယပူၤမၤဝဲလီၤ. ဒီးယစံးဘၣ်တဲဘၣ်သုတီတီလိၤလိၤ, ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ်ကမၤဝဲ, ဒီးကမၤဝဲအါန့ၢ်အန့ၣ်တက့ၢ်လီၤ. အဂ့ၢ်ဒ်အံၤ, ယက့ၤဒီးသုပၢ်အိၣ်လီၤ. ဒီးသုမ့ၢ်ဃ့တၢ်လၢယမံၤတမံၤမံၤန့ၣ် ယကမၤ, ဒီးဒ်သိးပၢ်အလၤကပီၤကအိၣ်ဖျါထီၣ်လၢဖိခွါအလိၤလီၤ. သုမ့ၢ်အဲၣ်ယၤဒီး တိၢ်န့ၢ်ယတၢ်မၤလိာ်တက့ၢ်. ယဃ့တၢ်လၢသုဂီၢ်, ဒီးပာ်က့ၤလီၤသုလၢပှၤမၤစၢၤတၢ်လၢအဂၤတဂၤ လၢကအိၣ်ဒီးသုလီၤစိၤလီၤထီလီၤ. အဝဲန့ၣ်မ့ၢ်သးလၢအဘၣ်ဃးဒီးတၢ်မ့ၢ်တၢ်တီလၢပှၤဟီၣ်ခိၣ်ဖိတူၢ်လိာ်တသ့ဘၣ်. အဂ့ၢ်ဒ်အံၤ, အဝဲသ့ၣ်တထံၣ်ဘၣ်ဝဲဘၣ်ဒီးတသ့ၣ်ညါဘၣ်. မ့မ့ၢ်သုဝဲသ့ၣ်အံၤသုသ့ၣ်ညါ ဒီးသုထံၣ်ဘၣ်. အဂ့ၢ်ဒ်အံၤ, အိၣ်ဝဲဆိးဝဲသုဒီးသု, ဒီးကအိၣ်လၢသုပူၤလီၤ. ယတပာ်လီၤတဲာ်ပိာ်ဃဲသုဘၣ်. ယဟဲက့ၤဆူသုအိၣ်လီၤ. တစိၤဖိပူၤအံၤဒီး ဟီၣ်ခိၣ်တထံၣ်လၢၤယၤဘၣ်. မ့မ့ၢ်သုဝဲသ့ၣ်အံၤ သုကထံၣ်ယၤ, မ့ၢ်ယမူဒီးသုကမူစ့ၢ်ကီးလီၤ. လၢမုၢ်တနံၤန့ၣ် သုကသ့ၣ်ညါလၢယအိၣ်လၢပၢ်ပူၤဒီး သုအိၣ်လၢယပူၤဒီး ယအိၣ်လၢသုပူၤလီၤ. ပှၤလၢအအိၣ်ဒီးယတၢ်မၤလိာ်ဒီးတိၢ်န့ၢ်ဝဲန့ၣ် မ့ၢ်ပှၤလၢအအဲၣ်ယၤ, ဒီးပှၤလၢအအဲၣ်ယၤန့ၣ် ယပၢ်ကအဲၣ်အီၤ, ဒီးယကအဲၣ်အီၤဒီး ယကဒုးနဲၣ်ယသးလၢအီၤန့ၣ်လီၤ. လံာ်ယိၤဟၣ် 15 ဆၢဖိ 1 ဒီး 8, ယ့ၣ်ၡူးစံးဝဲဒၣ်, ယဲဒၣ်အံၤ ယမ့ၢ်စပံးမုၢ်နီၢ်နီၢ်, ဒီးယမ့ၢ်ပၢ်မ့ၢ်ပှၤပၢၤစပံးမုၢ်လီၤ. ဒီးကယဲၢ်ဒ့လၢအအိၣ်လၢယလိၤလၢအတသၣ်န့ၣ် ပဲာ်ကွံာ်ဝဲ, ဒီးကယဲၢ်ဒ့လၢအသၣ်ထီၣ်ဒ်သိးကသၣ်အါထီၣ်ဒီး ပဲာ်ဃိကဆီဝဲလီၤ. သုကဆီလံလၢယကလုၢ်ကထါလၢယစံးဘၣ်တ့ၢ်သုလီၤ. အိၣ်သုဝဲဆိးသုဝဲလၢယပူၤ, ဒီးယကအိၣ်ဆိးလၢသုပူၤလီၤ. ဒ်ဒ့မ့ၢ်တအိၣ်တဆိးဘၣ်လၢစပံးမုၢ်အလိၤဒီး သၣ်ထီၣ်တသ့ဘၣ်အသိးန့ၣ်, သုမ့ၢ်တအိၣ်တဆိးဘၣ်လၢယပူၤဒီး သုသၣ်ထီၣ်တသ့ဘၣ်ဒ်န့ၣ်အသိးလီၤ. ယဲဒၣ်အံၤယမ့ၢ်စပံးမုၢ်, သုဝဲသ့ၣ်အံၤသုမ့ၢ်ဒ့ဖိ. ပှၤလၢအအိၣ်လၢယပူၤဒီးယအိၣ်လၢအပူၤန့ၣ် သၣ်ထီၣ်ဝဲ, အါဖျၢၣ်လီၤ. အဂ့ၢ်ဒ်အံၤ, မ့တမ့ၢ်ဘၣ်လၢယၤန့ၣ် သုမၤတၢ်တသ့ဘၣ်နီတမံၤဘၣ်. လံာ် 1 ကရံၣ်သူး အခိၣ် 13 ဆၢဖိ 1 ဒီး 7, ယမ့ၢ်ကတိၤတၢ်လၢပှၤကညီဒီးကလူးကပျ့ၤဘၣ်ဆၣ်ဒီး ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး ယလီၤဂာ်ဒၣ်ဒ်တိၢ်ဘီထီၣ် တိၢ်ဘီထီၣ် တိၢ်ဘီထီၣ်အသိး, ဒီးသသံသီၣ်ထးထးတၢ်လီၤ. ယမ့ၢ်ကတိၤတၢ်လၢဝံကျိာ်မ့ၢ်သ့, ဒီးကယဲၢ်တၢ်ဒိၣ်ယိာ် ယမ့ၢ်နၢ်ပၢၢ်, ဒီးယမ့ၢ်သ့ၣ်ညါတၢ်ခဲလၢာ်, ဒီးယမ့ၢ်ဒိးန့ၢ်ဘၣ်တၢ်နာ်လၢယမၤတုၤကစၢၢ်ကလိသ့ဘၣ်ဆၣ်ဒီး ယတၢ်အဲၣ်တၢ်ကွံမ့ၢ်တအိၣ်န့ၣ် ယမ့ၢ်တၢ်ကလီကလီလီၤ. ယမ့ၢ်ဟ့ၣ်လီၤက့ၤ ယတၢ်အီၣ်တၢ်အီလၢ ပှၤဖှီၣ်ဖိယာ်ဖိ, ဒီးယမ့ၢ်ဟ့ၣ်လီၤ ယနီၢ်ခိဒ်သိးပှၤဆူပူၤဃၢၤဘၣ်ဆၣ်ဒီး ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်ဒီး ယမ့ၢ်တၢ်ဘျုးတအိၣ်လၢယဂီၢ်တၢ်နီတမံၤဘၣ်. တၢ်အဲၣ်တၢ်ကွံဝံသးစူၤတၢ်ဃဲၤဃဲၤ, ဒီးမၤဂ့ၤတၢ်, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်, တပာ်သးကဖၢလၢဘၣ်, တပာ်ထီၣ်ထီသးဘၣ်, တမၤဘၣ်တၢ်တဂ့ၤတဘၣ်န့ၣ်ဘၣ်, အသးတဒိၣ်ထီၣ်ဘၣ်, တဃုဘၣ်တၢ်ဒၣ်တဝဲဘၣ်, အသးတခုလၢတၢ်တတီတလိၤအဃိဘၣ်, မ့မ့ၢ်သးခုလၢတၢ်တီတၢ်လိၤလီၤ. တိၤတၢ်ခဲလၢာ်, နာ်တၢ်ခဲလၢာ်, မုၢ်လၢ်တၢ်ခဲလၢာ်, ဝံသးစူၤတၢ်ခဲလၢာ်လီၤ. တၢ်အဲၣ်တၢ်ကွံန့ၣ်တလီၤတိၢ်လီၤကၢ်ဘၣ်. မ့မ့ၢ်တၢ်ကတိၤလၢဝံကျိာ်ကပူၤကွံာ်, ပျ့ၤတဖၣ်ကဆိတ့ၢ်ဝဲ, ဒီးတၢ်သ့ၣ်ညါကပူၤကွံာ်လီၤ. ခဲကနံၣ်ပကတိၤတၢ် ပသ့ၣ်ညါတၢ်တနီၤ ဒီးပကတိၤတၢ်လၢဝံကျိာ်တနီၤ, မ့မ့ၢ်တၢ်လၢတၢ်ပှဲၤဒီး တၢ်တနီၤန့ၣ်ကပူၤကွံာ်လီၤ. ဖဲယမ့ၢ်ဖိသၣ်အခါ, ယကတိၤတၢ်ဒ်ဖိသၣ်, ယနၢ်ပၢၢ်တၢ်ဒ်ဖိသၣ်, ယကူၣ်တၢ်ဒ်ဖိသၣ်အသိးလီၤ. မ့မ့ၢ်တုၤယသးပှၢ်ထီၣ်ဒီး ယကွံာ်သ့ၣ်ကွံာ်ဖိသၣ်တၢ်လီၤ. ခဲအံၤန့ၣ် ပထံၣ်တၢ်လၢ မဲာ်ထံကလၤလၢတဖျါဘၣ်တဘ့ၣ်, မ့မ့ၢ်ခဲကနံၣ်လၢမ့ၢ်သကိးတမ့ၢ်လီၤ. ခဲကနံၣ် ယသ့ၣ်ညါတၢ်တနီၤ, မ့မ့ၢ်ခဲကနံၣ် ယကသ့ၣ်ညါထံတၢ်ဒ် တၢ်သ့ၣ်ညါထံယၤအသိးလီၤ. ခဲကနံၣ်အံၤ တၢ်နာ်, တၢ်မုၢ်လၢ်, ဒီးတၢ်အဲၣ်တၢ်ကွံသၢမံၤန့ၣ် အိၣ်ဒၣ်တၢ်လီၤ. ဒီးတၢ်ဒိၣ်ကတၢၢ်လၢအကျါန့ၣ် မ့ၢ်တၢ်အဲၣ်တၢ်ကွံလီၤ. ဒီးလံာ်အဝဲန့ၣ် ရိမ့ၤ အဆၢဒိၣ် 12 အဆၢဖိ 9, တၢ်အဲၣ်တၢ်ကွံန့ၣ် မ်အပူၤဖျဲးဒီးတၢ်လီတၢ်ဝ့ၤတက့ၢ်. သးဟ့တၢ်အၢတက့ၢ်. အိၣ်စဲဘူးဒီးတၢ်ဂ့ၤတက့ၢ်. လၢဒီပုၢ်ဝဲၢ်အဲၣ်လိာ်ကွံလိာ်သးန့ၣ် အဲၣ်လိာ်ကွံလိာ်သုသးဒ် ဒီပုၢ်ဝဲၢ်တံၤတံၤအသိးန့ၣ်တက့ၢ်. လၢတၢ်ယူးတၢ်ယီၣ်န့ၣ် လဲၤလၢညါလိာ်သုသးတက့ၢ်. လၢတၢ်မၤသပှၢ်ပှၢ်န့ၣ် သုတဝံသးကွၢ်တဂ့ၤ. လၢသူၣ်လၢသးအဂံၢ်န့ၣ် ဂဲၤလိာ်တက့ၢ်. လၢကစၢ်အဂံၢ်န့ၣ် မၤတၢ်တက့ၢ်. လၢတၢ်မုၢ်လၢ်အပူၤန့ၣ် သးခုတက့ၢ်. လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်. လၢတၢ်ထုကဖၣ်န့ၣ် မၤသပှၢ်ပှၢ်တက့ၢ်. ပှၤစီဆှံလၢအဘၣ်တၢ်ဖှီၣ်တၢ်ယာ်န့ၣ် ဟ့ၣ်နီၤတၢ်လၢအီၤတက့ၢ်. ပှၤတမှံၤန့ၣ် လုၢ်အီၣ်လုၢ်အီသပှၢ်ပှၢ်တက့ၢ်. ပှၤလၢအမၤအၢမၤနးသုန့ၣ် ဆိၣ်ဂ့ၤအီၤတက့ၢ်. ဆိၣ်ဂ့ၤတၢ်တက့ၢ်, ဆိၣ်အၢတၢ်တက့ၢ်. ပှၤလၢအသးခုန့ၣ် သးခုဃုာ်ဒီးတက့ၢ်. ပှၤလၢအဟီၣ်န့ၣ် ဟီၣ်ဃုာ်ဒီးတက့ၢ်. ဆိကမိၣ်တၢ်တမံၤဃီလၢသုသးသကိးတကိးတက့ၢ်. ဆိကမိၣ်တၢ်ထီၣ်ထီတဖၣ်တက့ၢ်. မ့မ့ၢ်ဒိးတၢ်ဆၢသုလၢတၢ်ဘၣ်ဆီၣ်လီၤသုသးန့ၣ်တက့ၢ်. သုတပာ်တၢ်သုသးလၢတၢ်ကူၣ်ဘၣ်ကူၣ်သ့တက့ၢ်. သုတမၤဆၢတၢ်အၢလၢတၢ်အၢလၢပှၤနီတဂၤတက့ၢ်. မ့မ့ၢ်ဃူတၢ်ဃူတၢ်ဖိးလၢပှၤခဲလၢာ်မဲာ်ညါတက့ၢ်. ဖဲသုသ့န့ၣ် မ့ၢ်သ့ဒီးအိၣ်ဃူလိာ်ဖိးလိာ်သုသးဒီးပှၤကိးဂၤဒဲးတက့ၢ်. ပှၤလၢယအဲၣ်အီၤသ့ၣ်ဧၢ, သုတဟ့ၣ်ကၣ်တၢ်လၢသုဂီၢ်ဒၣ်သုဝဲတက့ၢ်. မ့မ့ၢ်ပျဲတၢ်သးဒိၣ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသးစံးဝဲဒၣ်, တၢ်ဟ့ၣ်ကၣ်န့ၣ်အိၣ်ဒီးယၤလီၤ. ယကဟ့ၣ်ကၣ်တၢ်ယဲလီၤ. ယွၤစံးဝဲဒၣ်. မၤသးဒ်န့ၣ်ဒီး နဒုၣ်နဒါတၢ်မ့ၢ်သးဝံသးဒီး ဒုးအီၣ်အီၤတက့ၢ်. တၢ်မ့ၢ်သူသးလၢထံဒီး ဒုးအီၣ်အီၤတက့ၢ်. နမ့ၢ်မၤဒ်န့ၣ်ဒီး မၤသးဒ်နပၢ်မ့ၢ်အိၣ်ဖးလၢခိၣ်လီၤလီၤ. သုတဒိးတၢ်မၤနၢၤသုလၢတၢ်အၢတၢ်သီတဂ့ၤ. မ့မ့ၢ်မၤနၢၤတၢ်အၢလၢတၢ်ဂ့ၤတက့ၢ်. ဒီးလဲၤသးပာ်ထီၣ်ညါဝံသးစူၤ, ဒီးယအဲၣ်ဒိးတဲဒံးတစဲးဒ်လီၤ. တၢ်မုၢ်တနံၤညါ ပသးခုစံးဘျုးဘၣ် ကစၢ်ယွၤဒိၣ်မးလၢကတဲာ်ကတီၤတၢ် ကဆၢကတီၢ်လၢပအိၣ်ဒီးလါခီၣ်ထံးအတၢ်ဒုၣ်တၢ်အီၣ်ဂီၢ်မုၢ်ထူၣ်န့ၣ်လီၤ. အဃိဒီးမ့ၢ်တၢ်သးခုဖးဒိၣ်လီၤ. ဒီးတၢ်လုၢ်တၢ်လၢ်ဝဲ ဟဲခီဖျိလၢကစၢ်ခရံာ် အဝဲပာ်လီၤတဲာ်န့ၢ်ပှၤတၢ် လုၢ်ဒိၣ်ပှ့ၤဒိၣ်လၢအမ့ၢ်တၢ်ဒုၣ်တၢ်အီၣ်ဒီးဘါထုကဖၣ်, အဝဲမ့ၢ် ပမ့ၢ်တဆိကမိၣ် ပမ့ၢ်တလဲၤခီဖျိဒီး ပပာ်လၢတၢ်ကလီကလီ ဘၣ်ဆၣ်တၢ်ပလဲၤခီဖျိအီၤန့ၣ်မ့ၢ် တၢ်လုၢ်ဒိၣ်ပှ့ၤဒိၣ်ဖးဒိၣ်တခါလီၤ. အဃိန့ၣ် ကစၢ်ခရံာ်အတၢ်ပာ်တီၢ်န့ၢ်ပှၤတၢ်လုၢ်ဒိၣ်ပှ့ၤဒိၣ်ဝဲန့ၣ် ပမ့ၢ်တၢ်သးခုဖးဒိၣ်တခါလီၤ. ယဲယကစၢ်ဒၣ်ယဲစ့ၢ်ကီး ယလဲၤခီဖျိတၢ်ဝဲအံၤ ဒီးယတဲတဘျုးဘျီလံ, တဲပျးပှၤကညီတဘျုးဘျီလံ. လၢယဟးထီၣ်ကၠိတက့ၢ်အိၣ်လၢစၢၢ်ခိၣ်ခါန့ၣ် အဝဲခီၣ်ထံးဒ်တၢ်မုာ်တၢ်ခုၣ်ဒိၣ်မး, ပှၤဘံလၣ်လဲၤထီၣ် ထီၣ်ဖိန့ၢ်မါလၢကစၢၢ်ခိၣ်ဂီၢ်မုၢ်ဂီၢ်ဖး, ယၤခီခီ တၢ်ဖျီအိၣ်တၢ်တခါ, ယၤခီတခီ အဝဲတၢ်သူၣ်ခုသးခုသူၣ်ဖှံသးညီ ဒီးဆံးလီၤ. ဘၣ်ဆၣ်နာ်က့ ယယံာ်လီၤ တုၤယံာ်ထီၣ်တစဲးစဲးဘျီန့ၣ် တၢ်ဝံတၢ်ကၢ်အဒုကယီၢ်အိၣ်ထီၣ်, အိၣ်ထီၣ်ဘျီန့ၣ် အဝဲန့ၣ် ပှၤတဲပျးယၤလၢတဲဝဲ ဖၠးလ့ဖၠး, ဖၠးလ့ဖၠးတၢ်ဒုးဘျီန့ၣ် ပှၤနီၢ်နီၢ်တဲဝဲဘျီန့ၣ် နကနၣ်နဝံၤတသ့တဘၣ်လၢၤ တဘူးလၢၤဘၣ်. ဒီးယဲ ပှၤဂၤဒ်မ့ၢ် တၢ်မၤသးဒီးဒ်လဲၣ် နၢ်ပၢၢ်မ့ၢ်ယဲ ယတွံၢ်ကိၢ်တွံၢ်ဂီၤဒီး တၢ်ဘၣ်ယၤတမုာ်, မၤတၢ်ပှၤတဲတၢ်မုာ်မုာ် သူၣ်ဖှံသးညီ နာ်က့န့ၣ် ယတၢ်တဖှံလၢၤဘၣ်, တၢ်ကိၢ်တၢ်ဂီၤဘၣ်ယၤ. ဒီးတဘျီန့ၣ် အဝဲ သရၣ်စီၤထူလၢလၢၢ်ဒိၣ် အဝဲပျၢ်ထီၣ်ဖိခွါမီၤဟူဟူ, ဒီးတဲသးပၢ် ပျၢ်သး လၢဟဲတဲဘၣ်ယၤလၢ သုးခိၣ်ဖးဒိၣ်တဂၤန့ၣ် အတၢ်ဟဲတဲသး အတၢ်ဂ့ၢ်တၢ်ကျိၤလၢဘၣ်ဃးလၢ ကထီၣ်ဝဲ ကီၢ်မ့ၢ်ထီၣ်န့ၣ် ဒီးကတဲာ်ကတီၤ တၢ်အီၣ်တၢ်အီတၢ်လၢတၢ်ပှဲၤလၢ လၢၢ်ဒိၣ်န့ၣ်ပှဲၤလံ. ဒီးအဝဲတဲလၢသုးခိၣ်ဖးဒိၣ်အတၢ်တဲသး လၢခီၣ်ထံးန့ၣ် ပှၤတၢ်ဒုးလၢထံသၣ်သွံန့ၣ် ပှၤအးလီၤလၢသး, ဒီးသးမၤဒ်လဲၣ်ဒ်လဲၣ် ပိၢ်သးဒ်လဲၣ်ဒ်လဲၣ် ဒီးတ့ၢ်တၢ်ပံနံၣ် ဒီးဝံၤဝဲ, လီၢ်ခံပှၤမၢကဒီးသးလၢ ပကိညိမး, ပကိညိမးန့ၣ်ဒီး တၢ်ပှၤမၢလီၤအသး, ဒီးသးမၤပိၢ်သးဒ်လဲၣ်, ဒီးတ့ၢ်တၢ်ပံနံၣ်, ဒီးသးမၤဝံၤ, ဒီးခဲ မူဒါလီၤဘၣ်သးလၢ ကဘၣ်ထီၣ်ကီၢ်မုၢ်ထီၣ်, အဃိန့ၣ် ကီၢ်မုၢ်ထီၣ်သးဒွးလၢ အတၢ်ခံတခွဲအိၣ်အဃိန့ၣ်ဒီး ကီတစဲး, အဃိန့ၣ်ဒီး သုဝဲသရၣ်သမါန့ၣ် ဖဲသုဝံတၢ်မ့ၢ်န့ၣ် ယဲၢ်ပီၢ်လၢသုဘၣ်ဝံစၢၤသးလီၤ. ဒီးတဲတဆီတဆီဘျီန့ၣ် ဖျါလၢအဝဲန့ၣ် ပှၤကညီလၢအတၢ်ကဲထီၣ်တၢ်သးဒ့ၣ်တၢ်ဒၣ်မ့ၢ်ဒၣ် ပှၤခရံာ်ဖိလီၤ. အဃိန့ၣ် မ့ၢ်လၢတၢ်ဘူၣ်တၢ်ဘါဘၣ်ဃုာ်ဒီးသးဒၣ်န့ၣ် လဲၤပိာ် လဲၤဃုာ်က့ၤဃုာ်ဒၣ်န့ၣ် သွံတခွဲဘၣ်. အဃိန့ၣ်ဒီး ဘျီဒီးအဝဲသ့ၣ် တ့အီၤသရၣ်သးထူန့ၣ် အဝဲတဲသးဆိကမိၣ်တၢ် ယိာ်ထီၣ်ဒီး တဲပီၢ်လီၤသးထဲပှၤသူၣ်ကံၢ်သး တၢ်ဝဲဒၣ် ပှၤကူၣ်တၢ်လၢပဖီခိၣ်လံ. အဃိန့ၣ်ဒီး ပဒုးယၤလီၤ ဒီးပတဲလၢ တၢ်အၢတၢ်သီလၢအကဟဲဘၣ်ပှၤတခါန့ၣ် လဲၤပူၤပှၤမ့ၢ်သ့ဒီး ကလဲၤပူၤကွံာ်ဒၣ်ဝဲ, လဲၤပူၤမ့ၢ်တသ့ဒီး မ်ကစၢ်ယွၤကအိၣ်ဒီးပှၤလီၤ. ဒီးယဲ ယနၢ်ဟူဝဲန့ၣ် ဒီး ယဒွးအီၤ ယတကိးဘၣ်ကိၢ်ဘၣ်ဂီၤတၢ်အိၣ်မးန့ၣ်, ဒီး လီၢ်ခံဘျီ တယံာ်ဒီးပျၢ်ထီၣ် ဖဲလါ August အဝဲန့ၣ်ဂၤ အသီ 20 န့ၣ် အတဲတၢ် August သီ 20 န့ၣ် ပှၤကဒုးတၢ်အီၤ လၢတၢ်ဂ့ၢ်တၢ်ကျိၤမ့ၢ်ဒၣ်လၢ တၢ်အၢတၢ်သီတခါကလဲၤ မ့ၢ်လဲၤပူၤဝဲမ့ၢ်သ့ဒီး ကလဲၤပူၤကွံာ်, မ့ၢ်တလဲၤပူၤသ့ဒီး ကစၢ်ကအိၣ်ဒီးပှၤလီၤ. အီၤန့ၣ်ဘျီယသးခုဒီးစဲး, ဒီးကိးဘျီကိးဘျီန့ၣ် ပှၤဒုးတၢ် တလါတဘျီတၢ်ဒုးတၢ်အီၤန့ၣ် ယတကနၣ်ဃုာ်က့ၤဒီး ဝဲန့ၣ်တဝီလၢ တၢ်ကိၢ်တၢ်ဂီၤဘၣ်ယၤဘျီဒီး ယလဲၤ ယဒုးတၢ်အီၤ ဒီးယလဲၤထီၣ်ဒီး ယတဲ သရၣ်ဒီးသဝီ သူၣ်က့သးပှၢ် ယတဲအီၤ ကိးဘျီကိးဘျီန့ၣ် သုဒုးတၢ်အီၤ ယတဟဲဘၣ်, တဘျီယဘၣ်ဟဲ, ဒီးယတဲပၠးလၢတၢ်ဂ့ၢ်တၢ်ကျိၤဒီး ဒီးအဝဲသ့ၣ်ဒီး သးကပျံၤတၢ်တဘၣ်ယိၣ်တၢ်လၢ ယနၢ်တပၢၢ်, ယသးန့ၣ် အိၣ်ဒၣ် ဆိကမိၣ်တၢ်ဂ့ၢ်ဝဲန့ၣ် တဘိယူၢ်ဃီ, ဒုးဝံၤ အဝဲဂီၢ်မုၢ်ဆူၣ်ဝံၤ ဟဲက့ၤလီၤလၢဟံၣ်န့ၣ် ယဆိကမိၣ် တၢ်အံၤမ့ၢ် ကဘၣ် ကဲ ကဘၣ် မုာ်ခုၣ်ထီၣ်က့ၤဂီၢ်ဧါ, ကဘၣ်ဟးဂီၤဝဲဂီၢ်ဧါ, မ့ၢ်ကဘၣ်တူၢ်ဧါန့ၣ် ပှၤဂၤဒီးမ့ၢ်က့ၤဆိကမိၣ်တဆိကမိၣ် ယဲယဆိကမိၣ်မ့ၢ်တၢ်ဝဲန့ၣ်, ဒီးယဘါထုကဖၣ်တၢ် ကစၢ်ဧၢ, တၢ်အၢတၢ်သီ တၢ်နးတၢ်ဖှီၣ် အဒိၣ်တမုၢ်တခါ လၢပှၤတဲလီၤန့ၣ် ပကနၣ်န့ၣ် လီၤပျံၤလီၤဖုးတခါအံၤန့ၣ် မ့ၢ်လဲၤဖုးပှၤမုၢ်သံဒ်ဒီး ကမ့ၢ်သး ယအိၣ်ခိးကွၢ်လၢ် အဝဲန့ၣ် တၢ်ထု တၢ်ဒုးတၢ်အဝဲန့ၣ် အကစီၣ်မး, ဒီးလၢလါ August 25 သီန့ၣ် အဝဲန့ၣ် အဝဲဟဲပျၢ်ထီၣ်ဃာ် အဖိခွါ မဟူဒီးတဲ, ဖါတံၢ်ဧၢတဲဒၣ် ခဲအံၤန့ၣ် တၢ်ဒုးတၢ်ယၤအဂ့ၢ်န့ၣ် တဘၣ်တိၢ်လၢၤဘၣ်. ထံဒိၣ်ဃိာ်ယွၤ, ထံဒိၣ်လီၤလၢပကိဖျီလၢအယၤဒ်ဖျီ, တမ့ၢ်လၢကးတိၢ်, အဝဲတၢ်သူၣ်တၢ်ဖျးတၢ်ဟးဂီၤဂီၤ ဒီးသုရၢန့ၣ် တန့ၢ်လဲၤထီၣ်လၢၤဘၣ်. ကဘၣ်က့ၤလီၤစ့ၢ်ကီးတမၤ, ဒီးမၤကတဲာ်ကတီၤက့ၤတၢ်သူၣ်တၢ်ဖျး, ဒီးအၢၣ်စးထီၣ်ဖဲန့ၣ် လါအီကူး 25 သီန့ၣ် အဝဲန့ၣ် ပတၢ်ဘၣ်ယိၣ်ဘၣ်ဘီတအိၣ်လၢၤ, ဒီးမ့ၢ်တၢ်သူၣ်ခုသးခု, ဒီးအဝဲသ့ၣ်နာ်က့န့ၣ် အတၢ်တနံၤညါအံၤလၢ 1974 န့ၣ် အတၢ်ပျဲၤဒီနံၣ်လီၤ ကဲထီၣ်တလဲၤထီၣ်လၢၤဘၣ်. ဘၣ်မနုၤလဲၣ် ထဲဘၣ်ပျံၤတၢ်, ဒီးယဲနာ်က့န့ၣ် ယတပျံၤလၢၤလီၤ. ဘၣ်မနုၤလဲၣ် ယသ့ၣ်ညါလၢ တၢ်ကီတၢ်ခဲတၢ်ကိၢ်တၢ်ဂီၤအခါန့ၣ် အကသံၣ်န့ၣ်မ့ၢ်ဒၣ် တၢ်ဒုၣ်တၢ်အီၣ်ဒီး ဘါထုကဖၣ်ဒီး ယတပျံၤလၢၤ. နလၢ စးထီၣ်ဖဲန့ၣ်န့ၣ် နဟးလၢကျဲခီ ယတဲပၠးပှၤကညီလၢ ပှၤဒုၣ်တၢ်အီၣ်စိကမီၤန့ၣ် အဘျုးအဖှိၣ်န့ၣ် မၤသးဒ်လဲၣ်ဒ်လဲၣ်, ဝီဝဲန့ၣ်ဒ်လဲၣ်, ဒီးလီၢ်ခံန့ၣ် ယဆၢမုၢ်လၢ်ထဲ ပအဲၣ်ဒိးဒုၣ်တၢ်အီၣ်ဒီး ဘါထုကဖၣ်လီၤ လၢတၢ်ကီတၢ်ခဲန့ၣ်, ဒီးအဝဲန့ၣ်န့ၣ် တၢ်ဒုၣ်တၢ်တဘျီဂ့ၤတဘျီဂ့ၤန့ၣ် ယဲယအိၣ်ခိးကွၢ်က့ၤကစီၣ်မး, ဒီးယထံၣ်လၢအကစီၣ်န့ၣ် ဘျီဝဲန့ၣ်ဘျီဝဲန့ၣ် ဒုးဝံၤတၢ်မၤသးန့ၣ် အိၣ်မ့ၢ်ကိးဘျီဒဲးလီၤ. ပှၤနီၢ်နီၢ်ထဲမ့ၢ် မ့ၢ်တဆိကမိၣ် ဒီးကွၢ်ကဒါက့ၤ ခိးခိးကွၢ်လၢ်ဒီး အဝဲန့ၣ် ပတီၢ်ခီပညီတဘၣ်. မ့ၢ်နအိၣ်ခိးကွၢ်လၢ်န့ၣ် အဝဲန့ၣ်ဂ့ၤ တၢ်စံးဆၢန့ၣ်ဒၣ်ကိးဘျီဒဲးလီၤ. အဃိန့ၣ်ဒ်သိး အဝဲန့ၣ် ဒုၣ်တၢ်မ့ၢ် အခီပညီအိၣ် အဘျုးအဖှိၣ်အိၣ်တအိၣ်န့ၣ် အိၣ်ခိးကွၢ်လၢ်က့ၤ ကနၣ်က့ၤအကစီၣ်မး. ကီၢ်လီၤဝါဖိအတၢ်ကတိၤအိၣ်ဝဲတခါလၢ learn to labor and to wait, ပဘၣ်ကျဲးစၢးမၤတၢ် ဒီးပကဘၣ် တၢ်မၤလၢပမၤ ပဘၣ်အိၣ်ခိးကွၢ်လၢ်ဒီး ကနၣ်က့ၤအကစီၣ်မး. အဃိန့ၣ် ယတၢ်ဝဲန့ၣ် မ့ၢ်တၢ်စးထီၣ်ဖဲန့ၣ်ဒီး လၢမ့ၢ်နီၢ်ကီၢ်န့ၣ် ယတၢ်ဘၣ်ယိၣ်ဘၣ်ဘီတအိၣ်လၢၤ, ဒီးယဟးတဘျီဂ့ၤဘျီန့ၣ် ယတဲဘၣ်လၢ ပှၤန့ၣ် သုမ့ၢ်ဒုၣ်တၢ်အီၣ်ကိး တၢ်ဒုၣ်တၢ်အီၣ်ဒီး သုသ့ၣ်ညါယၤ ဖဲယလဲၤတုၤအဂီၢ်န့ၣ် ယက အဝဲန့ၣ်လီၤ. ဒီးတဘျီယသ့ၣ်နီၣ်လၢ လဲၤဒုးလၢ နီၣ်ဂံၢ်ခံ စီၤတံဒၢအဂီၢ် ပဒုၣ်တၢ်အီၣ်ခါန့ၣ် ပှၤဖိသၣ်ရဲခဲန့ၣ်အါပဒုၣ် 24 နၣ်ရံၣ်မး, စးထီၣ်လၢဟါခီ 6 နၣ်ရံၣ် ဒီနၤမုၢ်ဆ့ၣ်ဒီနံၤ ဒီးတုၤလၢလီၢ်ခံတဟါ 6 နၣ်ရံၣ် ပူၤထူဘီယီၤဝံၤမး ဖီၣ်က့ၤတၢ် ဖီပာ်ဒ်ပဖီတၢ်လၢ လီၢ်ခံတဟါ အဝဲန့ၣ် 4 နၣ်ရံၣ် 5 နၣ်ရံၣ်ဖီၣ် ဘၣ်ဆၣ်န့ၣ်ပတီၢ်အီၤ ပမၤသးလၢ တၢ်ကိၢ်တၢ်ဂီၤဘၣ်ပှၤဒီး ပကစၢ်ဒၣ်ဝဲ ပဖြေရှင်းန့ၣ် ဘၣ်ပှၤမုာ်တခီနၤလီၤ. အဃိန့ၣ် ပှၤတနီၤပှၤဖိသၣ်ပိာ်စကံတနီၤလီၤ တမ့ၢ်ဖိသၣ်ဘၣ် သးပှၢ်လံ တဲဝဲ ယကွၢ်တူၢ်ဝဲတကဲလၢာ် ကၠီအူလဲၣ်ညါလၢ စးထီၣ်လၢသီသီ လၢနၣ်ရံၣ် 4 နၣ်ရံၣ်ဘၣ်. နာ်က့ယတဲအီၤ ကီၢ်သုသး တၢ်ဝဲန့ၣ် တမ့ၢ်လၢပှၤမၢန့ၢ်ဆီၣ်ခံပှၤနၤ ပကစၢ်ဒၣ်ဝဲလီၤ. ပမၤမ့ၢ်တလၢပှဲၤဒီး ပသးသူၣ်ဃီၣ်လီၤပသးန့ၣ် ဘၣ်ပှၤတမုာ် မၤလၢလၢပှဲၤတဂၤန့ၣ် ဟါခီဘျီန့ၣ် တုၤလၢ တအီၣ်မ့ၤအီထံဝံၤ မံလီၤဘျီန့ၣ် မ့ၢ်က့ၤမၤတန့ၢ်လီၤ လၢတၢ်သးခုအဃိန့ၣ် အဃိန့ၣ်ဒီး မၤကွၢ် ဒီးနီၢ်နီၢ်တဲအၢဒီး အဝဲန့ၣ် နတဲတၢ်ခါဒ်မ့ၢ်စ့ၢ်ကီး တၢ်တူၢ်လၢညါတၢ် ပှၤတတဲနၢ်ပၢၢ်သးဒီး သးမ့ၢ်ဒုးဒုး ဒီး ဝဲဘျီတၢ်မိၣ်သးသးမံဒီးအီၣ် အီၣ်ဝံၤဒီးဒုးကး ဒုးဝဲဒီး အဝဲန့ၣ်ဂၤ အဝဲန့ၣ် တဲမိၣ်သးမံဒီးအီၣ် ယတဲတၢ်န့ၣ် အခီပညီတအိၣ်ဘၣ် ဒီး အဝဲန့ၣ် လီၢ်ခံဘျီဒီး ခိၣ်နၢ်သူၣ်က့သးပှၢ် ထုးတၢ် တၢ်ကလုၢ်လၢဘၣ်ဒုးတၢ်အီၣ်မး ဒီးပှၤလၢ အအိၣ်ဒီး တၢ်ဆူးတၢ်ဆါ ဂ့ၤဆံးဘၣ်ဆၣ်ဒီး ဆိတ့ၢ်သ့မး အဃိဒီး န့ၣ်ဘျီဒီး အဝဲသ့ၣ် အိၣ်ဒံးဂၤလၢ အဝဲ ပှၤ တဂၤဒီးတဂၤလၢတၢ်ဘူၣ်တၢ်ဘါဒၣ်ဝဲန့ၣ် အဒုး ဝဲလီၤ. ဒီးလီၢ်ခံဘျီပှၤဒုးဘျီ ဝဲပသ့ၣ်ညါလၢ အဝဲ ပှၤတဂၤဒုးဝဲဒၣ် တဲလၢသူခိၣ်လုၢ်လၢ်ဃီ ဘၣ်အီဒီးသံး ဒီးတရဲၣ်လီၤတၢ် ဒီးထုကဖၣ်ဝဲလၢတဲ ဒုၣ်ဒါန့ၣ်မ် အကလီၤဆှုၣ်ဒံး တယၤလၢ်လီၤဆှုၣ်အသိး ဒီးယကနၣ်တၢ်တမ့ၢ်လၢ ခရံာ်အတၢ်ပညိၣ်ဘၣ် ကမ့ၢ်လၢကစၢ်ခရံာ်တၢ်ပညိၣ် လီၤတဲာ်က့ၤဆိၣ်ဃီၣ်တၢ် မ့တမ့ၢ်လၢ ပှၤကညီတၢ်အဲၣ်ဒိးလီၤဘၣ်ဆၣ်နာ်က့န့ၣ် တမ့ၢ်တၢ်ဘၣ် ခရံာ်သးဘၣ် တမ့ၢ် သ့လံလီၤ. ယတဲအီၤပှၤသးပှၢ် ဖါတံၢ်စးသ့န့ၣ်ဘၣ်, ယတဲအီၤ အါတၢ်ခါဒီး သုဒုၣ်တၢ်အီၣ်သူခိၣ်န့ၣ်ဒီး မ့ၢ်ဒ်မ့ၢ်ဆီဒီးဘၣ်တၢ် မုၢ်မၤမၤလၢမုၢ်ဂၤတန့ၣ် ဝဲပဒုၣ် ပှၤခရံာ်ဖိ အဒုၣ်တၢ်အီၣ်န့ၣ်ဃီဒီး အတၢ်ဂ့ၢ်မိၢ်ပှၢ်န့ၣ် ပဒုၣ်လီၤလီၤတဲာ်လၢ အဝဲ ပဘၣ်ဆီၣ်လီၤပသး လၢပှၤခဲလၢာ်အဖီလာ်လၢ ဒ်သိးယွၤအတၢ်သးကညီၤလီၤဘၣ်ပှၤန့ၣ် ပဘၣ်ဆီၣ်လီၤပသးလီၤ. မၤကဒီးလၢ ဒုၣ်ဒါလီၤထုဒံး 100 လၢ်ခါဒီး ကဲကဒီးဖျိးဃီၤတၢ် ဒီးအီကရဲလီၤတၢ် အီကဒီးသံန့ၣ် အဝဲန့ၣ်ဆိဖီၣ် တၢ်ဒုၣ်တၢ်အီၣ်တခါလံ. အဃိန့ၣ် ဒီးလီၢ်ခံလီၤ အဝဲသ့ၣ်ညါလၢဘူၣ်အီၣ်တၢ်ခါန့ၣ် တမၤလၢၤ. အဃိန့ၣ် တၢ်လၢယအဲၣ်ဒိးတဲန့ၣ် တၢ်ဒုၣ်တၢ်အီၣ်န့ၣ် မ့ၢ်တၢ်အရ့ဒိၣ်တခါ, ပှၤလၢလဲၤခီဖျိဘၣ်ဝဲဒီး ထံၣ်ဝဲလၢ မ့ၢ်တၢ်ဂ့ၤလီၤ. မ့ၢ်တလဲၤခီဖျိဒီး ပနၢ်ပၢၢ်တသ့ဘၣ်လီၤ. ဒီးအဝဲ ပှၤလၢအတမ့ၢ်ပှၤခရံာ်ဖိဒီးအနာ် အဝဲန့ၣ် ပာ်ဒိၣ်ခရံာ်ဒီး အဒ်သိး မၤဟးဒမၤဂၤဒံး လၢကီၢ်လီၤသူန့ၣ် အဝဲမ့ၢ်ပှၤဂၤဟံၣ်ဒူၣ်လီၤ. ဘၣ်ဆၣ်သနာ်က့ အဝဲ အတၢ်ကတိၤဘျီတဲဒၣ် သးဝဲ ခရံာ်န့ၣ် သးအဲၣ် သးသးလီ သးအဲၣ် သးပာ်ဒိၣ်, ဘၣ်ဆၣ်ပှၤခရံာ်ဖိန့ၣ် သးဟ့အီၤ, လီၢ်ခံဝဲလ့လၢ်မဲာ်, ဘၣ်မနုၤအဝဲသးဟ့ပှၤခရံာ်ဖိလဲၣ်န့ၣ်, တဲဝဲအဝဲတဘျီန့ၣ် လဲၤလၢကီၢ်အဲကလံးဒီး သးကလဲၤဘါယွၤလၢသရိာ်တဖျၢၣ်အပူၤ, ဒီးသးကလဲၤန့ၣ် သးကလဲၤလ့လၢ်, ဘၣ်ဆၣ်သနာ်က့ပှၤတဟ့ၣ်အခွဲး, ပှၤတဲနတဟ့ၣ်န့ၣ် သးခွဲးဘၣ်မနုၤလဲၣ်, တဲသရိာ်ဝဲန့ၣ် ပှၤဟဲဘါယွၤထဲ ပှၤဝါဖံးဖိလီၤ. ပှၤသူဖံးဖိန့ၣ် တန့ၢ်ဟဲဘါယွၤ, စးထီၣ်ဖဲန့ၣ် အဝဲတဲသး ပှၤခရံာ်ဖိသးသးဟ့, မ့မ့ၢ်ခရံာ်သးအဲၣ် သးပာ်ဒိၣ်လီၤ. ဒီးပှၤလၢအပတြၢၤ ကစၢ်ခရံာ်န့ၣ် မ့ၢ်အိၣ်ဒံးတဂၤလၢ အဝဲန့ၣ်သုကသ့ၣ်ညါဘၣ်, အဝဲန့ၣ်ဂ့ၤ Napoleon ပြင်သစ် အ့ကရ့ အဝဲန့ၣ် Napoleon အဝဲမ့ၢ်ပှၤတဂၤလၢ ယဲယဖးဖိဒၣ်ယဖးအဂ့ၢ်အကျိၤ ဘၣ်ယၤမုာ်, မ့ၢ်ပှၤသူပှၤဃိၤတဂၤဘၣ်ဆၣ် အိၣ်ဒီးတဘီတယါ အဝဲန့ၣ်လီၤ. အဃိန့ၣ်ဒီးအဝဲ တၢ်တမံၤဂ့ၤတမံၤဂ့ၤလၢကမၤန့ၣ် နတဲလၢမၤတသ့ မၤတဘၣ် လၢမၤလၢတဂ့ၤန့ၣ် လ့ၤတက့ၢ် အဝဲတလဲၤခးဒၣ် အဝဲ တၢ်တခါလၢသးမၤန့ၣ် ကဘၣ်ကဲထီၣ်လီၤ. မၤတပှၢ်ပှၢ် မၤလၢာ်သူၣ်လၢာ်သးန့ၣ် ကဘၣ်ကဲထီၣ်လီၤ. အဃိန့ၣ်ဒီး အဝဲ တုၤလၢအကတၢၢ်လၢအသးပှၢ်ဒီးအဂံၢ်ဘါတလၢတပှဲၤလၢ Waterloo အတၢ်ဒုးဘျီန့ၣ် အဝဲရှုံးဒီး အဲကလံးဒီး က့ၤပာ်လၢ တစဲးတကၠိလၢ Saint Helena ဒီးတဘျီဒီး အပှၤလၢတၢ်အဲၣ်ဘၣ်အီၤ ထံဖိကီၢ်ဖိအဲၣ်ဘၣ်အီၤဒီး တၢ်လဲၤဟုၣ်ဂၤတဘျီ လီၢ်ခံဒုးဂၤတဘျီဘျီန့ၣ် အဝဲရှုံးဒီး ပှၤက့ၤပာ်လၢ တစဲးတကၠိလၢ Saint Helena ဒီး အဝဲပာ်ဃုာ်ဒီးအပျဲၢ် အဖံးပှၢ် ပှၤတကထိ ဟ့ၣ်အီၤတၢ်အီၣ်တၢ်အီ တၢ်လၢတၢ်ပှဲၤ အိၣ်ဒီးက့ၤပှၤမၤမုာ်မၤခုၣ်လၢလၢပှဲၤပှဲၤလီၤ. ဘၣ်ဆၣ်မ့ၢ်ပှၤလၢအအိၣ်ဒီးသးလၢ အဝဲဒၣ်အသဘီတယါအိၣ်လီၤ. မ့ၢ်ပှၤဒူပှၤဃိၤန့ၣ် မ့ၢ်သးလၢအအိၣ်ဒီးတၢ်မၤနၢၤတၢ် တၢ်အိၣ်ဒီးတၢ်စိတၢ်ကမီၤဒီး အဝဲတၢ်ဘၣ်အီၤတမုာ်ဘၣ်. ပှၤဒုးအီၣ်ဒုးအီတၢ်ဂ့ၤဂ့ၤဆၢဆၢ နမုာ်အပျဲၢ်အဘီၣ် တကထိလၢလၢပှဲၤဘၣ်တၢ်တမုာ်ဘၣ်. အဃိ အဝဲတုၤလၢတၢ်မုၢ်တနံၤ မၤသးညီနုၢ် ဒီး ကအုကစွါတၢ်ဒီး ကိးဖျိ ကအုကစွါတၢ်ဒီးစံးဝဲဒၣ် သးဝဲ သးသူၣ်ထီၣ်သးဘီသးမုၢ်လၢ ဃဲၢ်ဘီ ကျိဝၣ် ဒီး တၢ်စုဆူၣ်ခီၣ်တကး ဒီးသးမၤနၢၤတၢ် သးဒိးန့ၢ်တၢ်လၤတၢ်ကပီၤ ဘၣ်ဆၣ်အကတၢၢ် သးတုၤလၢသးဆူၣ် သးတၢ်စိတၢ်ကမီၤ တအိၣ်လၢတၢ်နီတမံၤ ပှၤကတဲာ်ကတီၤန့ၢ်နာ်က့ တၢ်အီၣ်တၢ်အီလၢလၢပှဲၤ သးအီၣ်တဘဲလၢၤ မ့မ့ၢ်ခရံာ် အဝဲသူၣ်ထီၣ်အဘီအမုၢ်လၢတၢ်ဆီၣ်လီၤသး တၢ်သူၣ်ကညီၤသးကညီၤ တၢ်အဲၣ်တၢ်ကွံတၢ်ဆီၣ်လီၤသး ဒီးအဝဲဒ်ယံာ်အဘီအမုၢ်ဒ်ဒိၣ်ထီၣ် ဒ်ယံာ်အဘီအမုၢ်ဒ်ဒိၣ်ထီၣ် ဒီးတုၤလၢခဲကနံၣ်န့ၣ် အဝဲအဘီအမုၢ်အိၣ်ဝးတရံးဟီၣ်ခိၣ်ဒီဘ့ၣ်န့ၣ်လီၤ. ဒီးအဝဲန့ၣ်ဂ့ၤ မ့ၢ်စ့ၢ်ကီးတၢ်တခါလၢကဲထီၣ်တၢ်လုၢ်တၢ်လၢ်အဂီၢ်, ဒီးတၢ်ခါအံၤယတဲတဘျုးလီၤလံ, ဘၣ်ဆၣ် တၢ်လၢယအဲၣ်ဒိးတဲန့ၣ်အိၣ်ဒံးတခါ, တဘျီဖဲယဟဲလီၤအိၣ်ကၠိလၢ တီအူ, အဝဲန့ၣ် ခဲန့ၣ်အခါ ပှၤဟဲက့ၤလီၤအိၣ်လၢ ဒဲးစိး, ဒီးပှၤတ့ထီၣ်ဟံၣ်ဖိဂၤဖျၢၣ်ဖျၢၣ်, ဒီးပှၤတ့ထီၣ်ကၠိတဖျၢၣ်, အခိၣ်န့ၣ်မၤလၢထးဝါလီၤ. လီၤ ကၠိတဖျၢၣ်ဃီလၢ မ့ၢ်အီၣ်က့ၤယၤ, အအီၣ်က့ၤတၢ်ထါဘၣ်ခဲလၢာ်, အဝဲတဘျီယလဲၤဘါယွၤလၢပကူကၠိဝဲန့ၣ်, အဝဲတဲဆိန့ၣ်, ဒီး သရၣ်တဂၤ ဟဲဟီၣ်သရၣ်ဒီးတဲဒၣ်, လၢတၢ်ဒုးဖးဒိၣ် ခံဘျီတဘျီန့ၣ်, သရၣ်ဖးဒိၣ်တဂၤလၢကီၢ်အမဲရကၤန့ၣ်, သရၣ်ဖးဒိၣ်တဂၤ လဲၤဆူ အဝဲန့ၣ်သုးခိၣ်ကျၢၢ်ဖးဒိၣ်တဂၤအအိၣ်, တဲဝဲ သုးခိၣ်ကျၢၢ်ဖးဒိၣ်ဧၢ, တၢ်ဒုးဝဲန့ၣ် နနာ်လၢ မတၤကမၤနၢၤတၢ်လဲၣ်, ဖုခီၣ်ကမၤနၢၤတၢ်, ကီၤလၤဝါကမၤနၢၤတၢ်, မ့ၢ်နနာ်ဒ်လဲၣ်, နထံၣ်ဒ်လဲၣ်. ဒီးသုးခိၣ်ဖးဒိၣ်ဝဲတဲဒၣ်, သရၣ်ဧၢ, နဟဲသံကွၢ်ယၤတၢ်တခါအံၤန့ၣ် ယတဲနၤတဘၣ်, ဘၣ်မနုၤအဃိလဲၣ် ယတမ့ၢ်ဝံဧါ, ဘၣ်ဆၣ်တၢ်လၢယတဲနၤဘၣ်တခါန့ၣ်, တၢ်ဒုးအဝဲန့ၣ်, အဝဲန့ၣ် အကတၢၢ်န့ၣ် ခရံာ်ကမၤနၢၤတၢ်လီၤ. တၢ်တခါန့ၣ် ယဲယကနာ်အီၤ, ယသးဘၣ်ဒိတစဲး, ယသးစဲဘၣ်တစဲး, ဘၣ်မနုၤလဲၣ်န့ၣ် ယဖိတၢ်အါယိာ်ဘၣ်လၢကစၢၢ်ခိၣ်, ဒီးတၢ်လီၢ်ဝဲန့ၣ်ကီး တၢ်ဘၣ်ဃးတၢ်ဒုးတၢ်ယၤန့ၣ် အဝဲန့ၣ် မ့ၢ်ပတဲသ့စဲး အဂ့ၢ်ကျိၤဘၣ်ဃးစဲး, ဘၣ်မနုၤလဲၣ်န့ၣ် ဟဲဖုၣ်ခီၣ်ဟဲနုာ်လီၤ လၢကီၢ်ပယီၤခါန့ၣ်, ကီၤလၤဝါရၢ withdraw လၢကီၢ် ကလီၤသူကီၢ်ခါန့ၣ် ပာ်တ့ၢ်ဝဲအခၢၣ်စးတဂၤလၢသံကရ့, သံကရ့ခဲန့ၣ်န့ၣ် မ့ၢ်ဒၣ် captain လီၤ. ဘၣ်ဆၣ်တုၤလၢ အဝဲသံဝံၤလီၢ်ခံ တၢ်ဒုးဝံၤဒီး ပတီၢ်ထီၣ်တၢ်လၢ Major သံကရ့မး, အဝဲန့ၣ် အဝဲပလဲၤပာ်ခူသူၣ်န့ၣ် ပာ်ဝဲဟံးတၢ်လီၤဖံးဖိန့ၣ် ဖဲ 5 မုၢ်ဖျီန့ၣ်, ဒီးပဖိသၣ်ခဲန့ၣ် ပမ့ၢ်ပှၤအိၣ် 6 နံၣ် 7 နံၣ်ဃိးနံၣ်ဂၤဒီး ပတသ့ၣ်ညါဘၣ်. ပထံၣ်လၢမိၢ်ပှၢ်တဲဖုၣ်ခီၣ်ဟဲလံ, ပှၤသးပှၢ်သးန့ၣ် ပျံၤတၢ်, ပျံၤတၢ်ဖုးတၢ်, ဒီးလၢပှၤလဲၤဃုသံကရ့မး, ဒီးအဝဲန့ၣ်န့ၣ် ဝဲပဖါတံၢ် လၢပှၤပာ်သံကရ့အကျါန့ၣ် အဝဲဖါတံၢ်ပၢ်တဂၤ လၢဖိမီၢ်နိအပၢ်, ဒီးဖုဒိၣ်မုၣ်တဂၤ လၢဖဲ လၢဖု အဝဲနံၣ်ဒံၣ်ဂ့ၤ အဝဲလၢပှၤပာ်ခူသူၣ်သံကရ့အကျါန့ၣ် အဝဲပာ် အဃိန့ၣ်ဖုၣ်ခီၣ်ပီၢ် လၢ ဘၣ်လဲၤတုၤလၢ အဝဲန့ၣ်ဝ့ၢ်တကူၣ်န့ၣ်, ဒီးခဲန့ၣ်ခါဝဲပတပျံၤတၢ်, ဒီးအဝဲပာ်လီၤဝဲအစကဘျံး ပိာ်မုၣ်ပှၤကညီမုၣ်တဂၤ ပိာ်မၤဆီ, ဒီးဟဲထီၣ်လၢပှၤတ့စဲးခိၣ်အဘျီၣ်ပူၤဒီး အဝဲကိးပသူထီၣ် ဖုၣ်ခီၣ်မၢကိးပသူ, တဲဝဲ စံးတၢ်လၢသံကရ့န့ၣ် သုမ့ၢ်ပာ်ခူသူၣ်ဒီး သုတနဲၣ်ဖုၣ်ခီၣ်ချ့ချ့, နတဒုးနဲၣ်န့ၣ် ဖုၣ်ခီၣ်မၤဝဲမၤနၢၤသုလီၤ. ဒီးဝဲကီးပဖိသၣ် အပတီၢ်ဝဲန့ၣ်ပတပျံၤဘၣ်, ဘၣ်ဆၣ်ဖုၣ်ခီၣ်န့ၣ်ပပျံၤလိာ်လီၤ. အဝဲမ့ၢ်လုၢ်ထံဧါ လုၢ်ဘ့ၣ်ဆ့လီၤမး, ဒီးပတပျံၤ ဘၣ်ပျံၤလၢတၢ်ကိးမံၤဒဲးလီၤ. အဝဲနုာ်လီၤထဝီတဖျၢၣ်အပူၤန့ၣ် အဝဲ ထိၣ်လၢအဲၣ်ဒိးအီၤန့ၣ် အီဖဲအသဘီ, ဒိသံအီၤဒီးဟီဒီးအသဘီလီၤ, တဟ့ၣ်ဝဲလုာ်ပှဲၤဘၣ်. ဒီးလီၤဆီတခါလၢပှၤသူခိၣ်ဖိအိၣ်ဒီးလုၢ်အလၢ် ထိၣ်မူၤခိၣ်န့ၣ် ပှၤမၤဘူးတဘူး, ပှၤမၤမုာ်မၤကမၣ်န့ၣ် ပှၤပျုၤထီၣ်မး, မ့ၢ်ဖုၣ်ခီၣ်န့ၣ် မၤနၤတဘၣ်လီၤ. အဝဲတၢ်လီၤဆီတခါ, အဃိန့ၣ်ဒီး လၢနတဲသရၣ်တဂၤဟီတရါန့ၣ်လီၤ, ယဲယကယဆိကမိၣ် ခဲန့ၣ်ယဆံးယလီၤမး တၢ်ဒုးဖးဒိၣ်ခံဘျီဘျီ လၢအဘူးဝံၤန့ၣ်ခံလဲၣ်, ဒီးဘၣ်မနုၤလဲၣ် ကီၤလၤဝါလဲၤပာ်လီၤလီၤဖဲ ဖျါခိၣ်ဒီပယံာ်ဆၢ, ဒီးအဝဲန့ၣ်ဂ့ၤ တၢ်လၢယသးစၢၢ်န့ၣ် သုးခိၣ်ဖးဒိၣ်တဂၤလၢတဲဝဲဒၣ် တၢ်လၢ တၢ်ဒုး ပဖုၣ်ခီၣ်ကနၢဧါ ကီၤလၤဝါကနၢန့ၣ် သးတဲတဘၣ်ဘၣ်. ဘၣ်ဆၣ်တၢ်လၢသးတဲဘၣ်န့ၣ် အမုၢ်နံၤခံကတၢၢ်န့ၣ် ခရံာ်ကမၤနၢၤတၢ်န့ၣ် သးအုၣ်သးသးဒူဒူဘူးလီၤ. ယဆိကမိၣ်တၢ်တခါန့ၣ်လီၤ. ယသ့ၣ်နီၣ်ထီၣ်ဘျီန့ၣ် အဝဲ ယသ့ၣ်နီၣ်ထီၣ်က့ၤလၢယဖိသၣ် ဖဲတၢ်ဒုးကဝံၤအဆၢကတီၢ်န့ၣ် ကီၤလၤဝါရၢန့ၣ် အဝဲကိးက့ၤ အဝဲန့ၣ်ဂ့ၤ ဖုၣ်ခီၣ်န့ၣ် ကိးက့ၤဒီးပှၤလၢ အဃုကီၤလၤဝါ ဖုၣ်ခီၣ်အဃုကီၤလၤဝါခီၣ်ထံးန့ၣ် မၤအၢမၤသီ ပှၤလၢ ပာ်ခူသူၣ်တၢ်တရၢန့ၣ် ဒီးလၢကီၤလၤဝါန့ၣ် မၤဝဲ, ဒီးမၤလီၤလီၤက့ၤသံကရ့န့ၣ် သံကရ့တဲအီၤလၢ တၢ်မ့ၢ်က့ၤလီၤန့ၣ် နပာ်မူတၢ်မၤသံသး, တဲတၢ်ကပာ်မူ, ဘၣ်ဆၣ်တုၤလၢက့ၤတုၤလၢအအိၣ်လီၤန့ၣ် တပာ်မူဝဲတဂၤ လၢအပူၤလီၤလဲၣ် မ့ၢ်သံကရ့ကစၢ်ကူၣ်လီၤ. ဒီးပှၤလၢကညီလၢပိာ်ခံဘၣ်န့ၣ် ဘၣ်ကူၣ်လီၤပူၤ, ပှၤကညီတရၢလံတၢ်တဟီၣ်သံယဲၢ်, မ့ၢ်ကီၤလၤဝါတဟီၣ်သံယဲၢ်ဘၣ်. ဒီးအဝဲန့ၣ်ဂၤန့ၣ် အကတၢၢ်ဘျီန့ၣ် မၤသံတခးသံအီၤလၢကျိဘၣ်. မ့ၢ်ဝဲဆူၣ်လီၤကူၣ်ဒီးပျီဝဲလၢ အသုးခိၣ်ဖးဒိၣ်အနၢ်ဖးဒိၣ်န့ၣ်, အဝဲန့ၣ်န့ၣ် ပ ယွၤပှၤလီၤ မ့ၢ်ပှၤလၢအလီၤဂာ် ခရံာ်အလီၤဂာ် မုၣ်ကီၤလံၢ်လီၤ. ဒီးအဝဲန့ၣ်ပှၤကညီ တုၤလၢအဝဲဆူဘျီန့ၣ် ပှၤကလီၤဝါကိးက့ၤအဘျီန့ၣ် ပှၤလၢထံၣ်အပှၤတူၢ် ပှၤကလီၤဝါတသးထီၣ်လၢၤတ့ၢ် မ့ၢ်ပှၤကညီအီၤန့ၣ် ဖုၣ်ကီၢ်န့ၣ် အဲၣ်ဒိးမၤသံဖုၣ်ကီၢ် ဒီးတဘျီဃီန့ၣ် ဖုၣ်ကီၢ်တၢ်လဲၤတၢ် ခံဖျီၣ်တဘ့ၣ်န့ၣ် ပာ်တၢ်တဂၤဒီးခံဖျီၣ်တဘ့ၣ် ဒီးပှၤဆးဝဲအခံအီၤန့ၣ် သၢကွီၢ်ဒီးလၢ ခီၣ်လ့ၢ်ခိၣ်န့ၣ် လၢသၢကထၢၣ်လီၤ. ဒီးအဝဲန့ၣ်တၢ်ဂၤတပၤ ဒီးတနီၤဒီး ထီၣ်မဲာ်လၢထူ ဒီးပှၤလၢအဟးမၤသံဖုၣ်ကီၢ် ပှၤကညီလၢသးဟ့ဖုၣ်ကီၢ်ဒီးန့ၣ် အါတက့ၢ်လၢ မုၢ်ဆါလီၤဝဲဖုၣ်ကီၢ်မဲထူနာ်က့ တမ့ၢ် ဒိလီၤဖုဂ့ၤအမဲာ်ဝံၤဒီး မၤသံဝဲမး. အဃိဒီးကလီၤဝါနၢ်ဟူတၢ်ဝဲန့ၣ်ခါဒီး တၢ်တခါဒီး တမ့ၢ်တၢ်ဂ့ၤလၢၤဘၣ်, ကစၢ်ယွၤကသးထီၣ်ဘၣ်. ဘျီန့ၣ် အဝဲကိးက့ၤဝဲ ခဲအံၤန့ၣ် ဖုၣ်ကီၢ်သုဖီၣ်မ့ၢ်န့ၣ် အဝဲန့ၣ်မၤသံတဂ့ၤ. တုၤမ့ၢ်ဆၢလၢပအိၣ်န့ၣ် ပကဟ့ၣ်သုဆ့ညါခံပီၢ် တဂၤန့ၣ်ခံပီၢ်, ဒီးဝဲခံဂၤအီၤဒီးလွံၢ်ပီၢ်, ဒီးဝဲန့ၣ်ယထံၣ်လၢ ပှၤလၢပကျိာ်န့ၣ်ကိးသးထူပၢ် အပတီၢ်ကံၢ် အဝဲဟးမၤသံဖုၣ်ကီၢ်အါညါ, ဒီးအဝဲနၢ်ဟူလၢ ကလီၤဝါ ကၠီၣ်ညၣ်လီၤလၢ ဖုၣ်ကီၢ်တဂၤသုမ့ၢ်ဆၢအသး သးဟ့ၣ်ညါ ဆ့ညါခံပီၢ်, ဖုၣ်ကီၢ်တဂၤခံပီၢ်, ဒီးဝဲယထံၣ်လၢ ဝီဝဲန့ၣ်န့ၣ် ဖီၣ်လၢန့ၣ်ဖုၣ်ကီၢ်ခံဂၤ ပာ်ဒီးသုးခိၣ်တဂၤ, သးကဆၢလၢကလီၤဝါအိၣ် တအဲၣ်ဘၣ်တဲဝဲ, သးတအဲၣ်ဒိးထံၣ် ကလီၤဝါမဲာ်နီတဘျီ, ဒီးသးထူပၢ်မၤတသ့ ထူတကလံၤထူတကျး ဖုၣ်ကီၢ်ဝဲန့ၣ်, ဒီးဖုၣ်ကီၢ်တဲအီၤ မုၢ်နံၤန့ၣ်ကီးဆှၢတၢ်လၢ အဝဲန့ၣ် ကဆီ, ဒီးသးထူပၢ်အီၤဒွးတၢ်, မုၢ်ငါကဆီတၢ် ကလၢာ်လီၤ 50 ဒီး အိၣ်တီၢ်ဒံးသၢပီၢ် 50 န့ၣ်ဘျီဒီးညါအဲၣ်ဆီ, တၢ်ကဆီတၢ်ပှၤတၢ်အိၣ်ဖီလီၤ, လဲၤထီၣ်ဘျီန့ၣ် သးထူပၢ်အီၤ ဖုၣ်ကီၢ်ခံဂၤန့ၣ် တၢ်ထူ ကလီၤဝါဟ့ၣ်လီၤလွံၢ်ပီၢ်, သူၣ်ခုသးခုတဲတၢ်, သးခုသးမ့ၢ်က့ၤဒီးဝံၤ, သးအိၣ်တတီၤသးထံၣ်လၢ ဖုၣ်ကီၢ်ခံဂၤန့ၣ် ကလီၤဝါမၢပှၤဒုးလုၢ်ထံနိဝံၤ, ကုၢ်ကူကၤတၢ် uniform ဒီး ကျဲလီၤန့ၣ် အထံကျီဆၢဒီး ဒုးအီၣ်ဒီးကိၢ်ဂ့ၤဂ့ၤဘၣ်, န့ၣ်ဘျီန့ၣ်ဒီး အဝဲ သးထီၣ်, ကလီၤဝါနဟးဂီၤသံ ဖုၣ်ကီၢ်မၤနၤ နးနးကျဲကျဲ, နမၤ ဘၣ်ဒိၣ်ဂၤထံၣ်န့ၣ် နသးကညီၤထံၣ်န့ၣ်, ဘူးဘၣ်သးကတၢၢ်သးသ့ညါတခါ, နာ်က့န့ၣ်ဒီး တၢ်သ့ညါတၢ် အလွံၢ်ပီၢ်သးသ့မၤန့ၣ်ဘူးနီၤ, ဒီးအဝဲ ဟဲက့ၤ ဘျီန့ၣ်ဒီး လီၢ်ခံဖုၣ်ကီၢ်ခံဂၤန့ၣ် မ့တမ့ၢ်ဘၣ်လၢအတကိးလဲၤထီၣ်လၢ ပကလီၤဝါတခးမၤသံအီၤ, မ့ၢ်လၢအတကိးလဲၤထီၣ်ဘူးဒီး ကလီၤဝါဘၣ်ယိၣ်တၢ်အဃိဒီး ဒုးအီၣ်ဒုးအီလၢလၢပှဲၤပှဲၤ, ဒုးလီၤလီၤဝဲ အကူကၤလၢလၢပှဲၤပှဲၤ, ဒီးဘူး ဒုးဘၢဝဲအယၣ်လၢ အခိၣ်လၢယၣ်ဒီးခးထံဝဲန့ၣ်, အဃိန့ၣ် ပမ့ၢ်ယသ့ၣ်နီၣ်ထီၣ်က့ၤ ကလီၤဝါသုးခိၣ်ဖးဒိၣ်တဂၤအံၤ အတဲတၢ်ဒ် မ့ၢ်စ့ၢ်ကီး ကလီၤဝါန့ၣ် ပှၤလၢအဒုၣ်ဒါ မ့ၢ်မၤနးနးကျဲကျဲန့ၣ် မ့ၢ်လၢ အ ကျိတၢ်ဒ်သိး ခရံာ်အတၢ် သူၣ်ဂ့ၤသးဝါ တၢ်သူၣ်ကညီၤသးကညီၤဒီး အဝဲမၤဒ်န့ၣ်အဃိဒီး အဒ်သုးခိၣ်ဖးဒိၣ်တဲဝဲ ခရံာ်ကမၤနၢၤဒီး မ့ၢ်စဲကဲလီၤ. အဝဲန့ၣ် ခရံာ်မၤနၢၤစဲကဲတၢ် တၢ်ဘျုးတၢ်ဖှိၣ်လီၤ. ကစၢ်ယွၤအဘျုးအဖှိၣ် မ်သုဘၣ် ပစံးဘျုးကစၢ်ယွၤဒိၣ်မး လၢပအိၣ်ဒီးပဖုလုၢ်ဒိၣ်ပှ့ၤဒိၣ် အရူပသ့နၤလံာ်စီဆှံလၢတဂီၤညါအံၤ, ပမ့ၢ်လူၤပိာ်အခံဒီး မ့ၢ်ပကွၢ်လီၤဖး မ့ၢ်ပကွၢ်လီၤဖးထဲသိးတထီၣ်ဘး, အဝဲရူၢ်ပသဲဒၣ်အိၣ်တဘျုးဒီးအဆၢအဃိ ပစံးဘျုးဘၣ်ဖုၣ်, ဒီးတကးဒံးဘၣ် တနံၤညါပသးခု ဒိၣ်မးလၢပနၢ်ဟူဘၣ်စ့ၢ်ကီးတၢ်လဲၤခီဖျိ လၢပဖုဝဲဒၣ်တၢ်အုၣ်သးလၢတၢ်လဲၤခီဖျိလၢတၢ်အုၣ်သး, ဒီးပသးခုလၢတနံၤညါအံၤကစၢ်ယွၤဆှၢလီၤန့ၢ်ပှၤအဖု ဒ်ကလူးတဂၤအသိး လၢဒုးသ့ၣ်ညါပှၤတၢ်ဂ့ၢ်တၢ်ကျိၤသ့ၣ်တဖၣ်လီၤ. အခဲအံၤပကအိၣ်ဘှံးတစိၢ်ဖိ, ပတအိၣ်ဘှံးလၢတန့ၢ်ဃီဘၣ်လၢဘီရမံစဲး, ကအိၣ်ဘှံးတစိၢ်ဖိ ဒီး မံးနံး 10 မ့ၢ်ပကနၢ်ဟူဘၣ်တၢ်သးဝံၣ်တုၤလၢပသရၣ်မုၣ်မဒါ ပကသးဝံၣ်န့ၢ်ပှၤတၢ်တယုၢ်ဝံၤဒီး ပကလဲၤလၢတၢ်မၤလိကစၢ်ကလုၢ်ကထါ ဒီးပကလဲၤလၢတၢ်ထုကဖၣ် ဒီးတနံၤညါအံၤဒ်တၢ်ရဲၣ်တၢ်ကျဲၤဝဲဒၣ်အသိးန့ၣ်လီၤ. ပကအိၣ်ဘှံးတစိၢ်ဖိ. စိယဂီၢ်, ယမုၢ်နံၤဆူညါ လၢယကဘၣ်လဲၤခီဖျိ ထဲလၢယဂံၢ်ဘါ တသ့ဒ်လဲၣ်. တၢ်လၢယကအိၣ်ဝးတရံးယၤ မ့ၢ်ထဲတၢ်သးလီၤဘှံး, ယခီအတၢ်ထွဲ ပှဲၤဒီးတၢ်ဘၣ်ယိၣ်ယဂီၢ်, မ့တမ့ၢ်လၢနၤ ယလဲၤယကသ့ဒ်လဲၣ်, ခဲအံၤဒီးဆူညါ ကမ့ၢ်က့ၤယဲၢ်ကတၢၢ်, ဆူၣ်ဆူၣ်တွ့ဂ့ၤ ဆူၣ်ဆ့ဂ့ၤ တကဒံကဒါယဲလၢ အဂ့ၢ်ဒ်အံၤ ပှၤကယၤ မ့ၢ်ဝဲကွံယခိၣ်သးမိၢ်, အဝဲအိၣ်ဒီးယၤ ဝံဆၢယတၢ်ဝံတၢ်ယိာ်ခဲလၢာ်, ထီဘိကွၢ်လီၤယၤ တမံက့ၤဝဲဒၣ်ဘၣ်. ဆူၣ်ဆူၣ်တွ့ဂ့ၤ ဆူၣ်ဆ့ဂ့ၤ တကဒံကဒါယဲလၢ အဂ့ၢ်ဒ်အံၤ ပှၤကယၤ မ့ၢ်ဝဲကွံယခိၣ်သးမိၢ်, အဝဲအိၣ်ဒီးယၤ ဝံဆၢယတၢ်ဝံတၢ်ယိာ်ခဲလၢာ်, ယတပျံၤတၢ်ဘၣ်, ယွၤမ့ၢ်ဝဲယကစၢ်. သ့ၣ်ညါယဲလံ လၢဟီၣ်ခိၣ်တၢ်ဂၢၢ်ကျၢၤတအိၣ်လၢယဂီၢ်, ဃုထံၣ်ယဲဘၣ်ဆၣ် မ့ၢ်ဝဲတၢ်တစိၤယဂီၢ်, မ့တမ့ၢ်လၢနၤ ယလဲၤယကသ့ဒ်လဲၣ်, ခဲအံၤဒီးဆူညါ ကမ့ၢ်က့ၤယဲၢ်ကတၢၢ်, ဆူၣ်ဆူၣ်တွ့ဂ့ၤ ဆူၣ်ဆ့ဂ့ၤ တကဒံကဒါယဲလၢ အဂ့ၢ်ဒ်အံၤ ပှၤကယၤ မ့ၢ်ဝဲကွံယခိၣ်သးမိၢ်, အဝဲအိၣ်ဒီးယၤ ဝံဆၢယတၢ်ဝံတၢ်ယိာ်ခဲလၢာ်, ထီဘိကွၢ်လီၤယၤ တမံက့ၤဝဲဒၣ်ဘၣ်. ဆူၣ်ဆူၣ်တွ့ဂ့ၤ ဆူၣ်ဆ့ဂ့ၤ တကဒံကဒါယဲလၢ အဂ့ၢ်ဒ်အံၤ ပှၤကယၤ မ့ၢ်ဝဲကွံယခိၣ်သးမိၢ်, အဝဲအိၣ်ဒီးယၤ ဝံဆၢယတၢ်ဝံတၢ်ယိာ်ခဲလၢာ်, ယတပျံၤတၢ်ဘၣ်, ယွၤမ့ၢ်ဝဲယကစၢ်, ထီဘိကွၢ်လီၤယၤ တမံက့ၤဝဲဒၣ်ဘၣ်. ကဲ, ကစၢ်ဘျုးဖှိၣ်လီၤ. ပအိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢသူၣ်ဆူၣ်သးဆူၣ်, ဒီးအဲၣ်ကစၢ်ယွၤ, ဒီးအိၣ်ဒီးတၢ်လဲၤခီဖျိသ့ၣ်တဖၣ်အါမး, အဃိဒီး ပဝဲသ့ၣ်တဖၣ်ပသးခု လၢကစၢ်ယွၤဟ့ၣ်ပှၤခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးပမၤလိန့ၢ်တၢ်အါမးလၢပခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အအိၣ်လီၤ. ပသးခုဒိၣ်မးလၢပဖုဖိကစၢ်ပၢ်, အဝဲမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤ, လၢပဘၣ်မၤလိတၢ်လၢအအိၣ်အါမးစ့ၢ်ကီး ဒီးပသးခုလၢတနံၤအံၤဒုးနဲၣ်ပှၤဒိးတဲာ်လၢအဂ့ၤန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်တယုၢ် လၢသရၣ်မုၣ်မုၢ်ဒါ မ့ၢ်ကမၤဆူလိာ် ကွၢ်ဖဲအမၤလီၤ. ပကနၢ်ဟူဘၣ်တၢ်သးဝံၣ်လၢသရၣ်မုၣ်ဒါတယုၢ်အံၤဒီး ပကလဲၤလၢ တၢ်ဟံးန့ၢ်ကစၢ်အကလုၢ်ကထါ, တၢ်ဟံးန့ၢ်ကစၢ်အကလုၢ်ကထါမ့ၢ်ဝံၤဒီးကလဲၤဝဲဒၣ်လၢတၢ်သိၣ်လိတၢ မ့ၢ်ဘျီန့ၣ် တၢ်ထုကဖၣ်သ့ၣ်တဖၣ်ကပိာ်ထွဲဒီးခံတခါဘၣ်တခါစ့ၢ်ကီးန့ၣ်လီၤ. ဒီး ပဃ့ကညးလၢ ပမၤသရၣ်မုၣ်ဟဲဆၢ အဝဲဒၣ်ကပၢၤလီၢ်ဆ့ၣ်နီၤက့ၤဝဲဒၣ် လၢမုၢ်က့ၤတခါ ပကိးဒီးပတဲဝံၤဘျီ ပက့ၤပၢၤ ပကိးဒီးဝံၤ ပက့ၤပၢၤဒံးဂၤတမံၤန့ၣ် အကစၢ်ပတဲအီၤဒ်ဘၣ်မၤ ကဲ စံးဘျုးကစၢ်ယွၤဒိၣ်မးလီၤ. ကစၢ်ယွၤပာ်မူဒံးပှၤလၢပကသးဝံၣ်စံးထီၣ်ပတြၢၤအီၤအဃိသတးန့ၣ်လီၤ. ယသးဝံၣ်တၢ်သးဝံၣ်န့ၣ် ဘၣ်အါကံလီၤ. ဘၣ်ဆၣ်ခဲအံၤယသးဝံၣ်တဘၣ်လၢၤ ကက့ၤသးဝံၣ်ဒၣ် ယမီထိၣ်တၢ်သးဝံၣ်တယုၢ်လီၤ. ပကဟံးကနၣ်အဖျၢၣ် ဆၢကတီၢ်တဖၣ် လၢယခီဖျိ ဖဲဂ့ၢ်ထီၣ်ဒွးထီၣ်က့ၤ တ့န့ၢ်တၢ်သးအုးတဖၣ် တၢ်သးခုတဖၣ် ဖဲယကွၢ်ဆၢၣ်မဲာ် တၢ်သးအုးခါ ဃုကွၢ်တၢ်မုာ်တဘၣ် ပှၤမၤစၢၤမၤမုာ်က့ၤယၤ မ့ၢ်ထဲယကစၢ် ဖဲဒိးန့ၢ်တၢ်မုာ် ဒီးတၢ်သးခု လၢပှဲၤယဂီၢ်အခါ တၢ်အဂၤဆိကမိၣ်ယဲ မ့ၢ်တၢ်ဂ့ၤယဂီၢ် တၢ်ကိၢ်တၢ်ဂီၤမ့ၢ်ဟဲဘၣ်ယၤဒီး ယသးလီၤဘှံးလီၤဘှါ ပှၤမၤစၢၤမၤမုာ်က့ၤယၤ မ့ၢ်ထဲယကစၢ် တၢ်သးခုတဖၣ် လၢယဒိးန့ၢ် မ့ၢ်တၢ်ဟဲလၢပၢ်ယွၤ တၢ်သးအုး ဖဲယသဂၢၢ် ယွၤဟ့ၣ်ယၤဂံၢ်ဘါ တၢ်ခဲလၢာ် မ့ၢ်ဝဲကစၢ် ပပာ်တၢ်ဘၣ်အသး ဖဲယဂ့ၢ်ဒွးထီၣ်က့ၤဒီး ယစံးဘျုးက့ၤယွၤ ဆၢကတီၢ်တဖၣ် လၢယခီဖျိ ဖဲဂ့ၢ်ထီၣ်ဒွးထီၣ်က့ၤ တ့န့ၢ်တၢ်သးအုးတဖၣ် တၢ်သးခုတဖၣ် ဖဲယကွၢ်ဆၢၣ်မဲာ် တၢ်သးအုးခါ ဃုကွၢ်တၢ်မုာ်တဘၣ် ပှၤအဂၤမၤစၢၤတသ့ မ့ၢ်ထဲယကစၢ် ဖဲဒိးန့ၢ်တၢ်မုာ် ဒီးတၢ်သးခု လၢပှဲၤယဂီၢ်အခါ တၢ်အဂၤဆိကမိၣ်ယဲ မ့ၢ်တၢ်ဂ့ၤယဂီၢ် တၢ်ကိၢ်တၢ်ဂီၤမ့ၢ်ဟဲဘၣ်ယၤဒီး ယသးလီၤဘှံးလီၤဘှါ ပှၤမၤစၢၤမၤမုာ်က့ၤယၤ မ့ၢ်ထဲယကစၢ် တၢ်သးခုတဖၣ် လၢယဒိးန့ၢ် မ့ၢ်တၢ်ဟဲလၢပၢ်ယွၤ တၢ်သးအုး ဖဲယသဂၢၢ် ယွၤဟ့ၣ်ယၤဂံၢ်ဘါ တၢ်ခဲလၢာ် မ့ၢ်ဝဲက ခုတဖၣ်လၢယဒိးန့ၢ် မ့ၢ်တၢ်ဟဲလၢပၢ်ယွၤ, တၢ်သးအုးဖဲယသဂၢၢ်, ယွၤဟ့ၣ်ယၤဂ့ၤဘၣ်, တၢ်ခဲလၢာ်မ့ၢ်ဝဲကစၢ် ပပာ်တၢ်ဘၣ်အသး, ဖဲယဂ့ၤဒီးထိၣ်က့ၤဒီး, ယစံးဘျုးက့ၤယွၤ, ဖဲယဂ့ၤဒီးထိၣ်က့ၤဒီး, ယစံးဘျုးက့ၤယွၤ. ပတံၤသရၣ်စ့န့ၣ် အဝဲနါစိၤတပတြၢၤပှၤကလုာ်, မ့မ့ၢ်ပသရၣ်မုၣ်မဒါ အကလုၢ်ဒုးတဲဝဲဒၣ်အမုာ်, အဃိန့ၣ်ပသးခု ဒီးပစံးဘျုးကစၢ်ယွၤဒိၣ်မး, ဒီး မ့မ့ၢ်ပဖုသရၣ်စ့မူဒုး မးမးယၤယၤ, ပဝဲသ့ၣ်တဖၣ် အဝဲဒၣ် ပတြၢၤဘၣ်ဝဲဒၣ်ပှၤကလုာ်တဂၤ, မ့ၢ်ဒၣ်ဘုဒ့ခွါဒိၣ်န့ၢ်ထူ, တဲဝဲဒၣ်ဘုဒ့ခွါဒိၣ်န့ၢ်ထူန့ၣ် ကလုာ်မုာ်ဒိၣ်မး, အဃိသတးဒီး တနံၤအံၤပစံးဘျုးက့ၤသရၣ်မုၣ်ဒါ, ဒီးပစံးဘျုးက့ၤစ့ၢ်ကီး ဘၣ်သရၣ်မုၣ်ဟဲဆဲလၢကဖီၣ်ထီၣ်က့ၤဒၣ်တၢ်ပၢလီၢ်ဆ့ၣ်နီၤ, ဒီးက့ၤဖဲက့ၤတၢ်ဆၢကတီၢ်လၢပမးသရၣ်မုၣ် ဒီးပဝဲသ့ၣ်တဖၣ်ပကလဲၤဒၣ်ဒ် အဝဲဒၣ်ရဲၣ်ကျဲၤဝဲအသိးဒီးပကလဲၤသကိး တခါဘၣ်တခါစ့ၢ်ကီးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. လၢတၢ်ခဲလၢာ်အဖီခိၣ် ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. ဒီးအခဲအံၤန့ၣ် ပကလဲၤလၢ Bible study ဒီးအခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ်လၢပသရၣ်ဒိၣ်စုပူၤလၢလၢပှဲၤပှဲၤန့ၣ်လီၤ. တနံၤအံၤဒ်ပသးခုဒီးပစံးဘျုးကစၢ်ယွၤဒိၣ်မး ပမၤလိတ့ၢ်လံကစၢ်အကလုၢ်ကထါ, စးလၢသရၣ်မုၣ်စ့ဒိၣ်, ဒီးပတံၤသရၣ်ဒဲ, ဃုာ်ဒီးပဖု, ဒီးတကးဒံးဘၣ် တဂီၤညါအံၤလၢ ပအိၣ်လၢကစၢ်အမဲာ်ညါ တချုးလၢပလဲၤလၢတၢ်သိၣ်လိတၢ်ဒံးဘၣ်ဒီး ပအိၣ်ဒံးဒီးကစၢ်အကလုၢ်ကထါလၢပကမၤလိသကိးအဃိန့ၣ် သးခု, ဒီးတနံၤအံၤလံာ်စီဆှံလၢပကမၤလိသကိးအီၤ ဒီးဟံးန့ၢ်သကိးသးတၢ်ဂံၢ်တၢ်ဘါလၢကဲထီၣ်တၢ်ဂံၢ်တၢ်ဘါ လၢယဂီၢ် မ့ၢ်ဝဲဒၣ် ခံတံၤမသ့း အဆၢဖးဒိၣ် 3 အဆၢဖိ 16, 17 န့ၣ်လီၤ. လံာ်ခံတံၤမသ့း အဆၢဖးဒိၣ် 3 အဆၢဖိ 16 ဒီး 17, အအံၤမ့ၢ်ဝဲဒၣ်တနံၤအံၤလံာ်စီဆှံလၢပကမၤလိအီၤ လၢပကဟံးန့ၢ်သကိးသးအတၢ်ဂံၢ်တၢ်ဘါစ့ၢ်ကီး လၢပတၢ်အိၣ်လၢကစၢ်အမဲာ်ညါန့ၣ်လီၤ. ပမ့ၢ်ထံၣ်ဒီးပဖးသကိးအီၤ လၢတၢ်ဟံးန့ၢ်သကိးသးအတၢ်ဂံၢ်တၢ်ဘါန့ၣ်တက့ၢ်. ခံတံၤမသ့း အဆၢဖးဒိၣ် 3 အဆၢဖိ 16, 17, ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤအသးစီဆှံ, ဒီးဂ့ၤလၢသိၣ်တၢ်သီတၢ်အဂီၢ်, လၢသိၣ်ဃီၣ်တၢ်အဂီၢ်, လၢဃၣ်လိၤတၢ်အဂီၢ်, လၢသိၣ်လိနဲၣ်လိတၢ်, လၢတၢ်တီတၢ်လိၤအပူၤအဂီၢ်, ဒ်သိးယွၤအပှၤကညီ ကလၢထီၣ်ပှဲၤထီၣ်, ဒီးကအိၣ်ကတဲာ်ကတီၤအသး လၢလၢပှဲၤပှဲၤ, လၢကယဲၢ်တၢ်မၤဂ့ၤတမံၤလၢ်လၢ်အဂီၢ်လီၤ. အဃိတနံၤအံၤပမ့ၢ်မၤလိကစၢ်အကလုၢ်ကထါဒီး, တနံၤအံၤပတမၤအၢဘၣ်တၢ်နီတခါဘၣ်. အဂ့ၢ်ဒ်လဲၣ် လံာ်စီဆှံနဲၣ်ဒၣ်ပှၤတၢ်အဘၣ် ဒီးတၢ်အဂ့ၤန့ၣ်လီၤ. အဃိန့ၣ် ဂီၤဒီးဆၢကတီၢ်နၣ်ရံၣ်အံၤ ပမၤလိလံာ်စီဆှံဒီး အခိၣ်တီဒီးပမ့ၢ်မၤန့ၣ် ပတိၢ်နီၣ်ညီတစဲး, တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်က့ၤ လံာ်စီဆှံလၢပကမၤလိတဂီၤညါအံၤ အခိၣ်တီဒ်မ့ၢ်ဒၣ် ဒိၣ်ထီၣ်လၢတၢ်နာ် ဂ့ၤထီၣ်လၢတၢ်ပာ်ကဲယွၤန့ၣ်လီၤ. ဒိၣ်ထီၣ်လၢတၢ်နာ် ဂ့ၤထီၣ်လၢတၢ်ပာ်ကဲယွၤ ယုံကြည်ခြင်းနဲ့ ကြီးထွားပြီးတော့ ဘုရားသခင်ကို ကိုးစားခြင်းမှာ ကျွန်တော်တို့ ပိုပြီးတော့ ရင့်ကျက်လာစေဖို့ရန်အတွက် မ့ၢ်တၢ်ဂ့ၢ်တခါလၢပအဲၣ်ဒိးပဝဲသ့ၣ်တဖၣ် ပကမၤလိသကိးကစၢ်ကလုၢ်ကထါန့ၣ်လီၤ. အဃိပဝဲသ့ၣ်တဖၣ် တနံၤတနံၤ ပလဲၤခီဖျိဘၣ်တၢ် တသီဘၣ်တသီန့ၣ် ပမုၢ်နံၤမုၢ်သီသ့ၣ်တဖၣ် အါထီၣ်ဝဲဒၣ်တသီဘၣ်တသီ, ပမ့ၢ်စံးဝဲဒၣ်လၢပသးဖိန့ၣ် ပှၢ်ထီၣ်ဝဲဒၣ်တသီတသီန့ၣ်လီၤ. ဘၣ်ဆၣ်တနံၤညါအံၤန့ၣ် နီၢ်ခိလၢဒိၣ်ထီၣ်, နီၢ်ခိလၢပှၢ်ထီၣ်, ဒီးဘၣ်ဆၣ်တၢ်လၢတပိာ်ထွဲခံအိၣ်ဒၣ်တခါ, အန့ၣ်မ့ၢ်ဒၣ်နီၢ်သး, နီၢ်သး တၢ်ဆၢကတီၢ်ဒ်ယံာ်ထီၣ် ဒ်အါထီၣ်, ဒီးပဝဲသ့ၣ်တဖၣ် ပထံၣ်ဘၣ်လၢ ပနီၢ်သးန့ၣ် တၢ်ဆံးလီၤစှၤလီၤမၤဝဲဒၣ်အသးအါထီၣ်တဟီန့ၣ်လီၤ. အဃိပဘၣ်ဒုးသ့ၣ်နီၣ်ထီၣ်လိာ်သကိးက့ၤပသး လၢပမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢတနံၤညါအံၤပကဒိၣ်ထီၣ် လၢတၢ်နာ်ကစၢ်ယွၤ, ဒီးတနံၤညါအံၤ လံာ်စီဆှံ နဲၣ်ပှၤလၢပကဂ့ၤထီၣ်က့ၤလၢတၢ်ပာ်ကဲယွၤန့ၣ်လီၤ. အဃိန့ၣ် 2 ပ့းတရူး အဆၢဖးဒိၣ် 3 အဆၢဖိ 18 ဒုး ပဝဲသ့ၣ်တဖၣ်ပရူးဘၣ် 2 ပ့းတရူး အဆၢဖးဒိၣ် 3 အဆၢဖိ 18 န့ၣ် သိၣ်လိပဝဲသ့ၣ်တဖၣ် ဒ်လဲၣ်, တဲဒ်လဲၣ်, မ့မ့ၢ် ဒိၣ်ထီၣ်သုဝဲလၢတၢ်ဘျုးတၢ်ဖှိၣ်, ဒီးလၢတၢ်သ့ၣ်ညါတၢ်အုၣ်က့ၤခီၣ်က့ၤ ပှၤပကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်. တုၤဆူညါ မ်တၢ်လၤကပီၤအိၣ်ဒီးအီၤလီၤစိၤလီၤထီတက့ၢ်. အၤမ့ၣ်. အဃိန့ၣ်တနံၤအံၤန့ၣ် တၢ်ဒိၣ်ထီၣ်, ပထံၣ်ဘၣ်လၢစီၤပီလူးန့ၣ် ကွဲးလံာ်စီဆှံဆၢအါကတၢၢ်လီၤ. သုဘၣ်ဒိၣ်ထီၣ်, သုတဘၣ်ဒိၣ်ထီၣ်လီၤထဲနီၢ်ခိဘၣ်, လၢနီၢ်သးအတီၤစ့ၢ်ကီး, သုကဘၣ်ဒိၣ်ထီၣ်လၢတၢ်သ့ၣ်ညါဆၢက့ၤ ကစၢ်ခရံာ်, ဒီးတၢ်အုၣ်က့ၤခီၣ်က့ၤ ဒီးတၢ်ဘျုးတၢ်ဖှိၣ်န့ၣ်လီၤ. တနံၤညါအံၤ ပဝဲသ့ၣ်တဖၣ် တၢ်သ့ၣ်ညါဆၢက့ၤ ကစၢ်ယွၤအဘျုးဒ်ပကထိၣ်ဒွးအီၤပထိၣ်တဘၣ်, ပတဲအီၤစ့ၢ်ကီးပတဲတလၢာ်, ဘၣ်ဆၣ်အဘူးကတၢၢ်လၢကစၢ်ယွၤပာ်လီၤန့ၢ်ပှၤအခၢၣ်စး, မိၢ်, ပၢ်, အတၢ်အဲၣ်ဒ်ပဝဲသ့ၣ်တဖၣ် ပထိၣ်ဒွးအီၤသ့ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ တဲဒၣ်ဖိသၣ်တဂၤလၢအိၣ် 1 နံၣ် 6 လါန့ၣ် အဝဲအိၣ်ဝဲဒၣ်မိၢ်အနုၢ်ထံန့ၣ် လၢာ်ဝဲဒၣ် တပံာ်ပာ်ဒီးဃုဘိန့ၣ်လီၤ. အအံၤမ့ၢ်ဝဲဒၣ် ကစၢ် ပှၤကူၣ်ဘၣ်ကူၣ်သ့သ့ၣ်တဖၣ် ဃုထံၣ်သ့ၣ်ညါလၢကသံၣ်သရၣ် အတၢ်မၤကွၢ်ဒၣ်ဖိဆံးသ့ၣ်တဖၣ်န့ၣ်လီၤ. အဃိန့ၣ် ပဝဲလၢအမ့ၢ်မိၢ် ပဝဲလၢအမ့ၢ်ပၢ်သ့ၣ်တဖၣ်, ပှၤကူၣ်ဘၣ်ကူၣ်သ့သ့ၣ်တဖၣ် ဃုဝဲဒၣ် မိၢ်တဂၤအံၤန့ၣ် အဝဲနုၢ်ထံန့ၣ် ဆီတလဲက့ၤအသးလၢအလွဲၢ်အဝါဒ်လဲၣ်. အဝဲသ့ၣ်ဃုဝဲဒၣ် တုၤလၢအနုၢ်ပူၤထံန့ၣ် အိၣ်ဒီးအသွံၣ်လီၤ. ဘၣ်ဆၣ်တုၤလၢအဝဲသ့ၣ်အဖိကအိၣ်ဝဲဒၣ်န့ၣ် ဆီတလဲက့ၤအသးလၢတၢ်အဲၣ်ဖၠးဝဲဒၣ်အယံာ်ဘျါတခါအံၤန့ၣ်, ဖၠးဝဲဒၣ်အနုၢ်အခိၣ်မီၣ်တခါအံၤဒီး နုာ်လီၤလၢဖိသၣ်အကိာ်ပူၤန့ၣ် ဘၣ်မနုၤအဃိကဲထီၣ်အလွဲၢ်အဝါလၢန့ၣ် အသ့ၣ်ဒွးတဘၣ်, တၢ်အိၣ်ဒီးတၢ်သွံၣ်န့ၣ်, ဘၣ်ဆၣ်လၢခံအဝဲသ့ၣ်အသံမၤပျံၤဝဲဒၣ်ကိးဂၤဒဲး, ဒီးအဝဲဒၣ်တဲဒၣ်မ့ၢ်လၢတၢ်အဲၣ်အဃိန့ၣ်လီၤ. အဃိတနံၤညါအံၤတၢ်အဲၣ် မ့ၢ်တၢ်လၢအဆီတလဲတၢ်, တၢ်အဲၣ် မ့ၢ်တၢ်တခါလၢအဒုးဒိၣ်ထီၣ်တၢ်လီၤ. ဘၣ်ဆၣ်တနံၤအံၤပကွၢ်ကစၢ်ယွၤဒ်အဲၣ်ပှၤ, ဘၣ်ဆၣ်ပဝဲသ့ၣ်တဖၣ်ဖျါလၢ ပတၢ်အဲၣ်ကစၢ်ယွၤအံၤတဒိၣ်ထီၣ်ဘၣ်အဃိဒီး, တနံၤညါအံၤယဖးဘၣ်ဝဲဒၣ်မိၢ်တဂၤ, အဝဲမ့ၢ်ပှၤကၠိခိၣ်လီၢ်လံၤလီၤ. ကၠိခိၣ်လီၢ်လံၤ တနံၤန့ၣ် သရၣ်ကၠိခိၣ်အသီတဂၤဟဲဝဲဒၣ်လၢ မိၢ်တဂၤအံၤအိၣ်ဘျီတဲဒၣ်, ယအဲၣ်ဒိးဟဲထံၣ်ဒီးနၤလီၤ. ဖဲန့ၣ်အဝဲဘၣ်ယိၣ်တၢ်လၢအဖိခွါလၢအထီၣ်ကၠိဂီၢ်လီၤ. မ့ၢ်ယဖိခွါအနၢ်က့ၣ်ဟီ, မ့မ့ၢ်တၢ်မနုၤလဲၣ်, တမ့ၢ်ဘၣ်ဒီး ဖဲလၢနအိၣ်ခ့န့ၣ်မ့ၢ်နဖိခွါန့ၣ်, ကျောင်းဆင်းပွဲန့ၣ် အဝဲကဘၣ်ကတိၤစံးဘျုးတၢ်န့ၣ်လီၤ. အဃိန့ၣ် ကွဲးန့ၢ်အီၤ တၢ်ဂ့ၢ်တၢ်ကျိၤဖိတခါခါလၢနဖိခွါအံၤကဖး, လၢအမ့ၢ်ဒၣ်တၢ်ကတိၤစံးဘျုးစံးဖှိၣ် လၢပှၤဖျိကၠိခဲလၢာ်အခၢၣ်စးလီၤ. ဖဲန့ၣ်မိၢ်တဂၤ အဝဲဒၣ်အဖိခွါအိၣ်ဒၣ် teenage လီၤစ့ၢ်ဒီး အဝဲဒၣ်ကွဲးန့ၢ်ဝဲဒၣ်တၢ်ကွဲးဖိတခါ ဒီးယဖး ဒီးမိၢ်တဂၤအံၤအတၢ်အဲၣ် ဒီးဖိတဂၤအံၤ အဂီၢ်န့ၣ် အဝဲဒၣ်ပာ်ဖျါဝဲဒၣ်တဲဒၣ်ဒ်လဲၣ်န့ၣ် အဝဲဒၣ်ကွဲးဒၣ်ဒ်အံၤ, ဟီၣ်ခိၣ်ချၢဧၢ, ကမ္ဘာမြေကြီးဧၢ, ဟီၣ်ခိၣ်ချၢ, ယဖိခွါကဖျိထီၣ်ကၠိလီၤ. အဝဲသ့ၣ်တမ့ၢ်ပှၤလၢအသ့ၣ်ညါတၢ်နီတမံၤလၢတၢ်လဲၤခီဖျိဒံးဘၣ်. အိၣ်ဒၣ်မၤလိမၤလိတၢ်, ဒီးအဝဲသ့ၣ်ဖျိထီၣ်ကၠိလံ. အဃိန့ၣ် လၢဖျိထီၣ်ကၠိအံၤဒီးကဘၣ်လဲၤတၢ်လၢနမဲာ်ဖံးအဖီခိၣ်လီၤ. ကဘၣ်လဲၤတၢ်လၢနဖီခိၣ်အံၤန့ၣ် ဟီၣ်ခိၣ်ဒီး တူၢ်လိာ်ကီ ပဖိလၢအဖျိထီၣ်ကၠိသူၣ်စၢ်သးဘီၣ်သ့ၣ်တဖၣ်အံၤ တူၢ်လိာ်ဘၣ်အီၤ လၢၤလၢၤမုာ်မုာ်န့ၣ်တက့ၢ်. အခီပညီ နွေးနွေးထွေးထွေး ဒီကလေးငယ်တွေကို ကမ္ဘာမြေကြီးက ကြိုဆိုပေးပါ. အဝဲဒၣ်ကွဲးဝဲဒၣ်, ဒီးဆဲးကွဲးဝဲဒၣ်ဒ်လဲၣ်. ပဖိသၣ်တဖၣ်အံၤန့ၣ် အဝဲသ့ၣ်လၢဟံၣ်န့ၣ် ဘိၣ်ကၢ်ကိးဂၤဒဲးလီၤ. နဖိယဖိလၢဟံၣ်န့ၣ် ဘိၣ်လီၤကိးဂၤဒဲးလီၤ. ဘိၣ်ကၢ်တၢ်ကိးဂၤဒဲးလီၤ. အဃိလၢဟီၣ်ခိၣ်ချၢဒ်န့ၣ် အဝဲသ့ၣ်အိၣ်မူဝဲဒ်န့ၣ်တသ့ဘၣ်. အဃိန့ၣ် သိၣ်လိအီၤ, နာ်က့တဘၣ်မၤဆါဆါက့ၤဆီတဂ့ၤနီၤ. အဝဲသ့ၣ်တဖၣ်အတၢ်လဲၤခီဖျိတအိၣ်ဒံးဘၣ်အဃိ ဘှီအီၤကယီကယီတက့ၢ်. ယဖးလံာ်တခါ ယတထံၣ်လၢမိၢ်တဂၤကွဲးဒၣ်လၢဖိသၣ်, ယထံၣ်လၢကစၢ်ယွၤ အဝဲစ့ၢ်ကီးယဆိကမိၣ် ဟီၣ်ခိၣ်လၢအတ့လီၤဝဲန့ၣ် ကတဲဝဲဒၣ်စ့ၢ်ကီးဒ်န့ၣ်န့ၣ်လီၤ. ဒီးတကးဒံးဘၣ် တဲဝဲဒၣ်ပဖိသ့ၣ်တဖၣ်လၢကလဲၤတၢ်လၢဟီၣ်ခိၣ်ချၢအံၤမး, တၢ်ဂ့ၤဒီးတၢ်အၢန့ၣ် အိၣ်ဒီသဃံၣ်အသးလီၤ. အဝဲသ့ၣ်တသ့ၣ်ညါဝဲဘၣ်. အဃိန့ၣ် အဝဲသ့ၣ်တဖၣ်မံကမၣ်ဘၣ်ဒ်ဝံၤလီၤ. အဃိသတးန့ၣ် အဝဲဟးဝဲလၢနမဲာ်ဖံးခိၣ်အံၤန့ၣ် နဲၣ်အီၤကျဲ, အကျဲမံကမၣ်ဒီး ဒုးထံၣ်အီၤလၢပှၤလၢအဂ့ၤတဖၣ် လၢအအိၣ်စ့ၢ်ကီးလၢနမဲာ်ဖံးခိၣ်အံၤန့ၣ်တက့ၢ်. သရၣ်မုၣ်တဂၤအံၤကွဲးဒၣ်ဒ်အတၢ်ပညိၣ်ထီန့ၣ်ယါနီၤ, တၢ်အံၤနဖးလီၤနမ့ၢ်ယၤကွ့ကွ့ကွဲးကွဲးလီၤအီၤ ဟီၣ်ခိၣ်တဘ့ၣ် အဝဲယီၢ်ဃာ်တၢ်ဂ့ၤအီၤတၢ်အၢအီၤလီၤ. ယီၢ်ဃာ်ဝဲဒၣ် တၢ်အကလုာ်ကလုာ်လီၤ. အဃိသတးန့ၣ် တဲနဲၣ်အီၤကျဲန့ၣ်တက့ၢ်. ဒီးတကးဒံးဘၣ် သိၣ်လိစ့ၢ်ကီးပဖိသ့ၣ်တဖၣ်လၢကဖျိထီၣ်အံၤလၢကနုာ်လီၤလၢတၢ်ဖံးတၢ်မၤန့ၣ် ကသ့ပာ်လုၢ်ပာ်ပှ့ၤလီၤအသး, ဒီးကသ့ပာ်အလုၢ်အပှ့ၤလၢပှၤလၢအပာ်လုၢ်ပာ်ပှ့ၤအီၤအမဲာ်ညါတက့ၢ်. တၢ်တခါအံၤ ယသ့ဘၣ်သူၣ်ဘၣ်သးလီၤ. တၢ်လၢနလုၢ်နပှ့ၤန့ၣ် နမ့ၢ်ပာ်လၢပှၤလၢအသ့ၣ်ညါနပှ့ၤအမဲာ်ညါန့ၣ် အဝဲဒၣ်နပှ့ၤန့ၣ် တလီၤနီတဘျီဘၣ်. ဒီးသိၣ်လိအီၤ လၢအသုတပာ်ထီၣ်ထီဃီအသးတဂ့ၤ. ကမ့ၢ်ပှၤသ့ၣ်တဖၣ်လၢ မ့ၢ်ဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲ, သုတမ့ၢ်ပှၤသ့ၣ်တဖၣ်လၢအပာ်ကိၢ်ဃီအသးတဂ့ၤ. မ့မ့ၢ်ခီကမၤလိတၢ်ဒီးကဆီၣ်လီၤစ့ၢ်ကီးအသးန့ၣ်တက့ၢ်. အကတၢၢ်တခါန့ၣ် အဝဲတဲဝဲဒၣ်ဒ်လဲၣ်. ဘၣ်ဆၣ် ဒ်သိးကကဲထီၣ်ထူစီအဂီၢ်ဒုန့ၣ် နကဘၣ်ပှ့ၤအီၤလီၤ ဟီၣ်ခိၣ်, ယဖိသ့ၣ်တဖၣ်, ပဖိသ့ၣ်တဖၣ်အံၤ နကဘၣ်ပှ့ၤအီၤလီၤ. မ့ၢ်တပှ့ၤဒ်ကဲထီၣ်ထူစီတသ့ဘၣ်. ဘၣ်ဆၣ်မ့ၢ်ပှၤဖိသၣ်သးစၢ်သ့ၣ်တဖၣ်အဃိန့ၣ် အဝဲသ့ၣ်အ resistant လၢအမ့ၢ်ဒၣ်ခံနၤအံၤန့ၣ် တမ့ၢ်ကအိၣ်တဘျီဃီလၢနတၢ်ပှ့ၤအီၤဘၣ်. အဃိသိၣ်အီၤကယီကယီဖိ ယံာ်ယံာ်မးတဘျီ, ယံာ်ယံာ်မးတဘျီတက့ၢ်. ယဖးဘျီန့ၣ် ယသးန့ၣ် မုာ်ဘၣ်ယၤ ဒိၣ်မး လၢမိၢ်တဂၤအံၤ ကွဲးန့ၢ်ဝဲဒၣ်ဖိလၢကဖျိထီၣ် graduation လၢကနုာ်လီၤတၢ်ဖံးတၢ်မၤလီၤ. အဃိန့ၣ် တနံၤညါအံၤ နၤဒီးယၤစ့ၢ်ကီး ပဝဲသ့ၣ်တဖၣ် ပကလဲၤခီဖျိတၢ်တနံၤတနံၤ, တသီတသီ, တလါတလါ ပတသ့ၣ်ညါဆိဘၣ်. အဃိကစၢ်ယွၤလၢအပၢတၢ်ခဲလၢာ်ခဲဆ့စ့ၢ်ကီးအံၤန့ၣ် ယနာ်သပှၢ်ကတၢၢ် အဝဲဒၣ်ကအါဃာ်ဒၣ်မူခိၣ်ကလူး ကအါဃာ်ဝဲဒၣ် အခၢၣ်စးသ့ၣ်တဖၣ် မၤကီယဖိသ့ၣ်တဖၣ်, နမ့ၢ်စံၣ်ညီၣ်ဒ်စံၣ်ညီၣ် အဂ့ၢ်ဒ်လဲၣ်, မ့တမ့ၢ်ကဲထီၣ်ထူတသ့ဘၣ်. ဘၣ်ဆၣ်စံၣ်ညီၣ်ဒ်စီၤဒၤဝံးတဲဒၣ် မၤယဖိခွါစီၤအၤဘၡါလိၣ်စၢ်စၢ်တက့ၢ်. အဃိန့ၣ် ဟဲနီၣ်ကီၢ်ပတုာ်တပှဲၤနီတဂၤဘၣ်. နတဲဒ်ညီလီၤ. ဘၣ်ဆၣ်ဟဲနီၣ်ကီၢ် ပတုာ်တပှဲၤနီတဂၤဘၣ်. အဃိယနာ်သပှၢ်ကတၢၢ်လၢ တနံၤညါအံၤပဝဲသ့ၣ်တဖၣ် ပကမၤလိတၢ်ကယီကယီဒီး ပကလဲၤထီၣ်ဝဲဒၣ်တဆီတဆီ ဒိၣ်ထီၣ်စ့ၢ်ကီးန့ၣ်တက့ၢ်. အဃိန့ၣ် တနံၤအံၤပဝဲသ့ၣ်တဖၣ် ပဒိၣ်ထီၣ်လၢနီၢ်သး, ပဂုၤထီၣ်ပသီထီၣ်လၢနီၢ်သးသ့ဝဲဒၣ်အဆိကတၢၢ်န့ၣ် လၢတၢ်ဂ့ၢ်မနုၤလဲၣ်န့ၣ်မ့ၢ်ဝဲဒၣ် တၢ်ဂ့ၢ်တၢတခါန့ၣ်မ့ၢ်ဒၣ်တၢ်နၢ်ဟူကစၢ်ယွၤအကလုၢ်ကထါလီၤ. တနံၤညါအံၤပှၤကညီတဂၤဒိၣ်ထီၣ်, ဒီးဂုၤထီၣ်ပသီထီၣ်, ဒီးလၢထီၣ်ပှဲၤထီၣ်သ့န့ၣ် မ့ၢ်ဒၣ်လၢအနၢ်ဟူကစၢ်ယွၤအကလုၢ်အကထါန့ၣ်လီၤ. အဃိန့ၣ် ပကဖးသကိးလံာ်ဧ့ၤဘြံၤ အဆၢဖးဒိၣ် 5 အဆၢဖိ 11 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ပဝဲသ့ၣ်တဖၣ်အံၤ ပကဘၣ်ပာ်သူၣ်ပာ်သးလၢတၢ်သိၣ်တၢ်သီသ့ၣ်တဖၣ်အံၤ, တုၤနမ့ၢ်တနၢ်ဟူဘျီန့ၣ် နဒိၣ်ထီၣ်တသ့ဘၣ်. အဃိယနာ်လၢပဝဲသ့ၣ်ကိးဂၤဒဲး တနံၤညါအံၤပအိၣ်လၢကစၢ်ယွၤအမဲာ်ညါ, ကစၢ်ယွၤကတိၤတၢ်ဒီးပှၤ, ပကနၢ်ဟူအီၤကိးဂၤဒဲး, ဒီးပကဒိၣ်ထီၣ်ထီထီၣ်ဝဲဒၣ်ကိးဂၤဒဲးလၢတၢ်နၢ်ဟူကစၢ်အကလုၢ်ကထါအံၤဒီး ဒိၣ်တုာ်ခိၣ်ပှဲၤလၢပတၢ်မူလီၤ. ကဲ ဧ့ၤဘြံၤ 5 အဆၢဖိ 11 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ပကဖးသကိးတဘၣ်ပာ်ဒ်သိးယသိၣ်လိတၢ်တဂ့ၤယၤန့ၣ်, တဘျီယသိၣ်လိတၢ် ယၤမးယနၢ်တပၢၢ်, ယမါန့ၣ်တဲအဒါအီၣ်ဆၣ်လီၤ. သရၣ်မုၣ်အ့စၢ်နံၣ်တဲအဒါအီၣ်ဆၣ်, သရၣ်ဧၢ နၤန့ၣ် နသိၣ်လိတၢ်န့ၣ် သးနၢ်ဟူသးနၢ်ပၢၢ်မး, နာ်က့နမ့ၢ်က့ၤတိၢ်တၢ်သးနၢ်တပၢၢ်နီတဖျၢၣ်လၢၤ. အဃိန့ၣ် ပဝဲသ့ၣ်တဖၣ် မ့မ့ၢ်လၢယသိၣ်လိဒုတမ့ၢ်သုနၢ်ကပၢၢ်နီတဘျီဘၣ်. ဘၣ်ဆၣ်တနံၤအံၤ မ်ယွၤအသးစီဆှံ ကဒုးနၢ်ပၢၢ်ပဝဲသ့ၣ်တဖၣ်န့ၣ်တက့ၢ်. တဲဒၣ်ဒ်လဲၣ်, လၢအဝဲဒၣ်အဂ့ၢ်အကျိၤ ပအိၣ်ဒီးတၢ်ကတိၤအါထံၣ် လၢပမၤဖျါထီၣ်ကိးမး လၢသုကဲလၢပှၤအနၢ်ဃၢအဃိလီၤ. တနံၤညါအံၤန့ၣ် ကစၢ်ယွၤအကလုၢ်ကထါ လၢဘၣ်တၢ်ရၤလီၤ ဒီးဘၣ်တၢ်ပာ်ဖျါထီၣ်လၢကစၢ်အကလုၢ်ကထါန့ၣ်, တနံၤအံၤပဘၣ်တဲက့ၤသုဒ်လဲၣ်မး ပတဲတဘၣ်ဘၣ်. အဂ့ၢ်ဒ်လဲၣ်, သုလီၤဂာ်ပှၤအနၢ်ဃၢနၤ တၢ်လၢပှၤအနၢ်ဃၢဒ်ဝဲပဒိသူၣ်ဒိသးပူၤ ကကနးနးဘၣ်မလဲၣ် အပၢ်န့ၣ် အဝဲဒၣ်အနၢ်ဃၢ, အဃိန့ၣ် သရၣ်ဖ့လ့ၣ်န့ၣ် တီၢ်ယိာ်တၢ်ယိာ်တပျံၤမတၤမး, ဘၣ်ဆၣ်မ့မ့ၢ်ယပၢ်ဒ်ဝဲဒၣ်ပျံၤဝဲကကနးနး, လဲၤဘီဝဲဒၣ်စၣ်တယါလၢလၢၢ်ဒိၣ်, ဒီးသရၣ်ကျၢၢ်ဖိဒူန့ၣ် အဝဲဒၣ်ဘီစၣ်တယါ ဒီးလီၤကမၢကမၣ်နီၤ, ပှၤလၢအမဲာ်ချံထံၣ်တၢ်ဘီတဘၣ်ဘၣ်, သရၣ်ဖ့လ့ၣ်အမဲာ်ချံတထံၣ်တၢ်နီတခီ ဘီပသ့ၣ်စၣ်တယါဘျီ မဆါကီးဒီးတၢ်တဘါယီတၢ်ကိၢ်န့ၣ်, အဘျီန့ၣ် အပၢ်န့ၣ်လဲၤဝဲဒၣ်ဘျီ, အ့ သရၣ်သ့ၣ် တၢ်ကဘှံးသုသးလီၤ, အိၣ်ဘှံးအိၣ်သါ, ဒီးသုအဲၣ်ဒိးအီၣ်တၢ်မနုၤလဲၣ်. ဖဲန့ၣ်အခါန့ၣ် သရၣ်ဖ့လ့ၣ်န့ၣ် အကလုၢ်ကဖီကဖီဖိတဲ ပအဲၣ်ဒိးခးဆွဲ သရၣ်ဧၢ ပအဲၣ်ဒိးခီနီၤ, အပၢ်နာ်က့လီၤ, အဝဲဒၣ်ကိးထီၣ်ဝဲဒၣ်သရၣ်ဖ့လ့ၣ်, ဒီးသရၣ်ဖ့လ့ၣ်အဝဲဒၣ်ကဘၣ်ပိာ်လီၤနခံန့ၣ် အဝဲဒၣ် သရၣ်ဖ့လ့ၣ်အဃ့အခးဆွဲ, ယဲယပၢ်န့ၣ်ဆိလၢသရၣ်ကျါတၢ်ကဘှံးကတီၤသး, အဘျီအပၢ်လဲၤဆှၢလၢတၢ်ဟးလီၢ်, အဘျီသရၣ်ဖ့လ့ၣ်တဲ သရၣ်နခးဆွဲစဲးခါဘူၣ်နၤလဲၣ်, ဒီးနခးဆွဲစဲးခါနၢလၢတၢ်စံၣ်လီၤတဲတမ့ၢ်ဘၣ်, ယဲဆှၢနၤလၢတၢ်စံၣ်လီၤသဲးသဲး, လၢနမ့ၢ်နကအဲၣ်ဒိးစံးဆါ, လၢန့ၣ်ဝဲဃ့အခးဆွဲအဝဲ ဘၣ်လဲၤစံးဆါမနဲဒီး, အဃိန့ၣ် တနံၤအံၤတုၤပဝဲသ့ၣ်တဖၣ် ကစၢ်ယွၤကတိၤတၢ် နနၢ်တဟူလၢၤဘၣ်န့ၣ် တနံၤအံၤနဒိၣ်ထီၣ်တသ့လၢၤဘၣ်. နဒိၣ်ထီၣ်တသ့လၢၤဘၣ်. အဃိန့ၣ် တနံၤအံၤန့ၣ် စီၤပီလူး ပကထံၣ်ဘၣ်တၢ်လၢလံာ်စီဆှံပူၤတဲဒ်လဲၣ်, ပဒုးနဲၣ်က့ၤသုဒ်လဲၣ်မးတဘၣ်လၢၤဘၣ်. အဂ့ၢ်ဒ်သိးသုလီၤဂာ်လၢပှၤအနၢ်ဃၢလၢကစၢ်အကလုၢ်ကထါအဃိန့ၣ် တနံၤအံၤပတဒိၣ်ထီၣ်ဘၣ်. တၢ်ဂ့ၢ်ခူသူၣ်န့ၣ်မ့ၢ်ဒၣ် တနံၤညါအံၤပတနၢ်ဟူကစၢ်အကလုၢ်ကထါန့ၣ်လီၤ. အဂ့ၢ်ဒ်လဲၣ်, ပနၢ်လီၤဂာ်လၢပနၢ်ဃၢလၢပှၤတဲအံၤဒ်လဲၣ်မး ပအိၣ်ပဝဲသ့ၣ်တဖၣ်ပတူၢ်လိာ်အီၤတသ့ဘၣ်. အဃိန့ၣ် ပာ်ကဒီးဖဲ 5 ဆၢဖိ 12 တုၤလၢ 14 အီၤတဲဒၣ်ဒ်လဲၣ်. 12 တုၤလၢ 14 တဲ အဂ့ၢ်ဒ်အံၤ, လၢအဆၢကတီၢ်ဖဲသုဂ့ၤကဲထီၣ်သရၣ်တဖၣ်န့ၣ်ဒီး, ပှၤသိၣ်လိကဒီးသု လၢယွၤအကလုၢ်ကထါမိၢ်ပှၢ်အခီၣ်ထံးန့ၣ် အလီၢ်အိၣ်, ဒီးသုကဲပှၤလၢအဂ့ၤန့ၢ်တၢ်နုၢ်ထံ, ဒီးတမ့ၢ်ဘၣ်တၢ်အီၣ်အသံအကါဘၣ်. အဂ့ၢ်ဒ်အံၤ, ကယဲၢ်ပှၤလၢအအီၣ်နုၢ်ထံတဖၣ်န့ၣ် တညီနုၢ်ဘၣ်တၢ်တီတၢ်လိၤအတၢ်ကတိၤနီတဂၤဘၣ်. အဂ့ၢ်ဒ်အံၤ, မ့ၢ်ဖိသၣ်လီၤ. ဒီးတၢ်အီၣ်အသံအကါန့ၣ် မ့ၢ်လၢပှၤဒိၣ်တုာ်ခိၣ်ပှဲၤအဂီၢ်, ပှၤလၢအအိၣ်ကတဲာ်ကတီၤအသး, ညီနုၢ်နီၤဖးတၢ်ဂ့ၤ, ဒီးတၢ်အၢဆၢန့ၣ်လီၤ. သုကြၢးကဲထီၣ်ဘၣ်ဃးဒီး လံာ်စီဆှံကၠိန့ၣ် နထီၣ် 3 နံၣ်ဒီးနကဲထီၣ်သရၣ်လီၤ. ပှၤတနီၤနီၤထီၣ်လီၤ 3 လါဒီးကဲထီၣ်သရၣ်လီၤ. ဘၣ်ဆၣ်ပဝဲသ့ၣ်တဖၣ်လၢနီၢ်သးန့ၣ် သုကြၢးကဲထီၣ်သရၣ်လံ, ဘၣ်ဆၣ်တုၤခဲအံၤဒ်သိးတၢ်မနုၤလဲၣ် သုတသူၣ်စဲသးစဲဝဲဒၣ်ကစၢ်အကလုၢ်ကထါဘၣ်, သုဝါသနာပါလီၤ. ပှၤမ့ၢ်တဲပျးသုမး, အခီပညီန့ၣ် နုၢ်ထံအဆင့်လီၤ. နစ့စၢ်ကွၢ်အခံ, သုသးကွၢ်စၢ်ကွၢ်ယၤ လၢနီၢ်ခိယိာ်ထံ, ယမ့ၢ်အစီၣ်ဒီးနဒိၣ်ပူဖိဒီး ယမ့ၢ်အိၣ်န့ၣ် သုကနံၤဘၣ်ယၤ သုကနံၤဧါ, သုသးမ့ၢ်ယၤကွၢ် အလၢ်ဧါ, မ့မ့ၢ်နီၢ်စီဒံၣ်နံၤစၢ်မိၣ်န့ၣ်, ဘၣ်ဆၣ်မးပတမ့ၢ်နီၢ်စီဒံၣ်အယွဲၢ်လၢန့ၣ် ပဝဲလၢ 40, ပလၢ 44 December ကပဝဲ 44 လီၤန့ၣ်, ဟးမၤဒီးနဒိၣ်ပူဖိကစူၣ်ကစူၣ်ကစူၣ်, ဒ်ဖိန့ၣ်နကွၢ်လၢ်ဧါ, ဘၣ်ဆၣ်နီၢ်သးန့ၣ် စီၤပီလူးဒိလီၤပှၤ ထံန့ၣ်အဆင့်လီၤ. ဘၣ်ဃးဒီးတၢ်လၢအမးသ့ၣ်တဖၣ်န့ၣ် အီၤတန့ၢ်ဘၣ်. အခီပညီန့ၣ်တၢ်မနုၤလဲၣ်, ပအဲၣ်ဒိးလီၤယွၤမ့ၢ်ပှၤကွၢ်သိ, ကစၢ်ယွၤမ့ၢ်ပှၤကွၢ်သိ, တၢ်တမိၣ်န့ၢ်ဘၣ်သးလၢတၢ်နီတမံၤအိၣ်, တၢ်လၢတၢ်ပှဲၤဘီၣ်ဘီၣ်သိသိ, ဒုးကိးလီၤယၤလၢအီၣ်ဆၣ်အလီၢ်လါအံၤအိၣ်, စယဲၢ်တခါမ့ၢ်ဂ့ၤအိၣ်ဒီးထံကျိမုၢ်နီၤ, ဆှၢယၤလၢထံဂၤနံၤလီၤ. ပဝဲန့ၣ်ပအိၣ်ဒံးလီၤထံန့ၣ်လီၤ ယွၤမ့ၢ်ပှၤကွၢ်သိ ဘၣ်ဆၣ်ပရူၢ်ဒုးပရူၢ်နာ်က့ တုၤလၢ တုၤယလဲၤဘၣ်လၢတၢ်သံကဒု အအံၤခါဒ်မ့ၢ်ဝဲဒၣ်တၢ်မနုၤလဲၣ်, မ့ၢ်ဝဲဒၣ်တၢ်ဒိၣ်တုာ်ခိၣ်ပှဲၤအပနီၣ်လံ. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ် ပမ့ၢ်ပှဲၤတလၢ ပမ့ၢ်စၢ်တလၢ တၢ်လဲၤခီဖျိမ့ၢ်တအိၣ်ဘၣ်, တၢ်အုၣ်သးအိၣ်တသ့ဘၣ်, တၢ်ကွၢ်ဆၢၣ်မဲာ်မ့ၢ်တအိၣ်ဘၣ်န့ၣ် တနံၤညါအံၤနသးဒိၣ်တုာ်ခိၣ်ပှဲၤဒ်လဲၣ်. တနံၤညါအံၤပှၤတဒိးစဲးဖျိတဂၤဂၤ, တနံၤညါအံၤပှၤလၢတထီၣ်ဝဲဒၣ်ဆူဃီဖီခိၣ်န့ၣ် တုၤလၢတၢ်ဖီခိၣ်တဂၤဂၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် လၢနီၢ်သးအတီၤသ့ၣ်တဖၣ်အံၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢတၢ်မနုၤလဲၣ်, တၢ်မၤကွၢ်အီၤ ဘၣ်ဆၣ်အတၢ်သးတီဒီးကစၢ်ယွၤအံၤန့ၣ် ကဘၣ်မ့ၢ်ဝဲဒၣ် သုတမ့ၢ်လၢနုၢ်ထံဆ့လၢၤဘၣ်, ကဘၣ်မ့ၢ်ဝဲဒၣ် တၢ်ကီတၢ်ခဲဘၣ်ဆၣ် ပဝဲသ့ၣ်တဖၣ် ပလဲၤခီဖျိအီၤန့ၣ်ဒီးဒိၣ်တုာ်ခိၣ်ပှဲၤထီၣ်ဒီးမးထီၣ်, မးထီၣ်, မးထီၣ်လၢနီၢ်သးအတီၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. အဃိန့ၣ် ပကကွၢ်စ့ၢ်ကီးလၢလံာ်ဧ့ၤဘြံၤအဆၢဒိၣ် 6 အဆၢဖိ 4 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ဧ့ၤဘြံၤအဆၢဒိၣ် 6 အဆၢဖိ 4 တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ပှၤလၢအသးကပီၤထီၣ်တဘျီ, ဒီးလ့ၢ်ကွၢ်မူခိၣ်အတၢ်ဟ့ၣ်, ဒီးကဲထီၣ်ပှၤန့ၢ်ဘၣ်ဟုၣ်သးစီဆှံ, ဒီးလ့ၢ်ကွၢ်ယွၤအကလုၢ်ဂ့ၤ, ဒီးခဲကိာ်တဃၣ်အစိကမီၤတဖၣ်န့ၣ် မ့ၢ်လီၤတဲာ်ကွံာ်ဝဲဒီး, မ့ၢ်အပျၢ်ထီကဒီးယွၤအဖိခွါလၢထူၣ်စုညါအလိၤ, လၢအစုဒၣ်ဝဲ, ဒီးမၤမဲာ်ဆှးအီၤလၢတၢ်အိၣ်ဖျါသတးဒီး, တၢ်ဘိးဃာ်ကဒါက့ၤအီၤဆူတၢ်ပီၢ်ယၢ်လီၤက့ၤအသးန့ၣ်တသ့ဘၣ်. နသ့ၣ်ညါကစၢ်ယွၤမ့ၢ်တၢ်သ့တၢ်လၢာ် နလဲၤခီဖျိဘံတၢ်ဒီးအီၤလံဘၣ်ဆၣ် ဖဲနဘၣ်ကွၢ်ဆၢၣ်မဲာ်န့ၣ် နမ့ၢ်ကဒီးပှၤလၢတၢ်မနုၤလဲၣ်, ဃၣ်ကဒါက့ၤသးဒီးလၢကစၢ်ယွၤတဂၤအံၤအအိၣ်, ဒီးနမ့ၢ်က့ၤပှၤလၢအက့ၤလူၤပိာ်က့ၤ တၢ်အၢတၢ်သီတၢ်တဂ့ၤတဝါတၢ်စိကမီၤသ့ၣ်တဖၣ်ဒီးနတၢ်နာ်ကဒံကဒါန့ၣ် တနံၤညါအံၤန့ၣ် နပီၢ်ယၢ်လီၤနသးဒၣ်လဲာ် တနံၤညါအံၤတၢ်တူၢ်လိာ်က့ၤအီၤတအိၣ်ဘၣ်. အဃိန့ၣ်တနံၤညါအံၤ ပအိၣ်ဒီးကစၢ်ယွၤ လၢအမ့ၢ်သ့တၢ်လၢာ်, အဝဲမ့ၢ်ကစၢ်လၢမၤတၢ်ခဲလၢာ်န့ၣ် မၤတၢ်ခဲလၢာ်သ့, အဃိန့ၣ်တနံၤညါအံၤလိၣ်ဝဲဒၣ်လၢပကဒိၣ်တုာ်ခိၣ်ပှဲၤဒီးအီၤအဂီၢ် တၢ်အရ့ဒိၣ်ကတၢၢ်လၢတနံၤညါအံၤန့ၣ် မ့ၢ်တၢ်နၢ်ဟူကစၢ်ယွၤအကလုၢ်ကထါ, ဒီးကစၢ်အကလုၢ်ကထါလၢနၢ်ဟူအီၤန့ၣ် ပကဒိၣ်ထီၣ်, ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်မ့ၢ်အါထီၣ်ဘၣ်ဆၣ်ပဝဲသ့ၣ်တဖၣ် ပကမ့ၢ်ဖိလၢဒိၣ်တုာ်ခိၣ်ပှဲၤ, ဒီးပကမ့ၢ်ဖိသ့ၣ်တဖၣ်လၢတၢ်မနုၤလဲၣ်, သုတမ့ၢ်ပှၤလၢအတရံးက့ၤသးဆူလီၢ်ခံ, ဒီးဃၣ်က့ၤဆူလီၢ်ခံတဂ့ၤ, မ့ၢ်ကီးလဲၤဆူညါ လၢကစၢ်ယွၤ လၢအဆှၢပှၤတဂၤအံၤ အစုဒီးပကလဲၤသကိးတၢ်ဒီးအီၤန့ၣ်တက့ၢ်. မ်ပကဒိၣ်တုာ်ခိၣ်ပှဲၤလၢတၢ်နၢ်ဟူ ကစၢ်အကလုၢ်ကထါလၢတိၢ်န့ၢ်မူထွဲန့ၣ်တက့ၢ်. အဃိန့ၣ် ပှၤလၢအဒိၣ်ထီၣ်တဂၤအတၢ်အိၣ်မူ လၢနီၢ်သးနီၢ်ခိဒ်ပတဒဲးလၢၤ, လၢနီၢ်သးပှၤလၢအဒိၣ်ထီၣ်တဂၤအတၢ်အိၣ်မူန့ၣ် ပကကွၢ်ဝဲဒၣ် ယိၤဟၣ်အဆၢဖးဒိၣ် 17 အဆၢဖိ 17 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ကဲမ့ၢ်ထံၣ် ပဖးသကိး ယိၤဟၣ်အဆၢဖးဒိၣ် 17 အဆၢဖိ 17 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ဒီးအဝဲဒၣ်ဟးထီၣ်ယိာ်အထူၣ်စုညါ, မ့ၢ်ဘၣ်, တၢ်ကၠီၣ်တကဘျံးဧါ လဲၤအိးထီၣ်ဘၣ်လၢ 18 ဒီး, ကဲ 17 တဲလဲၣ်, မၤစီဆှံအီၤလၢနတၢ်မ့ၢ်တၢ်တီတက့ၢ်. နကလုၢ်နကထါန့ၣ် မ့ၢ်တၢ်မ့ၢ်တၢ်တီလီၤ. အဃိတနံၤအံၤန့ၣ် ပဝဲသ့ၣ်တဖၣ် လၢပမ့ၢ်ဝဲဒၣ် က ကစၢ်စုတၢ်ဘၣ်တ့သ့ၣ်တဖၣ်အံၤ, နီၢ်သးအတၢ်ဆူၣ်ထီၣ်ဝဲဒၣ် ခီဖျိလၢတနံၤအံၤ ကစၢ်ယွၤကလုၢ်ကထါလီၤ. တၢ်လၢအမၤစီဆှံပှၤ, ဒီးတၢ်လၢအမၤဒိၣ်တုာ်ခိၣ်ပှဲၤပဝဲသ့ၣ်တဖၣ်သ့, မ့ၢ်ဒၣ်ကစၢ်ယွၤအကလုၢ်ကထါလီၤ. အဃိသတးန့ၣ် မုၢ်ကပဖု အဝဲဒၣ်ရူးလံာ်စီဆှံဘျီန့ၣ် ယကွၢ်န့ၣ် ယရူးမ့ၢ်ဘၣ်ဒီးယၤလူၤပိာ်ခံန့ၣ် ကယရူးတဘၣ်ခဲလၢာ်ဘၣ်န့ၣ်, မ့ၢ်တၢ်တခါလၢတနံၤအံၤတၢ်လၢကမၤကဆှီက့ၤပဝဲသူၣ်သးန့ၣ် မ့ၢ်ဒၣ်ကစၢ်အကလုၢ်ကထါလီၤ. အဃိန့ၣ် တၢပ့းတရူးအဆၢဒိၣ် 2, တၢပ့းတရူးအဆၢဖးဒိၣ် 2 အဆၢဖိ 23 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်န့ၣ် ပဝဲသ့ၣ်တဖၣ် လံာ်စီဆှံတဲပဝဲသ့ၣ်တဖၣ်ဒ်လဲၣ်. ကဲ တၢပ့းတရူးအဆၢဖးဒိၣ် 2 အဆၢဖိ 2 ဒီး 3 န့ၣ် ပမ့ၢ်ထံၣ် ပဖးသကိး တဲဝဲဒၣ်ဒ်လဲၣ်. ဒီးသုမ့ၢ်လ့ၣ်ကွၢ်တ့ၢ်လၢပကစၢ်မ့ၢ်တၢ်ဂ့ၤဒီး, ဒ်ဖိဆံးအိၣ်ဖျဲၣ်သီအသိးန့ၣ်, ဆၢန့ၢ်တၢ်နုၢ်ထံနီၢ်စၢ်ဘၣ်ဃးဒီးသူၣ်ဒီသး, ဒ်သိးသုကဒိၣ်ထီၣ်လၢအီၤတုၤလၢတၢ်အုၣ်က့ၤခီၣ်က့ၤတက့ၢ်. ဒိၣ်ထီၣ်လၢအီၤတုၤလၢတၢ်အုၣ်က့ၤခီၣ်က့ၤတက့ၢ်. အခီပညီန့ၣ် တနံၤအံၤတုၤလၢတၢ်လၢတၢ်ပှဲၤအထံးန့ၣ် ပကဘၣ်ဒိၣ်ထီၣ် ဒိၣ်ထီၣ်ဝဲဒၣ်လၢနီၢ်သးတပၤန့ၣ်လီၤ. အဃိန့ၣ် တၢ်ဒိၣ်ထီၣ်လၢစီၤဒၤဝံးဒုးနၢ်ပၢၢ်ပှၤဒ် ထါစံးထီၣ်ပတြၢၤ 119 အဆၢဖိ 11 ဒီး ယပာ်ဖှိၣ် နကလုၢ်ကထါလၢယသးကံၢ်ပူၤ, ဒ်သိးယသုတမၤကမၣ်ဘၣ်နၤတဂ့ၤလီၤ. ယိၤဟၣ်အဆၢဒိၣ် 14 အဆၢဖိ 25, 26 သိၣ်လိစ့ၢ်ကီးပဝဲသ့ၣ်တဖၣ်ဒ်လဲၣ်. ပမ့ၢ်ထံၣ် ပကဖးသကိးအီၤ ဒ်ကစၢ်အကလုၢ်ကထါအသိးန့ၣ်တက့ၢ်. ယိၤဟၣ် 14 အဆၢဖိ 25, 26 အီၤန့ၣ် သိၣ်လိပဝဲသ့ၣ်တဖၣ်ဒ်န့ၣ်လီၤ. ကဲဖးကွၢ်တဲဒၣ်ဒ်လဲၣ်. စီဆှံလၢပာ်မၢလီၤအီၤလၢယမံၤ, အဝဲဒၣ်ကသိၣ်လိသုလၢတၢ်ခဲလၢာ်, ဒီးကဒုးသ့ၣ်နီၣ်ထီၣ်က့ၤသုလၢတၢ်လၢယစံးဘၣ်တဲဘၣ်သုခဲလၢာ်လီၤ. တနံၤညါအံၤန့ၣ် ယထံၣ်ဝဲဒၣ် ပမၤလိတၢ်, ပှၤသးပှၢ်လၢမၤလိတၢ်, ပှၤတနီၤနီၤန့ၣ်ထီၣ်ဒံးကၠိအဖၢမုၢ်လီၤ. ပထံၣ်ထီၣ်လၢတၢ်မနုၤ online class သ့ၣ်တဖၣ်, မၤလိတၢ်လၢအသးစဲဝဲဒၣ်, ဒီးထီၣ်ဝဲဒၣ်အသးပှၢ်လံ, ထီၣ်ဒံးကၠိအဖၢမုၢ်လီၤ. ဒီးကြၢးထီၣ်စဲဃဲၤလီၤ. ဘၣ်ဆၣ်တနံၤညါအံၤန့ၣ် ကၠိလၢပဘၣ်ထီၣ်အီၤတဖျၢၣ်, သရၣ်န့ၣ်အိၣ်ပံသး, သရၣ်န့ၣ်အိၣ်ကတဲာ်ကတီၤသးပံသး, ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ်န့ၣ် ဖျါဝဲဒၣ်လၢ ပတဃ့တၢ်ဟ့ၣ်ကူၣ်ဖးလၢအီၤဘၣ်. အဃိန့ၣ်တဲလဲၣ်, ပှၤမၤစၢၤတၢ်သးစီဆှံ လၢပာ်မၢလီၤလၢယမံၤ အဝဲဒၣ်တၢ်မနုၤလဲၣ် ကသိၣ်လိသုလၢတၢ်ခဲလၢာ်. အခီပညီန့ၣ် တၢ်လၢပမၤတသ့, တၢ်လၢပမၤတဘၣ်, တၢ်လၢပနၢ်တပၢၢ်န့ၣ် တနံၤညါအံၤ အဝဲကသိၣ်လိပှၤလၢတၢ်ခဲလၢာ်, တၢ်လၢအဝဲသိၣ်လိတသ့ဒိၣ်နီတခါ, အဝဲသိၣ်လိပှၤသ့ခဲလၢာ်ခဲဆ့, ဒီးကဒုးသ့ၣ်နီၣ်ထီၣ်က့ၤသုလၢ တၢ်လၢယစံးဘၣ်တဲဘၣ်သုခဲလၢာ်လီၤ. အဃိတနံၤအံၤ လံာ်စီဆှံ ဒီးကစၢ်ယွၤကလုၢ်ကထါန့ၣ် ဒ်သိးသိးဧါ မ့ၢ်ဒ်သိးတဝာ် မ့ၢ်တဒ်သိးလဲၣ်. လံာ်စီဆှံဒီးကစၢ်ကလုၢ်ကထါန့ၣ် ဒ်သိးသိးဧါ. လံာ်စီဆှံန့ၣ် Bible, Holy Bible, မ့မ့ၢ်ကစၢ်ကလုၢ်ကထါန့ၣ် Word of God ဒ်သိးဧါ. လံာ်စီဆှံန့ၣ်အိၣ်ဒၣ်တၢ်ပာ်ဖှိၣ်က့ၤ လံာ်လၢ ဘၣ်တၢ်ကွဲးတၢ်သိၣ်တၢ်သီသ့ၣ်တဖၣ် ဘၣ်တၢ်ကွဲးဒီးတၢ်ပာ်ဖှိၣ်က့ၤအီၤန့ၣ်လီၤ. အဃိန့ၣ် လံာ်စီဆှံတဘ့ၣ်အံၤ ကစၢ်ယွၤအကလုၢ်ကထါသ့ၣ်တဖၣ်ဒၣ်လဲာ် ပဖးအီၤခဲလၢာ်ပနၢ်တပၢၢ်ဘၣ်. မ့မ့ၢ်တနံၤညါအံၤ ကစၢ်ယွၤအကလုၢ်ကထါ လၢပဒိးပၢဒိးဆှၢပသးလၢယွၤသးစီဆှံကဒုးနၢ်ပၢၢ်ပှၤန့ၣ်, တနံၤညါအံၤဘၣ်သ့ၣ်သ့ၣ်ကအါန့ၢ်လံာ်စီဆှံလၢသ့အီၤလီၤ. ဘၣ်သ့ၣ်သ့ၣ် အဝဲဒၣ်ကတိၤတၢ်ဒီးလၢအလီၤပလိာ်ဒီးလံာ်စီဆှံသ့စ့ၢ်ကီးလီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် တၢ်လၢယွၤအကလုၢ်ကထါ နနၢ်တပၢၢ်ဘၣ်, နနၢ်မ့ၢ်တပၢၢ်န့ၣ် ကစၢ်ယွၤန့ၣ်ပာ်တ့ၢ်ဒံးနၤ ယွၤအသးမုာ်စီဆှံ ပှၤကိးလၢ ဥပဇ္ဈာယ်ဆရာ အဝဲကသိၣ်လိနၤ ဒီးဒုးနၢ်ပၢၢ်နၤ လၢလၢပှဲၤပှဲၤလီၤ. အဃိန့ၣ် ဖဲပဖးလံာ်စီဆှံတဘျီဂ့ၤတဘျီန့ၣ် ပဘၣ်ဃ့လဲၣ် ယွၤအသးမုၢ်စီဆှံဧၢ, လံာ်စီဆှံလၢပဖးအီၤခဲအံၤ ပနၢ်တပၢၢ်ဘၣ်. အဃိဒုးနၢ်ပၢၢ်ပှၤ, ဒီးပကနၢ်ပၢၢ်ကစၢ်ယွၤအတၢ်မ့ၢ်တၢ် တုၤလီၤတီၤလီၤ ဒ်နတၢ်တိာ်ကလၢပှဲၤထီၣ်န့ၣ်တက့ၢ်. အအံၤမ့ၢ်ဒၣ်တၢ်လၢပဘၣ်ပာ်သူၣ်ပာ်သးန့ၣ်လီၤ. အဃိန့ၣ် လံာ်ဧ့ၤဘြံၤအဆၢဖးဒိၣ် 4 အဆၢဖိ 12 တုၤပဖးကစၢ်အကလုၢ်ကထါ, ဒီးယွၤအသးမုၢ်စီဆှံ နဲၣ်ပှၤလံန့ၣ်, လံာ်စီဆှံလၢပဖးအီၤအံၤန့ၣ် ကကဲထီၣ်ဝဲဒၣ်တၢ်ဒ်လဲၣ်လၢပဝဲသ့ၣ်တဖၣ်အဂီၢ်န့ၣ်, လံာ်ဧ့ၤဘြံၤဖး 4 အဆၢဖိ 12 န့ၣ် ပဝဲသ့ၣ်တဖၣ်ပရူၢ်ဘၣ်, တဲဒၣ်ဒ်လဲၣ်, လၢလံာ်စီဆှံမုၢ်နံၤဒ်ပထံၣ်ဘၣ်ထီဘိလီၤ. အဂ့ၢ်ဒ်အံၤ, ယွၤအကလုၢ်န့ၣ် မ့ၢ်တၢ်မူ, တၢ်မူ, တမ့ၢ်တၢ်သံ တနံၤအံၤပအိၣ်ဒီး ယွၤအကလုၢ်ကထါလၢအမူ, အဃိန့ၣ် တနံၤအံၤဘၣ်ပာ်သူၣ်ပာ်သး, တၢ်လၢကစၢ်အကလုၢ်ကထါန့ၣ် update ဒၣ်ထီဘိလီၤ. တခ့နောက်ကျဘူး, နမ့ၢ်အဲၣ်ဒိးသ့ၣ်ညါတၢ်ကမၤအသးန့ၣ် ဖးလံာ်စီဆှံ, နမ့ၢ်အဲၣ်ဒိးသ့ၣ်ညါတၢ်မၤတ့ၢ်အသးစ့ၢ်ကီး ဖးလံာ်စီဆှံ, ဒီးနမ့ၢ်အဲၣ်ဒိးသ့ၣ်ညါစ့ၢ်ကီး ကစၢ်ယွၤအတၢ်မ့ၢ်တၢ်ဒ်လဲၣ် ဖးလံာ်စီဆှံ. အဃိပကထံၣ်ဝဲဒၣ်လၢထါစံးထီၣ်ပတြၢၤ 119 အဆၢဖိ 99, 100, 101, 102 တဲ ပအိၣ်ဒီးဖးလံာ်စီဆှံန့ၣ်တၢ်မနုၤလဲၣ်, ပသ့ၣ်ညါတၢ်အါန့ၢ်ဒံးပှၤအသးပှၢ်, ပသ့ၣ်ညါတၢ်အါန့ၢ်ဒံးဒုၣ်ဒါသ့ၣ်တဖၣ်လီၤ. အဃိတနံၤအံၤပဝဲသ့ၣ်တဖၣ် ပကြၢးဖးလံာ်စီဆှံ, မ်ကသရၣ်မုၣ်စ့ဒိၣ်ထူ အဝဲဒၣ်တဲစ့ၢ်ကီးဝဲဒၣ် သရၣ် Rich Warren, အဝဲဒၣ်ဒ်မ့ၢ်ဝဲဒၣ် ပှၤလၢမံၤဟူသၣ်ဖျါတဂၤ, နာ်က့အဝဲအဖိခွါန့ၣ် စဲးခးသံလီၤသးနီၤ, စီၤဘၣ်ပာ်သူၣ်ပာ်သးလီၤ. ဖဲန့ၣ်န့ၣ် အဝဲဒၣ် ပကထံၣ်ဘၣ်လၢတၢ်မနုၤလဲၣ်, တဲဒၣ်သးတၢ်အိၣ်ဖှိၣ်တၢ်ဒိၣ်ထီၣ်န့ၣ်မ့ၢ်ဒၣ် တၢ်အိၣ်ဖှိၣ်ဖိသ့ၣ်တဖၣ်တၢ်မနုၤလဲၣ်, ဖးလံာ်စီဆှံလီၤ. ကၤမလးတၢ်အိၣ်ဖှိၣ်, တၢ်အိၣ်ဖှိၣ်သရၣ်, တဲဝဲဒၣ်သးက့ၤကွၢ်တၢ်အိၣ်ဖှိၣ်ခါသးဘၣ်ဝံဒီးနးလၢသးလီၢ်ခံန့ၣ်လီၤ. အဂ့ၢ်ဒ်လဲၣ် တၢ်အိၣ်ဖှိၣ်ဖိသ့ၣ်တဖၣ်အိၣ်ထဲတမျးလီၤ. ဘၣ်ဆၣ်ဖဲသးဖးလံာ်စီဆှံအဝီဝးအဂီၢ် 100 န့ၣ်, တၢ်အိၣ်ဖှိၣ်တဖုကဲထီၣ်ဒၣ် question ပူၤပှၤလၢအဟ့ၣ်တၢ်မၤဘူၣ်ထီၣ်ဘးကတၢၢ်လီၤ. သရၣ် Billy Graham, ဖဲပှၤသံကွၢ်အီၤ နသးအိၣ် 80 ဘျဲၣ်လံသရၣ်ဧၢ, တၢ်လၢနအဲၣ်ဒိးပီၢ်ယၢ်လီၤနသးတခါခါ နတဲဒံးပှၤသ့ဧါ, သ့မး, ယအဲၣ်ဒိး ယဘၣ်ယကြၢးဖးလံာ်စီဆှံ အါန့ၢ်ခဲအံၤန့ၣ်လီၤ. ဖဲန့ၣ်အခါ အဝဲဖးလံာ်စီဆှံကတၢၢ်အဂီၢ် 400 ဘျဲၣ်လံ. အဃိန့ၣ် တနံၤအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်, ဘၣ်မနုၤအဃိပပျံၤတၢ်လဲၣ်. ဘၣ်မနုၤအဃိပဝဲသ့ၣ်တဖၣ် ပအိၣ်ဒီးတၢ်ဘၣ်ယိၣ်ဘၣ်ဘီလဲၣ်. ပမ့ၢ်တဲအဖျ့ၣ်လၢပတဖးလံာ်စီဆှံန့ၣ် ပတူၢ်လိာ်ဘူးဧါ. သုတူၢ်လိာ်ဧါ. သုမ့ၢ်တတူၢ်လိာ် ကမ့ၢ်သုဖးလံာ်စီဆှံအဃိသတးလီၤန့ၣ်နီၤ, သုမးတပျံၤတၢ်န့ၣ်. တၢ်ကစၢ်ခရံာ်စံးဝဲဒၣ်လဲၣ်, ထိၣ်လၢယုၢ်လၢမူဖးဖီဒၣ်လဲာ်ဘၣ်မနုၤလဲၣ်, မ့ၢ်အသးမ့ၢ်တတူၢ်န့ၣ်ဘၣ်မနုၤလဲၣ်. အဝဲဒၣ်အခံန့ၣ် မဲာ်ညါပအိၣ်လၢခိ, ပမၤပှၤလၢအသထ့န့ၣ် ပထိၣ်အီၤလၢတၢ်မနုၤလဲၣ်, အဘုဖီဒိၣ်လီၤ, မ့ၢ်ဧါ. ပှၤလၢ SPG ဒိၣ်န့ၣ် ပှၤထိၣ်အီၤလၢသထ့လီၤ. နဲထီၣ်လၢဝ့ၢ်န့ၣ် ပဘၣ်ယိၣ်လီၤထဲဝဲတလၢကလီၤဒိလီၤ. အီၣ်လီၤဃုသးဖိတထၢၣ်ဖိတနီၤနီၤမး လဲၤပူၤအီၣ်လီၤဃုသးကၠိကၠိအံၤဖိလီၤ. ဘၣ်ဆၣ်ပကွၢ်ကွၢ်ကွၢ်ယံာ်ကဝဲခံတၢ်လီၤဆီလၢ ပှၤခိၣ်နၢ် SPG အိၣ်ဒံးဧါ. တအိၣ်လၢၤကီၢ်ပူၤ, ပှၤဝ့ၢ်လၢ SPG တအိၣ်လၢၤပူၤ. အဃိန့ၣ် တနံၤအံၤဖဲယကွၢ်အီၤ တၢ်အံၤပ SPG န့ၣ် ပှၤမ့ၢ်ဒၣ်ကစၢ်ယွၤလီၤ. ပကထံၣ်ဘၣ်ဝဲဒၣ် စီၤယိၤသး ပာ်ဖှိၣ်ပာ်တံၤပသ့ဝဲဒၣ်တၢ်အီၣ်တၢ်အီ 7 နံၣ်, တၢ်အီၣ်တၢ်အီ 7 နံၣ် အဃိသတးန့ၣ် ပသရၣ်ဖျိမူအီၤန့ၣ် အဝဲဒၣ်က့ၤ emphasize ဝဲဒၣ် အိၣ်တ့ၢ်လီၤတၢ်မနုၤတခါလီၤ. ယဲက့ၤဘျီတၢ်အဘၣ်ယိၣ်ဘၣ်ဘီယတဟီလၢၤ ယတတဲလၢၤ. ကစၢ်ယွၤအကလုၢ်ကထါအိၣ်ဝဲဒၣ်ဘၣ်ယိၣ်တၢ်တဂ့ၤ, အိၣ်ဝဲဒၣ် 365 ဘျီညါ အဃိသတးန့ၣ် ယကကတိၤတၢ်ဘၣ်ယိၣ်အဂီၢ်အကၠီဒိၣ်လၢၤ. တနံၤအံၤသရၣ် Joel Osteen ပှၤတဲအီၤသရၣ်ဧၢ, နဲမ့ၢ်နမ့ၢ်စံးဒီး နမၤလီၤထဲ လူစိတ်ချမ်းသာဖို့, နဟီဒၣ်ထဲတၢ်ကစီၣ်လၢအမုာ်သ့ၣ်တဖၣ် တဲဒၣ်တလိၣ်လးဒ်လၢသုဂီၢ်လၢတၢ်ကွၢ်ဆၢၣ်မဲာ်အပူၤဝဲ လိၣ်ယဟီတၢ်ကီတၢ်ခဲဒံးဧါ. ယကဟီဒၣ်ကစၢ်ယွၤအတၢ်အၢၣ်လီၤအီလီၤလၢ အအိၣ်ဒီးတဆီတလဲန့ၣ် မ့ၢ်ဧါ. အဃိန့ၣ် တနံၤအံၤပဝဲသ့ၣ်တဖၣ် ပကဆီၣ်လီၤပသးစါ ပကဒုးသ့ၣ်နီၣ်လိာ်ပသးလၢလံာ်စီဆှံတစးလီၤက့ၤသုခံဘၣ်. တစးလီၤက့ၤသုခံအဃိန့ၣ်, တနံၤညါအံၤ ပဝဲသ့ၣ်တဖၣ် ပှၤတနီၤနီၤဒ်ကစၢ်ယွၤကဒုးထံၣ်အီၤတမျိုးမး, ဂ့ၤ, ကစၢ်ယွၤဒုးထံၣ်နၤတမျိုး, ကဒုးထံၣ်တံၤတၢ်တမျိုး, ကဒုးထံၣ်ဝဲဒၣ်ညါတဘိတမျိုး, ကဒုးထံၣ်ညါစၢ်လါတမျိုး, ကဒုးထံၣ်ဂၤမျိုးဂၤမျိုးလီၤ. ဘၣ်ဆၣ်တနံၤအံၤတၢ်လၢပဘၣ်သ့ၣ်ညါတခါန့ၣ် ကစၢ်ယွၤအတၢ်အၢၣ်လီၤလၢအဖိအလံၤအဂီၢ်န့ၣ် တဆီတလဲနီတဘျီဘၣ်. I be with you. မးသဲ 28 အဆၢဖိ, မးသဲ 28 အဆၢဖိ 20 တဲလဲၣ်, ကွၢ်ကွၢ်, ယအိၣ်ဒီးသု ကိးမုၢ်နံၤ မုၢ်နၤဒဲးလီၤ. တုၤတၢ်အဆိကတၢၢ်လီၤ. မုၢ်နံၤခံကတၢၢ်န့ၣ် ကစၢ်ခရံာ်တဲစ့ၢ်ကီး တၢ်သးဝံၣ်လီၤဒိကအိၣ်ဒီး ဘၣ်ဆၣ်တနံၤအံၤတၢ်လၢ ပှၤလၢအအိၣ်ဆူၣ်အိၣ်ချၢတုၤလၢတၢ်နာ်လၢခံကတၢၢ်န့ၣ် ကမ့ၢ်ပှၤလၢအန့ၢ်သါတၢ် အဃိန့ၣ် ပအိၣ်ခံခါ, တၢ်ပျံၤတခါ, တၢ်ဂၢၢ်တၢ်ကျၢၤတခါ, နကအိၣ်ဖျဲၣ်တခါလဲၣ်ပီၣ်. အဃိန့ၣ် တနံၤအံၤပဝဲသ့ၣ်တဖၣ် ပဟဲကစၢ်ယွၤပာ်လီၤပှၤခွါ, ကစၢ်ယွၤအဲၣ်ပှၤအဃိ ကစၢ်ယွၤပၢန့ၢ်အသးသမူလၢပပူၤ, ပဝဲသ့ၣ်တဖၣ် ကစၢ်ယွၤမၢပအိၣ်မူလၢအလၤကပီၤ, မ့ၢ်ဒုးဘၣ်ပှၤတၢ်ဆူးတၢ်ဆါတၢ်ကီတၢ်ခဲအံၤထဲလဲၣ်ထဲလဲၣ်ဘၣ်ဆၣ် ကစၢ်ယွၤတဲဝဲဒၣ် မုၣ်ကီၤလံၢ်ဒ်လဲၣ်, အသးသမူဒုးဘၣ်မလဲၣ်, don't touch, အသးသမူဒုးဘၣ်မလဲၣ်, ထိၣ်တဂ့ၤ, အအံၤခါမ့ၢ်ယတၢ်. အဃိန့ၣ် တနံၤညါအံၤပဝဲသ့ၣ်တဖၣ် မုၣ်ကီၤလံၢ်မၤသံကသ့ဒၣ်ပနီၢ်ခိလီၤ. တနံၤညါအံၤ ဟီၣ်ခိၣ်စီၤပၤမၤသံကသ့ဒၣ်ပနီၢ်ခိလီၤ. ယွၤအတၢ်လၢအမ့ၢ်ဒၣ်နၤဒီးယၤအံၤန့ၣ် မၤဝဲဒ်လဲၣ်မးတသ့ဘၣ်အဃိဒီး တနံၤညါအံၤပဝဲသ့ၣ်တဖၣ် မ်ပကပ့ၢ်ပှၤသ့ၣ်တဖၣ်လၢပာ်လီၤသးကျၢၤမုဆှု, အဃိအံၤတဲနီၤ, စီၤယိၤသးပာ်ဖှိၣ်သ့တၢ်အီၤ 7 နံၣ်လၢတၢ်သးဝံၣ်လီၤဒိလီၤ. ဘၣ်ဆၣ် နက့ၤကွၢ်က့ၤဝဲဒၣ်လၢလံာ်စီဆှံတဲ တၢ်သးဝံၣ်လီၤဒိအိၣ်ဆိးမးလီၤ. လုၢ်အီၣ်ပှၤခဲလၢာ်န့ၣ်ဧါ, တန့ၢ်ဘၣ်. ပှၤဟဲဆါလီၤနွါ, လၢခံပှၤဟဲပာ်လီၤပှၤကရၢ, လၢခံပှၤဟဲပာ်လီၤပှၤသး, ပှၤပာ်ခဲလၢာ်နာ်က့ ယဖးဘၣ်ဝဲဒၣ် လၢအရှ့အရှးဖဲန့ၣ် ယဖးဘၣ်ဝဲဒၣ် ပှၤလဲၤခူၣ်ထုးထီၣ်ဝဲဒၣ်, ပှၤလဲၤခူၣ်ထုးထီၣ်တၢ်သွၣ်ခိၣ်တခါန့ၣ် ပှၤထံၣ်ဝဲဒၣ်သ့ၣ်ဒဲစၢ်တခါ, ကွဲးဝဲဒၣ်လၢတဲဒၣ် ယဲအံၤမ့ၢ်ဒၣ် ရှၣ်ထၣ်, တၢ်အိၣ်သ့ၣ်အကျိာ်, ယပၢ်မ့ၢ်ကူၡ်ပၤလီၤ. ယဲန့ၣ် ယမ့ၢ်ပှၤထူးပှၤတီၤတဂၤလီၤ. ဒီးယပျၢ်လီၤဝဲဒၣ်ယခ့ပှၤလၢစီၤယိၤသးအအိၣ်, အအံၤတမ့ၢ်လံာ်စီဆှံဘၣ်နီၤ, တၢ်ကွဲး, ဒီးအဝဲသ့ၣ်တဖၣ် ယဟ့ၣ်လီၤဒီးထူဧိၤစ့ဧိၤအါမးလၢကဟဲက့ၤစိာ်န့ၢ်အတၢ်အီၣ်န့ၣ်လီၤ. ဘၣ်ဆၣ်အဝဲသ့ၣ် တသးတီတယၤဘၣ် အိၣ်တ့ၢ်လၢအဲၤကူပတူးန့ၣ်လီၤ. ယထါပျၢ်လီၤဒီးပှၤလၢလုၢ်ယိာ်, ပှၤလၢယနာ်အီၤသ့ဒီး ယထါဟ့ၣ်လီၤတၢ်ထူးတၢ်တီၤအါမးလီၤ, တဟဲက့ၤဘၣ်. အဝဲသ့ၣ်တသးတီတယၤဘၣ်, အိၣ်တ့ၢ်လၢအဲၤကူပတူးလၢစီၤယိၤသးအအိၣ်, လၢခံ ပတၢ်အီၣ်တၢ်အီတအိၣ်လၢၤဘၣ်. အဃိန့ၣ် ယဲယမ့ၢ်ပှၤထူးပှၤတီၤဒီတဂၤညါန့ၣ် ယကလဲၤ ဒီးလဲၤကဲဝဲဒၣ် စီၤယိၤသးအပှၤဃ့အီၣ်တၢ်ဒ်ယတလဲၤဘၣ်. ယမၢပှၤခူၣ်လီၤယၤ, ပှၤခူၣ်န့ၢ်ယပူၤ, ဒီးဒ်သိးယမ့ၢ်သးဝံၣ်ဂၤအံၤ သုတဲထီၣ် ယမၢပှၤအိၣ်ဃာ်ယၤလၢသ့ၣ်ဒဲစၢ်, ဒီးကၠီၣ်ပၠါတဘ့ၣ်န့ၣ်ဒီး ယသံဒီးပှၤထံၣ်ဝဲဒၣ်ဖဲအဝဲသံအခါန့ၣ် တၢ်ထူးတၢ်တီၤပှဲၤပှဲၤလီၤ. အဃိစီၤယိၤသးပာ်ဖှိၣ်တၢ်အီၤ 7 နံၣ်န့ၣ် က့ၤပှၤလၢဘၣ်ကွၢ်ဆၢၣ်မဲာ်တၢ်သးဝံၣ်လီၤဒိအိၣ်လီၤ. အဃိတနံၤအံၤမ့တမ့ၢ်လၢကစၢ်ယွၤလုၢ်အီၣ်ပှၤန့ၣ် တနံၤညါအံၤ ပဝဲသ့ၣ်တဖၣ် ပဝဲသ့ၣ်တဖၣ်တညီဘၣ်. အဃိန့ၣ်တနံၤညါအံၤ ပကဘၣ်ပာ်သူၣ်ပာ်သးလီၤ. ဘၣ်ဆၣ် ပှၤကညီအထါအိၣ်ဝဲဒၣ် ယွၤအဖိအိၣ်လၢယွဲၢ်အပူၤ, ဆၢထၢၣ်ဆ့ၣ်နီၤယွဲၢ်တအူ, ဆီလီၤနသးမ့ၢ်တုၤယွၤ, တၢ်ဘၣ်တၢ်တုၤအိၣ်ဒၣ်နၤလီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် ကစၢ်အကလုၢ်ကထါဒ်တဲဝဲဒၣ်မ့ၢ်တၢ်မူ, ဒီးတကးဒံးဘၣ် ခံခါတခါန့ၣ်တဲမလဲၣ် ဒီးမၤတၢ်သ့, တနံၤညါအံၤတုၤလီၤနသန့ၤနသးလၢကစၢ်ယွၤလီၤ. အကလုၢ်ကထါမ့ၢ်တၢ်ထူၣ်ဖျဲးလီၤ. ဒီးအကနၣ်အ့ၣ်တၢ်ဂ့ၤန့ၢ်ဒံး နးတဘ့ၣ်, လၢအကနၣ်အံၤခံခီလိာ်, ဒီးဆဲးဖျိတုၤ အနီၤဖးတၢ်မူ ဒီးပသး, တၢ်မူဒီးပသး ဆိကမိၣ်ကွၢ် တၢ်မၤမူတၢ်န့ၣ်မ့ၢ်သး, တၢ်မၤမူတၢ်န့ၣ်မ့ၢ်သး. အဃိန့ၣ် တနံၤညါအံၤတၢ်လၢအကသိၣ်လိနၤတုၤလၢနီၢ်သးအကံၢ်အလဲန့ၣ် မ့ၢ်ဒၣ်ကစၢ်အကလုၢ်ကထါလီၤ. အဃိန့ၣ် ဒီးတၢ်အဆၢ ဒီးတၢ်အကံၢ် အခ့အဖိသၣ်သ့ၣ်တဖၣ်လၢအဝဲသ့ၣ်ဟးတန့ၢ်န့ၣ် အဝဲသ့ၣ်ဘၣ်ဆဲးဝဲဒၣ် chimpanzee မး. အဃိလံာ်စီဆှံန့ၣ်ဂ့ၤန့ၢ်ဒံး chimpanzee ဒံး, ဒီးမ့ၢ်တၢ်လၢအသ့ၣ်ညါပသးအတၢ်ဆိကမိၣ် ဒီးအကူၣ်တၢ်တဖၣ်န့ၣ်လီၤ. အဃိန့ၣ် ပဝဲလၢအမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါသ့ၣ်တဖၣ်ဧၢ, တနံၤအံၤကစၢ်အကလုၢ်ကထါသိၣ်လိပှၤလီၤတံၢ်လီၤဆဲးလီၤ. ပှၤလၢအဒိၣ်ထီၣ်တဂၤန့ၣ် မုၢ်ကတၢၢ်တဘီန့ၣ်တၢ်မနုၤလဲၣ် မ့ၢ်ပှၤလၢအနၢ်ဟူကစၢ်အကလုၢ်ကထါ ဒီးတိၢ်န့ၢ်ဖံးဃာ်ဝဲန့ၣ်လီၤ. ခံခါတဂၤ ပှၤလၢအဒိၣ်ထီၣ်တဂၤအတၢ်အိၣ်မူအခီပညီန့ၣ် မ့ၢ်ပှၤတဂၤလၢဒိးပၢဒိးဆှၢသးလၢယွၤအကလုၢ်ကထါလၢမ့ၢ်တၢ်စီဆှံဒီးပာ်ဖှိၣ်ကစၢ်အကလုၢ်ကထါအဂ့ၢ်ဒီး ကစၢ်အကလုၢ်ကထါအံၤန့ၣ် မ့ၢ်ကစၢ်အကလုၢ်ကထါလၢအမူလၢဟးဂီၤတသ့ဘၣ်န့ၣ်လီၤ. ဒီးပှၤလၢအဒိၣ်တုာ်ခိၣ်ပှဲၤတဂၤအံၤအတၢ်အိၣ်မူန့ၣ် မ့ၢ်ပှၤတဂၤလၢအဝဲသတြီၤတၢ်, တၢ်သတြီၤလၢဘၣ်သတြီၤန့ၣ် အဝဲတညစ်ပတ်, အဝဲသတြီၤဝဲအဂ့ၤကတၢၢ်လီၤ. ကဲ ဖံလံးပံး ခိၣ် 3 အဆၢဖိ 12 တုၤလၢ 14, ကဲ ပကကွၢ်စၢ်ကွၢ် လံာ်ဖံလံးပံး အခိၣ် 3 အဆၢဖိ 12 တုၤလၢ 14 န့ၣ် အဝဲဒၣ်ပာ်ဖျါဝဲဒၣ် သိးပဝဲသ့ၣ်တဖၣ် တနံၤအံၤပဆ့ၣ်နီၤန့ၣ် ပကထံၣ်လီၤပသးလၢတၢ်မနုၤလဲၣ်, ပမ့ၢ်ပှၤသ့ၣ်တဖၣ်လၢတတြီတၢ်, အဂ့ၢ်ဒ်လဲၣ် တနံၤအံၤပအိၣ်ဒီးတၢ်တတြီတခါလၢတၢ်မနုၤလဲၣ်, လၢတၢ်အိၣ်ဘူးဒီးကစၢ်ယွၤ, တၢ်မနုၤမးတစိတ်ဝင်စားဘၣ်, တနံၤအံၤတၢ်လၢအကဆွဲဆောင်ပှၤ တအိၣ်နီတခါဘၣ်. သရၣ်မုၣ်စ့ဒိၣ်ထူမီကဲတဲဘၣ် တုၤပမံဒုၣ်တၢ်န့ၣ် ပဘၣ်ဆှီကွံာ် screen time အဃိယဲနာ်က့ တနံၤအံၤတကွၢ်အီၤဖိဘၣ်. အဃိန့ၣ် တဲဒၣ်ဒ်လဲၣ် ဖံလံးပံး အခိၣ် 3 အဆၢဖိ 12, 13 မ့ၢ် တၢ်လၢယမၤန့ၢ်လံတၢ်လံန့ၣ်တမ့ၢ်ဘၣ်. မ့မ့ၢ်တၢ်တမံၤဧိၤယမၤ, ယပာ်သးပ့ၤနီၣ်ယသးလၢတၢ်အိၣ်လၢယလီၢ်ခံ, ဒီးယယူာ်ဃီၤယသးဆူတၢ်အိၣ်လၢယမဲာ်ညါ, ဒီးယဃ့ၢ်သဘျိးဆူတၢ်အပနီၣ်အိၣ်, ဒ်သိးယကန့ၢ်ဘၣ်တၢ်ဘျုးဘၣ်ဃးဒီးယွၤ အတၢ်ကိးထီၣ်ထီလၢ ယ့ၣ်ၡူးခရံာ်အပူၤန့ၣ်လီၤ. တနံၤညါအံၤ တၢ်လဲၤဆူကစၢ်ယွၤအအိၣ် ဒ်တနံၤညါအံၤစီၤပီလူးပာ်ဖျါမ့ၢ်တၢ်ဃ့ၢ်တခါလီၤ. အဃိတနံၤညါအံၤ ပဝဲသ့ၣ်တဖၣ်ပအိၣ်လၢဟီၣ်ခိၣ်ချၢန့ၣ် ပမ့ၢ်ပှၤတတြီတၢ်အဃိ ဟီၣ်ခိၣ်ချၢန့ၣ် ပတဲဝဲဒၣ်မ့ၢ်ဒၣ် training ground, training ground. အဃိန့ၣ် စီၤပီလူးဒိလီၤဝဲဒၣ်ဒ်မ့ၢ်ဒၣ် တၢ်လဲၤတၢ်ဃ့ၢ်တခါ, တုၤပှၤတဂၤဃ့ၢ်တတြီတၢ်န့ၣ် အဝဲကယဲၢ်မ့ၢ်တၢ်လၢအဃၢ, ကယဲၢ်မ့ၢ်တၢ်လၢအကမၤတံာ်တာ်အီၤ, ပတထံၣ်ဘၣ်အဝဲသ့ၣ်ကူဝဲနီတခါ, ကူဒၣ်ဘီမုၢ်ခိ ဘူဘူဖိ အီက့ဖိ ဘူဘူဖိဒီး ခီၣ်ဖံးဖိ ဘူဘူဖိဒီး အဝဲသ့ၣ်ဃ့ၢ်လီၤ, ဃ့ၢ်လီၤတၢ်နၢၤစဲး, Hey, good morning, hey, good တၢ်နၢၤစဲးဒ်န့ၣ်ဘၣ်, ဒီးတကွၢ်က့ၤလီၢ်ခံ လီၢ်ခံမတၤအိၣ်ပှဲၤဂၤလဲၣ်, ပှၤဃ့ၢ်တအိၣ်ဒ်န့ၣ်နီတဂၤ, တၢ်လၢပှၤဃ့ၢ်တၢ်န့ၣ် အဝဲသ့ၣ်ကွၢ်ဒၣ်အမျဉ်းကြောင်းဖိလၢကဘၣ်ဃ့ၢ်ဝဲဒၣ် ဒီးအဝဲသ့ၣ်ကွၢ်ဒၣ်ပှၤလၢကဘၣ်လဲၤကါဝဲဒၣ်တဂၤအိၣ်ဖဲလဲၣ်န့ၣ်လီၤ. အဃိန့ၣ် တနံၤအံၤမ့ၢ်ဒၣ်ပှၤတတြီဒံးတၢ်လၢဟီၣ်ခိၣ်ချၢလီၤ. မ့မ့ၢ်တနံၤအံၤပှၤလၢတတြီတၢ်လၢကစၢ်ယွၤအဂီၢ် နၤဒီးယၤသ့ၣ်တဖၣ်အံၤ, တနံၤညါအံၤ ပဝဲသ့ၣ်တဖၣ် လံာ်စီဆှံတဲဒၣ် တမ့ၢ်လၢပန့ၢ်ဘၣ်ဒံးဘၣ်, ဘၣ်ဆၣ်ပသ့ၣ်ညါလီၤတံၢ် လၢကစၢ်ယွၤကတဲာ်ကတီၤန့ၢ်ပှၤလီၤတံၢ်လၢပကန့ၢ်ဘၣ်လီၤ. အဃိန့ၣ် ပဃ့ၢ်တၢ်ခဲန့ၣ် ပတဃ့ၢ်စ့ၢ်ကီးပှၤအကျဲဘၣ်. ပဃ့ၢ်တၢ်ပကျဲလီၤ. အဃိယတဲထီဘိလီၤစီၤပၤစီၤစီလူးန့ၣ် ကဘၣ်ဃ့ၢ်ဝဲအကျဲ လဲၤဃ့ၢ်လၢစီၤဒၤဝံးအကျဲ, ဟးမၤနီၣ်ဝဲဒၣ်စီၤဒၤဝံးလၢတၢ်မဲာ်ညါ, စီၤဒၤဝံးမ့ၢ်သးဃ့ၢ်တၢ်ဟးနီၣ်ဝဲဒၣ်, ဘၣ်ဆၣ်တမ့ၢ်အကျဲ မံနၢၤနာ်က့ တမ့ၢ်ကမၤန့ၢ်ဆူၣ်ဘၣ်. အဃိပဝဲလၢအဃ့ၢ်သ့ၣ်တဖၣ်အံၤန့ၣ် ပသ့ၣ်ညါကစၢ်ယွၤကတဲာ်ကတီၤန့ၢ်ပှၤတၢ် တပှၤတၢၢ်လီၤ. ပဝဲသ့ၣ်တဖၣ်ပှၤလၢအမၤနၢၤတၢ်အဂီၢ်န့ၣ်လီၤ. အဃိန့ၣ်တဲ ယပာ်ယသး ယမၤန့ၢ်လံတၢ်န့ၣ် တမ့ၢ်ဘၣ်, မ့မ့ၢ်တၢ်တမံၤဧိၤ ယမၤ ယပာ်သးပ့ၤနီၣ်ကွံာ် တၢ်ထံၣ်ဃၢ, တၢ်လၢနဃ့ၢ်တၢ်န့ၣ် နဟးဆိကမိၣ်မ့ၢ်ကမၤယံၤဂ့ၤအီၤ တသ့ဘၣ်. အဃိန့ၣ် နဘၣ်ဃ့ၢ်, ဃ့ၢ်ဘျီမး နဘၣ်ဃ့ၢ်တုၤလၢ နဘၣ်မၤနၢၤတၢ်မး တၢ်တတြီအိၣ်ဝဲဒၣ်န့ၣ်လီၤ. အဃိန့ၣ် ခဲပမ့ၢ်ဟီၣ်ခိၣ်ချၢ ပဝဲပဆ့ၣ်နီၤဖဲခွါဒီး ပမ့ၢ်ပှၤဃ့ၢ်တၢ်သ့ၣ်တဖၣ်, အခီပညီပအိၣ်လၢတၢ်ဒုးတၢ်အီၣ်လီၢ်နၤ ပမ့ၢ်ပှၤဃ့ၢ်တၢ်အဂ့ၤကတၢၢ်သ့ၣ်တဖၣ်လီၤ. အဃိန့ၣ် တနံၤညါအံၤ ပကယူာ်ဃီၤပသးဆူ တၢ်အိၣ်လၢယမဲာ်ညါ, တနံၤညါအံၤတၢ်အိၣ်လၢပမဲာ်ညါ, လံာ်စီဆှံန့ၣ်တဲ တၢ်ကမၤအသးခဲမုၢ်ဆ့ၣ်ပတသ့ၣ်ညါ, ခဲခၢၣ်တစဲးပတသ့ၣ်ညါ, ဘၣ်ဆၣ်ပှၤလၢအဃ့ၢ်တတြီတၢ်အဂ့ၤကတၢၢ်တဂၤဒ်ကဃ့ၢ်လၢလီၢ်ခံတအိၣ်နီတဘျီဘၣ်. အဝဲဒၣ်ကယူာ်ဃီၤဒၣ်တၢ်ဆူမဲာ်ညါ, ဒီးအဝဲဒၣ်ကဃ့ၢ်သဘျိး ဒ်သိးကန့ၢ်ဘၣ်တၢ်ဘျုးဘၣ်ဃးဒီး ကစၢ်ယွၤအတၢ်ကိးထီၣ်လီၤ. အအံၤမ့ၢ်ဝဲဒၣ်လံာ်စီဆှံတဆၢ လၢပကဘၣ်ဒုးဆူၣ်ထီၣ်က့ၤ ကစၢ်အဖိမုၣ်ဖိခွါသ့ၣ်တဖၣ်လၢတၢ်အိၣ်သးခဲအံၤ, ပကတတြီအဂ့ၤကတၢၢ်, ပကမၤသကိးအဂ့ၤကတၢၢ်. ကဲ ပကကွၢ်ဖဲလံာ်ဧ့ၤဘြံၤ အဆၢဖးဒိၣ် 12 အဆၢဖိ 1, 2, လံာ်ဧ့ၤဘြံၤ အဆၢဖးဒိၣ် 12 အဆၢဖိ 1, 2, တနံၤညါအံၤဝဲဒၣ် တဲပဝဲသ့ၣ်တဖၣ်ဒ်လဲၣ်. ကဲ တဲဝဲဒၣ်ဒ်လဲၣ်, မၤသးဒ်န့ၣ်ဒီး ပှၤအုၣ်အသးဂီၢ်မုၢ်ပှဲၤန့ၣ် အိၣ်ဝးတရံးပှၤသရၣ်ဒီး မ်ပဝဲဒၣ်စ့ၢ်ကီး ပာ်လီၤကွံာ်ကယဲၢ်တၢ်အဃၢ တမံၤလၢ်လၢ်. စီၤတနံၤအံၤတၢ်အဃၢအိၣ်ဒီးပှၤ တၢ်အဃၢအိၣ်ဒီးပှၤတမံၤမံၤဧါ. ပာ်လီၤကွံာ် ဒီးလံာ်စီဆှံတဲဝဲဒၣ်ကယဲၢ် သုတၢ်ဘၣ်ယိၣ်ဘၣ်ဘီ ပာ်လီၤကွံာ်အီၤလၢကစၢ်မဲာ်ညါန့ၣ်, တနံၤညါအံၤတၢ်အဃၢလၢအမၤတံာ်တာ်ပှၤ တၢ်ဆိကမိၣ်ဆိကမး ဘၣ်ဃးဒီးတနံၤအံၤဖိဂ့ၤလံၤဂ့ၤ, ဘၣ်ဃးဒီးထံဂ့ၤကီၢ်ဂ့ၤ, ဘၣ်ဃးဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ်ခဲလၢာ်တနံၤအံၤန့ၣ် တဲဝဲဒၣ် လံာ်စီဆှံတဲဝဲဒၣ်လဲၣ်, တနံၤအံၤမ်ပကပာ်လီၤတၢ်အဃၢသ့ၣ်တဖၣ်, ဒီးတၢ်ဒဲးဘးလၢပမၤအီၣ်ညီ အဃိပတံၤသရၣ်ဒိၣ်အဟ့တဲဒၣ်န့ၣ် ပှၤလၢအတၢ်မၤအါန့ၣ် တမၤကမၣ်တၢ်ညီညီဘၣ်. အဃိပတၢ်မၤကဘၣ်အါ, ပတၢ်မၤမံစှၤန့ၣ် ပဆိကမိၣ်တၢ်အၢဂ့ၢ်ချုး, စီၤပၤဒၤဝံးန့ၣ် အဝဲဒၣ်အတၢ်မၤအါခါတဆိကမိၣ်တၢ်အၢဂ့ၢ်ဘၣ်, ဘၣ်ဆၣ်ဖဲပှၤလဲၤထီၣ်တၢ်ဒုးပှၤပာ်တ့ၢ်အီၤအခါမး, အဝဲဒၣ်မၤကမၣ်တၢ်အဃိန့ၣ် တၢ်မၤမံအါကအါမစၢ်, လၢနတၢ်မၤအါအဃိနကမၤကမၣ်တၢ်တအိၣ် အဃိတနံၤအံၤ ပကထံၣ်ဘၣ်ဝဲဒၣ်ဖံးတၢ်မနုၤလဲၣ်, ဒီးတၢ်ဒဲးဘးလၢပမၤအီၣ်ညီ, ဒီးတၢ်ဃ့ၢ်သတြီအိၣ်လၢပမဲာ်ညါ, မ်ပဃ့ၢ်လၢတၢ်သးစူၤတက့ၢ်. ဃ့ၢ်ယသးဒိၣ်ဒၣ်ယဲဒ်တမ့ၢ်အီၤဘၣ်နီၤ, ဒီးတဲမလဲၣ်, ဒီးပှၤလၢအဒုးကဲထီၣ်, ဒီးမၤလၢထီၣ်ပှဲၤထီၣ်ပတၢ်နာ် ယ့ၣ်ၡူးတဂၤန့ၣ်, မ်ပကွၢ်ဃီၤတၢ်ဆူအအိၣ်တက့ၢ်. စီၤတနံၤအံၤပှၤဃ့ၢ်တၢ်, ပှၤခရံာ်ဖိတၢ်ဃ့ၢ်တၢ်န့ၣ် အဖီတၢၣ်န့ၣ် တၢ်ကွၢ်ဆူမတၤအိၣ်လဲၣ်. တၢ်ဘျုးလံ ဘၣ်အံၤ, ယမ့ၢ်ပာ်ထီၣ်တၢ်သိၣ်လိယသးမံလံ, ပထံၣ်ပဖီတၢၣ်လံတမ့ၢ်, ပထံၣ်ပဖီတၢၣ်လံ, ပဖီတၢၣ်န့ၣ်မ့ၢ်တၢ်မနုၤလဲၣ် ယ့ၣ်ၡူး, ပဖီတၢၣ်လၢပမဲာ်ညါလၢပဘၣ်ဃ့ၢ်န့ၣ် မ့ၢ်ဒၣ်ယ့ၣ်ၡူးလီၤ. အဃိသတးပဃ့ၢ်လၢကစၢ်ယ့ၣ်ၡူးန့ၣ် တၢ်လၢအဃၢသ့ၣ်တဖၣ်ဘၣ်မနုၤလဲၣ်, ပာ်လီၤကွံာ်အီၤခဲလၢာ်. တၢ်ဒဲးဘးသ့ၣ်တဖၣ် တမ့ၢ်ထဲသိးယ့ၣ်ၡူးလၢၤဘၣ်. တၢ်မနုၤမးတဂ့ၤထဲသိး ပကစၢ်ယ့ၣ်ၡူးဘၣ်. အဃိန့ၣ် တနံၤအံၤတုၤ ပဖီတၢၣ်မ့ၢ်ယ့ၣ်ၡူးဒီး ပဃ့ၢ်တလိၣ်လၢ ပကဃ့ၢ်ဃၢဃၢဖိ မ့ၢ်ပဃ့ၢ်ပိာ်မၣ်ဖိလဲၣ်, ဃ့ၢ်ချ့ချ့လဲၣ်, ညါစၢ်လါ ဃ့ၢ်ချ့ချ့လီၤ. ညါစၢ်လါမး မ့ၢ်ဃ့ၢ်ချ့ချ့ဒ်အူပှဲၤညါတဘိဒ်ကပိာ်ချ့, ဒ်ဒိစိၤမၤလွါကနဲလွါကနဲလီၤ. အဃိန့ၣ် တနံၤအံၤ မ့ၢ်ယၤလီၤကွၢ်သုသး, ညါစၢ်လါမး မ့ၢ်ဃ့ၢ်ချ့ချ့လၢကစၢ်ခရံာ်အအိၣ်န့ၣ်, တနံၤညါအံၤ ပဝဲသ့ၣ်တဖၣ် မ့ၢ်သရၣ်မူလ့ဒ်ဆိကခိၣ်နီၢ်စၢ်ဒံးနီၤ အဝဲဖှံလီၤန့ၣ်, စီၤမ့ၢ်ယၤကွၢ် တနံၤအံၤ ပဃ့ၢ်ဆူကစၢ်ခရံာ်အိၣ်တၢ်ဃ့ၢ်ဒ်လဲၣ်, ဃ့ၢ်ကွၢ်ထွဲ ဃ့ၢ်ကွၢ်ထွဲ တမ့ၢ်ဒ်န့ၣ်ဘၣ်. အဃိန့ၣ် တနံၤအံၤ မ့ၢ်ယၤကွၢ် တၢ်ဃ့ၢ် လၢပကစၢ်ခရံာ် လၢပကွၢ်ဃီၤတၢ်ဆူအအိၣ်န့ၣ် အဝဲဒၣ် ဒိထူၣ်စုညါ ဒီးပာ်တၢ်မဲာ်ဆှးလၢတၢ်နီတမံၤဘၣ်. တနံၤအံၤ တၢ်ဒိထူၣ်စုညါမ့ၢ်တၢ်မဲာ်ဆှးလီၤ. တၢ်သံလၢထူၣ်စုညါန့ၣ်မ့ၢ်တၢ်သံသူၣ်သပှီၤ. ဘၣ်ဆၣ်ကစၢ်ခရံာ်အဝဲဒၣ်ဒိဝဲဒၣ်ထူၣ်စုညါ, ဒီးတူၢ်တၢ်လၢပဝဲသ့ၣ်တဖၣ်ပဂီၢ်ခဲအံၤန့ၣ် တၢ်မဲာ်ဆှးသ့ၣ်တဖၣ်လၢအဝဲဒၣ်ကတူၢ်ဝဲန့ၣ် တဲဝဲဒၣ်ဒ်လဲၣ် လၢတၢ်သးခုအအိၣ် ပာ်လီၤအသးလၢအမဲာ်ညါအဃိ, သ့ၣ်ညါဝဲဒၣ် အဝဲမ့ၢ်တူၢ်တၢ်န့ၣ်ဒ်မ့ၢ်တၢ်မဲာ်ဆှးလီၤ. ဘၣ်ဆၣ်အဝဲထံၣ်ဆိဃာ်ဒီးမတၤလဲၣ်, အဲၣ်လီၤလါထူၣ်ဖျဲးလံနၤဧၢ, ညါအံၤနီၤထူၣ်ဖျဲးလံနၤဧၢ, သရၣ်မုၣ်လၢကမူထူၣ်ဖျဲးလံ, ကစၢ်ခရံာ်န့ၣ် တကပၤတၢ်တူၢ်, တကပၤတၢ်တူၢ်, ကဘၣ်တူၢ်ထူၣ်စုညါတၢ်မဲာ်ဆှး ဘၣ်ဆၣ်အဝဲဒၣ်ထံၣ်မှံဝဲဒၣ်မတၤထူၣ်ဖျဲးလံလဲၣ်, လၢန့ၣ်အဲၣ်ထူးတီၤထူၣ်ဖျဲးလံ, လၢန့ၣ်ထူၣ်ဖျဲးလံအဃိန့ၣ်, တနံၤညါအံၤ ပဝဲသ့ၣ်တဖၣ် ကစၢ်ခရံာ်အဝဲဒၣ် ထံၣ်ဆိဃာ်နတၢ်ထူၣ်ဖျဲးန့ၣ် အဝဲဒၣ်တူၢ်ဘၣ်ခဲလၢာ်န့ၣ် အဝဲဒၣ်တူၢ်ဝဲဒၣ်လၢတၢ်သးခုဒီးတကးဒံးဘၣ်တဲဒၣ်မလဲၣ်, ဒီးဆ့ၣ်နီၤဝဲလၢယွၤအလီၢ်ပစိာ်စုထွဲတခီလီၤ. အဃိတနံၤညါအံၤ အဝဲဒၣ်ထံၣ်မှံဆိဃာ်ဒၣ်တၢ်တခါအံၤမ့ၢ်ဝံၤန့ၣ် အဝဲကအိၣ်လၢလီၢ်ပစိာ်စုထွဲစိၤ, ပဝဲလၢအမ့ၢ်ခရံာ်ဖိလၢအိၣ်လၢယွၤအပူၤသ့ၣ်တဖၣ် ပအိၣ်ဘၣ်လၢမတၤအကပၤလဲၣ်. ကစၢ်ယွၤအကပၤလီၤ. ယဲဒ်တဆ့ၣ်နီၤတၢ်မိၣ်ဆ့ၣ်နီၤဘူးဃီယသးလၢကစၢ်ယွၤအပၢ်တဘျီ, သုတအဲၣ်ဒိးဆ့ၣ်နီၤဧါ. အဆ့တမ့ၢ်တလၢဘၣ်န့ၣ် မၤစ့ၢ်ကီးခးမ့ၢ်မ့ၢ်ဖိ, တၢ်မိၣ်ဆ့ၣ်နီၤဘူးဃီယသးလၢကစၢ်ယွၤအကပၤတဘျီ, အဂ့ၢ်ဒ်လဲၣ်. ပဝဲသ့ၣ်တဖၣ် ပမ့ၢ်ထံၣ်ဒီးပှၤမံၤဟူသၣ်ဖျါသ့ၣ်တဖၣ်န့ၣ်, မၤကသရၣ်တဂၤတဲ မျိုးကြီးဟဲ, စၣ်ပံဟဲ သးဆ့ၣ်နီၤပသ့ၣ်လၢအကပၤန့ၣ် ပှၤထံဒိၣ်တလးမ့ၢ်အိၣ်ဘၣ်ထံအတအိၣ်ဘၣ်ထံအသး သးဆ့ၣ်နီၤလၢအကပၤန့ၣ် တၢ်မုာ်ဘၣ်သးအီၤ. အဃိပညါဖီပူၤသ့မိၢ် အပုၢ်ဒ့မုၣ်လၢမ့ၢ်ညါဝါစၢ် အဝဲဒၣ်န့ၣ် ဘၣ်ဝဲဒၣ်ကလံၤ ကဘၣ်အိၣ်ကသံၣ် ဂီၤခီတဘျီ ဟါခီတဘျီ ဂီၤခီတဘျီ ဟါခီတဘျီ, ဒီးအပဝဲၢ်န့ၣ် ဘၣ်ဒုးသ့ၣ်နီၣ်ထီဘိလီၤ ပုၢ်ဒ့မုၣ်ဧၢ နအိၣ်ဝံၤလံဧါ, အဝံၤလံ, နဘၣ်အိၣ်လီၤ ပျဲတဖျၢၣ်, ဘၣ်ဆၣ်တဟါန့ၣ် သးသံကွၢ် နအိၣ်ကသံၣ်ဝံၤဧါ, တဲတအိၣ်ဘၣ်ကသံၣ်ဒံးဧါ, နအိၣ်လၢပျၢၤ သးအိၣ်လၢကၠီတွဲ, နလဲၤမၤတၢ်, သးကွၢ်လါထီၣ်ဝါသးဝံၤဒီး အီ တနံၤညါအံၤ, တနံၤညါအံၤ မ့ၢ်နၢ်ဟူဘၣ်လါထီၣ်ဝါသးဝံၤဒီး တလိၣ်ကသံၣ်ဖီဘၢ, အဃိန့ၣ် တနံၤညါအံၤမ့ၢ်နထံၣ်လၢကစၢ်ယွၤ လၢအတူၢ်တၢ်လၢနဂီၢ်, ဒီးညိကွံာ်တၢ်ခဲလၢာ်ဒီးမၤထူၣ်ဖျဲးနၤ, ဖဲနဃ့ၢ်တၢ်န့ၣ်, ဟဲ ယဃ့ၢ်တၢ်ခဲအံၤန့ၣ် တမ့ၢ်လၢယဂီၢ်ဘၣ်ဧၢ, လၢတဂ့ၤ ကစၢ်ခရံာ်လၢအညိကွံာ်တၢ်ခဲလၢာ်ဒီးအိၣ်လၢယမဲာ်ညါ, အဃိန့ၣ် ယဃ့ၢ်တၢ်ခဲလၢာ် ယပာ်တ့ၢ်ကဲ ပှၤတဲတၢ်မနုၤဂ့ၤတၢ်မနုၤဂ့ၤ, ယပာ်တ့ၢ်အီၤကဲအဂ့ၢ်ဒ်လဲၣ် ယဖီတၢၣ်န့ၣ်မ့ၢ်ဒၣ်ခရံာ်လီၤ. အဃိန့ၣ် ပှၤအုၣ်အသးအါဂၤဃ့ၢ်တ့ၢ်ဝဲဒၣ်လံ. အဃိပဝဲသ့ၣ်တဖၣ် ပကတူၢ်ဆါပသး ဒီးပကတူၢ်ဆူပသး, ဒီးပကက့ၤဧါ, သုတမ့ၢ်တၢ်ဒ်န့ၣ်တဂ့ၤ. မ်ပကဒိၣ်တုာ်ခိၣ်ပှဲၤလၢတၢ်ဃ့ၢ် လၢတၢ်ကွၢ်ဃီ, အဃိဒီးတနံၤမုၢ်ကတၢ်နၢ်ဟူလၢ ပကဘၣ်ဒိၣ်တုာ်ခိၣ်ပှဲၤအသိးန့ၣ် တၢ်ကွၢ်စ့ၢ်ကီး မ့ၢ်တၢ်အရ့ဒိၣ်ဒိၣ်မးန့ၣ်လီၤ. အဃိန့ၣ် တနံၤအံၤ 1 တံၤမသ့း အဆၢဒိၣ် 4 အဆၢဖိ 7, 8 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ပတၢ်သိၣ်လိသရၣ်မုၣ်သီတဂၤကတဲာ်ကတီၤဃာ်အသးလံ. အဃိသတး ပကဖးလီၤအံၤတဆၢ, ဒီးတၢ်သံကွၢ်မ့ၢ်အိၣ်ဒီး သံကွၢ်သကိး, မ့ၢ်လိၣ်တဆံးဆံး, မ့ၢ်လိၣ်ဘၣ်ဖုးတဆံးဆံး, ပဝဲသ့ၣ်တဖၣ်ပဟံးန့ၢ်အါထီၣ်လံာ်စီဆှံတၢ်မ့ၢ်တၢ်သ့ၣ်တဖၣ်. 1 တံၤမသ့း အဆၢဒိၣ် 4 အဆၢဖိ 7 ဒီး 8 န့ၣ် ပမ့ၢ်ထံၣ်လံာ်စီဆှံတဲဝဲဒၣ်ဒ်လဲၣ်, ကဲပဖးသကိး. အဂ့ၢ်ဒ်အံၤ, တၢ်သိၣ်လိနီၢ်ခိ မ့ၢ်အအိၣ်ဒီးအဘျုးအဖှိၣ်တစဲးစဲးလီၤ. မ့မ့ၢ်တၢ်ယူးယီၣ်ယွၤန့ၣ် အိၣ်ဒီးတၢ်စံးပာ်ဘၣ်ဃးဒီးအအံၤတဃၣ်, ဒီးခဲကိာ်တဃၣ်သတးဒီး အိၣ်ဒီးအဘျုးအဖှိၣ်လၢတၢ်ခဲလၢာ်အဂီၢ်လီၤ. ပှၤလၢအလဲၤထီၣ်မုၢ်ဖုးသ့ၣ်တၢ် ဟဲက့ၤမၤအီၣ်ကိာ် အတၢ်ကဲဘျုးကဲဖှိၣ်, ဒီးတနံၤအံၤတၢ်သိၣ်လိဝဲ သိၣ်လိအဝဲၢ်မွေးမြူရေး ငါးမွေးမြူရေး တၢ်ကဲဘျုးကဲဖှိၣ်, အဃိဟီၣ်ခိၣ်တၢ်သိၣ်လိမးမ့ၢ်ကဲဘျုးကဲဖှိၣ်ထဲအံၤန့ၣ်, တနံၤအံၤ မ့မ့ၢ်တၢ်ယူးယီၣ်ယွၤ တၢ်အိၣ်လၢကစၢ်အတၢ်ပၢတၢ်ဆှၢအပူၤ, တၢ်မၤလိကစၢ်အလုၢ်အထါအံၤန့ၣ် တဲဝဲဒၣ်ကဲဘျုးဝဲဒၣ်ပှဲၤဃာ်လဲၣ်. ခဲအံၤတဃၣ်လၢကဲဘျုး, ခဲကိာ်တဃၣ်အဂီၢ်လၢဘၣ်မနုၤလဲၣ်, မ့ၢ်တၢ်လၢတၢ်ပှဲၤလၢကစၢ်အကလုၢ်ကထါအံၤလၢပှၤလၢအမၤလိအီၤအဂီၢ်န့ၣ်လီၤ. အဃိန့ၣ်တနံၤညါအံၤ ပဝဲသ့ၣ်တဖၣ် တၢ်အိၣ်မူ ဒီးပအိၣ်လၢကစၢ်ယွၤအမဲာ်ညါအံၤန့ၣ် မ့ၢ်တၢ်လၢအကဲဘျုးကဲဖှိၣ်ဒိၣ်မး လၢအိၣ်ဒီးအာမခံချက်လီၤတံၢ်လီၤဆဲးန့ၣ်လီၤ. အဃိန့ၣ် ပကွၢ်ဖဲ 2 ပ့းတရူး 3:14 အီၤတဲပှၤဒ်လဲၣ်. 2 ပ့းတရူး 3:14 န့ၣ် အဝဲဒၣ်သိၣ်လိပဝဲသ့ၣ်တဖၣ်ဒ်လဲၣ်. တဲလဲၣ်, မၤသးဒ်န့ၣ်ဒီး ပှၤလၢတၢ်အဲၣ်အီၤသ့ၣ်ဧၢ, မ့ၢ်သုကွၢ်လၢ်တၢ်တဖၣ်အကျဲဒီး ကျဲးစၢးလၢအကထံၣ်န့ၢ်သု လၢ သုတမဲာ်သူမဲာ်ဂီၤဘၣ်, ဒီးတသံၣ်သုတမီၢ်ကျၢ်ဘၣ်. အခီပညီန့ၣ် တနံၤညါအံၤ တၢ်လၢမဲာ်သူမဲာ်ဂီၤသံၣ်သူမီၢ်ကျၢ်န့ၣ် မ့ၢ်တၢ်လၢအတဂ့ၤ, ဒီးမ့ၢ်တၢ်လၢအဟးဂီၤ, မ့ၢ်တၢ်လၢအအိၣ်ဒီးအကူၣ်အၢသီသ့ၣ်တဖၣ်လီၤ. ဘၣ်ဆၣ်ပဝဲလၢအမ့ၢ်ပှၤလၢကစၢ်ယွၤအဲၣ်အီၤသ့ၣ်တဖၣ် ပကကျဲးစၢးတၢ်, ဒီးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ဒ်လံာ်ယိၤဟၣ်အဆၢဖးဒိၣ် 15 1 တုၤလၢ 8 န့ၣ်သိၣ်လိပှၤ ဒ့ ဘၣ်စဲဘူးဒီးထူၣ်မိၢ်ပှၢ်လီၤ. ဒ့တစဲဘူးဒီးထူၣ်မိၢ်ပှၢ်န့ၣ် သးထီၣ်တသ့ဘၣ်အသိးန့ၣ် မ့တမ့ၢ်လၢယၤဘၣ်ဒီး သုမၤတၢ်တသ့နီတမံၤ. သုမ့ၢ်အိၣ်လၢယပူၤ ဒီးယကလုၢ်ကထါမ့ၢ်အိၣ်လၢသုပူၤ. စံးဒီးတဟါညါအံၤ တနံၤအံၤလံာ်စီဆှံတဆၢ ယသ့ၣ်တမီၤစၢ် မဲာ်ညါယဖးကစၢ်ယွၤတသိၣ်လိအနီၢ်လီၤ, ယဲယဖးလီၤ. ဒီးသုမ့ၢ်အိၣ်လၢယပူၤ ဒီးတၢ်အီၣ်တၢ်အီမ့ၢ်အိၣ်လၢယဟၢဖၢပူၤန့ၣ် အုၣ်မးတၢ်မၤသံလါစၢ်မံၤ မ့ၢ်ဘၣ်. မဲာ်ညါယဆိကမိၣ်ဒ်လီၤ. ဘၣ်ဆၣ်တနံၤအံၤယကဒုးတၢ်ယဖး အိ စဲဃဲၤ တနံၤညါအံၤမးလံာ်စီဆှံတဆၢဟဲလၢထီၣ်ပှဲၤထီၣ်က့ၤလီၤ. သုမ့ၢ်အိၣ်လၢယပူၤ ဒီး နအိၣ်လၢတၢ်ဒုးတၢ်အီၣ်ပူၤဒၣ် နအီၣ်တၢ်ကသ့ဧါ, နအီၣ်တၢ်တၢ်မနုၤလဲၣ်. ကစၢ်ယွၤအကလုၢ်ကထါဘျီတၢ် ဘျီတနံၤအံၤ သ့အဲၣ်ဒိးဃ့တၢ်မနုၤလဲၣ်. ကစၢ်ယွၤတစ့စ့နီတခါ, မ်ဃ့အီၤလၢအဘၣ်နီၤ, နဃ့ဒ်သိးမုၢ်ကတၢၢ် တယၤသးအလၢ်လီၤဖျုဒ်န့ၣ်စ့ၢ်ဒ် ယဲနာ်က့ ယနၢ်ပူလီၤတနံၤအံၤလီၤ. အဃိန့ၣ် တုၤသုအိၣ်လၢယပူၤဒီးယကလုၢ်ကထါအိၣ်လၢသုပူၤလီၤဘၣ်န့ၣ် ဖဲဒၣ်သုသး သုဃ့တၢ်ဒီးသုကန့ၢ်တၢ်န့ၣ်လီၤ. အဃိန့ၣ် တၢ်လံာ်စီဆှံလၢခံကတၢၢ်တဆၢလီၤ. 1 ယိၤဟၣ်အဆၢဒိၣ် 2 အဆၢဖိ 6 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. 1 ယိၤဟၣ်အဆၢဒိၣ် 2 အဆၢဖိ 6, 1 ယိၤဟၣ်အဆၢဒိၣ် 2 အဆၢဖိ 6 တဲလဲၣ်, ပှၤလၢအစံးဝဲ, ယအိၣ်ယဆိးလၢအပူၤန့ၣ်ဒီး ဒ်အဝဲဒၣ်လဲၤတၢ်အသိး, အကစၢ်ဒၣ်ဝဲဂ့ၤလဲၤစ့ၢ်ကီးတၢ်ဒ်န့ၣ်အသိးလီၤ. အခီပညီန့ၣ် တနံၤညါအံၤ ပဝဲလၢအတဲပအိၣ်လၢခရံာ်အပူၤန့ၣ် ဒ်ခရံာ်လဲၤတၢ်အသိးဘၣ်မလဲၣ်, နဘၣ်လဲၤတၢ်ဒ်န့ၣ်အသိးလီၤ. အဃိပဝဲသ့ၣ်တဖၣ် လံာ်စီဆှံဒုးအိၣ်အါဆၢမး လၢပလီၤဂာ်ဒီးခရံာ်သးကသ့အဂီၢ်န့ၣ် လက်ဆောင် bonus extra လၢပမ့ၢ်သူဝဲဒၣ်အခဲန့ၣ် 2 ကရံၣ်သူး 3:18 လီၤ. ဒီးဘၣ်လီၤ. 2 ကရံၣ်သူး 3:18 တဲဝဲဒၣ်ဒ်လဲၣ်, လံာ်စီဆှံတဆၢယဖးပျီမးပျီဒီး ယမ့ၢ်ဖးလံာ်စီဆှံတဆၢအံၤန့ၣ် ယတထံၣ်လီၤယသးလၢယမ့ၢ်လၢပှၤနါစိၤ ပှၤဘါယလးဖိ, ယထံၣ်လီၤယသးလၢယမ့ၢ်ဒၣ် ကစၢ်အဖိတံၢ်နီၢ်န့ၣ်လီၤ. အဃိသတးန့ၣ် 2 ကရံၣ်သူး 3 အဆၢဖိ 18 တဲဒၣ်ဒ်လဲၣ်, မ့မ့ၢ်ပဝဲဒၣ်ခဲလၢာ်အံၤ စရီအိၣ်တ့ၢ်နီတဂၤဘၣ်နီၤ, ဒီးတဲလဲၣ်, ပမဲာ်တကလၢၤမၢဘၣ်ဒီး ပကွၢ်ကစၢ်အလၤကပီၤ ဒ်လၢမဲာ်ထံကလၤအပူၤအသိးတသးဒီး, ပဘၣ်တၢ်လဲလိာ်ပသးဆူတၢ်အက့ၢ်အဂီၤတမံၤဃီ. အခီပညီန့ၣ်တနံၤအံၤ ဖဲပအိၣ်မူလၢဟီၣ်ခိၣ်အခါန့ၣ် ပမ့ၢ်ဒ်ဟီၣ်ခိၣ်က့ၢ်ဂီၤအခါန့ၣ် ပဝဲသ့ၣ်တဖၣ်ပထံၣ်ဘၣ်ကစၢ်ယွၤ ဖျါဒ်သိးလၢမဲာ်ထံကလၤလီၤ. ဖျါဒ်သိးလၢမဲာ်ထံ ဘၣ်ဆၣ်တုၤကစၢ်ခရံာ်ပှ့ၤက့ၤပှၤ ဒီးလဲလိာ်က့ၤပှၤလၢပမ့ၢ်တမံၤဃီဒီးယွၤအဖိမုၣ်ပှၤမူခိၣ်ဘီမုၢ်ဖိဖိသ့ၣ်တဖၣ်အံၤဒ်န့ၣ် တနံၤအံၤပအိၣ်မူလၢဟီၣ်ခိၣ်နာ်က့တဲဒၣ်ဒ်လဲၣ်, ဘၣ်တၢ်လဲလိာ်ပသးဆူ အက့ၢ်အဂီၤတမံၤဃီအံၤ လၢတၢ်လၤကပီၤဆူ တၢ်လၤကပီၤ, တၢ်လၤကပီၤမးခံဘျီနီၤ, တၢ်လၤကပီၤဆူ တၢ်လၤကပီၤ ဒ်လၢကစၢ်အသးအသိးန့ၣ်လီၤ. တနံၤညါအံၤပဝဲသ့ၣ်တဖၣ် ပကဒိးန့ၢ်ဝဲဒၣ်တၢ်လၤကပီၤသ့ၣ်တဖၣ် ခံကထြၢ ခီဖျိလၢ ယွၤအသး ခရံာ်အသးအံၤ အိၣ်လၢပပူၤအဃိန့ၣ် ပကမ့ၢ်တၢ်တမံၤဃီဒီးပှၤမူခိၣ်ဖိ လၢခရံာ်အသးပၢတၢ်လၢပပူၤ, ဒီးပကန့ၢ်တၢ်လၤကပီၤဆူ တၢ်လၤကပီၤလၢကစၢ်ယွၤဘၣ်အသးန့ၣ်လီၤ. အဃိတနံၤအံၤမ့ၢ်ပဒိၣ်ထီၣ်လၢကစၢ်အကလုၢ်ကထါအဂီၢ်န့ၣ် ယွၤအကလုၢ်ကထါသိၣ်လိပှၤလီၤတံၢ်လီၤဆဲး, တၢ, တၢ်နၢ်ဟူကစၢ်အကလုၢ်ကထါလၢအိၣ်ဒီးတၢ်မူထွဲ, တၢ်ဃ့ၢ်သတြီၤလၢအိၣ်ဒီးထံၣ်စိဖီတၢၣ်လၢအမ့ၢ်ခရံာ်, ဒီးဒ်ပကွၢ်လိခရံာ်ဒီးမူအသိးန့ၣ် ပကဘၣ်ထွဲဒီးဒ်ခရံာ်အဒိၣ်ကတၢၢ်, ခရံာ်ဖိအတၢ်လၢတၢ်ပှဲၤန့ၣ်မ့ၢ်တၢ်မနုၤအသးအိၣ်လၢအပူၤလဲၣ်. ခရံာ်အသးအိၣ်လၢအပူၤဒီးမ့ၢ်တၢ်တမံၤဃီဒီးမတၤလဲၣ်. ခရံာ်ဒီးတၢ်လၤကပီၤ တၢ်လၤကပီၤလၢပှၤလၢခရံာ်အသးအိၣ်လၢအပူၤန့ၣ် ယွၤဒုးလၢထီၣ်ပှဲၤထီၣ်လီၤ. ပကဘၣ်သကိးအၤမ့ၣ်, အၤမ့ၣ်. အဂ့ၢ်ဒ်လဲၣ်, တၢ်ဒိၣ်တုာ်ခိၣ်ပှဲၤလၢကစၢ်ယွၤအပူၤန့ၣ် မ့ၢ်တၢ်တနံၤအံၤလၢလံာ်စီဆှံပာ်ဖျါဝဲဒၣ်လီၤ. ပမ့မ့ၢ်ဆံးဆံးဖိလၢနီၢ်ခိဘၣ်ဆၣ်, ပမ့မ့ၢ်ပှၤအိၣ်ဆူၣ်အိၣ်ဆါလၢလီၢ်ခိဘၣ်ဆၣ်, တနံၤအံၤလၢနီၢ်သးတၢ်လၢတၢ်ပှဲၤအီၤ လံာ်စီဆှံသိၣ်လိပှၤလီၤတံၢ်လီၤဆဲးလံအဃိန့ၣ် ပသးခုလၢပအိၣ်ဒီးကစၢ်ကလုၢ်ကထါ လၢဒုးလၢဒုးပှဲၤပှၤ လၢပကဒိၣ်ထီၣ်လၢတၢ်နာ် ဒီးဂ့ၤထီၣ်လၢတၢ်ယူးယီၣ်ပာ်ကဲပကစၢ်ယွၤ ဒ်ကစၢ်ကလုၢ်ကထါဒီး လၢထီၣ်ပှဲၤထီၣ်လၢသးတမံၤဃီလၢခရံာ်, ဒီးပကမၤန့ၢ်တၢ်လၤကပီၤဆူတၢ်လၤကပီၤန့ၣ်တက့ၢ်. တၢ်ဘျုးလီၤ. တၢ်ဘျုးလီၤ. ပစံးဘျုးဘၣ်က့ၤပသရၣ်ဒိၣ် လၢတနံၤညါအံၤ လၢတၢ်ဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါန့ၣ်ဒီး ယနာ်သပှၢ်ကတၢၢ်လၢ ကကဲထီၣ်က့ၤအသးတၢ်ဂံၢ်တၢ်ဘါလၢပဝဲကိးဒံနီၢ်ဂၤဒဲးအဂီၢ်န့ၣ်လီၤ. အခဲအံၤ ပကလဲၤကဒီးလၢတၢ်မၤလိ အဆၢကတီၢ်အသီကဒီးတကတီၢ်လီၤ. စးထီၣ်လၢပနၣ်ရံၣ် 10 တချုးပလဲၤလၢတၢ်သိၣ်လိဒံးဘၣ်ဒီး တနံၤညါအံၤလၢပသရၣ်ဒိၣ်အတၢ်ဟ့ၣ်ခီဟ့ၣ်နီၤအပူၤန့ၣ် တၢ်သံကွၢ်မ့ၢ်အိၣ်ဒီးပသံကွၢ်အီၤသ့န့ၣ်လီၤ. တၢ်သံကွၢ်အိၣ်တမံၤမံၤဧါ. တၢ်သံကွၢ်မ့ၢ်တအိၣ်ဘၣ်ဒီး ခဲအံၤ ပက့ၤလီၤက့ၤတၢ်ဆၢကတီၢ်လၢ သရၣ်မုၣ်မူလ့, သရၣ်မုၣ်ရှ့အါ လၢတနံၤညါအံၤ လၢတၢ်ဟ့ၣ်ခီဟ့ၣ်နီၤပှၤ တၢ်သိၣ်လိ လၢတဆၢကတီၢ်အပူၤ လၢပသရၣ်မုၣ်စုပူၤလၢလၢပှဲၤပှဲၤန့ၣ်လီၤ. လၢအဆိန့ၣ် ပကလဲၤဆိလၢတၢ်ထုကဖၣ်. တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးနၤလၢနဆိၣ်ဂ့ၤပှၤ လၢနဟ့ၣ်ပဝဲကိးဂၤဒဲး လၢတၢ်ဆၢကတီၢ် တၢ်ခွဲးတၢ်ယာ် တၢ်သဘျ့လၢလၢပှဲၤပှဲၤ အဒိၣ်ကတၢၢ် နပာ်မူပှၤ နနာ်န့ၢ်ပှၤ ဒီးလၢတၢ်ဝဲန့ၣ်အဖီခိၣ်န့ၣ် နဟ့ၣ်ပဝဲကိးဂၤဒဲးလၢတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢအကၢကီၢ်ဒီးပှၤအဃိ တၢ်ဘျုးဒိၣ်မးန့ၣ်လီၤ. ကတီၢ်ဒီးနၣ်ရံၣ်အံၤ မ့ၢ်ဒၣ်ပကမၤလိသကိး တၢ်လၢပကြၢးမၤလိအီၤသ့ၣ်တဖၣ်, ဒီးအဒိၣ်ကတၢၢ်ဒုဒီး တၢ်လၢကကျၢၢ်တံၢ်ပှၤန့ၣ် မ့ၢ်ဒၣ်ယွၤအကလုၢ်ကထါတၢ်မ့ၢ်တၢ်တီ လၢကိးနံၤဒဲးပဘၣ်ဖးအီၤ, လၢကိးနံၤဒဲးပဘၣ်သန့ၤပသး, အဃိဒီးကစၢ်ဧၢ, ဆိၣ်ဂ့ၤပှၤ တၢ်ဆၢကတီၢ်လၢအိၣ်လီၤတဲာ်ခဲလၢာ် ပဒိးပၢဒိးအးလီၤပသးဆူနၤ, ခီဖျိထဲလၢနဖိခွါယ့ၣ်ၡူးခရံာ်မံၤ ပဃ့ကညးနၤ ပကွဲမုာ်နၤလီၤတၢ်အဲၣ်ပၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. လၢအဆိန့ၣ် ယစံးဘျုးကစၢ်ယွၤအဘျုးဖးဒိၣ်မး, ယတဆိကမိၣ်စ့ၢ်ကီးလၢ တၢ်ဆၢကတီၢ်ဒ်သိးအံၤ ယကမၤန့ၢ်ဘၣ်ဘၣ်. ဘၣ်ဆၣ်ယဃ့ကညးဘၣ်မိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်လၢ ယတမၤဘၣ် hand out ဘၣ်ဘၣ်နီၤ, အဃိသတးဒီး ဝံသးစူၤဘၣ်ယၤစ့ၢ်ကီးန့ၣ်တက့ၢ်. ဒီးလၢတၢ်အံၤအဖီခိၣ်ဒီး ယကတဲအီၤရှဲရှဲဖိဘၣ်နီၤ, ပကမၤလိသကိးအီၤရှဲရှဲဖိ လၢ ဒ်ပနၢ်ပၢၢ်အီၤသ့အသိးဘၣ်နီၤ. ဒီးအဆိဒုဒီးဒ်အံၤလီၤ. ယတၢ်ဂံၢ်စၢ်ဘါစၢ်အိၣ်တခါယၤန့ၣ် ပှၤမ့ၢ်ကိးယမံၤလၢ ညါမူလ့, သရၣ်မုၣ်မူလ့ဒ်န့ၣ်, မးမူလ့ ယကၢ် ယဘၣ်ယသးအါ, ပှၤမ့ၢ်ကိးယမံၤအနီၢ်ကီၢ်န့ၣ် ယတသ့ကၢ်ဘၣ်, ယတသ့ကၢ်ဒီး ယမံၤအနီၢ်ကီၢ်န့ၣ် မူစှံအါန့ၣ် အဝဲအခီပညီန့ၣ် လၢယဂီၢ်ဃၢဒိၣ်မးဘၣ်, ယခံစားဘၣ်ဒ်န့ၣ်, ယဖုလၢအဝဲဟ့ၣ်တ့ၢ်ယၤ, ယဖုန့ၣ်မ့ၢ်ဝဲဒၣ် Crone အါမ့ၢ်နီၤ, Elizabeth အါ Crone အါ, ဒီးအလံၤမုၣ်အီၤန့ၣ် မူၡံအါ ဆိုတော့ ဖဲန့ၣ်န့ၣ် လၢယဒီပုၢ်ဝဲၢ်အကျါန့ၣ် ယၤန့ၣ် ယမံၤန့ၣ်အါပာ်လီၤတဂၤလီၤ, ပှၤအဂၤန့ၣ်အါတပာ်ဘၣ်. ဒီးဖဲန့ၣ် ယတဲယပၢ်န့ၣ်နီၤ, ယဖုန့ၣ်, ယတဲအီၤ ပၢ်နဘၣ်မူခိၣ်လၢနဘၣ်ယူၤန့ၢ်ယမံၤဒ်န့ၣ်လဲၣ် ယတကၢ်ဘၣ်. ဒီးအဝဲတဲ နကဘၣ်ကဲထီၣ်ပှၤတဂၤလၢအမူဒီး အိၣ်စီအိၣ်ဆှံဒီးတမ့ၢ်ထဲနၤတဂၤ, ကဘၣ်မ့ၢ်လၢပှၤအါဂၤအဂီၢ်, အများအတွက် ပေါ့နော်. ဖဲန့ၣ်န့ၣ် ယကနၣ်ယမံၤန့ၣ် လၢယဂီၢ်န့ၣ်ဃၢဘၣ်ယၤ, ယတသ့ကၢ်ဘၣ်, ယတသ့ကၢ်ဘၣ်. ဒီးထီဘိန့ၣ် ယမ့ၢ်မၤလိတၢ် တၢ်နမၤလိတၢ်န့ၣ် ပှၤကိးလီၤနမံၤအနီၢ်ကီၢ်လီၤန့ၣ်, ဆိုတော့ နမံၤအနီၢ်ကီၢ်ဝဲန့ၣ် ပှၤမ့ၢ်သူတဘျီလၢ်လၢ်န့ၣ် လၢယဂီၢ်န့ၣ်မၤသးဒ်သိးယခံစားဘၣ် depression တခါပေါ့နော်, ဒ်သိးလၢ ယကဘၣ်အိၣ်မူ တမ့ၢ်ထဲယဂီၢ်ဘၣ်, ကဘၣ်မ့ၢ်ပှၤအါဂၤအဂီၢ်, ဝံၤဒီးကဘၣ်အိၣ်မူစီစီဆှံဆှံ, တၢ်ဝဲန့ၣ်တမ့ၢ်တၢ်လၢအညီဘၣ်ပေါ့နော်, အဝဲန့ၣ်မ့ၢ်တၢ်တခါ, ဝံၤဒီးတယံာ်ဘၣ်, ယမၤလိတၢ်လၢ online အဖီခိၣ်လၢဘၣ်ဃးလီၤ care and counseling, အဝဲန့ၣ်န့ၣ် ယမၤလိအခါန့ၣ် ဒ်သိးလၢ certificate အန့ၣ်ဒ်န့ၣ် ယတမၤလိနီတဘျီဘၣ်, အိၣ်လီၤလၢယဟးထီၣ်တၢ်မၤလိလၢ free, အန့ၣ်န့ၣ် ယနုာ်လီၤ ဒီးယမၤလိမၤဒိး, ဒီးဖဲန့ၣ်န့ၣ် တယံာ်ဘၣ်ပေါ့နော်, လါ October အသီ 10 ဝဲန့ၣ် ယပာ်လီၤယသးလၢယကမၤလိအါထီၣ်ဘၣ်ဃးလၢ subject ဝဲန့ၣ် လၢယအဲၣ်ဒိးမၤန့ၢ် certificate ကကနနပေါ့နော်, လၢတၢ်ဝဲန့ၣ်အဖီခိၣ်, ဒီးဖဲန့ၣ်န့ၣ် ယဘါထုကဖၣ်လၢကစၢ်ယွၤအအိၣ် ဒီးယဃ့တၢ်လၢကစၢ်ယွၤအအိၣ်, ဒီးယတဲကစၢ်ယွၤ ယအဲၣ်ဒိးဘီယသး, ယအဲၣ်ဒိးဘီယသး ဘၣ်ဆၣ်လၢယဟဲဒီးပမၤလိတၢ်လံာ်စီဆှံတဘျီလၢပမိၢ်သ့ၣ်တဖၣ် လၢဘၣ်ဃးလၢ ပှၤတဂၤန့ၣ် အတၢ်အိၣ်မူ ကအဲၣ်ဒိးလဲလိာ်သးအဂီၢ်န့ၣ် အနီၢ်ကစၢ်န့ၣ် ကဘၣ်လဲလိာ်အသးဝဲန့ၣ် သးလၢအလဲလိာ်ဝဲန့ၣ် မ့ၢ်အိၣ်လၢအပူၤမးန့ၣ် အဝဲလဲလိာ်အသးကသ့မ့ၢ်နီၤ. ဒ်သိးစီၤစၣ်ဃဲသ့ၣ်အတၢ်အိၣ်မူ ဒၣ်လဲာ်န့ၣ် ပှၤတထံၣ်လၢ တၢ်ခူသူၣ်ပှၤတထံၣ်ဘၣ်ဆၣ် လၢအသးအခီၣ်ရှ့ၣ်န့ၣ် အဝဲဆၢထံၣ်ဘၣ်ခရံာ်ဘၣ်. သးအခီၣ်ရှ့ၣ်ဝဲန့ၣ်အိၣ်လၢအပူၤဆၢကတီၢ်န့ၣ် ကစၢ်ခရံာ်သ့ၣ်ညါ ဘျီဃီန့ၣ်ထံၣ်လိာ်အသးဒီးကစၢ်ခရံာ်ဒီးတၢ်ခဲလၢာ်ခဲဆ့လဲလိာ်အသး ဒီးဖဲန့ၣ်ယဘါထုကဖၣ်လၢကစၢ်ယွၤအအိၣ် ယတဲယအဲၣ်ဒိးလဲလိာ်ယသး, ယအဲၣ်ဒိးဘီယသး, ယအဲၣ်ဒိးကဲထီၣ်တၢ်တမံၤမံၤလၢနဂီၢ်ဘၣ်. အန့ၣ်ယဘါထုကဖၣ်, ယဂုာ်ကျဲးစၢးဒီး ယတမၤန့ၢ်တၢ်စံးဆၢဘၣ်. ယမၤန့ၢ်က့ၤတၢ်စံးဆၢမဟါတဟါလီၤ တယံာ်ဒံးဘၣ်. ဒီးယမၤန့ၢ်တၢ်စံးဆၢလၢကစၢ်ယွၤက့ၤကတိၤက့ၤတၢ်ဒီးယၤခီဖျိလၢ ဒ်နတဲအသိးန့ၣ် မူနဲမး တၢ်ကတိၤဝဲန့ၣ်, ဒီးယနၢ်ဟူက့ၤတၢ်ကတိၤဝဲန့ၣ်အဆၢကတီၢ်န့ၣ် ယပျံၤတၢ်ဒိၣ်မး. တၢ်နဟဲဟီတရါလၢဆီထံသီတၢ်အိၣ်ဖှိၣ်အါဒၣ်တနွံတဘျီ တနွံတဘျီ, ဒီးနတယါဟီကဲဒ်န့ၣ် ပကတဲလဲၣ် ဒ်အံၤမ့ၢ်နီၤ. ဖဲန့ၣ်န့ၣ် တၢ်ကတိၤလၢကစၢ်ယွၤက့ၤတဲယၤန့ၣ် ဒ်နတဲအသိးမူစရီ, တၢ်တခါအံၤတညီမးလဲၣ်နီၤ. ဒ်ပတဲအသိးန့ၣ်ညီဘၣ်ဆၣ် ပကမူအီၤန့ၣ်တညီဘၣ်န့ၣ် အဝဲန့ၣ်န့ၣ် ယသ့ၣ်ညါက့ၤလီၤတံၢ်လီၤဆဲးဘၣ်နီၤ. ဘၣ်ဆၣ်ကစၢ်ယွၤန့ၣ် အဝဲက့ၤစံးဆၢက့ၤယၤလီၤ တၢ်အဖျ့ၣ်ဝဲန့ၣ်လီၤ တၢ်အစၢဝဲန့ၣ်လီၤ. အဃိသတးန့ၣ်ဒီး လၢတနံၤညါအံၤဘၣ်နီၤ တနံၤညါအံၤန့ၣ် ပအဲၣ်ဒိးမၤလိသကိးတၢ်ဂ့ၢ်လၢ အဘၣ်ဃးဒီး ပှၤတဂၤဘၣ်တဂၤန့ၣ် အအိၣ်ဒီး အပူၤလီၤဘၣ် ဒဏ်ရာဘၣ် ဘၣ်တၢ်ဂ့ၢ်အခိၣ်တီန့ၣ် ယတအီၣ်လီၤဝဲဒၣ်လၢ ဒဏ်ရာဘၣ် ဒဏ်ရာ ဆိုလၢပှၤကညီကျိာ် ပကဘၣ်တဲလီၤလၢ တၢ်ပူၤလီၢ်န့ၣ်နီၤ မ့ၢ်ကစရီ ဘၣ်ဃးလၢတၢ်ပူၤလီၢ်ဘၣ်. ဘၣ်ဆၣ် ပအဲၣ်ဒိးတဲလၢ တၢ်ပူၤလီၢ်န့ၣ်အိၣ်ခံမံၤခံမျိုးဘၣ်. တၢ်ပူၤလီၢ်လၢပဖံးဘ့ၣ်ညၣ်လၢ်လၢပထံၣ်အီၤသ့, ဒီးတၢ်ပူၤလီၢ်လၢ အိၣ်လၢသူၣ်လၢသးလၢ ပထံၣ်ဖျါအီၤတသ့ဘၣ်. အဝဲန့ၣ် ခံခါဘၣ်နီၤ. ဒီးတၢ်ဝဲန့ၣ်အဖီခိၣ်န့ၣ် ပကက့ၤကျၢၤတံၢ်ဒၣ်လၢ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီလၢအတဲဘၣ်ပှၤ ခီဖျိပဝဲန့ၣ် ပလုၢ်ပပှ့ၤအိၣ်ဒ်အံၤလီၤ. ပပူၤလီၢ်ပူၤကျဲမ့ၢ်အိၣ်ထဲလဲၣ်ထဲလဲၣ်နာ်သက့န့ၣ်ဒီး ပမ့ၢ်တၢ်ဒ်အံၤလီၤန့ၣ် အဝဲဒၣ်ဒီးပကက့ၤကျၢၤတံၢ်က့ၤဒၣ်လၢ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. လၢအဆိဒုဒီး ပကဆိကမိၣ်သကိးမ့ၢ်နီၤ ပဝဲကိးဂၤဒဲး ပဖံးဘ့ၣ်ညၣ်လၢ် ပနီၢ်ခိအံၤအလိၤန့ၣ် ပကအိၣ်ဒီးတၢ်ပူၤလီၢ်ဖိလၢအဘျါဘၣ်နီၤ, အဒဏ်ရာဖိလၢကအိၣ်တ့ၢ်န့ၣ် ယဆိကမိၣ်ကအိၣ်ဝဲဒၣ်လၢ ပဝဲကိးဂၤဒဲးပပူၤလီၤ. ပှၤလၢအနီၢ်ခိအပူၤလီၢ်ပူၤကျဲတအိၣ်န့ၣ် မ့ၢ်အိၣ်ဝံသးစူၤယူၢ်ထီၣ်ဆူဘၣ်နီၤ, အိၣ်ဘၣ်ဘၣ်နီၤ. ယပူၤလီၢ်တအိၣ်နီတမံၤဘၣ်, ယဘျ့ခဲလၢာ်ခဲဆ့လီၤန့ၣ် အိၣ်ဘၣ်ဘၣ်နီၤ. တအိၣ်ဘၣ်ဘၣ်နီၤ. ယအဲၣ်ဒိးတဲလၢ ပဝဲကိးဂၤဒဲးန့ၣ် ပအိၣ်ဒီးပပူၤလီၢ်ဖိ, ပပူၤလီၢ်ပူၤကျဲလၢအါ လၢယနီၢ်ဆံးဆံးအခါန့ၣ် ယဘၣ်ဒ်အံၤလီၤ. ဘၣ်ဆၣ် ပပူၤလီၢ်န့ၣ်ဒုးအခဲအံၤဒုးဘျါလံဘၣ်, ဘျါလံနာ်သက့နီၤ ပမ့ၢ်က့ၤထံၣ်က့ၤပပူၤလီၢ်ဖိန့ၣ်န့ၣ် အဝဲတၢ်သ့ၣ်နီၣ်န့ၣ် ဆှၢက့ၤပှၤဘၣ်နီၤ. ဒ်သိးယဲ ယဟဲဖၢဖဲအံၤ, ယဟဲဖၢဖဲအံၤန့ၣ် အဝဲ န့ၣ် အပူၤလီၢ်ဖးဒိၣ်အိၣ်, ယနီၢ်ဆံးဆံးအခါထံချီလူယၤဒီတဂၤညါ, ဖဲန့ၣ်အခါန့ၣ် ယနီၢ်ဆံးဒံးလီၤ. ယမိၢ်သ့ၣ်ပာ်ဝဲဒၣ်ဒၣ်ဘူလၢခိၣ်ဖီခိၣ်ဒီးယဲန့ၣ် ကဲလီၤသးလၢ ပဟးလၢပခီၣ်မ့ၢ်တသ့နာ်က့ဒီး ပတွါသွါအယွဲၢ်ဘၣ်နီၤ. ဖဲန့ၣ်အဆၢကတီၢ်န့ၣ် ယလဲၤတိဝဲဒၣ်လၢခိၣ်အဖီလာ်, ဒီးဒၣ်ဘူသၢခါလၢာ် ဒၣ်ဘူသၢဘူလၢာ်န့ၣ် အလူလီၤယၤခဲလၢာ်ခဲဆ့, အဘျီန့ၣ် ယဘၣ်မံဒၣ်လၢ တကွံလာ်အဖီခိၣ်, ဒီးယပၢ်န့ၣ်ဘူးယၤ, ယပၢ်န့ၣ် ဒုးလုၢ်ယၤထံဒၣ်လၢနွါနုၢ်ထံ, ဒီတနွံ, ဒီတနွံန့ၣ် အဝဲဘူးယၤလၢနွါနုၢ်ထံ, ဒုးလုၢ်ယၤနွါနုၢ်ထံ, ယဘၣ်အိၣ်ဒ်န့ၣ်ဘၣ်နီၤ. ဒီးမ့ၢ်ကွၢ်ယဘ့ၣ်ဒုန့ၣ် လၢကအိၣ်တ့ၢ်ဘီ အလီၤညွံးဒ်န့ၣ်စ့ၢ်န့ၣ်တအိၣ်ဘၣ်. ဘၣ်ဆၣ်လၢယကပၤဖဲအံၤန့ၣ် တၢ်ပူၤလီၢ်ဖးဒိၣ်ဝဲန့ၣ်န့ၣ် အမၤယိဖိဝဲန့ၣ်ဒုးအိၣ်ဘၣ်နီၤ. ဘၣ်ဆၣ်အဃိသတးယအဲၣ်ဒိးတဲလၢ ပဝဲကိးဂၤဒဲးဘၣ် လၢပဖံးဘ့ၣ်ညၣ်လၢ်န့ၣ် တၢ်ပူၤလီၢ်ဖိန့ၣ်အိၣ်, တၢ်ပူၤလီၢ်လၢအဘျါက့ၤ, ဘၣ်ဆၣ်သနာ်က့န့ၣ်ဒီး တုၤမ့ၢ်တၢ်ပူၤလီၢ်အိၣ်လံန့ၣ် အဝဲဘျါလံ, ဘျါလံနာ်သက့န့ၣ်ဒီး ပမ့ၢ်က့ၤထံၣ်က့ၤပပူၤလီၢ်ဆိ ပတၢ်သ့ၣ်နီၣ်ဆှၢက့ၤပှၤဘၣ်, အီ လၢယနီၢ်ဆံးခါယဘၣ်ဒ်အံၤဒ်အံၤ, လၢယသးအိၣ်ထဲအံၤခါယလီၤတကူၣ်ဒ်အံၤ, လၢယဘၣ်ဒ်အံၤဒ်အီၤ, တၢ်သ့ၣ်နီၣ်န့ၣ်ဒုးဆှၢက့ၤပှၤဘၣ်နီၤ. ဝံၤဒီးတၢ်အဂၤတမံၤလၢပကဆိကမိၣ်အါထီၣ်န့ၣ် ပပူၤလီၢ်လၢအိၣ်လၢပဖံးဘ့ၣ်ညၣ်လၢ်န့ၣ် အဝဲပထံၣ်အီၤသ့, ပထံၣ်အီၤသ့အဃိသတးန့ၣ်ဒီး ပကဘၣ်ကူစါအီၤဒ်လဲၣ်, ပကဘၣ်ထီၣ်အီၤလၢကသံၣ်မနုၤလဲၣ်, ပကဘၣ်မၤကဆှီအီၤဒ်လဲၣ်, ပမၤအီၤသ့ ပမၤအီၤထီၣ်ဘၣ်ဘၣ်. အဒိၣ်ကတၢၢ်ဒ်သိးပှၤလၢအကွဲးအသးသ့ၣ်တဖၣ် အဘူးကတၢၢ်ဘၣ်နီၤ, ပှၤလၢအကွဲးအသးသ့ၣ်တဖၣ်စိၤ အဝဲသ့ၣ်ကွဲးအသးမ့ၢ်ဝံၤစိၤ အတၢ်ကွဲးတၢ်ကါအလီၢ်ဖိ ချုပ်ရိုး ဖိဝဲန့ၣ်န့ၣ် ဘၣ်မၤကဆှီဝဲ ဘၣ်ဖှူဝဲကသံၣ်ကသီ ဒီးတကးဘၣ် အပူၤလီၢ်ပူၤကျဲလၢတမ့ၢ်ထဲလၢတၢ်ဖီခိၣ်ဘၣ်ဘၣ်, လၢဖံးဘ့ၣ်ညၣ်လၢ်နာ်က့ ဒ်သိးကဘျါဝဲဒၣ်ဂ့ၤဂ့ၤဘၣ်ဘၣ်အဂီၢ်န့ၣ် အဝဲနဘၣ်ကတဲာ်ကတီၤအီၤ, နဘၣ်ကွၢ်အီၤလၢတၢ်ကဆှဲကဆှီအပူၤ, ဒီးနဘၣ်ပာ်သူၣ်ပာ်သး, ဒီးနဘၣ်ရှောင်စ့ၢ်ကီးတၢ်နၢဃိ, နဘၣ်အီစ့ၢ်ကီးကသံၣ်ကသီလၢကမၤဘျါနပူၤလီၢ်ပူၤကျဲချ့ချ့ဘၣ်. ဒ်န့ၣ်မ့ၢ် ဒ်န့ၣ်အသိးလီၤ လၢပကဆိကမိၣ်ကွၢ်လၢသးဟီ, လၢပသးဘၣ်, လၢပသးအညါပူၤ ပတၢ်ပူၤလီၢ်လၢအအိၣ်အီၤန့ၣ်အိၣ်ဧါဘၣ်နီၤ, လၢပသးအညါပူၤဘၣ်, လၢပတၢ်လဲၤခီဖျိဘၣ်နီၤ. ဘၣ်မနုၤဃိလဲၣ်န့ၣ် ပမ့ၢ်ကွၢ်က့ၤလၢသးအဒၣ်ယၤ, သးအတၢ်ပူၤလီၢ်န့ၣ်န့ၣ် အဝဲနတထံၣ်ဘၣ်, ပှၤဂၤနာ်က့တထံၣ်ဘၣ်. လၢနဖံးဘ့ၣ်ညၣ်လၢ်နပူၤလီၢ်ဒ်န့ၣ် ပှၤဂၤနာ်က့ထံၣ်, နဲနာ်က့နထံၣ်, ဒီးနကူစါအီၤန့ၢ်, နကူစါအီၤသ့, နပျၢ်နသးသ့. ဘၣ်ဆၣ်မ့မ့ၢ်လၢသးအတၢ်ပူၤလီၢ်န့ၣ် အဝဲပှၤတထံၣ်ဘၣ်. ပှၤကွၢ်နၤန့ၣ် ဒ်သိးအဒိဘၣ်, ဒ်သိးအဒိညါတဖိစိၤ, ပှၤကွၢ်အီၤလၢအပြင်ပန်းဒ် ကၠၢ်ကၠၢ်နၢ်နၢ်လီၤ, အဒိဘၣ်နီၤ, ကၠၢ်ကၠၢ်နၢ်နၢ် နာ်သက့ဒီးအစိတ်ဒဏ်ရာဘၣ်, တဘျီဘျီန့ၣ် အဝၤသံသဒၣ်အီၤလံဒီး မ့ၢ်ကသးသံယုၢ်ဘၣ်ဖုးအဝၤဧါ, အဖိမုၣ်ဖိခွါလၢအိၣ်ယံၤဒီးအီၤဒီး ဒ်အမ့ၢ်မိၢ်တဂၤအသိး ကသးသံယုၢ်ဝဲဧါ, ယအဲၣ်ဒိးတဲဘၣ်, စိတ်ဒဏ်ရာလၢအိၣ်လၢပပူၤန့ၣ် အဝဲပှၤတထံၣ်ဘၣ်. ဒီးပပာ်ဖျါ, နပာ်ဖျါအီၤဒုတသ့ဘၣ်, ဘၣ်ဆၣ်န့ၣ် တဘျီဘျီန့ၣ် ပှၤကွၢ်နၤန့ၣ် ပှၤဖးနၤသ့ဘၣ်. အနီတဂၤအံၤ အညါတဂၤအံၤ ဖျါလၢအသးအုးလီၤ, ဖျါလၢအသးဘၣ်ဒိလီၤ, ဒီးပှၤထံၣ်ဒၣ်အပတီၢ်ထဲန့ၣ်လီၤ. ယိာ်န့ၢ်အါန့ၢ်န့ၣ် ပှၤတထံၣ်ဘၣ်. အဃိသတးန့ၣ်ဒီး ပမ့ၢ်ဆိကမိၣ်ကွၢ်က့ၤလီၤတံၢ်လီၤဆဲးန့ၣ် တၢ်လၢတၢ်ပူၤလီၢ်ပူၤကျဲလၢနီၢ်ခိ ဒီးတၢ်ပူၤလီၢ်ပူၤကျဲလၢနီၢ်သးအတၢ်လီၤဆီဘၣ်. အတၢ်လီၤဆီန့ၣ် တၢ်ပူၤလီၢ်ပူၤကျဲလၢနီၢ်ခိန့ၣ် ပထံၣ်အီၤသ့, ပကွၢ်အီၤသ့, ပှၤဂၤစ့ၢ်ကီးထံၣ်, ဒီးပှၤကူစါလၢကသံၣ်ကသီစ့ၢ်ကီးသ့. ဘၣ်ဆၣ်မ့မ့ၢ်လၢသးအတၢ်ပူၤလီၢ်န့ၣ် ပှၤဂၤတထံၣ်ဘၣ်, ဘၣ်ဆၣ်ပှၤပာ်သူၣ်ပာ်သးအီၤသ့, ဖဲလၢတဘျီဘျီ ပမဲာ်အတၢ်အိၣ်ဖျါအဖီခိၣ်န့ၣ် ပှၤခံစားဘၣ် ပှၤ feel ဘၣ်လၢ အပှၤတဂၤအံၤ ဘၣ်ကွၢ်ဆၢၣ်မဲာ်တၢ်ဒ်အံၤလီၤ, ဘၣ်လဲၤခီဖျိတၢ်ဒ်အံၤလီၤန့ၣ် ပှၤဖးဒုသ့. ဘၣ်ဆၣ်ပှၤကူစါအီၤန့ၣ် ပှၤကူစါသ့ဧါ. နၤနၤယၤယၤ ပကကူစါလိာ်သကိးပသးန့ၣ် အဝဲတမ့ၢ်တၢ်လၢအညီဘၣ်နီၤ. ဘၣ်မနုၤဃိလဲၣ်န့ၣ် တၢ်လၢသးအတၢ်တူၢ်ဘၣ် ဒီးသးအဒၣ်ယၤဝဲန့ၣ်န့ၣ် မ့ၢ်တၢ်လၢအယိာ်ဒိၣ်မး. အဃိသတးန့ၣ် ပမ့ၢ်ကွၢ်ပှၤတနီၤနီၤလၢအပျုၢ်န့ၣ် အဝဲသ့ၣ်တနီၤနီၤန့ၣ် စိတ်ဒဏ်ရာဒိၣ်, ဒိၣ်တုၤဒၣ်လဲာ်လၢ control က့ၤအသးတန့ၢ်လၢၤဘၣ်, ပၢၤလီၤက့ၤအသးတန့ၢ်လၢၤဘၣ်, ကဘၣ်မၤဝဲဒ်လဲၣ်န့ၣ် မၤက့ၤအသးတသ့ဘျီဃီန့ၣ် လိာ်ကွံာ်ခဲလၢာ်ခဲဆ့, လိာ်ကွံာ်ခဲလၢာ်ခဲဆ့ ဘၣ်တုၤဒၣ်လဲာ်လၢဘၣ်လဲၤလၢ သးအတၢ်ဆါဟံၣ်လၢဘၣ်အီဘၣ်ဆဲးကသံၣ်ကသီ ဘၣ်အိၣ်ဖဲန့ၣ် ဘၣ်အီၣ်ဖဲန့ၣ် ဘၣ်အိၣ် ပှၤဘၣ်အံးထွဲကွၢ်ထွဲအီၤလၢတၢ်လီၢ်ဖဲန့ၣ်. အဃိသတးန့ၣ်ဒီး ပဝဲနာ်က့လၢတနံၤညါအံၤဘၣ်နီၤ, တနံၤညါအံၤ ပဝဲမိၢ်ပၢ်ဒီပုၢ်ဒီဝဲၢ်လၢ ပဟဲဒီး ဟံးန့ၢ်သကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဟဲပာ်စီဆှံထီၣ်သကိးပသးကိးဂၤဒဲး, ပသးကဆိကမိၣ်ကွၢ်က့ၤ လၢယသးညါပူၤအံၤ, လၢပှၤတထံၣ်အံၤ, ယသးအတၢ်တူၢ်ဘၣ်အံၤအဖီခိၣ်န့ၣ် တၢ်ပူၤလီၢ်မနုၤအိၣ်လဲၣ်. ဒီးတၢ်ပူၤလီၢ်ဝဲန့ၣ် ပကကူစါအဂီၢ်ဒုဒီး ပဝဲဒုပကဟ့ၣ်လီၤက့ၤကျဲဖိသ့ၣ်တဖၣ်န့ၣ်နီၤ, လၢပသးအတၢ်ပူၤလီၢ်အဂီၢ်ဒုဒီး ပကကူစါအဂီၢ်န့ၣ် ပကမၤသကိးကျဲဒ်အံၤ, ပမ့ၢ်မၤသကိးဒ်အံၤဒုန့ၣ် ပကထူၣ်ဖျဲးက့ၤလၢသးအတၢ်တူၢ်ဘၣ်, သးအတၢ်ဆါအံၤ, သးအတၢ်အပူၤလီၢ်အံၤအပူၤလီၢ်န့ၣ်ဒုဒီး ပဟ့ၣ်ကျဲဖိ ပအိးထီၣ်ကျဲဖိဒုဒီးသ့ဘၣ်နီၤ. အဃိသတးန့ၣ်ဒီး ပကဆိကမိၣ်လီၤက့ၤပသး လၢယပူၤအံၤနီၤ, ယသးအတၢ်တူၢ်ဘၣ်လၢယဘၣ်လဲၤခီဖျိ အိၣ်လံပှဲၤနံၣ်ပှဲၤနံၣ်လံနီၤ, တၢ်တူၢ်ဘၣ်အံၤ ယဘၣ်ကွၢ်ဆၢၣ်မဲာ်ဒ်အံၤဒ်အံၤနီၤ, ပကဆိကမိၣ်က့ၤ. ဘၣ်မနုၤဃိလဲၣ်န့ၣ် တဘျီဘျီန့ၣ် ယဘါထုကဖၣ်လၢကစၢ်ယွၤအအိၣ်, တဘျီဘျီန့ၣ် ပတၢ်ထုကဖၣ်န့ၣ် ပအးတၢ်ကံလၢကစၢ်ယွၤအဖီခိၣ်ဒုအိၣ်ဘၣ်နီၤ. ယတဲကစၢ်ယွၤ ဟ့ၣ်လီၤယၤတၢ်အိၣ်ဆူၣ်အိၣ်ချ့လီၤ. ဖဲယသ့န့ၣ်ယကမၤ. ဘၣ်ဆၣ်နမ့ၢ် နမ့ၢ်အဲၣ်ဒိးဟ့ၣ်ယၤတၢ်ဆူးတၢ်ဆါန့ၣ် ဟ့ၣ်လီၤယၤတနၤလီၤ, မုၢ်ဆ့ၣ်လီၤဒီးက့ၤကိးက့ၤယၤလီၤ. ဒ်န့ၣ်စ့ၢ်မ့ၢ်နီၤ, လၢဟ့ၣ်ကစၢ်ယွၤအမဲာ်ဒ်န့ၣ်စ့ၢ်, ဘၣ်ဆၣ် တၢ်ထုကဖၣ်ဒ်န့ၣ် ဘၣ်ဆၣ်တၢ်လၢယဲယဘၣ်လဲၤခီဖျိထီဘိန့ၣ် အိၣ်ဒၣ်တၢ်ခိၣ်ဆါ, တၢ်ခိၣ်ဆါဒီးနလုံးန့ၣ် အဝဲတွဲသးထီဘိလီၤ. နခိၣ်မ့ၢ်ဆါထီၣ်န့ၣ် နနှလုံးန့ၣ် မ့ၢ်ဟဲတကးထီၣ်ဘျီခီန့ၣ် နခိၣ်ဆါထီၣ်လီၤ. ခိၣ်ဆါဝဲန့ၣ် ဆါတသီခံသီသၢသီလွံၢ်သီယဲၢ်သီ, အဃိသတးန့ၣ် တဘျီဘျီန့ၣ် ယတဲကစၢ်ယွၤ, နမ့ၢ်အဲၣ်ဒိးဟ့ၣ်ယၤတၢ်ဆါအါဂၤန့ၣ် ဟ့ၣ်ဟီ, တၢ်ခိၣ်ဆါတခါန့ၣ် ဟ့ၣ်ယၤတဂ့ၤ. ယအဲၣ်ဒိးတဲဝဲနီၤ, ပသးအတၢ်တူၢ်ဘၣ်ဘၣ်, ပသးအတၢ်တူၢ်ဘၣ်, ဘၣ်ဆၣ် ပှၤမ့ၢ်ကွၢ်ပှၤလၢနီၢ်ခိအံၤန့ၣ် အါ, သရၣ်မုၣ်န့ၣ် ဖျါအိၣ်ဆူၣ်အိၣ်ချ့လီၤ, လဲၤတၢ်က့ၤတၢ်အီၣ်တၢ်အီတၢ် ကစံးကတိၤတၢ်မုာ်ဒိၣ်မး, နာ်က့န့ၣ် လၢတၢ်ခူသူၣ်အပူၤန့ၣ် သးအတၢ်တူၢ်ဘၣ်န့ၣ်အိၣ်ဝဲ, တမ့ၢ်ထဲယၤဘၣ်, ပဝဲကိးဂၤဒဲးအပူၤအိၣ်ဝဲ, သးအတၢ်တူၢ်ဘၣ်လၢအမ့ၢ်သးအဒၣ်ယၤဘၣ်နီၤ, သးအပူၤလီၤဝဲန့ၣ်န့ၣ် အဝဲအိၣ်ဝဲဒၣ် လၢပဝဲကိးဂၤဒဲး တၢ်လဲၤခီဖျိအပူၤန့ၣ်လီၤ. ဝံၤဒီးတၢ်တခါလၢပဘၣ်ပာ်သူၣ်ပာ်သးန့ၣ် ပှၤတဂၤလၢအိၣ်ဒီးသးအတၢ်တူၢ်ဘၣ်န့ၣ် အဝဲ ပကတဲ အ character လၢအဖျါ လၢပထံၣ်ဘၣ်အီၤန့ၣ် အဝဲမ့ၢ်ပှၤတဂၤလၢထီဘိန့ၣ် အဲၣ်ဒိးအိၣ်ဒၣ်တဂၤလီၤ. အဲၣ်ဒိးအိၣ်ဒၣ်တဂၤဒီး အဲၣ်ဒိးဆိကမိၣ်တၢ်ဒ်န့ၣ်စ့ၢ်မ့ၢ်ဘၣ် အဲၣ်ဒိးအိၣ်ဒၣ်တဂၤလီၤ, တအဲၣ်ဒိးရ့ဒီးပှၤအါဂၤဘၣ်, အဲၣ်ဒိးအိၣ်အ့အ့ဆ့ဆ့လီၤ. ဖဲန့ၣ်န့ၣ် သုသးမ့ၢ်အိၣ်ဒ်န့ၣ်အဆၢကတီၢ်န့ၣ် သ့ၣ်ညါလီၤသုသး, လၢယသးအပူၤဒု တၢ်ဆါအိၣ်ထီၣ်လံ, လၢယတၢ်ဆိကမိၣ်အပူၤဒု တၢ်ဆါအိၣ်ထီၣ်လံ. ဘၣ်မနုၤဃိလၢ ပတဲတၢ်ဂ့ၢ်အံၤလဲၣ်န့ၣ် တဘၣ်တဲလၢသုဒံး ယၤတၢ်မၤတဘျီဘျီန့ၣ် ဟဲတၢ်မိၣ်ယူၤယသး ယတဲမး, ယဒံမ့ၢ်အိၣ်န့ၣ် တၢ်မိၣ်ယူၤပသ့ယသးလီၤ. တၢ်မိၣ်ယူၤယသး အခီပညီစ့ၢ် အများနဲ့ ဘယ်သူနဲ့မှ မနေချင်ဘူး, တစ်ယောက်တည်း နေချင်တယ်. ယမ့ၢ်တဲဒ်န့ၣ်ဆိ သရၣ်ဟံၣ်သါတဲ တၢ်အလီၢ်အမုာ်ကတၢၢ်လၢနအိၣ်ကအိၣ်တဂၤန့ၣ် အိၣ်လီၤတၢ်သွၣ်ခိၣ်လီၤ. ယတဲနၤဒ်နမ့ၢ်ဆှၢယၤဒ် နဆှၢယၤတုၤအကတၢၢ်လီၤ ယတဲအီၤ. ဒ်န့ၣ်စ့ၢ် တၢ်လၢယအဲၣ်ဒိးတဲဘၣ်နီၤ တဘျီဘျီန့ၣ် တဘၣ်တဲလၢပှၤနၤယၤတဂ့ၤ, ပတၢ်အိၣ်မူတဘျီဘျီန့ၣ် တုၤလၢတၢ်မၤပှၤအါမံၤအါမျိုးလံန့ၣ် အဝဲတၢ်မိၣ်ယူၤထီၣ်ပသးလီၤ. ပတအဲၣ်ဒိးကတိၤတၢ်လၢၤဘၣ်, ပတအဲၣ်ဒိးကနၣ်တၢ်နီတမံၤလၢၤဘၣ်, ပအဲၣ်ဒိးလ့လူၤရှုးကွံာ်တၢ်ခဲလၢာ်ခဲဆ့ ဒီးဖဲန့ၣ်န့ၣ် တၢ်လၢပဘၣ်သ့ၣ်နီၣ်က့ၤတခါန့ၣ် တၢ်တဲဖိဝဲန့ၣ် ယကနၣ်ဒီးမုာ်ဘၣ်ယၤထီဘိ, မုၣ်ကီၤလံၢ်သ့ၣ်တဖၣ်အိၣ်ဖှိၣ်ဒီး အိၣ်ဖှိၣ်ဘျီဃီန့ၣ် အဝဲသ့ၣ်ဆှၢဝဲဒၣ်အ plan နီၤ, တၢ်လၢမုၣ်ကီၤလံၢ်တၢ်မၤန့ၣ် ပှၤကွဲးတၢ်တဲန့ၣ် ကွဲးဝဲသ့, မုၣ်ကီၤလံၢ်န့ၣ် အိၣ်လၢ ဒီတနံၣ်ညါ အန့ၣ်အ plan မ့ၢ်နီၤ, တလါဝဲန့ၣ်ကမၤမနုၤလဲၣ်, အသီဝဲန့ၣ်ကမၤတၢ်မနုၤလဲၣ်, ပဝဲန့ၣ် ပ plan လီၤဆီတအိၣ်ဘၣ်, ပ plan လီၤဆီလၢတၢ်အိၣ်ဖှိၣ် plan န့ၢ်ဝဲန့ၣ် တလါတဘျီန့ၣ် ပကဟဲဒုးတၢ်အီၣ်, မုၢ်မတၤနံၤန့ၣ် ပကဟဲဘါတၢ်, ပှဲၤသီနံၤန့ၣ် ပကဘၣ်လဲၤဖဲလဲၣ်, ပတၢ်လၢအိၣ်ဒ်န့ၣ်လီၤ. ဘၣ်ဆၣ် မုၣ်ကီၤလံၢ် အဝဲသ့ၣ်အိၣ်ဖှိၣ်ဘျီဃီန့ၣ် အခိၣ်အနၢ်ဒီး သံကွၢ်ဘၣ်နီၤ, ခိၣ်နၢ်ဒီးန့ၣ် သံကွၢ်အဖိအလံၤအပျဲၢ်အဘီၣ်ဒီးတဲဝဲဒၣ်, သုဟဲစိာ်က့ၤ သု plan လၢသုမၤတနံၣ်ဂီၢ်တနံၣ်ဂီၢ်ဒီးန့ၣ် ထီၣ်ဘး, ဘၣ်ပှၤတနီၤနီၤန့ၣ် တဲဝဲဒၣ်ထီၣ်ဘး, တနီၤနီၤတဲတထီၣ်ဘးတဝၢ်ဘၣ်, တနီၤနီၤတဲဝဲဒၣ် ပမၤတန့ၢ်ဒံးဘၣ်, ဒ်န့ၣ်စ့ၢ်မ့ၢ်ဘၣ်နီၤ. ဖဲန့ၣ်အဆၢကတီၢ်န့ၣ် မုၣ်ကီၤလံၢ်အခိၣ်တဂၤန့ၣ် အဝဲဟ့ၣ်လီၤတၢ်ကလုၢ် တဲဒၣ် 1 year plan လၢသုဆှၢအီၤန့ၣ် မၤသု schedule န့ၣ် မၤအီၤကကနန, ဝံၤဒီးအဒိၣ်ကတၢၢ်တၢ်လၢသုဘၣ်ပာ်သူၣ်ပာ်သးန့ၣ် လၢပှၤကညီကိးဂၤဒဲးအပူၤ, တမ့ၢ်ထဲပှၤအဒိၣ် ပှၤသးပှၢ်ဘၣ်, ပှၤကညီကိးဂၤဒဲးစ့ၢ်ဒီး ပှၤဒိၣ်ဆံးပြံသွါမုာ်မုာ်ခွါခွါကိးဂၤဒဲးအပူၤန့ၣ်ဒီး သၢနုာ်လီၤတၢ်သးဟးဂီၤတၢ်အန့ၣ်ဒီး တၢ်သးဟးဂီၤဝဲန့ၣ် နသၢနုာ်လီၤမ့ၢ်န့ၢ်န့ၣ် အဝဲ 1 year plan ဝဲန့ၣ် နလဲၤအီၤညီလီၤဒီး အဘျီန့ၣ် တၢ်တဲဝဲန့ၣ် ကွဲးဝဲဒၣ်ဒီး ယဆိကမိၣ် မုၣ်ကီၤလံၢ်အခိၣ်တဂၤ တၢ်မိၣ်လဲၤထီၣ်ပသ့သးသ့ၣ်ဒဲလၢအအိၣ် အဝဲ အဝဲစ့ၢ်လံ အတၢ်ဟ့ၣ်ကူၣ်န့ၣ် ကနးနီၤ ကနး, ဘၣ်မနုၤဃိလၢပတဲလၢကနးလဲၣ်န့ၣ် အခဲအံၤပှၤတဂၤဘၣ်တဂၤ ညါဆၣ်လါဟဲထီၣ်ဂဲၤကလံၤသးဝံၣ်တၢ်, နာ်က့တၢ်သးဟးဂီၤမ့ၢ်နုာ်လီၤတဘီဖိဘၣ်, ဟဲတကဲလၢၤဘၣ် တၢ်ဘှံးအသးလီၤ. တၢ်တုၤမ့ၢ်တၢ်သးဟးဂီၤမ့ၢ်နုာ်လီၤလၢနပူၤတစဲးဖိဘၣ်, အဝဲနတအဲၣ်ဒိးမၤတၢ်နီတမံၤလၢၤဘၣ်. အဃိသတးန့ၣ်ဒီး တဘျီဘျီပဘၣ်ပာ်သူၣ်ပာ်သး, သးအတၢ်တူၢ်ဘၣ် ဒီးသးအတၢ်ဆါန့ၣ် စးထီၣ်နုာ်လီၤလၢတၢ်သးဟးဂီၤ ယဘၣ်လဲၤတၢ်ဘါယွၤသရိာ် ယစံးပျဲး, ယတအဲၣ်ဒိးလဲၤဘၣ်, တၢ်ဖုၣ်ထံၣ်ဖုၣ်ထီဒ်အံၤ ယတအဲၣ်ဒိးထံၣ်ဘၣ်. ယတအဲၣ်ဒိးမၤတၢ်ဝဲန့ၣ်ဘၣ်, ယတအဲၣ်ဒိးလဲၤဖဲအံၤဘၣ်, ယတအဲၣ်ဒိးအီၣ်ဝဲအံၤဘၣ်, ယတအဲၣ်ဒိးအီတၢ်ဒ်အံၤဘၣ်. တၢ်သးဟးဂီၤမ့ၢ်နုာ်လီၤဘၣ် အဝဲန့ၣ်ပာ်သူၣ်ပာ်သး, မုၣ်ကီၤလံၢ်စးလီၤနုာ်လီၤအစုမ့ၣ်ဖိအခီၣ်မ့ၣ်ဖိ, အဝဲစးထီၣ်နုာ်လီၤလံ. အနုာ်လီၤဝဲန့ၣ်ခါန့ၣ် နတိထီၣ်အီၤမ့ၢ်န့ၢ်န့ၢ် မ့ၢ်တန့ၢ် အဝဲယူၢ်လီၤနၤဒီဂၤလီၤ. တုၤမ့ၢ်ပှၤကညီတဂၤအ depression လီၤလံန့ၣ်, အဝဲန့ၣ်လီၤဒီဂၤလီၤ, နမၤတၢ်မူမးတန့ၢ်လၢၤဘၣ်, နကဆှဲအီၤနာ်က့ နဆှဲတန့ၢ်လၢၤဘၣ်. အဃိသတးန့ၣ်ဒီး တၢ်တခါလၢပဘၣ်ပာ်သူၣ်ပာ်သး ဖဲလၢ နမ့ၢ်အဲၣ်ဒိးအိၣ်တဂၤလီၤ, တၢ်မ့ၢ်အိၣ်ယသးတဂၤလီၤ, တၢ်ကအဲၣ်ဒိးကနၣ်ယသးတၢ်နီတမံၤဘၣ်, သးဝဲန့ၣ်န့ၣ် မ့ၢ်နုာ်လီၤလၢနပူၤယပူၤန့ၣ်, စးထီၣ်ဆိကမိၣ်, မုၣ်ကီၤလံၢ်ကစးထီၣ်မၤတၢ်လီၤ. မုၣ်ကီၤလံၢ်ကမၤတၢ်လၢနပူၤယပူၤလီၤန့ၣ် အဝဲအံၤန့ၣ် ကဘၣ်အိၣ်ဝဲဒၣ်, ဘၣ်မနုၤဃိလဲၣ်န့ၣ် ပှၤတဂၤလၢအ စိတ်ဒဏ်ရာ ပေါ့နော်, စိတ်ဒဏ်ရာရှိသူတစ်ယောက်ရဲ့ အပြုအမူန့ၣ် ပှၤဝဲန့ၣ်န့ၣ် တၢ်ကမိၣ်အိၣ်သးအ့ဆ့လီၤ, တၢ်တမိၣ်ကနၣ်အသးပှၤနီတဂၤဘၣ်, တၢ်မိၣ်လဲၤဒၣ်အသးတဂၤလီၤ, တအဲၣ်ဒိးလၢပှၤဟဲလၢအအိၣ်ဘၣ်, အမိၢ်အပၢ်နာ်က့တအဲၣ်ဒိးကနၣ်ဘၣ်, ဒီပုၢ်ဒီဝဲၢ်နာ်က့တကနၣ်, သရၣ်သမါနာ်က့တကနၣ်ဘၣ်. ပှၤဒ်န့ၣ်စါမျိုးအဆၢကတီၢ် နမ့ၢ်ပာ်ယမ့ၢ်ပာ်န့ၣ် ပလီၢ်သးတက့ၢ်နီၤ. ဒီးခံမံၤတမံၤ ဘၣ်ဃးလၢ ရှောင်ရှားခြင်း ပေါ့, တအဲၣ်ဒိးမၤဘၣ်ထွဲအသးလၢပှၤနီတဂၤလၢၤဘၣ်. တခါခါစိၤဃ့ၢ်ပူၤဖျဲးအသးလီၤ. ပှၤမ့ၢ်တဲသရၣ်မုၣ်လ့ဧၢ နဘၣ်ဟဲဖဲအံၤလီၤ. အ့ ယတချုးဒံးဘၣ်, အဝံသးစူၤ စးထီၣ်အံၤ, အန့ၣ်န့ၣ် နဘၣ်သ့ၣ်ညါလံ. တုၤမ့ၢ်နညဲလီၤတၢ်ဝဲန့ၣ် နချုးကစီဒီ, နမ့ၢ်တဲနတချုးဘၣ်. အတံၤဧၢ, ဝံသးစူၤဟဲဘါယွၤနီၤ, လၢယဟံၣ်ပကဘါတၢ်စံးဘျုးစံးဖှိၣ်တၢ်. လဲၤတမုာ်ဘၣ်, တၢ်ကူၣ်တၢ်က့ၤတဘၢဘၢဘၣ်, ဒီးဆဲးကဲၤဖဲန့ၣ်ဘၣ်ဒီးတၢ်, တၢ်စူၤ, တၢ်ထံဒိၣ်လဲၤတမုာ်ဘၣ်. တုၤမ့ၢ်နသးလၢအမ့ၢ် နအဲၣ်ဒိးဟးပူၤဖျဲးနသး, နအဲၣ်ဒိးဃ့ၢ်ပူၤဖျဲးနသး, အဝဲန့ၣ်မ့ၢ်အိၣ်ထီၣ်စ့ၢ်ကီးန့ၣ် ဝံသးစူၤ ပကပလီၢ်ပသးတက့ၢ်နီၤ. ဝံၤဒီးသၢမံၤတမံၤန့ၣ် စိတ်တင်းမာခြင်း, တၢ်တခါခါန့ၣ် အသးမးလီၤ. ပှၤအသးမးန့ၣ် ယထံၣ်ဘူးနီၤ, ပှၤတနီၤမးတုၤလၢအသံတခါဟ့ၣ်, တၢ်မိၣ်ဟ့ၣ်ယသးဆူၣ် ပှၤဒ်န့ၣ်စါ, တၢ်မိၣ်ဟ့ၣ်ယသးဆူၣ်စ့ၢ် အသးမးတုၤလၢအသံန့ၣ် လၢတၢ်တဂ့ၤအပူၤန့ၣ် ပကတဲလဲၣ်, ပမ့ၢ်ဆိကမိၣ်ကိၣ်စိ လီၤကီပသ့ၣ်အီၤမ့ၢ်နီၤ, ပလီၤကီပသ့ၣ်အီၤ. ဘၣ်မနုၤဃိလဲၣ်န့ၣ် ပဝဲ ပတၢ်ဘၣ်ထွဲဒီးပှၤသးစၢ်အီၤအါတစဲးပေါ့နော်, လၢပတၢ်မၤ ပတၢ်ဖံးတၢ်မၤလၢကီၢ် တၢ်ဖံးတၢ်မၤလၢညါ, ပှၤသးစၢ်တနီၤနီၤ ဘၣ်ဃးလၢ အဝဲသ့ၣ်ပာ်အဲၣ်တီအဖီခိၣ်, ဒီးလဲၤကျဲတဘၣ်အဖီခိၣ်, ပှၤသ့ၣ်ညါ, နသ့ၣ်ညါ, ယသ့ၣ်ညါ, အနီၢ်ကစၢ်သ့ၣ်ညါလီၤအသး, နတဲအီၤပီၢ်ယၢ်လီၤနသး, မုၢ်နံၤခံကတၢၢ်န့ၣ် တအိၣ်လၢနစုပူၤယစုပူၤဘၣ်, တလိၣ်ဘၣ်, ပှၤတသ့ၣ်ညါဘၣ်, သ့ၣ်ညါလီၤကစၢ်ယွၤအတၢ်တအိၣ်ဘၣ်, ယတဲလၢကစၢ်ယွၤဝံၤလံ. အီၤအတၢ်ခါတမျိုးဂီၢ်, အတၢ်နာ်, အတၢ် ပကတဲလဲၣ် အတၢ်ပာ်သူၣ်ပာ်သးမ့ၢ်နီၤ. ဒီးပှၤတနီၤနီၤဘၣ်ဃးလၢ လ့ၤတက့ၤ, ပှၤဝဲန့ၣ် ယပျၢ်အတၢ်ကမၣ်တန့ၢ်ဘၣ်, မၤတ့ၢ်ယၤဒ်အံၤ, ယတသးပ့ၤနီၣ်နီတဘျီဘၣ်, အဒၣ်ယၤလၢဟ့ၣ်ဃာ်ယၤဝဲန့ၣ်န့ၣ် က့ၤမၤသီထီၣ်နီၤ, တဘျီဘျီန့ၣ် ပပူၤလီၢ်န့ၣ် ဘျါလံ. ဘၣ်ဆၣ်န့ၣ် ပတၢ်အိၣ်သးတဘျီဘျီန့ၣ် ပက့ၤအူခွဲးခွးဒ်သိးလၢတၢ်ပူၤလီၢ်န့ၣ်န့ၣ် ကဟဲက့ၤထီၣ်ကဒါက့ၤန့ၣ် အဝဲအံၤအိၣ် လၢစိတ်ဒဏ်ရာပေါ့နော်, လၢနီၢ်ခိအဒၣ်ယၤ ပမ့ၢ်တမၤနာ်က့န့ၣ် လၢစိတ်ဒဏ်ရာန့ၣ် တၢ်ဝဲန့ၣ် ပမၤညီနုၢ်အီၤ, ပှၤတဂၤမၤတ့ၢ်ယၤဒ်အံၤ ယတသးပ့ၤနီၣ်နီတဘျီဘၣ်. တုၤမ့ၢ်လၢပပျၢ်အီၤကန့ၢ်လီၤန့ၣ် သးလၢအဆီၣ်တခူတၢ်လၢဟဲလၢမုၣ်ကီၤလံၢ်အသးန့ၣ် နဘၣ်တကြၢးနခွံလိအီၤဘၣ်, တကြၢးနပျၢ်အတၢ်ဂံၢ်စၢ်ဘၣ်, အဝဲမၤတ့ၢ်နၤဒ်အံၤ, အဝဲတဲတ့ၢ်နၤဒ်အံၤ, အဝဲမၤဒ်အံၤဒ်အံၤ, ဘျီဃီန့ၣ် သးလၢအမးဝဲန့ၣ် ဟဲဒိၣ်ထီၣ်ဧါလီၤ. ဒိၣ်ထီၣ်ဘျီတခုန့ၣ် တၢ်ပူၤလီၢ်န့ၣ် တဘျါကဒီးလၢၤဘၣ်. တုၤဒၣ်လၢတၢ်ပူၤလီၢ်, အိၣ်ဒၣ်လၢတၢ်ပူၤလီၢ်, ဆါဒၣ်လၢတၢ်ပူၤလီၢ်ဝဲန့ၣ်အပူၤလီၢ်. အဃိသတးန့ၣ်ဒီး မ်ပကပာ်သူၣ်ပာ်သးတက့ၢ်. လၢနီၢ်ခိတၢ်ပူၤလီၢ်ပူၤကျဲထဲ လၢနီၢ်သးတၢ်ပူၤလီၢ်ပူၤကျဲန့ၣ် ပကကူစါယါဘျါအဂီၢ်န့ၣ် ကျဲအဂ့ၤကတၢၢ်န့ၣ် ပကကွၢ်ဒၣ်ကစၢ်ခရံာ်အတၢ်ဟ့ၣ်ဂံၢ်ဟ့ၣ်ဘါက့ၤပှၤစ့ၢ်ကီးန့ၣ်တက့ၢ်. ဖဲမ့ၢ်က စိတ်ဒဏ်ရာရှိသူအပြုအမူန့ၣ် သုမ့ၢ်အဲၣ်ဒိးအိၣ်ယံၤဒီးပှၤမၢ်, သုမ့ၢ်တအဲၣ်ဒိးကနၣ်လၢပှၤဂၤဘၣ်, တခါဂ့ၤတခါဂ့ၤ တၢ်မၤလၢဟဲဘၣ်သုမ့ၢ်ဂ့ၤ, ပှၤမ့ၢ်မၢသုမ့ၢ်ဂ့ၤ, သုမ့ၢ်ဃ့ၢ်ပူၤဖျဲးသုသး, ဒီးတၢ်ဂ့ၢ်တခါဂ့ၤတခါဂ့ၤအဖီခိၣ် သုမ့ၢ်ပာ်သုသးမးမး, ပာ်မးမးအသးလၢတၢ်ဂ့ၢ်ဒုးအတၢ်တအိၣ်ဘၣ်မၢ်နီၤ, ပာ်မးမးအသးလၢတၢ်အၢဒုးဒီး အဝဲအံၤဒုးတမ့ၢ်တၢ်လၢအဂ့ၤဘၣ်န့ၣ် ပသ့ၣ်ညါမၢ်နီၤ. အဃိသတးန့ၣ်ဒီး သးသ့ၣ်တဖၣ်အံၤမ့ၢ်အိၣ်ဘၣ်လၢပပူၤလံန့ၣ် သ့ၣ်ညါလီၤပသးတက့ၢ်. အဝဲအံၤန့ၣ် ပတအိၣ်ဆူၣ်အိၣ်ချ့လၢနီၢ်သးဒံးဘၣ်, ပဆူးပဆါဒံးလၢနီၢ်သးအတၢ်လဲၤခီဖျိအပူၤန့ၣ် ပာ်သူၣ်ပာ်သးစ့ၢ်ကီးန့ၣ်တက့ၢ်. အဃိသတးန့ၣ်ဒီး အခဲအံၤန့ၣ် ပကက့ၤက့ၤကျဲ, နၣ်ရံၣ် 11 ခီလံအဃိသတး ပကက့ၤက့ၤကျဲလၢ ပကကူစါက့ၤပသး, ပသးအဒဏ်ရာ, ပစိတ်ဒဏ်ရာဝဲန့ၣ် ပကူစါအီၤကန့ၢ်အဂီၢ် ပကမၤသကိးဒ်လဲၣ်. ပကဃုက့ၤဒၣ်တၢ်အဆၢလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီးန့ၣ်တက့ၢ်. တၢ်မ့ၢ်တၢ်တီတၢတခါ လၢလံာ်မးသဲ 26, ပလံာ်စီဆှံပာ်ကိးဂၤဒဲးလီၤ. အဃိသတးန့ၣ်ဒီး ပကအိးထီၣ်သကိး လံာ်မးသဲ 26 အဆၢဖိ 37 ဒီး 38. ပမ့ၢ်ထံၣ်ဒီး ပကဖးသကိး ယဲန့ၣ် ယဟဲစိာ်ဘၣ်လံာ်စီဆှံလၢခ့ခါကျိာ်, လံာ်မးသဲ 26 အဆၢဖိ 37 ဒီး 38. လံာ်မးသဲ 26 အဆၢဖိ 37 ဒီး 38, ပမ့ၢ်ထံၣ်ဝံသးစူၤဖးဘၣ်န့ၢ်ယၤတစဲးဖိနီၤ. မ့ၢ်တၢ်ဘျုးဒိၣ်မးလၢခ့ခါကျိာ်န့ၣ် ပာ်ဖျါဝဲဒၣ်လၢ အဝဲလဲၤကိးဃုာ်စီၤပ့းတရူးဒီးစီၤစ့ဘ့ဒဲအဖိခွါခံဂၤန့ၣ်လီၤ. အသူၣ်အုးသးအုးဒီးသူၣ်ကိၢ်သးဂီၤဝဲဒိၣ်မးလီၤ. ဒီးအဝဲဒၣ်စံးဘၣ်ပှၤသၢဂၤန့ၣ်, တၢ်သူၣ်အုးသးအုးလၢယသးပူၤအံၤ ဒိၣ်မးတုၤဒၣ်လဲာ် ကမၤသဘှံးယၤလီၤ. အိၣ်ဖဲအံၤဒီးဆိးသီဒီးယၤတက့ၢ်. တၢ်တၢတမံၤ ပသးအတၢ်တူၢ်ဘၣ် ပသးအဒဏ်ရာ လၢပကကူစါယါဘျါန့ၣ် မ်ပကတဲပၠး ပှၤတဂၤဂၤ လၢပတၢ်တူၢ်ဘၣ်တက့ၢ်. ကစၢ်ခရံာ်အနီၢ်ကစၢ်ဒၣ်ဝဲဒၣ်လဲာ် ဖဲအံၤန့ၣ် အဝဲအံၤတချုးလၢ ကစၢ်ခရံာ်ဘၣ်တၢ်ဖီၣ်အီၤ ဖဲန့ၣ်န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲအစိတ်ဒဏ်ရာဝဲန့ၣ် နသးဆိကမိၣ်ကွၢ်, တၢ်ကမၣ်တအိၣ်နီတမံၤ လၢနဃိလၢယဃိ ပှၤကဟဲဖီၣ်လီၤ. ပှၤဖီၣ်အီၤမ့ၢ်ဝံၤန့ၣ် ပှၤကမၤဆံးမၤခးအီၤဒ်သိးလၢ တၢ်ဒ်လဲၣ်န့ၣ် အဝဲသ့ၣ်ညါဝဲခဲလၢာ်ခဲဆ့လီၤ. လၢခံအဒိၣ်ကတၢၢ်န့ၣ် ကဘၣ်ပျၢ်ထီအသးလၢသ့ၣ်ဖျၢၣ်ထူၣ်စုညါအလိၤ, သးအတၢ်တူၢ်ဘၣ် အဝဲကစၢ်ခရံာ်အစိတ်ဒဏ်ရာဝဲန့ၣ် သးဆိကမိၣ်ကွၢ် နးထဲလဲၣ်, ဒိၣ်ထဲလဲၣ်, ကခးလၢအဂီၢ်ထဲလဲၣ်, ကကီလၢအဂီၢ်ထဲလဲၣ်. အဃိသတးန့ၣ်ဒီး အဝဲပျၢ်ပှၤ ဒုးနဲၣ်ပှၤကျဲတၢတခါ, ဖဲလၢပအိၣ်လၢသးအတၢ်တူၢ်ဘၣ်အဆၢကတီၢ်န့ၣ် မ်ပကတဲပၠးပှၤတဂၤဂၤဂ့ၤ ခံဂၤဂၤဂ့ၤ, ပှၤလၢပနာ်န့ၢ်အီၤသ့ဘၣ်. အဒိၣ်ကတၢၢ်ဒုးကစၢ်ယွၤဒုးပဘၣ်တဲန့ၣ်, ကစၢ်ယွၤဒုးပတတဲအီၤဒီး ပသးတဲမတၤလဲၣ်, တၢ်တ့လီၤနၤန့ၣ် သ့ၣ်ညါနၤခဲလၢာ်လီၤန့ၣ်, နတၢ်ဂံၢ်စၢ်ဘါစၢ်အိၣ်ဖဲလဲၣ်, နတၢ်ဂံၢ်ဆူၣ်ဘါဆူၣ်အိၣ်ဖဲလဲၣ်, အဝဲသ့ၣ်ညါလီၤန့ၣ်, အဝဲသ့ၣ်ညါစ့ၢ် နမ့ၢ်တတဲအီၤ နသးတဲမတၤလဲၣ်, ကစၢ်ယွၤဒုးဒီး အဒိၣ်ကတၢၢ်နဘၣ်တဲ, အဝဲန့ၣ်ဒီး ခြွင်းချက်အနေနဲ့ န့ၣ် နဘၣ်တဲ သပှၢ်ကတၢၢ်န့ၣ် နဘၣ်တဲ, ဘၣ်ဆၣ် တၢ်ခံပတီၢ်တပတီၢ်လၢနဘၣ်လဲၤအီၤန့ၣ် နဘၣ်တဲပှၤလၢနနာ်န့ၢ်အီၤသ့, လၢနတံၤသကိး, မ့တမ့ၢ်နမိၢ်ဧါ, မ့တမ့ၢ်နပၢ်, မ့တမ့ၢ်နသရၣ်သမါ, သရၣ်ဧၢ ယတူၢ်ဘၣ်တၢ်ဒ်အံၤလီၤ. တၢ်အိၣ်သးလၢပထံၣ်ဘၣ်ဘၣ်နီၤ, သရၣ်သမါတနီၤ, အပျဲၢ်ဖိဘီၣ်ဖိဘၣ်ကွၢ်ဆၢၣ်မဲာ်တၢ် လဲၤအိၣ်သကိးဝဲ, သံကွၢ်သံဒိးဝဲ, ဘၣ်မနုၤအဃိလဲၣ်, ဒီး အဝဲသ့ၣ်ထွံၣ်ဝဲဒၣ် ဇာတ်လမ်း ဖိန့ၣ်မ့ၢ်နီၤ, ဇာတ်လမ်း ဖိအပတီၢ်ဖိန့ၣ် ပျၢ်ဝဲဒၣ်ဒ်လဲၣ်န့ၣ် သရၣ်, တၢ်အိၣ်ဖှိၣ်သရၣ်ပာ်စုတၢတဂၤလဲၤ, လဲၤဘျီဃီန့ၣ်နီၤ, သံကွၢ်သံဒိးအပျဲၢ်ဖိဘီၣ်ဖိ, ဒီးအပျဲၢ်ဖိဘီၣ်ဖိန့ၣ်တဲအီၤ သရၣ်ဧၢ, ယမၤစံးပှၤယ့ၤ, ယတၢ်န့ၣ်ပှၤလီယၤ, ဘျီန့ၣ် ယတိၢ်ယစ့တအိၣ်လၢၤဘၣ် ယဘၣ်ကီဘၣ်ခဲ, အခဲအံၤ ယဖိယမါနာ်က့ဘၣ်ကီဘၣ်ခဲ, ယဲနာ်က့ယဘၣ်ကီဘၣ်ခဲ, ဟံၣ်လၢပအိၣ်အံၤဒၣ်လဲာ်န့ၣ် ပကဘၣ်ဆါလီၤကွံာ်လီၤ. အဃိသတးန့ၣ် ဝံသးစူၤဘါထုကဖၣ်လၢယဂီၢ်. ဘၣ်ဆၣ်သရၣ်ဝဲန့ၣ်န့ၣ် ပှၤပျၢ်ပှၤတၢ်ဂီၤအဆၢကတီၢ်န့ၣ် အဝဲတၢ်လၢအမၤဝဲန့ၣ်န့ၣ် အပျဲၢ်အဘီၣ်ကတိၤတၢ်ဒီးအခါန့ၣ် အဝဲအတၢ်မၤအါလၢ phone တဖျၢၣ်, အကွၢ် phone တဖျၢၣ် အပိာ်ဝဲဒၣ်အ phone, ဘျီန့ၣ် အနၢ်ဒ်န့ၣ်ကနၣ်ဝဲမး, အနၢ်ဒ်န့ၣ်ကနၣ်ဝဲအပျဲၢ်တဂၤအံၤအတၢ်တဲအီၤ, ဘၣ်ဆၣ်လၢအတၢ်ဖံးတၢ်မၤအအိၣ် ဘျီခီန့ၣ် အ phone အဟဲဒံးလၢတၢ်ဘၢၣ်စၢၤန့ၣ် ဟဲဘျီခီန့ၣ် အီၤတဲ အ့ အ့ ဒ်လီၤ အ့ ယကဟဲဖဲအံၤလီၤ အခဲအံၤယအိၣ်လၢအဝဲတဂၤအဟံၣ်မး, အဝဲန့ၣ် အတၢ်ကွၢ်ဆၢၣ်မဲာ်အိၣ်ဒံး အခဲအံၤအစံးပှၤယ့ၤလီၤ, အတဲပျၢ်လိာ်ဝဲခဲလၢာ်ခဲဆ့လၢ phone ပူၤပှၤလၢကတိၤတၢ်အီၤတဂၤ ဘီဖဲန့ၣ်န့ၣ် အပျဲၢ်အဘီၣ်လၢအတဲပျးအီၤ အသးအတၢ်တူၢ်ဘၣ်ဒီးဟံၣ်ဖိဃီဖိအတၢ်ကွၢ်ဆၢၣ်မဲာ်တဂၤ အမဲာ်တမုာ်လၢၤဘၣ်, အသးတမုာ်ဘၣ်. ဒီးဖဲန့ၣ်န့ၣ် သရၣ်န့ၣ် တဲဒၣ် ယကဘါထုကဖၣ်န့ၢ်နၤနီၤ, တဘၣ်ကိၢ်တဂ့ၤ, နတၢ်ကီတၢ်ခဲဝဲန့ၣ် ကစၢ်ယွၤမၤထူၣ်ဖျဲးန့ၢ်နၤသ့, ယကတီၢ်ထီၣ်န့ၢ်နၤလၢတၢ်အိၣ်ဖှိၣ်အပူၤ, ပကဘါသကိးလၢတၢ်အိၣ်ဖှိၣ်အပူၤ. ဘျီအပျဲၢ်အီၤန့ၣ်မဲာ်သရၣ် တဲသရၣ်, ယတဲလီၤနၤလီၤ, တဘၣ်တီၢ်လီၤလၢတၢ်အိၣ်ဖှိၣ်အပူၤတဂ့ၤ, နမ့ၢ်တီၢ်လီၤလၢတၢ်အိၣ်ဖှိၣ်အပူၤန့ၣ် ပှၤကသ့ၣ်ညါအါဂၤ. အဘီန့ၣ် သရၣ်တဲဒၣ် အိ တလိၣ်ဘၣ်, နတၢ်ဂ့ၢ်တၢ်ကျိၤဝဲန့ၣ်န့ၣ် ပှၤမ့ၢ်သ့ၣ်ညါဒီး ပှၤဘါထုကဖၣ်အါဂၤဒီး ကစၢ်ယွၤကမၤတၢ်လီၤလိၢ်လီၤလးလၢနဂီၢ်. ဘီလၢသးပှၤလၢအဘၣ်တူၢ်တၢ်တဂၤန့ၣ် အတၢ်န့ၣ်ကဲလီၤလၢတပူၤဘီၣ်နပူၤဆ့မး, တၢ်အဲၣ်ဒိးတဲလီၤအသရၣ်ဒီး အဲၣ်ဒိးမၢလီၤအသရၣ်ဘါထုကဖၣ်လၢအဂီၢ်ဒီး အဲၣ်ဒိးပာ်ဖျါထီၣ်အစိတ်ခံစားချက်လီၤ. ဘၣ်ဆၣ်အသရၣ်န့ၣ် သရၣ်လီၤပသ့ၣ်လၢဟီၣ်ခိၣ်ဒီဘ့ၣ်ဘီန့ၣ် အတၢ်န့ၣ်ကဲလီၤတပူၤခံပူၤ. မ့မ့ၢ်လၢအသရၣ်လၢအတဂၤ လၢခံအသီတဂၤ သရၣ်လၢဟဲ အဝဲတဲပျးဝဲ, သရၣ်တဂၤန့ၣ် အတၢ်ကနၣ်န့ၢ်အီၤလီၤတံၢ်လီၤဆဲး, ဒီးအတၢ်တဲအီၤ, ပမၤသကိးဒုဒီးတထီၣ်ဘးဘၣ်, ဘၣ်ဆၣ်လၢတၢ်ထုကဖၣ် ပကမၤသကိး, ဘီဒီးအတၢ်ဘါထုကဖၣ်လၢအီၤတိတိတ့ၢ်တ့ၢ်ဖိ, အဒ်န့ၣ်မ့ၢ်ဘၣ်နီၤ, အဝဲအံၤန့ၣ် ပမ့ၢ်ကွၢ်လၢနီၢ်ခိ သးအတၢ်တူၢ်ဘၣ်လၢပှၤကညီဘၣ်ကွၢ်ဆၢၣ်မဲာ်, ဒီးတၢ်ကွၢ်ဆၢၣ်မဲာ်အဖီခိၣ်န့ၣ် ပအဲၣ်ဒိးလၢပှၤသ့ၣ်ညါအိၣ်အသိး ပတအဲၣ်ဒိးလၢပှၤသ့ၣ်ညါအိၣ်ဝဲ. ဒ်န့ၣ်အသိးလီၤ ကစၢ်ခရံာ်နာ်က့ အခဲအံၤ အဝဲအတၢ်အိၣ်သးလၢဘၣ်တူၢ်ဘၣ်ဝဲ, သးအတၢ်တူၢ်ဘၣ် သးအတၢ်ကွၢ်ဆၢၣ်မဲာ်လၢဘၣ်တူၢ်ဘၣ်ဝဲအံၤ, အဝဲတကိးအပျဲၢ်အဘီၣ်ခဲလၢာ်ခဲဆ့ဘၣ်နီၤ, အဝဲကိးဝဲ ဘျီအဝဲတဲပျးဝဲ ယသူၣ်ကိၢ်သးကိၢ် ယသးလီၤဘှံးလီၤတီၤဒိၣ်မး, ထဲတမံၤန့ၣ် အိၣ်ဒီးယၤဒီးဆိးသီဒီးယၤ, ပမ့ၢ်တဲဒ်ဒီး ဝံသးစူၤအိၣ်လၢယကပၤန့ၣ်, အိၣ်လၢယကပၤ, ဒီးတၢ်လၢ ဖဲန့ၣ်န့ၣ် တၢ်ခူသူၣ်တမံၤလၢ ပထံၣ်ဘၣ်စ့ၢ်ကီးန့ၣ်, ကစၢ်ခရံာ်န့ၣ်တဲဒၣ်အပျဲၢ်အဘီၣ်လၢ အတၢ်ကအိၣ်ဘူးဒီးအီၤ, ဒ်သိးလၢအတၢ်ကအိၣ်လၢအကပၤလီၤ. တမ့ၢ်လၢအတၢ်ကဘၣ်ကတိၤ ဒ်န့ၣ်စ့ၢ်မ့ၢ်န့ၣ် တပာ်ဖျါဘၣ်, လံာ်စီဆှံနာ်က့တပာ်ဖျါဘၣ်. သးအတၢ် ကစၢ်ခရံာ်အနီၢ်ကစၢ်ဒၣ်ဝဲ အသးအတၢ်တူၢ်ဘၣ်ဝဲန့ၣ် လိၣ်ဘၣ်ဝဲဒၣ်လၢ ပှၤတဂၤဂၤကအိၣ်လၢယကပၤ, ဒီးဟ့ၣ်ဂံၢ်ဟ့ၣ်ဘါမ့ၢ်တသ့ဒၣ်လဲာ်န့ၣ် ထဲလီၤအိၣ်အကပၤလီၤ. အဝဲန့ၣ်န့ၣ် လၢအဂီၢ်ဝဲအဂီၢ်န့ၣ် လၢအဝဲအသးတၢ်တူၢ်ဘၣ်အဂီၢ်န့ၣ် မ့ၢ်တၢ်လၢအလၢအပှဲၤလီၤန့ၣ် ကစၢ်ခရံာ် အဝဲပျးဝဲဒၣ်ကျဲတဘိအံၤ. အဃိသတးပဝဲနာ်က့ တဘျီဘျီပသးအတၢ်တူၢ်ဘၣ် လၢပတၢ်လဲၤခီဖျိအပူၤ မ့ၢ်အိၣ်ဘၣ်ဖုး ပကတဲပတံၤသကိးတဂၤဂၤ လၢ ပှၤအသုတသ့ၣ်ညါတဂ့ၤအဂီၢ်, ပကတဲအီၤ ယတၢ်တူၢ်ဘၣ်ဒ်အံၤလီၤ, သ့ၣ်နီၣ်ယၤလၢတၢ်ထုကဖၣ်, ယဲန့ၣ်ထီဘိန့ၣ် တၢ်မၤဝဲန့ၣ်န့ၣ်ယမၤ, ယတဲဘၣ်မတၤမတၤ, ဒီးယတဲအီၤဘါထုကဖၣ်လၢယဂီၢ်, ယဘၣ်ကွၢ်ဆၢၣ်မဲာ်တၢ်ဒ်အံၤ, ယဘၣ်လဲၤခီဖျိတၢ်ဒ်အံၤ. စီၤဖဲလၢပတဲဒ်န့ၣ်အဆၢကတီၢ်န့ၣ် ပသးန့ၣ် အဝဲဟဲကလၢထီၣ်, ဒီးပသးန့ၣ် ပခၣ်စၢ်ဘၣ်လၢပတအိၣ်တဂၤဘၣ်. ယတံၤသကိးဝဲအံၤ, ယနီၢ်အံၤ, ယမိၢ်အံၤ, ယပၢ်အံၤ အိၣ်ဘူးဒီးယၤလီၤ. ဘီန့ၣ်နသးန့ၣ်ဟဲကလၢထီၣ်. ကစၢ်ခရံာ်နာ်က့န့ၣ် ဒုးနဲၣ်ပှၤကျဲဒ်န့ၣ်လီၤ. အဝဲဖဲလၢဘၣ်ကွၢ်ဆၢၣ်မဲာ် သးအတၢ်တူၢ်ဘၣ်လၢကဘၣ်သံလၢပဝဲနၤယၤအဂီၢ်အဆၢကတီၢ်န့ၣ် ကျဲတၢတဘိလၢအဝဲပာ်ဖျါထီၣ်ဝဲန့ၣ် အဝဲတဲဘၣ်အတၢ်တူၢ်ဘၣ်လၢအပျဲၢ်အဘီၣ်အိၣ်, ဒီးဃ့စ့ၢ်ကီးတၢ်မၤစၢၤလၢအတၢ်ကအိၣ်ဘူးဒီးအီၤ, ဒ်သိးလၢအားပေးဖော်အားပေးဖက်မ့ၢ်နီၤ, ဒ်န့ၣ်စ့ၢ်မ့ၢ်. အဃိသတးန့ၣ်ဒီး တၢ်ဂ့ၢ်တၢတခါလၢပဟံးန့ၢ်သကိးသးအတၢ်ဂံၢ်တၢ်ဘါ, ဖဲလၢပအိၣ်လၢသးအတၢ်တူၢ်ဘၣ်န့ၣ် မ်ပကတဲကစၢ်ယွၤတက့ၢ်. ခံခါတခါ, ပတံၤသကိးလၢပအဲၣ်ဘၣ်အီၤ, ပှၤလၢပနာ်န့ၢ်ဘၣ်အီၤ, တဲပျးအီၤ ပှ့ၤပှ့ၤလ့လ့, ဒ်သိးလၢကသ့ၣ်နီၣ်နၤလၢတၢ်ထုကဖၣ်, ဒီးတၢ်လီၤလိၢ်လီၤလးကမၤတၢ်လၢနဂီၢ်စ့ၢ်ကီးန့ၣ်တက့ၢ်. ဒီးတၢ်ဂ့ၢ်ခံခါတခါ, လၢလံာ်မးသဲ 26 အပူၤလီၤ. မးသဲ 26 အဆၢဖိ 75 လၢအကတၢၢ်ဖိတဒ့ တၢ်ဂ့ၢ်ခံခါတခါ လၢပသးအတၢ်တူၢ်ဘၣ်ကဖှံထီၣ်အဂီၢ် တၢ်လၢပမၤအီၤသ့ဘၣ်နီၤ. လံာ်မးသဲ အဆၢဒိၣ် 26 ဆၢဖိ 75, ယကဖးယဲဒၣ်နီၤ, ယတၢ်အိၣ်လၢခံခါကျိာ်အဃိသတး, ဒီးတကီၢ်ခါဖဲန့ၣ် ဆီဖါကီၢ်အိၣ်အိးထီၣ်ဝဲလီၤ. တနံၤတစု စီၤပ့းတရူးသ့ၣ်နီၣ်ထီၣ်တၢ်လၢယ့ၣ်ၡူးစံးဘၣ်တ့ၢ်အီၤ, တချုးလၢဆီဖါအိၣ်အိးထီၣ်န့ၣ် နကသမၢဒီးစံးလၢနတသ့ၣ်ညါယၤဘၣ်သၢဘျီလီၤ. ဒီးအဝဲဟးထီၣ်ကွံာ်ဝဲဖဲန့ၣ်, ဒီးဟီၣ်ဝဲလၢာ်သးလီၤ. တၢ်ဂ့ၢ်ခံခါတခါလၢ ပသးအတၢ်တူၢ်ဘၣ် ဖဲလၢပစိတ်ဒဏ်ရာအိၣ်အဆၢကတီၢ်န့ၣ် တဘၣ်ပာ်တံၢ်အီၤဒ့, တဘၣ်ပာ်တံၢ်လၢနပူၤတဂ့ၤ. နမ့ၢ်အဲၣ်ဒိးဟီၣ်န့ၣ် ဟီၣ်ပသ့အါယၢ်ပါယၢ်, ဟီၣ်လၢကစၢ်ယွၤအမဲာ်ညါအါယၢ်ပါယၢ်, ကစၢ်ယွၤဧၢ, ယဘၣ်တူၢ်တၢ်ဒ်အံၤလီၤ. လၢသူၣ်လၢသး, လၢမဲာ်ထံမဲာ်နိအပူၤ, ဟီၣ်စ့ၢ်ကီး. တၢ်လၢတဘျီဘျီန့ၣ် ပကတဲလၢတၢ်လၢတၢ်ဟီၣ်န့ၣ် တမ့ၢ်တၢ်လၢအဂ့ၤဘၣ်န့ၣ် ပသ့ၣ်ညါ. ဘၣ်ဆၣ် ဖဲလၢပဘၣ်ကွၢ်ဆၢၣ်မဲာ်တၢ်ဒီး ဖဲလၢတၢ်ဃံးတံၢ်ဃာ်လၢပပူၤန့ၣ် နမ့ၢ်ဟီၣ်န့ၣ် အဝဲဖှံထီၣ်ပသ့ဖးဒိၣ်ညါ. ဘၣ်ဆၣ်တၢ်ဝဲန့ၣ်န့ၣ် ပှၤလၢတတူၢ်ဘၣ်ဒုးတသ့ၣ်ညါဘၣ်ဘၣ်, ပှၤလၢတူၢ်ဘၣ်ဒုးဒီးသ့ၣ်ညါဝဲ. တဘျီဘျီန့ၣ် ဒ်သိးပဝဲပှၤဟီၣ်ခိၣ်ဖိ ပတၢ်တူၢ်ဘၣ်အဒိၣ်ကတၢၢ်လၢ ပလဲၤခီဖျိအီၤတမုာ်အဒိၣ်ကတၢၢ် ဒ်အမ့ၢ်တၢ်သံတၢ်ပှၢ်အဂီၢ်နီၤ, တၢ်သံတၢ်ပှၢ် ဖဲလၢပဘၣ်လဲၤခီဖျိကွၢ်ဆၢၣ်မဲာ်အီၤအဆၢကတီၢ် ပှၤတနီၤနီၤလၢပှၤမဲာ်ညါလ့ၤတက့ၤတမၤလီၤအမဲာ်ထံဘၣ်, ထီၣ်ဘးသပှၢ်တၢၢ်. ဘၣ်ဆၣ်လၢလီၢ်မံခိၣ် အမဲာ်ထံကလီၤထဲလဲၣ် နဒွးသ့, နဒွးသ့. အဃိသတးန့ၣ် ပအဲၣ်ဒိးတဲလၢပသးအတၢ်တူၢ်ဘၣ်မ့ၢ်အိၣ်န့ၣ် တဘၣ်ဆိးတံၢ်ဃာ်အီၤတဂ့ၤ, တဘၣ်ပာ်မၤနသးတဂ့ၤ. ဒီးလၢခံတမံၤန့ၣ် လၢပှၤအမဲာ်ညါဒုန့ၣ် နပာ်မၤနသးဒုကသ့န့ၣ်နီၤ, လၢနသးအီၤ ယခံစားဘၣ်နာ်က့ဒီး ယပာ်ယသးသ့လီၤ, ပမၤဘၣ်သ့ၣ်သ့ၣ်ကထီၣ်ဘး. ဘၣ်ဆၣ်ပှၤကညီန့ၣ် နကထီၣ်ဘးလၢလၢပှဲၤပှဲၤန့ၣ် တအိၣ်နီတဂၤဘၣ်. တဆၢကတီၢ်မ့တမ့ၢ်တဆၢကတီၢ်န့ၣ် အဝဲနကလီၤဃံၤသပှၢ်ကတၢၢ်လၢတၢ်တူၢ်ဘၣ်ဝဲန့ၣ်အဖီခိၣ်လီၤ. အဃိသတးန့ၣ် ဖဲလၢသးအတၢ်တူၢ်ဘၣ်ခီၣ်ဘၣ်ဒ်န့ၣ်မ့ၢ်အိၣ်န့ၣ် တဘၣ်စၢတံၢ်ဃာ်အီၤ, တဘၣ်ဃံးတံၢ်ဃာ်အီၤတဂ့ၤ. လၢယွၤအမဲာ်ညါန့ၣ် ဟီၣ်ဟ့သး, ဟီၣ်လၢာ်သး. ဖဲအံၤန့ၣ် ပကထံၣ်ဘၣ် အဝဲသ့ၣ်ညါလီၤက့ၤအသး, စီၤပ့းတရူးသ့ၣ်ညါလီၤအသး. သီသီခါဒုန့ၣ် အဝဲသယုၢ်ဆၣ်ဝဲလီၤ. ကစၢ်ခရံာ်န့ၣ် တဘၣ်ဃးဒီးယၤဘၣ်, ယတသ့ၣ်ညါအီၤဘၣ်, သုတဲယၤလၢယမ့ၢ်ကစၢ်ခရံာ်အပျဲၢ်အဘီၣ်တမ့ၢ်ဘၣ်. ဟါ ပမ့ၢ်တဲလၢပတၢ်ကတိၤန့ၣ် ညဲမူသူဝဲလီၤ. ညဲဝဲတဖ့ၣ်မဲာ်လီၤ. ဘၣ်ဆၣ်လၢဖဲလၢဆီဖါအိၣ်အိးထီၣ်အဆၢကတီၢ်န့ၣ် သ့ၣ်ညါလီၤအသးလံမး. ဒီးတၢ်ဝဲန့ၣ် တၢ်ကတိၤဝဲန့ၣ်န့ၣ် မ့တမ့ၢ်ပှၤအဂၤတဲအီၤန့ၣ် ကစၢ်ခရံာ်အနီၢ်ကစၢ်တဲအီၤန့ၣ် ဆီဖါမ့ၢ်အိၣ်အိးထီၣ်န့ၣ် နကသ့ၣ်နီၣ်ထီၣ်က့ၤလီၤန့ၣ်, ဖဲန့ၣ်အဆၢကတီၢ်န့ၣ် အဝဲဟီၣ်ဟ့သး ဟီၣ်လၢာ်သးလၢခရံာ်အမဲာ်ညါ ကမၣ်လံမး, မၤကမၣ်ဘၣ်တၢ်လံမး, အဝဲသ့ၣ်ညါလီၤအသးလံမး. ဖဲန့ၣ်အဆၢကတီၢ် အသးအတၢ်တူၢ်ဘၣ်လၢအဝဲသယုၢ်ဆၣ်ဝဲမှန်သမျှ, အဝဲဃံးတံၢ်ဝဲမှန်သမျှ, အဝဲဆိးတံၢ်ဝဲမှန်သမျှန့ၣ် လၢယွၤအမဲာ်ညါဒုဒီး နလဲၤဆိးတံၢ်ဘၣ်န့ၣ်လၢ, လၢခရံာ်အမဲာ်ညါနဆိးတံၢ်ဘၣ်န့ၣ်လၢ, တၢ်သ့ၣ်ညါဆိကမိၣ်နၤဃိတဲနၤလံ, နကသမၢယၤ, ဆီဖါမ့ၢ်အိၣ်အိးထီၣ်န့ၣ် နကသ့ၣ်နီၣ်ထီၣ်က့ၤလီၤန့ၣ်, ဖဲလၢအဝဲသ့ၣ်ညါက့ၤဝဲအဆၢကတီၢ်န့ၣ် ဟီၣ်လၢာ်သး, ဟီၣ်ဟ့သး ဆိုတော့ ဖဲန့ၣ်န့ၣ် အဝဲ ဖဲလၢဟီၣ်ဝဲအဆၢကတီၢ်န့ၣ် ပနၢ်ပၢၢ်လၢ အဝဲအတၢ်တူၢ်ဘၣ်ဝဲန့ၣ် ဖှံထီၣ်က့ၤဝဲ, ဒီးအဝဲဟီၣ်ဝံၤလီၢ်ခံန့ၣ် တၢ်တူၢ်ဘၣ်ဝဲန့ၣ်အဖီခိၣ်န့ၣ် အဝဲမၤသီထီၣ်က့ၤဝဲ, ဒီးမ့ၢ်က့ၤပှၤတဂၤလၢ အမၤက့ၤတၢ်လၢာ်လၢာ်ဆ့ဆ့လၢခရံာ်အဂီၢ်, လၢအကတၢၢ်တုၤဒၣ်လဲာ်ဒ်မၤထူရၤတဂၤအသိးန့ၣ် အဝဲန့ၣ် ပသ့ၣ်ညါဘၣ်က့ၤ လီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢပနီၢ်ကစၢ်ဒၣ်ဝဲဘၣ် သးအတၢ်တူၢ်ဘၣ်လၢပဘၣ်လဲၤခီဖျိကွၢ်ဆၢၣ်မဲာ်အီၤဒ်န့ၣ် အိၣ်ဝဲဒၣ်အါမး, ဒီးကျဲစ့ၢ်ကီးအိၣ်အါကံဒံး, လၢကျဲလၢပကမၤ ပကဖှံထီၣ်ဒ်အံၤဒ်အံၤဒ်အိၣ်အါကံဒံး, ဘၣ်ဆၣ်လၢတၢ်ဆၢကတီၢ်အဖီခိၣ်န့ၣ် ပကတဲတ့ၢ်ဒၣ်ထဲအဝဲအံၤခံဘီ, လၢခံတၢ်ဆၢကတီၢ်တၢ်ခွဲးတၢ်ယာ်မ့ၢ်အိၣ်ဒုဒီး ပကမၤအါထီၣ်က့ၤ လၢပသးအတၢ်တူၢ်ဘၣ်ဝဲန့ၣ်အဖီခိၣ်န့ၣ် ကျဲအိၣ်ဒံးအါမးဒံး လၢပကကူစါအီၤလၢယွၤအကလုၢ်ကထါတၢ်မ့ၢ်တၢ်တီအပူၤအဂီၢ်န့ၣ် ကျဲအိၣ်ဒံးအါမးဒံး, ဘၣ်ဆၣ်ခီဖျိလၢတၢ်ဆၢကတီၢ်အဖီခိၣ်အသးန့ၣ်ဒီး ပကမၤကတၢၢ်ဒၣ်ဖဲအံၤ ထဲလၢတၢ်ကတိၤဖိခံခါ, တၢ်ဂ့ၢ်ဖိခံခါ, လၢဖဲမုၢ်ကၢၢ်လၢလံာ်မးသဲအဆၢဒိၣ် 26 အဆၢဖိ 37 တုၤ 38, ဒီးခံခါတခါန့ၣ် လံာ်မးသဲအဆၢဒိၣ် 26 အဆၢဖိ 75 လၢစီၤပ့းတရူးအနီၢ်ကစၢ်ဒၣ်ဝဲ မၤဖှံထီၣ်က့ၤအသးအတၢ်တူၢ်ဘၣ်လၢဘၣ်လဲၤခီဖျိကွၢ်ဆၢၣ်မဲာ်ဝဲ အဃိသတးန့ၣ် လၢခံကတၢၢ် လံာ်စီဆှံဖိတဆၢလၢယက့ၤထံၣ်က့ၤ ဒီးယဟံးန့ၢ်က့ၤသးအတၢ်ဂံၢ်တၢ်ဘါလၢ တၢ်ကွၢ်ဆၢၣ်မဲာ်တဘျီဘၣ်တဘျီအဖီခိၣ်ဘၣ်နီၤ, တၢ်ကွၢ်ဆၢၣ်မဲာ်တဘျီဘၣ်တဘျီအဖီခိၣ် တၢ်ဂ့ၢ်လၢပမ့ၢ်မၤလိအသေးစိတ်ဒ်န့ၣ် အဝဲအိၣ်အါမး, ဘၣ်ဆၣ် ဖဲလၢ လံာ်မးသဲအပူၤလီၤ. လံာ်မးသဲအဆၢဒိၣ် sorry လံာ်မးသဲအဆၢဒိၣ် 5 အဆၢဖိ 13, ခရံာ်စံးဘၣ်ပှၤ သုဝဲဒၣ်အံၤ သုမ့ၢ်ဟီၣ်ခိၣ်အအံသၣ်လီၤ. စီၤအံသၣ်ယဲ ပကတဲလဲၣ် အတၢ်မ့ၢ်တၢ်န့ၣ် ပနၢ်ပၢၢ်ကိးဂၤဒဲးလီၤ. အံသၣ်မ့ၢ်တၢ်လၢအဟီဝဲ, အံသၣ်မ့ၢ်တၢ်လၢအမၤဘ့တၢ်, အံသၣ်မ့ၢ်တၢ်လၢအမၤတၢ်နၢအုၣ်နၢပှီၤဒ်န့ၣ် ဒ်သိးတနၢအုၣ်အဂီၢ်န့ၣ် မၤဂ့ၤတၢ်. အံသၣ်န့ၣ်မ့ၢ်တၢ်တခါလၢအဟ့ၣ်ထီၣ်ဝဲဒၣ် တၢ်အလုၢ်အပှ့ၤ လၢပှၤအါဂၤဟ့ၣ်တန့ၢ်တသ့. အဝဲအံၤန့ၣ် ပမ့ၢ်မၤလိအံသၣ်အဂ့ၢ်ဒ်အိၣ်အါမး, ဘၣ်ဆၣ်လံာ်စီဆှံလၢ ခ့ခါကျိာ်အံၤန့ၣ် ပာ်ဖျါဝဲဒၣ်န့ၣ် အခီပညီန့ၣ် ဒ်သိးလီၤဖဲမုၢ်ကၢၢ်လီၤ, ဘၣ်ဆၣ်ကတိၤဝဲတၢ်ကတိၤန့ၣ် သုဝဲသ့ၣ်အံၤ သုမ့ၢ်ဒ်အံသၣ်အသိး တၢ်ကတိၤန့ၣ်သူဝဲဒၣ်, သုဝဲသ့ၣ်အံၤ သုမ့ၢ်ဒ်အံသၣ်အသိး လၢပှၤဟီၣ်ခိၣ်ဖိခဲလၢာ်အဂီၢ်လီၤ. လံာ်စီဆှံလၢခ့ခါကျိာ်န့ၣ် က့ၤတဲက့ၤပှၤ, စီၤပနၢ်ပၢၢ်အါထီၣ်ဘၣ်, သုမ့ၢ်ဒ်အံသၣ်အသိး လၢပှၤဟီၣ်ခိၣ်ဖိခဲလၢာ်, တၢ်ကတိၤလၢအသူဝဲခဲလၢာ်အဂီၢ်လီၤ. ဆိုတော့ ယအဲၣ်ဒိးတဲလၢ ပဝဲ ပမ့ၢ်အိၣ်လၢသးအတၢ်တူၢ်ဘၣ်အပူၤနာ်က့န့ၣ် ပကသ့ၣ်ညါလီၤက့ၤပလုၢ်ပပှ့ၤ လၢကစၢ်ခရံာ်တဲတ့ၢ်နၤယၤ လၢသုမ့ၢ်ဟီၣ်ခိၣ်အအံသၣ်, သုမ့ၢ်ဒ်အံသၣ်အသိး, တမ့ၢ်ထဲပှၤတဂၤအဂီၢ်ဘၣ်, ပှၤခံဂၤအဂီၢ်ဘၣ်, တမ့ၢ်ထဲလၢနမါအဂီၢ် ယဝၤအဂီၢ်ဘၣ်, တမ့ၢ်ထဲလၢနဖိအဂီၢ်ဘၣ်, တမ့ၢ်ထဲနဟံၣ်ဖိဃီဖိအဂီၢ်, ပှၤခဲလၢာ်လၢဟီၣ်ခိၣ် သုဝဲန့ၣ် သုမ့ၢ်တၢ်ဝဲန့ၣ် ဆိုတော့ ပလုၢ်ပပှ့ၤအိၣ်ထဲလဲၣ်န့ၣ် အဝဲပဘၣ်သ့ၣ်ညါလီၤက့ၤ ပတၢ်မ့ၢ်တၢ်စ့ၢ်ကီးန့ၣ်လီၤ. ပလုၢ်ပပှ့ၤန့ၣ် ဒ်သိးသိးလီၤအံသၣ်လီၤ. အဃိသတးန့ၣ် အံသၣ်အလုၢ်အပှ့ၤန့ၣ် မတၤမးမၤတန့ၢ်ဘၣ်, အဆိကမိၣ်မၤတန့ၢ်ဘၣ်, ငၣ်ပၠးအံၤနာ်က့မၤတန့ၢ်ဘၣ်. အံသၣ်န့ၣ်အိၣ်ဒၣ်အံသၣ်လီၤ. ဘၣ်ဆၣ်ပမ့ၢ်ဆဲးဖးဒုဒီး အံသၣ်လၢအဟီမ့ၢ်ဘျါဒုဒီး တအိၣ်တသီၣ်ဒုဒီး အဝဲကလဲၤလၢတၢ်ဟးဂူာ်ဟးဂီၤအကျဲဒုန့ၣ် ကစၢ်ခရံာ်နာ်က့ တဲဘၣ်ပှၤရှဲရှဲလဲလဲဘၣ်နီၤ. အဃိသတးန့ၣ်ဒီး လၢတနံၤညါအံၤ ဘၣ်ဃးလၢ ဒၣ်ယၤ တၢ်ပူၤလီၢ်, တၢ်ပူၤလီၢ်လၢနီၢ်ခိနီၢ်ခီလၢပထံၣ်အီၤ ပကူစါအီၤသ့အသိး, တၢ်ပူၤလီၢ်လၢနီၢ်သး လၢသးအတၢ်တူၢ်ဘၣ် လၢပှၤအါဂၤတထံၣ်ဘၣ်, ပဝဲနာ်က့ပတထံၣ်ဘၣ်, ဘၣ်ဆၣ်ပဘၣ်ခၣ်စးအီၤတနိးနိးတနိးနိးဝဲန့ၣ်န့ၣ် ပကထူၣ်ဖျဲးအဂီၢ်န့ၣ် ပကမၤသကိးလၢကျဲဒ်လဲၣ်. မုၣ်ကီၤလံၢ်ဒုန့ၣ် ကဝီၤဆူဝီၤခီၣ်လၢနပူၤယပူၤ, ဒ်သိးလၢပကသးဟးဂီၤ, ဒ်သိးလၢပတၢ်လဲၤခီဖျိကွၢ်ဆၢၣ်မဲာ်အပူၤ, တၢ်တဲဝဲအိၣ်တခါ, တၢ်တဲဝဲန့ၣ် တၢ်စံးဝဲဒၣ်တဘျီ သဝီအိၣ်တဖျၢၣ်, သဝီဝဲန့ၣ်အမံၤလၢ ပြဿနာ ဒီးသဝီန့ၣ်အပူၤန့ၣ် ဒ်အမံၤအသိးန့ၣ် အိၣ်ထဲ ပြဿနာ လီၤ. အိၣ်ထဲတၢ်ကီတၢ်ခဲလီၤ. ဒီးပှၤလၢအိၣ်လၢသဝီဝဲန့ၣ်အပူၤန့ၣ် နတၢ်နသဝီန့ၣ် အမံၤလၢ ပြဿနာ ဘီဒုဒီး ဆိကမိၣ်ကွၢ်လီၤန့ၣ် တနံၤတနံၤန့ၣ် အိၣ်ထဲတၢ်အ့ၣ်လိာ်ဆိးက့လိာ် တၢ်ဖုၣ်ထံၣ်ဖုၣ်ထီ တၢ်တဘၣ်လိာ်ဘၣ်စး တၢ်မဲာ်ထံမဲာ်နိ တၢ်သူၣ်အ့န့သးအ့န့ အိၣ်ကိးနံၤဒဲးလီၤ. ဖဲန့ၣ်န့ၣ် ပှၤလၢအိၣ်လၢ ပြဿနာ အသဝီပူၤဝဲန့ၣ်ဘီ အတၢ်မုၢ်လၢ်တအိၣ်လၢၤဘၣ်. မ့ၢ်ဆူမဲာ်ညါကလဲၤဖဲလဲၣ်ဒီး တထံၣ်ကျဲလၢၤဘၣ်. မၤစ့ၢ်ကီးတၢ်တန့ၢ်နီတမံၤလၢၤဘၣ်. ဘၣ်နီၤ အိၣ်အီၤန့ၣ် အိၣ်သဝီန့ၣ် အမံၤလၢ ပြဿနာ သဝီန့ၣ်, အမံၤလၢ ပြဿနာ သဝီတဘျီဃီန့ၣ် ဟးထီၣ်ဝဲတန့ၢ်လၢၤဘၣ်. ကဘၣ်မၤဝဲဒ်လဲၣ်အီၤဒီး မၤဝဲတန့ၢ်ဘၣ်. ဖဲန့ၣ်န့ၣ် အဝဲသ့ၣ်တဂၤဒီးတဂၤန့ၣ် ကွၢ်လီၤအသးတလိၤလၢၤဘၣ်. နထံၣ်ယၤဒ်အံၤ ယထံၣ်နၤဒ်အံၤ, နမၤယၤဒ်အံၤ ယမၤနၤဒ်အံၤ, နမၤယဖိဒ်အံၤ ယက့ၤမၤနဖိဒ်အံၤ, တၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢတၢ်ဝဲန့ၣ်အပူၤ ဒီးဖဲန့ၣ်န့ၣ် ပှၤအါဂၤအသးအညါပူၤန့ၣ် အိၣ်ထဲတၢ်မဲာ်ထံမဲာ်နိလီၤ. အိၣ်ထဲတၢ်သူၣ်လီၤဘှံးသးလီၤတီၤလီၤ. ဒီးတၢ်မုၢ်လၢ်လၢတအိၣ်လၢၤဘၣ်. တုၤဒၣ်လဲာ်တနီၤနီၤန့ၣ် အမၤသံလီၤကွံာ်ဝဲဒၣ် အသးလၢအတၢ်လဲၤခီဖျိ လၢအတၢ်အိၣ်လၢသဝီဝဲန့ၣ်အပူၤစ့ၢ်ကီးန့ၣ်လီၤ. တၢ်တဲဖိန့ၣ်မ့ၢ်ဒၣ် ကၣ်တိတၢ်တဲဖိလီၤ. ဘၣ်ဆၣ်န့ၣ် ဟ့ၣ်ပဝဲဒၣ်ကိးဂၤဒဲးလၢတၢ်ဆိကမိၣ်ဖးဒိၣ် ပဝဲအခဲအံၤ ပအိၣ်တၢ်အိၣ်မူ, ပအိၣ်လၢပဘၢၣ်ကဝီၤ, ပအိၣ်လၢပဟံၣ်ပူၤဃီပူၤ, ပအိၣ်လၢထံကီၢ်အပူၤ, အိၣ်ထဲတၢ်ကီတၢ်ခဲလီၤ. အိၣ်ထဲ ပြဿနာ လီၤ. တဘျီဘျီန့ၣ် တဘၣ်တဲပှၤအါဂၤ ထဲနနီၢ်ဒီမါဝၤခံဂၤဒၣ်မးန့ၣ် နတလိၤလီၤနသးဘၣ်, နအိၣ်အီၤလီၤခံဂၤလီၤ. ဒီးတဘျီဘျီန့ၣ် တဘၣ်ထဲလၢနဝၤနမါလၢ ထဲနၤတဂၤလီၤ. ပြဿနာ ပှဲၤနပူၤလီၤ. တၢ်အ့န့ပှဲၤနပူၤလီၤ. ဖဲန့ၣ်အဆၢကတီၢ်န့ၣ် မ့မ့ၢ်လၢပဂံၢ်ပဘါန့ၣ် ပကလီၤဂာ်ဒ်သိးပှၤသဝီဖိဒီး တၢ်မုၢ်လၢ်တအိၣ်လၢၤဘၣ်. ဘျီဃီန့ၣ် ထွါထီၣ်လၢ ကထွါထီၣ်အဂီၢ်လၢပတဃုကျဲလၢၤဘၣ်. ဘီပမၤတသ့လၢၤဘၣ်. ဘျီဃီန့ၣ် အကတၢၢ်န့ၣ် ပကတုၤဒၣ်လၢတၢ်ဟးဂီၤကိးဂၤဒဲးန့ၣ်လီၤ. ဘၣ်ဆၣ်နာ်က့န့ၣ်ဒီး ပဝဲလၢမ့ၢ်ပှၤစူၢ်က့ၤနာ်က့ၤခရံာ်သ့ၣ်တဖၣ်န့ၣ် အမျက်လီၤ. အမျက်ဘၣ်မနုၤလဲၣ်, ကစၢ်ယွၤတ့နၤနမ့ၢ်အံသၣ် လၢပှၤဟီၣ်ခိၣ်ဖိခဲလၢာ်အဂီၢ် နမ့ၢ်တၢ်ကပီၤ ဝံၤဒီးပနီၢ်ခိနီၢ်ကစၢ်အံၤ ကစၢ်ခရံာ်အိၣ်မူ သုနီၢ်ခိနီၢ်ကစၢ်, ဝံၤဒီးပမ့ၢ်ယွၤအတၢ်လုၢ်ဟံၣ်, ကစၢ်ယွၤန့ၣ် ဒိလီၤပှၤန့ၣ် အိၣ်ထဲလီၤတၢ်လၢအလုၢ်အပှ့ၤအိၣ်ခဲလၢာ်ခဲဆ့လီၤ. ဘၣ်ဆၣ်ဖဲလၢတၢ်သးဟးဂီၤ, ဖဲလၢမုၣ်ကီၤလံၢ်မၤတၢ်, ဖဲလၢတၢ်ကီတၢ်ခဲနုာ်လီၤဒုန့ၣ်, ပဝဲပှၤကညီန့ၣ် ပသးပ့ၤနီၣ်က့ၤပလုၢ်ပပှ့ၤသ့ၣ်တဖၣ်, ဒီးပအိၣ်မူဖဲပသး ဒီးပမၤဟးဂီၤဘၣ် ပနီၢ်ခိက့ၢ်ဂီၤ ပဖံးဘ့ၣ်ညၣ်လၢ် ကစၢ်ခရံာ်အတၢ်အိၣ်မူအသကဲးပဝးဒၣ်လဲာ်န့ၣ် ပမၤကမၣ်ဘၣ်အီၤ. အဃိသတးန့ၣ်ဒီး ပပူၤလီၢ်ပူၤကျဲမ့ၢ်အိၣ်န့ၣ် ပကကူစါအီၤချ့ချ့, ပသုတပာ်အီၤတဂ့ၤ. တၢ်ပူၤလီၢ်ပူၤကျဲလၢမ့ၢ်အိၣ်လၢနဖံးဘ့ၣ်ညၣ်လၢ်ဒၣ်လဲာ်န့ၣ် မ့ၢ်အိၣ်မးနအိၣ်တမုာ်န့ၣ် ဒ်သိးအဒိနမ့ၢ်ဝ့ၤန့ၣ်, နအဲၣ်ဒိးလၢတၢ်ဝ့ၤဝဲန့ၣ် ကဘျါန့ၣ် နဘၣ်ဆံးက့ၤအဖံ, တၢ်အဖံလၢအိၣ်လၢနဖံးဘ့ၣ်ညၣ်လၢ်န့ၣ် ဆံးကွံာ်, ဆံးကွံာ်ဝဲအသငဲၢ်ယံာ်ဒီးန့ၣ် ကလီၤကွံာ်, ကလီၤကွံာ်ဘၣ်ဒ်သိးလၢကဘျါန့ၣ် ဖှူကသံၣ်, သီလီၤကသံၣ်, ဆဲးကသံၣ်, အီကသံၣ် ဒ်န့ၣ်အသိးလီၤ. နီၢ်သးအတၢ်တူၢ်ဘၣ်, တၢ်ကွၢ်ဆၢၣ်မဲာ်လၢပှၤတထံၣ်ဘၣ် သးအဒၣ်ယၤဝဲန့ၣ်စ့ၢ်ကီးန့ၣ် နမ့ၢ်တကူစါန့ၣ် တဘျါဘၣ်. နနီၢ်ကစၢ်န့ၣ် နသးလၢအမ့ၢ် နကအဲၣ်ဒိးကူစါက့ၤနဒၣ်ယၤဝဲန့ၣ်န့ၣ် ကဘၣ်အိၣ်လၢနပူၤယပူၤ မ့ၢ်တအိၣ်ဖဲန့ၣ်န့ၣ် ပှၤကကွၢ်နၤ, သရၣ်မုၣ်ဧၢ, နပူၤလီၢ်တခါအံၤတဘျါဧါ, နတကူစါဧါ. ယတကူစါဘၣ်. နတကူစါန့ၣ် အဝဲအိၣ်လီၤကအီၣ်ကလိၤလီၤနၤဒီဂၤဒီး နကဟးဂီၤလီၤန့ၣ်, ဒ်န့ၣ်အသိးဘၣ်. နီၢ်သးနာ်က့ဒ်န့ၣ်လီၤ. ပကအဲၣ်ဒိးဆၢမၤဂ့ၤတၢ်, ပကအဲၣ်ဒိးဆၢအိၣ်မူဒ်အဝဲန့ၣ်အိၣ်လၢပပူၤလီၤ. ဘၣ်ဆၣ်ပမၤထီၣ်ဘၣ်တထီၣ်ဘၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး ထဲတမံၤန့ၣ် သးလၢအမ့ၢ် ယကအဲၣ်ဒိးဆီတလဲလီၤ, ယကအဲၣ်ဒိးမၤဘျါက့ၤယတၢ်ပူၤလီၢ်ဝဲအံၤလီၤန့ၣ် ကဘၣ်အိၣ်လၢပဝဲကိးဂၤဒဲးပပူၤ. အဝဲန့ၣ်မးန့ၣ် ပကူစါအီၤကန့ၢ်. နမ့ၢ်တအဲၣ်ဒိးကူစါနသးအဒၣ်ယၤဝဲန့ၣ် တဆ့ဒုန့ၣ် အဝဲနတဘျါဘၣ်. နတဘျါဘၣ်ဒီး ယံာ်ဆီၣ်ယံာ်ထီၣ်ဒီး နတၢ်ပူၤလီၢ်ဝဲန့ၣ်န့ၣ် ကအီၣ်ကလီၤကွံာ်နၤဒီး နကဟးဂီၤကွံာ်လီၤ. အဃိသတးန့ၣ်ဒီး ကစၢ်ယွၤဒ်ဒီး အဝဲ ပမ့ၢ်တဲလဲၣ်, ပမ့ၢ်တဲလၢပယီၤတၢ်သိး တင်စားပှၤဘၣ်, တ့ဘၣ်ပှၤဘၣ်, သုမ့ၢ်ဒ်အံသၣ်အသိးလီၤ. တမ့ၢ်ထဲလၢပှၤတဂၤခံဂၤအဂီၢ်, ပှၤဟီၣ်ခိၣ်ဖိခဲလၢာ်အဂီၢ်, တၢ်လၢအံသၣ်အလယၢၢ်, တၢ်လၢအံသၣ်အလုၢ်အပှ့ၤန့ၣ် မတၤမးမၤလၢထီၣ်ပှဲၤထီၣ်တန့ၢ်ဘၣ်, န့ၢ်ဒၣ်အံသၣ်လီၤ. ဘၣ်ဆၣ်အံသၣ်အဟီမ့ၢ်ဘျါဒုဒီး အဝဲအံၤတမ့ၢ်တၢ်အိၣ်မူလၢကစၢ်ယွၤဘၣ်အသးဘၣ်, ဒီးပကတုၤလၢတၢ်ဟးဂူာ်ဟးဂီၤန့ၣ် အဝဲအံၤန့ၣ် မ့ၢ်တၢ်တခါလၢပကြၢးဆိကမိၣ်က့ၤ ပလုၢ်ပပှ့ၤလၢကစၢ်ယွၤပာ်လုၢ်ပာ်ပှ့ၤပှၤ, ပသုတမၤဟးဂီၤလၢသးအတၢ်တူၢ်ဘၣ်လၢ မုၢ်ဆ့ၣ်မုၢ်ဂီၤ တၢ်ကမူၤကမၣ်ဖိ, ပြဿနာဖိ, တၢ်ဆီၣ်အံၣ်ဆီၣ်ဘံၣ်ဖိတဂ့ၤ, လၢတၢ်ဆူးတၢ်ဆါတဂ့ၤ, တၢ်လၢအမၤပှၤသ့ ကိးမံၤဒဲး တၢ်လၢပဖံးဘ့ၣ်ညၣ်လၢ်မ့ၢ်ဂ့ၤ, လၢသူၣ်လၢသးမ့ၢ်ဂ့ၤ, ပှၤလၢအမၤဘျါပှၤသ့န့ၣ် မ့ၢ်ဒၣ်ထဲခရံာ်တဂၤလၢအတ့လီၤပှၤ, မ့ၢ်ဒၣ်ထဲယွၤတဂၤလၢအတ့လီၤပှၤလၢအသ့ၣ်ညါပတၢ်မ့ၢ်တၢ်လၢသူၣ်လၢသးမ့ၢ်ဂ့ၤ, လၢနီၢ်ခိနီၢ်ခီမ့ၢ်ဂ့ၤ. အဃိသတးန့ၣ်ဒီး မ်ပကမ့ၢ်က့ၤပှၤသ့ၣ်တဖၣ်လၢသ့ၣ်ညါလီၤက့ၤပလုၢ်ပပှ့ၤ ဒီးပသးအဒၣ်ယၤ, ပနီၢ်ခိအဒၣ်ယၤမ့ၢ်အိၣ်န့ၣ်, မ်ပကကူစါသကိးအီၤချ့ချ့လၢကဘျါက့ၤအဂီၢ်, လၢမုၢ်နံၤခံကတၢၢ် တချုးတုၤဒံး တချုးဟဲဒ်န့ၣ် ပကအိၣ်ကတဲာ်ကတီၤပသး, ဒီးပကမၤဘျါက့ၤပူၤလီၢ်ပူၤကျဲလၢအအိၣ်လၢပတၢ်လဲၤခီဖျိ လၢပတၢ်ကွၢ်ဆၢၣ်မဲာ်အပူၤကိးဂၤဒဲးစ့ၢ်ကီးန့ၣ်တက့ၢ်. လၢတၢ်အံၤအဖီခိၣ် ပှၤလၢအဲၣ်ဒိးသံကွၢ်တၢ် ဒီးပှၤလၢအဲၣ်ဒိးတဲပၠးအတၢ်လဲၤခီဖျိ လၢဘၣ်ဃးလၢ သးအတၢ်ဆါ လၢဘျါ, မ့တမ့ၢ်ဘၣ်ဒီးတဘျါဒံးဘၣ်, မ့တမ့ၢ်ဘၣ်ဒီးကအဲၣ်ဒိးဘျါ မ့ၢ်အိၣ်စ့ၢ်ကီးန့ၣ် ပကွဲမုာ်လၢပမိၢ်ပပၢ်ဒီပုၢ်ဒီဝဲၢ်အကျါ တဂၤဂၤဂ့ၤ ခံဂၤဂၤဂ့ၤဘၣ်နီၤ လၢကဟဲဒီးပာ်ဖျါထီၣ်စ့ၢ်ကီးန့ၣ်လီၤ. မ့ၢ်စံးသုတၢ် သုဒၣ်ယၤတအိၣ်နီတဂၤသၢ, သးအတၢ်တူၢ်ဘၣ်တအိၣ်နီတဂၤသၢ, မ့ၢ်စံးသုတၢ်သုဖျဲးပသ့နီၤ. သးအတၢ်တူၢ်ဘၣ်ဒုး ကအိၣ်လီၤန့ၣ်နီၤ, အိၣ်မ့ၢ်တအိၣ်လဲၣ်, အိၣ်ဧါ, မ့ၢ် မ့ၢ် မ့ၢ်, ယဲယအဲၣ်ဒိးတဲလၢ ထဲပသ့ၣ်ညါလၢပှၤမၤစၢၤပှၤအိၣ်လံဆိဒၣ် ကျဲအိၣ်လံဘၣ်. ဘၣ်ဆၣ်တဘျီဘျီန့ၣ် ပှၤကမၤစၢၤပှၤလၢပတသးလီဘၣ်မး, ဒ်သိးလၢဖဲမ့ၢ်ကပမၤလိတ့ၢ်ဘၣ်, စိတ်တင်းမာတာလေ, စိတ်တင်းမာတာတို့ ရှောင်ရှားတာတို့, ပြီးတော့ ပအဲၣ်ဒိးအိၣ်လီၤတဂၤတို့, သၣ်ဒ်န့ၣ်စ့ၢ်န့ၣ် အဝဲန့ၣ်ဟဲလၢမုၣ်ကီၤလံၢ် အတၢ်မၤကွၢ်ပှၤ, အတၢ်ဂီၢ်ဆူဂီၢ်ခီၣ်ပှၤ, အဃိသတးတၢ်သးဟးဂီၤန့ၣ် ဟဲလၢတၢ်ဒ်န့ၣ်စ့ၢ်, depression န့ၣ် ဟဲလၢတၢ်ဒ်န့ၣ်စ့ၢ်. အဃိသတးန့ၣ် ယဲန့ၣ် သုကွၢ်ယၤ လၢပှၤအမဲာ်စိၤ သုကကွၢ်ယၤတဘျီဘျီ ကဖျါဒ်သိးကၢ်နးမ့ၢ်နီၤ, တၢ်ကတိၤလၢကၢ်နး ယနၢ်ပၢၢ်လၢသုကနၢ်ပၢၢ်မ့ၢ်နီၤ. ဘၣ်ဆၣ်န့ၣ် ယနီၢ်ကစၢ်ဒၣ်ယဲ ယဘၣ်လဲၤခီဖျိ depression န့ၣ် တစှၤန့ၢ်ဘၣ် 4 နံၣ် 5 နံၣ်အတီၢ်ပူၤ, 4 နံၣ် 5 နံၣ်အတီၢ်ပူၤန့ၣ် ယဘၣ်အီ diazepam, ယမ့ၢ်မံန့ၣ် diazepam န့ၣ် အီအဖျၢၣ် 10, ဒီးယဘၣ်ဆဲးလၢယသွံၣ်ကျိၤ, အဝဲန့ၣ်မးယမံန့ၣ်, ယ depression န့ၣ်ဒိၣ်ထဲန့ၣ်ညါ. နာ်က့န့ၣ်ဒီး တုၤမ့ၢ်မုၢ်တနံၤလၢ ယထွးထီၣ်က့ၤန့ၢ်အဆၢကတီၢ်န့ၣ် ယဒိသူၣ်ဒိသးက့ၤသ့လၢပှၤလၢအဘၣ်တူၢ်တၢ်ဒ်န့ၣ်အဂီၢ်န့ၣ် ယဒိသူၣ်ဒိသးက့ၤသ့. ဘၣ်မနုၤတၢ်လၢ depression န့ၣ် သ့ၣ်လီၤပျံၤလီၤ. အဝဲစးလီၤဂီၢ်ဆူဂီၢ်ခီၣ် အဝဲနမ့ၢ်တပာ်သူၣ်ပာ်သးအီၤ, အဝဲယူၢ်လီၤနၤဒီဂၤဘီ နဟးဂီၤလီၤကွၢ်. အဝဲန့ၣ်မ့ၢ်တၢ်တခါလၢ ကဲလီၤသးကိၢ်ဒွံးလၢပလဲၤခီဖျိဘၣ်. အဃိသတးန့ၣ်ဒီး ပတဆၢလၢပှၤလၢပခိၣ်ပဃၢၤမ့ၢ်ဂ့ၤ, ပှၤလၢပသ့ၣ်ညါအီၤမ့ၢ်ဂ့ၤ, ကလီၤလၢတၢ်ဝဲန့ၣ်အပူၤဘၣ်ဘၣ်နီၤ, ပတအဲၣ်ဒိးဘၣ်, ပတအဲၣ်ဒိးလၢပှၤတူၢ်ဘၣ်တၢ်ဒ်သိးပှၤဘၣ်ဘၣ်. အဃိသတးန့ၣ်ဒီး ပဝဲကိးဂၤဒဲး ဒ်သိးဖဲမုၢ်ကပတံ Diamond ဒ်တဲလီၤ, ပသးအတၢ်တူၢ်ဘၣ်ဒုးအိၣ်လီၤ, ဘၣ်ဆၣ်ပသ့ၣ်ညါ ပှၤမၤဘျါပှၤအိၣ်, ပှၤမၤစၢၤပှၤအိၣ်. ဘၣ်ဆၣ်ပဝဲတနီၤနီၤန့ၣ် ပသးအတၢ်တူၢ်ဘၣ်အိၣ်လီၤ. ကစၢ်ယွၤမၤဘျါန့ၢ်နာ်က့ပသ့ၣ်ညါ, ဘၣ်ဆၣ်ပတအိးထီၣ်လၢကစၢ်ယွၤအမဲာ်ညါဘၣ်, ပတတဲအီၤကစၢ်ယွၤ, ပလဲၤတယူၤတပျၢ်လီၤ. နာ်က့တုၤမ့ၢ်နတယူၤတပျၢ်အါဒီး အဝဲန့ၣ်တုၤအလၢတၢ်ဟးဂီၤလီၤဘၣ်နီၤ. အဃိသတးန့ၣ်ဒီး လၢတနံၤညါအံၤ လၢခံကတၢၢ်လီၤ, 11 နၣ်ရံၣ်ကထိလီၤ, လၢခံကတၢၢ်လီၤ. လၢတၢ်ဂ့ၢ်အံၤအဖီခိၣ် ပှၤတဂၤလီၤဘၣ်, တဂၤလီၤ. မ့ၢ်တဲကိးဂၤဒဲးစိၤ တၢ်ဆၢကတီၢ်ကလဲၤအသးဖးယံာ်ဘၣ်နီၤ, ထဲတဂၤလီၤ. လၢတၢ်မၤလိတခါအံၤအဖီခိၣ် နမၤန့ၢ်တၢ်မနုၤလဲၣ်န့ၣ် ဝံသးစူၤဟဲတဲတဂၤဖိဘၣ်နီၤ. မ့ၢ်သုဟဲဆ့ၣ်နီၤဝံၤဘၣ် သုမၤမ့ၢ်တန့ၢ်ဘၣ် ဟ့ၣ်သွါဘံၣ်, 1 နၣ်ရံၣ်အတီၢ်ပူၤဒုးသွါဘံၣ်. အဃိသတး ပကဟဲတဂၤဖိဘၣ်နီၤ, တဂၤဖိ အီ ယမၤန့ၢ်တၢ်ဒ်အံၤလီၤဘၣ်. ဒီးယပာ်လၢပှၤဝဲန့ၣ်မၤန့ၢ်စိၤ သုဝဲလၢသုဆ့ၣ်နီၤကိးဂၤဒဲးနာ်က့ သုမၤန့ၢ်လီၤဘၣ်, ပကပာ်ဒ်န့ၣ်. အဃိသတး ဘၣ်ကိးထီၣ်လီၤအသး, ဘၣ်ကိးပှၤအမံၤလီၤအသး. မတၤကအဲၣ်ဒိးဟဲလဲၣ်, ယၤလီၤ, တၢ်မၤလိအံၤဖီခိၣ် ယမၤန့ၢ်ဒ်အံၤလီၤ. မတၤတအဲၣ်ဒိးဟဲ, သးဘၣ်ဒိသ့ၣ်, မတၤမးတဟဲလဲၣ်. တအိၣ်ဟီ, မ့ၢ်စံးသုတမၤန့ၢ်တၢ်ဂံၢ်တၢ်ဘါဟီ. လၢတၢ်မၤလိအံၤဖီခိၣ်ဘၣ်နီၤ, သုတမၤန့ၢ်တၢ်ဂံၢ်တၢ်ဘါအဃိသတး မ့ၢ် မ့ၢ် မ့ၢ်. မ့ၢ် အခဲအံၤန့ၣ် ပလဲၤန့ၢ်သုလီၤလၢ အောက်ခြေပိုင်းဖိဘၣ်, အဖီခိၣ်တမ့ၢ်ဒံးဘၣ်, အဝဲပလဲၤလီၤလၢ အနိမ့်ဆုံး အပတီၢ်ဖိဘၣ်, ပှၤတဂၤလၢတူၢ်ဘၣ်သးအတၢ်တူၢ်ဘၣ်လၢအဖုၣ်ကတၢၢ်အပတီၢ်ဖိ, အဘၣ်အဖုၣ်ကတၢၢ်အပတီၢ်ဖိဝဲန့ၣ်အဖီခိၣ်န့ၣ် ပကဂၢ်လီၤပသးလၢကစၢ်ယွၤအမဲာ်ညါဒ်လဲၣ်, အိၣ်လီၤ ပတဲပျၢ်ကျဲဖိတစဲးဘၣ်နီၤ, တမ့ၢ်လၢတၢ်ဒိၣ်ဒိၣ်မုၢ်မုၢ်ဒံးဘၣ်. ဘၣ်ဆၣ်ယအဲၣ်ဒိး ယဲန့ၣ် ယပလၢၢ်ဘၣ်လၢ ယဟဲဟ့ၣ်တၢ်သိၣ်လိအံၤအဖီခိၣ်န့ၣ် ယပလၢၢ်ဘၣ်လၢတၢ်လၢပှၤကိးဂၤဒဲးအပူၤန့ၣ် အဝဲန့ၣ် စိတ်ဒဏ်ရာ န့ၣ်အိၣ်, တဘၣ်တဲလၢပှၤအဒိၣ်တဂ့ၤ ပှၤဖိသၣ်ဒၣ်လဲာ်န့ၣ်အိၣ်, ဒ်သိးယဲယဖိမုၣ်စိၤ, ယဲန့ၣ် လူဆိုးမမး, လူဆိုးမလၢဟံၣ်စိၤဒီး မ့မ့ၢ်ပမ့ၢ်ဆ့ၣ်လီၤပဒီမါဝၤခံဂၤစိၤ အပၢ်န့ၣ် all the time ယပၢ်န့ၣ်ဂ့ၤလီၤ, ယပၢ်န့ၣ်တတီၢ်ယၤဘၣ်, ယပၢ်တဃါယၤဘၣ်, ယပၢ်ဂ့ၤထီဘိ. မ့မ့ၢ်အမိၢ်အီၤန့ၣ် လၢအဝဲအဂီၢ်န့ၣ် ဒဏ်ရာထီဘိလီၤ. ယမိၢ်န့ၣ်စူးပံာ်ယၤ, ယမိၢ်န့ၣ်အိးထီၣ်ယၤ ဆိုင်ကယ် သီၣ်တဆဲးလီၤ, ယမိၢ်န့ၣ်မၤယၤဒ်လီၤ, ယမိၢ်န့ၣ်ဂီၤခီန့ၣ်မၤဒ်လီၤ. ဒ်န့ၣ်စ့ၢ်မ့ၢ်ဝဲ အဝဲအဒဏ်ရာန့ၣ် ယဖိမုၣ်န့ၣ် အဒဏ်ရာန့ၣ်, အဃိသတးတဘျီဘျီန့ၣ် ပမၤလိတၢ် နာ်က့ပမၤလဲၣ်တွံၢ်အီၤန့ၣ် လဲၤလီၤ ဆံးနဲယံာ်လီၤ တဆါစံာ်လီၤ ဒ်န့ၣ်စ့ၢ်မ့ၢ်အိၣ်အါမးဘၣ်နီၤ. ဘၣ်ဆၣ် ဖိသၣ်ဖိတဂၤဒၣ်လဲာ်န့ၣ် သးအတၢ်တူၢ်ဘၣ်ခူသူၣ်ဖိလၢတူၢ်ဘၣ်ဝဲန့ၣ် အဝဲအိၣ်, ဘၣ်ဆၣ်ယဲန့ၣ် အါဒၣ်တက့ၢ်န့ၣ် ယအိးထီၣ်န့ၢ်ကျဲဘၣ်, ယအိးထီၣ်န့ၢ်ကျဲ ဒ်သိးယဖိမုၣ်န့ၣ် ယအိးထီၣ်န့ၢ်အီၤကျဲ, မုၢ်နၤခီန့ၣ် ပမၤဒ်သိးပကတိၤသကိးတၢ်, ဘၣ်တၢ်ကတိၤသကိးဝဲန့ၣ်အဖီခိၣ်န့ၣ် ပမၤပျီၣ်အီၤ ပကတိၤပျီၣ်အီၤဝံၤဘျီန့ၣ် နမ့ၢ်သံကွၢ်အဒၣ်ယၤ အဝဲဟဲထီၣ်ထီၣ်, အမိၢ်အဂုၢ်တဘျီနမၤယၤမး ဆါပသ့ၣ်အီၤ, ဒ်န့ၣ်စ့ၢ်မ့ၢ်ဘၣ် မ့မ့ၢ်အပၢ်ဒုဒီး all the time ဂ့ၤ ဆိုတော့ ယဲယကိးယဝၤလၢစီၤသးဂ့ၤဘၣ်နီၤ, အဝဲဂ့ၤလၢအဖိအမဲာ်ညါ ကိးကိးဆၢကိးကတီၢ်ဒံးဘၣ်နီၤ, မ့မ့ၢ်ယၤဒုဒီး လူၤစိမးထီဘိလီၤ ယတဂ့ၤနီတဘျီဘၣ်, ဘၣ်ဆၣ်အတၢ်တအိၣ်ဘၣ်, အိၣ်လီၤလၢတၢ်ကဂ့ၤအဂီၢ်ဒုန့ၣ် ယလူၤစိမးနာ်က့သ့လီၤမးနီၤ, ဘၣ်ဆၣ်ယအဲၣ်ဒိးတဲလၢ ပှၤဖိသၣ်ဒၣ်လဲာ်န့ၣ် အဒၣ်ယၤအိၣ်ဘၣ် အစိတ်ဒဏ်ရာအိၣ်, အဃိသတးဒီး ယဃုထၢဝဲဒၣ်လၢတနံၤညါအံၤလၢ ပကမၤလိလၢတနၣ်ရံၣ်အတီၢ်ပူၤ တၢ်ဂ့ၢ်ဖိဝဲအံၤဘၣ် မ့ၢ်ဒၣ်တၢ်မုၢ်ဆ့ၣ်မုၢ်ဂီၤလၢ ပဘၣ်လဲၤခီဖျိအီၤကိးနံၤဒဲးလီၤ. ဘၣ်ဆၣ်ဒ်ပမ့ၢ်ပှၤခရံာ်ဖိတဂၤလၢ အသ့ၣ်ညါခရံာ်နီၢ်နီၢ်အသိး, ပမ့ၢ်ဘၣ်တူၢ်တၢ်ဒ်ဒၣ်လဲာ်န့ၣ် ပကလဲၤလၢကျဲဒ်အံၤလီၤ. ကစၢ်ခရံာ်ပျၢ်တ့ၢ်ပှၤကျဲဒ်အံၤလီၤ. စီၤပ့းတရူးပျၢ်တ့ၢ်ပှၤကျဲဒ်အံၤလီၤ. ပကဂၢ်လီၤပသးဒီး ပကမၤသီထီၣ်က့ၤပသး, ဒီးပတၢ်အိၣ်မူန့ၣ် ပသုတလီၤထွံလီၤယွၤဒၣ်လၢ တၢ်ကမူကမၣ်လၢ သးအတၢ်ဒံဝ့ၤဒံဝီၤ လၢတၢ်တလီၤတံၢ်လီၤဆဲးအပူၤတဂ့ၤအဂီၢ်န့ၣ် အဝဲအံၤမ့ၢ်တနံၤညါအံၤ တၢ်မၤလိလၢပဟ့ၣ်ခီဟ့ၣ်နီၤလိာ်သကိးပသးစ့ၢ်ကီးန့ၣ်လီၤ. ယနာ်လၢသုကမၤန့ၢ်တၢ်ကိးဂၤဒဲး, မ့တမ့ၢ်အါအါနာ်က့ တစဲးဖိဘၣ်နီၤ, သုကမၤန့ၢ်တၢ်ကိးဂၤဒဲးန့ၣ် ယနာ်စ့ၢ်ကီးန့ၣ်လီၤ. စံးဘျုးဘၣ်ယွၤအပှၤဂီၢ်မုၢ် လၢအဒိကနၣ်တၢ်ကိးဂၤဒဲး, ဒီးခါဆူမဲာ်ညါတၢ်အိၣ်မူတၢ်လဲၤခီဖျိစ့ၢ်ကီး, ပမ့တမ့ၢ်ပှၤလၢအထီၣ်ဘးဘၣ်ဆၣ် ဒ်သိးယတဲအသိးလီၤ, စိတ်ကပဲ ပသးလီၤ. ပသးန့ၣ် ပမ့ၢ်အဲၣ်ဒိးဆီတလဲ, ပသးပမ့ၢ်အဲၣ်ဒိးဘှီပသး, အဲ့ဒီစိတ်လေးပဲရှိရုံပဲ ကစၢ်ယွၤန့ၣ်ကဘှီပှၤလီၤ. ကစၢ်ယွၤန့ၣ်ကမၤဂ့ၤက့ၤပှၤလီၤ. ဒီးပကထံၣ်က့ၤဒီးကစၢ်ယွၤလၢမဲာ်သကိးမဲာ်န့ၣ် အဝဲန့ၣ် ပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. မ်ကစၢ်ယွၤကမၤမုာ်က့ၤပှၤ လၢပသးအတၢ်တူၢ်ဘၣ် လၢထူကလုာ်ယွၤကထါဒုဒီး မ်ကမ့ၢ်တၢ်လၢအပၢပှၤထီဘိလၢပတၢ်လဲၤခီဖျိအပူၤန့ၣ် အဝဲမ့ၢ်တၢ်မၤလိတဆံးတက့ၢ်စ့ၢ်ကီးန့ၣ်လီၤ. ပဃ့ဘါထုကဖၣ်. တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးနၤလၢတၢ်ခဲလၢာ်အဖီခိၣ်လီၤ. ပဝဲကိးဂၤဒဲး လၢပတၢ်အိၣ်မူတၢ်လဲၤခီဖျိ သးအတၢ်တူၢ်ဘၣ်ဒုဒီးအိၣ်ဂၤမံၤဂၤမျိုးလီၤ. သးတၢ်တူၢ်ဘၣ်တနီၤလၢပတဲပျးသ့အိၣ်အသိး, တနီၤလၢပတဲပှၤတတုၤထီၣ်ထီၣ်ဘးတထီၣ်ဖျဲးန့ၣ်အိၣ်စ့ၢ်ကီးလီၤ. ဘၣ်ဆၣ်ပတၢ်သ့ၣ်ညါအိၣ်ထဲတမံၤန့ၣ် ကစၢ်လၢပဘါအီၤအံၤန့ၣ် မ့ၢ်ကစၢ်လၢအထံၣ်တၢ်တူၢ်ကွၢ်တၢ်ဖျါ သ့ၣ်ညါတၢ်လၢအိၣ်လၢနီၢ်ခိနီၢ်ခီ ဖံးဘ့ၣ်ညၣ်လၢ်လၢသူၣ်လၢသး ကိးမံၤဒဲးအဃိန့ၣ်ဒီး ကတီၢ်ဒီးနၣ်ရံၣ်အံၤ ပဝဲမိၢ်ပၢ် ဒီပုၢ်ဒီဝဲၢ်ကိးဂၤဒဲး ပသးအတၢ်တူၢ်ဘၣ်လၢပတူၢ်ဘၣ်အီၤလၢနးဘၣ်ပှၤလၢပဂီၢ်အံၤန့ၣ် ပဂၢ်လီၤလၢနမဲာ်ညါလီၤ. ဒ်နကလုၢ်ကထါသိၣ်လိပှၤဟ့ၣ်ဂံၢ်ဟ့ၣ်ဘါပှၤအသိး, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤအသိးနီၤ. အခဲအံၤ ပတၢ်တူၢ်ဘၣ်လၢဟံၣ်ဖိဃီဖိမ့ၢ်ဂ့ၤ, ပတၢ်ကွၢ်ဆၢၣ်မဲာ်လၢတဂၤဘၣ်တဂၤလၢတၢ်ခူသူၣ်မ့ၢ်ဂ့ၤ, ပထံပကီၢ်အတၢ်တူၢ်ဘၣ်ခီၣ်ဘၣ်တၢ်ကိၢ်တၢ်ဂီၤခဲလၢာ်ခဲဆ့အံၤ, ပဟ့ၣ်လီၤလၢနစုပူၤလီၤ. မၤဖှံထီၣ်န့ၢ်ပှၤ, ဒီးသူဒံးပှၤလၢနဘီနမုၢ်အတၢ်ဒိၣ်ထီၣ်လဲၢ်ထီၣ်အဂီၢ်, ဒီးဒ်နတဲတ့ၢ်ပှၤ ပမ့ၢ်ဟီၣ်ခိၣ်အအံသၣ်အသိးန့ၣ်ဒီး, ပကလၢပှဲၤဒီးတၢ်အသဟီၣ်အံၤ, ဒီးပကမူဒီးကဲဘျုးကဲဖှိၣ်လၢပှၤအါဂၤကထံၣ်က့ၤခရံာ်အဂီၢ်န့ၣ် မၤစၢၤဘၣ်ပှၤ, ဒီးသူဒံးပှၤ, ဒီးတၢ်ဆၢကတီၢ်လၢအိၣ်လီၤတဲာ်ခဲလၢာ်, ပဒိးပၢဒိးအးလီၤပသးဆူနၤ, ခီဖျိထဲလၢနဖိခွါယ့ၣ်ၡူးခရံာ်မံၤ ပဃ့ကညးနၤ ပစံးဘျုးနၤလီၤ တၢ်အဲၣ်ပၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးနီၤ, ပစံးဘျုးဘၣ်က့ၤ ပသရၣ်မုၣ်လီၤ. သရၣ်မုၣ်ဒုးသံကွၢ်ဝဲဒၣ်ဝံၤလံ, တၢ်သံကွၢ်အိၣ်ဧါ, တၢ်သံကွၢ်တအိၣ်ဘၣ်. ပှၤလၢအဲၣ်ဒိးဟ့ၣ်ခီဟ့ၣ်နီၤတၢ်လဲၤခီဖျိအိၣ်ဧါ, တအိၣ်ဘၣ်. အဃိန့ၣ်ဒီး ယနာ်သပှၢ်ကတၢၢ်လၢလၢပှဲၤ လၢတနံၤညါအံၤပှၤကိးဒံနီၢ်ဂၤဒဲးအဂီၢ်န့ၣ်လီၤ. အခဲအံၤ ပကလဲၤလၢတၢ်ထုကဖၣ်တဆၢကတီၢ်နီၤ, တဂီၤညါအံၤန့ၣ် ပတၢ်ထုကဖၣ်လၢ အခိၣ်တီ လီၤတံၢ်လီၤဆဲး ဒ်န့ၣ်တအိၣ်ဒံးဘၣ်နီၤ. အဃိန့ၣ်ဒီး ပကလဲၤလၢတၢ်ထုကဖၣ်အဆိကတၢၢ်တယုၢ် ပှၤလၢကဆှၢပှၤလၢတၢ်ထုကဖၣ်ကတီခိၣ်ရိၣ်မဲန့ၣ် ကမ့ၢ်ဝဲဒၣ်ပသရၣ်မုၣ်စၢ်လါမုၣ်လီၤ. ကမ့ၢ်ဝဲဒၣ်တၢ်ထုကဖၣ်လၢပခရံာ်တၢ်အိၣ်ဖှိၣ် လီၤဆီဒၣ်တၢ်ပမိၢ်ခရံာ်တၢ်အိၣ်ဖှိၣ်အဂီၢ်, ဒီးတၢ်အိၣ်ဖှိၣ်သ့ၣ်တဖၣ်အဂီၢ်, ဒီးတၢ်သးခုကစီၣ် ပခရံာ်တၢ်အိၣ်ဖှိၣ်အိၣ်ဒီးတၢ်သးခုကစီၣ်အကျိၤအကျဲသ့ၣ်တဖၣ်, ဒီးတၢ်သးခုကစီၣ်လၢ ပထံပကီၢ်အပူၤမ့ၢ်ဂ့ၤ, လၢကီၢ်သ့ၣ်တဖၣ်မ့ၢ်ဂ့ၤ, လၢတၢ်သးခုကစီၣ်အဂီၢ်န့ၣ်ဒီး ပှၤလၢကဆှၢပှၤလၢတၢ်ထုကဖၣ်န့ၣ် ကမ့ၢ်ဒၣ် ပသရၣ်မုၣ်စၢ်လါမုၣ် လၢတနံၤညါအံၤ လၢပခရံာ်တၢ်အိၣ်ဖှိၣ်အဂီၢ် ဒီးတၢ်အိၣ်ဖှိၣ်သ့ၣ်တဖၣ်အဂီၢ်, ဒီးတၢ်သးခုကစီၣ်လၢပခရံာ်တၢ်အိၣ်ဖှိၣ်အပူၤ ဃုာ်ဒီးလၢတၢ်လီၢ်အဂုၤအဂၤသ့ၣ်တဖၣ်အဂီၢ်, တနံၤညါအံၤ လီၤဆီဒၣ်တၢ်လၢတၢ်သးခုကစီၣ် ဒီးတၢ်အိၣ်ဖှိၣ်သ့ၣ်တဖၣ်အဂီၢ်န့ၣ် လၢအဆိကတၢၢ်န့ၣ် ပှၤလၢကဆှၢပှၤလၢတၢ်ထုကဖၣ်န့ၣ် ကမ့ၢ်ဝဲဒၣ် ပသရၣ်မုၣ်စၢ်လါမုၣ်လီၤ. အခဲအံၤပဟ့ၣ်တၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤလီၤ. တချုးလၢတၢ်ထုကဖၣ်ဒီး မ့တမ့ၢ်ပသးဝံၣ်တၢ်ဒီး ပကသးဝံၣ်တၢ်, မ့တမ့ၢ်ပရူးလံာ်စီဆှံဒီး ပကရူးလံာ်စီဆှံ န့ၣ်လီၤ. ပဟ့ၣ်တၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤ လၢတၢ်ထုကဖၣ်တယုၢ်အံၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အဆိကတၢၢ်န့ၣ် ပကရူးသကိးလံာ်ထါစံးထီၣ်ပတြၢၤ 100 အဆၢဖိ 1 တုၤလၢ 5 ကိးဂၤဒဲးတက့ၢ်မး. ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤတက့ၢ်. မၤယွၤအတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်. ပမ့ၢ်အပှၤဂီၢ်မုၢ်ဒီးအတၢ်အီၣ်ဆၣ်အလီၢ်အသိတဖုလီၤ. ဟဲနုာ်လၢအပဲတြီဒီးတၢ်သးဝံၣ်အဂၢၤတဖၣ်, ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်လီၤ. ဘါထုကဖၣ်. လၢဝဲပှဲၤဝဲဒီးတၢ်အဲၣ် တၢ်ဘျုးတၢ်ဆိၣ်ဂ့ၤခဲလၢာ်အကစၢ်, ပပၢ်သးဘိစီဆှံယွၤဧၢ, မ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤဒီးမၤလၤကပီၤအီၤ, လၢပဝဲယွၤအစုတၢ်ဘၣ်တ့ ဖိမုၣ်ဖိခွါဖိလံၤကိးဂၤဒဲးအစိၤစိၤဃၣ်ဃၣ်န့ၣ်တက့ၢ်. စံးဘျုးက့ၤကစၢ်သးဘိယွၤအဘျုးဖှိၣ်ဒိၣ်မး, လၢဟ့ၣ်ဒံးပှၤတၢ်မူအသါ, လၢပကသါအီၤလၢကစၢ်သးဘိယွၤအလၤကပီၤအဂီၢ်အသိး, ပကသ့ဂံၢ်ထီၣ်က့ၤယွၤအဘျုးဖှိၣ် ယွၤအတၢ်မၤဂ့ၤ ယွၤအတၢ်ဆိၣ်ဂ့ၤသ့ၣ်တဖၣ်, တမံၤဘၣ်တမံၤ, ဒီးစံးဘျုးစံးထီၣ်ပတြၢၤကစၢ်သးဘိယွၤ, ကိးနၣ်ရံၣ်ကိးဆၢကတီၢ်ဒဲးန့ၣ်တက့ၢ်. အဂ့ၢ်ဒ်အံၤ, ကစၢ်အမံၤကြၢးဒီးတၢ်စံးထီၣ်ပတြၢၤန့ၣ်လီၤ. ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤအဃၣ်ဃၣ်အသိးန့ၣ်ဒီး, ကစၢ်သးဘိယွၤဧၢ, လၢနခီၣ်ထံးမဲာ်ညါ, ပပာ်ဖှိၣ်ထီၣ်သကိးဘၣ်ပသး, ဒီးမၤလိဘၣ်ကစၢ်ယွၤအကလုၢ်ကထါလၢမုၢ်ဂီၤနၣ်ရံၣ်အံၤ, စးထီၣ်လၢဂီၤထၢၣ်သၢ, ဒ်န့ၣ်အသိးဂီၤတၢ်ဘါ, ဒီးဒ်န့ၣ်အသိးပမၤလိဘၣ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးပမၤလိဘၣ်စ့ၢ်ကီးသးအတၢ်တူၢ်ဘၣ်, လၢပှၤတဂၤဘၣ်တဂၤအတၢ်လဲၤခီဖျိအတၢ်တူၢ်ဘၣ်, ဒ်သိးပကထူၣ်ဖျဲးထီၣ်က့ၤ, ဒီးဒ်သိးပကဒိးန့ၢ်ဘၣ်က့ၤဝဲဒၣ် သးလၢ ပတၢ်တူၢ်ဘၣ်သ့ၣ်တဖၣ်အံၤအပူၤန့ၣ်ဒီး, ပမၤလိဘၣ်စ့ၢ်ကီး တၢ်ဂ့ၢ်သ့ၣ်တဖၣ်အံၤစ့ၢ်ကီးန့ၣ်ဒီး, ပမၤန့ၢ်စ့ၢ်ကီးတၢ်မၤလိအါမးစ့ၢ်ကီးန့ၣ်လီၤ. စံးဘျုးက့ၤကစၢ်သးဘိယွၤလၢကတဲာ်ကတီၤန့ၢ်ပှၤ, ပသရၣ်သရၣ်မုၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, လၢဟ့ၣ်ခီဟ့ၣ်နီၤဘၣ်ယွၤအကလုၢ်ကထါ, ဒီးတၢ်သိၣ်လိဒ်သိးအံၤအဃိဒီး, ကစၢ်ယွၤဧၢ, ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးပခိၣ်ပနၢ်ကိးဂၤဒဲးတက့ၢ်. မ့ၢ်ပှၤမၤယွၤအတၢ်သးခုကစီၣ်တၢ်ဖံးတၢ်မၤ, မ့ၢ်ပှၤလၢဟ့ၣ်လီၤပာ်စီဆှံတ့ၢ်လံအသး, ဒီးမၤလၤကပီၤတ့ၢ်လံကစၢ်သးဘိယွၤအသိးန့ၣ်ဒီး, လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်ဒီး, တၢ်ကီတၢ်ခဲအိၣ်, တၢ်ကွၢ်ဆၢၣ်မဲာ်အိၣ်, တၢ်သးလီၤဘှံးအိၣ်, တၢ်မဲာ်ထံမဲာ်နိအိၣ်, ဘၣ်ဆၣ်သနာ်က့ဒီးမ့ၢ်ခိၣ်နၢ်သ့ၣ်တဖၣ်လၢဟ့ၣ်လီၤတ့ၢ်လံအသး, လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ, ကျၢၤမုဆှုလၢတၢ်သးစွံကတုာ်အပူၤသတးဒီး လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲတၢ်မဲာ်ထံမဲာ်နိတၢ်ကိၢ်တၢ်ဂီၤသ့ၣ်တဖၣ် သ့ဝဲန့ၢ်ဝဲ, ခီဖျိလၢမ့ၢ်ခိၣ်နၢ်သ့ၣ်တဖၣ်လၢသန့ၤသးလၢကစၢ်, ဒီးမုၢ်လၢ်လၢကစၢ်သးဘိယွၤ, ဒီးကစၢ်သးဘိယွၤသူအီၤ, ဆိးကါအီၤ, လၢခရံာ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤဒီး ကဲထီၣ်စ့ၢ်ကီးပှၤအုၣ်သး, လၢမုၢ်မဆါတနံၤအံၤအဃိဒီး မ်ယွၤမံၤကဘၣ်တၢ်စံးထီၣ်ပတြၢၤဒီး မၤလၤကပီၤအီၤ ခီဖျိလၢပခိၣ်ပနၢ် လုၢ်ဒိၣ်ပှ့ၤဒိၣ် ပသရၣ်သမါသ့ၣ်တဖၣ်အဃိန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိး မုၢ်မဆါတနံၤအံၤ ပလိၣ်ဘၣ်စ့ၢ်ကီးတၢ်သးခုကစီၣ်ကမူထီၣ်ဂဲၤထီၣ်ဝဲဒၣ်အသိးန့ၣ်ဒီး, အဆိန့ၣ်န့ၣ်ဒီး ပအိၣ်စ့ၢ်ကီးဒီး ပခွံဆၢ လၢအအိၣ်ဝဲဒၣ်လၢ တၢ်လီၢ်တတီၤဘၣ်တတီၤ, KBC မ့ၢ်ဂ့ၤ, MBC မ့ၢ်ဂ့ၤ, KKBC USA မ့ၢ်ဂ့ၤ, ပသ့ၣ်ညါလၢပခွံဆၢအိၣ်ဒီးခိၣ်နၢ်သ့ၣ်တဖၣ် လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ, ခိၣ်နၢ်သ့ၣ်တဖၣ်မ့ၢ်ပှၤလၢအကါဒိၣ်ဝဲဒၣ် လၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်အသတးဒီး ခိၣ်နၢ်ကိးဂၤဒဲး ပာ်စီဆှံဒီးဟ့ၣ်လီၤတ့ၢ်လံအသးအသိးန့ၣ်ဒီး ကစၢ်ယွၤကသူအီၤ ဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤဒီး တၢ်ကူၣ်သ့တၢ်သ့ၣ်ညါ ကမ့ၢ်တၢ်ဟဲခီဖျိကစၢ်သးဘိယွၤအအိၣ်ဒီး ခိၣ်နၢ်တဖၣ်စ့ၢ်ကီးန့ၣ်န့ၣ်ဒီး ကအိၣ်ဒီးအတၢ်ထံၣ်, ကအိၣ်ဒီးအတၢ်တိာ်, ကအိၣ်ဒီးအတၢ်သုးတၢ်ကျဲၤတမံၤလၢ်လၢ်န့ၣ်ဒီး ကမ့ၢ်ဒၣ်ဝဲတၢ်ကူၣ်သ့တၢ်သ့ၣ်ညါ တၢ်ထံၣ်ဟဲခီဖျိလၢကစၢ်သးဘိယွၤအအိၣ်ဒီး အတၢ်ကူၣ်တၢ်ဖးအတၢ်ဆိကမိၣ်ဆိကမးသ့ၣ်တဖၣ်န့ၣ်ဒီး ကစၢ်သးဘိယွၤကဒုးကဲထီၣ်လိၣ်ထီၣ်, ဒုးဂုၤထီၣ်ပသီထီၣ်, ဒုးမူထီၣ်ဂဲၤထီၣ်က့ၤဝဲဒၣ်အဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပအိၣ်စ့ၢ်ကီးဒီးကီၢ်ဖိကီၢ်လံၤ ခွံဆၢဖိလံၤသ့ၣ်တဖၣ်လၢကီၢ်တဘ့ၣ်ဘၣ်တဘ့ၣ်စ့ၢ်ကီးန့ၣ်လီၤ. လၢပခွံဆၢ ပှၤကညီဘျၢထံခွံဆၢ ပအိၣ်စ့ၢ်ကီးဒီး ပကီၢ်အဘ့ၣ် 20 လၢတၢ်မၤသကိးတၢ်အဃိဒီး ဘါထုကဖၣ်ဆၢဂ့ၤဆၢဝါက့ၤ ပကီၢ်ခိၣ်ကီၢ်နၢ် လၢကီၢ်ကိးဘ့ၣ်ဒဲး, ဒ်န့ၣ်အသိးအိၣ်စ့ၢ်ကီးဒီးကဝီၤခိၣ်နၢ်သ့ၣ်တဖၣ် လၢတၢ်မၤသကိးတၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလၢတၢ်အိၣ်ဖှိၣ်အတီၤစ့ၢ်ကီး အိၣ်စ့ၢ်ကီးဒီးတၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်ခိၣ်နၢ်ဖိစၢၤသ့ၣ်တဖၣ်လၢတၢ်မၤသကိးတၢ် အဃိန့ၣ်န့ၣ်ဒီး ပဃ့ကညးလၢကစၢ်ဧၢ, လၢနဘီနမုၢ်တၢ်သးခုကစီၣ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး ခိၣ်နၢ်မ့ၢ်ပှၤလၢအကါဒိၣ်ဝဲအဃိန့ၣ်ဒီး မုၢ်မဆါတနံၤအံၤ တၢ်လဲၤခီဖျိမ့ၢ်ကီမ့ၢ်ခဲ, တၢ်အိၣ်ဝးတရံးပှၤသ့ၣ်တဖၣ် မ့ၢ်ဒၣ်ထဲတၢ်လီၤပှီၢ်, တၢ်ဟးဂူာ်ဟးဂီၤ, ဒီးတၢ်လီၤဆှံလီၤပလ့ၤသ့ၣ်တဖၣ်လီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး ပှၤလၢဟ့ၣ်လီၤတ့ၢ်လံအသးလၢခရံာ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်သ့ၣ်တဖၣ်စ့ၢ်ကီးန့ၣ်ဒီး သုတတ့ၢ်စၢ်လီၤအဂံၢ်ဘါတဂ့ၤ, မ့ၢ်အိၣ်ဒီး မ့ၢ်ဘၣ်ကွၢ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် တၢ်ဒုးတၢ်ယၤ, ဒီးတၢ်လီၤမုၢ်လီၤဖး, တၢ်လီၤပြံလီၤပြါ, ဆူအံၤတပူၤဆူန့ၣ်တပူၤ, ဒီးမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ် တၢ်သံတၢ်ပှၢ် သးသမူလုာ်ဒိၣ်ပှ့ၤဒိၣ်သ့ၣ်တဖၣ် ဘၣ်လီၤမုၢ်လီၤမၢ်, ဒီးဘၣ်ကွၢ်ဆၢၣ်မဲာ်ဒီးတၢ်မၤအၢမၤနးဘၣ်ဆၣ်သနာ်က့န့ၣ်ဒီး ပဃ့ကညးလၢကစၢ်သးဘိယွၤ ကကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ ခိၣ်နၢ် ယွၤအပှၤမၤတၢ်သးခုကစီၣ်တၢ်ဖံးတၢ်မၤ, ယွၤအပှၤကွၢ်သိသ့ၣ်တဖၣ် သုတတ့ၢ်စၢ်လီၤအဂံၢ်ဘါတဂ့ၤ, သုတအိၣ်ဖဲအလီၢ်တဂ့ၤ, ကစၢ်သးဘိယွၤက ကတိၤကသွံတၢ်ဒီးအဝဲသ့ၣ်တဖၣ်, ဒီးအတၢ်ကူၣ်တၢ်ဖးတၢ်ဆိကမိၣ်ဆိကမးသ့ၣ်တဖၣ် ကမ့ၢ်တၢ်ဟဲခီဖျိလၢကစၢ်သးဘိယွၤအအိၣ်, ဒီးလၢဘီမုၢ်တၢ်သးခုကစီၣ်ကီၢ်တၢ်ဒိၣ်ထီၣ်ထီထီၣ်အဂီၢ်, ကဝီၤတဘ့ၣ်ဘၣ်တဘ့ၣ်အတၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်ဒီး ကစၢ်ယွၤဧၢ, ခိၣ်နၢ်ကိးဂၤဒဲးကပာ်စီဆှံအသး, ဒီးတၢ်ထံၣ် တၢ်ဆိကမိၣ်ဆိကမး တၢ်သုးတၢ်ကျဲၤလၢအဂ့ၤဝဲ လၢကဒုးမူထီၣ်ဂဲၤထီၣ် ကဒုးဒိၣ်ထီၣ်ထီထီၣ်စ့ၢ်ကီး ပတၢ်သးခုကစီၣ်တၢ်ဖံးတၢ်မၤအံၤစ့ၢ်ကီးန့ၣ်ဒီး ကျဲသ့ၣ်တဖၣ်န့ၣ် ကအိၣ်ဟူးထီၣ်ဝဲဒၣ် လၢပကီၢ်တဘ့ၣ်ဘၣ်တဘ့ၣ်အပူၤ, လၢပကဝီၤတဘ့ၣ်ဘၣ်တဘ့ၣ်အပူၤ, ဒီးလၢပတၢ်အိၣ်ဖှိၣ်တဖုဘၣ်တဖုအပူၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်ယွၤဧၢ, ပသ့ၣ်ညါစ့ၢ်ကီးလၢကီၢ်အါဘ့ၣ် ဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဒုးတၢ်ယၤ, ဘၣ်သုးလီၢ်သုးကျဲ, ဘၣ်ဃ့ၢ်မှံဟးဖျိး, ဟံၣ်ဃီသ့ၣ်တဖၣ် ဘၣ်တၢ်ဒွဲၣ်အူထီၣ်ကွံာ်အီၤ, ဟံၣ်ဃီသ့ၣ်တဖၣ် လီၤဃိလီၤပှီၢ် ပအူအီၣ်, လီၤမုၢ်လီၤပှီၢ်, ဟးဂူာ်ဟးဂီၤ, ဟံၣ်ဃီတအိၣ်, တၢ်အီၣ်တအိၣ်, တၢ်အိၣ်တၢ်ဆိးတဘၣ်လီၢ်ဘၣ်စးဘၣ်. ပသ့ၣ်ညါလၢတၢ်သ့ၣ်တဖၣ်အံၤန့ၣ်ဒီး မ့ၢ်ဒၣ်ဟီၣ်ခိၣ်လီၤ. ကစၢ်သးဘိယွၤဧၢ, နသိၣ်လိပှၤလီၤ. ယနီၢ်ကစၢ်ဒၣ်ယဲ ယက့ၤတုၤလၢယဒူသဝီယဟံၣ်န့ၣ်ဒီး တၢ်ကလုၢ်န့ၣ်သီၣ်ထီၣ်ဝဲဒၣ်လၢ ဟီၣ်ခိၣ်ဟီၣ်ခိၣ်, ဖဲန့ၣ်န့ၣ်ဒီး ယတကွၢ်က့ၤလၢယလီၢ်ခံဘၣ်. ယဟးထီၣ်ကွံာ်လၢယဟံၣ်ပူၤ, ဒီးယဟးထီၣ်က့ၤလၢယတၢ်အိၣ်ဖှိၣ်လၢယဒူသဝီအပူၤ, ဒီးယသ့ၣ်ညါစ့ၢ်ကီးလၢ ကစၢ်ယွၤအဲၣ်ဒိးတဲယၤ လၢယတဘၣ်လီၤကီတၢ်သ့ၣ်တဖၣ်အံၤဘၣ်. မ့ၢ်ဒၣ်ဟီၣ်ခိၣ်လီၤ. အဃိန့ၣ် ပသ့ၣ်ညါစ့ၢ်ကီးလၢကစၢ်ယွၤကတဲာ်ကတီၤ တၢ်သ့ၣ်တဖၣ်အံၤလၢပကမၤလိန့ၢ်တၢ်, လၢပကဒိးန့ၢ်ဘၣ်အါထီၣ်တၢ်ကူၣ်သ့, လၢပသုတအိၣ်ဒီးဟီၣ်ခိၣ်အတၢ်သူၣ်လီသးကွံတုၤဒၣ်လဲာ် ကဲထီၣ်သးအတၢ်တူၢ်ဘၣ်ခီၣ်ဘၣ် လၢပတၢ်လဲၤခီဖျိတဂ့ၤအဂီၢ်အဃိဒီး စံးဘျုးက့ၤကစၢ်သးဘိယွၤအဘျုးဖှိၣ်ဒိၣ်မးလီၤ. တၢ်လဲၤခီဖျိဒ်န့ၣ်ဒ်ပမ့ၢ်ပှၤဟီၣ်ခိၣ်ဖိအသိးဒ်န့ၣ်ဒီး တၢ်ကီတၢ်ခဲအိၣ်လီၤ, တၢ်ကွၢ်ဆၢၣ်မဲာ်အိၣ်လီၤ. ဘၣ်ဆၣ်သနာ်က့န့ၣ်ဒီး ကစၢ်ခရံာ်သိၣ်လိပှၤလီၤ. ပသ့ၣ်ညါစ့ၢ်ကီးလၢ ပတၢ်အိၣ်မူအံၤန့ၣ်န့ၣ် ဒ်ပမ့ၢ်ပှၤလၢအၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤကစၢ်ခရံာ်အသိးန့ၣ်ဒီး လၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ပကဒိးန့ၢ်က့ၤ ပကထူၣ်ဖျဲးထီၣ်က့ၤ လၢတၢ်ဒဲးဘးအပူၤန့ၣ်ဒီး ပကစၢ်ခရံာ်သးဘိဘၣ်တူၢ် တၢ်နးတၢ်ဖှီၣ်, ဘၣ်လဲၤခီဖျိကွၢ်ဆၢၣ်မဲာ်တၢ်မၤတရီတပါ, တၢ်ဒုၣ်ဒွဲၣ်စံးအၢအီၤ, ဒီးတဘျီဃီန့ၣ် ကစၢ်ခရံာ်ဘၣ်လဲၤထီၣ်ဆူကရၢနံၤအဒီခိၣ် လၢသ့ၣ်ဖျၢၣ်ထူၣ်စုညါအလိၤန့ၣ်လီၤ. သးအတၢ်တူၢ်ဘၣ် လၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ပကဒိးန့ၢ်က့ၤ ပကထူၣ်ဖျဲးထီၣ်က့ၤ လၢတၢ်ဒဲးဘး တၢ်စံၣ်ညီၣ် လၢတၢ်နးတၢ်ဖှီၣ်အဃိဒီး လၢပကစၢ်ခရံာ်အဂီၢ်စ့ၢ်ကီးန့ၣ်ဒီး ပဝဲလၢအမ့ၢ် ကီၢ်ဖိကီၢ်လံၤ ခဝ့ၡၢၣ်ဖိလံၤ ကိးဂၤဒဲးစ့ၢ်ကီးန့ၣ်ဒီး တၢ်လဲၤခီဖျိမ့ၢ်ကီမ့ၢ်ခဲဘၣ်ဆၣ်သနာ်က့ဒီး ပသုတကွၢ်က့ၤတၢ်လၢပလီၢ်ခံဒီးကအုကစွါဒီး လီၢ်ကီဟီၣ်ခိၣ် တၢ်သူၣ်လီသးကွံသ့ၣ်တဖၣ်, လီၢ်ကီပဟံၣ်ပဃီသ့ၣ်တဖၣ်, ဒီးသးအုး, ဒီးသးဘၣ်ဒိ, သးဆံးတဂ့ၤ. မ့မ့ၢ်တခီန့ၣ် ပကကွၢ်က့ၤတၢ်ဆူကစၢ်သးဘိယွၤအအိၣ်လိၤလိၤ, ဒီးပကသံကွၢ်တၢ်လၢကစၢ်သးဘိယွၤ, ခီဖျိလၢတၢ်လဲၤခီဖျိဒ်သိးအံၤအဃိန့ၣ်ဒီး ပကဘၣ်မၤဒ်လဲၣ်, ပကဘၣ်လဲၤဖဲလဲၣ်, ပကဘၣ်မၤတၢ်မနုၤလဲၣ်, တၢ်သံကွၢ်သ့ၣ်တဖၣ်န့ၣ် ကအိၣ်ထီၣ်လၢပပူၤ, လၢပကသံကွၢ်ကစၢ်သးဘိယွၤ, ဒီးသးမုၢ်စီဆှံမ့ၢ်ဒုးနဲၣ်ပှၤ မ့ၢ်ဒုးသ့ၣ်ညါပှၤ, လၢပကဘၣ်မၤတၢ်တမံၤမံၤတခါခါန့ၣ်ဒီး ပကမၤအီၤလၢကစၢ်ယွၤအလၤကပီၤအဂီၢ်, ဒီးကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ် ဖဲပအိၣ်တၢ်လီၢ်တပူၤဂ့ၤတပူၤဂ့ၤကသ့န့ၣ် မၤစၢၤဆိၣ်ဂ့ၤန့ၣ်တက့ၢ်. ပပၢ်သးဘိစီဆှံယွၤဧၢ, ဒ်န့ၣ်အသိးလီၤ ပအိၣ်စ့ၢ်ကီးဒီး တၢ်သးခုကစီၣ်အတၢ်ဖံးတၢ်မၤဒ်မ့ၢ်ဝဲဒၣ် ပလံာ်စီဆှံကၠိသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤအဘျုးဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး လံာ်စီဆှံကၠိတဖျၢၣ်ဘၣ်တဖျၢၣ် အိးထီၣ်တ့ၢ်လံအသး, ဒီးပှၤမၤလိတၢ်ကၠိဖိသ့ၣ်တဖၣ်စ့ၢ်ကီး ဒိးန့ၢ်ဘၣ်တၢ်ခွဲးတၢ်ယာ် လၢကမၤလိဘၣ်တၢ်လၢမဲာ်သကိးမဲာ်မ့ၢ်ဂ့ၤ, လၢ online မ့ၢ်ဂ့ၤ, အဃိဒီးပစံးဘျုးကစၢ်သးဘိယွၤလၢကတဲာ်ကတီၤတၢ်ကူၣ်သ့တၢ်သ့ၣ်ညါ ခီဖျိလၢပသရၣ်သမါပခိၣ်ပနၢ်သ့ၣ်တဖၣ်အတၢ်သုးတၢ်ကျဲၤ, ဒီးကစၢ်သးဘိယွၤဟ့ၣ်ကူၣ်ဘၣ်ဖးသ့စ့ၢ်ကီး ပခိၣ်ပနၢ်သ့ၣ်တဖၣ်အဃိဒီး တၢ်လၢသုးကျဲၤဖံးမၤဝဲတဖၣ်န့ၣ်ဒီး ကစၢ်ဒုးကဲထီၣ်လိၣ်ထီၣ်ဝဲအဃိဒီး လံာ်စီဆှံကၠိဖိသ့ၣ်တဖၣ် မၤလိတၢ်လၢမဲာ်သကိးမဲာ်မ့ၢ်ဂ့ၤ, မၤလိတၢ်လၢ online မ့ၢ်ဂ့ၤ, ကဒိးန့ၢ်ဘၣ်ဝဲဒၣ် တၢ်ကူၣ်သ့, ကဒိးန့ၢ်ဘၣ်ဝဲဒၣ် ကစၢ်ယွၤအကလုၢ်ကထါလၢလၢပှဲၤပှဲၤ လၢကမူထွဲမၤထွဲဒီး ကဲထီၣ်စ့ၢ်ကီးပှၤအုၣ်သးအဂ့ၤကတၢၢ်န့ၣ်တက့ၢ်. ဆိၣ်ဂ့ၤက့ၤ ပကီၢ်တဘ့ၣ်ဘၣ်တဘ့ၣ် လံာ်စီဆှံကၠိခိၣ်နၢ်သရၣ်သမါ ကၠိခိၣ်ပှၤမၤသကိးတၢ်ကိးဂၤဒဲး ဟ့ၣ်ဘၣ်စ့ၢ်ကီးအီၤတၢ်ကူၣ်သ့တၢ်သ့ၣ်ညါ တၢ်ဆိကမိၣ်ဆိကမးလၢအဂ့ၤ လၢကမူသကိးမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး တၢ်သံကွၢ်ကပာ်လီၤတၢ်ဂံၢ်စၢ်ဘါစၢ် ဒီးကမၤသကိးတၢ်လၢတၢ်အဲၣ်တၢ်ကွံအပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ဒုးမူ ဒီးဒုးလဲၤဒံးပကၠိစီဆှံသ့ၣ်တဖၣ် ဆူညါလၢနလၤနကပီၤအဂီၢ်န့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ဒ်န့ၣ်အသိး ပစံးဘျုးက့ၤကစၢ်သးဘိယွၤအဘျုးဖှိၣ်ဒိၣ်မးလၢ ဖကဝ့ၡၢၣ်အတီၤမ့ၢ်ဂ့ၤ လၢကီၢ်အတီၤမ့ၢ်ဂ့ၤန့ၣ်ဒီး ပသ့ၣ်ညါလၢပအိၣ်စ့ၢ်ကီးဒံးဒီးတၢ်မၢလီၤ သုးခိၣ်ဖိတၢ်မၢလီၤ ဒူဖိသဝီဖိသ့ၣ်တဖၣ်အိၣ်ဒံးဝဲဒၣ်စ့ၢ်ကီးန့ၣ်လီၤ. လၢနဘီနမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး ပကမၤန့ၢ်က့ၤသးသမူသ့ၣ်တဖၣ် ဒီးဆှၢက့ၤအီၤဆူခရံာ်အအိၣ်န့ၣ်ဒီး မ့ၢ်ပဝဲပှၤမၤတၢ်သးခုကစီၣ်သ့ၣ်တဖၣ်ပမူပဒါလီၤ. ထဲပမၢလီၤတၢ်မၢဖိတလၢတပှဲၤဘၣ်. ဒ်ပမ့ၢ်တ့ၢ်လံခိၣ်နၢ်, ဒ်ပမ့ၢ်တ့ၢ်လံ ပှၤလၢသးအိၣ်မၤယွၤအတၢ်ဖံးတၢ်မၤသ့ၣ်တဖၣ်အသိး တၢ်လၢအလိၣ်သ့ၣ်တဖၣ်န့ၣ်ဒီး ပကဘၣ်ထံၣ် ပကဘၣ်ကျဲ ပကဘၣ်မၤအဂ့ၤကတၢၢ်လၢတၢ်မၤသကိးတၢ်အပူၤအဃိဒီး ဒ်ပမ့ၢ်ယွၤအပှၤမၤသကိးတၢ်သ့ၣ်တဖၣ်အသိးန့ၣ်ဒီး တၢ်လၢပထံၣ်လၢပတၢ်မၢလီၤတၢ်သးခုကစီၣ်တၢ်ဖံးတၢ်မၤအတၢ်လိၣ်သ့ၣ်တဖၣ်စ့ၢ်ကီးန့ၣ်ဒီး ပသုတကွၢ်ကပာ်တဂ့ၤ. မ့မ့ၢ်တခီ တဂၤလၢပလီၢ်ပကျဲ တဂၤလၢပသနၢၣ်ဒၣ်ပဝဲစုာ်စုာ် တၢ်လၢပမၤအီၤသ့န့ၣ်န့ၣ်ဒီး ပကဟံးထီၣ်ဖီၣ်ထီၣ်လၢပသနၢၣ်ဒၣ်ပဝဲစုာ်စုာ်ဒီး ပကမၤအဂ့ၤကတၢၢ်လၢယွၤအလၤကပီၤအဂီၢ် ဒီးပှၤလၢကဒုးမူထီၣ်ဂဲၤထီၣ်က့ၤ ပတၢ်မၢလီၤတၢ်သးခုကစီၣ်တၢ်ဖံးတၢ်မၤတတီၤဘၣ်တတီၤန့ၣ်န့ၣ် မ့ၢ်ဒၣ်ကစၢ်သးဘိယွၤန့ၣ်လီၤ. ဒ်ပှၤမၤတၢ်ဖိသ့ၣ်တဖၣ်ဟ့ၣ်လီၤတ့ၢ်လံအသး လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအသိးန့ၣ်ဒီး တၢ်ကီတၢ်ခဲအိၣ် တၢ်ကွၢ်ဆၢၣ်မဲာ်အိၣ်လီၤ. ဘၣ်ဆၣ်သနာ်က့နကစၢ်ဧၢ, ကမ့ၢ်ကစၢ်ဖိမုၣ်ခွါတဖၣ်လၢ သန့ၤသးလၢကစၢ်မုၢ်လၢ်လၢကစၢ်သးဘိယွၤ, ဒီးကစၢ်သးဘိယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ လၢခိၣ်နၢ်သရၣ်သမါပှၤလၢဟ့ၣ်လီၤတ့ၢ်လံအသး လၢခရံာ်ဘီမုၢ်တၢ်သးခုကစီၣ်တၢ်မၢလီၤအတၢ်ဒိၣ်ထီၣ်ထီထီၣ်သ့ၣ်တဖၣ်အဂီၢ်ကိးဂၤဒဲး ကဒိးန့ၢ်ဘၣ်နီၢ်ခိဂံၢ်ဘါသးဂံၢ်ဘါ တၢ်လဲၤခီဖျိမ့ၢ်ကီမ့ၢ်ခဲဘၣ်ဆၣ်သနာ်က့ဒီး ကစၢ်သးဘိယွၤကတဲာ်ကတီၤက့ၤသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကဆှၢက့ၤဝဲဆူခရံာ်အအိၣ် မ့ၢ်မူဒါဖးဒိၣ်တမံၤ လၢပှၤမၤတၢ်သးခုကစီၣ်တၢ်ဖံးတၢ်မၤအဂီၢ်သတး ဒီးကစၢ်သးဘိယွၤ ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢပှၤမၤတၢ်ဖိသရၣ်သရၣ်မုၣ်ကိးဂၤဒဲးအဂီၢ်န့ၣ်တက့ၢ်. ပထံၣ်ဘၣ်လၢတၢ်မၢလီၤတနီၤနီၤန့ၣ် အိၣ်ဒီးတၢ်ကီတၢ်ခဲလီၤ. အဂ့ၢ်ဒ်အံၤ, ပနၢ်ဟူဘၣ်လၢဖိခွါသးစၢ်တဂၤအုၣ်အသး, မုၢ်ဂၤတဂၤန့ၣ်န့ၣ်ဒီး ဟဲဃ့ဒိးဘျၢထံ, ဒီးဟဲစိာ်ဃုာ်ဒီးအတၢ်ဖိတၢ်လံၤအတၢ်ပီးတၢ်လီသ့ၣ်တဖၣ်, ဒီးမၢဝဲဒၣ်အတၢ်ဒွဲၣ်အူထီၣ်ဝဲဒၣ်လီၤ. အဃိန့ၣ်န့ၣ်ဒီး တၢ်ဒ်သိးအံၤသ့ၣ်တဖၣ်န့ၣ်မ့ၢ်ဒၣ်မုၣ်ကီၤလံၢ်အစိကမီၤ, မုၣ်ကီၤလံၢ်အစုကဝဲၤ, ဘၣ်ဆၣ်သနာ်က့ဒီး မုၢ်ဂၤတဂၤအံၤန့ၣ် ခီဖျိလၢသ့ၣ်ညါက့ၤဝဲဒၣ်တၢ်အုၣ်က့ၤခီၣ်က့ၤကစၢ်နီၢ်နီၢ်ဒီး ဟဲစိာ်က့ၤဝဲဒၣ်အတၢ်ပီးတၢ်လီအစုကဝဲၤသ့ၣ်တဖၣ်ခဲလၢာ်ခဲဆ့, ဒီးဖိခွါတဂၤအံၤစ့ၢ်ကီးန့ၣ်ဒီး အဝဲတဒွဲၣ်အူဝဲဘၣ်, ခူၣ်လီၤကွံာ်ဝဲဒၣ်, ဒီးဒ်လဲၣ်ဂ့ၤဒ်လဲၣ်ဂ့ၤမး, မုၢ်ဂၤတဂၤန့ၣ် အသးမံလဲလိာ်က့ၤအသး, ဒီးပလၢၢ်ဘၣ်က့ၤယွၤအတၢ်ဆိၣ်ဂ့ၤ, ယွၤအမ့ၢ်တီနီၢ်နီၢ်ဒီးအသးမံလဲလိာ်က့ၤအသးန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢ တၢ်သ့ၣ်တဖၣ်အံၤန့ၣ်န့ၣ်ဒီး ကစၢ်သးဘိယွၤကကတဲာ်ကတီၤက့ၤ တၢ်ခဲလၢာ်ခဲဆ့လၢယွၤအစိကမီၤလၢယွၤအမံၤစီဆှံအဃိန့ၣ်ဒီး မုၣ်ကီၤလံၢ်အစုကဝဲၤသ့ၣ်တဖၣ်အံၤန့ၣ်န့ၣ်ဒီး ကလီၤမူလီၤမၢ်ကဟးမူဟးမၢ်ကွံာ်ဝဲ, ဒီးပမုၢ်ဂၤလၢဒိးန့ၢ်က့ၤဝဲဒၣ် တၢ်အိၣ်မူအသီသးအသီတဂၤစ့ၢ်ကီးန့ၣ်ဒီး ကထူၣ်ဖျဲးထီၣ်က့ၤ လၢမုၣ်ကီၤလံၢ်ပျံၤသကွီၤတၢ်စၢဃာ်အလီၢ်, ဒီးကဒိးန့ၢ်ဘၣ်က့ၤဝဲဒၣ်သူၣ်သီသးသီသးဆီတလဲက့ၤအသးဒီးကဲထီၣ်စ့ၢ်ကီးဒ် ပှၤအုၣ်သးအဂ့ၤကတၢၢ်ကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပအိၣ်စ့ၢ်ကီးဒ်ဒီး ပတၢ်မၢလီၤတၢ်သးခုကစီၣ်တၢ်ဖံးတၢ်မၤတနီၤန့ၣ်ဒီး ခီဖျိလၢမ့ၣ်အူအီၣ် ဒီးတဘျီဃီန့ၣ်န့ၣ်ဒီး တၢ်ဒုးတၢ်ယၤအဃိန့ၣ်ဒီး ဘၣ်သုးလီၢ်သုးကျဲ, ဒီးခဲအံၤလၢဒူသဝီပူၤဒၣ်လဲာ်တနီၤနီၤန့ၣ်န့ၣ်ဒီး ဒူဖိသဝီဖိသ့ၣ်တဖၣ်အိၣ်တဘူၣ်ဘၣ်. ဘၣ်ဆၣ်သနာ်က့ဒီး ပသရၣ်မုၣ်သ့ၣ်တဖၣ်န့ၣ်န့ၣ်ဒီး ပသ့ၣ်ညါလၢဘၣ်သုးလီၢ်သုးကျဲ တနီၤန့ၣ်က့ၤအိၣ်လၢအကစၢ်ဒၣ်ဝဲအထံအကီၢ်အဒူသဝီအတၢ်အိၣ်ဖှိၣ်ဒၣ်ဝဲစုာ်စုာ်လီၤ. ဘၣ်ဆၣ်သရၣ်မုၣ်သ့ၣ်တဖၣ် ပှၤမၤတၢ်ဖိသ့ၣ်တဖၣ်န့ၣ် သးအိၣ်ဘၣ်အတၢ်မၢလီၤ အဲၣ်ဘၣ်တၢ်မၢလီၤ ခီဖျိလၢမၤတ့ၢ်လံတၢ်သးခုကစီၣ်တၢ်ဖံးတၢ်မၤ ဒီးတၢ်မူထီၣ်ဂဲၤထီၣ်အဃိန့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢကစၢ်ဧၢ, ကတဲာ်ကတီၤက့ၤ တၢ်ဆိၣ်ဂ့ၤဒ်သိး ပတၢ်မၢလီၤတၢ်သးခုကစီၣ်တၢ်ဖံးတၢ်မၤအံၤ ပကသူၣ်ထီၣ်ဘှီထီၣ်ဘၣ်က့ၤအီၤ, ဒီးတၢ်မၢဖိသ့ၣ်တဖၣ်မ့ၢ်ဂ့ၤ, ဒူဖိသဝီဖိသ့ၣ်တဖၣ်မ့ၢ်ဂ့ၤ, ကက့ၤဒီး သူၣ်ထီၣ်ဘၣ်က့ၤအဒူသဝီ အတၢ်အိၣ်တၢ်ဆိးအလီၢ်အဟံၣ်ဃီ အသရိာ်ဒၣ်ဝဲစုာ်စုာ်, ဒီးကစၢ်သးဘိယွၤ ကမၤတၢ်လီၤလး လၢပတၢ်မၢလီၤတတီၤဘၣ်တတီၤလၢတၢ်လဲၤခီဖျိကွၢ်ဆၢၣ်မဲာ်ဒ်သိးအံၤအဃိဒီး ပထံၣ်ဘၣ်လၢ တၢ်မၢဖိတနီၤန့ၣ်န့ၣ်ဒီး တအိၣ်ဘၣ်လၢတၢ်မၢလီၤဘၣ်. ဟးအိၣ်က့ၤဝဲဒၣ်လၢဒူသဝီအဂုၤအဂၤလၢတၢ်လီၢ်အဂုၤအဂၤစ့ၢ်ကီးန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးဆိၣ်ဂ့ၤက့ၤ ပအ့ယွၤလံတၢ်မၢလီၤမ့ၢ်ဂ့ၤ, ဒ်န့ၣ်အသိးကညီတ့တၢ်မၢလီၤမ့ၢ်ဂ့ၤ, ဒီးအူယံာ်ထီၣ်တၢ်မၢလီၤမ့ၢ်ဂ့ၤ, နိၣ်ကူတၢ်မၢလီၤမ့ၢ်ဂ့ၤ, ကစၢ်ယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ, ဒီးတၢ်မၢလီၤလၢအဂုၤအဂၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အဃိန့ၣ်ဒီး ဘါထုကဖၣ်ဆၢဂ့ၤဆၢဝါက့ၤ ပတၢ်မၢလီၤတၢ်သးခုကစီၣ်တၢ်ဖံးတၢ်မၤအံၤ ပကဘၣ်သူၣ်ထီၣ်ဘှီထီၣ်မၤဂ့ၤထီၣ်က့ၤအဃိဒီး လၢကစၢ်သးဘိယွၤအတၢ်ဆိၣ်ဂ့ၤအဘျုးအဖှိၣ်အဃိန့ၣ်ဒီး တၢ်ဘၣ်ဘျီးဘၣ်ဒါဘၣ်လီၢ်ဘၣ်စးကအိၣ်က့ၤဝဲ, ဒီးပကသူၣ်ထီၣ်ဘှီထီၣ်ဘၣ်က့ၤ ပတၢ်မၢလီၤတၢ်သးခုကစီၣ်တၢ်ဖံးတၢ်မၤအံၤ ဒီးကစၢ်ကဒုးမူထီၣ်ဂဲၤထီၣ်က့ၤ ပတၢ်သးခုကစီၣ်တၢ်ဖံးတၢ်မၤကသ့န့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပှၤလၢဟ့ၣ်လီၤတ့ၢ်လံအသးလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဒ်အမ့ၢ်ဝဲဒၣ်ပခိၣ်ပနၢ် ပသရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်ဒီး ကမ့ၢ်ပှၤသ့ၣ်တဖၣ်လၢပာ်စီဆှံအသးနီၢ်နီၢ်, ဒီးကမ့ၢ်ခိၣ်နၢ်သ့ၣ်တဖၣ်လၢဟ့ၣ်လီၤအသး လၢခရံာ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပအူယံာ်ထီၣ်တၢ်မၢလီၤန့ၣ်ဒီး ပသ့ၣ်ညါစ့ၢ်ကီးမ့ၢ်ဒၣ်ကလုာ်ဂၤလီၤ. ဘၣ်ဆၣ်သနာ်က့ဒီး ပတုၤတၢ်အံၤနီၢ်ကစၢ်ဒၣ်ဝဲလၢတၢ်ဟ့ၣ်လီၤသးန့ၣ်န့ၣ်ဒီး တဂုၤလီၤအလီၢ်ခံဘၣ်, အိၣ်ဒံးဒီးတၢ်တိာ်တၢ်မုၢ်လၢ်သ့ၣ်တဖၣ် လၢတၢ်သူၣ်ထီၣ်ဘှီထီၣ်တဝံၤဒံးဘၣ်အဃိန့ၣ်န့ၣ်ဒီး အဝဲတအိၣ်ပတုာ်ဝဲဘၣ်. လဲၤဒီးဟ့ၣ်ဂံၢ်ဟ့ၣ်ဘါ, လဲၤဒီးအုၣ်သး ခီဖျိလၢတၢ်စူၢ်တၢ်နာ်အဂ့ၢ်ဖိသ့ၣ်တဖၣ်အဃိဒီး တၢ်စူၢ်တၢ်နာ်အချံဖိသ့ၣ်တဖၣ်န့ၣ် ကမူက့ၤဝဲဒၣ် လၢပှၤကလုာ်သ့ၣ်တဖၣ်အသးပူၤ, ဒီးပှၤကလုာ်သ့ၣ်တဖၣ်စ့ၢ်ကီး အသးကလဲလိာ်က့ၤအသး, ဒီးတဘျီဃီန့ၣ် ဟဲက့ၤက့ၤဆူကစၢ်အခီၣ်ထံးမဲာ်ညါ လၢတၢ်သးလဲလိာ်က့ၤသး လၢတၢ်ပီၢ်ယၢ်လီၤက့ၤသး, ဒီးတၢ်သးဆီတလဲနီၢ်နီၢ်, ဒီးတဘျီဃီန့ၣ် ကမူသကိးမၤသကိး ဖီၣ်လီၤသကိးစုဒီးမၤသကိးတၢ် လၢပအူယံာ်ထီၣ်တၢ်မၢလီၤအံၤ ကဒိၣ်ထီၣ်ထီထီၣ် ကမူထီၣ်ဂဲၤထီၣ်, ဒီးပတၢ်သူၣ်ထီၣ်ဘှီထီၣ်သ့ၣ်တဖၣ်န့ၣ် ကဘၣ်တၢ်ဘှီဝံၤက့ၤအဂီၢ်န့ၣ်ဒီး ဂံၢ်ဘါတအိၣ်ဘၣ်အဃိဒီး ပဃ့ကညးလၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ ဒီးလူလီၤဂာ်လီၤက့ၤတၢ်လၢအလိၣ်အကြၢးသ့ၣ်တဖၣ် ဒီးမၤပှဲၤက့ၤတၢ်လၢအလိၣ်အကြၢး, ဒီးပအုယံာ်ထီၣ်အံၤန့ၣ် တၢ်သူၣ်ထီၣ်ဘှီထီၣ်မ့ၢ်ဂ့ၤ, ဒီးပသရၣ်မုၣ်လၢကနုာ်လီၤမၤသကိးတၢ်မ့ၢ်ဂ့ၤ, ပတံၤတၢ်ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ် ယွၤအပှၤမၤသကိးတၢ်ကိးဂၤဒဲး, ကမၤသကိးဘၣ်တၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, ဃုာ်ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲလၢတၢ်မၤသကိးတၢ်စ့ၢ်ကီး, ကစၢ်ကဆိၣ်ဂ့ၤဆိၣ်ဝါအီၤ, ဒီးဒ်န့ၣ်အသိးပပျံၤဒ့ခွါထိၣ်ဖိနီၢ်ကစၢ်ဒၣ်ဝဲ လၢတၢ်သူၣ်ထီၣ်ဘှီထီၣ်တကပၤစ့ၢ်ကီး မ့ၢ်ပှၤလၢဟံးန့ၢ်မူဒါ ဒီးမၤတ့ၢ်လံဝဲအဂ့ၤကတၢၢ်အသိး တၢ်ကူၣ်သ့တၢ်သ့ၣ်ညါကမ့ၢ်တၢ်ဟဲခီဖျိကစၢ်သးဘိယွၤအအိၣ်န့ၣ်ဒီး ပလိၣ်ဘၣ်စ့ၢ်ကီးကစၢ်အတၢ်ဆိၣ်ဂ့ၤန့ၣ်လီၤ. ပပၢ်သးဘိစီဆှံယွၤဧၢ, ပအိၣ်စ့ၢ်ကီးဒံးဒီးပတၢ်သးခုကစီၣ်တၢ်ဖံးတၢ်မၤ လၢအမ့ၢ်ဝဲဒၣ်ပတီၢ်ဘျီကၠိသ့ၣ်တဖၣ်န့ၣ်လီၤ. ပသ့ၣ်ညါလၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ပတီၢ်ဘျီကၠိတနီၤန့ၣ်န့ၣ်ဒီး မူဒီးလဲၤဒံးတၢ်အသိးန့ၣ်ဒီး ပအိၣ်စ့ၢ်ကီးဒီးပသရၣ်မုၣ်သ့ၣ်တဖၣ် ပသရၣ်သ့ၣ်တဖၣ် လၢဟ့ၣ်လီၤတ့ၢ်လံအသးလၢပတီၢ်ဘျီကၠိအတၢ်လဲၤအသိးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီး ပတီၢ်ဘျီကၠိလၢအမူဒီးလဲၤဒံးတၢ်ကိးဖျၢၣ်ဒဲး ကဘၣ်ဆိၣ်ဂ့ၤဆိၣ်ဝါ ဒီးက ဆံးစၢ်ထီၣ်ဘၣ်ဒံး ဖိသ့ၣ်တဖၣ်လၢသူၣ်လၢသး ဒီးဖိသ့ၣ်တဖၣ်စ့ၢ်ကီးအတၢ်ဒိၣ်ထီၣ်စ့ၢ်ကီးန့ၣ်ဒီး ကဒိးန့ၢ်ဘၣ်စ့ၢ်ကီးတၢ်ကူၣ်ဘၣ်ကူၣ်သ့လၢနီၢ်ခိဒီးလၢသူၣ်လၢသး ဒီးအတၢ်ဒိၣ်ထီၣ်စ့ၢ်ကီးန့ၣ်န့ၣ်ဒီး ခီဖျိလၢယွၤအဘျုးအဖှိၣ်တၢ်ဆိၣ်ဂ့ၤအဃိန့ၣ်ဒီး ကကဲဘျုးကဲဖှိၣ်စ့ၢ်ကီးဝဲဒၣ် လၢကစၢ်သးဘိယွၤအလၤကပီၤအဂီၢ်ကသ့န့ၣ် ပလိၣ်ဘၣ်စ့ၢ်ကီးကစၢ်အတၢ်မၤစၢၤန့ၣ်လီၤ. သရၣ်မုၣ်သရၣ်သ့ၣ်တဖၣ်လၢဟ့ၣ်လီၤတ့ၢ်လံအသးလၢတီၢ်ဘျီကၠိအတၢ်လဲၤအဂီၢ်သ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤအီၤ ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကမၤသကိးတၢ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး တၢ်လဲၤလၢညါလၢတဂၤဘၣ်တဂၤ ဒီးတီၢ်ဘျီကၠိဖိကိးဂၤဒဲးစ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တီၢ်ဘျီကၠိဖိမိၢ်ပၢ်သ့ၣ်တဖၣ်စ့ၢ်ကီး ဆီၣ်ထွဲမၤစၢၤတ့ၢ်လံ ပတီၢ်ဘျီကၠိအတၢ်လဲၤအသိး တၢ်လၢအလိၣ်သ့ၣ်တဖၣ်စ့ၢ်ကီးန့ၣ်ဒီး မၤသကိးဝဲလၢတၢ်အဲၣ်တၢ်ကွံတၢ်ဃူတၢ်ဖိးလၢတၢ်သူၣ်ခုသးခုအပူၤအသိး ဆၢဂ့ၤဆၢဝါဘၣ်စ့ၢ်ကီး တီၢ်ဘျီကၠိဖိမိၢ်ပၢ်ကိးဂၤဒဲးစ့ၢ်ကီး ကဘၣ်ဆိၣ်ဂ့ၤဆိၣ်ဝါအိၣ်ဆူၣ်အိၣ်ချ့ မူဒီးမၤလၤကပီၤဘၣ်ဒံးကစၢ်ယွၤလၢသးသမူတၢ်လဲၤပူၤအဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးဒံးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်သးဘိစီဆှံယွၤဧၢ, ဒ်နကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါလၢ ပတၢ်သးခုကစီၣ်တၢ်ဖံးတၢ်မၤအလီၢ် လၢတၢ်လီၢ်တတီၤဘၣ်တတီၤစ့ၢ်ကီးန့ၣ်ဒီး ပသ့ၣ်ညါစ့ၢ်ကီးလၢပအိၣ်စ့ၢ်ကီးဒံးဒီး တၢ်သးခုကစီၣ်တၢ်ဖံးတၢ်မၤ လၢကစၢၢ်ခံကလိကျါသ့ၣ်တဖၣ်စ့ၢ်ကီးန့ၣ်လီၤ. ပထံၣ်ဘၣ်လၢ မိၢ်ပၢ်ဒီပုၢ်ဒီဝဲၢ်တနီၤ လၢအိၣ်လၢကစၢၢ်ခံကလိကျါသ့ၣ်တဖၣ် ခီဖျိလၢတၢ်ဒုးတၢ်ယၤအဃိဒီး အဝဲသ့ၣ်တဖၣ်ဘၣ်သုးလီၢ်သုးကျဲဘၣ်ဃ့ၢ်မှံဟးဖျိးအဃိန့ၣ်ဒီး ကၠိဖိသ့ၣ်တဖၣ်မ့ၢ်ဂ့ၤ, ပှၤမၤလိတၢ် သရၣ်သရၣ်မုၣ်လၢအသိၣ်လိတၢ်သ့ၣ်တဖၣ်မ့ၢ်ဂ့ၤ တဒိးန့ၢ်ဘၣ်တၢ်ခွဲးတၢ်ယာ်လၢကသိၣ်လိဘၣ်ဖိသ့ၣ်တဖၣ်ဘၣ်. ဒီးဖိသ့ၣ်တဖၣ်စ့ၢ်ကီးန့ၣ် ခီဖျိလၢ ထံကီၢ်တၢ်ဟူးတၢ်ဂဲၤအဃိန့ၣ်န့ၣ်ဒီး တဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်လၢကမၤလိဘၣ်တၢ်ဘၣ်. အဃိန့ၣ်န့ၣ်ဒီး လီၤသးကညီၤဒိၣ်မးလီၤ. ဃ့ကညးလၢကစၢ်သးဘိယွၤ ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ ခီဖျိလၢယွၤအဘျုးအဖှိၣ်တၢ်ဆိၣ် ယွၤတၢ်ကတဲာ်ကတီၤ ယွၤတၢ်သုးတၢ်ကျဲၤအဃိန့ၣ်န့ၣ်ဒီး ပနာ်သပှၢ်ကတၢၢ်စ့ၢ်ကီးလၢပတီၢ်ကၠိလၢ အအိၣ်ဝဲဒၣ်လၢကစၢၢ်ခံကလိကျါသ့ၣ်တဖၣ်စ့ၢ်ကီးန့ၣ် ကဒိးန့ၢ်ဘၣ်က့ၤဝဲဒၣ်တၢ်ခွဲးတၢ်ယာ် လၢဖိသၣ်သ့ၣ်တဖၣ်စ့ၢ်ကီး ကမၤလိမၤဒိးဘၣ်က့ၤတၢ်, ဒီးသရၣ်သရၣ်မုၣ်သ့ၣ်တဖၣ်စ့ၢ်ကီးလၢဟ့ၣ်လီၤတ့ၢ်လံအသးဒီးကဟ့ၣ်လီၤကဒီးအသး လၢဖိသ့ၣ်တဖၣ် ကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့အဂီၢ်ကသ့န့ၣ် ပၢ်ယွၤဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ လၢပှၤလၢအအိၣ်လၢကစၢၢ်ခံကလိကျါသ့ၣ်တဖၣ်အဂီၢ် လၢကဒိးန့ၢ်ဘၣ်စ့ၢ်ကီးတၢ်ကူၣ်ဘၣ်ကူၣ်သ့အဂီၢ်န့ၣ်ဒီး ပဃ့ကညးလၢကစၢ်သးဘိယွၤကသူၣ်ကညီၤသးကညီၤဒံး ယွၤအစုတၢ်ဘၣ်တ့ ယွၤဖိမုၣ်ခွါသ့ၣ်တဖၣ် လၢကဒိးန့ၢ်ဘၣ်စ့ၢ်ကီးတၢ်ကူၣ်ဘၣ်ကူၣ်သ့ အဂီၢ်န့ၣ်ဒီး ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပၢ်သးဘိယွၤဧၢ, ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢမၤတၢ်သးခုကစီၣ်တၢ်ဖံးတၢ်မၤဒ်အမ့ၢ်ဝဲဒၣ် ပှၤလၢအံးထွဲကွၢ်ထွဲကဟုကယာ်က့ၤဝဲဒၣ် ပှၤလၢဘၣ် ဟးဃုဖံးဃုမၤဝဲဒၣ် ဖိမုၣ်ဖိမၢၤသ့ၣ်တဖၣ်လၢလဲၤဃုဖံးဃုမၤဝဲဒၣ်လၢပှၤဂၤအထံအကီၢ် လၢဝ့ၢ်ခိၣ်ပျီပူၤသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်အိၣ်ဝဲဒၣ်အါမံၤအါကလုာ် အါမံၤအါမံၤကစီဒီလီၤ. ပနၢ်ဟူဘၣ်လၢဖိသၣ်စၢ်တနီၤနီၤန့ၣ်ဒီး သးလီတၢ်ကူၣ်ဘၣ်ကူၣ်သ့, ဒီးကျိၣ်စ့တအိၣ်ဘၣ်အဃိဒီး ဘၣ်ဆါလီၤအီၣ်ကွံာ်ဝဲဒၣ်အနီၢ်ခိဝဲဒၣ်အသိးန့ၣ်ဒီး တနီၤနီၤန့ၣ်န့ၣ်ဒီး လဲၤအိၣ်လၢပှၤဟံၣ်ပှၤဃီန့ၣ်န့ၣ်ဒီး ဟံၣ်ဖိဃီဖိသ့ၣ်တဖၣ်တမုာ်တလၤအီၤဘၣ်, ဟံၣ်ခိၣ်ဃီခိၣ်သ့ၣ်တဖၣ်မၤတရီတပါအီၤ, ဒီးဟံၣ်ဖိဃီဖိဒူၣ်ဖိထၢဖိတဖၣ်န့ၣ်န့ၣ်ဒီး တအဲၣ်တကွံအီၤဘၣ်. အဃိန့ၣ်ဒီး ပဃ့ကညးလၢကစၢ်ဧၢ, ကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါလၢ ဖိမုၣ်ဖိမၢၤသူၣ်ဘီၣ်သးစၢ် လၢဟးဃုဖံးဃုမၤ လၢပှၤဂၤအထံအကီၢ် လၢပှၤစုထံၣ်ခီၣ်ထံးသ့ၣ်တဖၣ်စ့ၢ်ကီး ကစၢ်သးဘိယွၤကတဲာ်ကတီၤက့ၤကျဲအဂ့ၤကတၢၢ်လၢအဝဲသ့ၣ်တဖၣ်အဂီၢ်န့ၣ်တက့ၢ်. ပအိၣ်စ့ၢ်ကီးဒီး တၢ်ကဟုကယာ် ခိၣ်နၢ် လၢအအိၣ်ဒီးတၢ်သုးတၢ်ကျဲၤဒ်သိးအံၤသ့ၣ်တဖၣ် လၢဃုက့ၤဝဲဒၣ်ဖိလံၤသ့ၣ်တဖၣ်လၢ ဘၣ်လဲၤခီဖျိတူၢ်ဘၣ် တၢ်မၤတရီတပါ ဘၣ်တၢ်ဆီၣ်ဘံၣ်ဆီၣ်ဘၢအီၤဒ်သိးအံၤသ့ၣ်တဖၣ်စ့ၢ်ကီးန့ၣ်ဒီး ဘါထုကဖၣ်ဆၢဂ့ၤဆၢဝါက့ၤလၢ မိၢ် လၢအိၣ်ဒီးတၢ်သ့တၢ်ကျဲၤဒ်သိးအံၤသ့ၣ်တဖၣ် ကစၢ်ယွၤကဆိၣ်ဂ့ၤဆိၣ်ဝါဒီးဒုးကူၣ်ဘၣ်ပာ်သ့စ့ၢ်ကီး ပခိၣ်ပနၢ်သ့ၣ်တဖၣ်လၢအိၣ်ဒီးမူဒါ လၢဘၣ်ဃုက့ၤဝဲဒၣ်ဖိမုၣ်ဖိမၢၤသ့ၣ်တဖၣ်အသိးန့ၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးအီၤသ့ၣ်တဖၣ်ဒီး ကစၢ်ကလဲၤတၢ်ဒီးအီၤ ဒီးတၢ်ကူၣ်သ့တၢ်သ့ၣ်ညါကမ့ၢ်တၢ်ခီဖျိကစၢ်သးဘိယွၤအိၣ် ဖိမုၣ်ဖိမၢၤသူၣ်ဘီၣ်သးစၢ် ဒိၣ်တၢ်လီၤအဲၣ်လီၤကွံဂ့ၤဂ့ၤဝါဝါလၢနီၢ်ခိအသိးန့ၣ်ဒီး မ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒ်သိးအံၤသ့ၣ်တဖၣ်စ့ၢ်ကီးန့ၣ်ဒီး ကစၢ်ယွၤဧၢ ပသးကညီၤအီၤဒိၣ်မးလီၤ. ပအဲၣ်ဒိးမၤထူၣ်ဖျဲးထီၣ်က့ၤအီၤလီၤ. ဘၣ်ဆၣ်သနာ်က့ဒီးပဃ့ကညးလၢ ပအိၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ် တဘျီတဘျီစ့ၢ်ကီး ပနၢ်ဟူဘၣ်လၢဖိမုၣ်ဖိမၢၤသ့ၣ်တဖၣ်န့ၣ် အိၣ်လၢခိသဝီ ဒီးလဲၤဃုဖံးဃုမၤလၢဝ့ၢ်ပူၤ ဒီးခီဖျိလၢသးလီကျိၣ်စ့သ့ၣ်တဖၣ်အဃိဒီး ဘၣ်ဆါလီၤအကူၣ်ဝဲဒၣ်အနီၢ်ခိ အဃိန့ၣ်န့ၣ်ဒီးကဲထီၣ်စ့ၢ်ကီးတၢ်ကီတၢ်ခဲလီၤ. လဲၤဒီးဃု ကျိၣ်စ့သ့ၣ်တဖၣ် ဒီးဟဲက့ၤန့ၣ်န့ၣ် ပထံၣ်ဘၣ်လၢ အမဲာ်မုၢ်နါဆၢကစီဒီလီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး နီၢ်ခိန့ၣ်န့ၣ်ဒီး ဆါလီၤအကူၣ်ဝဲဒီး ကဲထီၣ်စ့ၢ်ကီးတၢ်ကီတၢ်ခဲတၢ်လီၤမဲာ်ဆှးဒိၣ်မးလီၤ. အဃိဒီးကစၢ်ဧၢ ဝံသးစူၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါ လၢဖိမုၣ်ဖိမၢၤသ့ၣ်တဖၣ်အဂီၢ် ဒီးကတဲာ်ကတီၤက့ၤ တၢ်ဆိၣ်ဂ့ၤဆိၣ်ဝါလၢခိၣ်နၢ်လၢဘၣ်မူဘၣ်ဒါလၢဘၣ်ဃုက့ၤဝဲဒၣ် ဖိမုၣ်ဖိမၢၤလၢဟးဃုဖံးဃုမၤဒ်သိးအံၤသ့ၣ်တဖၣ်အဂီၢ်န့ၣ်တက့ၢ်. အဝဲအံၤစ့ၢ်ကီးန့ၣ်မ့ၢ်ဒၣ်တၢ်သးခုကစီၣ်အတၢ်ဖံးတၢ်မၤတခါ လၢပကမၤန့ၢ်က့ၤသးသမူသ့ၣ်တဖၣ်ဒ် တနံၤညါအံၤ မ့ၢ်မနုၤလဲၣ်ဒီးကစၢ်ဒၣ်ဝဲသိၣ်လိပှၤဘၣ်ဃးလၢသးအတၢ်တူၢ်ဘၣ်ခီၣ်ဘၣ်. အဃိန့ၣ်ဖိမုၣ်ဖိမၢၤသ့ၣ်တဖၣ်န့ၣ် ဘၣ်တူၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်သ့ၣ်တဖၣ်တဘျီန့ၣ်ဒီး မိၢ်သ့ၣ်တဖၣ်န့ၣ်န့ၣ် အီၣ်တအိၣ်အီတအိၣ် တၢ်အိၣ်တၢ်ဆိးတဖၣ်တဘၣ်လီၢ်ဘၣ်စးအဃိန့ၣ်ဒီး မၢဝဲဒၣ်ဖိမုၣ်ဖိမၢၤသ့ၣ်တဖၣ်လဲၤဃုဖံးဃုမၤ ဒီးအီၣ်ဝဲဒၣ်အဘူးအလဲသ့ၣ်တဖၣ် ဖိမုၣ်ဖိမၢၤသ့ၣ်တဖၣ် ဘၣ်တူၢ်ဘၣ်လဲၤခီဖျိတၢ်သ့ၣ်တဖၣ်န့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိဒီးဃ့ကညးသပှၢ်ပှၢ်လၢကစၢ်သးဘိယွၤကဒုးထူၣ်ဖျဲးထီၣ်က့ၤ ဖိမုၣ်ဖိမၢၤသူၣ်ဘီၣ်သးစၢ်သ့ၣ်တဖၣ် လၢဟးဃုဖံးဃုမၤဒ်သိးအံၤသ့ၣ်တဖၣ်န့ၣ် ကဒိးန့ၢ်ဘၣ်က့ၤဝဲတၢ်ထူၣ်ဖျဲး ကဒိးန့ၢ်ဘၣ်က့ၤဝဲဒၣ်တၢ်ဟ့ၣ်ကူၣ်သ့ ဒီးအဝဲသ့ၣ်တဖၣ်စ့ၢ်ကီးန့ၣ်ဒီး ကစၢ်သးဘိယွၤကလဲလိာ်က့ၤအသူၣ်အသးတၢ်ဆိကမိၣ်ဆိကမးသ့ၣ်တဖၣ် ဒ်သိးသးအတၢ်တူၢ်ဘၣ်သ့ၣ်တဖၣ်န့ၣ် ကထူၣ်ဖျဲးထီၣ်က့ၤဝဲဒီးကဒိးန့ၢ်ဘၣ်က့ၤဝဲဒၣ် တၢ်သူၣ်ခုသးခုကသ့ဝဲန့ၣ်ဒီး ပလိၣ်ဘၣ်စ့ၢ်ကီးယွၤအတၢ်ဆိၣ်ဂ့ၤန့ၣ်လီၤ. ပပၢ်သးဘိယွၤပကစၢ်ဧၢ, ဒ်န့ၣ်အသိး ဘါထုကဖၣ်ဒီးသ့ၣ်နီၣ်လီၤဆီဒၣ်တၢ်ဒ် ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်နီၢ်ခိတၢ်ဆူးတၢ်ဆါ ဒ်အမ့ၢ်ဝဲဒၣ် ပှၤလိၤတဂ့ၤသ့ၣ်တဖၣ်လီၤ. ပမ့ၢ်ဘါထုကဖၣ်န့ၣ် ပသးပ့ၤနီၣ်အဝဲသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး တုၤလၢလါ September န့ၣ်န့ၣ် ပသ့ၣ်နီၣ်ထီၣ်က့ၤဒီး ဆၢဂ့ၤဆၢဝါဘါထုကဖၣ်စ့ၢ်ကီး လၢပှၤဆူးပှၤဆါ ပှၤလိၤတဂ့ၤသ့ၣ်တဖၣ်အဂီၢ်သတးဒီး ကစၢ်ယွၤကကွၢ်က့ၤ ဆိၣ်ဂ့ၤဆိၣ်ဝါက့ၤ သူၣ်ကညီၤသးကညီၤက့ၤအဝဲသ့ၣ်တဖၣ် နီၢ်ခိက့ၢ်ဂီၤမ့ၢ်တလၢတပှဲၤဘၣ်ဆၣ်သနာ်က့ နီၢ်ခိက့ၢ်ဂီၤ မ့ၢ်ဘၣ်တူၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါ သ့ၣ်တဖၣ်ဒီး ထံယွၤနိယွၤ ဘၣ်ဆၣ်သနာ်က့ဒီးကစၢ်ဧၢ, သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤန့ၣ်ဒီး မ့ၢ်ကစၢ်ယွၤပာ်လုၢ်ပာ်ပှ့ၤအီၤသတးဒီး ကစၢ်ယွၤကတဲာ်ကတီၤက့ၤသးအဂံၢ်ဘါ လၢကဒိးန့ၢ်ဘၣ်ဝဲန့ၣ်တက့ၢ်. ပအိၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ်လၢ အိၣ်ဒီးတၢ်သုးတၢ်ကျဲၤလၢ ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ် နီၢ်ခိတၢ်ဆူးတၢ်ဆါဒ်သိးသ့ၣ်တဖၣ်အဂီၢ်န့ၣ်ဒီး အိၣ်စ့ၢ်ကီးဒီးတၢ်ဘူၣ်သကိးဘါသကိးယွၤဟ့ၣ်ဂံၢ်ဘါလိာ်သကိးသး, ဒီးဒ်န့ၣ်အသိးပှၤတနီၤနီၤန့ၣ် အသးလဲလိာ်က့ၤအသး, ဒီးကဲထီၣ်က့ၤပှၤစူၢ်က့ၤနာ်က့ၤကစၢ်ခရံာ်န့ၣ်အိၣ်ဝဲဒၣ်အါမးအသိးန့ၣ်ဒီး ပှၤလၢတတူၢ်လိာ်ဒီးစူၢ်က့ၤနာ်က့ၤခရံာ်သ့ၣ်တဖၣ်န့ၣ်စ့ၢ်ကီးန့ၣ်ဒီး အိၣ်ဒံးဝဲဒၣ်အဃိဒီး ဃ့ကညးလၢကစၢ်သးဘိယွၤကတဲာ်ကတီၤက့ၤတၢ်ဆိၣ်ဂ့ၤဆိၣ်ဝါဒီး ဟ့ၣ်ဘၣ်စ့ၢ်ကီးပခိၣ်ပနၢ်သရၣ်မုၣ်သ့ၣ်တဖၣ် လၢမၤတၢ်လၢတၢ်သးခုကစီၣ်အတၢ်ဖံးတၢ်မၤလၢ ပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်ဒ်သိးအံၤသ့ၣ်တဖၣ်အကျါ, ကစၢ်သးဘိယွၤကဟ့ၣ်အီၤတၢ်ဂံၢ်တၢ်ဘါလၢလၢပှဲၤပှဲၤ, ကစၢ်သးဘိယွၤကဒုးဆူၣ်ထီၣ်က့ၤနီၢ်ခိဂံၢ်ဘါသးဂံၢ်ဘါ, ဒီးအဝဲသ့ၣ်တဖၣ်ကပူၤဖျဲးဒီးတၢ်ဆူးအၢဆါသီ, ဒီးကမ့ၢ်ပှၤလၢမၤတၢ်သးခုကစီၣ်တၢ်ဖံးတၢ်မၤ ဟ့ၣ်လီၤပာ်စီဆှံအသး, ဒီးတၢ်ဘၣ်ထွဲမုာ်သကိးသးဒီးပှၤဆူးပှၤဆါကိးဂၤဒဲး ကမ့ၢ်တၢ်ဘၣ်ထွဲလၢအစိာ်အတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သကိးသး, ပှၤဆူးပှၤဆါသ့ၣ်တဖၣ်ခီဖျိလၢတူၢ်ဘၣ် နီၢ်ခိတၢ်ဆူးတၢ်ဆါဒ်သိးအံၤအဃိန့ၣ်ဒီး ကမၤန့ၢ်က့ၤစ့ၢ်ကီးသးအတၢ်ဂံၢ်တၢ်ဘါအဂီၢ်န့ၣ်ဒီး ကစၢ်ယွၤအကလုၢ်ကထါလၢဘၣ်တၢ်စံးထီၣ်ရၤလီၤ ဟ့ၣ်ခီဟ့ၣ်နီၤလၢအဝဲသ့ၣ်တဖၣ်စ့ၢ်ကီးန့ၣ်ဒီး ကဒိးန့ၢ်ဘၣ်သးအတၢ်အီၣ်တၢ်အီလၢလၢပှဲၤပှဲၤလၢတၢ်လဲၤခီဖျိအပူၤကသ့န့ၣ် ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ပပၢ်စီဆှံယွၤဧၢ, ဟီၣ်ခိၣ်မ့ၢ်လဲလိာ်အလီၢ်ဘၣ်ဆၣ် ကစၢၢ်ကလိမ့ၢ်ဘၣ်တၢ်ဆူၣ်အီၤဆူပီၣ်လဲၣ်အသးကံၢ်ပူၤဘၣ်ဆၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်မ့ၢ်အိၣ်ထီၣ်ဝဲဒၣ်လၢဟီၣ်ခိၣ်ဝဲဒၣ် ဟီၣ်ခိၣ်တဘ့ၣ်အံၤအမဲာ်ဖံးဖီခိၣ် ခီဖျိလၢတၢ်ဒုးတၢ်ယၤမ့ၢ်ဂ့ၤ, ဒ်န့ၣ်အသိး ထံဒိၣ်နိယွၤမ့ၢ်ဂ့ၤ, ဒီးဒ်န့ၣ်အသိး န့ဆၢၣ်တၢ်မၤဟးဂူာ်ဟးဂီၤ ဟီၣ်ခိၣ်လာ်မ့ၢ်ဂ့ၤ, ပနာ်သပှၢ်ကတၢၢ်စဲးလၢဘီမုၢ်တၢ်သးခုကစီၣ်အံၤတဂုၤလီၤလီၢ်ခံဘၣ်, ကဒိၣ်ထီၣ်ထီထီၣ်တုၤဒၣ်လဲာ်လၢမုၢ်တနံၤကဝးက့ၤဟီၣ်ခိၣ်ဒီးပှၤကိးကလုာ်ပှၤကိးမျိုးဒဲး ကချံးလီၤက့ၤအခီၣ်တီၤလီၤက့ၤလၢကစၢ်အခီၣ်ထံးမဲာ်ညါဒီး အၢၣ်လီၤအီလီၤတူၢ်လိာ်စူၢ်က့ၤနာ်က့ၤကစၢ်ခရံာ်ဒ်မ့ၢ် တၢ်အုၣ်က့ၤခီၣ်က့ၤနီၢ်နီၢ်ကစၢ်လၢအဂီၢ်ကသ့န့ၣ် ကစၢ်ကဒုးမူထီၣ်ဂဲၤထီၣ်ဘၣ်စ့ၢ်ကီး ပတၢ်သးခုကစီၣ်တၢ်ဖံးတၢ်မၤတက့ၢ်. ပၢ်ယွၤဧၢ, ပဃ့ထီၣ်တၢ်လၢနၤလီၤ. တမ့ၢ်လၢပမံၤဒီးပတၢ်တီတၢ်လိၤဒၣ်ပဝဲဘၣ်. မ့မ့ၢ်ပဒိးသန့ၤထီၣ်ပသးလၢပခိၣ်သးဘိယ့ၣ်ၡူးခရံာ်လၢအဲၣ်ပှၤ, ဒီးဟ့ၣ်ပှၤတၢ်အုၣ်က့ၤခီၣ်က့ၤဒီးတၢ်ကပီၤတဂၤအမံၤအဃိလီၤ. စီဆှံသ့တၢ်လၢပပၢ်သးဘိယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပသရၣ်မုၣ်ဒိၣ်မးန့ၣ်လီၤ. လၢတၢ်ထုကဖၣ်လၢလၢပှဲၤပှဲၤအဃိန့ၣ်လီၤ. ခဲအံၤပကလဲၤကဒီးလၢ တၢ်ထုကဖၣ်အသီကဒီးတယုၢ် လၢသးစၢ်သ့ၣ်တဖၣ်အဂီၢ်န့ၣ်လီၤ. လီၤဆီဆီ သူၣ်ဘီၣ်သးစၢ်သ့ၣ်တဖၣ် လၢအိၣ်လၢတၢ်ဖံးတၢ်မၤအပူၤမ့ၢ်ဂ့ၤ, ဒီးအိၣ်လၢတၢ်ဖံးလိမၤဒိးအပူၤမ့ၢ်ဂ့ၤ, လၢနီၢ်ခိတၢ်ဖံးလိမၤဒိးမ့ၢ်ဂ့ၤ, လၢနီၢ်သးတခီပၤမ့ၢ်ဂ့ၤ, ဒီးသူၣ်ဘီၣ်သးစၢ်တနီၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ လၢထံကီၢ်တၢ်ဟူးတၢ်ဂဲၤအဃိမ့ၢ်ဂ့ၤ, ပကသ့ၣ်နီၣ်ဘၣ်က့ၤသူၣ်ဘီၣ်သးစၢ်သ့ၣ်တဖၣ် လၢအိၣ်လၢထံလီၢ်ကီၢ်ပူၤ ထံဂုၤကီၢ်ဂၤခဲလၢာ်လၢတၢ်လီၢ်ကိးပူၤဒဲး, လီၤဆီဒၣ်တၢ်လၢပခရံာ်တၢ်အိၣ်ဖှိၣ်တဖုအံၤ သူၣ်ဘီၣ်သးစၢ်သ့ၣ်တဖၣ်, ဒီးဝဲၤကျိၤလၢသးစၢ်တမၤအဂီၢ်ခိၣ်နၢ်သ့ၣ်တဖၣ် လၢတနံၤညါအံၤ ပကဘါထုကဖၣ်အဂီၢ် ဒီးပှၤလၢကဘါထုကဖၣ် တီခိၣ်ရိၣ်မဲန့ၢ်ပှၤန့ၣ် ကမ့ၢ်ဒၣ်ပသရၣ်ဟ့ၣ်သါနီၢ်ကစၢ်ဒၣ်ဝဲ, အဝဲကဆှၢပှၤလၢတၢ်ထုကဖၣ် လၢတၢ်ထုကဖၣ်အဂ့ၤတခါအံၤအဖီလာ်စ့ၢ်ကီးန့ၣ်လီၤ. တချုးလၢပလဲၤဒီးတၢ်ထုကဖၣ်ဒီး ပဝဲကိးဂၤဒဲး ပကအိးဒီးကစၢ်အကလုၢ်ကထါတတီၤလီၤ. ပကဖးတတီၤ ဖဲထါစံးထီၣ်ပတြၢၤအယုၢ် 66, ထါစံးထီၣ်ပတြၢၤအယုၢ် 66, ပကဖးဆၢဖိ 16 တုၤလၢ 20, ထါစံးထီၣ်ပတြၢၤ 66 ဆၢဖိ 16 တုၤလၢ 20 န့ၣ်လီၤ. ပှၤကွဲးထါအုၣ်အသး လၢလၢပှဲၤပှဲၤလၢတနံၤညါကစၢ်ယွၤမၤတၢ်အသိးန့ၣ် ပဝဲသ့ၣ်တဖၣ်စ့ၢ်ကီး တချုးလၢပဘါထုကဖၣ်ဒံးတၢ် ပကအၢၣ်လီၤသကိး လၢကစၢ်ယွၤ လၢအတဃၣ်ဒူချၢအသးလၢပတၢ်ထုကဖၣ် ဒီးပကစံးထီၣ်ပတြၢၤသိးကစၢ်လၢတၢ်ထုကဖၣ်န့ၣ်လီၤ. ထါစံးထီၣ်ပတြၢၤ 66 ဆၢဖိ 16 တုၤလၢ 20, ဟဲကနၣ်တက့ၢ်, ပှၤလၢအပျံၤယွၤခဲလၢာ်သ့ၣ်ဧၢ, ဒီးယကစံၣ်တဲၤတဲလီၤတၢ်လၢအမၤဝဲလၢယသးအဂီၢ်လီၤ. ယကိးထီၣ်ဆူအအိၣ်လၢယထးခိၣ်, ဒီးယစံးထီၣ်ပတြၢၤအီၤလၢယပျ့ၤလီၤ. ယမ့ၢ်ပာ်ကဲတၢ်အၢလၢယသးကံၢ်ပူၤဒီး, ယွၤတကနၣ်ဘၣ်ယၤဘၣ်. မ့မ့ၢ်ယွၤကနၣ်လံဝဲလံ, ဒိကနၣ်လံယတၢ်ထုကဖၣ်အကလုၢ်လံ. ယွၤလၢအတဃၣ်ဒူချၢအသးလၢယတၢ်ထုကဖၣ်, လၢအတဟံးက့ၤအဘျုးအဖှိၣ်လၢယၤဘၣ်တဂၤန့ၣ်, မ်အဘၣ်တၢ်စံးထီၣ်ပတြၢၤတက့ၢ်. ပဘါထုကဖၣ်သကိး. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, လၢပသးဒီတဖျၢၣ်ညါ ပစံးဘျုးကစၢ်လီၤ. ပစံးဘျုးစံးဖှိၣ်တၢ်န့ၣ်မ့ၢ်တၢ်လၢအဂ့ၤလီၤ. ဒီးကစၢ်အကလုၢ်ကထါသိၣ်လိပှၤလၢပကဘၣ်စံးဘျုးစံးဖှိၣ် စံးထီၣ်ပတြၢၤမၤလၤကပီၤကစၢ်ယွၤလီၤ. ပတမ့ၢ်တၢ်နီတမံၤဘၣ်. ဘၣ်ဆၣ် ခီဖျိလၢကစၢ်မ့ၢ်တၢ်အဃိဒီး ပဝဲပှၤဟီၣ်ခိၣ်ဖိသ့ၣ်တဖၣ် ပမ့ၢ်တၢ်လီၤ. ပအိၣ်ဒီးတၢ်မူအသါလၢကစၢ်ဟ့ၣ်ပှၤ, ပအိၣ်ဒီးနီၢ်ခိအက့ၢ်အဂီၤ လၢကစၢ်ကတဲာ်ကတီၤန့ၢ်ပှၤ, ပအိၣ်ဒီးတၢ်ဆၢကတီၢ် တၢ်အခွဲးလၢလၢပှဲၤပှဲၤလၢကစၢ်ဟ့ၣ်ပှၤ, ပသးခုဒိၣ်မး လၢကစၢ်ဆိးကါသူပှၤ လၢကစၢ်အတၢ်ရဲၣ်တၢ်ကျဲၤ ဒီးကစၢ်အတၢ်တိာ်ကျဲၤသ့ၣ်တဖၣ်အပူၤ, တၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, တနံၤညါအံၤ ဆၢကတီၢ်နၣ်ရံၣ်ခဲအံၤ ပအိၣ်ဘၣ်လၢကစၢ်အဂီၢ်ပူၤ, ဒီးလၢတၢ်ဒုၣ်တၢ်အီၣ်တၢ်ထုကဖၣ်အကတီၢ်ဒ်သိးအံၤန့ၣ်, တမ့ၢ်တၢ်ဘၣ်ဆၢဘၣ်တီၢ်ဘၣ်. ပအိၣ်ဒီးခိၣ်ပနၢ် လၢကစၢ်ဆိၣ်ဂ့ၤဒီးကစၢ်သူလီၤလီၤဆီဆီသ့ၣ်တဖၣ်, အိၣ်ဒီးတၢ်ကတဲာ်ကတီၤန့ၢ်ပှၤ တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤ, အဃိဒီးကစၢ်သးပှၢ်တနံၤညါအံၤ ပသးခုဒီးစံးဘျုးကစၢ် လၢပအိၣ်ဘၣ်လၢကစၢ်အဂီၢ်ပူၤ ခီဖျိလၢကစၢ်အတၢ်သုးကျဲၤကတဲာ်ကတီၤန့ၢ်ပှၤဒ်သိးအံၤအဃိလီၤ. ပၢ်ယွၤဧၢ, မ့တမ့ၢ်လၢနၤပမၤတၢ်မနုၤမးတသ့တန့ၢ်ဘၣ်. ဆၢကတီၢ်နၣ်ရံၣ်ခဲအံၤဒီး ပအိၣ်လၢကစၢ်အဂၢၢ်ပူၤဒၣ်လဲာ်န့ၣ် ပသး တဘျီဘျီန့ၣ် ဒ့ဝ့ၢ်ဒ့ဝီၤလၢတၢ်အါမံၤအါမံၤအပူၤလီၤ. အဃိဒီးကစၢ်သးဘိယွၤဧၢ, တကတီၢ်နၣ်ရံၣ်ခဲအံၤ မၤဃူမၤဖိး ပသးဒီးပနီၢ်ခိ ဒီးပတၢ်အိၣ်လၢကစၢ်အဂၢၢ်ပူၤလၢတကတီၢ်နၣ်ရံၣ်ခဲအံၤဒီး ပတၢ်ပာ်ဖှိၣ်ဒီးဆူၣ်လီၤသကိးပကိးဘါထုကဖၣ်လၢတၢ်သးတဖျၢၣ်ဃီအံၤန့ၣ် မ်ကမ့ၢ် တၢ်လုၢ်မူစီဆှံလၢအတုၤအထီၣ်ဘးဆူကစၢ်အအိၣ် မၤစၢၤလၢ်ပှၤတက့ၢ်. ပတၢ်ဂံၢ်စၢ်ဘါစၢ် ပတၢ်တလၢတပှဲၤ ပတၢ်သံၣ်သူမီၤကျၢ်သ့ၣ်တဖၣ် မ့ၢ်အိၣ်န့ၣ်ဒီးကစၢ်သးဘိယွၤဧၢ, နကတြူာ်ကညိကွံာ်န့ၢ်ပှၤခဲလၢာ်, ဒီးပတၢ်ဃ့ခဲလၢာ်စ့ၢ်ကီး ကမ့ၢ်တၢ်လၢအဘၣ်ကစၢ်အသးအဂီၢ်သိၣ်လိပှၤတက့ၢ်. ယွၤပကစၢ်သးဘိဧၢ, တကတီၢ်နၣ်ရံၣ်ခဲအံၤဒုန့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ် ပန့ၢ်ဘၣ်တၢ်အခွဲး လၢပကဘါထုကဖၣ် ပကဆၢဂ့ၤဆၢဝါလိာ်သကိးပသးလီၤ. ယွၤပကစၢ်ဧၢ, ပှၤအါဂၤ သ့ၣ်ညါပာ်ပနီၣ်ဝဲဒၣ်ဒ်ပှၤသူၣ်ဘီၣ်သးစၢ်သ့ၣ်တဖၣ် မ့ၢ်ဝဲဒၣ်ပှၤခိၣ်နၢ်, မ့ၢ်စ့ၢ်ကီးထံကီၢ်အဘူဖီ, ဒီးမ့ၢ်စ့ၢ်ကီးထံကီၢ်အပျိၢ်ဃံလီၤ. သူၣ်ဘီၣ်သးစၢ်သ့ၣ်တဖၣ် မ့ၢ်ပှၤလၢအရ့ဒိၣ်အကါဒိၣ်ဒိၣ်နီၢ်မး, တမ့ၢ်ထဲလၢထံကီၢ်ဘၣ်, လၢတၢ်သးခုကစီၣ်အတၢ်ဖံးတၢ်မၤစ့ၢ်ကီးန့ၣ် သူၣ်ဘီၣ်သးစၢ်သ့ၣ်တဖၣ်မ့ၢ်တၢ်လၢအရ့ဒိၣ်, မ့ၢ်ပှၤသ့ၣ်တဖၣ်လၢကစၢ်အဲၣ်အီၤဒီးကစၢ်ဆိးကါသူဝဲသ့ၣ်တဖၣ်, ပမ့ၢ်ကွၢ်က့ၤလၢကစၢ်ပျဲၢ်ဘီၣ် မ့ၢ်ဒၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်လၢကစၢ်ဆိးကါသူဝဲသ့ၣ်တဖၣ်လီၤ. အဃိဒီး ဆၢကတီၢ်နၣ်ရံၣ်ခဲအံၤ ပသးခုဒိၣ်မး လၢပကဘါထုကဖၣ် ဒီးပကအးလီၤဘၣ်ကစၢ်အဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်လၢကစၢ်အစုပူၤအဃိလီၤ. ကစၢ်သးဘိယွၤဧၢ, တၢ်အဆိကတၢၢ်လၢပအဲၣ်ဒိးဃ့ထီၣ် မ့ၢ်ဒၣ်ကစၢ်အဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်လၢဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဆူးတၢ်ဆါ, အိၣ်ဒီးတၢ်ကီတၢ်ခဲ အိၣ်ဒီးတၢ်ဂ့ၢ်ကီခဲသ့ၣ်တဖၣ်, အိၣ်ဒီးဒ့ၣ်ခိၣ်ကမၣ်ဂီၤသ့ၣ်တဖၣ်, ဒီးပှၤတနီၤနီၤကစၢ်သးဘိယွၤဧၢ, ဘၣ်လဲၤခီဖျိကွၢ်ဆၢၣ်မဲာ်တၢ်သူၣ်အုးသးအုးလၢ သူၣ်လၢသး, သးတၢ်ကိၢ်တၢ်ဂီၤမဲာ်ထံမဲာ်နိဘၣ်ယွၤဝဲဒၣ် သးစၢ်ဒ်သိးအံၤသ့ၣ်တဖၣ် ပပာ်ထီၣ်လၢကစၢ်အဆိကတၢၢ်န့ၣ်လီၤ. သးအတၢ်ဃူတၢ်ဖိးတၢ်မုာ်တၢ်ခုၣ် မ့ၢ်ဒၣ်တၢ်ဟဲခီဖျိအသးလၢကစၢ်ယွၤလီၤ. အဃိဒီးပၢ်ယွၤဧၢ, ကစၢ်အဖိမုၣ်ဖိခွါ လၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဒ်သိးအံၤတဖၣ် ကမၤန့ၢ်သးအတၢ်ဃူတၢ်ဖိးတၢ်မုာ်တၢ်ခုၣ်လၢဟဲခီဖျိသးလၢကစၢ်ခီဖျိလၢ တၢ်ဖးကစၢ်အကလုၢ်ကထါ, တၢ်ဆၢနၢ်ဟူကစၢ်အကလုၢ်ကထါတၢ်မ့ၢ်တၢ်တီ, လၢတၢ်ရ့လိာ်သးဒီးကစၢ်ခီဖျိလၢ တၢ်ထုကဖၣ်ကတိၤတၢ်ဒီးကစၢ်, ယွၤပကစၢ်သးဘိ မၤစၢၤန့ၣ်တက့ၢ်. ပျဲနသးမုၢ်စီဆှံမၤတၢ်လၢအဝဲသ့ၣ်ကိးဒံနီၢ်ဂၤဒဲးအပူၤ, တၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အံၤအဖီခိၣ်, ကအိၣ်ဒီးတၢ်သူၣ်မံသးမုာ်, ဒီးကသ့ၣ်နီၣ်ထီၣ်က့ၤကစၢ်မၤတၢ်လီၤလိၢ်လီၤလးလၢတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အဂီၢ်, သးညီဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဒ်န့ၣ်အသိးလီၤ. သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံးပှၤလၢ လီၤထွံလီၤယွၤလၢတၢ်အီၣ်တၢ်အီ, လၢတၢ်သူကသံၣ်ကသီသ့ၣ်တဖၣ်, အါတက့ၢ်သးစၢ်လၢမုၢ်မဆါတနံၤပထံၣ်ဘၣ် လၢသူဝဲဒၣ်ကသံၣ်ဖီၣ်ကသီဖီၣ် တၢ်မူၤတၢ်ဘှီးသ့ၣ်တဖၣ်, ဒီးတနီၤန့ၣ်လၢတၢ်တၤကျိၣ်တၤစ့, စိၤဆၢကတီၢ်ခဲအံၤ online တၢ်အိၣ်သးအဖီခိၣ်န့ၣ်ဒီးပထံၣ်ဘၣ် လၢတၢ်တၤကျိၣ်တၤစ့သ့ၣ်တဖၣ်အိၣ်ထီၣ်ဝဲအါမးန့ၣ်လီၤ. ဒီးသူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီးန့ၣ် လီၤထွံလီၤယွၤလၢတၢ်သ့ၣ်တဖၣ်အံၤ ဘၣ်တၢ်စၢဃာ်အီၤဃံးဃံးလီၤ. အဃိဒီးကစၢ်သးဘိယွၤဧၢ, ပမၤတဘၣ်ဘၣ်, ဘၣ်ဆၣ်ပအးလီၤဘၣ် သူၣ်ဘီၣ်သးစၢ်ဒ်သိးအံၤသ့ၣ်တဖၣ် လၢပှၤလၢအမၤတၢ်ခဲလၢာ်သ့လၢမ့ၢ်ကစၢ်အစုပူၤအဃိဒီးပသးခုဒိၣ်မးလီၤ. ဆိၣ်ဂ့ၤအဝဲသ့ၣ်ကိးဂၤဒဲး, ဒီးကစၢ်ကထုးထီၣ်ကွံာ်အဝဲသ့ၣ် လၢကယဲၢ်မ့ၢ်တၢ်စၢဃာ်အကလုာ်ကလုာ် ကထူၣ်ဖျဲးထီၣ်က့ၤ ကဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်မံသးမုာ်အလၢပှဲၤလၢခီဖျိလၢကစၢ်မၤစၢၤန့ၣ်တက့ၢ်. တၢ်လဲၤခီဖျိ ဒ်သိးအံၤသ့ၣ်တဖၣ်စ့ၢ်ကီးန့ၣ် ကစၢ်သးဘိယွၤမုၢ်တနံၤ ကကဲထီၣ်က့ၤတၢ်အုၣ်သး လၢပှၤခဲလၢာ်အဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်အိၣ်မူတၢ်လိၣ်ဒီးအဝဲသ့ၣ်တဖၣ်ကအိၣ်, ဒ်သိးဒီးပာ်တ့ၢ်ကွံာ်တၢ်သ့ၣ်တဖၣ်အံၤကန့ၢ်အဂီၢ်, ကစၢ်ဧၢ, သးကညီၤဆိၣ်ဂ့ၤဆိၣ်ဝါဒုးလၢထီၣ်ပှဲၤထီၣ်ဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး, ပဆၢဂ့ၤဆၢဝါဘါထုကဖၣ်စ့ၢ်ကီးဒံး ကစၢ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် လၢအိၣ်လၢတၢ်မၤလိမၤဒိးအဆၢကတီၢ်လီၤ. လီၤဆီဒၣ်တၢ်လၢထံလီၢ်ကီၢ်ပူၤ ခီဖျိလၢတၢ်အိၣ်သးသ့ၣ်တဖၣ်အဃိန့ၣ်ဒီး သူၣ်ဘီၣ်သးစၢ်တနီၤန့ၣ် ဘၣ်အိၣ်ဝဲဒၣ်လၢထံဂၤကီၢ်ဂၤ, သူၣ်ဘီၣ်သးစၢ်တနီၤ ဘၣ်ခီဆူထံဆၢကီၢ်ဆၢ, သူၣ်ဘီၣ်သးစၢ်တနီၤဒုး အိၣ်တ့ၢ်ဒၣ်လၢကီၢ်အံၤအပူၤ ဘၣ်ဆၣ်သနာ်က့ဒီး ကစၢ်သးဘိယွၤဧၢ, ပပလၢၢ်ဘၣ် ပသ့ၣ်ညါဘၣ်လီၤတံၢ်လီၤဆဲး လၢကစၢ်အဘျုးအဖှိၣ်အတၢ်ဆိၣ်ဂ့ၤဒီးအတၢ်ကတဲာ်ကတီၤသ့ၣ်တဖၣ်အံၤ တလဲၤသဒၣ် ကစၢ်အဖိမုၣ်ဖိခွါလၢအမၤလိမၤဒိးတၢ်နီတဘျီဘၣ်. အဃိဒီးပစံးဘျုးကစၢ်လီၤ. အိၣ်ဒီးအဝဲသ့ၣ်, လဲၤတၢ်ဒီးအဝဲသ့ၣ်တဖၣ်လၢတၢ်မၤလိမၤဒိးအပူၤ, သုတမ့ၢ်ထဲလၢတၢ်မၤလိ တၢ်ဃုသ့ၣ်ညါနီၢ်ခိအတၢ်ကူၣ်ဘၣ်ကူၣ်သ့တဂ့ၤ, ဒ်ကစၢ်အကလုၢ်ကထါ သိၣ်လိပှၤအသိးလီၤ. မ့မ့ၢ်ဃုဆိယွၤအဘီအမုၢ် ဒီးအတၢ်တီတၢ်လိၤက့ၤအသိးန့ၣ်, သူၣ်ဘီၣ်သးစၢ်ခဲလၢာ် ကမ့ၢ်ကစၢ်အဖိမုၣ်ဖိခွါတံၢ်နီၢ်သ့ၣ်တဖၣ်လၢ ဃုဆိကစၢ်ယွၤအဘီအမုၢ်အတၢ်တီတၢ်လိၤသ့ၣ်တဖၣ် ဒီးဃုတၢ်ကူၣ်ဘၣ်ကူၣ်သ့ ဒီးကဒိးန့ၢ်တၢ်ကတဲာ်ကတီၤအလၢပှဲၤလၢခီဖျိလၢသးလၢကစၢ်န့ၣ် ပသမၢလီၤတအိၣ်ဘၣ်. အဃိဒီး ဆိၣ်ဂ့ၤမၤစၢၤ အံးကွၢ်ပၢဆှၢလဲၤတၢ်ဒီး ကစၢ်အဖိမုၣ်ဖိခွါလၢမၤလိမၤဒိးတၢ်ကိးဒံနီၢ်ဂၤဒဲး လၢတၢ်လီၢ်ကိးတီၤဒဲးစ့ၢ်ကီးန့ၣ်တက့ၢ်. ဒုးပူၤဒုးဖျဲးအဝဲသ့ၣ်လၢကယဲၢ်မ့ၢ်တၢ်ဘၣ်ဒိဘၣ်ထံးလၢတၢ်အၢတၢ်သီအက့ၢ်အဂီၤအကလုာ်ကလုာ်မျိုးမျိုး, လၢတၢ်ဖီၣ်ဃာ်စၢဃာ်တၢ်တကြၢးတနာ်အကလုာ်ကလုာ်မျိုးမျိုးအပူၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပသ့ၣ်နီၣ်ဘၣ်စ့ၢ်ကီး ကစၢ်အဖိမုၣ်ဖိခွါ သူၣ်ဘီၣ်သးစၢ်သ့ၣ်တဖၣ်လၢ အိၣ်လၢတၢ်ဖံးတၢ်မၤအလီၢ်အပူၤန့ၣ်လီၤ. တၢ်အိၣ်သး မ့ၢ်တဂ့ၤဘၣ်ဆၣ်သနာ်က့ဒီး ကစၢ်ယွၤန့ၣ်ဂ့ၤဝဲ, ကစၢ်အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. သူၣ်ဘီၣ်သးစၢ်သ့ၣ်တဖၣ် အိၣ်ဒီးတၢ်ဖံးတၢ်မၤလၢကစၢ်အံၤန့ၣ်သါအီၤ လၢတဂၤလၢတဒ်သိးလိာ်သးသ့ၣ်တဖၣ်အပူၤ, အဃိဒီးပစံးဘျုးကစၢ် လၢသးဒီတဖျၢၣ်ညါန့ၣ်လီၤ. တၢ်လုၢ်အီၣ်နီၢ်ခိသးသမူ လၢတၢ်ဖံးတၢ်မၤခဲလၢာ်အပူၤ, အိၣ်ဒီးပှၤလၢအဘၣ်ထွဲဒီးသ့ၣ်တဖၣ်, ပှၤမၤတၢ်ဖိသ့ၣ်တဖၣ်, ဒီးတၢ်ဖံးတၢ်မၤအကစၢ်, ဒီးတကးဒံးဘၣ် အိၣ်စ့ၢ်ကီးဒီးပှၤလၢဘၣ်စံးကတိၤရ့လိာ်ဘၣ်ထွဲသ့ၣ်တဖၣ်, အဃိဒီးကစၢ်သးဘိယွၤဧၢ, လၢတၢ်သ့ၣ်တဖၣ်အံၤခဲလၢာ်အဖီခိၣ်, ကစၢ်ကပၢပၢၤက့ၤအဝဲသ့ၣ်အသးအတၢ်ဆိကမိၣ်, အတၢ်စံးတၢ်ကတိၤ, အတၢ်ပာ်သူၣ်ပာ်သး အတၢ်ထွဲဆူထွဲခီၣ်, တၢ်အိၣ်မူသကဲးပဝး, ဒီးကကဲထီၣ်စ့ၢ်ကီးတၢ်အိၣ်မူလၢပာ်ဖျါထီၣ်ကစၢ်ယွၤအလၤကပီၤနီၢ်နီၢ် လၢတၢ်ဖံးတၢ်မၤသ့ၣ်တဖၣ်အပူၤ, ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိးလီၤ. အတၢ်အိၣ်မူ ခီဖျိလၢမူဒီး ဟ့ၣ်ထီၣ်တၢ်ကပီၤလၢအဂ့ၤအသိးန့ၣ်, ပှၤလၢအဘၣ်ထွဲဒီးအီၤသ့ၣ်တဖၣ်အသိးအကျါ, ပှၤလၢအတသ့ၣ်ညါကစၢ်, ပှၤလၢအတသ့ၣ်ညါလီၤတံၢ်ဒံးကစၢ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်, ကမၤန့ၢ်ကစၢ်ယွၤလၢအတၢ်အိၣ်မူပူၤလီၤတံၢ်လီၤဆဲး, မၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်ဖံးတၢ်မၤခဲလၢာ်လၢဖံးမၤဝဲအဖီခိၣ်စ့ၢ်ကီးန့ၣ်, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဒိၣ်ဒိၣ်ကလဲာ်, လဲၤခီဖျိသးလၢကစၢ်ယွၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဒ်န့ၣ်အသိးလီၤ. ပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ကစၢ်အဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် လၢဘၣ်ခိးတၢ်ဆၢကတီၢ် လၢကဖံးကမၤတၢ်တနီၤန့ၣ် ကစၢ်သးဘိယွၤ ပတံထီၣ်လံာ်လဲၢ်သ့ၣ်တဖၣ်ဝံၤလံ, ဘၣ်ဆၣ်တဒိးန့ၢ်ဘၣ်တၢ်ဖံးတၢ်မၤဒံးဘၣ်. ခီဖျိလၢတၢ်အိၣ်သးတၢ်တဘၣ်လီၢ်ဘၣ်ဆၣ်အဃိဒီး, ပဘါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. တၢ်တသ့ဒီးပှၤကညီအိၣ်အါမးလီၤ. ဘၣ်ဆၣ် တၢ်သ့တၢ်လၢာ်ဒီးကစၢ်ယွၤလီၤ. လၢတၢ်တသ့ဒီးပှၤကူပှၤကညီသ့ၣ်တဖၣ်အံၤ, ကစၢ်သးဘိယွၤ ပအၢၣ်လီၤပတၢ်ဂံၢ်စၢ်ဘါစၢ်လၢလၢပှဲၤပှဲၤလီၤ. ပမၤတၢ်မနုၤမးတသ့ဘၣ်. ဘၣ်ဆၣ်ကစၢ်သးဘိယွၤဧၢ, နမ့ၢ်ကစၢ်လၢအမၤတၢ်သ့လီၤ. မ့ၢ်တတြီဘၣ်နတၢ်ဆိၣ်ဂ့ၤကျဲအဃိန့ၣ်ဒီး, ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးတၢ်တိာ်လၢကဖံးမၤတၢ်, ကစၢ်အိးထီၣ်န့ၢ်တၢ်ဆိၣ်ဂ့ၤကျဲ, ကဒိးန့ၢ်ဘၣ်တၢ်ဖံးတၢ်မၤလၢခီဖျိသးလၢကစၢ်, လၢကစၢ်ကတဲာ်ကတီၤန့ၢ်အီၤ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဒ်န့ၣ်အသိး ပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် လၢဟ့ၣ်လီၤအသးလၢမုာ်သးမၤကလီအတၢ်ဖံးတၢ်မၤသ့ၣ်တဖၣ် ကိးဒံးနီၢ်ဂၤဒဲးလီၤ. တအိၣ်ဒီးအဘူးအလဲ, တအိၣ်ဒီးတၢ်ဒိးန့ၢ်နီတမံၤဘၣ်. ဘၣ်ဆၣ်သနာ်က့ဒီးလၢတၢ်အဲၣ်ဘၣ်ဒီပုၢ်ဒီဝဲၢ်, တၢ်အဲၣ်ဘၣ်ခိၣ်ဃၢၤ, လၢတၢ်အဲၣ်ဘၣ်စုၣ်ဒုၣ်ဃီထၢသ့ၣ်တဖၣ်အပူၤန့ၣ်ဒီး ဟ့ၣ်လီၤအသးနီၢ်နီၢ်, ဒီးမၤအဂ့ၤကတၢၢ်လီၤ. အဃိဒီးကစၢ်သးဘိယွၤဧၢ, လၢတၢ်မၤ လၢတၢ်လဲၤထီၣ်က့ၤလီၤ တနံၤဘၣ်တနံၤ တသီဘၣ်တသီအပူၤ, ကစၢ်အံးကွၢ်ပၢဆှၢဆိၣ်ဂ့ၤ ခူဘံၣ်ကယာ်ဘၢအဝဲသ့ၣ်တဖၣ်, တဘျီဘျီဒၣ်လဲာ်အိၣ်ဒီးတၢ်မၤတံာ်တာ်အမျိုးမျိုးလီၤ. ဘၣ်ဆၣ်ပသ့ၣ်ညါလၢကစၢ်ဆှၢပူၤဆှၢဖျဲးအဝဲသ့ၣ်တဖၣ်, ကစၢ်စိာ်ဆှၢအဝဲသ့ၣ်တဖၣ်အဃိဒီး ထူၣ်ဖျဲးထီၣ်က့ၤလၢတၢ်ကီတၢ်ခဲ တၢ်တြီမၤတံာ်တာ်အဃိဒီး ပစံးဘျုးကစၢ်, ကစၢ်ဧၢ, နကဆိၣ်ဂ့ၤ နကအံးကွၢ် ဒ်နဆှၢတ့ၢ်လံအဝဲသ့ၣ်တဖၣ်အသိး နကဆှၢကဒီးဆူညါ တုၤလၢတၢ်လၢတၢ်ပှဲၤတစုစ့ၢ်ကီးန့ၣ်တက့ၢ်. ပဘါထုကဖၣ်လီၤ. ပသ့ၣ်နီၣ်ဘၣ်စ့ၢ်ကီးဒံး ကစၢ်ဖိမုၣ်ဖိခွါ သူၣ်ဘီၣ်သးစၢ်သ့ၣ်တဖၣ် လၢအိၣ်ဒီးတၢ်အမံၤပာ်ထွဲလၢထံကီၢ်တၢ်အိၣ်သး လၢကဘၣ်နုာ်လီၤဆူသုးအတၢ်ဖံးတၢ်မၤအဃိဒီး ကစၢ်သးဘိယွၤ တၢ်ဂ့ၢ်တမံၤအံၤစ့ၢ်ကီးန့ၣ် ပပာ်ထီၣ်တ့ၢ်လံလၢကစၢ်အလိၤ, ဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး ပဘါထုကဖၣ် ပကိးထီၣ်တၢ်သးကညီၤဆူကစၢ်အအိၣ်လီၤ. ကစၢ်အဖိမုၣ်ဖိခွါခဲလၢာ် လၢအမံၤအိၣ်ကွဲးအသး လၢသုးအမံၤစရီသ့ၣ်တဖၣ်အံၤန့ၣ် ပနာ်လၢယွၤကမၤတၢ်လီၤလိၢ်လီၤလးလၢအဝဲသ့ၣ်တဖၣ်အဂီၢ်လီၤ. မ့ၢ်ဂ့ၢ်ဒ်လဲၣ် ကစၢ်သးဘိယွၤဧၢ, နတမ့ၢ်ကစၢ်တဂၤလၢဃၣ်ဒူချၢအသးလၢပတၢ်ထုကဖၣ်, မ့ၢ်တခီ နဒိကနၣ်ပတၢ်ထုကဖၣ်ထီဘိတဘိယူၢ်ဃီလီၤ. အဃိဒီး ပဘါထုကဖၣ် ပအးလီၤက့ၤကစၢ်အဖိမုၣ်ဖိခွါ ကိးဒံးနီၢ်ဂၤဒဲးလၢအမံၤအိၣ်ကွဲးအသး အမံၤပာ်ထွဲသ့ၣ်တဖၣ် လၢကစၢ်အစုပူၤ ကစၢ်ကဒီတဒၢ ကစၢ်အံးကွၢ်ပၢဆှၢဆိၣ်ဂ့ၤလဲၤတၢ် ခူဘံၣ်ကယာ်ဘၢအဝဲသ့ၣ်တဖၣ်လၢ တနံၤဘၣ်တနံၤ တၢ်အိၣ်မူတၢ်လဲၤခီဖျိအပူၤစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ဒ်န့ၣ်အသိးလီၤ. ပအိၣ်စ့ၢ်ကီးဒီးခရံာ်တၢ်အိၣ်ဖှိၣ် လၢကစၢ်ဟ့ၣ်ပှၤ အကျါန့ၣ်ဒီးပအိၣ်ဒီးသးစၢ်ဝဲၤကျိၤ လၢပဖံးသကိးမၤသကိးဘၣ်တၢ်လီၤ. ပသးခုဒိၣ်မးလၢကစၢ်ကတဲာ်ကတီၤန့ၢ်ပှၤသူၣ်ဘီၣ်သးစၢ် လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဃိန့ၣ်လီၤ. ယွၤပကစၢ်သးဘိ ပအိၣ်ဒီးပကရၢခိၣ် လၢအမ့ၢ်ပပုၢ်ဒ့မုၣ်ထူထူဖီ, ကစၢ်သးဘိယွၤဧၢ, နကဆိၣ်ဂ့ၤအီၤ, မ့ၢ်ကစၢ်ဖိမုၣ်တဂၤလၢမၤလိတၢ်အကတီၢ်လီၤ. နကလဲၤတၢ်ဒီး နကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါလၢပှဲၤ မ့မ့ၢ်ဒၣ်လဲာ်သးစၢ်ဘၣ်ဆၣ်ဒီးပထံၣ်ဘၣ် လၢဟ့ၣ်လီၤအသး ဒ်အမၤဝဲသ့ဒီးမၤဝဲန့ၣ်အသိးန့ၣ် မၤဝဲအါန့ၢ်ဒိၣ်န့ၢ်ဒံးလီၤအဃိဒီး ပစံးဘျုးကစၢ်ဒိၣ်မးန့ၣ်လီၤ. ယွၤပကစၢ်ကဆိၣ်ဂ့ၤအီၤ, ဒီးဆိၣ်ဂ့ၤပှၤလၢဘၣ်ထွဲဒီးမိၢ်ပၢ်ဒီပုၢ်ဒီဝဲၢ်ခဲလၢာ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပအိၣ်ဒီး နဲၣ်ရွဲၣ်လၢအမ့ၢ်ဝဲဒၣ်ပုၢ်ဒ့မုၣ်ဆၢဂ့ၤသီစ့ၢ်ကီး, မ့ၢ်ကစၢ်အဖိမုၣ်တဂၤလၢမၤလိတၢ်အဖၢလီၤ. ကစၢ်ကဆိၣ်ဂ့ၤအီၤ အံးကွၢ်ပၢဆှၢလဲၤတၢ်ဒီး ဆိၣ်ဂ့ၤဘၣ်မိၢ်ပၢ်, ဆိၣ်ဂ့ၤပှၤလၢအဘၣ်ထွဲဒီပုၢ်ဒီဝဲၢ်ခဲလၢာ် ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီး ကရူၢ်ခိၣ်ကရူၢ်နၢ်သ့ၣ်တဖၣ် လၢအမူဒီးမၤသကိးတၢ်ဟ့ၣ်လီၤအသး လၢကရၢအတၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်လီၤ. အဃိဒီးကစၢ်သးဘိယွၤဧၢ, အံးကွၢ်ပၢဆှၢဆိၣ်ဂ့ၤ ကရူၢ်ခိၣ်နၢ်ခဲလၢာ် တနံၤဘၣ်တနံၤတၢ်အိၣ်မူတၢ်လဲၤခီဖျိ လၢတၢ်ဖံးတၢ်မၤ, ကစၢ်ကဒုးကူၣ်သ့ဖးဘၣ်အဝဲသ့ၣ်တဖၣ်, ဒီးကစၢ်ကလဲၤတၢ်ဒီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်ဒီး ပဝဲၤကျိၤပကျဲးစၢးကရၢပှၤလၢဟ့ၣ်ကူၣ်တၢ်သ့ၣ်တဖၣ်, ပသရၣ်ဒိၣ်မ့ၢ်ဂ့ၤ, ပဝဲၢ်မုၣ်သရၣ်မုၣ်ဟဲဆၢမ့ၢ်ဂ့ၤ, ဒ်န့ၣ်အသိး ပညါအဲၣ်ထူသ့ၣ်တဖၣ်မ့ၢ်ဂ့ၤ, ဒီးပဝဲၢ်မုၣ်သရၣ်မုၣ်အဲၣ်ခူၣ်သ့ၣ်တဖၣ်မ့ၢ်ဂ့ၤ, ကိးဒံးနီၢ်ဂၤဒဲး မ့ၢ်ပှၤသ့ၣ်တဖၣ်လၢဟ့ၣ်ကူၣ်ဟ့ၣ်ဖး ပဝဲသူၣ်ဘီၣ်သးစၢ်သ့ၣ်တဖၣ်ထီဘိတဘိယူၢ်ဃီလီၤ. အဃိဒီးပသးခုဒိၣ်မး လၢပအိၣ်ဒီးခိၣ်နၢ် ပှၤအံၣ်ကူတၢ်သ့ၣ်တဖၣ်လၢကစၢ်ကတဲာ်ကတီၤန့ၢ်ပှၤ, ယွၤဧၢ, နကဆိၣ်ဂ့ၤဘၣ်ခိၣ်ပနၢ်ခဲလၢာ်, ဆိၣ်ဂ့ၤဘၣ်ဟံၣ်ဖိဃီဖိ ဒူၣ်ဖိထၢဖိ ပှၤလၢအဘၣ်ထွဲဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီး ပဝဲၤကျိၤပှၤပၢၤစ့လၢအမ့ၢ်ဝဲဒၣ် ပဝဲၤမုၢ် သရၣ်မုၣ်ကဲဘျုးဖီ, အဝဲစ့ၢ်ကီးမ့ၢ်ကစၢ်အဖိမုၣ်တဂၤလၢမူဒီး မၤလၤကပီၤကစၢ်ယွၤသပှၢ်ပှၢ်လီၤ. အဃိဒီးဆိၣ်ဂ့ၤ အံးကွၢ်ပၢဆှၢအီၤ, ပဝဲၤမုၢ်သရၣ်မုၣ်အိၣ်ဒီးတၢ်ဆူးတၢ်ဆါ, တဘျီဘျီဘၣ်ကွၢ်ဆၢၣ်မဲာ်ဒီးစံးဆၢသွံၣ်ဆၢ, ကစၢ်သးဘိယွၤဧၢ, နကဒုးကိးညၣ်ထီၣ်က့ၤအီၤ, ဒီးနကမၤဘျါန့ၢ်အီၤခဲလၢာ်ခဲဆ့, ကဒိးန့ၢ်ဘၣ်သးအတၢ်ဃူတၢ်ဖိး တၢ်သူၣ်ခုသးခု သးတၢ်သူၣ်မံသးမုာ်လၢခီဖျိလၢကစၢ် ဆၢဆှၢဘါထုကဖၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ, ကရၢဖိကိးဒံနီၢ်ဂၤဒဲး စးထီၣ်လၢအဒိၣ်ကတၢၢ်တဂၤတုၤလီၤလၢအဆံးကတၢၢ်တဂၤ, ပဆၢဂ့ၤဆှၢဘါထုကဖၣ်လီၤ. တၢ်အိၣ်မူတၢ်လဲၤခီဖျိကွၢ်ဆၢၣ်မဲာ် လၢခ့ခါတၢ်အိၣ်သး, မ့ၢ်ဘၣ်လဲၤခီဖျိဝဲကီကီခဲခဲဘၣ်ဆၣ်သနာ်က့ဒီး, ခီဖျိလၢပဒိးအးလီၤလၢကစၢ်အစုပူၤဝံၤလံအဃိဒီးပသးမံ, ဒီးပနာ်လီၤတံၢ်လီၤဆဲး လၢကစၢ်ကကဟုဘံၣ်ကယာ်ဘၢဒီးကစၢ်ကစိာ်ဆှၢအဝဲသ့ၣ်တဖၣ် အဃိဒီးတၢ်ဘျုးဒိၣ်နီၢ်မးန့ၣ်လီၤ. ဒီးတနွံဘၣ်တနွံပအိၣ်ဒီးတၢ်မၤလိသကိးကစၢ်အကလုၢ်ကထါ, တၢ်ဆၢကတီၢ်ဖိမ့ၢ်ဒၣ်ထဲတနၣ်ရံၣ်, ဘၣ်ဆၣ်သနာ်က့ဒီး ပအိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ် လၢအဆၢရ့ဒီးကစၢ် ဆၢမၤလိကစၢ်အကလုၢ်ကထါတၢ်မ့ၢ်တၢ်တီ, ဒီးပထံၣ်ဘၣ်လၢအဝဲသ့ၣ်မၤလိကစၢ်အကလုၢ်ကထါ ဒီးသူၣ်ခုသးခုသူၣ်ဖှံသးညီ, အဃိဒီးပစံးဘျုးကစၢ်လီၤ. ဒီးဒ်န့ၣ်အသိးလီၤ ပအိၣ်စ့ၢ်ကီးဒီး တၢ်သုးကျဲၤကၠီ တၢ်သူၣ်ဝံၣ်သးဆၢသ့ၣ်တဖၣ် ဒ်သူၣ်ဘီၣ်သးစၢ်သ့ၣ်တဖၣ်အစိၤဆၢကတီၢ်အသိးန့ၣ်ဒီး, ထံၣ်ဘၣ်လၢမ့ၢ်ပှၤသ့ၣ်တဖၣ်လၢထဲးဂံၢ်ထဲးဘါ, မ့ၢ်ပှၤသ့ၣ်တဖၣ်လၢ အိၣ်ဒီးသးတဖျၢၣ်လၢအဲၣ်ဒိးစံးထီၣ်ပတြၢၤ အဲၣ်ဒိးမၤလၤကပီၤကစၢ်ထီဘိတဘိယူၢ်ဃီအဃိဒီး ကစၢ်အီၤတၢ်ဘျုးဒိၣ်မးန့ၣ်လီၤ. ကစၢ်အံးကွၢ်ပၢဆှၢဆိၣ်ဂ့ၤက့ၤ ကစၢ်ဖိမုၣ်ဖိခွါကိးဂၤဒဲး လၢမူဒီးမၤလၤကပီၤကစၢ်ယွၤ, လၢမူဒီးဟ့ၣ်ဆၢက့ၤကစၢ်ယွၤလၢတၢ်ဂ့ၤကတၢၢ်သ့ၣ်တဖၣ်, ဒီးကစၢ်ကဆိၣ်ဂ့ၤလဲၤတၢ်ဒီးအဝဲသ့ၣ်တဖၣ်လၢသးသမူအတၢ်လဲၤဆူညါတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. သူၣ်ဘီၣ်သးစၢ်ခဲလၢာ်လီၤ. ပဆၢဂ့ၤဆှၢဘါထုကဖၣ် လၢတနံၤအံၤ မ့မ့ၢ်ဒၣ်ကယွၤသူၣ်ဘီၣ်သးစၢ်ဘၣ်ဆၣ်သနာ်က့ဒီး, မုၢ်ကအိၣ်ဝဲဒၣ်တနံၤ လၢပကထံၣ်ဘၣ်အီၤဒ်အမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ပကထံၣ်ဘၣ်အီၤဒ်အမ့ၢ်ပှၤလၢအမံၤဟူသၣ်ဖျါ, ပှၤလၢအဖျိးစိသ့ၣ်တဖၣ်, ပကထံၣ်ဘၣ်အီၤဒ်အမ့ၢ် ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့လၢအထီ, ပှၤလၢအကဲထီၣ်ဘၣ်ပှၤလုၢ်ဒိၣ်ပှ့ၤဒိၣ်တုၤဒၣ်လဲာ် အဝဲသ့ၣ်တအိၣ်န့ၣ်တသ့ဘၣ်. အဃိဒီး ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤအဝဲသ့ၣ်တဖၣ် ဒ်ပဆၢအသိးန့ၣ်ဒီး, ပနာ်လၢပကအီၣ်ဘၣ်ပနိးအတၢ်သၣ်, အဃိဒီးကစၢ်သးဘိယွၤဧၢ, အံးကွၢ်ပၢဆှၢဆိၣ်ဂ့ၤ ဒုးလၢထီၣ်ပှဲၤထီၣ် တၢ်လိၣ်ဒီးအဝဲသ့ၣ်တဖၣ်ခဲလၢာ်, ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ပဆၢဂ့ၤဆှၢဘါထုကဖၣ်စ့ၢ်ကီး ဒ်ခရံာ်တၢ်အိၣ်ဖှိၣ် အဂုၤအဂၤသ့ၣ်တဖၣ် အိၣ်စ့ၢ်ကီးဒီး သးစၢ်ဝဲၤကျိၤ, မ့တမ့ၢ်ဘၣ်ဒီးကျဲးစၢးကရၢ အတၢ်ဖံးတၢ်မၤအတၢ်ဟူးတၢ်ဂဲၤသ့ၣ်တဖၣ်, အဃိဒီးကစၢ်သးဘိယွၤဧၢ, ဆိၣ်ဂ့ၤဘၣ် ခိၣ်နၢ်သရၣ်သရၣ်မုၣ်လၢတီခိၣ်ရိၣ်မဲ ဟံးစုကွၢ်မဲာ်အဝဲသ့ၣ်ကိးဒံနီၢ်ဂၤဒဲး, ဃုာ်ဒီး ကရူၢ်ခိၣ်နၢ်သ့ၣ်တဖၣ်, ကဝီၤခိၣ်နၢ်သ့ၣ်တဖၣ်, ဒီးပှၤမၤသကိးတၢ်ခဲလၢာ်, ပှၤအံၣ်ကူအံၣ်ဖး, စးထီၣ်လၢကရၢဖိအဒိၣ်ကတၢၢ်တဂၤတုၤလီၤလၢအဆံးကတၢၢ်တဂၤဒၣ်လဲာ်, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ လၢသးစၢ်အမုၢ်နံၤအဆၢကတီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ကစၢ်အဖိမုၣ်ဖိခွါ ကိးဒံနီၢ်ဂၤဒဲး လၢအသးသမူအတၢ်လဲၤအံၤန့ၣ် အိၣ်ဒီးအဖိတၢၢ်, အိၣ်ဒီးအတၢ်လိၣ်, အိၣ်ဒီးအတၢ်မိၣ်န့ၢ်သးလီသ့ၣ်တဖၣ်, အိၣ်စ့ၢ်ကီးဒီးအတၢ်တိာ်ကျဲၤသ့ၣ်တဖၣ်လၢပထံၣ်တူၢ်ကွၢ်ဖျါသ့ၣ်ညါဘၣ်. ဘၣ်ဆၣ်ကစၢ်သ့ၣ်ညါခဲလၢာ်လီၤ. တၢ်ဆိကမိၣ်ကူၣ်ထီၣ်ဖးလီၤ လၢအဂ့ၤခဲလၢာ်အံၤ, ကစၢ်ကဒုးလၢထီၣ်ပှဲၤထီၣ်, ဒီးကစၢ်ကဆိၣ်ဂ့ၤဆိၣ်ဝါ သးကညီၤဒီးမၤစၢၤဘၣ်အဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. တၢ်ဆိကမိၣ်တၢ်တိာ်ပာ် လၢအအၢအသီသ့ၣ်တဖၣ်, လၢအတမ့ၢ်တတီသ့ၣ်တဖၣ်စ့ၢ်ကီး, ကစၢ်ကနီၣ်ထီၣ်ဟီထီၣ်ဒီး ကစၢ်ကမၤကဆှဲကဆှီန့ၢ်အဝဲသ့ၣ်ခဲလၢာ်, လၢသးသမူအတၢ်လဲၤပူၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပစံးဘျုးကစၢ်ဒိၣ်နီၢ်မး လၢကစၢ်အဲၣ်ပှၤ, ကစၢ်ဆိၣ်ဂ့ၤပှၤ, ဒီးကစၢ်ဆှၢပှၤ တနံၤဘၣ်တနံၤ တသီဘၣ်တသီအဃိဒီး တၢ်ဘျုးဒိၣ်နီၢ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ပအိၣ်သကိးလၢကစၢ်အဂၢၤပူၤအံၤန့ၣ်ဒီး ပအိၣ်ဒီးပခိၣ်ပနၢ်, ပအိၣ်ဒီးပမုၢ်ဂၤဖါတံၢ်, ပအိၣ်ဒီးပဖံပဖု, ပအိၣ်ဒီးပဒီပုၢ်ဒီဝဲၢ် ဖိဒိၣ်စၢ်လံၤသ့ၣ်တဖၣ်, ပအိၣ်ဒီးယွၤအပှၤဂီၢ်မုၢ်သ့ၣ်တဖၣ်လၢ တၢ်သးတဖျၢၣ်ဃီပာ်ဖှိၣ်ထီၣ်အသး လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. အဃိဒီးကစၢ်သးဘိယွၤဧၢ, ဆၢဂ့ၤဆၢဝါဘါထုကဖၣ်စ့ၢ်ကီး ကစၢ်အဖိမုၣ်ဖိခွါခဲလၢာ်လီၤ. တနီၤအိၣ်လၢသရိာ်စိမိၤအပူၤ ဒီးဘါသကိးတၢ်, တနီၤန့ၣ်ပထံၣ်ဖျါ လၢအိၣ်လၢ Zoom meeting အပူၤ ဟံၣ်ဖိဃီဖိဒူၣ်ဖိထၢဖိခဲလၢာ်, ဒ်န့ၣ်အသိး တနီၤလၢ live stream သ့ၣ်တဖၣ်အပူၤ, လၢ YouTube အပူၤမ့ၢ်ဂ့ၤ, လၢ Facebook အပူၤမ့ၢ်ဂ့ၤ, လၢ Telegram အပူၤမ့ၢ်ဂ့ၤ, ဒီးပှၤတနီၤနီၤခီဖျိလၢ တၢ်ဖံးတၢ်မၤတချုးတဒါအဃိဒီး က့ၤဒီးကွၢ်က့ၤ ယွၤအကလုၢ်ကထါ တၢ်ကစီၣ် တၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်လၢ တနံၤဘၣ်တနံၤမ့ၢ်ဂ့ၤ, ကိးဒံးနီၢ်ဂၤဒဲး ကစၢ်သးဘိယွၤဧၢ, နကဆိၣ်ဂ့ၤဒီးနကမၤပှဲၤန့ၢ် တၢ်လၢအလိၣ်ဒီးအဝဲသ့ၣ်တဖၣ် အဆၢတဖၣ်အဆၢစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, တနွံညါအံၤ မုၢ်အိၣ်ဘှံးနံၤ ဟါခီ ကျဲးစၢးကြၢးတၢ်ဘူၣ်တၢ်ဘါစ့ၢ်ကီးန့ၣ် ပအိၣ်ဒီး ပဝဲၢ်မုၢ်သရၣ်မုၣ် Jim Nelson အဝဲဒၣ်က့ၤခီဟ့ၣ်နီၤသးစၢ်သ့ၣ်တဖၣ်လၢ ကစၢ်အကလုၢ်ကထါ တၢ်မ့ၢ်တၢ်တီလီၤ. အဃိဒီးပဘါထုကဖၣ် ပဆၢဂ့ၤဆၢဝါ ပသရၣ်မုၣ်လၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ကစၢ်ကကတိၤတၢ်ဒီးအီၤ, ဒီးအတၢ်ဟ့ၣ်ခီဟ့ၣ်နီၤအတၢ်စံးတၢ်ကတိၤခဲလၢာ် ကမ့ၢ်တၢ်လၢဟဲခီဖျိသးလၢကစၢ် လၢထီၣ်ပှဲၤထီၣ်, ဒီးကဲထီၣ်သးတၢ်ဂံၢ်တၢ်ဘါ, ကဲထီၣ်တၢ်အိၣ်မူအခိၣ်တဃၢ်, ကဲထီၣ်ကျဲအဂ့ၤကတၢၢ် လၢသူၣ်ဘီၣ်သးစၢ်ကလဲၤတၢ်ဆူညါအဂီၢ်, ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ယွၤဧၢ, လၢတၢ်ခဲလၢာ်အပူၤ ပစံးဘျုးစံးဖှိၣ်စံးထီၣ်ပတြၢၤကစၢ်လီၤ. တၢ်အိၣ်မူလၢကစၢ်ဆိၣ်ဂ့ၤဆှၢပှၤ အဃိဒီးပသးခုစံးဘျုးကစၢ်အဘူးကတၢၢ်, တနံၤညါအံၤပတၢ်အိၣ်မူ လၢအိၣ်လီၤတဲာ်ခဲလၢာ်အံၤန့ၣ် ဖံးလီၤအးလီၤက့ၤ လၢလၢပှဲၤပှဲၤလၢာ်လၢာ်ဆ့ဆ့လၢကစၢ်စုပူၤလီၤ. ကစၢ်ကဟံးဃာ်ပစု, ဆှၢပှၤလဲၤတၢ်ဒီးပှၤ, ဒုးမူပှၤလၢကစၢ်အလၤကပီၤကအိၣ်ဖျါထီၣ်အဂီၢ်စ့ၢ်ကီးန့ၣ်တက့ၢ်. ပတၢ်ဂ့ၤတၢ်ဝါတၢ်စီတၢ်ဆှံတအိၣ်နီတမံၤဘၣ်. ပအိၣ်လၢပှဲၤဒီးတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. အဃိဒီးကစၢ်သးဘိယွၤဧၢ, သးကညီၤဒီးတြူာ်ကွံာ်ညိကွံာ်န့ၢ်ပတၢ်တလၢပှဲၤတၢ်ဂံၢ်စၢ်ဘါစၢ် လၢအိၣ်လၢပှဲၤတဂၤဒီးကိးဒံးနီၢ်ဂၤဒဲးပပူၤ, တူၢ်လိာ်ပတၢ်သကွံာ်ကညးဒီးပတၢ်စံးဘျုးနၤ, ထဲလၢခရံာ်မံၤအဃိဃ့ဒီးစံးဘျုးကစၢ်, ဟ့ၣ်လီၤအးလီၤက့ၤဒီးတၢ်အိၣ်မူတၢ်ဆၢကတီၢ်ခဲလၢာ် ဆူပကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤပသရၣ်လၢတၢ်ထုကဖၣ် လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ်လီၤ. အခဲအံၤ ကမ့ၢ်ဝဲဒၣ် မူထူၣ်တၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ပကအိၣ်ဘှံးတုၤလၢ 12 နၣ်ရံၣ်တီတီလီၤ. မီကိဖိ ဝံၤဘျီဒုန့ၣ် 12 နၣ်ရံၣ်တီတီန့ၣ် ပကစးထီၣ်ဝဲဒၣ် ပမူထူၣ်တၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. တၢ်ဆၢကတီၢ်ဘၣ်လံ. အဃိန့ၣ်ဒီး ပကက့ၤစးထီၣ်ကဒီးဝဲဒၣ် ပတၢ်ဆၢကတီၢ်အသီကဒီးတကတီၢ် လၢမ့ၢ်ဝဲဒၣ် မုၢ်ထူၣ် တၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. ဒီးပှၤလၢကတီၤခိၣ်ရိၣ်မဲဒီးဆှၢပှၤလၢ တၢ်ဆၢကတီၢ်တကတီၢ် တၢ်ဘူၣ်တၢ်ဘါတကတီၢ်ညါအံၤန့ၣ် ကမ့ၢ်ဝဲဒၣ်ပသရၣ်ဖီတူလူန့ၣ်လီၤ. အဃိန့ၣ်ဒီး အခဲအံၤဖံးလီၤက့ၤတၢ်ဆၢကတီၢ်လၢပသရၣ်အစုပူၤလၢလၢပှဲၤပှဲၤန့ၣ်လီၤ. ဆိပဃ့တၢ်ဆိၣ်ဂ့ၤ. တၢ်အဲၣ်ပၢ်ယွၤဧၢ, ပစံးဘျုးက့ၤနၤဒိၣ်မးလီၤ. နဟ့ၣ်ပှၤမုၢ်နံၤဃံလၤ, နဟ့ၣ်ပှၤတၢ်ခွဲးတၢ်ယာ်ဒ်သိးဒီး ပကရ့လိာ်မုာ်လိာ်ဘၣ်ပသးဒီးနၤ, ပကဟံးန့ၢ်တၢ်ဆၢတၢ်ကတီၢ် ဒ်သိးဒီးပကဒုၣ်တၢ်အီၣ်ဒီးဃ့ထုကဖၣ် လၢတနံၤမုၢ်ဒီးတနံၤ အိၣ်ဒီးတၢ်ရဲၣ်တၢ်ကျဲၤဒ်သိးအံၤအဃိဒီး ပၢ်ဧၢ, တၢ်ဘျုးလီၤ. တၢ်ရဲၣ်တၢ်ကျဲၤတခါဘၣ်တခါ နအိၣ်ဒီးပှၤအသိး, တၢ်ရဲၣ်တၢ်ကျဲၤလၢပကလဲၤကဒီးမၤကဒီးဆူညါ, ကစၢ်ယွၤကအိၣ်ဒီးပှၤ ကဆှၢပှၤ, ဒီးပကသူၣ်ခုသးခု မုၢ်လၢ်ဘၣ်လၢတၢ်ရ့လိာ်သးဒီးနၤဒ်အံၤအသိးအပူၤ, ဝဲန့ၣ်ဒိၣ်န့ၢ်အါန့ၢ်ဒ်အလီၢ်. ကစၢ်ယွၤဧၢ, ဟံးဃာ်ပှၤ ပၢၤဃာ်ပှၤတက့ၢ်. တၢ်လၢကတြီဃာ်နီၣ်ဃာ် တၢ်တမံၤဘၣ်တမံၤ ပအဲၣ်ဟိကဆှီန့ၢ်ဘၣ်ပှၤ, အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤ ပတၢ်အုၣ်ပသးသ့ၣ်တဖၣ်, ပတၢ်မၤလိကစၢ်ကလုၢ်ကထါသ့ၣ်တဖၣ်အဖီခိၣ်, ဃ့ညါနၤ, စံးဘျုးက့ၤနၤ, ဒီးဟ့ၣ်လီၤက့ၤတၢ်ဆၢကတီၢ်နၣ်ရံၣ်လၢနစုပူၤ, ခီဖျိထဲလၢနဖိယ့ၣ်ၡူးပခိၣ်ခရံာ်မံၤအဃိန့ၣ်လီၤ. တၢ်အဲၣ်ပၢ်ယွၤဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤသကိးကစၢ်ယွၤမးနီၤ. မ့ၢ်လၢပဆ့ၣ်နီၤနၤယံာ်လံ, ပကမၤဟူးမၤဂဲၤပထူၣ်ပပျၢ်သ့ၣ်တဖၣ်မးနီၤ. 257 အသီန့ၣ် 257, ယသးခုလၢစီၤပၤအတၢ်မၤ, အိၣ်ဝဲဒၣ်လွံၢ်ဆၢ ပကသးဝံၣ်အီၤကိးဆၢဒဲးမး. သးခုမၤ အိၣ်သးခုမၤ, တၢ်အိၣ်ဒီးယၤခဲလၢာ်သးခုဟ့ၣ်ယအီၤ, လၢစီၤပၤတၢ်မၤအပူၤ, လၢစီၤပၤတၢ်မၤအပူၤ, ဟ့ၣ်ယတၢ်သ့ခဲလၢာ်, ဒိးန့ၢ်တၢ်သးခုတၢ်ဆိၣ်ဂ့ၤလၢစီၤပၤအတၢ်မၤပူၤ. တၢ်ဘျုးဒိၣ်မးလီၤ. ယစံးဘျုးက့ၤကစၢ်ယွၤအလီၢ်အိၣ်ဝဲလီၤ. ပကွၢ်တသီ သရၣ်ဒိၣ်ထံယါ စံးဝဲဒၣ်ဒ်လဲၣ် လၢတၢ်ရဲၣ်တၢ်ကျဲၤတနံၤအံၤ ဒ်သိးအံၤအကတီၢ်န့ၣ် အုၣ်သး, တၢ်အုၣ်သး ဒီးတၢ်ကစီၣ် တၢ်မၤလိကစၢ်ယွၤကလုၢ်ကထါ, ဒီးယတညဲဂီၢ်ဘၣ်, ဘၣ်မနုၤလဲၣ် မ့ၢ်တၢ်ဆိၣ်ဂ့ၤလၢယဂီၢ်လီၤ. အလီၢ်အိၣ်ဝဲဒၣ်လၢပဘၣ်အုၣ်ပသး အိၣ်ဝဲအါမးလၢသးသမူတၢ်လဲၤပူၤလီၤ. ယွၤအတၢ်မၤဂ့ၤသ့ၣ်တဖၣ်အိၣ်ဝဲအါမးလီၤ. ပမ့ၢ်ဂံၢ်ထီၣ်ဒွးထီၣ်, ပဂံၢ်ထီၣ်ဒွးထီၣ်လၢာ်ကတၢၢ်တသ့တန့ၢ်ဘၣ်. အဃိဒီးယအဲၣ်ဒိးအုၣ်က့ၤယသး လၢသးသမူတၢ်လဲၤလၢတၢ်လဲၤခီဖျိအံၤအပူၤဃုာ်ဒီး တနံၤလၢယတၢ်အိၣ်မူယတၢ်မ့ၢ်တၢ်အဖီခိၣ် ပအိၣ်မူတ့ၢ်ဒ်လဲၣ်, ပအိၣ်မူသူၣ်လီၤ ပတၢ်အိၣ်မူဒ်လဲၣ်အဖီခိၣ်န့ၣ်, တနံၤယအဲၣ်ဒိးဟ့ၣ်ခီဟ့ၣ်နီၤဒီးဟ့ၣ်ဂံၢ်ဟ့ၣ်ဘါက့ၤယဲဒၣ်န့ၣ်လီၤ. ယမ့ၢ်ကွၢ် ခဲအံၤယသးအိၣ် 50 ဘျဲၣ်လံ, ကစၢ်ယွၤဆှၢယၤ လၢသးသမူတၢ်လဲၤပူၤန့ၣ် မ့ၢ်လဲၤခီဖျိကွၢ်ဆၢၣ်မဲာ်ဘၣ်တၢ်အိၣ်ဝဲ မျိုးမျိုးကလုာ်လီၤ. ဒီးတဘျီဘျီတၢ်အိၣ်မူကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှၤဂၤအီၣ်ဂီၢ် ပှၤဂၤမဲာ်ညါအိၣ်ဝဲအသိး, ဒီးတဘျီဘျီကဲထီၣ်တၢ်အိၣ်မူ တၢ်လီၤဃံၤ လၢပှၤလၢပခိၣ်ပဃၢၤ, ပှၤလၢတစူၢ်တနာ်နၤ, တစူၢ်တနာ်ယွၤသ့ၣ်တဖၣ်မဲာ်ညါစ့ၢ်ကီးအိၣ်ဝဲလီၤ. ဒီး ဒိၣ်တက့ၢ်ဖဲ ပမ့ၢ်ကွၢ်က့ၤတၢ်အိၣ်မူ ယတၢ်အိၣ်မူ မ့ၢ်ပှၤတဂၤလၢအဒိၣ်ထီၣ်ဘးလၢမိၢ်ဂ့ၤပၢ်ဝါ မိၢ်ပၢ်လၢအဖံးမၤကစၢ်တၢ်သးခုကစီၣ်တၢ်ဖံးတၢ်မၤ, ဘၣ်နာ်က့ဒီးတၢ်အိၣ်မူတဘျီကျဲတလိၤဘၣ် အိၣ်ဝဲလီၤ. တၢ်ပှၤတၢ်သးဝံၣ်အိၣ်ဝဲတၢ်အိၣ်ဖှိၣ်သရၣ်ဖိမ့ၢ်အၢမုၣ်ကီၤလံၢ်ကွဲးနီတချုးဘၣ်, တၢ်လၢကျါသရၣ်အဲၣ်ဒိး သရၣ်ဒိၣ် အဲၣ်လီၤလးဒုးတပာ်ဘၣ်, လၢကျါဒုးယဲဒုးယပာ်, ဒ်လဲၣ်ဒ်လဲၣ်ဂ့ၤန့ၣ်, တနံၤကစၢ်ယွၤမၤတၢ်န့ၣ် အိၣ်ဒီးအကတီၢ်ကတီၢ်, အိၣ်ဒီးအတၢ်ဃံတၢ်လၤလီၤ. လၢယသးအိၣ် 7 နံၣ်အဆၢကတီၢ် အဲၣ်ဒိးစံးလၢ ဘၣ်လဲၤခီဖျိဘၣ်တၢ်အိၣ်မူ, ကစၢ်ယွၤအဘျုးအဖှိၣ် လၢပသရၣ်ဒိၣ်ထဲရွှ့ၣ်အဟံၣ်မဲာ်ညါဖဲန့ၣ် လၢညါပှၤခူၣ်ထံပူၤအိၣ်တပူၤ, လ့ၣ်တၢ်ဖးတဒိၣ်ကံ, ပှၤခူၣ်ထံပူၤအဝဲန့ၣ်န့ၣ် တဝံၤဒံးဘၣ်, တၢ်ကိၢ်ခါအဆၢကတီၢ်, ဘၣ်မနုၤစ့ၢ်လီၤ, ပှၤကတူၢ်လိာ်ခွ့ၡၢၣ်လၢ 1980 နံၣ်အကတီၢ်, ပှၤကတူၢ်လိာ်ခွ့ၡၢၣ်အဝဲန့ၣ် ပှၤခူၣ်ထံပူၤ, ပှၤခူၣ်ဖးလဲၢ်ဖးထီ, ဖဲန့ၣ်အခါတၢ်ကိၢ်ခါကတီၢ်, မိၢ်ပၢ်အီၤန့ၣ် မၢပလဲၤထီၣ်ကၠိ, န့ၣ်တၢ်ကိၢ်ခါတၢ်မၤလိလၢဟီၣ်ခါဖးဒိၣ်ကိးညါပူၤ, ပလဲၤတတုၤလၢဟီၣ်ခါဖးဒိၣ်, ပလဲၤတုၤလၢ ပလဲၤဆီကွၢ် ထံပူၤဝဲန့ၣ် ပသးစဲ ပှၤစံၣ်လီၤထီၣ် စံၣ်လီၤထီၣ်အါန့ၣ်ဒီး နဲနာ်က့န့ၣ် ဖဲန့ၣ်နၤန့ၣ် နဖိသၣ်နတသ့ၣ်ညါတၢ်နီတမံၤ ပှၤစံၣ်လီၤထီၣ် စံၣ်လီၤထီၣ်ဒီး နအဲၣ်ဒိးစံၣ်လီၤထီၣ်လီၤ. ယလဲၤစံၣ်လီၤတဘျီန့ၣ် ယလီၤတဲာ်လၢ ထံပူၤကိးညါပူၤ, ကိးအပ့ၤ 30 ဃၣ်ဃၣ်ညါ, လၢဒၣ်ဖဲန့ၣ်န့ၣ် ပမ့ၢ်ကွၢ်က့ၤန့ၣ် ပေါက်တူပေါက်ပြာ ပေါက်ချုံ ယအိၣ်ပှဲၤ, ယလဲၤလီၤတဲာ်လၢတၢ်ကစီၣ်, စံၣ်ဖျိးအ့ၣ်ဖျိးဘၣ်သး လၢမၤတဲဒ်လဲၣ် လၢတၢ်သံကဒုကစၢၢ်ကစုပူၤဒၣ်လဲာ်န့ၣ် ကစၢ်ယွၤဆိၣ်ဂ့ၤပာ်မူပာ်ဂဲၤယၤ, တမ့ၢ်တၢ်ကလီဘၣ်လၢ 7 နံၣ်ကတီၢ်, မၤကဒီးတဘျီလၢအနံၣ် 10 ကတီၢ်, အနံၣ် 10 အိၣ်ကတီၢ်န့ၣ် မ့ၢ်ကီး တၢ်ကိၢ်ခါကတီၢ်လီၤ. မိၢ်ပၢ်ယမၢ ပလဲၤထီၣ်တၢ်ကိၢ်ခါတၢ်မၤလိ ဘၣ်နာ်က့န့ၣ် ပတလဲၤထီၣ်ဘၣ်. ပမ့ၢ်သရၣ်သမါဖိလံၤနာ်က့န့ၣ် ပနၢ်န့ၣ် လိတဘျီဘျီက့ၤတဘျီဘျီလီၤ. အါတက့ၢ်ဝဲက့ၤ, ပလဲၤကူးထံလၢစတီမၠဲၣ်, အကဲလၢယမိၢ်အဟံၣ်မဲာ်ညါအကပၤဖဲန့ၣ် လၢညါန့ၣ် တၢ်အိၣ်ဖဲန့ၣ် အယဲၢ်ဆဲးစဲယီၤလီၢ်ခံဖဲန့ၣ်န့ၣ်, ပလဲၤကူးသကိးထံဖဲန့ၣ်န့ၣ် သ့ၣ်ဖူအိၣ်ဖးဒိၣ်တဖုအါ, ပထံၣ်ပှၤဖိသၣ်ပှၤသးစၢ်ယဲန့ၣ်မၤမနုၤလဲၣ်, အိၣ်ပိာ်ထံဒဲးထိဖဲန့ၣ် ကၠိပၠးဖဲန့ၣ်, ဟီၣ်ပံာ်ကွၢ်, ယဲဒၣ်လၢယလဲၤဒဲးထိကၠိပၠးဖဲန့ၣ်ဒီး ယလီၤအူထံ, ယလီၤအူထံဒီး ကိညၣ်ပှၤအိၣ်ဖဲန့ၣ်တဂၤ, အဝဲဒိးန့ၢ်ယၤတစဲးဒီး အခီၣ်နါထီဒီး ဆွဲထုးထီၣ်ယၤဖဲန့ၣ် ယအီဘၣ်ထံခံကွံာ်သၢကွံာ်ဖဲန့ၣ်, ကစၢ်ယွၤအဘျုးအဖှိၣ်, ယတသံဘၣ် ခံဘျီတဘျီ, သၢဘျီတဘျီ, သၢဘျီတဘျီန့ၣ် ယထီၣ်လံာ်စီဆှံကၠိအံၤ, ယထီၣ်လံာ်စီဆှံကၠိအံၤ, ဒီးဖဲန့ၣ်အခါန့ၣ်, ဘၣ်ဖဲတၢ်မနုၤကတီၢ်လဲၣ်, ယလဲၤလီၤတၢ်ကိၢ်ခါတၢ်မၤလိလၢပီၣ်ပ့ၣ်ကိ, နၣ်စးတလါခ့, တၢ်လီၢ်ဖဲန့ၣ်ဆၢ ယလဲၤလီၤဝံၤဒီး ယဲက့အိၣ်ဘှံးအိၣ်သါ တလါမ့ၢ်နီၤ, တလါဒီး ယဲက့အိၣ်ကလီလၢဟံၣ်စရီ ယယီၣ်ဖးကရံနၢ်ပၢ်ဖဲန့ၣ်အခါ အဝဲမၤကဆှီတၢ်ဖံးတၢ်မၤ, မၤဝဲကဆှီတၢ်ဖံးတၢ်မၤ ဒီးမၢဝဲယလဲၤ ဆူနီၢ်ကဆီဒဲး မ့ၢ်ဂ့ၤဒ်လဲၣ် ပှၤလၢကကွၢ်ကဆှီတအိၣ်ဘၣ်, ပှၤလၢကွၢ်ကဆှီတအိၣ်ဘၣ်ဒီး ယဘၣ်လဲၤကၠိန့ၢ်အကဆှီလၢတၢ်ကိၢ်ခါအကတီၢ်, ယလဲၤလီၤ ဖဲန့ၣ်အခါဒီး မ့ၢ်ဘၣ်တဲလၢအဖုၣ်ဒီး ပဃုအီၤအကၠၣ်ဖၣ်မိၢ်တၢ်ဖိတစဲး, ဘၣ်မနုၤဒ်သိးပကအီၣ်ကအီ တၢ်ဂီၤ ဒ်သိး ကသူဟီၣ်ဘီၣ် ထီၣ်ညၣ်ဆီညၣ်ပှ့ၤဖိကန့ၢ်အဂီၢ်ဒီး ပယီၤအိၣ်လၢဒဲကပၤယဲန့ၣ် တဲဟဲယူၤန့ၢ်သးသ့, ဒီးပကဟ့ၣ်နၤထဲန့ၣ်ထဲန့ၣ်ထဲအံၤ, ဒီးယဲ ဖဲန့ၣ်အခါန့ၣ် အိၣ်ဘူးဒီးမတၤလဲၣ်ဆိုတော့ ပအူမီၣ်ခၣ်အပှၤ အပုၢ်ဒ့ခွါ တခွါဖိတဂၤအိၣ်, အဝဲသ့ၣ်အီၤကၠိကဆှီဖဲန့ၣ် ယဲ ကရံနၢ်ပၢ်အီၤကၠိကဆှီဖဲန့ၣ်, ဒီးတၢ်ကိၢ်ကတီၢ်လီၤ ပလဲၤယူၤလီၤသ့ၣ်, လဲၤယူၤလီၤသ့ၣ်, ဒီးလၢတၢ် မၤတလဲၣ် တီၣ်စီဖိန့ၣ်, တီၣ်စီဖိန့ၣ် ပဟဲက့ၤ ဟဲက့ၤ ယူၤလီၤသ့ၣ် တလိၣ်တုၤ, ယူၤလီၤကဒီးခံလိၣ်တလိၣ်တုၤ, သၢလိၣ်တလိၣ်တုၤ မ့ၢ်ပယူၤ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 ဒီး ပျံၤထးတဲာ်, ပျံၤထးတဲာ်ဒီး ပျံၤထးဟဲဘၣ်ယခီၣ်ဖဲအံၤ, ယခီၣ်ဖဲအံၤဒီး တဘျီဃီယလီၤတဲာ်လၢတၢ်ဖီလာ် ဒီးဖဲန့ၣ်န့ၣ်လၢ ယကပၤဖဲန့ၣ် ဒီဖိတဘ့ၣ်အလဲၤထီၣ်နီၢ်ဂၤသးဒ်အံၤ, ယဲယလဲၤလီၤကၤလၢအကပၤဖဲန့ၣ်, အိ ကစၢ်ယွၤဧၢ နဘျုးမးလဲၣ် တၢ်ဝဲအံၤ, တကးဘၣ်မဲာ်ညါကဆီမိၢ်တဒုစ့ၢ်ကီးဖဲန့ၣ်ဂၤအဖိဆံး ယလီၤတဲာ်တဘျီန့ၣ် ကဆီဖိတဒုအသးဟဲ အီယၤ, ဒီးဟဲဃ့ၢ်ဝဲဖဲန့ၣ် ကဆီမိၢ်နၤအံၤန့ၣ် သးကဟဲနဲၣ်ယၤဖဲန့ၣ်, ဘၣ်နာ်က့ဒီးကစၢ်ယွၤအဘျုးအဖှိၣ် ပှၤလၢအိၣ်လၢတၢ်လီၢ်ဆံးတဂၤဃးန့ၢ်ယၤအဃိဒီး ယတတုၤဘၣ်ဆူတၢ်သံဘၣ်. ယအဲၣ်ဒိးတဲတၢ်မနုၤလဲၣ် တနံၤကစၢ်ယွၤပာ်မူပာ်ဂဲၤယၤအံၤန့ၣ် ကအိၣ်ဒီးအခီပညီလီၤ. လၢတၢ်သံကဒုကစၢၢ်ကစုပူၤဒၣ်လဲာ်န့ၣ် ဒုးလဲၤခီဖျိဘၣ်ယၤတဘျီဘၣ်တဘျီ တဘျီဘၣ်တဘျီ, ဒီးလၢသးသမူတၢ်လဲၤပူၤစ့ၢ်ကီးန့ၣ် အဝဲမၤဂ့ၤယၤ တဘျီဘျီတုၤဒၣ်လဲာ်နီၤ တၢ်မုၢ်လၢ်လၢာ်ကွံာ်အဆၢကတီၢ်အိၣ်ဝဲ, ဖဲ1987 နံၣ် သုတၢ်အိၣ်သးတၢ်မၤသးအရေးအခင်းကတီၢ်, ဖဲန့ၣ်ပအိၣ်လၢတီအူတသ့လၢၤဘၣ်, ပသးစၢ်ထီၣ်လံ, ပသးအိၣ်ဖဲန့ၣ်ကအိၣ် 14 နံၣ် 15 နံၣ်ဖိလံ. ပှၤဒိးဘျၢထံဒီး အဝဲန့ၣ်ပအဲၣ်ဒိးဒိးဘျၢထံဒီး ပလဲၤဒိးဘျၢလီၤ. ဒီးဖဲန့ၣ်ပမ့ၢ်ဘၣ်တဲတၢ်တမုာ်ဘၣ် တၢ်တခုၣ်ဘၣ်, ဒီးပလဲၤအိၣ်ဘၣ်လၢ ပှၢ်ကိညါပူၤ, ဒီးလဲၤအိၣ်ဘၣ်ဖဲန့ၣ် ဒီပုၢ်ဝဲၢ်လၢအအိၣ်လၢဝ့ၢ်ကိညါပူၤဒီးအိၣ်တ့ၢ်လီၤ. အိၣ်တ့ၢ်ယဲဒ်လၢခံတၢ်ဟးဖီၣ်ဝဲသ့ၣ်ဒီး ဘၣ်ထီၣ်ဆူကစၢၢ်ကိး ယဲဒ်ဘၣ်လဲၤအိၣ်လၢဝ့ၢ်ကိညါ လၢပှၢ်ကိညါပူၤ, ဖဲန့ၣ်ကၠိနၤပံး, ဒီးပတထီၣ်ဘၣ်ကၠိဖဲန့ၣ်အိၣ်ဝဲဒၣ် 2 နံၣ်, ဒီးပထံၣ်ဘၣ်လၢနီၢ်ကစၢ်ယွၤ အတၢ်ဆိၣ်ဂ့ၤ ပလဲၤဖံးတၢ်မၤတၢ်ဖဲန့ၣ်ဒီး လၢခံတၢ်ဘၣ်ပှၤမနုၤလဲၣ်, တၢ်ညၣ်ဂိၢ်အီၣ်ပှၤ, တၢ်ညၣ်ဂိၢ်အီၣ်ပှၤတုၤဒၣ်လဲာ်ပအိၣ်တ့ၢ်ဒၣ်ပဖံးဒီးပညၣ်, လၢညါန့ၣ် ယခိၣ်သူတမၤသးဒ်အံၤ, ကိးဒဲသ့ၣ်ညါ နသးစၢ်ခါန့ၣ် နန့ၣ်ခဲအံၤန့ၣ် ယလီၤအဲၣ်ဒိၣ်ထီၣ်တစဲး, ပှၤမ့ၢ်ထံၣ်ယၤအ့ၣ် ပှၤတဂၤနလီၤဂာ်နပာ်နၤလဲၣ်, နခိၣ်ဆူၣ်တအိၣ်, တနီၤကိးယၤလၢကဒိကဒိ ဒီးမ့ၢ်စ့ၢ်ကီးလီၤ တၢ်ဆိၣ်ဂ့ၤလီၤ. ယတဲလၢ တၢ်လဲၤခီဖျိဒ်န့ၣ်အသိးအိၣ်ဘၣ်ဆၣ်, ကစၢ်ယွၤအသးတတုၤဘၣ်. ကစၢ်ယွၤအဲၣ်ဒိးပာ်မူပာ်ဂဲၤဒ်ယၤ, ဒ်ပှၤဒ်သိးယၤအသိးန့ၣ် ဖဲလဲၤအိၣ်လၢကသ့ၣ်ဒဲကဆီဒဲအခါစ့ၢ်ကီးန့ၣ် အိၣ်ဒံးဒၣ် 14 နံၣ်, 13 နံၣ်, 14 နံၣ်, 15 နံၣ် ထဲန့ၣ်အကတီၢ်ဒံးလီၤ. ဘၣ်နာ်က့န့ၣ် လၢကဆီဒဲန့ၣ် ပှၤမ့ၢ်အီၣ်မ့ၤဒီး ယဘၣ်ဃ့ဘါထုကဖၣ်, ဟါခီဂၤဒီးယဘၣ်ဃ့ဘါထုကဖၣ်, နမ့ၢ်တၢ်အိၣ်ဖှိၣ်သရၣ်ဖိခွါ နကဘၣ်မၤ, လၢလၢဟံၣ်အံၤန့ၣ် ပထံၣ်ဘၣ်လၢမိၢ်ပၢ်သ့ၣ်တဖၣ်အံၤန့ၣ် မၤလိပှၤ, မၤလိပှၤဒီးတဲသိၣ်လိပှၤ မၤယုၤပှၤအဃိဒီး တုၤလၢဖဲန့ၣ်ဒီး တမ့ၢ်တၢ်ကီတၢ်ခဲလၢပဂီၢ်ဘၣ်. တၢ်လၢယအဲၣ်ဒိးစံးက့ၤအီၤန့ၣ် တနံၤအံၤပအိၣ်မူ မ့ၢ်ဒၣ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါလီၤ. မ့တမ့ၢ်လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါဘၣ်န့ၣ်ဒီး တမ့ၢ်ပကအိၣ်မူဘၣ်ဘၣ်. တၢ်လၢခီဖျိပကထံၣ်ဘၣ် ပကကွၢ်ဆၢၣ်မဲာ်ဘၣ်အိၣ်ဝဲအါမံၤအါမျိုး ဘၣ်နာ်က့ဒီး ဒ်ယွၤအကလုၢ်ကထါ အိၣ်ဝဲဒၣ်အသိးလီၤ. ယွၤအဘျုး မ့ၢ်အသးတတုၤဘၣ် တၢ်ပတတုၤဘၣ်ဆူတၢ်ဟးဂီၤ, ပထံၣ်ဘၣ်ကစၢ်ယွၤအဘျုးအဖှိၣ်အသီအသီလၢ အကတဲာ်ကတီၤန့ၢ်ပှၤလၢပတၢ်အိၣ်မူပူၤအဃိဒီး တနံၤအံၤပစံးဘျုးက့ၤယွၤ ဒ်သိးဒီး ပကမူမၤဘၣ် သးခုဘၣ်လၢ အဘီအမုၢ်တၢ်ဖံးတၢ်မၤပူၤ, ဒီးတနံၤအံၤ သးသမူတၢ်လဲၤ လၢခီဖျိလၢတၢ်ဖံးတၢ်မၤအပူၤစ့ၢ်ကီးန့ၣ် ဘၣ်လဲၤခီဖျိတၢ်ကွၢ်ဆၢၣ်မဲာ်ဘၣ်တၢ် အိၣ်ဝဲအမျိုးမျိုးလီၤ. တၢ်မုာ်အိၣ်ဝဲအသိး, တၢ်ခးအိၣ်ဝဲအသိးလီၤ. ပှၤတဲဂ့ၤနၤအိၣ်အသိး, ပှၤတဲအၢနၤအိၣ်အီၤလီၤ. နာ်က့ဒီးဒ်တနံၤအံၤ ပတၢ်အိၣ်မူန့ၣ် တနံၤကစၢ်ယွၤကလုၢ်ကထါသိၣ်လိပှၤလီၤ. ပှၤလၢအသးဆီၣ်လီၤသး, တနံၤအံၤပဘၣ်ဆီၣ်လီၤသးလီၤ. ပဘၣ်ဝံသးစူၤလီၤ. တၢ်လၢအသ့ၣ်ညါ တသ့ၣ်ညါဝဲဒီးတဲဘၣ်သ့ၣ်တဖၣ်အိၣ်ဝဲ, ဘၣ်နာ်က့ဒီးလၢတၢ်သ့ၣ်တဖၣ်အံၤအဖီခိၣ်ဒီး ပလဲၤခီဖျိဘၣ်ဘၣ်နာ်က့ဒီး ပထံၣ်ဘၣ်လၢအီၤ ပလဲၤခီဖျိအီၤလၢတၢ်ဝံသးစူၤတၢ်ဆီၣ်လီၤသး, ခီဖျိလၢ တၢ်ပၢၤသူၣ်ပၢၤသးအဃိဒီး တနံၤအံၤပမၤနၢၤတၢ်သ့ဝဲန့ၣ်လီၤ. တၢ်လၢတနံၤအံၤယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီး ယအဲၣ်ဒိးတၢ်လၢ မၤလိသကိးန့ၣ် မ့ၢ်တၢ်မနုၤလဲၣ်. ဖဲယသးအိၣ် 14 နံၣ်အခါန့ၣ် ယဒိးစူၢ်, ယဒိးဘျၢယသးလၢထံ, ဖဲန့ၣ်အခါန့ၣ် ယတသ့ၣ်ညါတၢ်မိၢ်လံၤမိၢ်ပှၢ်နီတမံၤဒံးဘၣ်. ပှၤအဲၣ်ဒိး ပှၤဟဲကွဲနၤ, ဖဲန့ၣ်အခါန့ၣ် ပသးစၢ်ထီၣ်လံတစဲးဖိလံ, ဟဲ ပကဒိးဘျၢထံ, ဟဲ ပကဒိးလီၤ လဲၤန့ၣ်တဂၤကွဲ, လဲၤတဂၤကွဲဒီး ပပှၤယဲဖဲန့ၣ်အခါ ပကအိၣ်ဂၤ 20 ဃၣ်ဃၣ်ညါ လၢတၢ်စူၤကျါ, ပဒိးစူၢ်ဒိးဘျၢထံ ဒီးပှၤဟ့ၣ်ပှၤတၢ်မၤလိ, ပလဲၤထီၣ်, နာ်က့ဒီးပလဲၤထီၣ်မ့ၢ်နုာ်လၢပနၢ် တနုာ်လၢပနၢ် ပတဲတဘၣ်. တၢ်လၢယအဲၣ်ဒိးစံးန့ၣ် ပဒိးဘျၢထံ, ဘၣ်နာ်က့ဒီးပဒိးဘျၢထံအကတီၢ်န့ၣ် သရၣ်သိၣ်လိ, သရၣ်သမါသ့ၣ်တဖၣ်သိၣ်လိပှၤအဖီခိၣ်န့ၣ် မ့ၢ်ပဟံးန့ၢ်တၢ်မနုၤလဲၣ်, ဒီးပဘျၢထံဝံၤဒီးမ့ၢ်ပအိၣ်မူဒ်လဲၣ်, ဒီးဘျၢထံ အခီပညီမ့ၢ်တၢ်ဒ်လဲၣ်စ့ၢ်ကီးန့ၣ် ဖဲန့ၣ်အခါ ပတသ့ၣ်ညါလီၤတံၢ်လီၤဆဲးဒံးဘၣ်. ပတသ့ၣ်ညါလီၤတံၢ်လီၤဆဲးဘၣ်. အဃိဒီးတနံၤညါအံၤ တၢ်လၢယအဲၣ်ဒိးမၤလီၤတံၢ်က့ၤပတၢ်အိၣ်ဖှိၣ်ဖိသ့ၣ်တဖၣ်, တနံၤဘျၢထံဝံၤလီၤ. တဘျီ တနီၤနီၤန့ၣ် ဘျၢထံအဲၣ်ဒိးလိာ်ဆဲးအမါအဃိဒီးဘျၢထံလီၤ. ဘၣ်မနုၤအဝဲသ့ၣ်တဖၣ်မ့ၢ်ပှၤတခီဘီမုၢ် ဟံးန့ၢ်ဝဲအမါ မ့ၢ်ပှၤခရံာ်ဖိ, ဟံးန့ၢ်ဝဲအဝၤ မ့ၢ်ပှၤခရံာ်ဖိအဃိဒီး အဝဲသ့ၣ်တဖၣ် ဘၣ်လူၤပိာ်ထွဲမၤပိာ်ထွဲဒ်န့ၣ်စ့ၢ်ကီးအိၣ်ဝဲ. အဃိဒီးဘျၢထံအတၢ်မ့ၢ်တၢ်အခီပညီန့ၣ် အဝဲသ့ၣ်တဖၣ်န့ၣ် တသ့ၣ်ညါဝဲလီၤတံၢ်လီၤဆဲးဘၣ်. ဒီးပမ့ၢ်ကွၢ်က့ၤဘျၢထံအံၤအဖီခိၣ် တုၤမ့ၢ်ပလူၤဃုသ့ၣ်ညါက့ၤဒီး ပထံၣ်ဘၣ်လၢ တၢ်ဘျၢထံအိၣ်ဝဲဒၣ်သၢကလုာ် အါတက့ၢ်ဝဲန့ၣ် ပထံၣ်ကဲ ပမၤညီနုၢ်ဃီန့ၣ် မ့ၢ်တၢ်မနုၤလဲၣ်ဆိုတော့ ဘၣ်ဃးဒီး သရၣ်ဒိၣ်သ့ၣ်တဖၣ် အတၢ်ဘျၢပှၤလၢထံ အဝဲန့ၣ်ဒီး ခဲကပမ့ၢ်မၤလိက့ၤဒီး ပကထံၣ်ဘၣ်န့ၣ်လီၤ. အဃိဒီးတၢ်ဘျၢထံ ပမ့ၢ်ကွၢ် Baptist ဟဲလီၤလၢတၢ်မနုၤအကျိာ်လဲၣ်, Greek အကျိာ် လၢမ့ၢ်ဝဲဒၣ် baptizo ခီပညီန့ၣ် နှစ်ခြင်း တၢ်ဖိတၢ်လံၤတၢ်ပီးတလီတခါ ပဒၢနုာ်အီၤလၢတၢ်လီၢ်တပူၤ, ပဒၢနုာ်အီၤလၢတၢ်လီၢ်ပူၤ ပဘျၢလီၤကွံာ်အီၤ, ရေထဲကို ဥစ္စာတစ်ခုခု ရေထဲ၌ ဥစ္စာတစ်ခုခုကို နှစ်လိုက်ခြင်း လုံးလုံးလျားလျား ဖုံးအုပ်သွားပြီးမှ ရေထဲကို နစ်သွားခြင်း အခီပညီအဝဲန့ၣ်န့ၣ်မ့ၢ်တၢ်ဒ်န့ၣ်လီၤ. ဒ်သိးတၢ်ဖိတၢ်လံၤတခါ သုတအိၣ်ဖျါလၢတဂ့ၤအဂီၢ်န့ၣ် ပဘျၢလီၤကွံာ်ဝဲ. အဃိဒီးတနံၤအံၤတၢ်ဘျၢပကထံၣ်ဘၣ်အိၣ်ဝဲဒၣ်သၢကလုာ်. တၢတကလုာ်အံၤန့ၣ် ပမ့ၢ်ကွၢ်က့ၤန့ၣ် အိၣ်ဖျါဖဲလဲၣ်န့ၣ် ပကမ့ၢ်မၤလိက့ၤကစၢ်ယွၤအကလုၢ်ကထါ ဖဲ 1 ကရံၣ်သူး အဆၢဒိၣ် 12 ဆၢဖိ 13 ဖဲန့ၣ်န့ၣ် ပကထံၣ်ဘၣ်လီၤ. 1 ကရံၣ်သူး အဆၢဒိၣ် 12 ဆၢဖိ 13, အဂ့ၢ်ဒ်အံၤ, ပဝဲဒၣ်အံၤ ပှၤယူဒၤဖိမ့ၢ်ဂ့ၤ, ပှၤဟ့လ့ၣ်ဖိမ့ၢ်ဂ့ၤ, ပှၤကူၣ်ဖိမ့ၢ်ဂ့ၤ, ပှၤသဘျ့ဖိမ့ၢ်ဂ့ၤ, လၢသးတမံၤဃီ ပဒိးဘျၢပသးခဲလၢာ်ဆူနီၢ်တဂၤဃီအပူၤ, ဒီးတၢ်ဒုးအီပှၤလၢသးတမံၤဃီအပူၤခဲလၢာ်လီၤ. ဖဲအံၤန့ၣ် ပကထံၣ်ဘၣ်မနုၤလဲၣ်. သးတမံၤဃီ ပဒိးဘျၢပသးခဲလၢာ်ဆူနီၢ်တဂၤဃီ, သန့်ရှင်းသောဝိညာဉ်တော် ပေးသော ဗိတစန်, တၢ်ဒိးဘျၢ. အဃိဒီးတနံၤအံၤ တဘျီ ပတဆိကမိၣ် ပတပာ်သူၣ်ပာ်သးဘၣ်. ဖဲပကထံၣ်ဘၣ် တၢ်ကတိၤပယီၤကျိာ်န့ၣ် အခီပညီအိၣ်မျိုးမျိုး, တၢ်လၢအံး နၢ် မး တၢ်န့ၣ်စ့ၢ်ကီး အခီပညီ အခီပညီဒ်န့ၣ်စ့ၢ်ကီး. ဖဲအံၤန့ၣ် ပကထံၣ်ဘၣ်ဝဲဒၣ်လၢ သန့်ရှင်းသောဝိညာဉ်တော်၏ ပေးသော ဗိတစန်, သန့်ရှင်းသောဝိညာဉ်တော်၌ ပေးသော ဗိတစန် မဟုတ်ဘူး. အခဲအံၤန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢ သန့်ရှင်းသောဝိညာဉ်တော်၏ ပေးသော ဗိတစန်. အဃိဒီးပမ့ၢ်ကွၢ်က့ၤတၢ်ဝဲအံၤန့ၣ် မ့ၢ်တၢ်လၢအဘၣ်ဃးဒီး မနုၤလဲၣ်. ပဒိးဘျၢပသးခဲလၢာ်လၢမနုၤလဲၣ်, လၢသးတမံၤဃီ, ဝိညာဉ်တော်က ပေးသော ဗိတစန် လို့ ပြောလို့ရပါတယ်. အဃိဒီးတနံၤအံၤ ခီဖျိလၢပသးတမံၤဃီ ပဒိးဘျၢပသးဆူနီၢ်တဂၤဃီ လၢမတၤအပူၤလဲၣ်, လၢခရံာ်အပူၤ. သန့်ရှင်းသောဝိညာဉ်တော်၏ ပေးသော ဗိတစန်သည် ယုံကြည်သောသူအား ခရစ်တော်၏ အထဲသို့ နစ်ခြင်းဖြစ်တယ်. တၢ်ဝဲအံၤ ပမ့ၢ်သ့ၣ်ညါဒီး ကမ့ၢ်တၢ်လၢအကဲထီၣ်သးဒုးလၢပဂီၢ်န့ၣ်လီၤ. အဃိဒီး ပမ့ၢ်ကွၢ် သးတမံၤဃီ ပဒိးဘျၢပသးဆူ ခရံာ် ပဒိးဘျၢပသးအံၤန့ၣ် မ့ၢ်တၢ်မနုၤလဲၣ်. တနံၤအံၤ ပှၤစူၢ်က့ၤနာ်က့ၤတဂၤ လၢအတၢ်အိၣ်မူပူၤန့ၣ် ပကထံၣ်ဘၣ် အဝဲဘၣ်တၢ်ဘျၢလီၤကွံာ်အီၤလၢခရံာ်အပူၤ, ခရစ်တော်အထဲ၌ ရောက်အောင် နစ်ပေးလိုက်ခြင်းကို ယနေ့ သန့်ရှင်းသောဝိညာဉ်တော်၏ နစ်ခြင်းလို့ ခေါ်တယ်. အဃိဒီးထဲအံၤပထံၣ်ဘၣ်လီၤ. အဲၣ်ဒိးစံးဝဲဒၣ်တၢ်မနုၤလဲၣ်. ပှၤယူဒၤဖိမ့ၢ်ဂ့ၤ, ပှၤသဘျ့ဖိမ့ၢ်ဂ့ၤ, ပှၤကူၣ်ဖိမ့ၢ်ဂ့ၤ, ပှၤဟ့လ့ၣ်ဖိသ့ၣ်တဖၣ်မ့ၢ်ဂ့ၤ, ပမ့ၢ်ကွၢ် ပှၤခဲလၢာ် အားလုံးဟာ ဝိညာဉ်တစ်ပါးတည်းအားဖြင့်, တနည်းအားဖြင့် ဝိညာဉ်တော်တစ်ပါးတည်းသာ ခန္ဓာကိုယ်တစ်ခုတည်း, အဲၣ်ဒိးစံးဝဲဒၣ်မနုၤလဲၣ်ဆိုတော့ ဖဲပကထံၣ်ဘၣ် မနုၤလဲၣ်, နီၢ်တဂၤဃီ, နီၢ်တဂၤဃီ အဲၣ်ဒိးပာ်ဖျါထီၣ်တၢ်မနုၤလဲၣ်. အဲၣ်ဒိးပာ်ဖျါထီၣ်ကစၢ်ခရံာ် လၢအမ့ၢ်တၢ်အိၣ်ဖှိၣ်, တနည်း အသင်းတော်ဟာ ခရစ်တော်ရဲ့ ခန္ဓာကိုယ်ဖြစ်တယ်. ခရစ်တော်ထဲကို ရောက်ဖို့ရန်အတွက် ဘယ်သူက နှစ်ပေးတာလဲ, ထည့်ပေးသလဲ မေးလာခဲ့ရင်, တနည်းအံၤ သးတမံၤဃီ ပဒိးဘျၢပသးဆူခရံာ်အအိၣ် ဒ်သိးဒီးပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ ဒီးဘၣ်တၢ်ဒၢနုာ်ပှၤလၢခရံာ်အပူၤ, ဒီးဆှၢပှၤဆူခရံာ်အအိၣ်န့ၣ်လီၤ. သန့်ရှင်းသောဝိညာဉ်တော်ကနေပြီးတော့မှ ကယ်တင်ခြင်းရတဲ့အချိန်မှာ ခရစ်တော်ထဲကို ကျွန်ုပ်တို့ကို ယနေ့ ပို့ဆောင်တာဖြစ်တယ်. တနည်းအားဖြင့် လၢကျဲတဘိန့ၣ် ဝိညာဉ်တော်ထဲ နစ်မြုပ်ခြင်း, ထည့်လိုက်ခြင်းဖြစ်တယ်. အဃိဒီး 2 ကရံၣ်သူး အဆၢဒိၣ် 5 အဆၢဖိ 17 န့ၣ် ပာ်ဖျါထီၣ်ဝဲဒ်လဲၣ်န့ၣ် ပသ့ၣ်ညါလီၤ, ပဖးဘၣ်ခဲလၢာ်လီၤ. 2 ကရံၣ်သူး အဆၢဒိၣ် 5 အဆၢဖိ 17, မၤသးဒ်န့ၣ်ဒီး ပှၤတဂၤဂၤမ့ၢ်အိၣ်လၢခရံာ်ပူၤဒီး မ့ၢ်အမ့ၢ်တၢ်တ့အသီလီၤ. မၤသးဒ်န့ၣ်ဒီး ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ် ပူၤကွံာ်ဝဲကွၢ်ကွၢ်, တၢ်ခဲလၢာ်ကဲလၢအသီလံ. လူမည်သည်ကား ခရစ်တော်၌ရှိလျှင် အသစ်သောသတ္တဝါဖြစ်တယ်။ တၢ်သံကွၢ်အိၣ်ဝဲလီၤ. ခရစ်တော်ထဲကို ကျွန်တော်တို့ ဘယ်လိုရောက်သွားတာလဲ။ ပတူၢ်အိၣ်သ့ဒ်လဲၣ်, ပတူၢ်အိၣ်သ့ဝဲဒၣ်လၢဖဲပစူၢ်က့ၤနာ်က့ၤ ကစၢ်ခရံာ် ဒ်အမ့ၢ်ပတၢ်အုၣ်က့ၤခီၣ်က့ၤ ကစၢ်တဂၤအသိးန့ၣ်, ယေရှုခရစ်တော်ကို ယုံကြည်လက်ခံတဲ့အခါမှာ ကျွန်တော်တို့အထဲမှာ သန့်ရှင်းသောဝိညာဉ်တော် ခရစ်တော်ထဲကို ရောက်အောင် ပို့ပေးခြင်းဖြစ်တယ်။ လၢမုၢ်ကီၢ်န့ၣ် လၢပကထံၣ်ဘၣ်လၢသးတမံၤဃီ ပဒိးဘျၢပသးဆူနီၢ်တဂၤအပူၤ, အဝဲ ဒီးပကထံၣ်ဘၣ်မနုၤလဲၣ်. မ့တမ့ၢ်ဘၣ်လၢသးန့ၣ်ဘၣ်ဒီး, မ့တမ့ၢ်ဘၣ်လၢသးန့ၣ်ဘၣ်ဒီး, ဝိညာဉ်တစ်ပါးကနေပြီးမှ ခန္ဓာကိုယ်တစ်ခုတည်းသို့ ယနေ့ ဗတ္တိဇံခံကြရတယ်။ အိၣ်ဒီးတနံၤအံၤ ပနီၢ်ခိနီၢ်ကစၢ်ဒီဂၤယၤ ဘၣ်တၢ်ဘျၢအီၤ လၢတၢ်ဝဲန့ၣ်န့ၣ်လီၤ. အဃိဒီး ပှၤလၢစူၢ်က့ၤနာ်က့ၤ ခရံာ်တဂၤဂၤန့ၣ် ယနေ့ကန့ၢ်ဘၣ်မနုၤလဲၣ်, ကန့ၢ်ဘၣ်က့ၤ တၢ်အိၣ်မူအသီ, ကဒိးန့ၢ်ဘၣ်က့ၤတၢ်တ့အသီ, တၢ်လီၢ်လံၤသ့ၣ်တဖၣ် တဘၣ်ဃးဒီးအီၤဘၣ်. တၢ်လၢဘၣ်ဃးဒီးအီၤန့ၣ် အဝဲမ့ၢ်ပှၤလၢ ယွၤပှ့ၤက့ၤအီၤလံ, ယွၤအုၣ်က့ၤခီၣ်က့ၤအီၤလံ. တနံၤအံၤ အဝဲတၢ်အိၣ်မူစ့ၢ်ကီးန့ၣ် တနံၤအံၤအိၣ်နုာ်လီၤလၢမတၤအပူၤလံလဲၣ်ဆိုတော့ လၢခရံာ်အပူၤလံ. ခီဖျိလၢမနုၤလဲၣ်, သးတမံၤဃီ ဒိးဘျၢအသးဆူနီၢ်တဂၤဃီအပူၤအဃိဒီး, တနံၤအံၤ အဝဲဒိးန့ၢ်ဘၣ်ဝဲတၢ်မနုၤလဲၣ်, သးစီဆှံအတၢ်ဟ့ၣ်အီၤတၢ်ဘျၢ, သန့်ရှင်းသောဝိညာဉ်တော်က ပေးသော ဗတ္တိဇံအားဖြင့် ရောက်သွားတာဖြစ်တယ်။ တၢ်ဝဲအံၤန့ၣ် မ့ၢ်တၢ်တၢတမံၤလၢပမၤလိဃုနၢ်ပၢၢ်က့ၤဒီးပထံၣ်ဘၣ် တၢ်ဘျၢသၢမံၤ, တၢတမံၤလၢအမ့ၢ် သန့်ရှင်းသောဝိညာဉ်တော် ပေးသော ဗတ္တိဇံ, သးတမံၤဃီပဒိးဘျၢပသးဆူနီၢ်တဂၤဃီ, ခံမံၤတမံၤဃီန့ၣ် မ့ၢ်တၢ်မနုၤလဲၣ်, တပည့်တော်များမှ ပေးသော ဗတ္တိဇံ, အဲၣ်ဒိးစံးဝဲဒၣ်မနုၤလဲၣ်, တၢ်မၢဖိသ့ၣ်တဖၣ် အတၢ်ဟ့ၣ်တၢ်ဒိးဘျၢ, တနံၤအံၤတၢ်မၢဖိမတၤသ့ၣ်တဖၣ်လဲၣ်, လၢတၢ်အိၣ်ဖှိၣ်ပူၤ သရၣ်ဒိၣ်သ့ၣ်တဖၣ်, ယွၤအပှၤဃုထၢသ့ၣ်တဖၣ်, အဝဲသ့ၣ်တဖၣ်အတၢ်ဟ့ၣ်ဝဲ တၢ်ဒိးဘျၢ, ဒီးပမ့ၢ်ကွၢ်က့ၤလၢလံာ်စီဆှံအတၢ်ဘၣ်ထွဲတခီန့ၣ်, မးသဲဆၢဒိၣ် 28 ဆၢဖိ 19, ပှၤလၢအပိာ်ကစၢ်ယွၤအခံသ့ၣ်တဖၣ် အတၢ်ဟ့ၣ် တၢ်ဘၣ်ဃးဒီးတၢ်ဒိးဘျၢ, ဖဲအံၤပကထံၣ်ဘၣ်, မၤသးဒ်န့ၣ်ဒီး လဲၤဒုးကဲထီၣ်ပှၤအကလုာ်တဖၣ်ခဲလၢာ်လၢယပျဲၢ်တဘီၣ်တက့ၢ်. ဒီးဘျၢအီၤလၢပၢ်, ဒီးဖိခွါ, ဒီးသးစီဆှံအမံၤပူၤန့ၣ်တက့ၢ်. ဒီးဖဲအံၤပကထံၣ်ဘၣ် စံးဘၣ်တဲဘၣ်ဝဲဒၣ် အပျဲၢ်အဘီၣ်လၢပိာ်အဝဲသ့ၣ် ကစၢ်ခရံာ်အခံသ့ၣ်တဖၣ်, ယ့ၣ်ၡူးဟဲဃီဒီးကတိၤတၢ်ဒီးအီၤ ဒီးစံးဝဲဒၣ်, ယကဘၣ်က့ၤထီၣ်ဆူမူခိၣ်လီၤ. ယဘၣ်က့ၤထီၣ်ဆူမူခိၣ်လီၤ. တချုးလၢယက့ၤထီၣ်ဆူမူခိၣ်န့ၣ်, ဖဲန့ၣ်ပကထံၣ်ဘၣ်ကစၢ်ယွၤဟ့ၣ်အပျဲၢ်အဘီၣ် ပှၤလၢအပိာ်အခံသ့ၣ်တဖၣ်လၢတၢ်စိတၢ်ကမီၤ လၢဟီၣ်ခိၣ်ချၢ, ဒီးတဲမၢလီၤတ့ၢ်ဝဲဒၣ်ဒ်လဲၣ်, လဲၤဒုးကဲထီၣ်ပှၤ ယပျဲၢ်ယဘီၣ်သ့ၣ်တဖၣ်, ဒီးဘျၢအီၤ, ဖဲအံၤပကထံၣ်ဘၣ်လၢ ခရစ်တော်နောက်ကို လိုက်သောသူတွေမှ ပေးသော ဗတ္တိဇံ, မ့ၢ်တၢ်ဒ်လဲၣ်စ့ၢ်လဲၣ်, ပကထံၣ်ဘၣ်လၢ ပှၤပိာ်ကစၢ်ခရံာ် ဒ်သိးဒီးသရၣ်ဒိၣ်, သရၣ်သရိာ် ဒီးယွၤပှၤဃုထၢသ့ၣ်တဖၣ်, အတၢ်ဟ့ၣ်တၢ်ဒိးဘျၢ လၢမတၤသ့ၣ်တဖၣ်လဲၣ်, ပှၤလၢအနာ်ခရံာ်သ့ၣ်တဖၣ်, ဒီးဖဲအံၤပကထံၣ်ဘၣ် ပာ်ဖျါထီၣ်တၢ်ဒိးဘျၢအံၤမ့ၢ်တၢ်ဒိးဘျၢဒ်လဲၣ်. ဒ်ပဒိးဘျၢထံအခါန့ၣ် ပသရၣ်သမါသ့ၣ်တဖၣ်သိၣ်လိပှၤအသိး, ပမ့ၢ်ပှၤသ့ၣ်တဖၣ်လၢအသံဃုာ်ဒီးခရံာ်, မ့ၢ်ပှၤသ့ၣ်တဖၣ်လၢအဂဲၤဆၢထၢၣ်သမူထီၣ်က့ၤဃုာ်ဒီးခရံာ် တၢ်ဝဲအံၤ အဲၣ်ဒိးပာ်ဖျါထီၣ် ခရစ်တော်နှင့်အတူ သေခြင်း၊ သင်္ဂြိုဟ်ခြင်း၊ ခရစ်တော်နှင့်အတူ ပြန်တော်ထမြောက်ခြင်း ပုံဆောင်သော ဗိတစံ တၢ်ဒိးဘျၢအဝဲအံၤန့ၣ်လီၤ. အဃိဒီးပမ့ၢ်ထံၣ်ဘၣ် ဘၣ်တၢ်ဟ့ၣ်အီၤလၢထံကျါ, ဘၣ်တၢ်ဟ့ၣ်အီၤလၢထံကျါ, တပည့်တော်တွေက ရေထဲမှာ ပေးတယ်။ ဝိညာဉ်တော်က ဘယ်မှာ ပေးလဲ။ ခရစ်တော်ထဲကို ပေးတာကို တွေ့ရမှာ ဖြစ်တယ်။ အဃိဒီးတနံၤအံၤ ပသရၣ်သမါ သရၣ်ဒိၣ်သ့ၣ်တဖၣ်လၢအတၢ်ဟ့ၣ်တၢ်ဒိးဘျၢအံၤ မ့ၢ်တၢ်လၢအပာ်ဖျါထီၣ် ပဝဲသ့ၣ်တဖၣ် ပတူၢ်တၢ်ဒီး ခရစ်တော်နှင့်အတူ လက်ဝါးကပ်တိုင်မှာ ပတူၢ်တၢ်ဒီးကစၢ်ခရံာ်လၢသ့ၣ်ဖျၢၣ်ထူၣ်စုညါအလိၤ, ဒီးပမ့ၢ်ပှၤသ့ၣ်တဖၣ်လၢဘၣ်တၢ်ဘျၢလီၤဃုာ်ပှၤဒီးခရံာ် ဆူနီၢ်တၢ်သွၣ်ခိၣ်အပူၤ, ဒီးပမ့ၢ်ပှၤသ့ၣ်တဖၣ်လၢ အဂဲၤဆၢထၢၣ်က့ၤဃုာ်ဒီးခရံာ် လၢတၢ်သံ ဖဲပဒိးဘျၢသးန့ၣ် ပတထံၣ်ဘၣ် ပှၤဒိးဘျၢတဖှံတဝးဘၣ်, ပှၤတပာ်တ့ၢ်အခိၣ်ဘၣ်, ပှၤဒိးဘျၢအီၤဒီတဂၤညါ. အဃိဒီးပှၤတနီၤစံးဝဲဒၣ်ဒ်လဲၣ်, ပမ့ၢ်ဖှံထံန့ၣ် န့ၢ်ဧါ, တၢ်ဒိးဘျၢထံအံၤ အပနီၣ်, ပမ့ၢ်ဖှံထံန့ၣ် ရေဖျဲလို့ရသလား. မ့မ့ၢ်ကွၢ်ဒီး ပမ့ၢ်ဖှံဘၣ်ထံန့ၣ်ဒီး တမ့ၢ်တၢ်ဒိးစူၢ်ဒိးဘျၢထံန့ၣ်ဘၣ်. ဗိတစံ နှစ်ခြင်းက ယနေ့ ရေထဲကို နှစ်ခြင်းဖြစ်တယ်. တၢ်ဝဲမ့ၢ်တၢ်လၢ ပထံၣ်ဘၣ်ခံမံၤတမံၤ လၢအဘၣ်ဃးဒီးတပည့်တော်များမှ ပေးသောဗိတစံ, ဒီးသၢမံၤတမံၤန့ၣ် ပထံၣ်ဘၣ်တၢ်မနုၤလဲၣ်န့ၣ် ခရစ်တော်ပေးသောဗိတစံ, မးသဲအဆၢဒိၣ် 3 အဆၢဖိ 11 ဖဲန့ၣ်န့ၣ်, ပမ့ၢ်ကွၢ်က့ၤဖဲမးသဲအဆၢဒိၣ် 3 အဆၢဖိ 11 ဘၣ်ဃးဒီးတၢ်ဒိးဘျၢသၢမံၤ, သၢမံၤတမံၤလၢအမ့ၢ်ဝဲဒၣ် ယဲဒၣ်ယဘျၢသုလၢထံကျါ, ယဲဒၣ်ယဘျၢသုလၢထံကျါလၢတၢ်ပီၢ်ယၢ်လီၤက့ၤပသးအဂ့ၢ်လီၤ. မ့မ့ၢ်ပှၤလၢ ပှၤဟဲလၢယလီၢ်ခံတဂၤန့ၣ် သ့န့ၢ်ယၤတက့ၢ်လီၤ. ဖဲယကစီၣ်အခီၣ်ဖံးဒီးယတကြၢးဘၣ်လီၤ. အဝဲဒၣ်ကဘျၢသုလၢသးစီဆှံ ဒီးလၢမ့ၣ်အူအပူၤလီၤ. ဖဲန့ၣ်န့ၣ် အဝဲမ့ၢ်မတၤတၢ်ကတိၤလဲၣ်, မ့ၢ်ဒၣ် ဘျၢတၢ်စီၤယိၤဟၣ်အတၢ်ကတိၤ, ယဲဒၣ်အံၤ မ့ၢ်မတၤလဲၣ်, မ့ၢ်ဘျၢတၢ်စီၤယိၤဟၣ်လီၤ. ဘျၢတၢ်စီၤယိၤဟၣ် အဝဲဒၣ်စံးဝဲဒၣ်ဒ်လဲၣ်, ယဲယဘျၢသုလၢထံကျါ လၢတၢ်ပီၢ်ယၢ်လီၤက့ၤသးအဂီၢ်, မ့မ့ၢ်ပှၤလၢကဟဲလၢယလီၢ်ခံတဂၤန့ၣ် အဝဲန့ၣ်သ့န့ၢ်ဒံးယၤ, ယကစီၣ်အခီၣ်ဖံး ယတကြၢးဒီးအီၤဘၣ်. မ့ၢ်ပှၤလၢအလၢဝဲပှဲၤဝဲ စီဝဲဆှံဝဲ, အဃိဒီးအဝဲဒၣ်ကဘျၢသုလၢသးစီဆှံ ဒီးလၢမ့ၣ်အူအပူၤလီၤ. ဒီးဖဲအံၤပကထံၣ်ဘၣ်, ငါ့နောက်မှာ ကြွလာမယ့်သူက ဝိညာဉ်တော်နှင့်၎င်း မီးနှင့်သော်၎င်း သင်တို့ကို ဗိတစံပေးဦးမယ်. အဃိဒီးပကထံၣ်ဘၣ် ဖဲအံၤတၢ်မနုၤလဲၣ်, ဝိညာဉ်တော်နှင့်၎င်း ပေးမယ့်သူက ဘယ်သူလဲ. ပှၤလၢကဘျၢပှၤလၢသးစီဆှံန့ၣ် မ့ၢ်မတၤလဲၣ်. ဖဲအံၤန့ၣ် ပကထံၣ်ဘၣ်မ့ၢ်ဒၣ်ကစၢ်ခရံာ်န့ၣ်လီၤ. အဃိဒီးတနံၤအံၤပထံၣ်ဘၣ်မနုၤလဲၣ်, ခီဖျိလၢကစၢ်ခရံာ်, ယေရှုခရစ်တော်ကနေပြီးတော့မှ ယုံကြည်သူတွေကို သန့်ရှင်းသောဝိညာဉ်တော်ထဲကနေ ပြန်ပြီးတော့ နှစ်လိုက်ခြင်းဖြစ်တယ်. အဃိဒီးပကထံၣ်ဘၣ်တၢ်ဒိးဘျၢ ဖဲအံၤအိၣ်ဝဲဒၣ်သၢမံၤလီၤ. တၢ်သၢမံၤအံၤ ပကနၢ်ပၢၢ်အီၤအဂီၢ်န့ၣ် ကကီဝဲခဲဝဲလီၤ. ကျွန်တော်တို့ ရှင်းရှင်းလင်းလင်း နားလည်ဖို့ လိုအပ်တယ်. နားမလည်ဘူးဆို တကယ်ပဲ ရှုပ်ထွေးသွားမယ့်အရာတွေ ဖြစ်တယ်. အဃိဒီးဖဲအံၤန့ၣ် ပာ်ဖျါထီၣ်ဝဲဒၣ်တၢ်မနုၤလဲၣ်, ဒ်မုၢ်ကပဖးတ့ၢ်လၢအဝဲန့ၣ်နီၤ, တၢ်ဒိးဘျၢဘၣ်ဃးဒီးသးတမံၤဃီ, ပဒိးဘျၢပသးဆူနီၢ်တဂၤဃီ. အဝဲအံၤစ့ၢ်ကီးမ့ၢ်တၢ်လၢ အဒိးဘျၢပှၤစူၢ်က့ၤနာ်က့ၤ လၢမနုၤအပူၤလဲၣ်, လၢခရံာ်အပူၤ. ခရစ်တော်ထဲကို ယုံကြည်သူကို ခရစ်တော်ထဲသို့ နှစ်လိုက်ခြင်းဖြစ်တယ်. ခံမံၤတမံၤအဂီၢ်န့ၣ် ပကထံၣ်ဘၣ်လၢ တပည့်တော်တို့, ယွၤအပှၤ, sorry, ခရံာ်ပှၤလၢအပိာ်အခံသ့ၣ်တဖၣ်, တၢ်မၢဖိသ့ၣ်တဖၣ်အတၢ်ဒိးဘျၢ, ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် လၢထံလၢအပာ်ဖျါထီၣ် သံဃုာ်ဒီးခရံာ်, ဘၣ်တၢ်ခူၣ်လီၤဃုာ်အီၤဒီးခရံာ်, ဒီးဂဲၤဆၢထၢၣ်သမူထီၣ်က့ၤဃုာ်ဒီးခရံာ် လၢအဘၣ်ဃးဒီးတၢ်ဒိးဘျၢထံ, ဒီးကတၢၢ်သၢမံၤတမံၤဟီန့ၣ် ပာ်ဖျါထီၣ်မနုၤလဲၣ်, ခရစ်တော်ပေးသော ဗိတစံ ကကြတော့ သန့်ရှင်းသော ဝိညာဉ်တော်၌ ဗိတစံ ပေးတယ်. ပတၢ်, ပမ့ၢ်ပှၤသ့ၣ်တဖၣ်လၢအဘၣ်, ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ဘၣ်တၢ်ဒိးဘျၢအီၤလၢသးစီဆှံန့ၣ်လီၤ. အဃိဒီးပကထံၣ်ဘၣ် သန့်ရှင်းသော ဝိညာဉ်တော်ပေးသော ဗိတစံကိုလည်း လိုအပ်တယ်။ တပည့်တော်ပေးသော ဗိတစံကလည်း လိုအပ်တယ်။ ယေရှုခရစ်တော်ကိုယ်တိုင်ပေးသော ဗိတစံလည်း ရှိသေးတယ်ဆိုတာကို ဒီနေ့ ခွန်အားယူဖို့ ဖြစ်ပါတယ်။ အကါဒိၣ်ကတၢၢ်, တၢ်အကါဒိၣ်ကတၢၢ်အီၤန့ၣ်မ့ၢ်တၢ်မနုၤလဲၣ်, တၢ်စူၢ်တၢ်နာ်လီၤ. အဓိကအချက်ကတော့ ဒီနေ့ ယုံကြည်ခြင်းပဲ ဖြစ်ပါတယ်။ ယုံကြည်ခြင်း မရှိဘူးဆိုရင် ဝိညာဉ်တော်ကလည်း ယနေ့ ခရစ်တော်ထဲကို ကျွန်တော်တို့ ဗိတစံ ပေးလို့ မရပါဘူး။ သန့်ရှင်းသော ဝိညာဉ်တော်ရဲ့ ဗိတစံ ပေးခြင်းကိုလည်း မရဘူးဆိုရင် ဒီနေ့ ကျွန်တော်တို့ရဲ့ နှစ်ခြင်းမင်္ဂလာခံခြင်းဟာ ဘယ်လောက်ပဲ ခံခံ အဘျုးတအိၣ်ဘၣ်, အလကားပဲ. ဘုရားကျောင်း ဘယ်လောက်ပဲတက်တက်, ဘ့ထီၣ်တဘါယွၤကၠိထဲလဲၣ်ထဲလဲၣ်, ပမ့ၢ်အိၣ်ဖးလံာ်စီဆှံထဲလဲၣ်ထဲလဲၣ်, ဘၣ်နာ်က့ဒီးအဘျုးအဖှိၣ်တအိၣ်ဘၣ်. အဃိဒီး သန့်ရှင်းသော ယနေ့ ဝိညာဉ်တော်၌ ဗိတစံ ခံတယ်လို့ ကျွန်တော် ပြောတာ မဟုတ်ဘူး။ သန့်ရှင်းသော ဝိညာဉ်တော်၏ သးတမံၤဃီ ပဒိးဘျၢပသးဆူ နီၣ်တဂၤဃီအပူၤ ဗိတစံ ခံခြင်း ဖြစ်တယ်။ အဃိဒီး တနံၤအံၤ လၢပတၢ်သိၣ်လိနၢ်ယူၤပဖိလံၤပျဲၢ်ဘီၣ်သ့ၣ်တဖၣ်အဖီခိၣ် တနံၤအံၤ ပဘၣ်မၤလီၤတံၢ်က့ၤတၢ်ဝဲအံၤအိၣ်ဝဲလီၤ. ပမ့ၢ်သ့ၣ် ဖိလံၤပျဲၢ်ဘီၣ်သ့ၣ်တဖၣ် မ့ၢ်သ့ၣ်ညါတၢ်ဒ်အံၤ မၤဒီးလၢအဝဲသ့ၣ်အတၢ်မ့ၢ်တၢ်အဖီခိၣ်စ့ၢ်ကီးန့ၣ် အဝဲသ့ၣ်အတၢ်အိၣ်မူ ကသ့ၣ်ညါ အတၢ်မ့ၢ်တၢ်, အီ ယမ့ၢ်ပှၤဘျၢထံခရံာ်ဖိတဂၤမးလဲၣ်. တနံၤအံၤ ယမ့ၢ်ပှၤတဂၤလၢအဘၣ်တၢ်ဒိးဘျၢယၤလၢသးတမံၤဃီ ဒ်တၢကရံၣ်သူးသိၣ်လိပှၤအသိး ပဒိးဘျၢပသးလၢနီၣ်တဂၤဃီလၢခရံာ်အပူၤ, ဒီးဒ်မုၢ်ကလံၤ မးသဲဆၢဒိၣ် ဘၣ်တၢ်ဒိးဘျၢပှၤလၢထံ ခီဖျိလၢ ကစၢ်ယွၤအပှၤဃုထၢ လၢအမ့ၢ်သရၣ်သမါသရၣ်ဒိၣ်သ့ၣ်တဖၣ်, ဒီးပမ့ၢ်ပှၤသ့ၣ်တဖၣ်လၢအဘၣ်တၢ်ဒိးဘျၢပှၤ လၢခရံာ်အပူၤ, တၢ်ဝဲအံၤပမ့ၢ်သ့ၣ်ညါလီၤတံၢ်န့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢအကဲထီၣ်ပှၤမတၤတဖၣ်လဲၣ်. ပကမ့ၢ်ပှၤသ့ၣ်တဖၣ်လၢ တနံၤအံၤအိၣ်မူဃုာ်ဒီးခရံာ် အိၣ်မူဒိးန့ၢ်ဘၣ်တၢ်အိၣ်မူအသီ, တဘျီပမ့မ့ၢ်ပှၤသ့ၣ်တဖၣ်လၢအိၣ်မူ ရှုံးနိမ့်ခြင်းတွေကို ပမ့ၢ်တၢ်အရှုံး ပတၢ်အိၣ်မူတဘျီမ့မ့ၢ်တၢ်အိၣ်မူအရှုံးဘၣ်နာ်က့န့ၣ် တၢ်သ့ၣ်တဖၣ်အံၤ တုၤမ့ၢ်ပဒိးန့ၢ်ဘၣ် တၢ်အိၣ်မူအသီလၢပမၤန့ၢ်ဘၣ် ခီဖျိလၢခရံာ်လံန့ၣ်ဒီး ပတၢ်အိၣ်မူ ပမ့ၢ်ပှၤသ့ၣ်တဖၣ်လၢအမၤနၢၤတၢ် ဒီးတၢ်ဝဲအံၤ မ့ၢ်တၢ်တမံၤလၢအပိာ်ဆီၣ်မနုၤလဲၣ်. တၢ်ဒိးစူၢ်ဒိးဘျၢသးထံ, အဝဲအံၤမ့ၢ်တၢ်လၢအပိာ်ဆီၣ်က့ၤဝဲလီၤ. မ့ၢ်ဂ့ၢ်ဒ်လဲၣ်, ဒ်ခံကရံၣ်သူးအဆၢဒိၣ် 5 အဆၢဖိ 7 စံးဝဲဒၣ်အသိးလီၤ. မၤသးဒ်န့ၣ်ဒီး ပှၤတဂၤဂၤမ့ၢ်အိၣ်လၢခရံာ်ပူၤဒီး မ့ၢ်အမ့ၢ်တၢ်တ့အသိးလီၤ. အဲၣ်ဒိးစံးဝဲဒၣ်လၢ ပမၤနၢၤဃုာ်တၢ်ဒီးခရံာ်လံ, ပမ့ၢ်ပှၤမၤနၢၤတၢ်သ့ၣ်တဖၣ်လံ. အဃိဒီးပကထံၣ်ဘၣ်လၢတၢ်ဒ်အံၤအဖီခိၣ် ဒ်မုၢ်ကီၢ်အံၤစံးအသိးလီၤ. ရွေးချယ်ခြင်း, အိမ်ထောင်ဖက်ကို ရွေးချယ်တယ်. ခီဖျိလၢထံၣ်ဝဲပှၤခရံာ်ဖိမုၣ်တဂၤအံၤ ပှၤဘျၢထံမုၣ်တဂၤအံၤ ဒိၣ်တၢ်ဂ့ၤအဃိဒီး ဟန်ဆောင်ပြီးတော့ နှစ်ခြင်းခံတဲ့လူတွေ များစွာရှိတယ်။ များစွာရှိတယ်။ နာ်က့ဒီး ပထံၣ်ဘၣ်လၢတနီၤနီၤတမ့ၢ်အဟန်ဆောင်ဝဲဘၣ်. ကဲထီၣ်က့ၤဒိဂ့ၤတဲာ်ဘၣ်လၢ ပှၤခရံာ်ဖိသ့ၣ်တဖၣ်အဂီၢ်, ပထံၣ်ဘၣ်ပှၤဒ်န့ၣ်အသိးသ့ၣ်တဖၣ်စ့ၢ်ကီးအိၣ်ဝဲအိၣ်, အဝဲအတၢ်အိၣ်မူအတၢ်သူၣ်လီၤ အတၢ်စူၢ်တၢ်နာ် ဒီးအတၢ်အိၣ်မူအတၢ်ဟူးတၢ်ဂဲၤ အတၢ်ဆ့ၣ်နီၤဆၢထၢၣ်န့ၣ် ဂ့ၤန့ၢ်ဒံး ပှၤလၢအဘၣ်ထွဲဒီးအီၤလၢအမ့ၢ်ပှၤလၢအလီၤစၢၤလီၤသွဲၣ်လၢဘျၢထံခရံာ်ဖိသ့ၣ်တဖၣ် အတၢ်ရ့လိာ်သးဒီးယွၤ အတၢ်သးစဲဘူးလိာ်သးဒီးယွၤ အိၣ်ထီဘိထံၣ်ဘၣ်ကဲထီၣ်တၢ်ဒိဂ့ၤတဲာ်ဘၣ်. မ့မ့ၢ်လၢအန့ၣ်တဂၤဒုး မ့ၢ်အီၤမံ မ့ၢ်အဲၣ်ဒိးလဲၤဒီးလဲၤ မ့ၢ်အဲၣ်ဒိးသးစဲဒီးတစဲဘၣ်. တၢ်ဒ်အသိးသ့ၣ်တဖၣ်စ့ၢ်ကီးပကထံၣ်ဘၣ် လၢပတၢ်အိၣ်မူ လၢပတၢ်လဲၤခီဖျိဒ်အံၤအသိးသ့ၣ်တဖၣ်အဖီခိၣ်စ့ၢ်ကီးလီၤ. အဃိဒီးတနံၤအံၤအဲၣ်ဒိးတဲလၢ ကစၢ်ယွၤဘၣ်အသးလၢ ပကမ့ၢ်ပှၤသ့ၣ်တဖၣ်လဲၣ်. တုၤမ့ၢ်ပကဲထီၣ်ပှၤဒိးစူၢ်ဒိးဘျၢအသးလၢထံဝံၤန့ၣ်ဒီး ပသ့ၣ်ညါလၢပမ့ၢ်ပှၤသ့ၣ်တဖၣ်လၢအဘၣ်ဃးဒီးခရံာ်, ပမ့ၢ်ကစၢ်ယွၤအဖိသ့ၣ်တဖၣ်, တနံၤအံၤ ပမ့ၢ်ကစၢ်ယွၤအပှၤဃုထၢသ့ၣ်တဖၣ် လၢပကဘၣ်ဖံးဘၣ်မၤအတၢ်ဖံးတၢ်မၤ, ဒီးလၢအမဲာ်ညါန့ၣ် ပကဘၣ်ကဲဒိကဲတၢၢ် လၢပှၤလၢပခိၣ်ပဃၢၤသ့ၣ်တဖၣ်အမဲာ်ညါ, ဒီးပကဘၣ်သၣ်ထီၣ်တၤသၣ်လၢအဂ့ၤ, မ့ၢ်ဂ့ၢ်ဒ်လဲၣ် ကစၢ်ယွၤ ဒ်မ့ၢ်ပစူၢ် ခရံာ်ဒ်မ့ၢ်ပစူၢ်က့ၤနာ်က့ၤအီၤဝံၤလံန့ၣ်ဒီး အဝဲတနံၤဟ့ၣ်ပှၤတၢ်စိတၢ်ကမီၤ ဘၣ်ဃးဒီးတနံၤပကဘၣ်လဲၤဒီး သူၣ်သၣ်ထီၣ်အါထီၣ်, ပဘၣ်ဖံးဘၣ်မၤအတၢ်ဖံးတၢ်မၤ, ဒ်သိးဒီးအဝဲအပၢ်အလၤကပီၤကအိၣ်ဖျါထီၣ်အဂီၢ်, တနံၤအဝဲအိၣ်ဒီးအတၢ်မၢလီၤ, အတၢ်မၢလီၤဒိၣ်ကတၢၢ် လၢပကဘၣ်မူပကဘၣ်မၤ, အဃိဒီးတနံၤအံၤလၢပတၢ်မ့ၢ်တၢ်ပှၤ တၢ်ဘျၢထံအံၤအဖီခိၣ် တၢ်ပနီၣ်အခီပညီအံၤအဖီခိၣ်န့ၣ် တနံၤယအဲၣ်ဒိးလၢ ပကမၤလိနၢ်ပၢၢ်က့ၤ တစဲးတမှဲအဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ ဒီးမ့ၢ်တၢ်တဲနၢ်ပၢၢ်က့ၤတစဲးတမှဲ လၢအမ့ၢ်တၢ်တမံၤ တၢ်ဒိးဘျၢန့ၣ် မ့ၢ်တၢ်လၢအဘၣ်ဃးဒီးပာ်ဖျါထီၣ်တၢ်ပနီၣ်လၢအမ့ၢ်တၢ်ဘျၢထံ, တၢ်ဖိတၢ်လံၤတခါခါ ဘၣ်တၢ်ဘျၢလီၤအီၤလၢတၢ်တမံၤမံၤအပူၤ, ဘၣ်တၢ်ဘျၢလီၤအီၤဒ်သိးဒီးသုတဖျါထီၣ်တဂ့ၤအဂီၢ်, ကဘျၢဝဲဒၣ်အဂီၢ်, ဥစ္စာတစ်ခုခုကို ရေထဲမှာ မပေါ်တော့အောင် နှိပ်ခြင်းဖြစ်တယ်။ အဃိဒီးတၢ်တမံၤလၢအမ့ၢ်ဝဲဒၣ် တၢ်ဘျၢအိၣ်ဝဲဒၣ်သၢမံၤ ပဃုဒီးပထံၣ်ဘၣ်အီၤ လၢအမ့ၢ်သးတမံၤဃီ, ပဒိးဘျၢပသးလၢနီၢ်တဂၤဃီအပူၤ, ဒီးခံမံၤတမံၤန့ၣ် တၢ်ဘျၢဘၣ်ဃးဒီး တၢ်ဒိးစူၢ်ဒိးဘျၢထံဘၣ်ဃးဒီး ပှၤလၢအပိာ်ကစၢ်ခရံာ်သ့ၣ်တဖၣ် အတၢ် ခရစ်တော်နောက်လိုက်တဲ့သူတွေပေးတဲ့ ဗိတစၢ် ဝံၤဒီးလၢခံတခါန့ၣ် ဒ်လံာ်မးသဲအဆၢဒိၣ် 3:11 စံးဝဲဒၣ်အသိး, ခရံာ်အတၢ်ဒိးဘျၢပှၤ, အဃိဒီးဒ်ဘျၢတၢ်စီၤယိၤဟၣ် အဝဲတနံၤအံၤ ဒုးသ့ၣ်ညါပှၤ, ပှၤလၢကဟဲလၢယလီၢ်ခံတဂၤန့ၣ် ကဒိးဘျၢပှၤလၢသးစီဆှံ, အဃိဒီးတနံၤအံၤ တၢ်သ့ၣ်တဖၣ်အံၤအဖီခိၣ်န့ၣ် လီၤအိၣ်ဝဲဒၣ်လၢပကဘၣ်သ့ၣ်ညါနၢ်ပၢၢ်အါထီၣ်က့ၤဝဲဒၣ်န့ၣ် မ့ၢ်တၢ်ဟ့ၣ်ခီဟ့ၣ်နီၤက့ၤတဆံးတက့ၢ်န့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပဝဲတဂၤဘၣ်တဂၤ, ဒီးလၢပတၢ်မ့ၢ်တၢ်အဖီခိၣ်, တနံၤအံၤပကဟံးဃာ်ပၢၤဃာ်အီၤ, တနံၤအံၤပှၤလၢအကိးလီၤအသးလၢဘျၢထံခရံာ်ဖိ, ဘျၢထံခရံာ်ဖိ အိၣ်ဝဲဒၣ်အါမးလီၤ. ဘျၢထံခရံာ်ဖိ, ဘျၢထံခရံာ်ဖိအိၣ်အါမးလီၤ. တနံၤအံၤလၢပဘျၢထံခရံာ်ဖိအတၢ်အိၣ်ဖှိၣ်အပူၤန့ၣ်, တၢ်ဟဲကွဲန့ၢ်လွဲန့ၢ်ပှၤသ့ၣ်တဖၣ် အိၣ်ဝဲအါမးလီၤ. လွဲမှားသောဩဝါဒကို ဒီနေ့လူတွေက နှစ်သက်ကြတယ်။ အဃိဒီးတနံၤအံၤပဘၣ်ပာ်သူၣ်ပာ်သး, ကဘၣ်လဲၤဆူပှၤလၢတသ့ၣ်ညါခရံာ်သ့ၣ်တဖၣ်အအိၣ်, ဘၣ်နၤအံၤတလဲၤအီၤဘၣ်, ဟဲနုာ်လီၤမုာ်ဒၣ်လၢ ဘျၢထံခရံာ်ဖိတၢ်အိၣ်ဖှိၣ်သ့ၣ်တဖၣ်အပူၤ, တၢ်ဝဲအံၤန့ၣ်ပကထံၣ်ဘၣ်. အဃိဒီးလၢပတၢ်မ့ၢ်တၢ်အဖီခိၣ်န့ၣ် တဘျီနီၤ တၢ်သိၣ်တၢ်သီလၢအကမၣ်သ့ၣ်တဖၣ် တနံၤအံၤ ပသဘောကျ ပနှစ်သက် အိၣ်ဝဲဒၣ်အသိးန့ၣ်, လၢပတၢ်အိၣ်သ့ၣ်တဖၣ်အဖီခိၣ်န့ၣ် ပကထံၣ်ဘၣ်လၢတၢ်မနုၤလဲၣ်. လၢတၢ်မၤသးလၢမုၢ်မဆါတနံၤအံၤ, ခီဖျိလၢ ကိုယ်ကျင့်တရားပျက်စီးခြင်းအားဖြင့်သော်လည်းကောင်း၊ လောကအရာများကို နှစ်သက်တပ်မက်ခြင်းသော်လည်းကောင်း ဒိၣ်တၢ်တက့ၢ်. တနံၤအံၤ ပှၤလၢအကမၤလီၤဖးတၢ်အိၣ်ဖှိၣ် တနံၤအံၤအိၣ်ဝဲဒၣ်အါမးလီၤ. အဝဲသ့ၣ်မၤဝဲတၢ်အဖီခိၣ်စ့ၢ်ကီးန့ၣ် ရည်ရွယ်ချက်ရှိရှိနဲ့ သူတို့လုပ်ဆောင်တာကို တွေ့ရတယ်။ အဃိဒီးတနံၤအံၤ လၢပတၢ်အိၣ်ဖှိၣ် လၢပတၢ်မ့ၢ်တၢ်ဘျၢထံခရံာ်ဖိတဂၤ တၢ်မ့ၢ်တၢ်အသိးန့ၣ် တနံၤအံၤ ပကအိၣ်မူအဂ့ၤကတၢၢ်, ဒီးလၢယွၤလၤကပီၤကအိၣ်ဖျါထီၣ်ဝဲအဂီၢ်န့ၣ် တနံၤအံၤပကကျဲးစၢး, ဒီးတနံၤအံၤ ပကအုၣ်ပသးလၢကစၢ်ယွၤအဂီၢ် ဒ်သိးဒီးလၤကပီၤကအိၣ်ဖျါထီၣ်အဂီၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤပသရၣ်ဒိၣ်မး လၢဟံးန့ၢ်ပှၤတၢ်ဆၢကတီၢ် လၢမုၢ်ထူၣ်အဆၢကတီၢ်ဒ်အံၤန့ၣ်လီၤ. အခဲအံၤ ပကလဲၤကဒီးလၢတၢ်ထုကဖၣ်အသီကဒီးတပတီၢ် လၢကမ့ၢ်ဝဲဒၣ်ပိာ်မုၣ်ကရၢ ဒီးတဘျီဃီဃုာ်ဒီးခးတၢ်န့ၣ်လီၤ. ပိာ်မုၣ်ကရၢ ဒီးပအိၣ်ဒီးပိာ်မုၣ်ပိာ်မၢၤသ့ၣ်တဖၣ်, မိၢ်သ့ၣ်တဖၣ် လၢအိၣ်လၢတၢ်လီၢ်အါပူၤအါတီၤ လီၤဆီဒၣ်တၢ် ဆၢကတီၢ်ခဲအံၤ ဟ့ၣ်ဒုးဃီထၢတနီၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဃိန့ၣ်ဒီး မိၢ်သ့ၣ်တဖၣ်ဘၣ်အိၣ်ဒီးတၢ်ကိၢ်တၢ်ဂီၤ ပကသ့ၣ်နီၣ်ဘၣ်က့ၤအဝဲသ့ၣ်တဖၣ်လၢတၢ်ထုကဖၣ် ဒီးပကသ့ၣ်နီၣ်ဘၣ်က့ၤစ့ၢ်ကီးဒ်ဖိဒံဖိသၣ်သ့ၣ်တဖၣ် လၢတၢ်ဖံးလိမၤဒိးအဆၢကတီၢ် ကအိၣ်ဒီးတၢ်အိၣ်ဆူၣ်အိၣ်ချ့တကးဒံးဘၣ် လၢတၢ်လီၢ်တနီၤနီၤန့ၣ်ဒီး ဖိဒံဖိသၣ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲတၢ်ဃ့ၢ်မှံဟးဖျိး အဃိန့ၣ်ဒီး ပကသ့ၣ်နီၣ်ဘၣ်က့ၤအဝဲသ့ၣ်တဖၣ်လၢတၢ်ထုကဖၣ် လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ပှၤလၢကဆှၢပှၤလၢတၢ်ထုကဖၣ်န့ၣ် ပဃ့ကညးဘၣ်ဝဲဒၣ်ပသရၣ်မုၣ်ကဲဘျုးဖီ အဝဲနီၢ်ကစၢ်ဒၣ်ဝဲ ကဆှၢပှၤလၢတၢ်ထုကဖၣ်လၢ ဝဲၤကျိၤခံခါအံၤ ပိာ်မုၣ်ကရၢ ဒီးခးတၢ် ခံတၢ်ဂ့ၢ်ခံခါအံၤအဖီခိၣ် အဝဲနီၢ်ကစၢ်ဒၣ်ဝဲကဘါထုကဖၣ် ကဆှၢပှၤလၢတၢ်ထုကဖၣ် အဃိန့ၣ်ဒီးခဲအံၤ ပကလဲၤလၢတၢ်ထုကဖၣ်တဆၢအံၤ ဒီးပဟ့ၣ်လီၤက့ၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. ထုကဖၣ်တၢ်လၢတၢ်သးတဖျၢၣ်ဃီ, အိၣ်လၢမူခိၣ်ပၢ်သးဘိစီဆှံယွၤကစၢ်ဧၢ, မ်နမံၤဘၣ်တၢ်ပာ်လၤပာ်ကပီၤစိၤစိၤဃၣ်န့ၣ်တက့ၢ်. ပၢ်ဧၢ, စံးဘျုးစံးဖှိၣ်ဘၣ်ကစၢ်ဒိၣ်မးလၢနဆိၣ်ဂ့ၤပှၤ လၢပတၢ်အိၣ်တၢ်ဆိးအလီၢ် မ့ၢ်တၢ်လၢတဘၣ်လီၢ်ဘၣ်စး, ဒီးပဘၣ်အိၣ်ဒီးတၢ်ကိၢ်တၢ်ဂီၤ, တၢ်ဘၣ်ယိၣ်ဘၣ်ဘှီ, ဒီးတၢ်အိၣ်သးတမုာ်တခုၣ်ဘၣ်ဆၣ်သနာ်က့န့ၣ်, နစိာ်ဆှၢပှၤတသီဘၣ်တသီ, ပဝဲသ့ၣ်တဖၣ်အပူၤမူဘၣ်ပဝဲပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိဒီးတၢ်ဘျုးဒိၣ်မးန့ၣ်လီၤ. ဒီးဒ်န့ၣ်အသိး, ပမ့ၢ်ကစၢ်အဖိ, ကစၢ်လၢအမူဝဲတဂၤ, လၢဟ့ၣ်ပှၤတၢ်အုၣ်က့ၤခီၣ်က့ၤတဂၤအဖိ, ဒီးပဘူၣ်ထီၣ်ဘါထီၣ်ဘၣ်နၤလၢတၢ်သဘျ့ဒံးအဃိဒီးပစံးဘျုးဘၣ်ကစၢ်, ဒီးဒ်န့ၣ်အသိးပၢ်ဧၢ, အဘူးကတၢၢ်ခဲအံၤန့ၣ်လီၤ. ပအိၣ်ဒီးတၢ်ခွဲးတၢ်ယာ်လၢတန့ၢ်မုၢ်အတၢ်အိၣ်ပူၤ, ပအိၣ်ဒီးတၢ်ဒုးတၢ်အီၣ်, တၢ်ထုကဖၣ်, ဒီးဒ်န့ၣ်အသိး တၢ်မၤလိကစၢ်အကလုၢ်ကထါ, တၢ်သ့ၣ်တဖၣ်အံၤ စးထီၣ်လၢဂီၤ ယဲၢ်နၣ်ရံၣ်ဆၢကတီၢ်, ဒီးတကတီၢ်ဘၣ်တကတီၢ် နစိာ်ဆှၢပှၤ, နၢ်ဟူဘၣ်ကစၢ်အကလုၢ်ကထါ, တၢ်မ့ၢ်တၢ်တီသ့ၣ်တဖၣ်, တၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်, တၢ်ဒုးသ့ၣ်နီၣ်ထီၣ်လီၤက့ၤပသးသ့ၣ်တဖၣ်အံၤပၢ်ဧၢ, ပစံးဘျုးစံးဖှိၣ်ဘၣ်ကစၢ် လၢပဒိးန့ၢ်ဘၣ်တၢ်ခွဲးတၢ်ယာ်လီၤလီၤဆီဆီဒံးအဃိ, ဒီးဒ်န့ၣ်အသိးန့ၣ်လီၤ. လၢပတၢ်ဒိးန့ၢ်ဘၣ် ပဟံးန့ၢ်ဘၣ် ပဝဲလၢဟဲဒီးဘၣ်ထွဲ ရ့လိာ်မုာ်လိာ်သး မုၢ်သကိးဘါသကိးတၢ်တဂၤဘၣ်တဂၤ, ဒီးဟံးန့ၢ်သးတၢ်ဂံၢ်တၢ်ဘါတဂၤဘၣ်တဂၤစ့ၢ်ကီး, ပၢ်ဧၢ, ဆိၣ်ဂ့ၤသးကညီၤဘၣ်ပှၤ, ဟ့ၣ်ပှၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးခံမံၤခံကထြၢလၢာ်, တၢ်လၢပဒိးန့ၢ်နၢ်ဟူဝဲခဲလၢာ်သ့ၣ်တဖၣ်အံၤန့ၣ် ပကမၤလိအါထီၣ်အီၤလၢပတၢ်အိၣ်မူအပူၤ, ပကစိာ်မူဆိၣ်ဂ့ၤအီၤ, ဒီးပကသ့မ့ၢ်ဖိသ့ၣ်တဖၣ်လၢ အိၣ်မူပာ်ဖျါယွၤအလၤကပီၤ, အိၣ်မူစံးဘျုးစံးထီၣ်ပတြၢၤကစၢ် လၢပတၢ်အိၣ်မူအပူၤတဂၤဘၣ်တဂၤစုာ်စုာ်ဒ်န့ၣ်တက့ၢ်. ဒီးလၢဆၢကတီၢ်နၣ်ရံၣ်ခဲအံၤစ့ၢ်ကီး နီၢ်ကစၢ်ဒၣ်ယဲ ကဘၣ်ဃ့ဒီးတၢ်ဆူ ဘၣ်ထွဲဒီးပိာ်မုၣ်ကရၢ ဒီးပဝဲခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤသ့ၣ်တဖၣ်အဂီၢ်န့ၣ်လီၤ. ကစၢ်ကွၢ်ပာ်ကွံာ်တၢ်ဂံၢ်စၢ်ဘါစၢ် တကြၢးတဘၣ်လၢအတြီဘၣ်နတၢ်ဆိၣ်ဂ့ၤကျဲခဲလၢာ်, ဒီးတူၢ်လိာ်ဘၣ်ဒံးတၢ်စံးဘျုးနၤဆိၣ်ဂ့ၤဆိၣ်ဝါဘၣ်ဒံး ပတၢ်ဃ့ထီၣ်ဆူနအိၣ်ဒံးန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤသးကညီၤဘၣ် ပဝဲဝဲၤကျိၤလၢမ့ၢ်ဒၣ်ပိာ်မုၣ်ကရၢဝဲၤကျိၤအံၤစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ် မူဒံးမၤဘၣ်ဒံးနတၢ်သးခုကစီၣ်တၢ်ဖံးတၢ်မၤ, ဒီးစးထီၣ်လၢ ပဝဲခဝ့ၡၢၣ်ခိၣ်နၢ်သ့ၣ်တဖၣ် လၢဘၣ်ထွဲဒီးပိာ်မုၣ်ပိာ်မၢၤဝဲၤကျိၤ စးထီၣ်လၢ နဲၣ်တၢ်မ့ၢ်ဂ့ၤ ကရၢခိၣ်မ့ၢ်ဂ့ၤ ဒီးဝဲမၤသကိးတၢ်တဂၤဘၣ်တဂၤ, ကစၢ်ဆိၣ်ဂ့ၤဆိၣ်ဝါဘၣ်ဟ့ၣ်တၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်လၢပှဲၤလၢတၢ်လုၢ်ဒိၣ်ထီၣ် ကစၢ်တၢ်ဖံးတၢ်မၤလၢဝဲၤကျိၤတခါအံၤအပူၤ, ပှၤလၢအဖံးတၢ်မၤတၢ်တဂၤဘၣ်တဂၤ ကမ့ၢ်ပှၤသ့ၣ်တဖၣ်လၢပာ်စီဆှံဒီးသးဟံးန့ၢ်တၢ်နဲၣ်ကျဲလၢကစၢ်အအိၣ်, ဒီးတၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ဒူပူၤဖျဲးလၢတၢ်ကီတၢ်ခဲတၢ်မၤတံာ်တာ်အကလုာ်ကလုာ်မျိုးမျိုး, ဒီးကဂုၤထီၣ်ပသီထီၣ်ဘၣ်ဝဲဒံး, ကဒုးဒိၣ်ထီၣ်ဘၣ်ပိာ်မုၣ်ပိာ်မၢၤသ့ၣ်တဖၣ် လၢတၢ်အိၣ်မူဆူမဲာ်ညါခီ, ဒီးကမ့ၢ်ပိာ်မုၣ်ပိာ်မၢၤသ့ၣ်တဖၣ်လၢ အိၣ်မူပာ်ဖျါယွၤအလၤကပီၤဒ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, ပဝဲပတၢ်အိၣ်ဖှိၣ်အပူၤစ့ၢ်ကီး ပအိၣ်ဒီးပိာ်မုၣ်ပိာ်မၢၤဝဲၤကျိၤ, ဒီးဝဲၤကျိၤခိၣ် ပိာ်မုၣ်ကရၢခိၣ်ဒ်အမ့ၢ်ဝဲဒၣ် ပမၤဟဲဆၢနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. ကစၢ်ကဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ လၢနီၢ်ခိနီၢ်သး, ဒီးပသ့ၣ်ညါဘၣ်လၢ မ့ၢ်ဖိမုၣ်တဂၤလၢ ပာ်စီဆှံထီၣ်အသး, ဒီးမၤတၢ်သးခုကစီၣ်တၢ်ဖံးတၢ်မၤ လ့ၤတူလ့ၤတီၤ ပာ်စီဆှံထီၣ်အသး, အဃိဒီးပၢ်ဧၢ, ဆိၣ်ဂ့ၤသးကညီၤဘၣ်အီၤ လၢကစၢ်တၢ်ဖံးတၢ်မၤအပူၤ ကအိၣ်ဒီးတၢ်သူၣ်မံသးမုာ် တၢ်သူၣ်ခုသးခု, ဒီးကစၢ်ဒုးကူၣ်သ့ဖးဘၣ်အီၤ, ဟ့ၣ်ဂံၢ်ဟ့ၣ်ဘါဘၣ်ဒံးအီၤလၢ ကမၤဘၣ်ဒံးတၢ်သးခုကစီၣ်တၢ်ဖံးတၢ်မၤဆူမဲာ်ညါခီအပူၤဒ်န့ၣ်တက့ၢ်. ဒီးဆိၣ်ဂ့ၤဘၣ်ဝဲဟံၣ်ဖိဃီဖိဒူၣ်ဖိထၢဖိ ကအိၣ်ဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ, ကအိၣ်ဒီးတၢ်အဲၣ်တၢ်ကွံ ကမ့ၢ်ခရံာ်ဖိဟံၣ်မုၣ်ဃီပၢၤ, ဒီးဒ်န့ၣ်အသိးပသ့ၣ်ညါဘၣ် ပတံၤဒိၣ်နီၢ်ကစၢ်ဒၣ်ဝဲ, အဝဲလၢ ဒ်အမ့ၢ်ဟံၣ်ခိၣ်တဂၤ တၢ်လုၢ်အီၣ်သးသမူနီၢ်ခိအဂီၢ်စ့ၢ်ကီး အိၣ်ဒီးတၢ်ဖံးတၢ်မၤသ့ၣ်တဖၣ် ဘၣ်လဲၤဖံးလဲၤမၤတၢ် လၢတၢ်ဖံးလီၤမၤလီၤ လၢသ့ပှၤကဆှီကျါစ့ၢ်ကီးန့ၣ်လီၤ. ကစၢ်ကဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးတၢ်ဖံးတၢ်မၤသ့ၣ်တဖၣ်အံၤစ့ၢ်ကီး ကဒုးပူၤဖျဲးလၢတၢ်ကီတၢ်ခဲ တၢ်မၤတံာ်တာ်အကလုာ်ကလုာ်မျိုးမျိုး, ကအိၣ်ဒီးပှၤဖံးသကိးမၤသကိးတၢ်လၢတီဒီးအီၤ, သူၣ်အိၣ်သးအိၣ်အီၤ မၤသကိးဘၣ်တၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးကဒိးန့ၢ်ဘၣ်တၢ်ဘူးတၢ်လဲ ဘၣ်ဆၢဘၣ်ကတီၢ်, ဒီးပှၤလၢဘၣ်ထွဲဒီးလၢဘၣ်ဖံးဘၣ်မၤတၢ်ခဲလၢာ်စ့ၢ်ကီး ကမ့ၢ်တၢ်ဘၣ်ထွဲလၢအမုာ်ဒ်ကသ့အဂီၢ် ဆိၣ်ဂ့ၤသးကညီၤဘၣ်အီၤ, ဒီးအဟံၣ်ဖိဃီဖိဒူၣ်ဖိထၢဖိ ပှၤလၢအဘၣ်ထွဲဒီးဒီပုၢ်ဒီဝဲၢ်တဂၤဘၣ်တဂၤ လီၤဘူးလီၤယံၤခဲလၢာ်စ့ၢ်ကီး ကစၢ်ကဆိၣ်ဂ့ၤဆိၣ်ဝါဘၣ်အီၤဒ်န့ၣ်တက့ၢ်. ဒီးဒ်န့ၣ်အသိးပသ့ၣ်ညါဘၣ် ပ ပိာ်မုၣ်ကရၢ နဲၣ်ရွဲၣ်ဒ်အမ့ၢ်ဝဲဒၣ် ပသရၣ်မုၣ်မူလ့စ့ၢ်ကီးန့ၣ်လီၤ. ကစၢ်ကဟ့ၣ်ဒံးအီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ မူဒံး ပှဲၤဒီးတၢ်သ့ၣ်ညါနၢ်ပၢၢ်လၢပှဲၤလၢနတၢ်သးခုကစီၣ်အတၢ်ဖံးတၢ်မၤ, ဒီးအဝဲဟံၣ်ဖိဃီဖိဒူၣ်ဖိထၢဖိစ့ၢ်ကီး ကစၢ်ဆိၣ်ဂ့ၤဆိၣ်ဝါဘၣ်ဃုာ်ဒီးပသရၣ်ဟ့ၣ်သါ လၢနတၢ်သးခုကစီၣ်အတၢ်ဖံးတၢ်မၤအပူၤ အိၣ်ဒီးအီၤလဲၤဃုာ်တၢ်ဒီးအီၤ, ဒီးအိၣ်ဒီးဖိမုၣ်ဖိ ဒီးဖိခွါဖိခံဂၤစ့ၢ်ကီး ကအိၣ်ဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ နုာ်လိၤနၢ်လိၤသူၣ်ဆါသးဆး, ဒီးကမ့ၢ်ဖိလုၢ်ဒိၣ်ပှ့ၤဒိၣ် လၢတၢ်အိၣ်မူတၢ်ဒိၣ်ထီၣ်ဒ်ကသ့ဂီၤဆိၣ်ဂ့ၤသးကညီၤဘၣ်, ဒီးပှၤလၢအဘၣ်ထွဲဒီးမိၢ်ပၢ်ခံခီယာ်ဘး ဒီပုၢ်ဒီဝဲၢ်ခံခီယာ်ဘးစ့ၢ်ကီး ကစၢ်ဆိၣ်ဂ့ၤဆိၣ်ဝါဘၣ် လဲၤဃုာ်တၢ်ဒီးအီၤဒ်န့ၣ်တက့ၢ်. ဒီးဒ်န့ၣ်အသိးပသ့ၣ်ညါဘၣ် ကရၢခိၣ်စၢၤလၢအမ့ၢ်ဒၣ် မၤထံဆၢစ့ၢ်ကီးန့ၣ်လီၤ. ကစၢ်ကဟ့ၣ်ဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ တၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်လၢပှဲၤ, ဒီးကမ့ၢ်ဖိတဂၤလၢ ပာ်စီဆှံထီၣ်သး ဟံးန့ၢ်တၢ်နဲၣ်ကျဲလၢကစၢ်အိၣ်ဒီးကမၤဘၣ်ဒ်နတၢ်သးခုကစီၣ်တၢ်ဖံးတၢ်မၤဒ်ကသ့ဂီၤဆိၣ်ဂ့ၤဘၣ်တက့ၢ်. ဒီးပိာ်မုၣ်ပတၢ်အိၣ်ဖှိၣ် ပိာ်မုၣ်ဝဲၤကျိၤ ပှၤပၢၤစ့ဒ်အမ့ၢ်မၤအံၣ်ဆူၣ်စ့ၢ်ကီးန့ၣ်လီၤ. အဝဲဒုးပသ့ၣ်ညါဘၣ်လၢအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ် တဆံတက့ၢ်စ့ၢ်ကီးဒ်န့ၣ်လီၤ. ကစၢ်ဆိၣ်ဂ့ၤဘၣ်အီၤ, ကစၢ်ဟ့ၣ်ဒံးအီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ ကသံၣ်ဖီၣ်ကသီဖီၣ်လၢ ဖှူဝဲဆဲးဝဲအီဝဲ ခဲလၢာ်သ့ၣ်တဖၣ်အံၤန့ၣ် ကဘၣ်လီၢ်ဘၣ်စး ဘၣ်ဘျီးဘၣ်ဒါ တနံၤဘၣ်တနံၤတၢ်လဲၤက့ၤဖံးမၤအပူၤစ့ၢ်ကီး ကဲထီၣ်တၢ်ဂံၢ်တၢ်ဘါလၢအဝဲအဂီၢ်, ဒီးကအိၣ်ဆူၣ်အိၣ်ချ့အိၣ်ဂံၢ်ဘါမးဒ်ကမၤဘၣ်ဒ်နတၢ်သးခုကစီၣ်တၢ်ဖံးတၢ်မၤ, ဒီးပသ့ၣ်ညါဘၣ်လၢမ့ၢ်မိၢ်တဂၤလၢထီဘိ ရၤလီၤတၢ်ထုကဖၣ်လၢဖိလံၤသ့ၣ်တဖၣ်အဂီၢ်မ့ၢ်ဂ့ၤ, ပှၤလၢအဘၣ်ထွဲဒီးမ့ၢ်ဂ့ၤ လၢတၢ်အိၣ်ဖှိၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ကစၢ်ဟ့ၣ်ဂံၢ်ဟ့ၣ်ဘါမၤအီၤဒ် မူဒံးမၤဘၣ်ဒ်နတၢ်သးခုကစီၣ်တၢ်ဖံးတၢ်မၤ အိၣ်ဘၣ်ဒီးတၢ်သူၣ်မံသးမုာ် တၢ်သူၣ်ခုသးခုစ့ၢ်ကီးဒ်န့ၣ်တက့ၢ်. ဒီးပၢ်ဧၢ, ပသ့ၣ်ညါဘၣ် ပတၢ်အိၣ်ဖှိၣ်ပူၤအိၣ်ဒီးကရူၢ်သ့ၣ်တဖၣ်န့ၣ်လီၤ. ဒီးအိၣ်ဒီးကရူၢ်ခိၣ်နၢ်သ့ၣ်တဖၣ် လၢမၤသကိးတၢ်စ့ၢ်ကီးန့ၣ်လီၤ. အိၣ်ဒီးတၢ်သးတဖျၢၣ်ဃီ ကမၤသကိးတၢ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်နၢ်ပၢၢ်လိာ်သး လၢဝဲၤကျိၤတၢ်ဖံးတၢ်မၤ တခါဘၣ်တခါအပူၤဒ်န့ၣ်တက့ၢ်. ဒီးဒ်န့ၣ်အသိး ပဆၢဂ့ၤဆၢဝါဘၣ် ပိာ်မုၣ်ပိာ်မၢၤခဲလၢာ်သ့ၣ်တဖၣ်စ့ၢ်ကီးန့ၣ်လီၤ. သုတမ့ၢ်ပှၤလၢတ့ၢ်စၢ်လီၤအဂံၢ်ဘါတဂ့ၤ, လၢအိၣ်တၢ်ဆိးတၢ်လီၢ် တၢ်အိၣ်မူအပူၤစ့ၢ်ကီး ကဲထီၣ်တၢ်ကပီၤလၢပှၤခိၣ်ပှၤဃၢၤအဂီၢ် ဒ်ကသ့ဂီၤဆိၣ်ဂ့ၤသးကညီၤဘၣ်တက့ၢ်. မိၢ်သးပှၢ်သ့ၣ်တဖၣ် ဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးတနီၤမ့ၢ်ဒ်မိၢ်သးစၢ် ဒီးမ့ၢ်ဒ်မိၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ကမ့ၢ်မိၢ်လုၢ်ဒိၣ်ပှ့ၤဒိၣ်လၢ ဝၤအဂီၢ် လၢဖိသ့ၣ်တဖၣ်အဂီၢ် ဟ့ၣ်အီၤတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်လၢတၢ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ် ဒ်ကသ့ဂီၤဆိၣ်ဂ့ၤဘၣ်တက့ၢ်. ဒီးဒ်န့ၣ်အသိးပသ့ၣ်ညါဘၣ် ဒ်ပဖိမုၣ်ဖိမၢၤသ့ၣ်တဖၣ် ဖိမုၣ်သးစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ်အီၤသ့ၣ်တဂၤဘၣ်တဂၤ ကအိၣ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ကမ့ၢ်ဖိသ့ၣ်တဖၣ်လၢ ပာ်ဒိၣ်ကစၢ်လၢတၢ်အိၣ်မူအပူၤ လဲၤတၢ်လၢကစၢ်အဂံၢ်ဘါ, ဒီးတနီၤဒုဒီးကမ့ၢ်ပှၤလၢအမၤလိတၢ်လီၤ. ဆိၣ်ဂ့ၤသးကညီၤဘၣ်အီၤ, တၢ်မၤလၢအတူၢ်ဝဲသ့ၣ်တဖၣ် အဝဲသ့ၣ်ကဂုာ်ကျဲးစၢးဝဲဒၣ်, ဒီးကအိၣ်ဒီးတၢ်သူၣ်စူၤသးစူၤ တၢ်သးစၢၢ်ဆၢလၢတၢ်မၤလိမၤဒိးသ့ၣ်တဖၣ်, ဒီးကမ့ၢ်ဖိမုၣ်ကူၣ်ဘၣ်ကူၣ်သ့ ဒ်ကသ့အဂီၢ်ပၢ်ဧၢ, ဆိၣ်ဂ့ၤသးကညီၤဘၣ်. ဒီးဒ်န့ၣ်အသိးတနီၤဒုဒီးဘၣ်အိၣ်ဟးဖံးဟးမၤတၢ်လၢ ထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤသ့ၣ်တဖၣ်အပူၤစ့ၢ်ကီးန့ၣ်လီၤ. ပၢ်ဧၢ, ဆိၣ်ဂ့ၤသးကညီၤဘၣ်အဝဲသ့ၣ်, မ့ၢ်အိၣ်ယံာ်ဒီးဟံၣ်ဃီသနာ်က့န့ၣ် ကမ့ၢ်ပှၤသ့ၣ်တဖၣ်လၢ သူၣ်ဘၣ်သးဆူကစၢ်အအိၣ်, ဒီးကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤက့ၤအသးလၢကစၢ်အိၣ်ဘူးဒီးထီဘိဒီး ကပာ်ဂံၢ်ပာ်ဘါကစၢ်, ဒုးပူၤဖျဲးအီၤလၢတၢ်ကီတၢ်ခဲ တၢ်မၤတံာ်တာ်အကလုာ်ကလုာ်မျိုးမျိုး, တၢ်ဖံးတၢ်မၤလၢကစၢ်လၢအဘၣ်ထွဲဒီးခဲလၢာ်သ့ၣ်တဖၣ်စ့ၢ်ကီး ကမ့ၢ်တၢ်ဘၣ်ထွဲလၢအမုာ်, ဒီးပၢ်ဧၢ, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဝဲဒ်ကိးဂၤဒဲးကသ့အဂီၢ် မ့ၢ်ပတၢ်ဆၢဂ့ၤဆၢဝါ ဘၣ်ပဖိမုၣ်သူၣ်ဘီၣ်သးစၢ်သ့ၣ်တဖၣ်လၢဟးဖံးဟးမၤတၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ် ပပိာ်မုၣ်ဝဲၤကျိၤ အတၢ်ဖံးတၢ်မၤသ့ၣ်တဖၣ် ကလဲၤဒံးအသးဂ့ၤဂ့ၤဘၣ်ဘၣ်, တၢ်ဘူၣ်တၢ်ဘါဆၢကတီၢ်သ့ၣ်တဖၣ်အံၤစ့ၢ်ကီး ကလဲၤအသးဂ့ၤဂ့ၤဘၣ်ဘၣ်ဒ် ကစၢ်ကစိာ်ဆှၢဒံး ဒီး ကမ့ၢ်တၢ်အိၣ်ဖှိၣ်စုဒုၣ်စုတီၤ ကမ့ၢ်တၢ်မၤလၤမၤကပီၤဘၣ်ဒ်ကစၢ်ကသ့အဂီၢ် ဆိၣ်ဂ့ၤသးကညီၤဘၣ်တက့ၢ်. ဒီးဒ်န့ၣ်အသိးန့ၣ်လီၤ ပၢ်ဧၢ, သးအိၣ်ဃ့ဒီးတၢ်ဆူခးတၢ် ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤစ့ၢ်ကီးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီး စးထီၣ်လၢ ခွ့ၡၢၣ်ခိၣ်နၢ်သ့ၣ်တဖၣ်တဂၤဘၣ်တဂၤစ့ၢ်ကီးန့ၣ်လီၤ. လၢတၢ်ဖံးတၢ်မၤအပူၤစ့ၢ်ကီး ကစၢ်ဒုးကူၣ်သ့ဖးဘၣ်အီၤ ဒုးနၢ်ပၢၢ်အီၤ ဒီးကဟံးန့ၢ်တၢ်နဲၣ်ကျဲလၢကစၢ်အအိၣ်, ဒီးဒ်န့ၣ်အသိး တၢ်ဘၣ်ထွဲလၢ ခွ့ၡၢၣ် ဒီးလၢကရူၢ်မ့ၢ်ဂ့ၤ ဒီးလၢ တၢ်အိၣ်ဖှိၣ်မ့ၢ်ဂ့ၤ, ဒီးဒ်န့ၣ်အသိးကအိၣ်စ့ၢ်ကီးလၢတၢ်မၢလီၤသ့ၣ်တဖၣ်အံၤအပူၤစ့ၢ်ကီးန့ၣ်လီၤ. တၢ်ဘၣ်ထွဲတူၢ်လိာ်သးကမ့ၢ်တၢ်လၢအမုာ်ဝဲဒၣ်, ဒီးတၢ်ဘၣ်ထွဲတူၢ်လိာ်သးကမ့ၢ်တၢ်လၢအဂ့ၤဝဲဒၣ်, ဒီးဝဲၤကျိၤတၢ်ဖံးတၢ်မၤအံၤစ့ၢ်ကီး ကဂုာ်ထီၣ်ပသီထီၣ်ဘၣ်ဝဲဒံးကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်တက့ၢ်. ဒီးပၢ်ဧၢ, လၢပတၢ်အိၣ်ဖှိၣ်အပူၤစ့ၢ်ကီး ပသ့ၣ်ညါဘၣ် ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤအံၤ အိၣ်ဒီးတၢ်သိၣ်လိမၤယူၤသ့ၣ်တဖၣ် တီၤတတီၤဘၣ်တတီၤစ့ၢ်ကီးန့ၣ်လီၤ. စးထီၣ်လၢ တၢ်အိၣ်ဖှိၣ် ပိာ်ခွါသ့ၣ်တဖၣ် အိၣ်ဒီးတၢ်မၤလိကစၢ်အကလုၢ်ကထါစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ် သရၣ်ဒိၣ်မ့ၢ်ဂ့ၤ, ဒီးဒ်န့ၣ်အသိး သရၣ်သ့ၣ်တဖၣ်လၢအမၤသကိးတၢ် သရၣ်စၣ်ဆံၣ်မ့ၢ်ဂ့ၤ, ဒီးဒ်န့ၣ်အသိးပသရၣ်ကျိာ်မ့ၢ်ဂ့ၤ, ဒီးဒ်န့ၣ်အသိးပသရၣ်ဟ့ၣ်သါမ့ၢ်ဂ့ၤ လၢတၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဒီးသရၣ်သမါသမုၢ်သ့ၣ်တဖၣ်လၢဟဲဒီးမၤတံၤမၤသကိး ခဲလၢာ်သ့ၣ်တဖၣ်တဂၤဘၣ်တဂၤစ့ၢ်ကီး ကစၢ်ကဟ့ၣ်အီၤတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်လၢအဟဲလၢကစၢ်အအိၣ်, ဒီးလၢတၢ်ဟ့ၣ်ခီဟ့ၣ်နီၤအပူၤစ့ၢ်ကီး ကမ့ၢ်တၢ်ဟဲသးခီဖျိကစၢ်, ကစၢ်ဒုးစံးဒုးကတိၤအီၤ, ဒီးပှၤလၢအဟဲဒီးမၤလိသကိးကစၢ်အကလုၢ်ကထါ ပၢ်သးစၢ်ပၢ်သးပှၢ်သ့ၣ်တဖၣ်ခဲလၢာ်စ့ၢ်ကီး ကဟံးန့ၢ်ဘၣ်ဝဲဒၣ် ကစၢ်အကလုၢ်ကထါ ဒီးကဒိးန့ၢ်ဘၣ်သးအတၢ်ဂံၢ်တၢ်ဘါ လၢအဝဲသ့ၣ်အတၢ်အိၣ်မူပူၤတဂၤဘၣ်တဂၤဒီး ကမ့ၢ်စ့ၢ်ကီးပၢ်လုၢ်ဒိၣ်ပှ့ၤဒိၣ် ဒီးကမ့ၢ်စ့ၢ်ကီး ပိာ်ခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢတၢ်အိၣ်မူပူၤ ဒီးကသ့အိၣ်မူမၤလၤမၤကပီၤဘၣ်ဒံးကစၢ်တဂၤဘၣ်တဂၤဒ်န့ၣ်တက့ၢ်. ဒီးဒ်န့ၣ်အသိးပအိၣ်ဒီးသးစၢ် သးစၢ်သ့ၣ်တဖၣ် တၢ်မၤလိကစၢ်အကလုၢ်ကထါစ့ၢ်ကီးန့ၣ်လီၤ. ပသရၣ်ဟ့ၣ်သါမ့ၢ်ဂ့ၤ, ဒီးပှၤသရၣ်သမါလၢအဂုၤအဂၤလၢဟဲဒီးဟ့ၣ်ခီဟ့ၣ်နီၤ မၤသကိးတၢ်တဂၤဘၣ်တဂၤစ့ၢ်ကီး ကစၢ်ဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်, ဟ့ၣ်အီၤတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်လၢပှဲၤ လၢအဟဲလၢကစၢ်အအိၣ်လၢတၢ်ဟ့ၣ်ခီဟ့ၣ်နီၤတဘျီဘၣ်တဘျီအပူၤ ဒ်န့ၣ်တက့ၢ်. ဒီးပဖိသးစၢ်သ့ၣ်တဖၣ်လၢဟဲဒီးမၤလိမၤဒိးတၢ်သ့ၣ်တဖၣ်အံၤစ့ၢ်ကီး ကသ့မ့ၢ်ဖိသ့ၣ်တဖၣ်လၢအိၣ်ဒီးတၢ်သးစၢၢ်ဆၢ လၢသးစၢ်ဆၢကတီၢ် ကအိၣ်ဒီးတၢ်သ့ၣ်ညါကစၢ်လၢပှဲၤ တၢ်ပာ်ကဲကစၢ်လၢအတၢ်အိၣ်မူအပူၤ, ဒီးဒုးပူၤဖျဲးအီၤလၢ တၢ်လ့ပစီ တၢ်ကီတၢ်ခဲ တၢ်မၤတံာ်တာ်ကလုာ်ကလုာ်မျိုးမျိုး, ဒီးကလဲၤတၢ်လၢကစၢ်အဂံၢ်ဘါလၢအတၢ်အိၣ်မူအပူၤ, ဒီးကမ့ၢ်ဖိလုၢ်ဒိၣ်ပှ့ၤဒိၣ်လၢမိၢ်ပၢ်အဂီၢ်တကး ကစၢ်လၤကပီၤကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ပဖိသးစၢ်လၢမၤလိမၤဒိးတၢ်သ့ၣ်တဖၣ်စ့ၢ်ကီးဒ်န့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, လၢဖိသၣ်အတီၤပူၤစ့ၢ်ကီး ပသ့ၣ်ညါဘၣ်လၢတၢ်မၤလိကစၢ်အကလုၢ်ကထါအိၣ်ဝဲဒၣ်စ့ၢ်ကီးန့ၣ်လီၤ. တတီၤဘၣ်တတီၤ, ဒီးပဝဲသရၣ်မုၣ်သ့ၣ်တဖၣ် သရၣ်သရၣ်မုၣ်သ့ၣ်တဖၣ်လၢဟ့ၣ်ခီဟ့ၣ်နီၤ ဖိသ့ၣ်တဖၣ် လၢနဲၣ်ယူၤဖိသ့ၣ်တဖၣ်အံၤအပူၤစ့ၢ်ကီး ကစၢ်ကဟ့ၣ်ပှၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢလၢပှဲၤပှဲၤ, သရၣ်မုၣ်မုၢ်ဒါမ့ၢ်ဂ့ၤ, ဒီးဒ်န့ၣ်အသိးပသရၣ်မုၣ်ထံဆၢ, သရၣ်မုၣ်မုၢ်စ့ဖီ, ဒီးသရၣ်မုၣ်မူလ့, ဒီးဒ်န့ၣ်အသိးပသရၣ်မုၣ်မံတၢ်စ့ၢ်ကီး, ဒီးဒ်န့ၣ်အသိး ပဆၢဂ့ၤဆၢဝါဘၣ်စ့ၢ်ကီး ပသရၣ်မုၣ် အ့စထၢၣ်စ့, ဒီးအဝဲစ့ၢ်ကီး ခဲအံၤမ့ၢ်လၢအိၣ်ဒီးဖိဆံးအဃိသတးဒီး ဘၣ်ဆိကတီၢ်ဝဲ ဘၣ်ဆၣ်သနာ်က့ ကစၢ်ဟ့ၣ်ဂံၢ်ဟ့ၣ်ဘါဘၣ်ဒံးအီၤ, ကစၢ်ကဟ့ၣ်ဒံးအီၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢလၢပှဲၤပှဲၤ, ဒီးဆၢကတီၢ်မ့ၢ်ဘၣ်ဒီး ကဟဲက့ၤဒီးမၤသကိးဘၣ်ဒံးတၢ် လၢပတၢ်သိၣ်လိနဲၣ်ယူၤဖိဒံဖိသၣ်သ့ၣ်တဖၣ်အံၤအပူၤဒ်န့ၣ်တက့ၢ်. ဖိသ့ၣ်တဖၣ်အံၤစ့ၢ်ကီး အဝဲသ့ၣ်တဖၣ် ကသ့မ့ၢ်ဖိသ့ၣ်တဖၣ်လၢအိၣ်ဒီးတၢ်နုာ်လီၤနၤလီၤ တၢ်သူၣ်ဆးသးဆး ဆၢဒိးန့ၢ်ဘၣ်ကစၢ်အကလုၢ်ကထါ, ကအိၣ်ဒီးမိၢ်ပၢ်သ့ၣ်တဖၣ်လၢအတၢ်ဆှၢအီၤနဲၣ်အီၤ လၢကဟဲဒီးမၤလိမၤဒိးဘၣ်တၢ်, ဒီးပၢ်ဧၢ, ဒ်အဝဲသ့ၣ်ဆံးဆၢကတီၢ်ဒ်အံၤန့ၣ် ကဒိးန့ၢ်ဘၣ်ကစၢ်လၢအတၢ်အိၣ်မူအပူၤဒီး ကမ့ၢ်တၢ်ဂံၢ်ထံးလၢအကျၢၤ တုၤလၢအဒိၣ်ထီၣ်တစုဒံးကန့ၢ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ် ခီဖျိလၢဟဲဒီးမၤလိသကိးတၢ် လၢတၢ်အိၣ်ဖှိၣ်အတၢ်မၤလိလံာ်စီဆှံအဆၢကတီၢ်အံၤအပူၤန့ၣ်တက့ၢ်. ဒီးဒ်န့ၣ်အသိးပခးတၢ်ဝဲၤကျိၤအံၤအပူၤစ့ၢ်ကီး အိၣ်ဒီးတီၤဘျီကၠိစ့ၢ်ကီးန့ၣ်လီၤ. ပဝဲလၢမၤသကိးတၢ် သရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ, တီၤဘျီကမံးတံာ်သ့ၣ်တဖၣ်မ့ၢ်ဂ့ၤ, မိၢ်ပၢ်သရၣ်သမါခဲလၢာ် တဂၤဘၣ်တဂၤစ့ၢ်ကီး ကစၢ်ဆိၣ်ဂ့ၤဆိၣ်ဝါဘၣ် လၢတၢ်မၤသကိးတၢ်လၢတၢ်ဒုးအိၣ်ထီၣ်ကၠိတခါအံၤအပူၤ ကၠိတၢ်လဲၤအဂီၢ်အပူၤအဃိဒီး ပစံးဘျုးဘၣ်အဝဲသ့ၣ် ဒီးကစၢ်ဆိၣ်ဂ့ၤဆိၣ်ဝါဘၣ် တဂၤဘၣ်တဂၤလၢပတၢ်အိၣ်မူအပူၤ, ဒီးဒ်န့ၣ်အသိး သရၣ်သရၣ်မုၣ်သ့ၣ်တဖၣ်စ့ၢ်ကီး ကစၢ်ကဟ့ၣ်ပှၤတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်လၢအပှဲၤ လၢဟဲလၢကစၢ်လၢတၢ်ဒုးဒိၣ်ထီၣ်ဖိသ့ၣ်တဖၣ်အပူၤဒ်န့ၣ်တက့ၢ်. ဒီးပဖိသ့ၣ်တဖၣ်အံၤစ့ၢ်ကီး ကပူၤဖျဲးဒီးတၢ်ဆူးအၢဆါသီကလုာ်မျိုးမျိုး, ဒီးဟ့ၣ်အီၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ တၢ်နုာ်လီၤနၤလီၤ တၢ်သူၣ်ဆးသးဆး, ဒီးကဒိးန့ၢ်ဘၣ်တၢ်သ့ၣ်ညါတၢ်သးဆးလၢနီၢ်ခိနီၢ်သးခံမံၤခံကထြၢလၢာ်န့ၣ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, ပဆၢဂ့ၤဆၢဝါဘၣ် ဆၢကတီၢ်နၣ်ရံၣ်ခဲအံၤလၢတၢ်တဘၣ်လီၢ်ဘၣ်စးဆၢကတီၢ် တၢ်ဃ့ၢ်မှံဟးဖျိးဆၢကတီၢ်အဃိသတးန့ၣ်န့ၣ် ပဖိတနီၤဒုဒီးတဒိးန့ၢ်ဘၣ် တၢ် ကူၣ်ဘၣ်ကူၣ်သ့လၢကမၤလိကစၢ်အကလုၢ်ကထါလၢလၢပှဲၤပှဲၤဘၣ်. ဘၣ်ဆၣ်သနာ်က့ ဖဲလၢအဝဲသ့ၣ်တုၤအိၣ်အလီၢ်စ့ၢ်ကီး ကဒိးန့ၢ်ဘၣ်က့ၤဝဲ တၢ်ခွဲးတၢ်ယာ်ဒ်အံၤ, ဒီးကဒိးန့ၢ်ဘၣ်ကစၢ် လၢအဝဲသ့ၣ်အတၢ်အိၣ်မူပူၤ ကဒိးန့ၢ်ဘၣ်တၢ်သိၣ်လိနဲၣ်ယုာ်သ့ၣ်တဖၣ်ဒ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်အဝဲသ့ၣ်တဂၤဘၣ်တဂၤန့ၣ်န့ၣ်တက့ၢ်. ပၢ်ဧၢ, ပဃ့ထီၣ်တၢ်ဆူကစၢ်အအိၣ်လၢ ပပိာ်မုၣ်ကရၢဝဲၤကျိၤအဂီၢ်မ့ၢ်ဂ့ၤ, ခးတၢ်ဝဲၤကျိၤအဂီၢ်မ့ၢ်ဂ့ၤ, ဒီးတမ့ၢ်တၢ်လၢတၢ်ပှဲၤဘၣ်န့ၣ်လီၤ. ကစၢ်ကမၤလၢပှဲၤ ပတၢ်ဃ့ထီၣ်တၢ်လၢအလိၣ်အလီၤဖျဲးလီၤဃိဒီးပှၤဒ်န့ၣ်တက့ၢ်. ဒီးပၢ်ဧၢ, တၢ်ဆၢကတီၢ်လၢအအိၣ်လီၤတဲာ်ခဲလၢာ်သ့ၣ်တဖၣ်အံၤစ့ၢ်ကီး ပအးလီၤလၢကစၢ်အစုပူၤန့ၣ်လီၤ. ပၢပှၤဆှၢပှၤ လဲၤဃုာ်တၢ်ဒီးပှၤ ဒီးဆိၣ်ဂ့ၤသးကညီၤဘၣ်ပှၤ ဖဲဒၣ်ဘၣ်သးခဲလၢာ်န့ၣ် ပဃ့ဒီးဒိးသန့ၤဒီးထဲလၢနဖိခွါယ့ၣ်ၡူးခရံာ်အမံၤလီၤ. ပၢ်အိၣ်လၢမူခိၣ်ဧၢ, အၤမ့ၣ်. ပစံးဘျုးဘၣ်က့ၤ ပဖံသရၣ်မုၣ်ကဲဘျုးဖီ လၢတၢ်ထုကဖၣ်လၢပှဲၤအဃိန့ၣ်လီၤ. အခဲအံၤ ပကသးဝံၣ်စံးထီၣ်ပတြၢၤယွၤလၢတၢ်သးဝံၣ်တယုၢ်ခံယုၢ်နီၤ. ပကဂဲၤဆၢထၢၣ်ဒီးပကမၤဖှံဒီးပသးတစဲး, ပကဂဲၤဆၢထၢၣ် ဒီးပကယူာ်ထီၣ်ပထူၣ်ပပျၢ်ဖိတစဲး, ဒီးပသရၣ်ဟ့ၣ်သါနီၢ်ကစၢ်ဒၣ်ဝဲကတီခိၣ်ရိၣ်မဲ, ဒီးကဆှၢပှၤလၢတၢ်သူၣ်ဝံၣ်သးဆၢန့ၣ်လီၤ. ပကသးဝံၣ်က့ၤတၢ်သးဝံၣ် လၢအမ့ၢ်ဝဲဒၣ်မၤမူထီၣ်ပှၤ, မၤမူထီၣ်ပှၤ ယနာ်လၢပမၤဘၣ်ကိးဂၤဒဲးလီၤ. မၤမူထီၣ်ပှၤ ပကသးဝံၣ် တၢ်လၢဒိၣ် သးဝံၣ်က့ၤ မၤမူထီၣ်ပှၤ, မၤမူထီၣ်နၤ, မၤမူထီၣ်ပှၤဂီၢ်မုၢ်, ပျဲသးစီဆှံ မူခိၣ်ကလူးအသိး, ဒ်တၢ်အိၣ်ဆၢန့ၢ်ထံအသိး, ဒီတဘျီ, မၤမူထီၣ်ယၤ, မၤမူထီၣ်နၤ, မၤမူထီၣ်ပှၤဂီၢ်မုၢ်, ပျဲသးစီဆှံ မူခိၣ်ကလူးအသိး, ဒ်တၢ်အိၣ်ဆၢန့ၢ်ထံအသိး, ကပျီထီၣ်ယွၤသးစီဆှံ, ကပျီထီၣ်တၢ်စိကမီၤ, နီၣ်ထီၣ်ဟီထီၣ်ကွံာ်တၢ်အၢတၢ်ခံခဲလၢာ်, မျးကယၤပှဲၤပှဲၤမၤတၢ် လၢယွၤလၤကပီၤကဖျါ, မၤမူထီၣ် မၤမူထီၣ် ယပှၤဂီၢ်မုၢ်. မၤမူထီၣ်ယၤ, မၤမူထီၣ်နၤ, မၤမူထီၣ်ပှၤဂီၢ်မုၢ်, ပျဲ သးစီဆှံ မူခိၣ်ကလူးအသိး, ဒ်တၢ်အိၣ်ဆၢန့ၢ်ထံအသိး, ခိၣ် ကဖျိးထီၣ်ယွၤသးစီဆှံ, ကဖျိးထီၣ်တၢ်စိကမီၤ, နီၣ်ထီၣ်ဟီထီၣ်ကွံာ်တၢ်အၢတၢ်ခံခဲလၢာ်, ဘျးကယၤပှဲၤပှဲၤမၤတၢ် လၢယွၤလၤကပီၤကဖျါ, မၤမုာ်ထီၣ် မၤမုာ်ထီၣ် ယပှၤဂီၢ်မုၢ်, ကဖျိးထီၣ်ယွၤသးစီဆှံ, ကဖျိးထီၣ်တၢ်စိကမီၤ, နီၣ်ထီၣ်ဟီထီၣ်ကွံာ်တၢ်အၢတၢ်ခံခဲလၢာ်, ဘျးကယၤပှဲၤပှဲၤမၤတၢ် လၢယွၤလၤကပီၤကဖျါ, မၤမုာ်ထီၣ် မၤမုာ်ထီၣ် ယပှၤဂီၢ်မုၢ်, ဘျးကယၤပှဲၤပှဲၤမၤတၢ် လၢယွၤလၤကပီၤကဖျါ, မၤမုာ်ထီၣ် မၤမုာ်ထီၣ် ယပှၤဂီၢ်မုၢ်. တၢ်သးဝံၣ်ခံတယုၢ်, ကသးဝံၣ် ယတမ့ၢ်ယၤဘၣ်, ဘၣ်နီၤ, ယတမ့ၢ်ယၤဘၣ်. နစူးကွံာ်ညိကွံာ်မူခိၣ်ထါ, နစူးကွံာ်ညိကွံာ်မူခိၣ်ထါ, နဟဲတုၤသံလၢယခၢၣ်စး ယဂီၢ်နဟ့ၣ်ခဲလၢာ်နသး, ယထီၣ်ဖီက့ၤလၢတၢ်ဒဲးဘး, ယသံတ့ၢ်ယဲလၢသီနာ်က့, ယသံတ့ၢ်ယဲလၢသီနာ်က့ အခဲတၢ်သံနယၤတန့ၢ်, ယဂီၢ်ခရံာ်သံဒုးမုာ်ယသး, ယဂီၢ်ခရံာ်သံဒုးမုာ်ယသး, န့ၢ်သါတုၤက့ၤဟံၣ်လၢထး, န့ၢ်သါတုၤက့ၤဟံၣ်လၢထး ယတၢ်အိၣ်မူလၢယမုၢ်အံၤတမ့ၢ်ယၤလၢၤ, မ့ၢ်ယမုၢ်ယဲၢ်သ့ၣ်ထဲစိကမီၤဟဲလၢမူခိၣ်, တူၢ်လိာ်မုာ်ယၤယနီၢ်ခိဒီးယသးခဲလၢာ်, ယတမ့ၢ်ယတၢ် မ့ၢ်ဒၣ်ထဲလၢခရံာ်အဂီၢ်. သးဝံၣ်စးထီၣ်လၢ 21 ဆၢ, ယသံတ့ၢ်ယဲလၢသီနာ်က့ ယသံတ့ၢ်ယဲလၢသီနာ်က့, ယသံတ့ၢ်ယဲလၢသီနာ်က့, အခဲအံၤတၢ်သံနယၤတန့ၢ်, အခဲတၢ်သံနယၤတန့ၢ်, ယဂီၢ်ခရံာ်သံဒုးမုာ်ယသး, ယဂီၢ်ခရံာ်သံဒုးမုာ်ယသး, န့ၢ်သါတုၤက့ၤဟံၣ်လၢထး န့ၢ်သါတုၤက့ၤဟံၣ်လၢထး, ယတၢ်အိၣ်မူလၢယမုၢ်အံၤတမ့ၢ်ယၤလၢၤ, မ့ၢ်ယမုၢ်ယဲၢ်သ့ၣ်ထဲစိကမီၤဟဲလၢမူခိၣ်, တူၢ်လိာ်မုာ်ယၤယနီၢ်ခိဒီးယသးခဲလၢာ်, ယတမ့ၢ်ယတၢ် မ့ၢ်ဒၣ်ထဲလၢခရံာ်အဂီၢ်, ယတၢ်အိၣ်မူလၢယမုၢ်အံၤတမ့ၢ်ယၤလၢၤ, မ့ၢ်ယမုၢ် ယဲၢ်သံတ့ဆိကမိၣ်ဟဲလၢမူခိၣ်, တူၢ်လိာ်မုာ်ယၤယနီၢ်ခိဒီးယသးခဲလၢာ်, ယတမ့ၢ်ယတၢ် မ့ၢ်ဒၣ်ထဲလၢခရံာ်အဂီၢ်, ယတမ့ၢ်ယတၢ် မ့ၢ်ဒၣ်ထဲလၢခရံာ်အဂီၢ်. တၢ်ဘျုးလီၤ, ဆ့ၣ်နီၤသ့ၣ်. ဟ့ၣ်လီၤက့ၤတၢ်ဆၢကတီၢ်လၢပပုၢ်သရၣ် ပှၤပၢၤလီၢ်ဆ့ၣ်နီၤအစုပူၤန့ၣ်လီၤ. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်ဟ့ၣ်သးဒိၣ်မး ဃုာ်ဒီးပဒီပုၢ်ဝဲၢ်မိၢ်ပၢ်ကိးဒံနီၢ်ဂၤဒဲးန့ၣ်လီၤ. အခဲအံၤပကလဲၤကဒီးလၢတၢ်မၤလိအသီကဒီးတပတီၢ် တဆၢကတီၢ် လၢမ့ၢ်ဝဲဒၣ် ပတံၤသရၣ်ဒိၣ်ရှ့သး နီၢ်စၢ်ဒၣ်ဝဲ က့ၤခီအံၤန့ၢ်အီၤပှၤန့ၣ်လီၤ. အဃိန့ၣ်ဒီး အခဲအံၤပအးလီၤက့ၤတၢ်ဆၢကတီၢ် လၢပတံၤသရၣ်ဒိၣ်ရှ့သးအစုပူၤလၢလၢပှဲၤပှဲၤ လၢတၢ်ဟ့ၣ်ခီဟ့ၣ်နီၤ တၢ်သိၣ်လိအစုပူၤန့ၣ်လီၤ. ကမၤစၢ်လၢအဂ့ၤကိးဂၤဒဲးလီၤ. ကိးဒံကိးဂၤဒဲးဒုး ပခီယဲၢ်နီၤဒံးတခီနီၤ. ပစံးဘျုးကစၢ်ယွၤလၢဟ့ၣ်ပှၤတၢ်ခွဲးတၢ်ယာ်လၢလၢပှဲၤပှဲၤ လၢပကမၤလိန့ၢ်အကလုၢ်ကထါကိးဂၤဒဲးလီၤ. ဘၣ်ဆၣ်ဒီးတၢ်ဆၢကတီၢ်ဒုန့ၣ် ယံာ်တစဲးအဃိဒီး မ့မ့ၢ်ပဝဲပှၤသူၣ်က့သးပှၢ်န့ၣ် 2 နၣ်ရံၣ်စံးတၢ်န့ၣ် တတီၤလၢ ပြင်းပြင်းထန်ထန် မ့ၢ်နီၤ လီၤဘှံးလီၤတီၤလီၤ. ပဟးလၢ cycle လၢတၢ်ကူၣ်ကျါ ပလီၤဘှံးလီၤတီၤန့ၣ်တမျိုး, ပဆ့ၣ်နီၤအိၣ်ဂၢၢ်ဂၢၢ် အညောင်းထိုင် ပလီၤဘှံးလီၤတီၤန့ၣ်တမျိုး, ဒီးခဲအံၤန့ၣ်ဒုး ပနာ်လၢပသူၣ်က့သးပှၢ်အါဂၤဒုး တၢ်ဆၢကတီၢ်ပူၤယံာ်ဒံးတစဲးအဃိဒီး ကလီၤဘှံးလီၤတီၤကူၣ်က့စၢ်လီၤ. ဘၣ်ဆၣ်ဒီး သရၣ်အီၤန့ၣ် ဟ့ၣ်ယၤတၢ်ဆၢတၢ်ခွဲးတၢ်ယာ်လၢ 1 နၣ်ရံၣ်, ဒီးမ့ၢ်လီၤဘှံးဘၣ်ဆၣ်သနာ်က့ဒီး ပကကျဲးစၢးဒိကနၣ် လၢပတၢ်အိၣ်မူလၢသူၣ်လၢသးအဂ့ၢ်အကျိၤ, ဒီးပကမ့ၢ်ဖိတဖၣ်လၢ မၤလၤကပီၤယွၤအါထီၣ်တက့ၢ်. ပကဘါထုကဖၣ် အးလီၤပဆၢပကတီၢ်. ပပၢ်ကစၢ်ယွၤဧၢ, တၢ်ဘျုးလီၤ. ဆၢကတီၢ်ခဲခါတၢ်မၤအသးဒ်လဲၣ်ဂ့ၤဒ်လဲၣ်ဂ့ၤ, ပအိၣ်ဘၣ်လၢနဂၢၢ်ပူၤ, ဒီးပစံးဘျုးက့ၤနၤလၢ ပနၢ်ဟူဘၣ်နတၢ်သိၣ်လိပှၤ ခီဖျိနကလုၢ်ကထါသ့ၣ်တဖၣ် တကတီၤဘၣ်တကတီၤ လၢပတၢ်အိၣ်မူလၢသူၣ်လၢသးအဂီၢ်အဃိဒီး ပစံးဘျုးက့ၤနၤလီၤ. ပဒီပုၢ်ဝဲၢ်သ့ၣ်တဖၣ်လၢအဆ့ၣ်နီၤလၢနဂၢၢ်ထံသ့ၣ်တဖၣ်အံၤန့ၣ် စးထီၣ်လၢဂီၤခီ 5 နၣ်ရံၣ် တုၤလၢအခဲဆၢကတီၢ်ဒၣ်လဲာ်န့ၣ် အဝဲသ့ၣ်ထဲးဂံၢ်ထဲးဘါ လီၤဘှံးလီၤတီၤလီၤ. ဘၣ်ဆၣ်သနာ်က့ ယွၤဟ့ၣ်အဝဲသ့ၣ်သးအဂံၢ်အဘါတက့ၢ်. အဝဲသ့ၣ်အတၢ်လီၤဘှံးလီၤတီၤသ့ၣ်တဖၣ်န့ၣ် ကစၢ်ဟ့ၣ်ဆူၣ်ထီၣ်အဂံၢ်အဘါတက့ၢ်. ဒီးတနံၤအံၤကစၢ်ယွၤနကလုၢ်ကထါလၢအဝဲသ့ၣ်တဖၣ်ကနၢ်ဟူဝဲသ့ၣ်တဖၣ်စ့ၢ်ကီးန့ၣ် ကကဲထီၣ်သးအဂံၢ်အဘါ, ကကဲထီၣ်သးအတၢ်အိၣ်မူအတၢ်မၤလိသ့ၣ်တဖၣ်အဂ့ၤကတၢၢ်, ဒီးကပိာ်ယွၤအကျဲလၢလၢပှဲၤပှဲၤ, ဒီးအဝဲသ့ၣ်ကဘၣ်ဆိၣ်ဂ့ၤဒီးအဖိအလံၤအစၢၤအသွဲၣ်သ့ၣ်တဖၣ် အါမးန့ၣ်မၤစၢၤတက့ၢ်. ဆိၣ်ဂ့ၤနကလုၢ်ကထါ, ဆိၣ်ဂ့ၤဒီပုၢ်ဝဲၢ်သ့ၣ်တဖၣ်လၢအကဒိကနၣ်ယွၤအကလုၢ်ကထါသ့ၣ်တဖၣ်, ဒီးဆိၣ်ဂ့ၤတၢ်ဆၢကတီၢ်တက့ၢ်. ထဲလၢယ့ၣ်ၡူးပကစၢ်အမံၤ ပဃ့ဒီးစံးဘျုးက့ၤနၤပပၢ်ယွၤအိၣ်လၢမူခိၣ်တဂၤဧၢ, အၤမ့ၣ်. တဂီၤညါအံၤ ပကမၤလိလံာ်စီဆှံခံတီၤ, ပကဖးဆိအခီၣ်ထံး 10, ပကဖးသကိးကိးဒီးနၤ, ကလၤတံအဆၢဒိၣ် 2 အဆၢဖိ 20, 21, ကလၤတံ အဆၢဒိၣ် 2, 20 တုၤလၢ 21, ပကဖးသကိး ပမ့ၢ်ထံၣ်ဒီး ပကဖးသကိးကိးဂၤဒဲး. ကလၤတံ အဆၢဒိၣ် 2 အဆၢဖိ 20, 21, ဒီးပမ့ၢ်ထံၣ်ပကဖးသကိးနီၤ. ယဒိးသံဃုာ်လံသးလၢခရံာ်လၢထူၣ်စုညါအလိၤဒီးခရံာ်န့ၣ်လံ. ဘၣ်ဆၣ်ဒီးယမူလီၤ. ဘၣ်ဆၣ်တမ့ၢ်လၢဘၣ်ယၤဘၣ်, မ့ၢ်ခရံာ်မူလၢယပူၤလီၤ. တၢ်လၢယမူလၢတၢ်ဖံးတၢ်ညၣ်အပူၤခဲကနံၣ်အံၤ, မ့ၢ်ယမူလၢတၢ်နာ်ဘၣ်ဃးဒီးယွၤအဖိခွါတဂၤ, လၢအအဲၣ်ယၤဒီးဟ့ၣ်လီၤကွံာ်အသးလၢယဂီၢ်လီၤ. ယတမၤဘၣ်ယွၤအဘျုးအဖှိၣ်လၢတၢ်ကလီကလီဘၣ်. အဂ့ၢ်ဒ်အံၤ, ပှၤမ့ၢ်ဘၣ်တၢ်ပာ်တီပာ်ဒိၣ်အီၤလၢတၢ်သိၣ်တၢ်သီဒီး, ခရံာ်ဒိးသံအသးကလီကလီလီၤ. ပကဖးခံဆၢတဆၢ, ထါစံးထီၣ်ပတြၢၤအယုၢ် 92, ထါစံးထီၣ်ပတြၢၤအယုၢ် 92 အဆၢဖိ 12 တုၤလၢ 15, ဒီးတနံၤညါအံၤန့ၣ် ပကမၤလိလီၤလီၤဆီဆီ ကစၢ်ယွၤအကလုၢ်တတီၤညါအံၤ ထါစံးထီၣ်ပတြၢၤအယုၢ် 92 အဆၢဖိ 12 ပတုၤလၢ 15, ပထံၣ်လံဧါ. ကဲ ပမ့ၢ်ဒီးပကဖးသကိး, ပှၤတီပှၤလိၤဂ့ၤထီၣ်ဒ်သ့ၣ်စိးပနိၣ်အသိး, မဲထီၣ်ဒ်သ့ၣ်စရ့လးလၢလဘၤနိၣ်အသိးန့ၣ်လီၤ. သူၣ်အသးလၢယွၤအဟံၣ်ပူၤ, ဒီးဂ့ၤထီၣ်လၢပကစၢ်အဂၢၢ်ပူၤလီၤ. တုၤအသးပှၢ်ဒီးကသၣ်ထီၣ်ဒံး, ဒီးကအိၣ်ဒီးအသံကစဲး, ဒ်သိးအကဒုးနဲၣ်ယွၤမ့ၢ်တၢ်အတီအဒိၣ်, မ့ၢ်ယလဲၤတဖျၢၣ်, ဒီးတၢ်အၢတအိၣ်ဘၣ်လၢအပူၤဘၣ်. တနံၤညါအံၤဒုး ပကမၤယီကၠီၤနီၤ, ဒီးတၢ်လၢယအဲၣ်ဒိးတဲ နည်းနည်းအရေးကြီးတဲ့အရာလေးတွေဆိုရင်တော့ ဗမာလိုသုံးပေးမယ်. အဃိဒီးတနံၤညါအံၤန့ၣ် ပကမၤလိယီကၠီၤ, ပကမၤလိတကွင်းဖိ, တကွင်းဖိ, ဒီးပကဟံးဃာ်တုၤအန့ၣ်ဘၣ်နီၤ, ဒ်ရသလောက်ပေါ့, ပကဟံးဃာ်တုၤန့ၣ် တနံၤညါအံၤန့ၣ် စီၤပီလူးတဲဝဲဒ်အံၤ, ယဒိးသံဃုာ်လံသးလၢ ထူၣ်စုညါအလိၤဒီးခရံာ်, ဘၣ်ဆၣ်ဒီးတနံၤညါအံၤန့ၣ် ယမူ, ဘၣ်ဆၣ်ဒီးတမ့ၢ်လၢၤဘၣ်ယမူဘၣ်, မ့ၢ်ခရံာ်မူလၢယပူၤ. အဝဲန့ၣ်မ့ၢ်စီၤပီလူးအတၢ်သိၣ်လိပှၤလၢလံာ်ကလၤတံအဆၢဒိၣ် 2, 20 အပူၤန့ၣ် လံာ်ရိမ့ၤသိၣ်လိပှၤဒ်လဲၣ်န့ၣ်, စီၤပီလူးသိၣ်လိပှၤဒ်လဲၣ်န့ၣ်, ဖဲကစၢ်ယ့ၣ်ၡူးခရံာ်တူၢ်သံအသးလၢထူၣ်စုညါအလိၤန့ၣ်, ပ ဝဲစ့ၢ်ကီး လၢကစၢ်ယ့ၣ်ၡူးခရံာ်အပူၤ, ပဒိးသံဃုာ်ပသးဒီးကစၢ်ယ့ၣ်ၡူးခရံာ်, လက်ဝါးကပ်တိုင်မှာ ကျွန်ုပ်တို့သည် ခရစ်တော်အထဲ၌ ခရစ်တော်နှင့်အတူ လက်ဝါးကပ်တိုင်မှာ အသေခံတယ်. လံာ်စီဆှံပယီၤကျိာ်န့ၣ် တဲဝဲဒၣ်ဒ်န့ၣ် ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သမူထီၣ်လံအဆၢကတီၢ်န့ၣ်, ပဂဲၤဆၢထၢၣ်သမူဃုာ်ဒီးကစၢ်ယ့ၣ်ၡူးခရံာ် ဖဲလၢပဒိးသံသးအဆၢကတီၢ်န့ၣ်, ပအိၣ်လၢခရံာ်အပူၤ, ဒီးပသံဃုာ်ဒီးခရံာ်, ဘၣ်ဆၣ်ဒီးဖဲလၢပဂဲၤဆၢထၢၣ်သမူထီၣ်က့ၤန့ၣ်, ခရံာ်မူက့ၤလၢပပူၤ, ခရစ်တော် ရှင်ပြန်ထမြောက်, ကျွန်တော် ရှင်ပြန်ထမြောက်လိုက်တဲ့အခါ, ခရစ်တော်သည် ကျွန်ုပ်တို့ရဲ့အထဲမှာ အသက်ရှင်ပေးတဲ့ ဘုရားဖြစ်တယ်. အဃိဒီး ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဂၤလၢ်လၢ်န့ၣ်, ခရံာ်မူလၢအပူၤ. အဃိဒီးတနံၤညါအံၤန့ၣ်, လံာ်စီဆှံသိၣ်လိပှၤ, ပှၤတီပှၤလိၤဂ့ၤထီၣ်ဒ်သ့ၣ်စိပလွံၢ်အသိး, တနံၤညါအံၤန့ၣ် ခီဖျိလၢပတူၢ်လိာ်ကစၢ်ယ့ၣ်ၡူးခရံာ်, ဒီးမ့ၢ်ကစၢ်ယ့ၣ်ၡူးခရံာ်မူလၢပပူၤ, ငါတို့အဖို့အလို့ငှာ အသက်ရှင်ပေးတယ်. ဒီနေ့ ငါတို့အသက်ရှင်ခြင်းသည် ခရစ်တော်အသက်ရှင်ပေးခြင်းဖြစ်တယ်. ပှၤလၢအစူၢ်က့ၤနာ်က့ၤတဂၤအတၢ်အိၣ်မူန့ၣ် မ့ၢ်တၢ်အိၣ်မူဒ်န့ၣ်, မ့ၢ်ကစၢ်ယ့ၣ်ၡူးခရံာ်မူလၢအက့ၤလၢ ပျဲကစၢ်ယ့ၣ်ၡူးခရံာ်မူလၢအပူၤ, ဒီးကစၢ်ယ့ၣ်ၡူးခရံာ်မူလဲၤက့ၤဟူးဂဲၤလၢအဝဲဒၣ်အတၢ်အိၣ်မူအပူၤ. အဃိဒီး ပှၤတီပှၤလိၤ မဲထီၣ်ဒ်သ့ၣ်စိပလွံၢ်အသိး, တနံၤညါန့ၣ် ပမ့ၢ်ကွၢ်လီၤပသး နၤဒီးယၤ, ပသ့ၣ်ညါ, ပခန့်ယူ, ပမ့ၢ်ပှၤတၢ်ဒဲးဘးဖိ, ပမ့ၢ်ပှၤဂံၢ်စၢ်ဘါစၢ်ဖိ, ပမ့ၢ်ပှၤလၢအတလၢတပှဲၤဘၣ်. အဝဲန့ၣ်တနံၤညါအံၤန့ၣ် နၤဒီးယၤ သးမၤ ပထံၣ်လိာ်သကိးပသး လၢပမ့ၢ်ပှၤဂံၢ်စၢ်ဘါစၢ်, ပှၤလီၤတူာ်လီၤကာ်, ပတဂ့ၤဘၣ်. အဝဲန့ၣ် သးမၤအါဖျဲၣ် ပတၢ်အိၣ်မူ ပတၢ်ဆိကမိၣ်ဆိကမး ပခန့်ယူဒ်န့ၣ်, ဘၣ်ဆၣ်ဒီးတၢ်လၢပကဘၣ်သ့ၣ်ညါနၢ်ပၢၢ်တမံၤန့ၣ် နဂ့ၤဂ့ၤတဂ့ၤဂ့ၤ, နလၢပှဲၤဂ့ၤတလၢပှဲၤဂ့ၤ, နလီၤတူာ်လီၤကာ်ဂ့ၤ တလီၤတူာ်လီၤကာ်ဂ့ၤ, တနံၤညါအံၤန့ၣ် ခီဖျိလၢကစၢ်ယ့ၣ်ၡူးခရံာ် နတူၢ်လိာ်အီၤလၢနက့ၢ်နလဲအပူၤအဃိဒီး, လၢနသးပူၤန့ၣ် ခရံာ်အိၣ်မူ. အဃိဒီး ဖဲလၢကစၢ်ယွၤကွၢ်ဃီၤတၢ်ဆူနအိၣ်န့ၣ်, တမ့ၢ်ကွၢ်ဒီးထံၣ်နၤဘၣ်. အဝဲဒၣ်ကစၢ်ယွၤထံၣ်ဝဲဒၣ် ခရံာ်လၢအအိၣ်လၢနပူၤ. ယကပြန်ရှင်းတစဲးနီၤ. သင်ကောင်းသည်ဖြစ်စေ၊ မကောင်းသည်ဖြစ်စေ၊ ပြည့်စုံသည်ဖြစ်စေ၊ မပြည့်စုံသည်ဖြစ်စေ၊ အားနည်းသည်ဖြစ်စေ၊ အားကြီးသည်ဖြစ်စေ၊ ဘုရားသခင်က သင့်ကိုကြည့်တဲ့အခါမှာ သင့်ကိုကြည့်တဲ့ဘုရားမဟုတ်ဘူး။ သင့်အထဲမှာရှိတဲ့ ယေရှုကို ရှုမြင်ပြီးတော့မှ ထိုယေရှုရဲ့ ဖြောင့်မတ်ခြင်းကြောင့် သင်သည် ဖြောင့်မတ်သူလို့ ဘုရားသခင်က အသိအမှတ်ပြုပြီးသားဖြစ်တယ်။ ထို့ကြောင့် သင်ကောင်းကောင်းမကောင်းကောင်း၊ သင်ဆိုးဆိုးမဆိုးဆိုး၊ ခရစ်တော်အားဖြင့် သင်သည် ဘုရားရဲ့ရှေ့မှာ ဖြောင့်မတ်သူဖြစ်ပြီးသားဖြစ်တယ်။ အာမင်။ ပကဘၣ်ပြောင်းလဲက့ၤ ပတၢ်ဆိကမိၣ်ဆိကမးလၢ ယမ့ၢ်ပှၤတၢ်ဒဲးဘးဖိ, ယမ့ၢ်ပှၤကစၢ်, အဲ့ဒီအတွေးအခေါ်ကို ပြောင်းလဲ၊ ခရစ်တော်အားဖြင့် ငါဖြောင့်မတ်သောသူဖြစ်တယ်ဆို ကိုယ့်ကိုယ်ကို အသိအမှတ်ပြုထားမယ့်လူဖြစ်တယ်။ သင်လောကကြီးမှာ သင်တို့အသက်ရှင်သောအခါမှာ ဘုရားရဲ့ရှေ့မှာ သင်တို့သည် ဖြောင့်မတ်သူဖြစ်ပြီးသား။ အဲ့ဒါကို ယုံမှ စွဲလမ်းရမယ်။ အဃိဒီးတနံၤညါအံၤန့ၣ် ခီဖျိလၢကစၢ်ယ့ၣ်ၡူးခရံာ်အဃိဒီး ပဘၣ်တၢ်ပာ်တီပာ်လိၤပှၤ, ပယီၤလံာ်စီဆှံတဲဝဲဒ် ဖြောင့်မတ်ခြင်းအမွေ ကျွန်တော်ရခဲ့ပြီ။ အဃိဒီးတနံၤညါအံၤန့ၣ် လၢယွၤအမဲာ်ညါန့ၣ် ပတမ့ၢ်လၢပှၤတၢ်ဒဲးဘးဖိဘၣ်. ပမ့ၢ်ပှၤတီပှၤလိၤ, ငါတို့သည် ဖြောင့်မတ်သောသူဖြစ်ပြီးသားဖြစ်တယ်။ အဃိဒီးတနံၤညါ ပကဘၣ်ဆိကမိၣ်ဆိကမး လဲၤက့ၤဖံးမၤလၢတၢ်အိၣ်မူလၢအသိးန့ၣ် ငါသည် ဖြောင့်မတ်သောသူဖြစ်တယ်။ ငါသည် အပြစ်သား မဟုတ်တော့ဘူး။ ငါသည် အားနည်းတဲ့သူတော့ မဟုတ်တော့ဘူး။ ယေရှုခရစ်ဖြင့် စုံလင်ခြင်းကို ရရှိပိုင်ဆိုင်တဲ့သူ ဖြစ်တယ်။ ပကဘၣ်ဆိကမိၣ်ဆိကမး, ပကဘၣ်အိၣ်မူအဃိဒီး, ဘၣ်ဆၣ်ဒီး ပှၤတီပှၤလိၤ ကစၢ်ယ့ၣ်ၡူးခရံာ်, ခီဖျိကစၢ်ယ့ၣ်ၡူးခရံာ်အဃိဒီး ယွၤပာ်တီပာ်လိၤပှၤအဃိဒီး လၢယွၤအမဲာ်ညါန့ၣ် ပမ့ၢ်ပှၤတီပှၤလိၤ. ဘၣ်ဆၣ်ဒီးပှၤတီပှၤလိၤအိၣ်ဝဲဒၣ်ခံကလုာ်, ပကမၤလိတကွင်းဖိတကွင်းဖိနီၤ, မ့ၢ်ယံာ်ဘၣ်ဆၣ်ဒီးဝံသးစူၤနီၤ. ပှၤတီပှၤလိၤအိၣ်ဝဲဒၣ်ခံကလုာ်, ပှၤတီပှၤလိၤတၢတကလုာ်န့ၣ် မ့ၢ်ပှၤသ့ၣ်တဖၣ်လၢအသ့ၣ်ညါဝဲလၢ ခီဖျိလၢခရံာ်အဃိဒီး ယဘၣ်တၢ်ပာ်တီပာ်လိၤယၤလံအဃိဒီး ယမ့ၢ်ပှၤတီပှၤလိၤ. ပှၤတီပှၤလိၤတဂၤန့ၣ် ပှၤတီပှၤလိၤလၢအသ့ၣ်ညါလီၤအသးလၢကစၢ်ယွၤ သးမၤဃီၤလၢပှၤတီပှၤလိၤတဂၤန့ၣ် အဝဲဒၣ် ကပာ်လုၢ်ပာ်ပှ့ၤ ကစၢ်ယွၤအတၢ်ဟ့ၣ် အယဲၢ်အယၤ ဒီးပှၤဒ်သိးတဂၤအံၤန့ၣ် ကမ့ၢ်ပှၤသ့ၣ်တဂၤလၢ ပိာ်ကစၢ်ယွၤအကလုၢ်ကထါအကျဲ, မိမိကိုယ်ကို မိမိဖြောင့်မတ်သောသူလို့ သိမှတ်ယုံကြည်ထားတဲ့ လူတစ်ယောက်က အဲ့ဒီဖြောင့်မတ်ခြင်းကို တန်ဖိုးထားမှာ ဖြစ်တယ်။ ဖြောင့်မတ်သောသူသည် ဖြောင့်မတ်ခြင်းကို တန်ဖိုးထားပြီးတော့မှ ဖြောင့်မတ်ခြင်းတရားအတိုင်း လိုက်လျှောက်အသက်ရှင်သောသူ ဖြစ်တယ်။ ပှၤခံကလုာ်တကလုာ် ဖြောင့်မတ်ခြင်းအမွေကို ရတယ်။ အဝဲဒၣ်မ့ၢ်ပှၤအတီအလိၤ, ကစၢ်ယွၤဟ့ၣ်အီၤဒ်တၢ်လီတၢ်လၤပှၤအတီအလိၤ, ဘၣ်ဆၣ်သနာ်က့ဒီး အဝဲဒၣ်တသ့ၣ်ညါလီၤအသးလၢအမ့ၢ်ပှၤတီပှၤလိၤဘၣ်, ဒီးတပာ်ကဲစ့ၢ်ကီးဘၣ်အတၢ်တီတၢ်လိၤဘၣ်, ဒီးအဝဲဒၣ်မ့ၢ်ပှၤလၢအထီဒါယွၤ, ပှၤတီပှၤလိၤဘၣ်ဆၣ်ဒီး အိၣ်ခံကလုာ် လၢပှၤခံကလုာ်အကျါန့ၣ် ပမ့ၢ်ပှၤဒ်လဲၣ်တကလုာ်လဲၣ်န့ၣ် တနံၤညါအံၤန့ၣ် ပကဆိကမိၣ် ဒီးပကအိၣ်မူ ဒ်ပတၢ်ဆိကမိၣ်အသိး, အဃိဒီး တနံၤညါအံၤန့ၣ် ဖြောင့်မတ်သောသူက ဖြောင့်မတ်ခြင်း ဘုရားပေးတဲ့ အရိုက်အရာကို တန်ဖိုးထားပြီးတော့မှ အဲ့ဒီဖြောင့်မတ်သောသူက ဖြောင့်မတ်ခြင်းတရားအတိုင်း လိုက်လျှောက်အသက်ရှင်တယ်။ ပှၤလၢအသ့ၣ်ညါတၢ်လၢပှၤအတီအလိၤ, ဒ်န့ၣ်အသိး ပှၤလၢအသ့ၣ်ညါလီၤအသး, ဒီးပာ်လုၢ်ပာ်ပှ့ၤတၢ်တီတၢ်လိၤ, ဒီးပိာ်တၢ်တီတၢ်လိၤအကျဲသ့ၣ်တဖၣ်န့ၣ် အဝဲသ့ၣ်အတၢ်အိၣ်မူန့ၣ် တၢတမံၤ အလုၢ်အပှ့ၤကအါထီၣ်, ခံမံၤတမံၤ အဝဲသ့ၣ်အတၢ်အိၣ်မူကကဲဘျုးကဲဖှိၣ်အါထီၣ်, သၢမံၤတမံၤ အဝဲသ့ၣ် ကဲထီၣ်တၢ်ဆိၣ်ဂ့ၤလၢပှၤလၢအဘၣ်ထွဲတဂီၢ်, ဖြောင့်မတ်သောသူသည် ဖြောင့်မတ်ခြင်းကို တန်ဖိုးထားပြီးတော့မှ ဖြောင့်မတ်ခြင်းတရားအတိုင်း လိုက်လျှောက်သူတို့ရဲ့ အသက်တာမှာ သူ့အသက်တာက တန်ဖိုးရှိလာမယ်၊ အကျိုးရှိလာမယ်၊ ကောင်းကြီးဖြစ်လာမယ်။ အဃိဒီးတနံၤညါန့ၣ် ပှၤတီပှၤလိၤ, ယွၤပာ်တီပာ်လိၤပှၤ, တနံၤညါန့ၣ် ပမ့ၢ်ပှၤတီပှၤလိၤ ပအိၣ်မူဒ်လဲၣ်. တၢ်လၢ ပဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢမုၢ်တဂီၤညါအံၤလီၤ. အဃိဒီးတနံၤညါအံၤန့ၣ် ထါစံးထီၣ်ပတြၢၤ အယုၢ် 92 အဆၢဖိ 12 တုၤလၢ 15, အဲ့ဒါကို အဓိကထားပြီးတော့မှ ကျွန်တော်တို့ စဉ်းစားသွားမယ်။ ဒီတစ်နာရီအတောအတွင်းလေးမှာနော်၊ အဲ့ဒါလေးကို စဉ်းစားသွားမယ်။ ထါစံးထီၣ်အယုၢ် 92 အဆၢဖိ 12 န့ၣ်, ဖြောင့်မတ်သောသူသည် စွန်ပလွံပင်ကဲ့သို့ ပွင့်လန်း၍, စွန်ပလွံ, ပကလဲၤတကွင်းဖိတကွင်းဖိနီၤ, တၢ်လၢသ့ၣ်စွန်ပလွံစံးတၢ်န့ၣ် မ့ၢ်ကီၢ်အံၣ်စရ့လးအသဘာဝပေါက်ပင်တခါ ဒ်ပထံပကီၢ်အိၣ်ဒီးသဘာဝပေါက်ပင်ဒ်အမ့ၢ် သ့ၣ်ပဟံၤ, ဖှ့, ဒ်န့ၣ်အသိး တၢ်မုၢ်တၢ်ဘိသ့ၣ်တဖၣ်လၢအမ့ၢ်ကစၢၢ် သဘာဝပေါက်ပင်န့ၣ် ကီၢ်အံၣ်စရ့လးစ့ၢ်ကီးအိၣ်ဒီး အဝဲသ့ၣ်အိၣ်ဒီးအသဘာဝပေါက်ပင် လၢအသဘာဝပေါက်ပင်အကျါန့ၣ် သ့ၣ်စွန်ပလွံအိၣ် သ့ၣ်ဆိအ့လံၤစ့ၢ်ကီးအိၣ်အဃိဒီး အဝဲအံၤန့ၣ်ပှၤအံၣ်စရ့လးဖိအထံအကီၢ်အသဘာဝပေါက်ပင် ဘၣ်မနုၤအဃိလၢ ကစၢ်ယွၤဒိလီၤပှၤတီပှၤလိၤလၢ သ့ၣ်စွန်ပလွံလဲၣ်. အိၣ်ဒီးအခီပညီ, တၢ်လၢသ့ၣ်စွန်ပလွံစံးတၢ်န့ၣ် ပကတဲ တုတ်ခိုင်နေသူက ကြံ့ကြံ့ခံနိုင်တယ်။ အဃိဒီး ပမ့ၢ်သူၣ်လၢ ခြံစည်းရိုး စံးတၢ်န့ၣ် မိသားစုအတွက် အကွယ်အကာပေးတဲ့ သစ်မျိုးဖြစ်တယ်။ အပင်မျိုးဖြစ်တယ်။ အဃိဒီး တနံၤအံၤန့ၣ် ပှၤတီပှၤလိၤတဂၤ မ့ၢ်သူၣ်ထီၣ်အသးလၢအဟံၣ်အဃၢၤသ့ၣ်တဖၣ်အပူၤန့ၣ် ကဲထီၣ်တၢ်တဒီတဒါဒူၣ်ဖိထၢဖိဒီတဒူၣ်တထၢညါ, မိသားစုဘဝ လုံခြုံတယ်။ အဃိဒီး တနံၤညါအံၤန့ၣ် နၤဒီးယၤ ပမ့ၢ်သ့ၣ်ညါလၢပမ့ၢ်ပှၤတီပှၤလိၤ ပမ့ၢ်ပိာ်တၢ်တီတၢ်လိၤအကျဲန့ၣ် နၤဒီးယၤ ပမၢထီၣ်ဒ်သ့ၣ်စိၣ်ပလိၣ်အသိး, ဒီးပမ့ၢ်ပှၤတဂၤလၢအတဒီတဒါ ပဒူၣ်ဖိထၢဖိ လၢတၢ်အၢတၢ်သီလၢကဟဲဘၣ်အီၤသ့ၣ်တဖၣ်ခဲလၢာ်န့ၣ် ငါတို့ ကာကွယ်ပေးနိုင်တဲ့ စွမ်းအား ငါတို့မှာ ရှိတယ်။ အဝဲအံၤန့ၣ်မ့ၢ် တၢ်တီတၢ်လိၤအကျဲ စိၣ်ပလိၣ်, ဒီးခံမံၤတမံၤန့ၣ် တၢ်လၢသ့ၣ်စိၣ်ပလိၣ်အသး, စိၣ်ပလိၣ်သံ မ့ၢ် သ့ၣ်တခါလၢ အစ္စရေးနိုင်ငံမှာပဲ ထွက်တဲ့ အာဟာရအမျိုးအစား ဖြစ်တယ်။ စိၣ်ပလိၣ်သံန့ၣ် ကဲထီၣ်အာဟာရ လၢပှၤလၢအအီၣ်သ့ၣ်တဖၣ်အဂီၢ်, လီၤဆီဒၣ်ပှၤလၢအဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ် အဝဲသ့ၣ်မ့ၢ်အီၣ်ဘၣ်သ့ၣ်စိၣ်ပလိၣ်သးန့ၣ် အဂံၢ်အဘါထီၣ်က့ၤ, လီၤဆီဒၣ်တၢ် နာတာရှည်ရောဂါသည် သ့ၣ်တဖၣ်, ပှၤလၢအလိၣ်ဘၣ်တၢ်ဆါ အယံာ်အထၢ ဒီးပှၤသူၣ်က့သးပှၢ်သ့ၣ်တဖၣ် ဖဲလၢအဝဲသ့ၣ်အီၣ်ဘၣ် သ့ၣ်စိၣ်ပလိၣ်အသးဝဲန့ၣ်န့ၣ် အဂံၢ်အဘါထီၣ် ကဲထီၣ်တၢ်ဆိၣ်ဂ့ၤ. အဃိဒီး ပှၤတီပှၤလိၤတဂၤ သ့ၣ်ညါလီၤအသးလၢအမ့ၢ်ပှၤတီပှၤလိၤ, ဒီးပိာ်တၢ်တီတၢ်လိၤအကျဲလံန့ၣ် ပှၤတဂၤအံၤအတၢ်အိၣ်မူန့ၣ် ကဲထီၣ်တၢ်ဆိၣ်ဂ့ၤလၢ ပှၤလၢအဘၣ်ထွဲဒီးကိးနီၢ်ဂၤဒဲးအဂီၢ်. အဃိဒီး တနံၤညါအံၤန့ၣ် ကစၢ်ယွၤဒိလီၤပှၤအတီအလိၤ တၢ်တၢတမံၤန့ၣ် သ့ၣ်စိၣ်ပလိၣ် ဒီးပတဲတ့ၢ်လံ, သ့ၣ်စိၣ်ပလိၣ်န့ၣ်မ့ၢ်သ့ၣ်ဒ်လဲၣ်တကလုာ်လဲၣ်, အဝဲဒၣ်အရည်အသွေး, အဝဲဒၣ်အဂုဏ်သတ္တိအိၣ်ဒ်လဲၣ်န့ၣ် ပနၢ်ပၢၢ်လံ. အဃိဒီး တနံၤညါအံၤန့ၣ် ကစၢ်ယွၤသ့ၣ်ညါဝဲလၢ အဝဲဒၣ်ပာ်တီပာ်လိၤပှၤအဃိဒီး ပှၤတီပှၤလိၤလၢအမ့ၢ်ပဝဲသ့ၣ်တဖၣ်န့ၣ် ပကကဲထီၣ်တၢ်ဆိၣ်ဂ့ၤ လၢပှၤလၢအဘၣ်ထွဲဒီးပှၤကိးဂၤဒဲးအဂီၢ်, အဝဲန့ၣ်မ့ၢ်ကစၢ်ယွၤအတၢ်ကွၢ်စိ ဒီးကစၢ်ယွၤအတၢ်နာ်န့ၢ်ပှၤ. ခံမံၤတမံၤန့ၣ် လေမရုံတောင်ပေါ်မှာက အာရ့ပင်, မ့မ့ၢ်ပပှၤကညီအလံာ်စီဆှံတဲဘၣ်ပှၤဒ်လဲၣ်န့ၣ် မၢထီၣ်ဒ်သ့ၣ်ဆူအ့ရံၣ်လၢလဘၤနုာ်အသိးန့ၣ်လီၤ. တၢ်လၢသ့ၣ်ဆူအ့ရံၣ်န့ၣ် ပကတဲတ့ၢ်မးလၢကီၢ်အံၣ်စရ့လးန့ၣ် ထိပ်တန်းသစ်ပင်, အရည်အသွေးမြင့်, အဒိန့ၣ်လၢပထံပကီၢ်ဝဲန့ၣ်န့ၣ် ပအိၣ်ဒီးသ့ၣ်ပဟံၣ်, ကျွန်းပင်, ကျွန်းပင် သ့ၣ်ပဟံၣ်န့ၣ် လၢသ့ၣ်ခဲလၢာ်ခဲဆ့အကျါန့ၣ် ဘၣ်တၢ်လုၢ်ပာ်ပှ့ၤအီၤ, သ့ၣ်ပဟံၣ် အရည်အသွေး, သ့ၣ်ပဟံၣ် ဘၣ်တၢ်စိတ်ချအီၤ, ဟံၣ်တဖျၢၣ်န့ၣ် ပမ့ၢ်ဘီလိာ် သ့ၣ်ပဟံၣ်လံ, ကျွန်း တစ်အိမ်လုံး ကျွန်းပဲဆိုရင်တော့ လူတွေက ဂုဏ်ယူတယ်၊ လူတွေက စိတ်ချတယ်၊ လူတွေက ယုံကြည်တယ်။ အဃိဒီး တနံၤညါအံၤန့ၣ် သ့ၣ်ပဟံၣ်န့ၣ် ပှၤကိးနီၢ်ဂၤဒဲး ပာ်ကဲ ပာ်လုၢ်ပာ်ပှ့ၤ, ဒ်န့ၣ်အသိး ပှၤကိးနီၢ်ဂၤန့ၣ် စိတ်ချယုံကြည်ဝဲအဃိဒီး တနံၤညါအံၤ သ့ၣ်ဆူအ့ရံၣ် မ့ၢ်ကီၢ်အံၣ်စရ့လး ထိပ်တန်း တန်ဖိုးရှိတဲ့ သစ်ပင်, အဃိသတးဒီးန့ၣ် ပထံၣ်ဘၣ်လၢ လီၤဆီဒၣ်တၢ် စီၤပၤစီၤၡလိၤမိၣ်ဘှီထီၣ် တၢ်ဘါယွၤအတၢ်လုၢ်ဟံၣ်န့ၣ် အတၢ်လုၢ်န့ၣ် ဘှီလၢသ့ၣ်ဆူအ့ရံၣ်, ဒ်န့ၣ်အသိး အဝဲဒၣ်ကအိၣ်ဝဲအနီၢ်သ့ၣ်တဖၣ်န့ၣ် သူၣ်ထီၣ်ဝဲဒၣ်လၢသ့ၣ်ဆူအ့ရံၣ်, ဘၣ်မနုၤလဲၣ်, မ့ၢ်သ့ၣ်တခါလၢအကျၢၤ ခံနိုင်ရည် သဘာဝဘေးဒဏ်ကို ခံနိုင်တယ်၊ တန်ဖိုးရှိတယ်။ အဃိဒီး စီၤၡလိၤမိၣ်ဘှီထီၣ်အတၢ်လုၢ်ဟံၣ်န့ၣ် ဘှီထီၣ်လၢသ့ၣ်ဆူ အာရ့သစ်သားနဲ့ တည်ဆောက်တယ်။ သူ့ရဲ့နန်းတော်ကိုလည်း အာရ့သစ်သားနဲ့ တည်ဆောက်တယ်။ ဘာကြောင့်လဲ။ စ္စရေးနိုင်ငံမှာ အာရဇ်သစ်ပင်သည် တန်ဖိုးအကြီးမားဆုံးနဲ့ အသုံးအဝင်ဆုံး ယုံကြည်စိတ်ချရတဲ့အပင် ဖြစ်တယ်။ အဃိဒီးတနံၤညါအံၤန့ၣ် ကစၢ်ယွၤဒိလီၤပှၤတီပှၤလဲၤလၢအမ့ၢ်နၤလၢယၤဒ် အမ့ၢ်သ့ၣ်ဆိအ့ရ့ၣ် ပှၤကိးနီၢ်ဂၤဒဲးန့ၣ် ကဘၣ်နာ်န့ၢ်ပှၤ ယုံကြည်စိတ်ချရမယ်။ လူတိုင်းအတွက် ငါတို့က တန်ဖိုးရှိတဲ့သူတွေ ဖြစ်ရမယ်။ ငါတို့သည် လူသားအားလုံးအတွက် အကောင်းဆုံး ရွေးချယ်စရာသူတွေ ဖြစ်ဖို့ရန်အတွက် လိုအပ်တယ်။ အဝဲန့ၣ်မ့ၢ်တၢ်လၢပဟ့ၣ်ဘၣ် သ့ၣ်ဆိအ့ရ့ၣ်, သ့ၣ်ဆိအ့ရ့ၣ်အရည်အသွေး, သ့ၣ်ဆိအ့ရ့ၣ်အဘျုးအဖှိၣ်, သ့ၣ်ဆိအ့ရ့ၣ်အလုၢ်အပှ့ၤ, တနံၤညါအံၤန့ၣ် ပမၤလိ ဘၣ်မနုၤကစၢ်ယွၤတ့ဒိလီၤပှၤတီပှၤလိၤတဖၣ်လၢသ့ၣ်ဆိအ့ရ့ၣ်လဲၣ်. သ့ၣ်ဆိအ့ရ့ၣ်န့ၣ် မ့ၢ်သ့ၣ်တဖၣ်လၢအိၣ်ဒီးအဘျုးအဖှိၣ်, လူတွေ ယုံကြည်စိတ်ချရတယ်၊ လူတွေ အရမ်းတန်ဖိုးထားတဲ့သူ ဖြစ်တယ်။ အဃိဒီးတနံၤညါအံၤန့ၣ် နၤဒီးယၤပအိၣ်ဒီးပလုၢ်ပပှ့ၤ, ကစၢ်ယွၤအဲၣ်ဒိးလၢပကအိၣ်ဒီးပလုၢ်ပပှ့ၤလၢအဒိၣ်, ပကအဲၣ်ဒိးတၢ်ဘျုးတၢ်ဆိၣ်ဂ့ၤ, ဒီးပှၤအါဂၤနာ်န့ၢ်ပှၤသ့, အဝဲန့ၣ်မ့ၢ် ကစၢ်ယွၤဒိလီၤပှၤလၢသ့ၣ်ဆိအ့ရ့ၣ် ဒီးအဂၤတမံၤန့ၣ် သ့ၣ်ဆိအ့ရ့ၣ်န့ၣ် မဲထီၣ်လၢတၢ်လီၤမတၤလဲၣ်. လေဗနုန်တောင်ပေါ်တဲ့, လေဗနုန်တောင်ပေါ်တဲ့, မ့မ့ၢ်ပှၤကညီအလံာ်စီဆှံတဲလၢ လဘၤနိၣ်, လေဗနုန်တောင်, လဘၤနိၣ်စံးတၢ်န့ၣ် လၢကီၢ်အံၣ်စရ့လးအပူၤန့ၣ် ကစၢၢ်လၢအထီသ့ၣ်တဖၣ်အကျါန့ၣ် လေဗနုန်တောင်, လေဗနုန်တောင်လည်း အပါအဝင် ဖြစ်တယ်။ အဃိဒီး သ့ၣ်ဆိအ့ရ့ၣ်သ့ၣ်တဖၣ်အံၤန့ၣ် မဲထီၣ်လၢတၢ်လီၤမတၤလဲၣ်, ကစၢၢ်လဘၤနိၣ်. သ့ၣ်ဆိအ့ရ့ၣ်န့ၣ် တမဲထီၣ်လၢ ရွှံ့မြောင်လို အနိမ့်ကျတဲ့နေရာတွေမှာ ရှင်သန်တာ မဟုတ်ဘူး။ ဘယ်မှာ ရှင်သန်လဲ? အစ္စရေးနိုင်ငံရဲ့ အမြင့်ဆုံးသောတောင်တွေဖြစ်တဲ့ လေဗနုန်တောင်ပေါ်မှာ ရှင်သန်ခွင့်၊ ပေါက်ရောက်ခွင့်၊ ကြီးထွားခွင့် ဘုရားက ပေးတယ်။ အဃိဒီး ပှၤတီပှၤလိၤတဂၤန့ၣ် မ့မ့ၢ်ပှၤလၢအလဲၤတၢ်လၢတၢ်တီတၢ်လိၤအကျဲန့ၣ် အဝဲသ့ၣ် ဘၣ်တၢ်ပာ်ထီၣ်ထီအီၤ, ဘၣ်တၢ်ပာ်လၤကပီၤ, တမ့ၢ်လၢ ရွှံ့မြောင်, တမ့ၢ်လၢတၢ်ပၢလၢ်ဘၣ်. ကစၢ်ယွၤပာ်ထီၣ်ထီလၢကစၢၢ်အဒီခိၣ်, ဘုရားသခင်က အမြင့်ဆုံးသောနေရာမှာ ချီးမြှောက်၍၊ ထိုအမြင့်ဆုံးသောနေရာမှာ ဘဝကို ရပ်တည်ရှင်သန်ခွင့် ပေးတယ်။ အဃိဒီး ပှၤတီပှၤလိၤ လၢအတိၢ်န့ၢ်ယွၤအတၢ်မၤလိာ်, လၢအပိာ်ယွၤအကျဲ, အိၣ်မူဒ်တၢ်တီတၢ်လိၤအကျဲသ့ၣ်တဖၣ်န့ၣ် ကစၢ်ယွၤပာ်ထီၣ်ထီအီၤတယံာ်ဃီလီၤ. ဒီးအဝဲသ့ၣ်မဲထီၣ်လၢတၢ်ဖီခိၣ်, တၢ်ပာ်ထီၣ်ထီအီၤ, ဒီးအဝဲသ့ၣ်တလီၤနွံလီၤဘဲဘၣ်. ဒီးအဝဲသ့ၣ်အိၣ်ဒီးအထံၣ်သံကစဲၣ်ထီဘိ လၢကစၢ်ယွၤအတၢ်ဆိၣ်ဂ့ၤအဃိဒီး, အဃိဒီးတနံၤညါအံၤန့ၣ် နၤဒီးယၤပှၤတီပှၤလိၤ ကစၢ်ယွၤဒိလီၤပှၤလၢသ့ၣ်ဆိအ့ရ့ၣ်, သ့ၣ်ဆိအ့ရ့ၣ်မဲထီၣ်လၢမတၤလဲၣ်, ကစၢၢ်လဘၤနိၣ်. တနံၤညါအံၤန့ၣ် ကစၢ်ယွၤပာ်ထီၣ်ထီနၤ, ကစၢ်ယွၤသူၣ်ထီၣ်နၤလၢတၢ်ထီၣ်ထီ အဂ့ၢ်ဒ်အံၤ, နအိၣ်ဒီးနလုၢ်နပှ့ၤအဃိလီၤ. အဃိဒီးတနံၤညါအံၤန့ၣ် ကစၢ်ယွၤအတၢ်ဒိလီၤတထံၣ်လၢ်လၢ်တဘီလၢ်လၢ်န့ၣ် ဖဲလၢပသ့ၣ်ညါနၢ်ပၢၢ်အခီပညီန့ၣ် ပကတဲတ့ၢ်မးလၢ ပအိၣ်ဒီး ပကြၢးစံးဘျုးယွၤထဲလဲၣ်. ကစၢ်ယွၤသူၣ်အိၣ်သးအိၣ်ပှၤ, ကစၢ်ယွၤပာ်ကဲပှၤ, ကစၢ်ယွၤပာ်လုၢ်ပာ်ပှ့ၤပှၤ, ကစၢ်ယွၤအဲၣ်ဒိးပာ်ထီၣ်ထီပှၤထဲလဲၣ်. ပမ့ၢ်သ့ၣ်ညါလၢအမ့ၢ် ပမ့ၢ်ပှၤတီပှၤလိၤခီဖျိခရံာ်အဃိလံန့ၣ် လၢယွၤအမဲာ်ညါန့ၣ် ပဃ့ဝဲလၤဝဲထဲလဲၣ်. ကစၢ်ယွၤပာ်လုၢ်ပာ်ပှ့ၤပှၤထဲလဲၣ်. ကစၢ်ယွၤသးခုလၢပဃိထဲလဲၣ်. အဝဲအံၤန့ၣ်တၢ်လၢ ပဖိပလံၤပဒူၣ်ဖိထၢဖိ တနံၤညါအံၤန့ၣ် တၢ်လၢပကြၢးသ့ၣ်ညါလီၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ် ပကထံၣ်ဘၣ်မတၤလဲၣ်န့ၣ် စီၤယိၤဟၣ် တၢ်လၢကစၢ်ခရံာ်အပျဲၢ်အဘီၣ် 12 ဂၤအကျါန့ၣ် စီၤယိၤဟၣ်, ဒီးဒ်ပသ့ၣ်ညါဘၣ်အသိးန့ၣ် စီၤယိၤဟၣ်န့ၣ် လၢတၢ်မၢဖိ 12 ဂၤအကျါန့ၣ် မ့ၢ်ပှၤလၢအသးစၢ်ကတၢၢ်. အဝဲန့ၣ်ပနၢ်ပၢၢ်ပသ့ၣ်ညါဘၣ်လၢ သမိုင်းကျမ်းစာအဘိဓာန်ရဲ့ ဖော်ပြချက်အပြင် သိရတယ်လေ ဟုတ်တယ်နော်. အဃိဒီး မ့ၢ်ပှၤတဂၤလၢ တၢ်မၢဖိ 12 ဂၤအကျါန့ၣ် မ့ၢ်ပှၤတဂၤလၢအသးစၢ်ကတၢၢ်. ဘၣ်ဆၣ်ဒီး ပှၤလၢအသးစၢ်ကတၢၢ်တဂၤအံၤန့ၣ် သခင်ယေရှုခရစ်တော် ယုံကြည်စိတ်ချရတဲ့ သူ့ရဲ့ ယုံကြည်စိတ်ချရတဲ့လူ သုံးဦးထဲမှာ ရှင်ယောဟန် ပါလာတယ်။ မ့မ့ၢ်ပှၤလၢအသးစၢ်တဂၤဘၣ်ဆၣ်ဒီး ကစၢ်ယ့ၣ်ၡူးခရံာ်နာ်န့ၢ်အီၤလၢလၢပှဲၤပှဲၤ လၢထိပ်တန်းလူစာရင်းသုံးဦးထဲမှာ သူအပါအဝင်ဖြစ်တယ်။ ဘၣ်မနုၤအဃိလဲၣ် လူကအသက်ငယ်ပေမဲ့ အခြားသူတွေထက် ခရစ်တော်က ဘာလို့သူ့ကို အသိအမှတ်ပြုပြီးတော့မှ ခရစ်တော်ရဲ့ အနီးကပ်လူယုံသုံးဦးထဲမှာ တမန်တော်ရှင်ယောဟန်ကို အပ်နှံထားရတာလဲ။ ဘာလို့ ရွေးကောက်ထားရတာလဲ။ အဃိဒီး တနံၤညါအံၤန့ၣ် နၤဒီးယၤ ဒ်ပအိၣ်ဒီးပသးအတၢ်ဆိကမိၣ်အသိးန့ၣ် ကစၢ်ယွၤကသူပှၤ, ပှၤအိၣ် 12 ဂၤဘၣ်ဆၣ်သနာ်က့ဒီး ခရစ်တော်ရဲ့လူယုံ သုံးယောက်ပဲရှိတာ. တနံၤညါအံၤစ့ၢ်ကီးန့ၣ် တၢ်လၢပအဲၣ်ဒိးမးလၢ နၤဒီးယၤ ကစၢ်ယွၤအဲၣ်ဒိးနာ်န့ၢ်ပှၤ, ဒ်ကစၢ်ယွၤနာ်န့ၢ်စီၤယိၤဟၣ်အသိး မ့ၢ်ပှၤသးစၢ်ဘၣ်ဆၣ်ဒီး ကစၢ်ယွၤနာ်န့ၢ်အီၤအသိးန့ၣ် တနံၤညါအံၤနၤဒီးယၤ ကစၢ်ယွၤအဲၣ်ဒိးနာ်န့ၢ်ပှၤ, ကစၢ်ယွၤနာ်ပှၤဘၣ်ကသ့ကဆှၢဒီး တၢ်လၢပဘၣ်ဆိကမိၣ်နီၤ. ယုံကြည်စိတ်ချရတဲ့ တမန်တော် 12 ပါးရှိပေမဲ့ ယုံကြည်စိတ်ချရတဲ့မှာ လူငယ်လေးဖြစ်တဲ့ ယောဟန်က ပါတယ်။ ဘာကြောင့်လဲ။ ကစၢ်ယွၤအဲၣ်ဒိး သင့်ကို စိတ်ချယုံကြည်တယ်၊ ယုံကြည်ချင်တယ်။ ယုံကြည်လို့ရရဲ့လား။ ဒါက ကိုယ့်ကိုယ်ကို အမြဲတမ်း ပြန်မေးရမယ့် မေးခွန်းဖြစ်တယ်။ အဃိဒီးတနံၤညါအံၤန့ၣ် ပကမၤလိတဆီဖိတဆီဖိ ပှၤပိာ်ကစၢ်ယ့ၣ်ၡူးခရံာ်အခံ 12 ဂၤ, အဝဲသ့ၣ်ပိာ်ကစၢ်ယ့ၣ်ၡူးခရံာ်ဘၣ်ဆၣ်ဒီး အဝဲသ့ၣ်အတၢ်ပာ်သူၣ်ပာ်သး, အဝဲသ့ၣ်အတၢ်ဆိကမိၣ်ဆိကမး, အဝဲသ့ၣ်အခန့်ယွၤ တဂၤဒီးတဂၤန့ၣ် တလီၤပလိာ်လိာ်အသးဘၣ်. ဘၣ်ဆၣ်ဒီး နတၢ်ဆိကမိၣ်အိၣ်ဒ်လဲၣ်ဒ်လဲၣ်မ့ၢ်ဂ့ၤ, နတၢ်ပာ်သူၣ်ပာ်သးအိၣ်ဒ်လဲၣ်ဒ်လဲၣ်မ့ၢ်ဂ့ၤန့ၣ် ကစၢ်ယ့ၣ်ၡူးသ့ၣ်ညါ. အဃိဒီး ကစၢ်ယ့ၣ်ၡူးသ့ၣ်ညါနတၢ်ပာ်သူၣ်ပာ်သး, နတၢ်ဆိကမိၣ်ဆိကမး, နခန့်ယွၤ အဃိဒီး လၢအဝဲဒၣ်အလၤကပီၤဒီးအဝဲဒၣ်အမံၤစီဆှံအဂီၢ်, ဒီးတၢ်ဂ့ၢ်လၢအရ့ဒိၣ်သ့ၣ်တဖၣ်န့ၣ် ကစၢ်ယ့ၣ်ၡူးခရံာ်ဃုထၢပှၤလၢအစိတ်ချယုံကြည်ဝဲ. တၢ်ခဲတနံၤညါအံၤန့ၣ် ပှၤကိးနီၢ်ဒဲး ကစၢ်ယွၤအဲၣ်ဒိးသူပှၤ, ဒီးကစၢ်ယွၤအဲၣ်ဒိးနာ်န့ၢ်ပှၤ, ကစၢ်ယွၤအဲၣ်ဒိးသူပှၤ, ဘၣ်ဆၣ်ဒီးတနံၤညါအံၤန့ၣ် ကစၢ်ယ့ၣ်ၡူးခရံာ်နာ်န့ၢ်ပှၤသ့ကဆှီဒီးဧါ. နမ့မ့ၢ်ပှၤတဂၤလၢကစၢ်ယ့ၣ်ၡူးနာ်န့ၢ်အီၤသ့သၢဘျီဒီး သပှၢ်ကတၢၢ် ကစၢ်ယွၤကအးလီၤနၤမူဒါဖးဒိၣ်လၢနစုပူၤ လၢနကအိၣ်မူလၢအလၤကပီၤအဂီၢ်လီၤ. စီၤယိၤဟၣ် မ့ၢ်ပှၤသးစၢ် ပိာ်ကစၢ်ယ့ၣ်ၡူးခရံာ်အခံ, ဒီးအတံၤသကိး 12 ဂၤ, ဘၣ်ဆၣ်ဒီးတၢ်လၢပဘၣ်နၢ်ပၢၢ် အဝဲမ့ၢ်ပှၤသးစၢ်ဖိတဂၤဘၣ်ဆၣ်ဒီး ဖဲလၢအပိာ်ကစၢ်ယ့ၣ်ၡူးခရံာ်အခံန့ၣ် အဝဲဒၣ်ပှၤလၢ အကောင်းဆုံးခံယူခြင်းနဲ့ နောက်လိုက်ခြင်းဖြစ်တယ်။ လောကအရာနဲ့ စရှက်ပြီးတော့မှ လိုက်ခြင်းမဟုတ်ဘူး။ ဝိညာဉ်အရာနဲ့ စရှက်ပြီးတော့မှ လိုက်တဲ့ပုဂ္ဂိုလ်တစ်ယောက်ဖြစ်တယ် ကျွန်တော်နားလည်ရတယ်။ ဘၣ်မနုၤအဃိလဲၣ်, တၢ်မၢဖိအိၣ် 12 ဂၤ, ဘၣ်ဆၣ်ဒီးပှၤလၢအပိာ်ကစၢ်ယ့ၣ်ၡူးခရံာ် လေးလေးနက်နက် လေးလေးစားစား ယုံယုံကြည်ကြည်နဲ့ လိုက်တဲ့သူ ယောဟန်. အဃိဒီးအဝဲဒၣ် ပိာ်ကစၢ်ယ့ၣ်ၡူး, ကစၢ်ယ့ၣ်ၡူးခရံာ်အတၢ်သိၣ်လိသ့ၣ်တဖၣ်န့ၣ် မ့ၢ်တၢ်ဒ်လဲၣ်. ခရစ်တော်ရဲ့နောက်ကို လိုက်တဲ့အခါမှာ အမှတ်တမဲ့လိုက်ခြင်းမဟုတ်ဘူး။ လေးလေးနက်နက်လိုက်တယ်။ သခင်ယေရှုခရစ်တော်ရဲ့ သွန်သင်ချက်အားလုံးကို ခံယူတယ်၊ မကျုံးတယ်။ ဆိုတော့ အဝဲန့ၣ်မ့ၢ်စီၤယိၤဟၣ်အတၢ်လီၤဆီ ဒီး တၢ်မၢဖိ 18 ဂၤအကျါန့ၣ် အဝဲဒၣ်အတၢ်လီၤဆီ ခရစ်တော်ရဲ့နောက်ကို လိုက်တာက အမှတ်တမဲ့ လိုက်တာမဟုတ်ဘူး။ ကျွဲကူရေပါ လိုက်တာမဟုတ်ဘူး။ လေးလေးနက်နက်ရှိတယ်။ ကစၢ်ယေရှုခရစ်အတၢ်သိၣ်လိတဖၣ်န့ၣ် အဝဲဒၣ် ကွဲးနီၣ်ကွဲးဃာ် အမြဲတမ်းမှတ်ကျုံးနေတယ်နော်။ ကွဲးနီၣ်ကွဲးဃာ်ဃာ်ဝဲ တိၢ်နီဖံးဃာ်ဝဲ ဒီးကစၢ်ယ့ၣ်ၡူးခရံာ်အတၢ်မၤလီၤလးသ့ၣ်တဖၣ်န့ၣ် မၤတၢ်မၤလီၤလးဖဲလဲၣ်, မၤတၢ်လီၤလးဒ်လဲၣ်, မၤတၢ်လီၤလးအပိာ်နၢ်ဒ်လဲၣ်. အဝဲဒၣ် မှတ်တမ်းတင်ဃာ်ဝဲဂ့ၤဂ့ၤကလဲာ် ခရစ်တော်ပြတဲ့ နိမိတ်လက္ခဏာတွေအားလုံးကို အမြဲတမ်းမှတ်တမ်းတင်တာ။ အဝဲန့ၣ် ပိာ်ကစၢ်ယ့ၣ်ၡူးခရံာ်အခံန့ၣ် တမ့ၢ်ပိာ်ဝဲဒၣ် သမ္မာရိုးကျ လိုက်လိုက်ရလို့ ပေါ့ပေါ့တန်တန် လိုက်ခြင်းမဟုတ်ဘူးနော်။ အမြဲတမ်း ဂရုစိုက်တယ်။ အလေးအမြတ်ထားတယ်။ တန်ဖိုးထားတယ်။ အမြဲတမ်း မှတ်ကျုံးထားတယ်။ အခုသ့ၣ်တဖၣ်ဒီး လၢ ကစၢ်ခရံာ်အပျဲၢ် 12 ဂၤအကျါန့ၣ် ပှၤလၢအကွဲးလံာ်တၢ်သးခုကစီၣ် လံာ်ယိၤဟၣ်န့ၣ်မ့ၢ် စီၤယိၤဟၣ်သးစၢ်လီၤ. အဝဲဒၣ်နီၢ်ကစၢ်ဒၣ်ဝဲန့ၣ် လံာ်ယိၤဟၣ်ကွဲးဝဲဒၣ်အယုၢ်ယဲန့ၣ် ကစၢ်ယ့ၣ်ၡူးခရံာ်န့ၣ်မ့ၢ်စီၤပၤ ရှင်ယောဟန်ရဲ့ ရည်ရွယ်ချက်သည် ခရစ်တော်သည် ဘုရင်ဖြစ်တယ်ဆိုတာကို သူကောင်းကောင်းသိတယ်။ သူ့ရဲ့တင်ပြချက်အားလုံးတို့သည်လည်း သခင်ယေရှုသည် ဘုရင်ဖြစ်တယ်။ အဃိဒီးတနံၤညါအံၤန့ၣ် ပမ့ၢ်ကွၢ် စီၤယိၤဟၣ်အတၢ်ပိာ်ကစၢ်ယ့ၣ်ၡူးခရံာ်အဃိဒီး မှတ်တမ်းတင်ဃာ်တခါဘၣ်တခါ, ဒီးပမ့ၢ်ဖးလၢ လံာ်ယိၤဟၣ်အကတၢၢ်န့ၣ် ကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤ အတၢ်သိၣ်လိ အတၢ်မၤလီၤဒီး ပမ့ၢ်ကွဲးအီၤန့ၣ် ဟီၣ်ခိၣ်ဒီးတဆီၣ်ဘၣ်. ဒီးမ့ၢ်ပှၤတဂၤလၢအပာ်ကဲလုာ်ပာ်ပှ့ၤ အယဲၢ်အယၤ, မ့ၢ်ပှၤတဂၤလၢအပာ်လုၢ်ပာ်ပှ့ၤ ကစၢ်ယ့ၣ်ၡူးခရံာ်, မ့ၢ်ပှၤတဂၤလၢအပာ်လုၢ်ပာ်ပှ့ၤ ကစၢ်ယ့ၣ်ၡူးခရံာ်အတၢ်သိၣ်လိသ့ၣ်တဖၣ်အဃိဒီး လၢဒီ ပတၢ်မၢဖိ 12 ဂၤအကျါန့ၣ် စိတ်ချယုံကြည်ရသော အနီးကပ်လူယုံသုံးယောက်ထဲမှာ ရှင်ယောဟန်ပါဝင်ခြင်းဖြစ်တယ်။ ထဲန့ၣ်တကးဒံးဘၣ်, မ့ၢ်ပှၤတဂၤလၢ လောကအရာတွေထက် လောကအရာတွေထက် ဝိညာဉ်အရာကို စွဲလမ်းပြီးတော့မှ အသက်ရှင် မ့ၢ်ပှၤတဂၤလၢ လၢနီၢ်ခိနီၢ်ခီထဲ အဝဲဒၣ်အတၢ်အိၣ်မူလၢသူၣ်လၢသး ကလဲၤဆ့ၣ်ကၤက့ၤ ကစၢ်ယွၤအဖိပှၤခရံာ်ဖိဒ်လဲၣ်ဒ်လဲၣ်န့ၣ် အမြဲတမ်းအာရုံစိုက်တဲ့သူတစ်ယောက်ဖြစ်တယ်။ အဃိဒီး အဝဲဒၣ်တုၤအသးပှၢ်အဆၢကတီၢ်န့ၣ် နောင်လာနောင်သား ဖိလံၤသ့ၣ်တဖၣ် လၢအကအိၣ်မူ ကစၢ်ယွၤအဖိလံၤပှၤခရံာ်ဖိအဂီၢ်န့ၣ် အဝဲဒၣ်တုၤအသးပှၢ်အဆၢကတီၢ်န့ၣ် အဝဲဒၣ်ကွဲးသိၣ်လိက့ၤ ကစၢ်ယွၤအဖိလံၤ ပှၤခရံာ်ဖိတဖၣ်လၢအမ့ၢ် 1 ယိၤဟၣ်သုးတၢ်, 2 ယိၤဟၣ်သုးတၢ်, 3 ယိၤဟၣ်သုးတၢ်. အဃိဒီး ပှၤတဂၤအံၤန့ၣ် မ့ၢ်ပှၤသးစၢ်တဘၣ်ဘၣ်ဆၣ်ဒီး ကစၢ်ယွၤဃုထီဒ်ပှၤအတီအလိၤအသိး အဝဲဒၣ်ကစၢ်ယွၤအကလုၢ်ကထါန့ၣ် တိၢ်နီၣ်ဖံးဃာ်ယဲၢ်လၢလၢပှဲၤပှဲၤအဃိဒီး တုၤမ့ၢ်အဆၢကတီၢ်ဘၣ်န့ၣ် ကဲထီၣ်တၢ်ဆိၣ်ဂ့ၤလၢကစၢ်အဖိလံၤတဖၣ်အဂီၢ်, 1 ယိၤဟၣ်သုးတၢ်, 2 ယိၤဟၣ်သုးတၢ်, 3 ယိၤဟၣ်သုးတၢ်, လံာ်ယိၤဟၣ် ကွဲးတီၢ်န့ၢ်ပှၤခရံာ်ဖိသ့ၣ်တဖၣ် မုၢ်မဆါတနံၤညါအံၤဒၣ်န့ၣ် ပဖးဘၣ်ကစၢ်ယွၤအကလုၢ်ကထါအဝဲန့ၣ်အမ့ၢ် စီၤယိၤဟၣ်သးစၢ်အတၢ်ကွဲးတီၢ်န့ၢ်ပှၤ ပှၤတီပှၤလိၤတဂၤ ပာ်လုၢ်ပာ်ပှ့ၤ တၢ်တီတၢ်လိၤ, ဒီးမ့ၢ်ပှၤတဂၤလၢအပိာ်တၢ်တီတၢ်လိၤအကျဲတဂၤန့ၣ် အိၣ်မူကဲဘျုး တမ့ၢ်ထဲလၢ အဝဲဒၣ်အစိၤဘၣ်. တနံၤညါအံၤန့ၣ် ဖိစိၤလံၤစိၤအစိၤစိၤ ကဲထီၣ်တၢ်ဆိၣ်ဂ့ၤ. အဃိဒီး ဖြောင့်မတ်သောသူသည် ဖြောင့်မတ်ခြင်းတရားလမ်းကို လိုက်လျှောက်အသက်ရှင်လာတဲ့အခါ နံပါတ် 1 တန်ဖိုးရှိလာမယ်။ အကျိုးရှိလာမယ်။ ကောင်းကြီးဖြစ်လာမယ်။ အဃိဒီးတနံၤညါအံၤန့ၣ် ပဝဲကိးနီၢ်ဂၤဒဲး ပပိာ်ကစၢ်ယ့ၣ်ၡူးခရံာ်အခံ ဒ်မ့ၢ်ပှၤတီပှၤလိၤသ့ၣ်တဖၣ်အသိးန့ၣ် ပိာ်တၢ်တီတၢ်လိၤအကျဲ, သုမ့မ့ၢ်ပှၤလၢအပိာ်တၢ်တီတၢ်လိၤအကျဲန့ၣ် တန်ဖိုးရှိလာမယ်။ အကျိုးရှိလာမယ်။ သူတွေအတွက် ကောင်းကြီးဖြစ်လာမယ်။ သုကကဲထီၣ်ပှၤဘၣ်ဆိၣ်ဂ့ၤ နောက်ဆုံး ကစၢ်ယွၤကမၤတၢ်လၢ ဟီၣ်ခိၣ်တဘ့ၣ်အံၤအဂီၢ်ဒ်လဲၣ်. ဒီလောကကြီးထဲမှာ နောက်ဆုံးသောအချိန် ဘုရားသခင် ဘယ်အရာကို ပြုမလဲ။ အရမ်းအရေးကြီးသောအရာဖြစ်တဲ့ ဗျာဒိတ်ကျမ်း လံာ်လီၣ်ဖျါ ကစၢ်ယွၤဃုထၢမတၤလဲၣ်. ယုံကြည်စိတ်ချသောယောဟန်အဖို့တော့ သူ့ရဲ့ဗျာဒိတ်ကျမ်း လံာ်လီၣ်ဖျါ တၢ်လၢအကမၤအသးဆူညါတဖၣ်အဂီၢ် အဝဲဒၣ် ဒုးနဲၣ် ကစၢ်ယ့ၣ်ၡူးခရံာ်ဒုးနဲၣ်စီၤယိၤဟၣ်, စီၤယိၤဟၣ်ကွဲးမှတ်တမ်းတင်ဝဲအဃိဒီး တနံၤညါအံၤန့ၣ် တၢ်လၢယွၤကမၤအီၤလၢ မုၢ်နံၤခံကတၢၢ်သ့ၣ်တဖၣ်အဂီၢ်န့ၣ် ကစၢ်ယွၤဒုးနဲၣ်ဖျါထီၣ်စီၤယိၤဟၣ်, ဒီးတနံၤညါအံၤန့ၣ် စီၤယိၤဟၣ်ကွဲးလံာ်လီၣ်ဖျါ တၢ်ကမၤအသးလၢဟီၣ်ခိၣ်ခဲလၢာ် အပုံစံဒ်လဲၣ်န့ၣ် အိၣ်လၢလံာ်လီၣ်ဖျါအပူၤ. အဃိဒီး ရှင်ယောဟန် ဘုရားသခင်ရဲ့ စိတ်ချယုံကြည်ပြီးတော့မှ ကြီးမားသောအမှုကို အပ်နှင်းခြင်းခံတဲ့သူတစ်ယောက် ဖြစ်လာတယ်။ တနံၤညါအံၤ နၤဒီးယၤ ပကလီၢ်ဒီးစီၤယိၤဟၣ်, ဘုရားသခင် ယုံကြည်စိတ်ချထိုက်သောသူ ဖြစ်တော့မှ ကြီးမြတ်တော်မူသောအမှုတော်မှာ ကြီးမားသောအမှုရာ ဘုရားသခင် အသုံးပြုနိုင်တဲ့သူတစ်ယောက် ဖြစ်ဖို့ရန်အတွက် သင်သည် ဖြောင့်မတ်သူဖြစ်တယ်ဆိုတာကို အသိအမှတ်ပြုပါ။ ဖြောင့်မတ်သူရဲ့ အရိပ်အယောင်ကို တန်ဖိုးထားပါ။ ဖြောင့်မတ်ခြင်းတရားအတိုင်း လိုက်လျှောက်အသက်ရှင်ပါ။ တန်ဖိုးရှိလာမယ်။ အကျိုးရှိလာမယ်။ ကောင်းကြီးဖြစ်လာမယ်။ အဝဲန့ၣ်မ့ၢ်တၢ်မၤလိတဲတထံၣ် ပထမတကွင်း ပှၤနၣ်ရံၣ်ညါနၤ, okay, 2 နၣ်ရံၣ်ဘျဲၣ်နၤ, 2 နၣ်ရံၣ်ဘျဲၣ်နၤ, 1 နာရီ 2 နာရီဆိုတော့ နည်းနည်းရသေးတယ်နော်။ အဆင်ပြေကစောတော့ အဆင်ပြေကစောတော့ မံခ့ဒၣ်, okay, ပကမၤခံဘီတဘီ, ပှၤတီပှၤလိၤတဂၤ လၢအသ့ၣ်ညါပှၤအမ့ၢ် ပှၤတီပှၤလိၤ ဘၣ်တၢ်ပာ်တီလိၤအီၤ, ဒီးပာ်ကဲတၢ်တီတၢ်လိၤတဂၤအံၤန့ၣ် ခံမံၤတမံၤအဝဲဒၣ်အတၢ်အိၣ်မူန့ၣ် ကမ့ၢ်ပှၤတဂၤလၢအသူၣ်အသးလၢယွၤအဂီၢ်အပူၤ ဒီး တနံၤညါအံၤန့ၣ် ပမ့ၢ်ဖး လံာ်လူၤကၣ်အဆၢဒိၣ် 2 ပကထံၣ်ဘၣ်မတၤအဂ့ၢ်လဲၣ်န့ၣ် ယကဖးနီၤ. ဒီးပှၤလၢအၤၡူၢ်အဒူၣ်အကျါ စီၤပနူၤအ့လးအဖိမုၣ် ဝံနီၢ်အၤနၤအိၣ်ဝဲဒၣ်တဂၤလီၤ. အဝဲဒၣ်အသးပှၢ်သဃဲးတ့ၢ်, တၢ်လၢအမုၣ်ကနီၤအလၢာ်ခံအဃုာ်ဒီးအဝၤ 7 နံၣ်, ဒီးအိၣ်ကမဲက့ၤတုၤအသးပှၢ် 64 နံၣ်ဃၣ်ဃၣ်, ဒီးဒုးတၢ်အီၣ်တၢ်အီ, ဘါထုကဖၣ်တၢ်, ဒီးမၤယွၤအတၢ်လၢမဆါစဲးလၢမုၢ်နၤ, ဒီးတဟးဖးဒီးတၢ်လုၢ်ဟံၣ်ဘၣ်. အဝဲန့ၣ် လံာ်လူၤကၣ်အဆၢဒိၣ် 2 အဆၢဖိ 36 ပှၤတဂၤလၢအသ့ၣ်ညါလီၤအသးလၢ ဘၣ်တၢ်ပာ်တီပာ်လိၤအီၤ, ဒီးအဝဲဒၣ်ပာ်လုၢ်ပာ်ပှ့ၤတၢ်တီတၢ်လိၤ, ဒီးပိာ်တၢ်တီတၢ်လိၤအကျဲတဂၤအံၤန့ၣ် အတၢ်အိၣ်မူခံမံၤတမံၤန့ၣ် မ့ၢ်ပှၤလၢတဟးဖးဒီးတၢ်လုၢ်ဟံၣ်ဘၣ်. အဂ့ၢ်ဒ်အံၤ အဝဲဒၣ်သူၣ်အသးလၢယွၤအဂီၢ်အပူၤ. စးထီၣ်တနံၤညါအံၤန့ၣ် ပဝဲဖိလံၤသ့ၣ်တဖၣ် ကစၢ်ယွၤပာ်တီပာ်လိၤပှၤ, ဒီးပကဲထီၣ်ပှၤ ပဘၣ်တၢ်ပာ်တီပာ်လိၤဘၣ်ဆၣ်သနာ်က့ဒီး နီၢ်အၤနၤ အဝဲသ့ၣ်ညါလီၤအသးလၢအမ့ၢ်ပှၤတီပှၤလိၤအဃိဒီး ပာ်လုၢ်ပာ်ပှ့ၤတၢ်တီတၢ်လိၤအဃိဒီး အဝဲဒၣ်အတၢ်အိၣ်မူန့ၣ် သူၣ်လီၤအသးလၢယွၤအပူၤ, ဘါထုကဖၣ် ဒုးတၢ်အီၣ်, မၤယွၤအတၢ်မၤ မဆါစဲးလၢမုၢ်နၤ, ဒီးတဟးဖးဒီးတၢ်လုၢ်ဟံၣ်ဘၣ်. ပှၤတဂၤလၢအသ့ၣ်ညါလီၤအသးလၢကစၢ်ယွၤပာ်လုၢ်ပာ်ပှ့ၤအီၤတဂၤန့ၣ် အဝဲစ့ၢ်ကီးပာ်လုၢ်ပာ်ပှ့ၤလီၤအသး, ဒီးပာ်လုၢ်ပာ်ပှ့ၤစ့ၢ်ကီးယွၤ ဟဲဘါတၢ်တက့ၢ်. ပကလဲၤဘါသကိးတၢ်, နမၤမနုၤလဲၣ်, တလိၣ်နကိးဘၣ်. အဂ့ၢ်ဒ်အံၤ အဝဲအသးသ့ၣ်ညါလၢအမ့ၢ်ပှၤတီပှၤလိၤ. ပှၤတီပှၤလိၤတဂၤန့ၣ် ကဘၣ်သူၣ်အသးလၢယွၤအဂီၢ်အပူၤန့ၣ် သ့ၣ်ညါဝဲအဃိဒီး ပှၤတဂၤလၢအသ့ၣ်ညါလီၤကလၢာ်မ့ၢ်ပှၤတီပှၤလိၤ, ပာ်ကဲအသးလၢ ပာ်ကဲလီၤက့ၤအသးဒ်မ့ၢ်ပှၤတီပှၤလိၤန့ၣ် ပကလဲၤဘါတၢ်န့ၣ် ပစံးအီၤအလီၢ်တအိၣ်ဘၣ်. ဘၣ်ဆၣ်ဒီးတနံၤညါအံၤန့ၣ် ပဝဲဖိလံၤတဖၣ် ပမ့ၢ်ပှၤတီပှၤဒီးဘၣ်တၢ်ပာ်ဒိၣ်ဘၣ်ဆၣ်သနာ်က့ဒီး ပကၢၣ်ဘါယွၤပထံထီၣ်ပြံၤပြံၤ ကစၢ်ယွၤနာ်န့ၢ်နၤသ့ကစီဒီဧါ. ကစၢ်ယွၤထုးထီၣ်ကွံာ်နၤလၢတၢ်သံအထူအယိာ်, ကစၢ်ယ့ၣ်ၡူးခရံာ် ပာ်လၤပာ်ကပီၤနၤ, နကက့ၤအိၣ်ဒီးဃုာ်လၢတၢ်အထူအယိာ်, တကးဒံးဘၣ်အမဲာ်ညါ, ဒ်နမၤတၢ်အသိးန့ၣ်, နကဘၣ်ဆ့ၣ်နီၤဃုာ်ဒီးအဝဲလၢ လီၤဆ့ၣ်နီၤ တပူၤဃီ, ယကတဲလၢ ယအါတ့ၢ်ဘၣ်, ယနေ့ ဘုရားသခင်သည် ကျွန်ုပ်တို့ကို ဖြောင့်မတ်သောသူအဖြစ် ရွေးကောက်ထားတယ်။ ဒီလောကကြီးမှာ ကပ်ကမ္ဘာကုန်သည့်တိုင် သင်နှင့်အတူ ငါရှိမယ်လို့ ကတိပေးထားတဲ့ ဘုရားသခင်ဖြစ်သလို ထာဝရကာလမှာလည်း သူနှင့်အတူ ပြန်လည်နေထိုင်ရတဲ့ အခွင့်ထူးကို ငါတို့ရထားပြီးသား။ ယနေ့ သူ့အတွက် စွမ်းစွမ်းတမံ အသက်ရှင်ဆောင်ရွက်ပြီးတော့မှ လောကကို အောင်မြင်သော ခရစ်တော်နဲ့ တစ်ပလ္လင်တည်း ပြန်လည်နေထိုင်ရတဲ့ အခွင့်ထူး ရရှိထားပြီးသားဖြစ်တယ်။ အာမင်။ အဃိဒီးတနံၤညါအံၤန့ၣ် ကစၢ်ယွၤပာ်ဒူၣ်ပာ်ပှ့ၤနၤ, ကစၢ်ယွၤတစ့ခါန့ၣ်ပှၤတီပှၤလိၤ, ဘၣ်ဆၣ်ဒီး နမူမၤယွၤအတၢ်မၤထဲလဲၣ်. နမူသးစဲဘူးဒီးယွၤထဲလဲၣ်. နမူနသူၣ်နသးလၢယွၤအဂ့ၢ်ပူၤထဲလဲၣ်. ခဲကိာ်န့ၣ် လၢမူခိၣ်န့ၣ် ခွဲခြားသွားတော့မှာလေ။ ဘုရားအတွက် ဘယ်လောက်တန်ဖိုးထားလဲ။ ဘုရားအတွက် မင်းဘယ်လောက်ပေးဆလဲ။ ဘုရားအတွက် မင်းဘယ်လောက်အစေခံလဲဆိုတာက တနေ့ ထိုနေရာမှာ ရှင်းလင်းစွာ ကျွန်တော်ပြန်တွေ့ရလိမ့်မယ်။ ဖဲလၢပအိၣ်မူလၢအဆၢကတီၢ်န့ၣ် မၤယွၤအတၢ်မၤ, သူၣ်သူသးလၢယွၤအဂီၢ်ပူၤ, သုမ့ၢ်သူၣ်သူလၢယွၤအဂီၢ်ပူၤန့ၣ် လံာ်စီဆှံသိၣ်လိပှၤ ဂ့ၤထီၣ်ဝဲလၢ ကယဲၢ်လၢ တဲဝဲဒ်လဲၣ်ဆိုတော့ သူၣ်အသးလၢယွၤအပူၤ, ဒီးဂ့ၤထီၣ်လၢပကစၢ်အဂီၢ်ပူၤလီၤ. ကြွယ်ဝစိမ်းလန်းပြီးတော့မှ ယကဖတ်လၢပယီၤကလုာ်တစဲးနီၤ, ပှၤကညီလိၤ ထာဝရဘုရားအိမ်တော်၌ စိုက်ပျိုးသောသူတွေ ငါတို့ဘုရားသခင်ရဲ့ တံတိုင်းတော်တွင် ပွင့်လန်းကြလိမ့်မည်။ အသက်ကြီးသောကာလတွင် အသီးသီး၍ ကြွယ်ဝစိမ်းလန်းလိမ့်မည်။ ပှၤလၢအသူၣ်အသးလၢယွၤအဂီၢ်ပူၤသ့ၣ်တဖၣ်န့ၣ် ကဖီထီၣ်, ပွင့်လန်းလိမ့်မယ် ကဖီထီၣ် ကသၣ်ထီၣ်, ဒီးအဝဲဒၣ်ကမ့ၢ်ပှၤကဲထီၣ်ပှၤလုၢ် ကြွယ်ဝကောင်းစားသော အသက်တာ ခံစားရမယ်။ အဃိဒီးတနံၤညါအံၤန့ၣ် နီၢ်အၤနး အဝဲဒၣ်အိၣ်မုၢ်ကနီၤအလီၢ်ခံဒီး ထီၣ်ပှၢ် 7 နံၣ်, ဒီးအဝၤတအိၣ်လၢၤဘၣ်. ဘၣ်ဆၣ်ဒီးဖဲလၢအဝၤသံအဆၢကတီၢ်န့ၣ် တခံနံၣ်အဝၤလၢၤဘၣ်. ဒီးအဝဲဒၣ်အနီၢ်ကစၢ် စးထီၣ်လၢအဝၤသံန့ၣ် အဝဲဒၣ်သူၣ်အသးလၢယွၤအဂီၢ်ပူၤ, အခဲအဝဲဒၣ်အသးအိၣ် 84 နံၣ်လံ. အိၣ်လၢယွၤအဟံၣ်ပူၤ, ဘါထုကဖၣ်, ဒုးတၢ်အီၣ်တၢ်အီ, မၤယွၤအတၢ်မၤ, တဟးဖးဒီးယွၤအဟံၣ်ဘၣ်. အဃိဒီးတနံၤညါအံၤန့ၣ် နီၢ်အၤနးအတၢ်အိၣ်မူ ကမ့ၢ်ပတၢ်အိၣ်မူ, ပှၤဒုးတၢ်အီၣ်အဆၢကတီၢ်ဂ့ၤ တဒုးအဆၢကတီၢ်ဂ့ၤ, ပကဟဲဘါထုကဖၣ်, လၢတၢ်သးဘျၢပကဒုးတၢ်အီၣ်, ဒီးလၢယွၤအဂီၢ်မုၢ်ပကမၤယွၤအတၢ်, ပမ့ၢ်အိၣ်မူဒ်န့ၣ်သၢပျၢၤဒီး နကထံၣ်ဘၣ်ယွၤအတၢ်မၤလီၤလး. နီၢ်အၤနး တဆိကမိၣ်လၢကထံၣ်ဘၣ်တၢ်အုၣ်က့ၤခီၣ်က့ၤကစၢ်ယ့ၣ်ၡူးခရံာ်ဘၣ်. မၤယွၤအတၢ်မၤလၢယွၤအဂီၢ်ပူၤ, မဆါဆဲးလၢမနၤ, ဒုးတၢ်အီၣ်ဘါထုကဖၣ်, ဘၣ်ဆၣ်ဒီးအဝဲဒၣ်တဆၢမုၢ်လၢ်ဒီး တသ့ၣ်ညါဝဲဒၣ်လၢကထံၣ်ဘၣ်ကစၢ်ယ့ၣ်ၡူးခရံာ်ဘၣ်. ဘၣ်ဆၣ်သနာ်က့ဒီး ခီဖျိလၢအဝဲဒၣ်သူၣ်အသးလၢယွၤအဂီၢ်အပူၤအဃိဒီး, ဖဲကစၢ်ယ့ၣ်ၡူးခရံာ်ဃိးသီတသီ အမိၢ်အပၢ်သ့ၣ်တဖၣ် ဟဲဆူဒ်ယူဒၤအတၢ်သိၣ်တၢ်သီအသိး ဒိးတၢ်ကူးတရံးန့ၣ် ဖဲန့ၣ် နီၢ်အၤနး ထံၣ်ဘၣ် တၢ်အုၣ်က့ၤခီၣ်က့ၤကစၢ်ယ့ၣ်ၡူးခရံာ် အဝဲဒၣ်အမဲာ်ပူၤ လၢလၢပှဲၤပှဲၤ အဝဲဒၣ်သးခုဒီးစံးထီၣ်ပတြၢၤယွၤ. သင်သည် ဘုရားရဲ့အိမ်တော်မှာ မွေးလျော်ပြီးတော့မှ ဘုရားရဲ့အမှုတော်ကို ဆောင်ရင် သင်မမျှော်လင့်သော အံ့ဩဖွယ်သောအမှု၊ ကြီးမြတ်သောအမှု ဘုရားသခင် သင့်ကို မြင်တွေ့ခွင့်ပေးပါလိမ့်မယ်။ အာမင်။ အဃိဒီးတနံၤညါအံၤန့ၣ် ခံမံၤတမံၤန့ၣ် ပမၤလိသကိး လၢအမ့ၢ်နီၢ်အၤနးအတၢ်အိၣ်မူ, လၢအသူၣ်အသးလၢကစၢ်ယွၤအဂၢၢ်ပူၤ, ဒီးပာ်ဆိလၢယွၤလီၤ. ဒီးယကတဲ ဒီအပိုဒ်လေးကို ကျွန်တော် နည်းနည်းပြန်ချုပ်မယ်နော်. တနံၤညါအံၤန့ၣ် ပှၤကိးနီၢ်ဂၤဒဲး, ပှၤလၢအသူၣ်အသးလၢယွၤအဂၢၢ်ပူၤ, ဒီးပှၤလၢအသးစဲဘူးလၢယွၤအဂၢၢ်ပူၤသ့ၣ်တဖၣ်, အဝဲသ့ၣ်မ့ၢ်ပှၤလၢအဘၣ်သူၣ်ဘၣ်သးဒီးယွၤအဃိဒီး, ကစၢ်ယွၤ သူတို့ကို အသိအမှတ်ပြုတယ်. သူတို့မှစ၍ သားစဉ်မြေးဆက်တိုင်အောင် အဲဒီကောင်းကြီးမင်္ဂလာကို အမွေအဖြစ် ခံစားရတယ်. အဃိဒီးတနံၤညါအံၤန့ၣ် နဖိနလံၤနစၢၤနသွဲၣ်ကဘၣ်ဆိၣ်ဂ့ၤန့ၣ် ပှၤလၢအလိၣ်အတံၢ်ကန့ၣ် မ့ၢ်နၤ မ့ၢ်ယၤအဃိဒီး, ပကဘၣ်မ့ၢ်ပှၤလၢအကါဒိၣ်အဃိဒီး, ပကဘၣ်အိၣ်မူ မၤထွဲလီၤတံၢ်လီၤဆဲး ဘုရားသခင်ရဲ့ ဘုရားသခင်ရဲ့ မျက်မှောက်တော်ထဲမှာ အသစ်သော ဖွင့်ပြခြင်းတွေ ရှိတယ်. အာမင်. ကစၢ်ယွၤအကလုၢ်ကထါအဒိၣ်အယိာ် လၢနတနၢ်ပၢၢ် နတသ့ၣ်ညါ နနၢ်ပၢၢ်တသ့ဘၣ်. ဒီးအဖုတဂၤန့ၣ် အဝဲဒၣ်ဖးလံာ်စီဆှံကိးမုၢ်နံၤလီၤ. အဖု, နဖးလံာ်စီဆှံ နနၢ်ပၢၢ်ကဆၢဒိၣ်ဧါ. အဝဲတဲဒ်အံၤ, ယဖးဒုယဖးဒီး ယတနၢ်ပၢၢ်ဘၣ်ဒီး, အဝဲတဲဒ်န့ၣ်. အဃိဒီး နမ့မ့ၢ်ပှၤတဂၤလၢ အအိၣ်လၢကစၢ်ယွၤအဂၢၢ်ပူၤန့ၣ်, နံပါတ် 1, အသစ်အသစ်သော ဖွင့်ပြခြင်းကို သင်ခံရလိမ့်မယ်. နံပါတ် 2, ဘုရားသခင်ရဲ့ မျက်မှောက်တော်ထဲမှာ ဘိသိက်တန်ခိုးရှိတယ်, တန်ခိုးတော်ရှိတယ်. စုံလင်ခြင်းတွေ, ကြွယ်ဝခြင်းတွေ, ကောင်းစားခြင်းတွေ အိမ်တော်ထဲမှာ ရှိတယ်. ထိုနည်းတူ ဝမ်းမြောက်ခြင်းတွေ, လွတ်မြောက်ခြင်းတွေ ဘုရားသခင်ရဲ့ မျက်မှောက်တော်ထဲမှာ ရှိတယ်. ထိုနည်းတူ ကျွန်တော်တို့ရဲ့ အသက်တာ ကောင်းချီးနဲ့ ဝိညာဉ်ဆုကျေးဇူးများစွာသည် မျက်မှောက်တော်ထဲမှာ ရှိတယ်. အဃိဒီးတနံၤညါအံၤန့ၣ် ကစၢ်ယွၤအဂၢၢ်ပူၤန့ၣ် လၢပဝဲပှၤစူၢ်က့ၤနာ်က့ၤသ့ၣ်တဖၣ်ဒီး မ့ၢ်အတၢ်အကါဒိၣ်ထဲလဲၣ်န့ၣ် သ့ၣ်ညါနၢ်ပၢၢ်, ဒီးပာ်လုၢ်ပာ်ပှ့ၤ, ဒီးမုၢ်လၢ်သးခုတၢ်လၢယွၤအဂၢၢ်ပူၤတက့ၢ်. နောက်ဆုံးနော်, နောက်ဆုံးတစ်ပိုဒ် ကျွန်တော်ပြောမယ်, 2 နာရီခွဲတော့ ပြောနော်, နောက်ဆုံးတစ်ပိုဒ်. ပှၤတီပှၤလိၤတဂၤန့ၣ်, ပှၤအတီအလိၤတဂၤန့ၣ်, မ့ၢ်ပှၤလၢအနာ်ယွၤအတၢ်အၢၣ်လီၤအီလီၤ. ဒ်န့ၣ်အသိး မ့ၢ်ပှၤတဂၤလၢအကွၢ်ဃီၤတၢ်ဆူယွၤအအိၣ်တ့ၢ်တ့ၢ်အဂီၢ်. ဖြောင့်မတ်သောသူသည် ဘုရားသခင်ရဲ့ ကတိတော်ကို ယုံကြည်တယ်, ယုံကြည်ရုံမကဘူး, စိတ်ချတယ်. ဖြောင့်မတ်သူကလေ, ဘုရားသခင်ကတိတော်ကို ယုံကြည်တယ်, ယုံကြည်ရုံလေးမဟုတ်ဘူး, စိတ်ချတယ်. ဖြောင့်မတ်သောသူက အမြဲတမ်းသူ့ကို မစတဲ့ဘုရားကို မျှော်ကြည့်ခြင်းနဲ့ အသက်ရှင်မှာဖြစ်တယ်. ကမ့ၢ်ပှၤလၢအကွၢ်ဃီၤယွၤအအိၣ်တ့ၢ်တ့ၢ်ဃီ မၤကၢၢ်မုၢ်ခံနံၤ, ပအိၣ်ဒီး ဂိုဏ်းပေါင်းစုံ သက်ကြွယ်, တၢ်ရဲၣ်တၢ်ကျဲၤ, သရၣ်ဒိၣ်, ဒီးအဖိအလံၤသပန့ၣ် လဲၤသူၣ်ဝံၣ်သးဆၢမၤလၤကပီၤသကိးယွၤမး, အရမ်းကောင်းတယ် တၢ်ပှၤ, ညီလဲညီကောင်းတယ်. တချုးပမၤအစီအစဉ်ဝဲန့ၣ် ပအိၣ်ဖှိၣ်ပာ်စၢၤယံာ်လံ, ပအိၣ်ဖှိၣ်ပာ်စၢၤယံာ်လံ, ဒီးပရၤလီၤလံာ်တၢ်ကစီၣ်, အကြောင်းကြားစာတွေ အသင်းတော်တိုင်းကို ဂိုဏ်းပေါင်းစုံ သက်ကြွယ်အဖွဲ့, အောက်တိုဘာလ 1 ရက်နေ့ စုပေါင်းကိုးကွယ်ခြင်း, ပပရၤလီၤလၢတၢ်အိၣ်ဖှိၣ်သံသံခဲလၢာ် တကလုာ်တၢ်ဆၢကတီၢ်ဘၣ်ဒီးထံဒိၣ် လၢပတီအူ ဖဲဒုထံဒိၣ်ဘၣ်, လၢပအိၣ်ကသဲစု ထံတုၤလၢယနၢ်သ့ၣ်ထံး ယဟံၣ်န့ၣ် ယဟံၣ်ထံတုၤယနၢ်သ့ၣ်ထံး ယက့ကွၢ် ယက့ ထံဒိၣ်လံဒီးယက့ၤဆူယဟံၣ်, ဒီးယဖိယလံၤလၢန့ၣ် ထံဒိၣ်ဒီးန့ၣ် ထံတဒိၣ်ထဲန့ၣ်ဘၣ်မး ထံဒိၣ်တၢ်တုၤဒၣ်လၢ ဒူဖီခိၣ်ဖိ ဆိုတော့ အေးယာအေးချမ်း အဝဲသ့ၣ်က့ၤတီၢ်လီၤတၢ်ဖိတၢ်လံၤလၢ စားပွဲခုံဒ်န့ၣ်, ဒီးပမၤသက်ကြွယ်အတၢ်ဘါလၢ Trinity ဝံၤဒီး ပက့ၤန့ၣ်ထံတုၤလၢပဒူ okay, ထၢၣ်ကီၢ်အါလီၤပပ ကဲန့ၣ်အဒိမီၢ်ကၠၢ်က့ဒီး ဆၣ်မုၢ်ကဲန့ၣ် အပၢ် က့ၤ ပမၤဝံၤလံဒီး တဲဒ်န့ၣ် ပမၤဝံၤလံဒီး ဝံၤဝံၤဝံၤ တဝံၤဝံၤဝံၤ ယကက့ၤကွၢ်တစဲး, ဒီး တၢ်လၢ အရ့ဒိၣ်ဖိတစဲးမး ယပာ်လၢအရ့ဒိၣ်လၢမ့ၢ် စဲး, ဓာတ်စဲး, အချုပ်စဲး, ယဖြုတ်လီၤအခိၣ် ယတီၢ်လိတၢ်ဖီခိၣ်, Wi-Fi လၢယတီၢ်လိတၢ်ဖီခိၣ်, battery လၢန့ၣ်ယတီၢ်လိတၢ်ဖီခိၣ်, ဒ်န့ၣ်အသိး သဲးသဲးသဲးအံၤန့ၣ် ထံအီၤဒုးထီၣ်လီၤထီၣ်လီၤ တနဲနတုၤလၢယယီၢ်ဒ့, လၢယဟံၣ်တဖၣ်န့ၣ် ယကူထံဘျီ, ခုၣ်လၢန့ၣ် ဧည့်သည်တွေထိုင်ကနေ စံးတကိး အကိးနီၢ် ပိလိပဲလဲၣ် ပိလိပဲလဲၣ် ယီၤယီၤ, ဒီးအဓိက ပာ်ထီၣ်တၢ်ဖိတခါန့ၣ်န့ၣ် အဂိၢ်စၢၤသဲး ထံဖိကတၢၢ် အဂိၢ်စၢၤသဲးတခါန့ၣ် တယောက်တည်း တင် တၢ်ကံးညာ်လၢန့ၣ် တၢ်ကူတၢ်ကၤလၢန့ၣ် အခဲတစဲးမး, ယတီၢ်လီၤတၢ်ဖီခိၣ်ဝံၤလၢယဟဲက့ၤန့ၣ် အီကံအထၢၣ်လၢန့ၣ် အိၣ် ဘီလီၤဘီလီၤဘီလီၤ, ယတုၤတရံးဒံး အါဆံသလးဝဲဒၣ် ယတုၤတရံး ယပဲတ့ၢ် ယပဲတ့ၢ်ဒ်န့ၣ် ဆၢကထိယတီၢ်လီၤတန့ၢ်ဘၣ်. ယကဲသ့ၣ်တၢ်လၢယတီၢ်လီၤတန့ၢ်ဘၣ်. ယသးပ့ၤနီၣ်သိးမံစၢၤတဖျၢၣ် အိၣ်ထံ ယက့ၤန့ၣ် ထံအီၤအိၣ်လၢညါလၢသ့ၣ်ထံ ဆံးယွၤလံတၢ်ဝဲနခီန့ၣ်ဖီလံ တၢ်လၢယအဲၣ်ဒိးတဲန့ၣ် ဘယ်အရာတွေပဲ ဖြစ်ပျက်ဖြစ်ပျက်၊ ဘယ်အရာတွေပဲ ဆုံးရှုံးဆုံးရှုံး၊ ကျွန်ုပ်တို့ရဲ့ အာရုံက အဲ့ဒီအထဲမှာ ရှိဖို့ မဟုတ်ဘူး။ အာမင်။ ကျွန်ုပ်တို့ အာရုံက ဒီအရာထက်သာ၍ ကြီးမြတ်တဲ့ ဘုရားသခင်ကို မျှော်ကြည့်ခြင်းနဲ့ ကျွန်တော်တို့ ထိုဘုရားသည် ဒီအရာခပ်သိမ်းထက် ကြီးမြတ်သူကို ကျွန်တော်တို့ မြင်တွေ့တတ်ဖို့ လိုတယ်။ အာမင်။ ယတဲ ယကဲသ့ၣ်တၢ်န့ၣ် ယံာ်လံ, မံသးန့ၣ် ယံာ်လံ, ဆိုင်ကယ်တခါန့ၣ် အိၣ်လံ အနံၣ် 10 လံ, ဒါ အရေးကြီး ယွၤအတၢ်မၤ, အာမင်။ ဒီလောကရဲ့ အရာတွေထက် အရေးကြီးသော ဘုရားသခင်ရဲ့ ကြီးမြတ်သော အမှုတော်တွေ၊ ဒီဆုံးရှုံးတဲ့အရာတွေ အားလုံးကို အသစ်သောအရာ ဘုရားက ပြင်ဆင်ပေးနိုင်ဆိုတဲ့ ဘဝရဲ့ အာမခံ ယုံကြည်စိတ်ချမှု ရှိရမယ်။ အာမင်။ ဒီး ယဝဲၢ်မူဒါတဲယၤ, သရၣ်, တဲမး, ထံဒိၣ်ထဲ နခါထဲတၢ်မၤဘူၣ်ဒီး မ့ၢ်, ယတဲ နခါထဲတၢ်မၤဘူၣ်ဒီး မ့ၢ်, သရၣ်, ဘၣ်ကကဲလီၤဧါဒီး, ပှၤကိးဂၤဒဲးမ့ၢ်ဒီး ဘၣ်လဲၤကလိထံဒိၣ်ခိၣ်ယွၤမ့ၢ်ဒီး, ပထၢတၢ်မုၢ်အဆင်ကပျဲ, ပျ့ၤ, ပျ့ၤ အမး စိတ်ချ, ပှၤလၢထံဒိၣ်တခီပၤန့ၣ် ယတထၢနီတဂၤဂၤဘၣ်. ယကထၢလၢပှၤလၢထံတဒိၣ်သ့ၣ်တဖၣ်အကျါလီၤ စိတ်ချမး, ပှၤလၢထံဒိၣ်လၢန့ၣ် လုံးဝ ယတထၢဘၣ်. ကျွန်တော်တို့က ဘာမှမဟုတ်တဲ့ ဒီအခက်အခဲလေးကို ကြီးမားတဲ့ ပြဿနာလို့ ရှုမြင်တယ်။ ကျွန်တော်တို့ မြင်တာက အဲ့ဒီပြဿနာ သေးသေးလေးကိုပဲ မြင်တာ။ ပြဿနာအထက်မှာရှိတဲ့ ဘုရားကို မျှော်ကြည့်ဖို့ ကျွန်တော်တို့မှာ အဆင်သင့် မရှိဘူး။ ထို့ကြောင့် နကထၢတၢ်မၤဘူၣ်တဘၣ် အဆင်မပြေယၤ, အဲ့ဒီစကား ထွက်လာတာ။ Okay, ယတဲဒ်အံၤ, အမး, ယဲယစံးထံဒိၣ်ဘီ, တုၤလၢယနာ်သက့ၤထံး, ဘၣ်ဆၣ်ဒီးယအီၣ်ဘၣ်မ့ၢ် နးမးကိးကပၢၤဒီးလီၤ. ယအီၣ်ဘၣ်ဒၣ်ကသူအဘၣ်ကိးမုၢ်နံၤန့ၣ်လီၤ. ယအိၣ်လၢဘၣ်တံၢ်ကိးမုၢ်နံၤလီၤ. ထံဒိၣ်, ဘၣ်ဆၣ်ဒီး ယတလီၤဒိနီတကပၢၤပၢၤဘၣ်. ယထၢၣ်ဖုန့ၣ် ယတၢ်သံတၢ်စွဲအိၣ်အမြဲတမ်းလီၤ. အဃိဒီး လၢကစၢ်ယွၤအလၤကပီၤအဂီၢ်, လၢယွၤအမံၤစီဆှံ, လၢယွၤအတၢ်မၤအပူၤန့ၣ် အဲထံဒိၣ်နီၢ်သရၣ်, မ့ၢ်လၢထံဒိၣ်အဃိဒီး ယဟ့ၣ်တၢ်မၤဘူၣ်တန့ၢ်ဒံးဘၣ်. နတိၢ်တအိၣ်အနီၢ်ကွၢ် ဘုရားသခင်အတွက် ပေးလှူဖို့ တကယ် မရှိတာလား။ မပေးချင်တာလား။ ရေကြီးတဲ့အချိန်မှာ သင်သုံးစရာ မရှိအောင် မင်းရဲ့ အိတ်ကထဲမှာ ပိုက်ဆံ တစ်ပြားမှ မရှိတာ အမှန်လား။ Okay, အဃိဒီး ပှၤတီပှၤလိၤသ့ၣ်တဖၣ် ဖဲလၢအဒိးန့ၢ်ဘၣ်ယွၤအဘျုးန့ၣ် တၢ်ဘျုး, ပ ဘၣ်ဆၣ်ဒီး ဖဲလၢတၢ်လိၣ်ဘၣ်က့ၤလၢယွၤအတၢ်သးခုကစီၣ်အတၢ်ဖံးတၢ်မၤအဂီၢ်န့ၣ် ယဟ့ၣ်တန့ၢ်ဒံးဘၣ်နီၤ တအိၣ်ဘၣ်. လၢကစၢ်ယွၤအမဲာ်ညါ လီၤမဲာ်ဆှးထဲလဲၣ်လီၤ. အီၣ်ဘၣ်သုကိးဒ်သိး အီၣ်ဘၣ်သုကိးမုၢ်နံၤ, ဘၣ်ဆၣ်ဒီးလၢယွၤအဂီၢ်န့ၣ် တအိၣ်ဒံးဘၣ်နီၤ. အမး အိၣ်အိၣ်တအိၣ်အိၣ်, အမး ပေးနိုင်သည်ဖြစ်စေ မပေးနိုင်သည်ဖြစ်စေ ဘယ်ရဲမှသာ မဖမ်းဘူး. အာမင်. နမ့မ့ၢ်ပှၤတဂၤလၢတၢ်ကီတၢ်ခဲအဆၢကတီၢ်န့ၣ် ထံၣ်တၢ်ကီတၢ်ခဲတဂ့ၤ. တၢ်ကီတၢ်ခဲန့ၣ်မ့ၢ်ဒၣ်တၢ်အဆံးလီၤ. နမ့မ့ၢ်ပှၤတဂၤလၢသးဆူၣ်လၢမၤလၤကပီၤယွၤန့ၣ် အိၣ်ဒီးတၢ်ကီတၢ်ခဲဘၣ်ဆၣ်သနာ်က့ လၢတၢ်ကီတၢ်ခဲအဖီခိၣ်န့ၣ် ယွၤအိၣ် ကွၢ်ဃီၤတၢ်ဆူယွၤ, ကစၢ်ယွၤ, ယအဲၣ်ဒိးမၤလၤကပီၤနၤ, နအဲၣ်ဒိးမၤလၤဝဲ, အါန့ၢ်အဝဲန့ၣ်ကစၢ်ယွၤကဟ့ၣ်လီၤနၤ, အၤမ့ၣ်. ပှၤတီပှၤလိၤတဂၤန့ၣ် ကဘၣ်မ့ၢ်ပှၤလၢယွၤနာ်ယွၤအတၢ်အၢၣ်လီၤလီၤ. ဘုရားသခင်ရဲ့ ကတိတော်ကို ယုံကြည်ရုံမဟုတ်ဘူး, စိတ်ချရတယ်။ ပြီးတော့မှ ထိုဘုရားကို မျှော်ကြည့်ခြင်းနဲ့ သွားဖို့ဖြစ်တယ်။ မုၣ်ကမဲ ဇၣ်ရတၢ်, ပှၤကညီကျဲတဲဒ်န့ၣ်သရၣ်, စၤရဖးမုၣ်ကမဲ, စၤရတၢ်မုၣ်ကမဲနီၤ, စၤရတၢ်မုၣ်ကမဲ, အတၢ်အိၣ်ဘှံးအိၣ်ဒၣ်တဘျီဂီၢ်လီၤနီၤ. အဝဲသ့ၣ်အိၣ်ဝဲအဒီဘျီ အဒီဖိမုၣ်ခဲန့ၣ် ကသံလီၤ ပိာ်တ့ၢ်ဘျီဒၣ်နီၤ, ပတၢ်ဖိအိၣ်တ့ၢ်ဒၣ်တဘျီဂီၢ် ပတဆှီဖိလီၤ. ပဝဲန့ၣ်ခဲန့ၣ် ပဃုသ့ၣ်မုၣ်, ပကဃိာ်မ့ၣ်အူ, ကိၣ်, မုၣ်ဖိမဲ, ပြီးလို့ရှိရင် ဒါနောက်ဆုံးပဲ။ အဲဒီနောက်ဆုံးအထဲမှာ ကစၢ်ယွၤအကလုၢ် မၤဆိတၢ်လၢယဂီၢ်, သူရွေးချယ်မယ့် နည်းလမ်းရှိတယ်။ အခဲအိၣ်ဒီး အကြီးမားဆုံး အသက်နဲ့ရင်းရမယ့် ပြဿနာ။ ဟုတ်ပြီနော်။ အာမင်။ စၤရတၢ်မုဆိုးမက သူ့ရဲ့နောက်ဆုံးရွေးချယ်ရမယ့်လမ်းပဲ။ ဒီမုန့်လေးတစ်နပ်ကို စားပြီးရင် သေပွဲဝင်မှာလား။ ဘုရားသခင်က ငါ့အတွက် အရင်ဆုံးလုပ်ပါလို့ သူလက်ခံမှာလား။ နှစ်ခုပဲ။ အဲဒီတစ်ခု သူရွေးချယ်ရမယ်။ ဒါနောက်ဆုံးပဲ။ နောက်မရှိတော့ဘူး။ ငတ်ပြီးသေရုံပဲ။ ဒါပေမဲ့ အဲဒီတစ်နပ်လေးထဲကနေပြီးတော့မှ ဘုရားရဲ့လူက ငါ့အတွက်အရင်လုပ်ပါ။ စဉ်းစားစရာအများကြီးနော်။ လူတိုင်းကအတ္တတွေကြီးပဲနော်။ လူတိုင်းကအတ္တတွေကြီးပဲ။ မၤကတနံၤ ပလဲၤ, မၤကပလဲၤဟ့ၣ် ယံၤဘ့, ပလဲၤဟ့ၣ်ဃုသး, ပလဲၤဟ့ၣ်ထံမူ, တူၢ်လံမူလံဘၣ်, သွားတိုက်ဆေးမနုၤမတၤ, ပိာ်မုၣ်ဖိသၣ်ဖိဒၣ်န့ၣ်, မူပိာ်ဖိဒၣ်န့ၣ် အမံၤအိၣ်, ဘၣ်ဆၣ်ဒီးတတုၤလၢအဝဲဒၣ်အမံၤဒံးဘၣ်. လူတွေကအတ္တကိုပြောတာနော်။ ဖြစ်နိုင်ရင် အရင်ဆုံးပဲ လိုချင်တာ။ သူများထက် စောလိုချင်တာလေ။ လတ္တ, အတ္တ. အဲ့တော့ အမံၤတကလုာ်တုၤန့ၣ် ခွဲးနီၣ်ခွဲးတကဲလၢမနီၤ, အိၣ်အ့ၣ်လီၤ ဥက္ကဋ္ဌဖဲန့ၣ် ရှုပ်ယှက်ခတ်, အဲ့တော့ အလှူရှင်က ကဲ, ဒီမှာပဲ ဖြတ်ထားလိုက်မယ်။ ကျွန်တော်တို့ နောက်တစ်ရက်လာ ပြန်လှူမယ်။ တၢ်လၢယအဲၣ်ဒိးတဲန့ၣ် လူကရွေးချယ်စရာရှိရင် ကိုယ့်အတွက် အရင်ရွေးချယ်တာ။ သို့သော် ဇာရတ မုၣ်ကမဲ ရွေးချယ်စရာရှိလာပေမဲ့ သူသည် ဘုရားရဲ့လူကို စကားကို နားထောင်ပြီးတော့မှ သူ့ရဲ့ရွေးချယ်မှုကို ပြန်ရုပ်သိမ်းပြီးမှ ဘုရားသခင်ရဲ့ နှုတ်ကပတ်တော်အတိုင်း လုပ်ဆောင်လိုက်တယ်။ မှန်ကန်သော ရွေးချယ်မှုဖြစ်တယ်။ ထို့ကြောင့် တၢ်သးဝံၣ်လီၤဒိ လၢာ်တစုဒၣ်လဲာ်န့ၣ် အဝဲသ့ၣ်တၢ်အီၣ်တၢ်အီ တလီၤတူာ်လီၤကာ်လၢအဂီၢ်ဘၣ်. တနံၤညါအံၤန့ၣ် ထံဒိၣ်တၢ်ကီတၢ်ခဲဖိဝဲအံၤအဖီခိၣ်န့ၣ် ထံဒိၣ်ပဘၣ်ကီဘၣ်ခဲ, နအာရုံမ့ၢ်အိၣ်ဒၣ်ထဲ အဲ့ဒီဒုက္ခမှာပဲ အာရုံရှိရင်တော့ ဘုရားကောင်းကြီးလည်း ရစရာမရှိဘူး။ အဲ့ဒီကောင်းကြီးအထဲမှာ ဘုရားရဲ့ဘုန်းတော်ကို ထင်ရှားစွာ သင်သည် ပါဝင်တတ်ရင် ထိုဘုရားသခင်သည် ဘယ်တော့မှ သင့်ကို အခြေအနေမဖြစ်စေဘူးဆိုတော့ ယုံကြည်ရမယ်။ အဃိယတဲ မး မၤငါကထံတဒိၣ်ဘၣ်. ယဟးတဲတၢ်မ့ၢ်မ့ၢ် ယအဃီကလီၤဒီးယကထိ တနံၤညါအံၤန့ၣ် ထံဒိၣ်အါယၤပါယၤလီၤ. ယၤသနာ်က့ ယဟံၣ်လီၤဘဲ ယခိၣ်လဲၣ် အခဲန့ၣ် ပိာ်လိာ်ပဒဲ ယတထံၣ်ဘၣ်. ယတဲတၢ်မ့ၢ်မ့ၢ်န့ၣ် အကလီၤ 10 လိာ် 20 ကလး ဖြောင့်မတ်သောသူ၊ ဖြောင့်မတ်ခြင်းတရားအတိုင်း လိုက်လျှောက်သောသူက သူရင်ဆိုင်ကြုံတွေ့နေရတဲ့ အခက်အခဲ၊ အဲ့ဒီအခက်အခဲကို အာရုံမစိုက်ဘဲနဲ့ အဲ့ဒီအခက်အခဲထဲမှာ အထက်မှာရှိတဲ့ ဘုရားကို မျှော်ကြည့်ပြီး အသက်ရှင်သောအခါ ဘုရားရဲ့ ဘုန်းတော်ထင်ရှားသလို အသက်သောကောင်းကြီးများ ဘုရားက သွန်လောင်းချပေးမှာ ဖြစ်တယ်။ အဃိဒီးတနံၤညါအံၤန့ၣ် လၢခံကတၢၢ်န့ၣ် ပမၤလိကစၢ်ယွၤအကလုၢ် တကွင်းဖု တကွင်းဖု တပတီၢ်ဖု တပတီၢ်ဖု အဂ့ၢ်ဒ်အံၤ, ပသံဃုာ်ဒီးခရံာ်ထူၣ်စုညါအလိၤ ဖဲလၢပဂဲၤဆၢထၢၣ်သမူထီၣ်က့ၤန့ၣ် ခရံာ်မူလၢပပူၤ လၢပတၢ်ဒဲးဘးလၢခရံာ်သံဒိးသံအသးန့ၣ် လၢခရံာ်အပူၤ ပဒိးသံပသး, ဖဲလၢပဂဲၤဆၢထၢၣ်သမူထီၣ်က့ၤန့ၣ် ခရံာ်မူကွံာ်လၢပပူၤ, ခီဖျိလၢပတူၢ်လိာ်ခရံာ်အဃိဒီး ကစၢ်ယွၤကွၢ်, နဂ့ၤဂ့ၤတဂ့ၤဂ့ၤ, နလၢပှဲၤဂ့ၤတလၢပှဲၤဂ့ၤ, ကစၢ်ယွၤတကွၢ်နၤဘၣ်. ကစၢ်ယွၤကွၢ်ခရံာ်လၢအိၣ်လၢနသးပူၤ, ဒီးအဝဲဒၣ် အသိအမှတ်ပြုနၤလၢနမ့ၢ်ပှၤတီပှၤလိၤ ကျိုးကောင်းသည်ဖြစ်စေ၊ မကောင်းသည်ဖြစ်စေ၊ ပြည့်စုံသည် မရှိသည် မပြည့်စုံဖြစ်စေ၊ ခရစ်တော်အားဖြင့် သူ့ကို ဘုရားက ဖြောင့်မတ်သူလို့ အသိအမှတ်ပြုသူဖြစ်တယ်။ ဖြောင့်မတ်သောသူသည် ဖြောင့်မတ်ခြင်းကို တန်ဖိုးထားပြီးတော့မှ ဖြောင့်မတ်ခြင်းတရားအတိုင်း လိုက်လျှောက်တဲ့အရှင်အခါ နံပါတ် 1 တန်ဖိုးရှိလာတယ်။ အကျိုးရှိလာတယ်။ ကောင်းကြီးဖြစ်လာတယ်။ ပှၤတီပှၤလိၤသ့ၣ်တဖၣ် တၢ်တမံၤ ပိာ်ယွၤအကျဲ, ခံမံၤတမံၤ မုာ်လၤသးခုတၢ်လၢယွၤအဂီၢ်ပူၤ, သၢမံၤတမံၤ နာ်ကစၢ်ယွၤအတၢ်အၢၣ်လီၤအီလီၤ, ယုံကြည်မကဘူး စိတ်ချပါ ဘုရားရဲ့ ကတိတော်ကို, ကွၢ်ဃီၤဒီးဆူယွၤအအိၣ်တက့ၢ်. ယွၤလၢအမူဝဲတဂၤ အတၢ်ဆိၣ်ဂ့ၤကလီၤဘၣ်လၢသုလိၤ ဖိစိၤလံၤစိၤန့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလၢသုပသးလီၤ. မ်ကစၢ်ယွၤကဆိၣ်ဂ့ၤအကလုၢ်ကထါဒီးသုပကီဒီးနၤတက့ၢ်. အၤမ့ၣ်. တနံၤညါအံၤ လၢပသရၣ်ဒိၣ်နီၢ်ကစၢ်ဒၣ်ဝဲ တၢ်ဟ့ၣ်ခီဟ့ၣ်နီၤအဖီခိၣ်န့ၣ်ဒီး တၢ်သံကွၢ်မ့ၢ်ဂ့ၤ, တၢ်လၢပအဲၣ်ဒိးသ့ၣ်ညါမ့ၢ်ဂ့ၤ, မ့ၢ်အိၣ်ဒီးပဟ့ၣ်တၢ်ဆၢကတီၢ် လၢယွၤပှၤဂီၢ်မုၢ်သ့ၣ်တဖၣ်ကိးဒံနီၢ်ဂၤဒဲးအဂီၢ်န့ၣ်လီၤ. တၢ်သံကွၢ်အိၣ်ဧါ. တၢ်သံကွၢ်မ့ၢ်တအိၣ်ဘၣ်ဒီး စံးဘျုးဘၣ်က့ၤ ပတံၤသရၣ်ဒိၣ်ဃုာ်ဒီး ယွၤပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်လီၤ. အခဲအံၤ ပကလဲၤကဒီးလၢတၢ်ထုကဖၣ်အသီတဆၢကတီၢ်, ဒီးတၢ်ထုကဖၣ်တဆၢကတီၢ်အံၤန့ၣ် ကမ့ၢ်ဝဲဒၣ်လၢပထံတဘ့ၣ်ကီၢ်တဘ့ၣ်ညါအံၤ တၢ်အိၣ်သးအဂီၢ်, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးန့ဆၢၣ်တၢ်မၤဟးဂီၤသ့ၣ်တဖၣ်, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်ဒုးတၢ်ယၤအဃိဒီးတၢ်သုးလီၢ်သုးကျဲသ့ၣ်တဖၣ်, ဒီးထံတဘ့ၣ်ကီၢ်တဘ့ၣ်ညါအံၤ ထံကီၢ်ခိၣ်နၢ်သ့ၣ်တဖၣ် ကအိၣ်က့ၤဒီးတၢ်ဘၣ်လီၢ်ဘၣ်စး, ဒ်န့ၣ်အသိးကလုာ်ဒူၣ် ပဝဲပကညီကလုာ်ဒူၣ် ဃုာ်ဒီး ကလုာ်ဒူၣ်အဂုၤအဂၤသ့ၣ်တဖၣ် ပကအိၣ်ဒီးတၢ်ဃူတၢ်ဖိး တၢ်သးတဖျၢၣ်ဃီ တၢ်မၤသကိးတၢ်အဂီၢ်န့ၣ် ပှၤလၢကဆှၢပှၤလၢတၢ်ထုကဖၣ်န့ၣ် ကမ့ၢ်ဝဲဒၣ်ပညါတဘိလီၤ. အဝဲကဆှၢပှၤလၢတၢ်ထုကဖၣ်လၢဘၣ်ဃးလၢထံကီၢ် ဒီးပကလုာ်ဒူၣ် ဒီးကလုာ်ဒူၣ်အဂုၤအဂၤ, ဒီးထံကီၢ်တဘ့ၣ်ကအိၣ်က့ၤဒီးတၢ်မုာ်တၢ်ခုၣ်, ပလိၣ်ဘၣ်ဝဲဒၣ်တၢ်ထုကဖၣ်အဃိန့ၣ်ဒီး ပဟ့ၣ်တၢ်ဆၢကတီၢ် လၢပညါတဘိအစုပူၤလၢလၢပှဲၤပှဲၤ လၢကဆှၢပှၤလၢတၢ်ထုကဖၣ်အဂီၢ်စ့ၢ်ကီးန့ၣ်လီၤ. ဘါထုကဖၣ်သကိးလၢသးတဖျၢၣ်ဃီ, ပၢ်သးဘိစီဆှံယွၤပကစၢ်, ပစံးဘျုးနၤလၢတၢ်ခဲလၢာ်အဃိလီၤ. နအဲၣ်ပှၤ, နပာ်မူပှၤ, နပာ်လုၢ်ပာ်ပှ့ၤပှၤ, ဒီးနဟ့ၣ်ပှၤတၢ်ခွဲးတၢ်ယာ်လၢ ပကသုးဘူးဃီၤပသးဆူနအိၣ် ခီဖျိလၢကစၢ်ခရံာ်အဃိ, ဒီးနထံၣ်ပှၤလၢပှၤတီပှၤလိၤပှၤဂ့ၤပှၤဝါအဃိ, ပစံးဘျုးနၤဒိၣ်မးလီၤ. အနီၢ်ကီၢ်န့ၣ် ပတမ့ၢ်တၢ်နီတမံၤဘၣ်. ပဝဲသ့ၣ်ကိးဂၤဒဲး ပအိၣ်ဒီးတၢ်ဂံၢ်စၢ်ဘါစၢ် တၢ်လီၤတူာ်လီၤကာ်သ့ၣ်တဖၣ်လီၤ. အဆိကတၢၢ်ဆူပျၢ်ကွံာ်ကယဲၢ်ပတၢ်ဂံၢ်စၢ်ဘါစၢ် တၢ်လီၤတူာ်လီၤကာ်သ့ၣ်တဖၣ်, ဒီးသးကညီၤမၤစၢၤဘၣ်ဒ်သိးပတၢ်ဃ့ကညးနၤအံၤ ကကၢကီၣ်ဒီးနတၢ်ဆိၣ်ဂ့ၤန့ၣ်တက့ၢ်. စးထီၣ်လၢဂီၤထၢၣ်သၢဆၢကတီၢ် ပအိၣ်ဒီးတၢ်ဘူၣ်တၢ်ဘါ, ဒီးနကတိၤတၢ်ခီဖျိသရၣ်သမါသ့ၣ်တဖၣ်, ဒီးတကတီၢ်ဘၣ်တကတီၢ် ပနၢ်ဟူဘၣ်ကစၢ်အကလုၢ်ကထါ, မ့ၢ်တၢ်ဂံၢ်တၢ်ဘါလၢပဂီၢ်, မ့ၢ်တၢ်အီၣ်လၢနီၢ်သးအဂီၢ်လၢလၢပှဲၤပှဲၤအဃိ ပစံးဘျုးနၤဒိၣ်မးလီၤ. ပမ့ၢ်ဆိကမိၣ်ထံထံ ပဘၣ်ဆိၣ်ဂ့ၤလီၤဆီဒၣ်တၢ်လီၤ. ပဝဲသ့ၣ်ပအိၣ်လၢတၢ်လီၢ်တကဝီၤအံၤ, ဒီးခရံာ်တၢ်အိၣ်ဖှိၣ်တဖှိၣ်အံၤ အိးထီၣ်တြဲၤလၢသရိာ်အတြဲၤ, ဒီးကွဲမုာ်ပဝဲသ့ၣ်ကိးဂၤဒဲး လၢပကဟဲပာ်ဖှိၣ်ပသး ဒီးဘူၣ်ထီၣ်ဘါထီၣ်ကစၢ်လၢသးတဖျၢၣ်ဃီလီၤ. တၢ်ဘျုးဒိၣ်မးလီၤ. ပအိၣ်ဒီးကစၢ်အဖိလံၤသ့ၣ်တဖၣ် တမ့ၢ်ထဲလၢသရိာ်စိမိၤအပူၤဘၣ်, လၢထံလီၢ်ကီၢ်ပူၤလၢတၢ်လီၢ်အယံၤသ့ၣ်တဖၣ်, လၢဟံၣ်လၢဃီသ့ၣ်တဖၣ်, တကးဘၣ်ပအိၣ်စ့ၢ်ကီးဒီး မိၢ်ပၢ်ခိၣ်နၢ်သရၣ်သမါလၢထံယံၤကီၢ်ယံၤသ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, တၢ်ဆၢကတီၢ်ဒ်တဒ်သိးဘၣ်, တၢ်အိၣ်သးတဒ်သိးဘၣ်, ဘၣ်ဆၣ်သနာ်က့ဒီး ခီဖျိလၢတၢ်သန့ၤသးလၢကစၢ်ယွၤ, တၢ်သုးဘူးဃီၤသးဆူကစၢ်ယွၤအအိၣ်, ဒီးဘူၣ်ထီၣ်ဘါထီၣ်သကိးတၢ်ဒီးပှၤလၢဆၢကတီၢ်ခဲအံၤန့ၣ်လီၤ. အဃိပဆၢဂ့ၤဆၢဝါဘၣ်အဝဲသ့ၣ်ကိးဂၤဒဲး, ပစံးဘျုးဘၣ်အဝဲသ့ၣ်ကိးဂၤဒဲး လၢဘူၣ်သကိးဘါသကိးတၢ်ဒီးပှၤ ဟ့ၣ်တၢ်ဆၢကတီၢ်လၢကစၢ်ယွၤ, ဒီး သူၣ်က့သးပှၢ်သ့ၣ်တဖၣ်လီၤဆီဒၣ်တၢ် ကဘၣ်ဆ့ၣ်နီၤဝဲဖးယံာ်ကံ, ကအိၣ်ဒီးတၢ်လီၤဘှံးလီၤတီၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး မ့ၢ်ပှၤသ့ၣ်တဖၣ်လၢသံကစၢ်လၢနီၢ်သးအဃိသတးဒီး အိၣ်ဝဲဒၣ်ကဲ, အိၣ်ဝဲဒၣ်မုာ်, သးခုကဲလၢကစၢ်အပူၤအဃိသတးဒီး ပဆၢဂ့ၤဆၢဝါဘၣ်အဝဲသ့ၣ်လီၤ. မုၢ်နံၤမုၢ်သီလၢကဟဲဆူညါစ့ၢ်ကီး ကဘူၣ်ထီၣ်ဘါထီၣ်ကစၢ်ဃုာ်ဒီးပဝဲသ့ၣ် ကိးဆၢကတီၢ်ဒဲးကသ့အဂီၢ်န့ၣ် ဟ့ၣ်ဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးတၢ်သူၣ်ခုသးခုအလၢအပှဲၤ မ့ၢ်ပတၢ်ဆၢဂ့ၤဒီးဃ့ထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. အဆိဝံသးစူၤပျၢ်ကွံာ်ကယဲၢ်ယတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. ယအိၣ်ဒီးတၢ်ခွဲးတၢ်ယာ်လၢ ယကဃ့တၢ်လၢထံကီၢ်ဒီးပှၤကလုာ်သ့ၣ်တဖၣ်အဂီၢ်လီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢနဟ့ၣ်ယၤတၢ်ခွဲးတၢ်ယာ်ဒ်အံၤလီၤ. ဘၣ်ဆၣ်သနာ်က့ဒီး ထီဘိထီဘိန့ၣ် ပဃ့တၢ်ပဝဲသ့ၣ်ကိးဒံကိးဂၤဒဲး ပအိၣ်လၢထံကီၢ်တဘ့ၣ်အံၤအပူၤ, ထံဖိကီၢ်ဖိလၢစူၢ်နာ်နာ်နၤသ့ၣ်တဖၣ် ကိးဒံကိးဂၤဒဲးန့ၣ် ယနာ်လၢပကျ့ထီၣ်ပမဲာ်ဆူနအိၣ်ဒီးဃ့တၢ်လၢထံကီၢ်တဘ့ၣ်အံၤအဂီၢ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီးပတၢ်မိၣ်န့ၢ်သးလီသ့ၣ်တဖၣ်န့ၣ် တုၤလၢမုၢ်မဆါတနံၤအံၤဒုတလၢပှဲၤဘၣ်. နာ်က့ဒီးပသးတဟးဂီၤဘၣ်. ပၢ်စီဆှံယွၤဧၢ, နထံၣ်ဒီးနသ့ၣ်ညါလီၤထံကီၢ်တၢ်အိၣ်သးအံၤ, အိၣ်လၢတၢ်ကိၢ်တၢ်ဂီၤ တၢ်ကီတၢ်ခဲအဆၢကတီၢ်လီၤ. ထံဖိကီၢ်ဖိစးထီၣ်လၢအိၣ်လၢကလံၤထံး ဒီးတုၤလၢကလံၤစိး အိၣ်လၢမုၢ်ထီၣ်တုၤလၢမုၢ်နုာ် ကလုာ်ဒူၣ်သ့ၣ်တဖၣ်ကိးဒူၣ်ဒဲး ဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံးအါမးအဃိသတးဒီး ပှၤလၢအိၣ်ဝဲဒၣ်တကဲလၢၤဘၣ် ဝံသးစူၤတၢ်တကဲလၢၤဘၣ်သ့ၣ်တဖၣ် သးလီတၢ်တီတၢ်လိၤသ့ၣ်တဖၣ် ဖီၣ်ထီၣ်စုကဝဲၤ ဒီးအဝဲသ့ၣ်န့ၣ် ဂုာ်ကျဲးစၢးလၢတၢ်တီတၢ်လိၤအဂီၢ်လီၤ. ဒီးပသ့ၣ်ညါဘၣ်လၢတနီၤ ဘၣ်ဟ့ၣ်လီၤကွံာ်အသးသမူဒၣ်လဲာ်န့ၣ်လီၤ. ပှၤကူၣ်ဘၣ်ကူၣ်သ့သ့ၣ်တဖၣ် သရၣ်ဒိၣ်သမါထီသ့ၣ်တဖၣ်ဒၣ်လဲာ် ဖီၣ်ထီၣ်စုကဝဲၤန့ၣ်လီၤ. ပၢ်စီဆှံယွၤဧၢ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်ခဲလၢာ်န့ၣ်အိၣ်ဒၣ်လၢနစုပူၤန့ၣ် ပသ့ၣ်ညါလီၤ. အဃိပအၢၣ်လီၤတၢ်ဘၣ်နသးလီၤ. ဒ်ပမ့ၢ်ပှၤခရံာ်ဖိအသိး, ဒီးဒ်ပမ့ၢ်ကစၢ်အဖိအလံၤအသိး, ပသ့ၣ်ညါလၢကစၢ်အိၣ်ဒီးအဆၢကတီၢ်ဒၣ်ဝဲ, ဒီးကစၢ်အိၣ်ဒီးအတၢ်သုးတၢ်ကျဲၤဒၣ်ဝဲအဃိသတးဒီး ပအၢၣ်လီၤတၢ်ဘၣ်ကစၢ်အသးလီၤ. ထဲတမံၤလီၤ. ဝံသးစူၤ ဟ့ၣ်ပှၤတၢ်သူၣ်စူၤသးစူၤ, တၢ်သူၣ်ထီသးထီ, တချုးလၢကစၢ်အဆၢကတီၢ်ဟဲတုၤဒံးဘၣ်ဒီး ပကမ့ၢ်ပှၤသ့ၣ်တဖၣ်လၢ အိၣ်ဘူးဘူးတံၢ်တံၢ်ဒီးကစၢ်, အိၣ်လၢကစၢ်အပူၤထီဘိတဘိယူၢ်ဃီ, တၢ်ကိၢ်တၢ်ဂီၤတၢ်ကီတၢ်ခဲလၢပဘၣ်ကွၢ်ဆၢၣ်မဲာ်သ့ၣ်တဖၣ် ပက သ့ၣ်ညါလၢ ကစၢ်ဒိၣ်န့ၢ်တၢ်ကိၢ်တၢ်ဂီၤ တၢ်ကီတၢ်ခဲသ့ၣ်တဖၣ်ခဲလၢာ်ဒီး ပကအိၣ်ဒီးတၢ်နာ်အဂၢၢ်ကျၢၤလၢကစၢ်အပူၤ, ပသးသုတဒ့ဒီတဂ့ၤ, မ့မ့ၢ်တခီ ပကကွၢ်ထီၣ်တၢ်ဆူကစၢ်အိၣ်လိၤလိၤဒီး ပကဟံးန့ၢ်တၢ်ဂံၢ်တၢ်ဘါ, ဒီးပကအးလီၤတၢ်ခဲလၢာ်လၢကစၢ်အပူၤ, ခီဖျိမၤနၢၤတၢ်သ့ၣ်တဖၣ် ပှဲၤဒီးတၢ်သူၣ်ဂၢၢ်သးကျၢၤ, ဒီးပကအိၣ်ဒီးတၢ်စံးဘျုးကစၢ်, ပကသးခုလၢကစၢ်အပူၤကကဲအဂီၢ်န့ၣ်, ဝံသးစူၤပျဲနသးမုၢ်စီဆှံပၢပၢၤပှၤ, ဒီးဟ့ၣ်ပှၤတၢ်ဂံၢ်တၢ်ဘါ, မ့ၢ်ပတၢ်ဃ့ကညးကစၢ်သးဘိန့ၣ်လီၤ. ပမ့ၢ်ကွၢ်န့ၣ် လၢထံကီၢ်တဘ့ၣ်အံၤအပူၤ ခီဖျိလၢတၢ်ဒုးတၢ်ယၤအဃိသတးဒီး တၢ်ဆီၣ်သနံးအိၣ်ဝဲဒၣ်အါမး, ထံဖိကီၢ်ဖိလၢထံကီၢ်ဒီတဘ့ၣ်အပူၤ ဘၣ်ကွၢ်ဆၢၣ်မဲာ်ဒီးတၢ်ဟးဂူာ်ဟးဂီၤ တၢ်သံတၢ်ပှၢ်, ဘၣ်သုးလီၢ်သုးကျဲ, ဘၣ်အိၣ်ကဒၢအသးလၢတၢ်လီၢ်အါပူၤအါတီၤ, တနီၤနီၤန့ၣ်လၢက့ပူၤပှၢ်ပူၤအိၣ်ဝဲဒၣ်န့ၣ်လီၤ. လီၤဆီဒၣ်တၢ်ပၢ်စီဆှံယွၤဧၢ, ပှၤလၢဆူးဆါသ့ၣ်တဖၣ်, သူၣ်က့သးပှၢ်လၢဟးတကဲက့ၤတကဲသ့ၣ်တဖၣ်, ဖိဒံဖိသၣ်လၢဘံယီခဲသ့ၣ်တဖၣ်, မိၢ်လၢအိၣ်ဒီးဃုသးပှၢ်တဃဲးသ့ၣ်တဖၣ် လၢအဝဲသ့ၣ်အဂီၢ်န့ၣ် တၢ်ကီတၢ်ခဲဒိၣ်မးလီၤ. ကအိၣ်ဘၣ်ဒ်လဲၣ်, ကဃ့ၢ်ဝဲဒ်လဲၣ်, ဒီးကအီၣ်ဘၣ်အီဘၣ်ဒ်လဲၣ်, ပဆိကမိၣ်တဘူၣ်ဘၣ်, ပဒိသူၣ်ဒိသးဒိၣ်မးလီၤ. ဘၣ်ဆၣ်ဒီးပမၤစၢၤအဝဲသ့ၣ်လၢစုလၢခီၣ်တသ့ဘၣ်. ထဲတမံၤပကွၢ်ထီၣ်တၢ်ဆူကစၢ်အအိၣ်, ဒီးပဃ့တၢ်လၢအဝဲသ့ၣ်အဂီၢ်လီၤ. ပၢ်စီဆှံယွၤဧၢ, နမ့ၢ်ကစၢ်လၢအသ့တၢ်လၢာ်လီၤ. နလၢပှဲၤဒီးတၢ်အဲၣ်တၢ်သးကညီၤလီၤ. ဝံသးစူၤကွၢ်လီၤနဖိသ့ၣ်တဖၣ်, နစုအတၢ်ဘၣ်တ့သ့ၣ်တဖၣ်, ဝံသးစူၤတၢ်ကီတၢ်ခဲလၢ နးနးကျံၤကျံၤတုၤဒၣ်လဲာ် တြီဆၢဝဲတန့ၢ်ဘၣ်, ကအိၣ်ဒီးတၢ်သးဝံၤလီၤဒိ, ကအိၣ်ဒီးတၢ်ကီတၢ်ခဲတုၤဒၣ်လဲာ်, ကဘၣ်အိၣ်လၢတၢ်ကိၢ်အကျါ, ကဘၣ်အိၣ်လၢတၢ်စူၤကျါ, ဝံသးစူၤဒုးထံၣ်အဝဲသ့ၣ်တဂ့ၤ. မ့မ့ၢ်တခီဒီသဒၢဘၣ်အဝဲသ့ၣ်, မၤဘံၣ်မၤဘၢအဝဲသ့ၣ်လၢတၢ်အၢတၢ်သီ, လုၢ်အီၣ်လုၢ်အီအဝဲသ့ၣ်, ဒုးအီအဝဲသ့ၣ်လၢထံနိလၢအကဆှီ, ဒီးကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ, ဟ့ၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မ့ၢ်ပဃ့ကညးကစၢ်သးဘိန့ၣ်လီၤ. တကးဒံးဘၣ်ပၢ်စီဆှံယွၤဧၢ, ဒီးသထြၢလီၤအသးလၢထံဒိၣ်ဃိာ်ယွၤန့ၣ်လီၤ. ကီးပထံပကီၢ်ဒီတဘ့ၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးထံဒိၣ်ဃိာ်ယွၤ, လၢယိၤကီၢ်မ့ၢ်ဂ့ၤ, လၢကညီကီၢ်မ့ၢ်ဂ့ၤ, ကယၤကီၢ်မ့ၢ်ဂ့ၤ, လၢကခ့ၣ်ကီၢ်မ့ၢ်ဂ့ၤ, ဒီတဘ့ၣ်န့ၣ် ပတဲသ့လီၤ. ဒီးထံန့ၣ်ယွၤလီၤဒၣ်ဆူလၢ်တခီလီၤ. အဃိသတးဒီး တၢ်ကီတၢ်ခဲသ့ၣ်တဖၣ်အိၣ်ထီၣ်ဝဲဒၣ်အကလုာ်ကလုာ်, တၢ်ဆူးတၢ်ဆါသ့ၣ်တဖၣ်အိၣ်ထီၣ်ဝဲဒၣ်စ့ၢ်ကီး, ပှၤအါဂၤအတၢ်လီၤမုၢ်လီၤမၢ်သ့ၣ်တဖၣ်ဒိၣ်ဝဲ, ကစၢ်အတၢ်အိၣ်ဖှိၣ်သ့ၣ်တဖၣ်ဒၣ်လဲာ် လၢဟးဂီၤဝဲခဲလၢာ်ခဲဆ့သ့အိၣ်ဝဲဒၣ်န့ၣ် ပတဲသ့လီၤ. ပၢ်စီဆှံယွၤဧၢ, တၢ်သ့ၣ်တဖၣ်အံၤ ဟဲအသးလၢပဝဲသ့ၣ် ပတၢ်သရူးတၢ်ကမၣ်ဂံၢ်စၢ်ဘါစၢ်အဃိဧါ, မ့ၢ်လၢပတပီၢ်ယၢ်လီၤက့ၤဘၣ်ပသးတုၤလီၤတီၤလီၤအဃိဧါ, ပဆိကမိၣ်တသ့လၢၤဘၣ်, ပတဲတသ့လၢၤဘၣ်, ဘၣ်ဆၣ်သနာ်က့ဒီး ပအးလီၤတၢ်ခဲလၢာ်လၢနစုပူၤလီၤ. ထံကီၢ်တဘ့ၣ်အံၤအိၣ်လၢနစုညါသးအပူၤလီၤ. ကွၢ်ဖဲနအဲၣ်ဒိးမၤ, ကွၢ်ဖဲနပျဲအခွဲး, တၢ်ခဲလၢာ်န့ၣ်ကဲထီၣ်အသးသ့န့ၣ် ပနာ်ဒီးပသ့ၣ်ညါလီၤ. အဃိသတးဒီးပဃ့ကညးနၤလီၤ. ထံကီၢ်ခိၣ်နၢ်လၢပၢဆှၢကီၢ်တဘ့ၣ်အံၤ နဟ့ၣ်အီၤတၢ်အခွဲးတၢ်ယာ်အဃိသတးဒီး အဝဲသ့ၣ်န့ၢ်ဘၣ်တၢ်အခွဲးတၢ်ယာ်လီၤ. ဘၣ်ဆၣ်သနာ်က့ဒီး တမ့ၢ်ပှၤလၢသ့ၣ်ညါနၤဘၣ်, တမ့ၢ်ပှၤလၢစူၢ်နာ်နာ်နၤဘၣ်, မ့ၢ်ပှၤလၢအဲၣ်လီၤသး, မ့ၢ်ပှၤလၢဃုအဘျုးအဖှိၣ်ဒၣ်ဝဲ, ဒီးမ့ၢ်ပှၤလၢအိၣ်ဒီးသူၣ်အၢသးအီ, ဒီးမ့ၢ်ပှၤလၢသးလီတၢ်စိကမီၤအဃိသတးဒီး အိၣ်ဒီးတၢ်စုကဝဲၤလၢဆီၣ်သနံးထံဖိကီၢ်ဖိသ့ၣ်တဖၣ်လီၤ. ကွၢ်ဒၣ်တၢ်လၢအဝဲသ့ၣ်အဂီၢ်, ပှၤတဖုအဂီၢ်စှၤစှၤဖိန့ၣ်လီၤ. ထံကီၢ်ဟးဂီၤဒ်လဲၣ်, ထံကီၢ်ဘၣ်ဖှီၣ်ဒ်လဲၣ်, တကွၢ်ဝဲဘၣ်, တဆိကမိၣ်ဝဲဘၣ်. အဃိသတးဒီးပၢ်ဧၢ, ပဃ့ကညးကစၢ်သးဘိလီၤ. ဒ်နဟ့ၣ်အဝဲသ့ၣ်အခွဲးအယာ်အသိး, ဝံသးစူၤသးကညီၤ ဘီလိာ်ဘၣ်ဘီဃာ်က့ၤအဝဲသ့ၣ်အသူၣ်အသး, သးလၢအၢသီဒီးကိးဒ်သိးလၢာ်တဖျၢၣ်တဖၣ်န့ၣ် ဝံသးစူၤမၤကပူၤလီၤက့ၤ, ဒီးဘှီက့ၤအဝဲသ့ၣ်အသး ကကဲထီၣ်က့ၤသးလၢအအိၣ်ဒီးတၢ်ညၣ်, သးလၢအအိၣ်ဒီးတၢ်ဒိသူၣ်ဒိသး, သးလၢကကပူၤဒီးကမ့ၢ်ပှၤတဂၤ ပှၤသ့ၣ်တဖၣ် လၢကွၢ်လီၤထံဖိကီၢ်ဖိအတၢ်နးတၢ်ဖှီၣ်, ဒီးဘှီက့ၤအသးဃာ်က့ၤအသးလၢကျဲလၢအဘၣ်ကသ့အဂီၢ်န့ၣ် ပဃ့တၢ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. အဝဲသ့ၣ်မ့တမ့ၢ်နဖိနလံၤလၢစူၢ်နာ်နာ်နၤဘၣ်ဆၣ်သနာ်က့ ဒီး မ့ၢ်နစုအတၢ်ဘၣ်တ့အဃိသတးဒီးပၢ်ဧၢ, နအဲၣ်အဝဲသ့ၣ်လီၤ. ပသ့ၣ်ညါလီၤအဃိသတးဒီး ပှၤလၢနအဲၣ်အၢသီထဲအံၤန့ၣ် ဝံသးစူၤ ပျဲအခွဲးလၢကအၢသီဆူညါလၢၤတဂ့ၤ, မ့မ့ၢ်တခီဘီၣ်လိဃာ်လိအသး မ့ၢ်ပတၢ်ဃ့ထုကဖၣ်လၢတၢ်ဆီၣ်လီၤသးန့ၣ်လီၤ. ပၢ်စီဆှံယွၤဧၢ, လၢတၢ်လီၢ်အါပူၤအါတီၤ တၢ်ဒုးတၢ်ယၤသ့ၣ်တဖၣ်န့ၣ် တပတုာ်ဘၣ်, မ့မ့ၢ်တခီကဲထီၣ်ဒၣ်အသးတလီၢ်လီၢ်တလီၢ်လီၢ်အဃိသတးဒီး တၢ်ဟးဂီၤသ့ၣ်တဖၣ်န့ၣ် ဒီကထြၢလီၤအသးဟးဂီၤဒိၣ်ထီၣ်ဒိၣ်ထီၣ်လီၤ. ဒီးကလုာ်ဒူၣ်သ့ၣ်တဖၣ်စ့ၢ်ကီး ဘၣ်တၢ်တိဖှံလီၤဖးအီၤအကလုာ်ကလုာ်, ဒီးတၢ်ဃူတၢ်ဖိးတအိၣ်လၢၤဘၣ်. အခီၣ်ထံးဒုးပာ်လီၤအသး ကလုာ်ဒူၣ်တဒူၣ်ဒီးတဒူၣ် ဖီၣ်ထီၣ်စုကဝဲၤလၢတၢ်တီတၢ်လိၤတၢ်သဘျ့အဂီၢ် အိၣ်ဃူအိၣ်ဖိးလီၤ. ဘၣ်ဆၣ်ဒီးယံာ်ထီၣ်ယံာ်ထီၣ်ဒီးတၢ်လီၤဖုၣ်လီၤဖးန့ၣ် အါထီၣ်ဝဲဒၣ်န့ၣ်လီၤ. လီၤဆီဒၣ်တၢ်လၢပပှၤကလုာ်သ့ၣ်တဖၣ်အကျါဒၣ်လဲာ် တၢ်လီၤမုၢ်လီၤဖးန့ၣ် အိၣ်ထီၣ်ဝဲဒၣ် အဖုဖုန့ၣ် ပထံၣ်ဒီးပသ့ၣ်ညါဒီးပနၢ်ဟူဘၣ်စ့ၢ်ကီးန့ၣ်လီၤ. လီၤသးအုးဒိၣ်မးလီၤ. ပပှၤကလုာ် ပပှၤကညီ ပမ့ၢ်ပှၤသ့ၣ်တဖၣ်လၢတၢ်ပာ်ပနီၣ်ပှၤလၢတဘျီအခါန့ၣ် ပမ့ၢ်စးလၢမုၢ်ထီၣ်လီၤ. ဘၣ်ဆၣ်သနာ်က့ဒီးခဲအံၤန့ၣ် ပမ့ၢ်ပှၤသ့ၣ်တဖၣ်လၢ လီၤထွံလီၤယီၤအါထီၣ်ဝဲ, တၢ်ပာ်ဒိၣ်ကစၢ်န့ၣ် စှၤလီၤဝဲဒိၣ်မးန့ၣ် ပထံၣ်ဘၣ်ဒီးပသ့ၣ်ညါဘၣ်အဃိသတးဒီး ပဃ့တၢ်လၢကစၢ်ယွၤလီၤ. ပပှၤကလုာ်လၢသ့ၣ်ညါကစၢ်ဂ့ၤ, တသ့ၣ်ညါကစၢ်ဂ့ၤ, စူၢ်နာ်ကစၢ်ဂ့ၤ, တစူၢ်နာ်ကစၢ်ဂ့ၤ, ခီဖျိလၢအဝဲသ့ၣ်ဂုာ်ကျဲးစၢးလၢ တၢ်တီတၢ်လိၤလၢထံကီၢ်အဂီၢ်အသိး အဝဲသ့ၣ်န့ၣ် အခီၣ်ထံးအိၣ်ဒီးတၢ်ဃူတၢ်ဖိးကစီဒီး ဘၣ်ဆၣ်ဒီး မ့ၢ်လၢသးလီတၢ်လီၢ်တၢ်လၤတနီၤ, သးလီတိၢ်စ့တနီၤ, သးလီတၢ်စိကမီၤတနီၤအဃိသတးဒီး လီၤမုၢ်လီၤဖးဝဲဒၣ်အဖုတဖၣ်အဖု, ဝံသးစူၤသးကညီၤဒီးပာ်ဖှိၣ်က့ၤအဝဲသ့ၣ်, ပှၤလၢအပာ်ဒိၣ်ကစၢ် လဲၤတၢ်လၢတၢ်ဘၣ်ကစၢ်အသးဒီးဂုာ်ကျဲးစၢးလၢတၢ်မ့ၢ်တၢ်တီ အိၣ်ဝဲဒၣ် ပှၤစှၤဂၤပှၤစှၤဖုန့ၣ်လီၤ. ခိၣ်နၢ်ဒ်န့ၣ်သ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤလီၤ. အဃိသတးဒီးပဃ့ကညးနၤလီၤ. ခိၣ်နၢ်ဒ်န့ၣ်သ့ၣ်တဖၣ်န့ၣ် ကဟုကယာ်အီၤ မၤပူၤမၤဖျဲးအီၤဒီးတၢ်ကူၣ်အၢစၢ်သီ, ပှၤလၢပအိၣ်လၢအဝဲသ့ၣ်အခံသ့ၣ်တဖၣ် ကမ့ၢ်ပှၤလၢအသးတီဒီးပာ်ဒိၣ်ကစၢ်ကသ့အဂီၢ် ပဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. တကးဒံးဘၣ် ခီဖျိလၢအဝဲသ့ၣ်တၢ်စူၢ်တၢ်နာ် အဝဲသ့ၣ်အတၢ်အိၣ်မူအဃိသတးဒီး ပှၤလၢတသ့ၣ်ညါကစၢ်သ့ၣ်တဖၣ်စ့ၢ်ကီး ကထံၣ်ကစၢ်ခီဖျိအဝဲသ့ၣ်အတၢ်အိၣ်မူဒီး ကဃၣ်က့ၤအသးဆူကစၢ်အိၣ်ကသ့အဂီၢ်န့ၣ် ပၢ်စီဆှံယွၤဧၢ, မၤစၢၤဘၣ်န့ၣ်တက့ၢ်. ပဖိပလံၤလၢ ပိာ်အဝဲသ့ၣ်အခံသ့ၣ်တဖၣ်, ပပှၤကလုာ် ဖိမုၣ်ဖိခွါလၢပိာ်အဝဲသ့ၣ်အခံသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢသးတီဒီးခိၣ်နၢ်သ့ၣ်တဖၣ်ကသ့အဂီၢ်, သုတအိၣ်ဒီးတၢ်အီမူၤအီဘှီၣ် တၢ်လီၤထွံလီၤယွၤ လူၤဖဲအသးမၤဖဲအသးတဂ့ၤ. မ့မ့ၢ်တခီ ကမ့ၢ်စဲဃဲၤပှၤသ့ၣ်တဖၣ်လၢ တီဒီးကစၢ်, တီဒီးခိၣ်နၢ်, ဒီးဆၢကတီၢ်မ့ၢ်ဘၣ်ဒီးကမၤနၢၤတၢ်ခီဖျိကစၢ်အဂံၢ်ဘါကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ပအးလီၤအဝဲသ့ၣ်လၢကစၢ်အစုပူၤလီၤ. ထံဂ့ၢ်ကီၢ်ဂ့ၢ်ပတနၢ်ပၢၢ်ဘၣ်, တၢ်ဒုးတၢ်ယၤစ့ၢ်ကီးပတနၢ်ပၢၢ်ဘၣ်, တမ့ၢ်စ့ၢ်ကီးပှၤကညီအတၢ်ဖံးတၢ်မၤဘၣ်, မ့ၢ်ဒၣ်ကစၢ်အတၢ်မၤလီၤ. အဃိသတးဒီး ပှၤလၢစူၢ်တၢ်နာ်တၢ်ခိၣ်နၢ်သ့ၣ်တဖၣ် ကအးလီၤတၢ်ခဲလၢာ်လၢကစၢ်အစုပူၤ, ကအိၣ်ဒီးတၢ်ပာ်ဒိၣ်ကစၢ်လၢနီၣ်ဂံၢ်တၢ, ကဒီးကပိာ်ကစၢ်အခံလိၤလိၤ, ကမ့ၢ်ပှၤသ့ၣ်တဖၣ်လၢပာ်ဂံၢ်ပာ်ဘါလၢကစၢ်ဒီးမၤနၢၤတၢ်ကသ့အဂီၢ်စ့ၢ်ကီးန့ၣ် ပၢဆှၢဘၣ်အဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ကလုာ်ဒူၣ်သ့ၣ်တဖၣ်လီၤ. ပၢ်စီဆှံယွၤဧၢ, ဘၣ်တၢ်ဆီၣ်သနံးအီၤလၢ တၢ်ဒုးတၢ်ယၤတခီခီ လၢထံဒိၣ်ဃိၣ်ယွၤတခီခီအဃိသတးဒီး တၢ်သူၣ်လီၤဘှံးသးလီၤဘှါ တၢ်ဟးဂူာ်ဟးဂီၤအိၣ်ထီၣ်ဝဲဒၣ်လၢထံလီၢ်ကီၢ်ပူၤအါမးန့ၣ်လီၤ. ဒီးတကးဒံးဘၣ် ခီဖျိလၢထံဒိၣ်ဃိၣ်ယွၤအဃိ ဘုအိၣ်ဟုအိၣ်သ့ၣ်တဖၣ်လီၤထွံဝဲ, လီၤအုးဝဲ, ဒီးတၢ်ဘၣ်ယိၣ်ဘၣ်ဘှီလၢတၢ်သၣ်ဝံၤလီၤဒိကအိၣ်ထီၣ်န့ၣ် အိၣ်ဝဲဒၣ်လၢပှၤကိးဂၤဒဲးအသးညါပူၤလီၤ. တၢ်သ့ၣ်တဖၣ်အံၤဟဲကဲထီၣ်အသးအဃိသတးဒီး ဝံသးစူၤမၤစၢၤဘၣ်ဒ်သိးပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်သူၣ်ဂၢၢ်သးကျၢၤလီၤ. ထီဘိပနၢ်ဟူဘၣ် ဒီးပသ့ၣ်ညါဘၣ်လၢပသရၣ်သမါ နီၢ်သးအမိၢ်အပၢ်သ့ၣ်တဖၣ် ဒုးသ့ၣ်နီၣ်ထီၣ်ပှၤထီဘိလၢကစၢ်အကလုၢ်ကထါ, တၢ်လၢကဘၣ်မၤအသးန့ၣ် ကဘၣ်မၤစဲဃဲၤအသးလီၤ. ဘၣ်ဆၣ်သနာ်က့ဒီးပဝဲသ့ၣ် နဖိနလံၤလၢစူၢ်နာ်နၤနၤသ့ၣ်တဖၣ်န့ၣ် ပသုတအိၣ် ဒီးတၢ်ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘှီတုၤဒၣ်လဲာ်န့ၣ် ပသုကဒံသးကဒါဒီးတၢ်နာ်စှၤလီၤတဂ့ၤ. မ့မ့ၢ်တခီ ပကသ့ၣ်ညါလီၤပသးလၢပမ့ၢ်ပှၤသ့ၣ်တဖၣ်လၢကစၢ်ပာ်လုၢ်ပာ်ပှ့ၤ, ဒီးပကသ့ၣ်ညါလီၤပတၢ်လုၢ်တၢ်ပှ့ၤ, ပကမ့ၢ်ပှၤသ့ၣ်တဖၣ်လၢကွၢ်ထီၣ်တၢ်ဆူကစၢ်အလိၤလိၤ, အိၣ်ဒီးတၢ်နာ်အဂၢၢ်အကျၢၤကသ့အဂီၢ်န့ၣ် ပျဲနသးမုၢ်စီဆှံပၢပှဲၤပှၤ, ဟ့ၣ်ဆူၣ်ထီၣ်ပဂံၢ်ပဘါန့ၣ်တက့ၢ်. ပမ့ၢ်ဟီၣ်ခိၣ်လီၤ. ပမ့ၢ်ပှၤသ့ၣ်တဖၣ်လၢဂံၢ်စၢ်ဘါစၢ်သ့လီၤ. ဘၣ်ဆၣ်သနာ်က့ဒီးခီဖျိလၢပအီၣ်ဘၣ်နီၢ်သးအတၢ်အီၣ် ကစၢ်အကလုၢ်ကထါသ့ၣ်တဖၣ်န့ၣ် ပနၢ်ဟူဘၣ်ထီဘိတဘိယူၢ်ဃီအဃိသတးဒီး ပကမ့ၢ်ပှၤသ့ၣ်တဖၣ်လၢတိၢ်န့ၢ်ဒီးအိၣ်ဒီးတၢ်သူၣ်ဂၢၢ်သးကျၢၤလၢကစၢ်အပူၤ, မူဒီးမၤထွဲဒီးအိၣ်မူဒံးတၢ်ဘၣ်ကစၢ်အသးအသိးကသ့အဂီၢ်န့ၣ် ပျဲနသးမုၢ်စီဆှံပၢပှဲၤပှၤဆှၢပှၤလၢပတၢ်အိၣ်မူပူၤ, မ့ၢ်ပတၢ်ဃ့ကညးကစၢ်သးဘိလၢသးဒီဖျၢၣ်န့ၣ်လီၤ. ပၢ်စီဆှံယွၤဧၢ, ပှၤလၢတသ့ၣ်ညါကစၢ်သ့ၣ်တဖၣ် အိၣ်ဒီးတၢ်ကိၢ်တၢ်ဂီၤ, အိၣ်ဒီးတၢ်ကူၣ်ထီၣ်ဖးလီၤ, အိၣ်ဒီးတၢ်ကတဲာ်ကတီၤအကလုာ်ကလုာ်လီၤ. ဘၣ်ဆၣ်သနာ်က့ဒီးတၢ်ခဲလၢာ်န့ၣ် မ့ၢ်ဒၣ်တၢ်ကလီကလီန့ၣ် အဝဲသ့ၣ်တသ့ၣ်ညါဘၣ်. မ့ၢ်လၢတသ့ၣ်ညါဘၣ်ကစၢ်လၢအမ့ၢ်အတီအဃိသတးဒီး အိၣ်ဒီးတၢ်ပျံၤတၢ်ဖုး အိၣ်ဒီးတၢ်ကိၢ်တၢ်ဂီၤ တုၤဒၣ်လဲာ်ပှၤတနီၤနီၤအိၣ်ဒီးသူၣ်ဟးဂီၤသးဟးဂီၤ သူၣ်ဘၣ်ဒိသးဘၣ်ဒိ ဒီးမံတန့ၢ်ဂဲၤတန့ၢ်ဒီးမၤန့ၢ်တၢ်ဆူးတၢ်ဆါသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. လၢကစၢ်အဖိအလံၤအကျါဒၣ်လဲာ် ခီဖျိလၢထံဒိၣ်ဃိာ်ယွၤအဃိသတးဒီး ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ပာ်သ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အိၣ်ဒီးတၢ်သူၣ်ဟးဂီၤသးဟးဂီၤ တၢ်သူၣ်ဘၣ်ဒိသးဘၣ်ဒိလီၤ. မၤစၢၤဘၣ်ဒ်သိးအဝဲသ့ၣ်တဖၣ်စ့ၢ်ကီးကထၢၣ်က့ၤအသး ဒီးကသ့ၣ်ညါက့ၤလၢကစၢ်န့ၣ် သုးကျဲၤတၢ်လၢအဂ့ၤကတၢၢ်ခဲလၢာ်လီၤ. အဃိသတးဒီးကမ့ၢ်ပှၤသ့ၣ်တဖၣ်လၢကွၢ်ထီၣ်က့ၤတၢ်ဆူကစၢ်အအိၣ်, ဒီးကအိၣ်က့ၤဒီးတၢ်သူၣ်ဂၢၢ်သးကျၢၤ တၢ်သူၣ်မံသးမုာ်လၢကစၢ်အပူၤကသ့အဂီၢ်န့ၣ် ပၢပှဲၤဘၣ်အဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ပဆၢမုၢ်လၢ်လၢထံကီၢ်တဘ့ၣ်အံၤ ကအိၣ်ဒီးတၢ်မုာ်တၢ်ခုၣ်လီၤ. ဘၣ်ဆၣ်သနာ်က့ဒီးမ့ၢ်ဒၣ်ပှၤကညီအတၢ်ဆၢမုၢ်လၢ်ဒီးပှၤကညီအတၢ်ထံၣ်လီၤ. တၢ်ခဲလၢာ်န့ၣ်အိၣ်လၢကစၢ်အစုပူၤလီၤ. ကစၢ်အိၣ်ဒီးအတၢ်သုးတၢ်ကျဲၤလီၤ. ကစၢ်အိၣ်ဒီးအဆၢကတီၢ်လီၤ. ပဝဲသ့ၣ်ပှၤလၢစူၢ်နာ်တၢ်သ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢမူဒီးမၤလၤကပီၤကစၢ်ယွၤ လၢတၢ်ကီတၢ်ခဲတၢ်ကိၢ်တၢ်ဂီၤအဆၢကတီၢ်ဒၣ်လဲာ်န့ၣ် ပကအိၣ်ဒီးတၢ်နာ်အဂၢၢ်အကျၢၤ, ပကအိၣ်ဒီးတၢ်သးခုလၢကစၢ်အပူၤကသ့ကကဲအဂီၢ်န့ၣ် ဝံသးစူၤဟ့ၣ်ဆူၣ်ထီၣ်ဘၣ်ပဂံၢ်ပဘါန့ၣ်တက့ၢ်. ပၢ်စီဆှံယွၤဧၢ, ပမ့ၢ်ကစၢ်အဖိလံၤသ့ၣ်တဖၣ်, ဒီးပမ့ၢ်ပှၤသ့ၣ်တဖၣ်လၢအုၣ်အသးလၢဘီမုၢ်တၢ်သးခုကစီၣ်အဂီၢ်စ့ၢ်ကီးန့ၣ်လီၤ. မၤစၢၤဘၣ်ဒ်သိးပဝဲသ့ၣ်ကိးဂၤဒဲး ပသုတသးပ့ၤနီၣ်ပတၢ်မ့ၢ်တၢ်တဂ့ၤ, ပမ့ၢ်ပှၤသ့ၣ်တဖၣ်လၢ ကစၢ်ပာ်လုၢ်ပာ်ပှ့ၤ ဒီးကစၢ်ပာ်မူပှၤအိၣ်ဒီးကစၢ်အတၢ်တိာ် လၢပကကဲထီၣ်တၢ်ကပီၤလၢပှၤဂုၤပှၤဂၤသ့ၣ်တဖၣ်အဂီၢ်အဃိသတးဒီး ပၢ်စီဆှံယွၤဧၢ, ကစၢ်အဖိအလံၤကိးဒံကိးဂၤဒဲးလၢစူၢ်နာ်ကစၢ်လၢတၢ်လီၢ်ကိးပူၤဒဲး အိၣ်တပူၤလၢ်လၢ် ကမ့ၢ်ပှၤသ့ၣ်တဖၣ်လၢ ကဲထီၣ်ဒိဂ့ၤတဲာ်ဘၣ်, ကဲထီၣ်တၢ်ကပီၤလၢပှၤလၢဘၣ်ထွဲဒီးပဝဲသ့ၣ်တဖၣ်ကိးဒံကိးဂၤဒဲး လၢတၢ်အိၣ်တၢ်ဆိးတၢ်လဲၤတၢ်က့ၤတၢ်ဖံးတၢ်မၤအပူၤခဲလၢာ်ခဲဆ့, ပကမ့ၢ်ပှၤသ့ၣ်တဖၣ်လၢမၤလၤကပီၤကစၢ်ယွၤ, ကဲဘျုးကဲဖှိၣ်လၢပှၤဂၤအဂီၢ်, ပှၤလၢပဃၢၤအဂီၢ်, ဒီးပှၤဂၤသ့ၣ်တဖၣ်ကဘၣ်ဆိၣ်ဂ့ၤခီဖျိလၢပဝဲသ့ၣ်ပတၢ်အိၣ်မူကသ့အဂီၢ်စ့ၢ်ကီးန့ၣ်, ပၢ်စီဆှံယွၤဧၢ, ပၢပၢဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. ထံကီၢ်တဘ့ၣ်အံၤမ့ၢ်ကစၢ်အတၢ်လီၤ. ပဝဲသ့ၣ်တဖၣ်စ့ၢ်ကီး ပမ့ၢ်ကစၢ်အတၢ်လီၤ. အဃိသတးဒီးကစၢ်ယွၤဧၢ, ဝံသးစူၤသးကညီၤလူလီၤဘၣ်နတၢ်အဲၣ်တၢ်သးကညီၤ, မ့ၢ်ဘၣ်နသးဒီးမၤစၢၤဘၣ်ဒ်သိးတၢ်တီတၢ်လိၤတၢ်ဃူတၢ်ဖိးတၢ်အဲၣ်တၢ်ကွံ ကလၢပှဲၤဘၣ်က့ၤလၢထံကီၢ်တဘ့ၣ်အံၤအပူၤ ခီဖျိပဝဲသ့ၣ်ပှၤစူၢ်တၢ်နာ်တၢ်ဖိသ့ၣ်တဖၣ် တကးဒံးဘၣ် ခီဖျိလၢဘုအိၣ်ဟုအိၣ်သ့ၣ်တဖၣ်လီၤဘျၢ, ဒီးလၢခုၣ်လၢသံၣ်ဘုသ့ၣ်တဖၣ်စ့ၢ်ကီး အဃၣ်လီၤ, ဒီးပှၤဘၣ်ပာ်တ့ၢ်ကွံာ်အိၣ်ဝဲဒၣ်အါမးအဃိသတးဒီး မၤစၢၤဘၣ်ဒ်သိးတၢ်သးဝံၤလီၤဒိ တၢ်ကီတၢ်ခဲသုတအိၣ်ထီၣ်လၢထံကီၢ်တဘ့ၣ်အံၤအပူၤတဂ့ၤ. မ့မ့ၢ်တခီ ပၢပၢဘၣ်ဒ်သိးတၢ်ခဲလၢာ်န့ၣ် ကဘၣ်လီၢ်ဘၣ်စး ဒ်လၢမုၢ်မဆါတနံၤအံၤ တၢ်မံကီတခဲထဲလဲၣ်ဘၣ်ဆၣ် နလုၢ်အီၣ်လုၢ်အီပှၤ တနံၤဂီၢ်တနံၤဂီၢ် လၢလၢပှဲၤပှဲၤအသိး ဆူညါမုၢ်နံၤမုၢ်သီစ့ၢ်ကီး ပကအိၣ်ဒီးတၢ်နာ်အဂၢၢ်အကျၢၤလၢနပူၤ, ကစၢ်ဟံးတၢ်ဝၢ်လၢပဝဲသ့ၣ်ပတၢ်အိၣ်မူကိးဂၤဒဲးအဂီၢ်လီၤန့ၣ် ပကနာ်လီၤတံၢ်လီၤဆဲးဒီး ပကအိၣ်ဒီးတၢ်သူၣ်မံသးမုာ်လၢကစၢ်အပူၤကသ့အဂီၢ်န့ၣ် ပၢပၢ ဘၣ်ပဝဲသ့ၣ်ကိးဂၤဒဲးန့ၣ်တက့ၢ်. ပၢ်စီဆှံယွၤဧၢ, ပစံးဘျုးနၤဒိၣ်မးလၢပအိၣ်ဘၣ်ဒီးတၢ်ဆၢကတီၢ်ဒ်အံၤအဃိလီၤ. ပဘူၣ်ထီၣ်ဘါထီၣ်ဘၣ်နၤ ပှဲၤဒီးတၢ်သးခုလီၤ. တလီၤဘှံးလီၤတီၤဘၣ်အဃိသတးဒီး ပစံးဘျုးနၤဒိၣ်မးလီၤ. ဆူညါမုၢ်နံၤမုၢ်သီလၢကဟဲစ့ၢ်ကီး ဆိၣ်ဂ့ၤပသရၣ်သရၣ်သမါ လၢနီၢ်သးမိၢ်ပၢ်သ့ၣ်တဖၣ် အဝဲသ့ၣ်ကလုၢ်အီၣ်ပှၤဆူညါလီၤ. ပဝဲသ့ၣ်တဖၣ်စ့ၢ်ကီး ပကအိၣ်ဒီးတၢ်နၢ်ဟူတၢ်တိၢ်န့ၢ်ဒီး ပကကဲထီၣ်တၢ်ကပီၤကသ့အဂီၢ်စ့ၢ်ကီး လၢပတၢ်အိၣ်မူန့ၣ် မၤစၢၤပှၤ လဲၤတၢ်ဒီးပှၤ ပၢဆှၢပှၤဒီးသူဘၣ်ပှၤ လၢပသနၢၣ်ဒၣ်ဝဲကိးဂၤဒဲးစ့ၢ်ကီးန့ၣ်တက့ၢ်. ပတၢ်ဃ့သ့ၣ်တဖၣ်န့ၣ် တချုးလၢပဃ့ဒံးဒၣ်လဲာ်န့ၣ် ကစၢ်ထံၣ်သ့ၣ်ညါခဲလၢာ်ခဲဆ့လီၤ. ပၢ်စီဆှံယွၤဧၢ, ပမ့တမ့ၢ်ပှၤလၢပှဲၤဘၣ်ဆၣ်သနာ်က့ဒီး နမ့ၢ်တၢ်လၢတၢ်ပှဲၤကစၢ်လီၤ. အဃိသတးဒီး ဝံသးစူၤပျၢ်ကွံာ်ပတၢ်လီၤတူာ်လီၤကာ် မၤလၢပှဲၤပတၢ်ဃ့ ဖဲဒၣ်တၢ်ဘၣ်နသး ခီဖျိကစၢ်ခရံာ်အမံၤစီဆှံအဃိ ပဃ့ကညးနၤ စံးဘျုးနၤဒီးအးလီၤတၢ်ခဲလၢာ်လၢနစုပူၤလီၤ. အိၣ်လၢမူခိၣ်ပၢ်ယွၤဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပညါတဘိလၢ တၢ်ထုကဖၣ်လၢပထံကီၢ်အဂီၢ် ဒီးပှၤလၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဂီၢ်န့ၣ်လီၤ. အခဲအံၤတချုးပလဲၤလၢတၢ်ထုကဖၣ်အသီကဒီးတခါဒံးဘၣ်ဒီး ပကဖးလံာ်စီဆှံတတီၤ, လံာ်ခံကရံၣ်သူး အဆၢဒိၣ် 4 အဆၢဖိ 16 ဒီးတုၤလၢ 18 န့ၣ်လီၤ. လံာ်ခံကရံၣ်သူး အဆၢဒိၣ် 4 အဆၢဖိ 16 ဒီးတုၤလၢ 18 န့ၣ်လီၤ. မၤသးဒ်န့ၣ်ဒီး ပတလီၤဘှံးဘၣ်. ပနီၢ်လၢခိအံၤမ့ၢ်ဟးဂီၤဘၣ်ဆၣ်ဒီး ပနီၢ်လၢညါန့ၣ် ဘၣ်တၢ်မၤထီၣ်က့ၤအီၤတနံၤဘၣ်တနံၤလီၤ. အဂ့ၢ်ဒ်အံၤ, တၢ်နးတၢ်ဖှီၣ်ဘၣ်ပှၤဘီၣ်သလီ လၢအအိၣ်တစိၢ်ဖိအံၤ မၤန့ၢ်ပှၤလၢတၢ်လၤတၢ်ကပီၤအထူအယိာ်လၢအအါန့ၢ်ဃၢန့ၢ်ဒိၣ်ဒိၣ်ကလဲာ်တက့ၢ်လီၤ. အဂ့ၢ်ဒ်အံၤ, ပတကွၢ်ဘၣ်တၢ်လၢအအိၣ်ဖျါဘၣ်, မ့ၢ်တၢ်လၢအတအိၣ်ဖျါဘၣ်လီၤ. အဂ့ၢ်ဒ်အံၤ, တၢ်လၢအအိၣ်ဖျါန့ၣ် အိၣ်တစိၢ်ဖိလီၤ. မ့မ့ၢ်တၢ်လၢအတအိၣ်ဖျါဘၣ်န့ၣ် အိၣ်ဝဲလီၤထူလီၤယိာ်လီၤ. ပကဟ့ၣ်တၢ်ဆၢကတီၢ်လၢတၢ်ထုကဖၣ်လၢ ပဒီပုၢ်ဝဲၢ်သ့ၣ်တဖၣ်လၢဟဲဒီးဟံးန့ၢ်တၢ်ဆၢကတီၢ်လၢတနံၤညါအံၤ တၢ်ဒုးတၢ်အီၣ်န့ၣ်ဒီး တၢ်ထုကဖၣ်လၢမ့ၢ်အဲၣ်ဒိးပာ်ဖျါထီၣ်မ့ၢ်ဂ့ၤ, ပဒီပုၢ်ဝဲၢ်လၢ Zoom သ့ၣ်တဖၣ်, ဒီပုၢ်ဝဲၢ်မိၢ်ပၢ်လၢ Zoom သ့ၣ်တဖၣ်မ့ၢ်ဂ့ၤ, လၢ Facebook Live သ့ၣ်တဖၣ်မ့ၢ်ဂ့ၤ, လၢ YouTube သ့ၣ်တဖၣ်မ့ၢ်ဂ့ၤ, တၢ်ထုကဖၣ်လၢမ့ၢ်အဲၣ်ဒိးပာ်ဖျါထီၣ်ဝဲဒၣ်မ့ၢ်အိၣ်ဒီး ပကဟ့ၣ်တၢ်ဆၢကတီၢ်လၢအဝဲသ့ၣ်တဖၣ်, ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ, အဝဲက့ၤန့ၢ်ပှၤတၢ်ဆၢကတီၢ်လၢတၢ်ထုကဖၣ်တဆၢကတီၢ်အံၤ, လၢပဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် ပာ်ဖျါထီၣ်တၢ်ထုကဖၣ်အဂီၢ်စ့ၢ်ကီးန့ၣ်လီၤ. အခဲအံၤအဃိန့ၣ်ဒီး ပဝဲသ့ၣ်တဖၣ်တၢ်ထုကဖၣ်လၢပသးအိၣ်ပာ်ဖျါထီၣ်ဒီး ပပာ်ဖျါထီၣ်အီၤသ့, ပဟ့ၣ်တၢ်ဆၢကတီၢ်လၢပဒီပုၢ်ဝဲၢ်ကိးဒံနီၢ်ဂၤဒဲးအဂီၢ်န့ၣ်လီၤ. ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ကပာ်သူၣ်ပာ်သးစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ပဝဲသ့ၣ်တဖၣ်လၢပအဲၣ်ဒိးပာ်ဖျါထီၣ်တၢ်ထုကဖၣ်သ့ၣ်တဖၣ် မ့ၢ်အိၣ်ဘၣ်ဖုးလၢသရိာ်ပူၤဒီး ပဆိတၢ်ပျဲလၢသရိာ်ပူၤသ့ၣ်တဖၣ်လၢအဆိ, အဂ့ၢ်ဒ်လဲၣ် ပပာ်ဖျါထီၣ်တၢ်ထုကဖၣ် မ့ၢ်တၢ်တခါလၢအဘၣ်ကစၢ်ယွၤအသးလီၤ. တၢ်တဲအီၤလၢတၢ်ထုကဖၣ်န့ၣ် အဃိန့ၣ် တနံၤညါပဒီပုၢ်ဝဲၢ်သ့ၣ်တဖၣ်လၢအဲၣ်ဒိးပာ်ဖျါထီၣ်တၢ်ထုကဖၣ်မ့ၢ်အိၣ်, အခဲအံၤ ပဟ့ၣ်တၢ်ဆၢကတီၢ်န့ၣ်လီၤ. Doctor Cherry အု အဆၢဃံ, မ့မ့ၢ် မ့မ့ၢ် သရၣ်မုၣ် Doctor Cherry အု မ့ၢ်ပှၤလၢအဲၣ်ဒိးသးခုကစီၣ်ဒိၣ်မး. အဖိမုၣ်နီၤ, အဖိမုၣ်န့ၣ်အမံၤဒ်လဲၣ်. မ့ၢ် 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 တၢ်ဘျုး အမံၤဒ်လဲၣ်ထံ, တဲနံၤထူနီၤ, တဲနံၤထူ မတၤကတဲအိၣ်ဒ်လဲၣ်, တနီၤနီၤဒ်ယသ့ၣ်ညါ, တနီၤနီၤမ့ၢ်တဲမးယကသ့ၣ်ညါလီၤ. ကွဲးစၢ်နီၤ. နဲနမိၢ်ကိၢ်ဖျၢၣ်ခဲလၢာ်ဖိ, နမိၢ်မၤမး, ဂ့ၤထူန့ၣ်ကိၢ်ဖျၢၣ်ခဲလၢာ်, ခဲတလါ, တလါအံၤလၢ်. ညါစၢ်ရူအီၤ, ညါက့မိၢ်, နလံၤခွါဖိကိးညါယၤ လၢအပျံၤတီၢ် သရၣ်မုၣ်ခွံဆၢအပၢ်အီၤ, သရၣ်ခုၣ် ထံသရၣ်ကံသရၣ်ခုၣ် မ့ၢ်ဘၣ်က့ၤကသ့ၣ်သၢနုာ်နီၤ. သရၣ်အဲၣ်ပလဲအမိၢ်, ဒီးတၢ်န့ၣ် ဖံဖံလီၤအဲၣ်ထူန့ၣ် ဘါသကိးတၢ်တဘၣ်ခီမး တဲသးပုၢ်ဧါ, သးပုၢ်န့ၣ်အိၣ်တဆူၣ်ဘၣ် လၢမကသးဖီခိၣ် နာ်က့တဲဝဲဒၣ် အဝဲန့ၣ် ဘူးဝဲဒၣ်ဒီး ဘူးဝဲဒၣ်ဒီးနမိၢ်, အမံၤဒ်လဲၣ်ဝဲ, ဟါ အမိၢ်မ့ၢ်အပၢ် အပုၢ်န့ၣ်, အပၢ်ဟါ, ဖံဖံလီၤအဲၣ်ထူ အပိာ်ခွါဟါ, လၢမကသးဖီခိၣ် အပိာ်ခွါဟါ, ယနၢ်ပၢၢ်လၢဖံတဲဆိအပိာ်မုၣ်, တၢ်ခါပကိးထံၣ်ဖိတိပာ်ဂၤစံးတပ့ၤ, ပှၤဘါထုကဖၣ်မၤလၢထံၣ်ဖိတိပာ်လီၤစံးတပ့ၤ, ကပီၤဒိၣ်စိအ့ၣ်မၤထဲန့ၣ်တစဲး, အကညီဒၣ်ယုၢ်န့ၣ်အမံၤဒီး တဲ ဘါထုကဖၣ်လၢသးဖိခွါတပြးဒံးအဂီၢ် တၢ်အံၤတၢ်ကဘၣ်တပြးဒံးတၢ်, အမံၤယဲဒၣ်အိၣ်မီၢ် နာ်က့လၢနဘၣ်ဘါလၢတပြးဒံး, ကပီၤဒိၣ်စိပာ် စီၤအၤဒ့နီၣ်လူ အတၢ်ဂ့ၢ် တၢ်ထုကဖၣ်လၢယသ့ၣ်ညါထံဒီး ယသ့ၣ်ညါကစီဒီး, အဖံဖံလၢာ်သီပထံၣ်ဘၣ်ဘၣ်, ဖံလၢာ်သီတထံၣ်အီၤဖးအံၤက့သ့နီၣ်တၢ်အီၤ, ဖံလၢာ်သီအိၣ်ဆူၣ်ဧါ, အတပာ်ဖျါဒီးမဲာ်ဒံးမုၢ်အိၣ်ဆူၣ်ဧါ, ဖံဖံဟါမၢ်ဒီးဟါမၢ်အံၤ, တဘ့ၣ်လဲၤသီန့ၣ် အီၣ်ဒ်ထံဒီကလုာ်ဘၣ် ထံဒီကတိၤဒီး နအီၣ်တၢ်အကလံၤစဲးပှဲၤပှဲၤ ပလံအီၣ်တဃိတဘၣ်. န့ၣ်သုမ့ၢ် ထံဒီတၢ်န့ၣ် ထံဒီဝံသးစူၤလီၤ ယနၢ်ဟူတၢ်တရှဲကွၢ်. အၤမ့ၣ် မ့ၣ် မ့ၣ်. ကဲ, ပကွၢ်အဲၣ်ထူတီ, အဲၣ်ထူတီ မၤလဲၣ်က့ၤ, အ့စ့လီၤ, မၤအ့ဒံးအမိၢ်အီၤ, က့ၤတုၤလၢသဝီယၤ ကဲ, မ့ၢ်စံးဒ်န့ၣ်ဒီး ပကဘါထုကဖၣ်, သကိးယဲဒ်ဘါထုကဖၣ်, တဂၤဒ်တမ့ၢ်ကလၢကပၤ ဒီးပှၤလၢအမၤလၢမၤပှဲၤက့ၤတၢ်သ့, မ့ၢ်ဒၣ်ယွၤအသးစီဆှံ လၢအဝဲဒၣ်လၢပပူၤ, လၢကဃ့န့ၢ်တၢ်လၢကစၢ်ယွၤန့ၣ်လီၤ. အဃိန့ၣ် ဆၢကတီၢ်ဒီးနၣ်ရံၣ်ခဲအံၤ ပကလဲၤသကိးတၢ်ထုကဖၣ် ဒီးတၢ်ရဲၣ်တၢ်ကျဲၤဖိန့ၣ်အိၣ်တ့ၢ်ဒၣ်လီၤ. တၢ်ထုကဖၣ်မ့ၢ်ဝံၤဒီးကလဲၤလၢတၢ်ပာ်စီဆှံသးတၢ်ဘါလီၤ. အဃိပသးခုဒီးပစံးဘျုးဘၣ်ဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢသရိာ်စိမိၤအပူၤ, လၢအိၣ်လၢ Zoom meeting အပူၤ, လၢအိၣ်လၢ Facebook live stream ဒီးတကးဒံးဘၣ် တနံၤအံၤလၢပာ်ဖျါထီၣ်တၢ်ထုကဖၣ်မ့ၢ်ဂ့ၤ, တပာ်ဖျါထီၣ်တၢ်ထုကဖၣ်မ့ၢ်ဂ့ၤ ခဲလၢာ်ခဲဆ့ သ့ၣ်နီၣ်ဘါထုကဖၣ် လၢအဝဲသ့ၣ်အဂီၢ်ဒီး မ့ၢ်ယကွၢ်သုမဲာ်န့ၣ် အိၣ်ဒၣ်ယ screen ဖးသုန့ၣ်လီၤ. ယမ့ၢ်ဘံၣ်မဲာ်ခဲ ယကွၢ်နတၢ်မၤတဖျါလၢအဃိသတးန့ၣ် တမ့ၢ်လၢယဟးကွၢ်သု, မ့ၢ်မတၤမတၤလၢယ screen ဖးကန့ၣ်လၢယကဘါထုကဖၣ်ခဲကလဲၣ်. အပျိၢ်ကံန့ၣ်အမံၤဒ်လဲၣ် အမး, နမံၤဒ်လီၤ. ဖီဆၢ မ့ၢ်မ့ၢ်ဘၣ် တဘ့ၣ်မိၢ် တၢ်ကစၢ်ယွၤတ့လီၤပမဲာ်ချံန့ၣ်ဂ့ၤန့ၣ်ဒ် camera န့ၣ် နကွၢ်တဘျီတသဲပနီၣ်နီတဘျီလၢအဃိ, ပကွၢ်တဘျီပသူၣ်နီၣ်လီၤနီၤ. ကဲ, ဘါထုကဖၣ်. အဘၣ်ပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. ပသ့ၣ်ညါ ပမ့ၢ်ဖိဂံၢ်စၢ်ဘါစၢ်လီၤ. ဘၣ်ဆၣ်ပကသန့ၤပသးဒီးကစၢ်ယွၤလၢအမ့ၢ်တၢ်ဂံၢ်ဆူၣ်ဘါဆူၣ်န့ၣ်, ပဝဲသ့ၣ်တဖၣ် ပဂံၢ်စၢ်ဘါစၢ်ကဒီး, အဃိပဂံၢ်စၢ်ဘါစၢ်တထးကွၢ် နထးကွၢ် လၢပဝဲသ့ၣ်တဖၣ် ဘါထုကဖၣ်ကၢၢ်ကဒီး, အဃိကစၢ်သးဘိယွၤဧၢ, တနံၤညါအံၤ ပမ့ၢ်ဃုဝဲဒၣ်ပှၤအကၢၢ်ကတၢၢ်, ပမ့ၢ်ပြၢအီၤန့ၣ်မ့ၢ်ဒၣ် ပှၤခရံာ်ဖိသ့ၣ်တဖၣ် သ့ကတိၤတၢ်ဒီးကစၢ်ယွၤအကၢၢ်န့ၣ်လီၤ. ဘၣ်ဆၣ်ပကစၢ်ယွၤမ့ၢ်ကစၢ်တဂၤလၢအနၢ်ပၢၢ်ပှၤ, ဖဲပထိၣ်ကစှၤလီၤပသးလၢကစၢ်အမဲာ်ညါ, ဒီးပအိၣ်ဒီးတၢ်ထိၣ်ကစှၤလီၤသး, ဒီးဃ့ဘါထုကဖၣ်လၢသူၣ်လၢသးသပှၢ်ပှၢ်လၢ အဘၣ်ကစၢ်ယွၤအသးဒီးပထံၣ်ဘၣ်ကစၢ်ယွၤဒုးလၢထီၣ်ပှဲၤထီၣ်ဒီးဆိၣ်ဂ့ၤကဒီးပဝဲသ့ၣ်တဖၣ်လီၤ. ကစၢ်ဧၢ, တနံၤညါအံၤ ပဝဲသ့ၣ်တဖၣ် ပဘၣ်ဆံၣ်ထီၣ်ပသးမနုၤညါ, ပလါအီးကထိဘၢၣ်အဆိကတၢၢ်တနွံ ပကအိၣ်ဒီးတၢ်ဒုၣ်တၢ်အီၣ်တၢ်ဘါထုကဖၣ် 12 နၣ်ရံၣ်လီၤ. အအံၤပမ့ၢ်ကွၢ်န့ၣ် ပတၢ်အိၣ်ဒၣ်စတံဖိလီၤ. မ့မ့ၢ်ပကလဲၤပသ့ၣ်တၢ်အသီ 29 သီန့ၣ် ပလဲၤဒၣ်လီၤလၢသဘျ့သူၣ်သဘျ့သးလီၤ ထဲတသီလီၤ. ပဝဲသ့ၣ်တဖၣ်ဖံးကစၢ်ယွၤတၢ်တၢ်မၤမ့ၢ်ဒၣ် 12 နၣ်ရံၣ်လီၤ. 24 နၣ်ရံၣ်ပှဲၤပှဲၤတမ့ၢ်ဘၣ်. ဒ်သိးအဖုတဲဝဲဒၣ် ပှၤဒုၣ်တၢ်အီၣ်အူလဲၣ်စွါလဲၣ်ဘၣ်အသး ထဲန့ၣ်ထံၣ်လၢပဝဲပတမ့ၢ်ကီးဘၣ်. အဃိပဂံၢ်ပဘါပဆံၣ်ပန့ၢ်ဖိဂ့ၤဖးဒိၣ် လၢတနံၤညါပဒုၣ်တၢ်အီၣ်လၢကစၢ်ယွၤအမဲာ်ညါအံၤန့ၣ် ယကွၢ်ပှၤမဲာ်ကိးဂၤဒဲးအိၣ်ဒၣ်ပြုံးပြုံးဖိ ဒီးမ့ၢ်မၤပြုံးဝဲအဒုးတဲတဘၣ် ဘၣ်ဆၣ်ကစၢ်ဧၢ ဒ်လဲၣ်ဒ်လဲၣ်ပသ့ၣ်ညါ တၢ်ဟဲလၢကစၢ်ယွၤအအိၣ်ဒုးမ့ၢ် ပတလီၤဘှံးဘၣ် နကလုၢ်ကထါစ့ၢ်ကီးစံးပှၤလီၤ. ယဲကစၢ်ယွၤလၢပဘါအီၤန့ၣ် တၢ်တဘှံးသးနီတဘျီဘၣ်ဒီးတလီၤဘှံးလီၤဘှါစ့ၢ်ကီးနီတဘျီဘၣ် ပှၤလၢအမုၢ်လၢ်တၢ်လၢအီၤန့ၣ် အဂံၢ်ဘါကဆူၣ်အဃိ တနံၤအံၤကစၢ်ဧၢ ဒ်ယံာ်ထီၣ်ဒီးပဝဲသ့ၣ်တဖၣ် ပဒ်မုၢ်လၢ်ထီၣ် ဒ်ပအိၣ်ဘၣ်လၢကစၢ်ယွၤအမဲာ်ညါဒီးပပလၢၢ်ဘၣ်ဝဲဒၣ်လၢပထီၣ်ထီထီၣ်ထီထီၣ်ထီထီၣ်ဝဲဒၣ် တုၤလၢပဝဲသ့ၣ်တဖၣ်ပကပာ်စီဆှံသးဒီးပကအိၣ်လီၤဆီ လၢကစၢ်ယွၤအဂီၢ်အဃိဒၣ်လဲာ်တၢ်ဘျုးလီၤ. ကစၢ်ဧၢ ကျဲးစၢးဒ်လဲၣ်ပဝဲသ့ၣ်တဖၣ် ကစၢ်ယွၤအနီၣ်ထိၣ်ဒုးပလူၤတတုၤဘၣ်. အဃိယွၤပကစၢ်ဧၢ ဟးထီၣ်ဆၢကတီၢ်နၤအံၤ မ့တမ့ၢ်လၢကစၢ်ခရံာ်အသွံၣ် သ့စီကွံာ်ပှၤ ဒီးပဝဲသ့ၣ်တဖၣ် မ့တမ့ၢ်လၢ ပကစၢ်သ့ကွံာ်ပှၤလၢအသွံၣ်စီဆှံဒီးဖှူပှၤခီဖျိခရံာ်ဘၣ်ဒီး ပဝဲသ့ၣ်တဖၣ် ပကဃ့သကွံာ်ညါထီၣ်တၢ်ဒၣ်လဲာ် လၢပှဲၤတသ့ဘၣ်. ဂံၢ်စၢ်ဘါစၢ်လၢတၢ်အါမံၤအါမျိုးအါကလုာ် ဘၣ်ဆၣ်ကစၢ်ဧၢ တနံၤအံၤ တဘၣ်ကွၢ်ပတၢ်မ့ၢ်တၢ် ဒီးတဘၣ်ကွၢ်ပတၢ်ဂံၢ်စၢ်ဘါစၢ်တဂ့ၤ. ကွၢ်ပှၤဒ်ကစၢ်တၢ်မ့ၢ်တၢ်ဒ်နမ့ၢ်ပှၤဖိ, ဒီးတနံၤအံၤ သးကညီၤဒိကနၣ်ပတၢ်ဃ့သကွံာ်ညါနၤ, ဒီးဆိၣ်ဂ့ၤပဝဲကစၢ်ဖိမုၣ်ဖိခွါသ့ၣ်တဖၣ် တၢ်လၢအတြီကစၢ်တၢ်စူၢ်ကျဲလၢမ့ၢ်တၢ်ပာ်ထီၣ်ထီသး, တၢ်ပာ်တီပာ်လိၤသး, တၢ်ထိၣ်ပှၤ, တၢ်ဂံၢ်စၢ်ဘါစၢ်ဒီးပဝဲသ့ၣ်တဖၣ် ဃုာ်ဒီးတနံၤအံၤတၢ်နာ်လၢဒံဝ့ၤဒံဝီၤသ့သ့ၣ်တဖၣ်ခဲလၢာ် တရူးကွံာ်န့ၢ်ပှၤဒီးတူၢ်လိာ်ပှၤဒ်နမ့ၢ်ပှၤဖိဒီးပတၢ်ထုကဖၣ် ကမ့ၢ်တၢ်လုၢ်နၢမူစီဆှံ လၢအဘၣ်ကစၢ်အသးဂီၢ်မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, အဆိကတၢၢ်ပစံးဘျုးနၤဒိၣ်မး လၢပအိၣ်ဘၣ်လၢကစၢ်အမဲာ်ညါ, ပအိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ခိၣ်နၢ်သရၣ်သမါသ့ၣ်တဖၣ်, ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢတနံၤအံၤတၢ်ဒုၣ်တၢ်အီၣ်တၢ်ဘါထုကဖၣ်ဒီးတၢ်ကွၢ်ထီၣ်တၢ်သးကညီၤဆူနၤန့ၣ်လီၤ. အဆိကတၢၢ်လၢပသိးပကျါဒံးဝဲအသးပှၢ်ဒီးကမ့ၢ်ဒၣ်ပဖုဖိကစၢ်ပၢ်လီၤ. တနံၤညါဝဲဒၣ်ဟဲ မၤလၤကပီၤကစၢ်ယွၤပှၤ 88 နံၣ်တဂၤ အိၣ်ဒီးစုကဲအံၤတၢ်ဆူးတၢ်ဆါ အိၣ်ဒီးဂီၤကလံၤတၢ်ဆူးတၢ်ဆါမၤတံာ်တာ်အီၤ, ဒီးတကးဒံးဘၣ်အဝဲဒၣ်က့ၤပျၢၤဘၣ်ဝဲဒၣ်လၢအဘ့ၣ်သးခုသး, ဒီးတကးဒံးဘၣ်အသးပှၢ်အဃိ အံးကျီစံၣ်ကျီကဲထီၣ်စ့ၢ်ကီးသ့လီၤ. ဘၣ်ဆၣ်ပထံၣ်ဘၣ်လၢအဝဲဒၣ်မ့ၢ်ကစၢ်ဖိခွါတဂၤလၢမ့ၢ်ကစၢ်လၢပာ်ဖှိၣ်ကစၢ်ကလုၢ်ကထါလၢအသးကံၢ်ပူၤ, ဒီးတနံၤအံၤအိၣ်ဒီးတၢ်လဲၤခီဖျိသ့ၣ်တဖၣ်အါမး, ဒီးလဲၤခီဖျိတ့ၢ်ဝဲဒီးတၢ်ဒုၣ်တၢ်အီၣ်တၢ်ထုကဖၣ်တၢ်စိတၢ်ကမီၤလၢလဲၤခီဖျိဝဲဒၣ်အသိးန့ၣ်, တုၤခဲအံၤအဝဲဒၣ်ပလၢၢ်ဘၣ်ဒံးဝဲဒၣ်လၢကစၢ်ယွၤကမၤလၢထီၣ်ပှဲၤထီၣ် အတၢ်ဂံၢ်တၢ်ဘါသ့ၣ်တဖၣ်ဒ်စီၤကၤလ့းအသးအိၣ် 85 နံၣ် အိၣ်ဒံးဒီးတၢ်ဂံၢ်ဆူၣ်ဘါဆူၣ်ဒီးဃ့ဒံးတၢ်န့ၢ်သါ, အဖၢအသိးန့ၣ် ဒ်စီၤမိၤၡ့အိၣ်အနံၣ် 120 အမဲာ်တယုၢ်ဘၣ်ဒီးတၢ်ဂံၢ်တၢ်ဘါတလီၤစၢ်ဘၣ်အသိးန့ၣ်, ဆိၣ်ဂ့ၤဘၣ်ပတံၤဖိကစၢ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့လၢပှဲၤ, ဟ့ၣ်အီၤတၢ်ဂံၢ်တၢ်ဘါဒီးကမၤလၤကပီၤနၤဆူညါကဲထီၣ်ဘၣ်ဒံးထိၣ်မိၢ်စီမိၢ်ပှၢ်ဒီးဘိၣ်ဘံဘၣ်ဒံးဖိလံၤသ့ၣ်တဖၣ်လၢတၢ်ထုကဖၣ်, ကီၢ်လူၢ်ခိၣ်ဆါမ့ၢ်ဂ့ၤ တၢ်ဂဲၤဆၢထၢၣ်ကီမ့ၢ်ဂ့ၤ ကစၢ်ဧၢ တနံၤအံၤနကမၤဘျါက့ၤအီၤလၢပှၤနစၢ်ဖိယ့ၣ်ၡူးခရံာ်အမံၤ, ဒီးကမ့ၢ်ဝဲဒၣ်ပှၤအတီအလိၤလၢအလီၤဂာ်ဒီးသ့ၣ်ဆူၣ်ပလိာ်, ကဘၣ်လီၤဂာ်ဒီးသ့ၣ်လၢသ့ၣ်ဆူၣ်အ့ရ့ၣ်လၢအိၣ်လၢလဘၣ်နုာ်ကစၢၢ်ဒီခိၣ်ဒီးကဲဘျုးကဲဖှိၣ်ဘၣ်ဘျုးဘၣ်ဆိၣ်လၢနၤဒီး ကကဲထီၣ်ဘၣ်ဒ်ကစၢ်ဖိခွါလၢဘၣ်ဆူးလၢဆိၣ်ဂ့ၤဘၣ်ဒူၣ်ဖိထၢဖိဟံၣ်ဖိဃီဖိဖိမုၣ်ဖိခွါပှၤလၢအဘၣ်ထွဲဒီးလံာ်မုၢ်လၢ်ခွါလၢအိၣ်လၢထံလီၢ်ကီၢ်ပူၤထံအကီၢ်အကီအဒဲးစ့ၢ်ကီးန့ၣ်တက့ၢ်. ပစံးဘျုးကစၢ်ယွၤဒိၣ်မးလီၤ. ပအိၣ်ဒၣ်န့ၣ်တဘိ, ဘါထုကဖၣ်လၢအန့ၣ်တဘိအဂီၢ်လီၤ. စးသးအဝဲမ့ၢ်ကစၢ်အဖိမုၣ်တဂၤ လၢမ့ၢ်ပှၤလၢဆီၣ်လီၤသးလၢကစၢ်ယွၤအမဲာ်ညါ အတၢ်ဂံၢ်စၢ်ဘါစၢ်ဒုးတဲဝဲဒၣ်ထီဘိလီၤ. မ့ၢ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ တၢ်ဆူးတၢ်ဆါလၢအမ့ၢ်သွံၣ်ဂံၢ်စၢ်ဘါစၢ်တဘျီဒီး ခိၣ်မူနၢ်မူဒုးအိၣ် ဘၣ်ဆၣ်ပထံၣ်ဘၣ်လၢမ့ၢ်မိၢ်မ့ၢ်ဖံတဂၤလၢကဲထီၣ်ဒိၣ်ထီၣ်ထီဒိၣ်မး အခဲအံၤဒၣ်လဲာ်သးခုလၢအိၣ်ဘၣ်လၢကစၢ်အဂၢၤပူၤ မၤထုကဖၣ်ဒ်လၢပှၤအဂီၢ်ဒ် ဒီးကစၢ်ဧၢ အဝဲဒၣ်ဒ်စီဆှံစီဃီတဘျီ လၢမ့ၢ်ဝဲဒၣ်ပှၤလၢတစူၢ်တနာ်အဃိန့ၣ် အိၣ်ဒီးဖိသ့ၣ်တဖၣ် လၢကစၢ်ယွၤကတဲာ်ကတီၤန့ၢ်အီၤ မ့ၢ်ပှၤလၢနုာ်လိၤနၢ်လိၤ မ့ၢ်ပှၤသ့ၣ်တဖၣ်လၢသ့ၣ်ညါပာ်ကဲမိၢ်ပၢ် ဘၣ်ဆၣ်ခီဖျိလၢဖိသ့ၣ်တဖၣ်အံၤ တမ့ၢ်ဒ်ပှၤလၢအစူၢ်က့ၤနာ်က့ၤကစၢ်အဃိန့ၣ် အမိၢ်န့ၣ်အိၣ်ဒီးတၢ်တိာ် ဒီးပဝဲသ့ၣ်တဖၣ်ပဘါထုကဖၣ်လီၤ. ဖိသၢဂၤ ကမ့ၢ်ကစၢ်ယွၤအဖိလၢအၢၣ်လီၤတူၢ်လိာ်က့ၤခရံာ် ဒီးကမ့ၢ်နီၢ်ယိၤဘိတမံၤဃီဒီးမိၢ် ဘါထုကဖၣ်လၢအဂီၢ်လီၤ. နကစၢ်အန့ၣ်တဘိ ပှဲၤပှဲၤဘါအိၣ်ဆူၣ်ချ့ ဘၣ်ဘျုးဘၣ်ဆိၣ်လၢနၤ ဃုာ်ဒီးထံနၢထူ ဃုာ်ဒီးအဝဲသ့ၣ်ဒီပုၢ်ဝဲၢ်လၢအိၣ်လၢတၢ်လီၢ်အါပူၤအါတီၤလၢထံလီၢ်ကီၢ်ပူၤထံဂၤကီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီးလၢပအိၣ်ဒီးညါကံအမိၢ်လီၤ. ဘါထုကဖၣ်လၢညါကံအမိၢ်အဂီၢ်လီၤ. အဝဲအိၣ်ဒီးဖိမုၣ်ဖိခွါသ့ၣ်တဖၣ်လီၤ. ပသ့ၣ်ညါဖိခွါခံက့ၤအိၣ်လၢထံဂၤကီၢ်ဂၤ နကဆိၣ်ဂ့ၤအီၤ, ဒီးတကးဒံးဘၣ်ဖိခွါအံၤ အဝဲဒၣ်အိၣ်ဒီးတၢ်ဂံၢ်စၢ်ဘါစၢ်တခါလၢမံတန့ၢ်ဘၣ်. ဘၣ်ဆၣ်ကစၢ်ဧၢ ခ့ဒုးကိးညါလီၤဖးဒိၣ်လံ ဒီးအိၣ်ဒီးလံၤခွါဖိတဂၤလၢအပူၤကွံာ်, ပဘါထုကဖၣ်လၢအဝဲဒၣ်အပျံၤဆူၣ်သးဒီးဘၣ်ကျဲၤကွၢ်ဘူးလီၤဝဲဒၣ်အပျံၤ, အဃိကစၢ်ဧၢ ဘါထုကဖၣ်လၢအဝဲဖိမုၣ်ဖိခွါသ့ၣ်တဖၣ်လၢအိၣ်လၢထံလီၢ်ကီၢ်ပူၤထံဂၤကီၢ်ဂၤကိးဂၤဒဲး, နကဆိၣ်ဂ့ၤအီၤ ဘၣ်ဘျုးဘၣ်ဆိၣ်လၢနၤ ဃုာ်ဒီးညါအဖိမုၣ်ဖိခွါသ့ၣ်တဖၣ်အကျါ ပထံၣ်ဘၣ်လၢအဖိမါလၢအမ့ၢ်ဝဲဒၣ် ပဝဲၢ်ခွါကိးအဲၣ်စၢ်လီၤ. မ့ၢ်ပှၤလၢအမၤတၢ်လၢတၢ်ဖံးတၢ်မၤ တၢ်ဆှၢထီၣ်ဆှၢလီၤတၢ်အပီးအလီသ့ၣ်တဖၣ်, ဒီးကစၢ်ဧၢ တၢ်ဖံးတၢ်မၤတခါအံၤတခါဒီး ဒ့ၣ်ကိၣ်ကမၣ်အဂီၢ်သ့ၣ်တဖၣ် အိၣ်ဝဲဒၣ်လၢပှၤကဘၣ်ဟ့ၣ်အီၤ, အဃိဘါထုကဖၣ်လၢကစၢ်ကတဲာ်ကတီၤက့ၤတၢ်ဆိၣ်ဂ့ၤတၢ်ဘၣ်လီၤဘၣ်စးကမၤသး, ဒီးဒူၣ်ဖိထၢဖိလၢအဘၣ်ထွဲဒီးတၢ်ဖံးတၢ်မၤလၢစုထံၣ်န့ၣ် ဖံးမၤခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ပအိၣ်ဒီးပတံၤသတဲထုကဖၣ်လီၤ. မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢကဲထီၣ်ဒိၣ်ထီၣ်ထီဒိၣ်မး, အဝဲစ့ၢ်ကီးဘၣ်ဟဲဟဲခီဖျိတၢ် ဟဲခီဖျိတဆံးတစှၤကီဘၣ် အဃိဘါထုကဖၣ်လၢမ့ၢ်ပၢ် ဒီးမ့ၢ်ဖုတဂၤဒီးအဲၣ်ဖိအဲၣ်တကးဘၣ် အဲၣ်တုၤလၢလံၤကဲဖိခွါ လံၤခွါဖိဒဲနံၤ ကစၢ်ဧၢ ပသ့ၣ်ညါလၢအိၣ် 7 နံၣ်လံ, ဒီးအဖုဘၣ်ယိၣ်တၢ်လၢအဝဲဒၣ်အဂီၢ် လၢတအဲၣ်ဒိးမၤလိမၤဒိးတၢ်ဘၣ်. အဃိကစၢ်ဧၢ ဘါထုကဖၣ်လၢလံၤခွါဖိအံၤအဂီၢ် ကစၢ်ဧၢ ပှၤမၤတၢ်သ့မ့ၢ်တၢ်နၤလီၤ. အဂ့ၢ်ဒ်လဲၣ် နမ့ၢ်ကစၢ်လၢအိၣ်လၢ နပအိၣ်လၢမိၢ်ဒၢလီၢ်ပူၤလံၤလံၤ နမ့ၢ်ကစၢ်လၢအသ့ၣ်ညါပှၤဒီးသ့ၣ်ညါပှၤလၢပမံၤ, အဃိနကဆိၣ်ဂ့ၤဝဲသ့ၣ်ကိးဒ်နီၢ်ဂၤဒဲးဒီးဒိၣ်တၢ် တံၤသတဲထုကဖၣ်ဒီးပှၤဟံၣ်ဖိဃီဖိကိးဂၤဒဲးကဘၣ်ဆိၣ်ဂ့ၤလၢနၤ, ဒီးတကးဒံးဘၣ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပသူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ, ပဆၢဂ့ၤဆၢဝါဘၣ်စ့ၢ်ကီးဒ် ယွၤပကစၢ်ဧၢ ပအိၣ်စ့ၢ်ကီးဒီး ပတံၤဒဲမဒံဒီမါဝၤခံဂၤ နကဆိၣ်ဂ့ၤအီၤ လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ အိၣ်ဒီးမိၢ်သးပှၢ်, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါတကးဒံးဘၣ် တနံၤအံၤ ပာ်ဖျါထီၣ်စ့ၢ်ကီးတၢ်ထုကဖၣ်လၢ Doctor Cherry အူ အဝဲဒၣ်အစုဆၢခီၣ်ဆၢဆါ လၢတၢ်ဆူးတၢ်ဆါတၢ်မၤတံာ်တာ်လီၤ. မ့ၢ်ဖိမုၣ်တဂၤလၢအဲၣ်တၢ်သးခုကစီၣ်ဒိၣ်မး ဒီးပသ့ၣ်ညါဘၣ်မ့ၢ်ပှၤလၢအဲၣ်သရၣ်သမါ ဒီးမ့ၢ်ပှၤလၢဟ့ၣ်လီၤသးသပှၢ်ပှၢ်စ့ၢ်ကီးလီၤ. ဆိၣ်ဂ့ၤအီၤ ကဘၣ်ဘျုးဘၣ်ဆိၣ်လၢနၤ, နကဟံးထီၣ်ကွၢ်ဒီးပၢဆှၢတၢ်ဖံးတၢ်မၤလၢဖံးမၤတကးဒံးဘၣ် ပအိၣ်စ့ၢ်ကီးဒီးဖိမုၣ်တဂၤ, ကစၢ်သးဘိယွၤဧၢ တယံာ်လၢၤဘၣ် အဝဲဒၣ်ဘၣ်ကွဲးအိၣ်ဖျဲၣ်သးအဃိ ဘါထုကဖၣ်လၢဖိမုၣ်အံၤအဂီၢ် နကဆိၣ်ဂ့ၤဖံးဃိဖီဖိ ဃုာ်ဒီးတၢ်ဖံးတၢ်မၤလၢစုထံၣ်န့ၣ်ခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်အကျါန့ၣ် ကစၢ်ပအိၣ်စ့ၢ်ကီးဒီး အန့ၣ်နီၢ်လု ဘါသကိးတၢ်ဒီးပှၤလီၤ. ကစၢ်ပထံၣ်ဘၣ်အန့ၣ်ဝဲဒၣ်အတၢ်လီၤအဲၣ်လီၤကွံတခါ, အဝဲဒၣ်အိၣ်လၢဖဲလဲၣ်ဂ့ၤဖဲလဲၣ်ဂ့ၤ ဖဲဘါယွၤပှၤဘါယွၤန့ၣ် အဝဲသညိးသပှၢ်ဆ့နီၤဝဲဒၣ်, ဒီးပထံၣ်ဘၣ်မ့ၢ်ပှၤတဂၤလၢ ထီဘိဒီးထီဘိန့ၣ် အဝဲဒၣ်ဆီၣ်လီၤသးလၢကစၢ်ယွၤအမဲာ်ညါ အတၢ်လဲၤခီဖျိ ဘၣ်ဂဲၤဆၢထၢၣ်ဒ်မိၢ်မါလီၤဝါလီၤတဂၤဃီဒီးဘၣ်တီခိၣ်ရိၣ်မဲတၢ်ဖံးတၢ်မၤ လၢအမ့ၢ်ဒၣ်ပှဲၤယိာ်တၢ်ဖံးတၢ်မၤ ဒီးက့ၤတၢ်ဖံးတၢ်မၤတခါအံၤ ဖိမုၣ်ဆီဆီက့ၤဖီၣ်ထီၣ်စ့ၢ်ကီး နကဆိၣ်ဂ့ၤဘၣ်ဖိမုၣ်တဂၤအံၤ, ဒီးတကးဒံးဘၣ် အိၣ်စ့ၢ်ကီးဒီးဟီၣ်ခိၣ် လၢတၢ်ဆါတၢ်ပှ့ၤသ့ၣ်တဖၣ်ခဲလၢာ်ခဲဆ့ ကစၢ်ဧၢ ဘါထုကဖၣ်လၢကစၢ်ကဆိၣ်ဂ့ၤဘၣ်ဝဲဟီၣ်ခိၣ်တၢ်ဖံးတၢ်မၤသ့ၣ်တဖၣ်, ဒီးတကးဒံးဘၣ် ကစၢ်သးဟ့ၣ်အီၤတၢ်အိၣ်ဆူၣ်အိၣ်ချ့ ပသးခုဒိၣ်မးလၢအဝဲအိၣ်ဆူၣ်အိၣ်ချ့, ဆိၣ်ဂ့ၤဘၣ်မိၢ်သးပှၢ်လၢအဘၣ်ထွဲဒီးလၢမ့ၢ်ဖံဒုအခံဒုအိၣ်လၢတီအူလီၤ. နကဆိၣ်ဂ့ၤဘၣ်ဖံဒုကအိၣ်ဆူၣ်အိၣ်ချ့, ဘၣ်ဘျုးဘၣ်ဆိၣ်လၢနၤ နကဟံးထီၣ်ကရၢပၢဆှၢဆိၣ်ဂ့ၤအီၤစ့ၢ်ကီးန့ၣ် ကစၢ်ဘါထုကဖၣ်ကွၢ်တၢ်သးကညီၤဆူနၤဖိခွါအဒိၣ်လၢအိၣ်လၢယိၤကီၢ် နကဆိၣ်ဂ့ၤအီၤ ခဲအံၤဃုတၢ်ဖံးတၢ်မၤ, ဒီးပနာ်လၢတၢ်ဖံးတၢ်မၤလၢအကြၢးကတၢၢ် ကစၢ်ယွၤကတဲာ်ကတီၤန့ၢ်အီၤဆိၣ်ဂ့ၤအီၤန့ၣ်တက့ၢ်. အိၣ်စ့ၢ်ကီးဒီးဖိမုၣ်ဆံး လၢလဲၤမၤလိတၢ်လၢ Germany အဝဲစ့ၢ်ကီးအိၣ်ဒီးတၢ်မၤလိမၤဒိး တကးဒံးဘၣ်အိၣ်စ့ၢ်ကီးတၢ်ဖံးတၢ်မၤအဃိ ပဆၢဂ့ၤဘၣ်စ့ၢ်ကီးဖိမုၣ်ဖိခွါသ့ၣ်တဖၣ်, လၢဘၣ်ထွဲဒီးစ့ၢ်ကီးန့ၣ်လီၤ. ယွၤပကစၢ်သးဘိ ဘါထုကဖၣ်စ့ၢ်ကီးထံဒီ, မ့ၢ်ကစၢ်ဖိခွါတၢ်တမ့ၢ်အချုးဘၣ်, ဘၣ်ဆၣ်အချုးဒီးပထံၣ်ဘၣ်အိၣ်လၢကစၢ်အမဲာ်ညါ, အဝဲသ့ၣ်မၤတၢ်လၢ KBC တၢ်ဆူးတၢ်ဆါဟံၣ်န့ၣ်တၢ်မၤအါ, ဘၣ်လဲၤထီၣ်က့ၤလီၤနီၢ်သိလ့ၣ်လဲၤတၢ်ဒီးဘၣ်အိၣ်ဖှိၣ်မ့ၢ်ဂ့ၤ ထံၣ်ဒီးတၢ်အါမံၤန့ၣ်ကစၢ်ပထံၣ်ဘၣ် မ့ၢ်လၢပထံဒီဝဲဒၣ်ဘၣ်တီခိၣ်ရိၣ်မဲစ့ၢ်ကီးလီၤ. အဃိဘါထုကဖၣ် ထံဒီကိၣ်ဆူၣ်ချ့ ဘၣ်ဘျုးဘၣ်ဆိၣ်လၢနၤ မါသးဘိကိၣ်ဆူၣ်ချ့ပှဲၤပှဲၤဘါ အဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးဒ် မံၤပှၢ်ပိာ်မုၣ်ဖံသးပှၢ် ကိၣ်ဆူၣ်ချ့ဘၣ်ဘျုးဘၣ်ဆိၣ်လၢနၤ ကိၣ်ဆူၣ်ချ့ဃုာ်ဒီးအမိၢ်လၢမ့ၢ်ဖံဖံစ့လိာ် ဘါထုကဖၣ်လၢအဂီၢ်လီၤ. ကစၢ်သးကိၣ်ဆူၣ်ချ့ဘၣ်ဘျုးဘၣ်ဆိၣ်လၢပှဲၤပှဲၤဘါတကးဒီး ဖိမုၣ်ဖိခွါသ့ၣ်တဖၣ်အိၣ်ထဲမုၣ်ကနီၤဖိသၣ်ခွါလီၤ. ဒီးလဲၤမၤလိမၤဒိးတၢ်လၢထံဂၤသ့ၣ်တဖၣ်လီၤ. အဃိပာ်စ့ၢ်ကီးအိၣ်ဒီးတၢ်တိာ်လၢဖိသ့ၣ်တဖၣ်အံၤ ကစၢ်သးဘိဆၢကတီၢ် လၢမ့ၢ်သူၣ်စၢ်သးဘီၣ်ဆၢကတီၢ် ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ထူပာ်ဒိၣ်ယွၤဒီးဖဲတုၤလီၤကမ့ၢ်ပှၤလၢဆီလီၤသးလၢကစၢ်ယွၤ အဒိၣ်ကတၢၢ် ကစၢ်သးဘိမ့ၢ်ဘၣ်ဃုထၢသးသမူအတံၤသကိးသ့ၣ်တဖၣ်ဒၣ်လဲာ် ကမ့ၢ်ပှၤသ့ၣ်တဖၣ်လၢအဲၣ်ယွၤပျံၤယွၤ ဒီးကစၢ်ကဆိၣ်ဂ့ၤဒီးဒုးလၢထီၣ်ပှဲၤထီၣ်စ့ၢ်ကီး အဖိသ့ၣ်တဖၣ်အံၤ ကမ့ၢ်ပှၤလၢအဲၣ်နၤပျံၤနၤလၢအိၣ်လၢသနၢၣ်ကီၢ်သနၢၣ်ဒဲး ကဘၣ်ဘျုးဘၣ်ဆိၣ်လၢနၤ ပစံးပာ်စ့ၢ်ကီးဒ်အါန့ၢ်အထူ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးပသရၣ်ဖီထူ ဒီးပသရၣ်မ့ၢ်အဲၣ်ပလဲဒီမါဝၤခံဂၤ ပထံၣ်ဘၣ်အီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပသရၣ်မ့ၢ်အဲၣ်ပလဲအမိၢ်အိၣ် 103 နံၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ပှဲၤပှဲၤဘါ ဘၣ်ဘျုးဘၣ်ဆိၣ်လၢနၤတကးဒံးဘၣ် ပဝဲၢ်သရၣ်ဖီထူလူ အဝဲဒၣ်အမိၢ်စ့ၢ်ကီးသးပှၢ်လံ 80 လၢအဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တကးဒံးဘၣ် ပအိၣ်စ့ၢ်ကီးဒီးပညါလၢအမ့ၢ်ဒၣ် ဖံဖံလီၤအဲၣ်ထူ အပုၢ်ဒ့လၢအဝဲဒၣ်ဟဲဒီးကူစါအသးတၢ်ဆူးတၢ်ဆါ လၢအမၤတံာ်တာ်အီၤ ပတံၤကပီၤဒိၣ်စိပၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒီးကစၢ်တၢ်ဆူးတၢ်ဆါခဲလၢာ် ကစၢ်ကမၤဘျါက့ၤ ဒီးဆိၣ်ဂ့ၤဘၣ်ဖံဖံလီၤအဲၣ်ထူ ဒီးဝၤသးဘိဒီးဖိလံၤဒီးပှၤလၢအဘၣ်ထွဲဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢဘူၣ်သကိးဘါသကိးတၢ်ဒီးပှၤ ပဆၢဂ့ၤဘၣ်စ့ၢ်ကီးဖိသ့ၣ်တဖၣ်လၢမၤလိကစၢ်ကလုၢ်ကထါ ပဒ့ခွါသရၣ်လၢဒိၣ်ထူ တယံာ်လၢၤဘၣ်ဝဲကၠိက့ၤထီၣ်လီၤ ဘၣ်မၤဝံၤက့ၤလံာ်လဲၢ်သ့ၣ်တဖၣ် နကဆိၣ်ဂ့ၤအီၤ ဖိမုၣ်စုဆူ အဝဲဒၣ်စ့ၢ်ကီးကစၢ်သးအိၣ်ခံလၢတၢ်အိၣ်သးအဃိ ဘၣ်မၤလိတၢ်လၢ online class နကဆိၣ်ဂ့ၤအီၤ ဒီးဘါထုကဖၣ်တၢ်ခုကယာ်ကၠိခိၣ်နၢ်သ့ၣ်တဖၣ်လၢအမ့ၢ်သရၣ်မုၣ်လၢၢ်ခူၣ်မူမ့ၢ်ဂ့ၤ သရၣ်မုၣ်စ့ဒိၣ်မ့ၢ်ဂ့ၤ ဒီးဖိဆံးသ့ၣ်တဖၣ် လၢသူၣ်စၢ်သးဘီၣ်ဆၢကတီၢ် နကဆိၣ်ဂ့ၤအီၤလၢတၢ်မၤလိမၤဒိး အံးထွဲကွၢ်ထွဲပၢဆှၢဝဲသ့ၣ်တဖၣ် ကဘၣ်ဘျုးဘၣ်ဆိၣ်လၢနၤ သရၣ်မုၣ်စ့ဒိၣ်ဖိခံဂၤစ့ၢ်ကီး ကဒိၣ်ထီၣ်ကအိၣ်ဒီးတၢ်အိၣ်ဆူၣ်အိၣ်ချ့ဂံၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီးလၢမၤအံနါဒီးကိၣ်တံညိၣ်အဂီၢ်လီၤ. နကဆိၣ်ဂ့ၤဝဲသ့ၣ်ဒီမါဝၤခံဂၤ မ့ၢ်မိၢ်ပၢ်သ့ၣ်တဖၣ်လၢဆီလီၤသးကျၢၤမးဒီးအဒိၣ်ကတၢၢ်ပှၤလၢအဝဲသ့ၣ်မၤန့ၢ်ဝဲအချံသးဒ်မ့ၢ်ဒၣ် ပဖုစီၤဖီဒီးကစၢ်အဖံ အဝဲသ့ၣ်တဖၣ်မ့ၢ်ပှၤသ့ၣ်တဖၣ်လၢအဖုအိၣ် 92 နံၣ်လံ. ဘၣ်ဆၣ်ဟဲဘါယွၤတုၤကိးမုၢ်ဒၣ်အနွံလီၤ ဒီးပသးခုလၢပထံၣ်ဘၣ်အီၤ နကဆိၣ်ဂ့ၤဘၣ် ဖုဖံခံဂၤလၢကိၣ်ဆူၣ်ချ့ဃုာ်ဒီးမၤအံနါ ဒီးကတံညိၣ်ဒူၣ်ဖိထၢဖိကဘၣ်ဆိၣ်လၢနၤ, ဆိၣ်ဂ့ၤဘၣ်စ့ၢ်ကီးဖိမုၣ်လၢအိၣ်ဒီးတၢ်ဖံးတၢ်မၤ, ဆိၣ်ဂ့ၤဘၣ်ပပုၢ်ဒ့ခွါထီလၢ်ညိၣ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဆိၣ်ဂ့ၤအီၤကဘၣ်ဘျုးဘၣ်ဆိၣ်လၢနၤဃုာ်ဒီးဒီပုၢ်ဝဲၢ် ပှၤလၢအဘၣ်ထွဲဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးပဒီပုၢ်ဝဲၢ်မုၢ်ဂ့ၤထူ အဖိမုၣ်ဒုးပထံၣ်ဘၣ်လၢပသိးပကျါလီၤ. ပမါတဂၤအံၤစ့ၢ်ကီးတလါညါဝဲဒၣ်ကဆူးကဆါစ့ၢ်ကီးန့ၣ်လီၤ. ဘါထုကဖၣ် နကဟ့ၣ်အီၤတၢ်ဂံၢ်တၢ်ဘါကိၣ်ဆူၣ်ချ့ မိၢ်ကိၣ်ဆူၣ်ချ့ ဖိလၢအိၣ်လၢအဖၢပူၤကိၣ်ဆူၣ်ချ့ တကးဒံးဘၣ်ပစံးဘျုးနၤဒိၣ်မးလၢပအိၣ်ဒီးပုၢ်ဒ့မုၣ်သရၣ်မုၣ်အဲၣ်ဖီထူ ဆံးစၢ်ဘၣ်အဖိမုၣ်ဖိဂ့ၤဂ့ၤဘၣ်ဘၣ် က့ၤအိၣ်လၢတီၢ်ဝ့ၢ်ပလဲၤဒ်အိၣ်တကိးတတုၤဒံးဘၣ် ပဆၢဂ့ၤဆၢဝါန့ၣ်ဒ်န့ၣ်အသိး ပုၢ်ဒ့မုၣ်သရၣ်မုၣ်တဲတဲာ်ဖိ ကစၢ်အဘျုးအဖှိၣ်အဃိ အိၣ်ဖျဲၣ်ဘၣ်အဖိခွါဖိဂ့ၤဂ့ၤဘၣ်ဘၣ်ဒီးပသးခု ကစၢ်ဧၢ ဆိၣ်ဂ့ၤဘၣ်အိၣ်တ့ၢ်ဒံး ပုၢ်ဒ့မုၣ်သရၣ်မုၣ်ဂ့ၤထူ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤအီၤန့ၣ်တက့ၢ်. တုၤဆၢကတီၢ်ဘၣ်ဒီးဝဲဒၣ်ကဆံးစၢ်ဘၣ်အဖိဂ့ၤဂ့ၤကလဲာ် ဒီးက့ၤဂီၤဘၣ်အိၣ်ဆူၣ်အိၣ်ချ့ဃုာ်ဒီးဝၤသးဘိ ကစၢ်သးနကဆိၣ်ဂ့ၤအီၤ ကအိၣ်ဒီးတၢ်ဂံၢ်တၢ်ဘါစ့ၢ်ကီး ဘါထုကဖၣ်စ့ၢ်ကီးလၢပုၢ်ဒ့မါမုၢ်ဆံတယံာ်လၢၤဘၣ် အဝဲစ့ၢ်ကီး ကစၢ်သးဘိယွၤဧၢ ကဘၣ်ဆံးစၢ်ဝဲဒၢလီၢ်ပူၤအိၣ်ဒီးတၢ်အချံ လၢမ့ၢ်ယဲၢ်အံၤအဃိ ဘါထုကဖၣ်လၢကစၢ်ကမၤဘျါက့ၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်စ့ၢ်ကီးဒီးစီၤမူဖီအမါ လၢတယံာ်လၢၤဘၣ်ကဆံးစၢ် ဘါထုကဖၣ်စ့ၢ်ကီး လၢကစၢ်ဖိလၢအိၣ်ဟုးအိၣ်သါသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် ညါစၢ်ရူ နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒ်မ့ၢ်မိၢ် မ့ၢ်ခိၣ်နၢ်လၢပဘၣ်ကွၢ်လိတၢ်လီၤ. နမ့ၢ်ကွၢ်လၢအနီၢ်ခိဒုလီၤဂာ်လီၤဒီးစီၤပီလူးလီၤ. အဂ့ၢ်ဒ်အံၤ လၢကလံၤမၤတံာ်တာ်အီၤတခီ ဘၣ်ဆၣ်အဝဲဒၣ်ဟးထီၣ်က့ၤလီၤသ့ ဘါယွၤတလီၤတူာ်လီၤကာ်ဘၣ် နကဆိၣ်ဂ့ၤဘၣ် ပမၤစၢ်ရူ မ့ၢ်ခိၣ်နၢ်လၢပာ်စီဆှံသးဒီးအိၣ်ကတဲာ်ကတီၤသး ထီဘိအသိးန့ၣ် ဆိၣ်ဂ့ၤအီၤ လဲၤတၢ်ဒီးဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီးဖိဒိၣ်စၢ်လံၤ လံၤမုၣ်လံၤခွါ ဒူၣ်ဖိထၢဖိလၢအဘၣ်ထွဲဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ညါဘဲ ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤဘၣ်ညါဘဲကိၣ်ဆူၣ်ချ့ ဘၣ်ဘျုးဘၣ်ဆိၣ်လၢနၤဝဲစ့ၢ်ကီး ဘၣ်အိၣ်ဝဲဒၣ်ကသံၣ် အဂ့ၢ်လဲၣ်ကလံၤ မၤတံာ်တာ်ဘူးအီၤတဘျီ, အဃိဘါထုကဖၣ်လၢညါဘဲကိၣ်ဆူၣ်ချ့ထီၣ်က့ၤဂ့ၤဂ့ၤ ကလဲၤဘၣ်ဘျုးဘၣ်ဆိၣ်လၢနၤ ပှဲၤဟံၣ်ပှဲၤဘါအိၣ်ဆူၣ်ချ့, ဃုာ်ဒီးစီၤဒံအမိၢ်န့ၣ်က့ၤ အဝဲဒၣ်ဒီပုၢ်ဝဲၢ်ကျါမ့ၢ်ပှၤလၢအိၣ်ဆူၣ်ချ့ကတၢၢ်လီၤ. ဘၣ်တီခိၣ်ရိၣ်မဲဒၣ်ခဲလၢာ်လီၤ နကဆိၣ်ဂ့ၤအီၤ ဃုာ်ဒီးဖိလံၤလၢဘၣ်ထွဲဒီးလၢအိၣ်လၢအဘူးမ့ၢ်ဂ့ၤ ယံာ်မ့ၢ်ဂ့ၤ ဃုာ်ဒီး ပှၤသးဘိဒီးပှၤလၢအဘၣ်ထွဲဒီးခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီး လၢပနီၢ်မုၢ်နီၢ်ပှၢ်လၢအဝဲဒၣ်ဟဲအိၣ်ဒီးပသိးပကျါ အဝဲအိၣ်ဒီးတၢ်လၢအါမးတၢ်ထါတၢ်မ့ၢ်ဂ့ၤ, မ့ၢ်ပှၤတဂၤလၢခံစှၤဒိၣ်မး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဃုာ်ဒီးဒူၣ်ဖိထၢဖိလၢဘၣ်ထွဲဒီးကိးဒ်နီၢ်ဂၤဒဲး ဘါထုကဖၣ်စ့ၢ်ကီးန့ၣ်လီၤ. ကစၢ်ဘါထုကဖၣ်စ့ၢ်ကီးဖံဖျၢၣ်, ဘါထုကဖၣ်လၢအဝဲဒၣ်အဂီၢ်လီၤ. အိၣ်ဒီးတၢ်ဆူးတၢ်ဆါလၢဘၣ်အိၣ်ကသံၣ်ထီဘိ နကဆိၣ်ဂ့ၤအီၤ, တကးဒံးဘၣ် ကစၢ်သးလါစမဲာ် မၤကတနံၤပထံၣ်ဘၣ်က့ၤပုၢ်ဝဲဒၣ်အဖိ, ခီဖျိလၢအဖိမုၣ်ဖိ အဝဲဒၣ်အိၣ်ဒီးအပူၤလီၢ်လၢအထးခိၣ်အိၣ်ဒီးအဖံသ့ၣ်တဖၣ်အဃိ ဘါထုကဖၣ်တၢ်ဘၣ်လီၤဘၣ်စးခဲလၢာ် ကမၤအသးစ့ၢ်ကီး ဘါထုကဖၣ်, နကဆိၣ်ဂ့ၤဘၣ်ကစၢ်အဖိမုၣ်စ့ၢ်ကီးန့ၣ်တက့ၢ်. မၤဘျါက့ၤတၢ်ဆူးတၢ်ဆါန့ၣ်တက့ၢ်. ပထံၣ်ဘၣ် David အမိၢ်, ကစၢ်ဧၢ, ဘါထုကဖၣ်လီၤ. ပထံၣ်ဘၣ်ပမး မ့ၢ်ပှၤတဂၤလၢထီဘိသန့ၤသးလၢကစၢ်ကတိၤတၢ်ဒ်စှၤမးလီၤ. နကဆိၣ်ဂ့ၤအဖိမုၣ်ဖိခွါဒီးဒူၣ်ဖိထၢဖိ လၢဘၣ်ထွဲဒီးအဝဲသ့ၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ပအိၣ်ဒီးပညါသရၣ်မုၣ်စၢ်လါလီၤ. ဘါထုကဖၣ်လၢပသရၣ်မုၣ်အဂီၢ်လီၤ. မ့ၢ်ပှၤလၢခိၣ်ဖှံခံဖှံ, မ့ၢ်ပှၤတဂၤလၢထီဘိပာ်ဂံၢ်ပာ်ဘါဘၣ်အီၤဒီး မ့ၢ်ပှၤတဂၤလၢထီဘိကဲထီၣ်စ့ၢ်ကီးတၢ်ဆိၣ်ဂ့ၤလၢဒူၣ်ဖိထၢဖိဖိလံၤအိၣ်ဒီးခရံာ်တၢ်အိၣ်ဖှိၣ်လၢအဘၣ်ထွဲဒီးအဂီၢ်, တကးဒံးဘၣ် ယွၤပကစၢ်ဟ့ၣ်အီၤတၢ်ဂံၢ်တၢ်ဘါအိၣ်ဒီးခီၣ်လုၢ်ခိၣ်စါ, ကစၢ်နကမၤဘျါက့ၤန့ၢ်အီၤဒီးတကးဒံးဘၣ်ဆိၣ်ဂ့ၤဘၣ်စ့ၢ်ကီးန့ၣ် ဘါထုကဖၣ်စ့ၢ်ကီး လၢပညါသရၣ်မုၣ်စၢ်လါ ဒူၣ်ဖိထၢဝၤသးဘိမ့ၢ်ဂ့ၤ, ဃုာ်ဒီးဖိမုၣ်ဖိခွါသ့ၣ်တဖၣ် လီၤဆီအဖိခွါဖိတလါနဆိၣ်ဂ့ၤအီၤ, ဒီးအိၣ်ဒီးဖိမုၣ် Angelina အဝဲဒၣ်မ့ၢ်ဒၣ် မဲာ်ထံကလၤလီၤ. အဃိဘါထုကဖၣ်လၢကစၢ်သးဝဲ နကမၤဘျါက့ၤတၢ်ဆူးတၢ်ဆါဒီးတၢ်ဘၣ်လီၤဘၣ်စးခဲလၢာ် ကမၤအသးဒီးနကဟ့ၣ်အီၤတၢ်ဂံၢ်တၢ်ဘါ, ကမ့ၢ်ဖိမုၣ်တဂၤလၢကစၢ်ယွၤဆီတလဲကွံာ်တၢ်ခဲလၢာ်ဒီး မ့ၢ်က့ၤတၢ်အသီလၢခရံာ်အပူၤကသ့, ဘါထုကဖၣ်စ့ၢ်ကီးလၢ စိကမီၤမိၢ်ဒီးဒူၣ်ဖိထၢဖိအဂီၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်သရၣ်မုၣ်ဒါလီၤ. မ့ၢ်ခိၣ်နၢ်တဂၤလၢကဲထီၣ်ဒိၣ်ထီၣ်ထီဒိၣ်မး, ဘၣ်လဲၤခီဖျိတၢ်ဒ်မိၢ်တဂၤအသိး ဘၣ်ဆၢထၢၣ်လၢမိၢ်လီၤပၢ်လီၤလီၤ. ဘၣ်ဆၣ်ပထံၣ်ဘၣ်လၢတၢ်ဂဲၤဆၢထၢၣ်အံၤ မ့ၢ်ပှၤလၢအဂဲၤဆၢထၢၣ်ဒီးကစၢ်ယွၤ, ဒီးနဆိၣ်ဂ့ၤတ့ၢ်လံအဖိ, ဖိမုၣ်ဒိၣ် ကစၢ်နကဆိၣ်ဂ့ၤအီၤဃုာ်ဒီးဖိမုၣ်ဆံး ကဘၣ်ဘျုးဘၣ်ဆိၣ်လၢနၤ, ပှဲၤဟံၣ်ပှဲၤဘါအိၣ်ဆူၣ်ချ့အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်စ့ၢ်ကီးလၢသရၣ်မုၣ်ခွံဆၢခုၣ်အပၢ်အဂီၢ်လီၤ. ပသ့ၣ်ညါကဘၣ်က့ၤအိၣ်ကသံၣ်သၢနွံ, ဒီးမၤဘျါက့ၤတၢ်ဆူးတၢ်ဆါလၢမၤတံာ်တာ်အီၤ, ဒီးကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်ဆူၣ်ချ့ခီဖျိသးလၢနၤ ဃုာ်ဒီးသရၣ်မုၣ်ဆၢခုၣ်ဒီးဝၤသးဘိ, ကစၢ်ဧၢ, အဝဲသ့ၣ်တဖၣ်ဒုးကမ့ၢ်ပှၤလၢအဟ့ၣ်လီၤသးလၢတၢ်မၢလီၤလီၤ. ဘၣ်ဆၣ်ခဲအံၤခီဖျိတၢ်အိၣ်သး အကလုာ်ကလုာ်အဃိ ပသူၣ်ထီၣ်ဘှီထီၣ်တၢ်တန့ၢ်တဝံၤတဝၢ်ဒံးဘၣ်အဃိ ကစၢ်ဧၢ, ဘါထုကဖၣ်လၢတၢ်ခဲလၢာ်ကဘၣ်လီၤဘၣ်စးသး နကဆိၣ်ဂ့ၤဖိခံဂၤ လၢတၢ်မၤလိမၤဒိးပူၤ ဆိၣ်ဂ့ၤစ့ၢ်ကီးသရၣ်မုၣ်ထံဆၢ, ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤဝဲဒၣ်စ့ၢ်ကီးမ့ၢ်ပှၤသူၣ်ဂ့ၤသးဝါတဂၤ, နကဟံးထွဲအီၤဒီးပၢဆှၢန့ၣ်တက့ၢ်. ပထံၣ်ဘၣ်စ့ၢ်ကီးပဒ့မုၣ်သရၣ်မုၣ်စ့ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, အဝဲစ့ၢ်ကီးမ့ၢ်သးစၢ် ဒီးမ့ၢ်ပှၤလၢအလုၢ်ထီၣ်ပာ်စီဆှံသးဒ်မ့ၢ်ခါတၢ်သရၣ်မုၣ်တဂၤအသိး အဝဲဟ့ၣ်လီၤအသးနီၢ်ကီၢ်, ဒီးဆိၣ်ဂ့ၤဘၣ်ဒီပုၢ်ဝဲၢ်လၢအဘၣ်ထွဲဒီး အဝဲသ့ၣ်ကိးဒ်နီၢ်ဂၤဒဲး ကဘၣ်ဘျုးဘၣ်ဆိၣ်လၢနၤတကးဒံးဘၣ်. ကစၢ်ဧၢ, ဆူညါတၢ်တိာ်တၢ်ကျဲၤလၢအိၣ်ဒီးအဝဲ ဘါထုကဖၣ်ကစၢ်ကမၤလၢထီၣ်ပှဲၤထီၣ်က့ၤ, ဘါထုကဖၣ်ထံဖိဒီမါခံဂၤအဂီၢ်လီၤ. ကစၢ်ထံဖိမ့ၢ်ပှၤတဂၤလၢအဲၣ်တၢ်သးခုကစီၣ်ဒိၣ်မး, ဒီးအဝဲဒၣ်အိၣ်ဒီးတၢ်ဖံးတၢ်မၤ မ့ၢ်ပှၤကစုဒုတဂၤဒီး မ့ၢ်ပှၤလၢဟဲလီၤလၢပှၤအဲၣ်တၢ်သးခုကစီၣ် ခီဖျိလၢပသ့ၣ်ညါလၢမ့ၢ်မိၢ်ပၢ်အဲၣ်တၢ်သးခုကစီၣ်ဒိၣ်မး, ထံဖိဒီမါခံဂၤ ကစၢ်နကဆိၣ်ဂ့ၤဃုာ်ဒီးဖိမုၣ်ဖိခွါလၢအိၣ်လၢတၢ်မၤလိမၤဒိးသ့ၣ်တဖၣ်လၢလံာ်စီဆှံကၠိမ့ၢ်လၢတၢ်ဖံးတၢ်မၤအပူၤမ့ၢ် အဒိၣ်ကတၢၢ်ဆိၣ်အလံၤဖိသ့ၣ်တဖၣ် ကဘၣ်ဘျုးဘၣ်ဆိၣ်လၢနၤ ဆိၣ်ဂ့ၤဒီးမၤစၢၤဘၣ် ကစၢ်နကဟ့ၣ်အီၤတၢ်ဂံၢ်တၢ်ဘါကိၣ်ဆူၣ်ချ့ ဃုာ်ဒီးဒူၣ်ဖိထၢဖိလၢအဘၣ်ထွဲဒီးကိးဂၤဒဲးစ့ၢ်ကီးန့ၣ်တက့ၢ်. ညါမးကဲ ဘၣ်စံးဘျုးကစၢ်ဒိၣ်မးလၢပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် အိးထီၣ်အသးလဲၢ်ဒိၣ်မး, ညါမးကဲဝဲဒၣ်ကတဲာ်ကတီၤန့ၢ်အထံဖိဆံး, ဒီးတကးဒံးဘၣ် ညါမးကဲကစၢ်အဘျုးအဖှိၣ်အဃိ အဝဲမ့ၢ်အိၣ်ဒီးသူၣ်ထီၣ်တၢ်ဆူးတၢ်ဆါတဆံးတက့ၢ် ဘၣ်ဆၣ်ကစၢ်အဘျုးအဖှိၣ်အဃိ အဝဲဒၣ်အိၣ်ဆူၣ်ချ့ ဒီးတကးဆိၣ်ဂ့ၤဘၣ်ဖိမုၣ်ဖိခွါ ဖိခွါလၢအိၣ်လၢကီၢ် Japan နကဆိၣ်ဂ့ၤအီၤတဖံးအမၤဝဲဒၣ်ကိၣ်ဆူၣ်ချ့ ဖိမုၣ်လၢမၤလိတၢ်လၢ Singapore နကဆိၣ်ဂ့ၤအီၤကဘၣ်ဘျုးဘၣ်ဆိၣ်လၢနၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ကိၣ်အူ ကိၣ်ဆူၣ်ချ့ဘၣ်ဆိၣ်လၢနမၤမူဒီးဒူၣ်ဖိထၢဖိသ့ၣ်တဖၣ် ညါနီၣ်ဂ့ၤဒူၣ်ဖိထၢဖိကိၣ်ပီ နကဟ့ၣ်အီၤတၢ်ဂံၢ်တၢ်ဘါမး ပာ်ပိဒူၣ်ဖိထၢဖိ နကဆိၣ်ဂ့ၤကိၣ်အဲၣ်ဒူဂီၢ် ဘါထုကဖၣ် ဒူၣ်ဖိထၢဖိသ့ၣ်တဖၣ်ဘၣ်ဘျုးဘၣ်ဆိၣ်လၢနၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤပဖိဂၤအဲၣ်ထူတီ ကွၢ်တၢ်သးကညီၤဆူနၤလၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ကစၢ်သးဘၣ်တြီသုတလါတဘျီန့ၣ် ခဲအံၤကကဲအိၣ် 2 နွံတဘျီဒၣ်လဲာ် အိၣ်ဝဲဒၣ်သ့လီၤ. ဘါထုကဖၣ်လီၤကစၢ်ဧၢ, တနံၤအံၤပအိၣ်လၢတၢ်သ့တၢ်လၢကစၢ်အမဲာ်ညါလီၤ. တနံၤအံၤတၢ်ဆူးတၢ်ဆါတမ့ၢ်ပကစၢ်ဘၣ်, ဘၣ်ဆၣ်တဘျီဘျီပပျံၤဝဲဒၣ်တၢ်ဆူးတၢ်ဆါဒီးပဘၣ်ယိၣ်ပသ့လၢပကစၢ်လီၤ. ဘၣ်ဆၣ်တနံၤအံၤပကစၢ်လၢအိၣ်ဒီးပှၤတဂၤအံၤန့ၣ် အဝဲဒၣ်စံးပှၤလၢဘၣ်ယိၣ်တၢ်တဂ့ၤ ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢဝဲဒၣ်အဝဲလိၤခဲလၢာ်တကးဒံးဘၣ် မ့ၢ်ဒီးကစၢ်တဂၤလၢအိၣ်ဒီးတၢ်လီၤ. မ့ၢ်ကစၢ်တဂၤလၢပျၢ်ပတၢ်သးမးခဲလၢာ်ဒီးမၤဘျါက့ၤတၢ်ဆူးတၢ်ဆါကိးမံၤဒဲးအဃိ နကဆိၣ်ဂ့ၤဘၣ် ပုၢ်ဒ့ခွါအဲၣ်ထူတီ ဒီးမိၢ်ပၢ်ဒူၣ်ဖိထၢဖိဒီးပှၤလၢအဘၣ်ထွဲဒီးကိးဒ်နီၢ်ဂၤဒဲး ဘါထုကဖၣ်မၤအ့ဒ့ၣ်အမိၢ် ကအိၣ်ဆူၣ်အိၣ်ချ့ဘၣ်ဘျုးဘၣ်ဆိၣ်လၢနၤ ပှဲၤပှဲၤဘၣ်အိၣ်ဆူၣ်အိၣ်ချ့ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးမၤအ့ဒ့ၣ် ဃုာ်ဒီးဖိခံဂၤ နကဆိၣ်ဂ့ၤအီၤဒီးဖိမုၣ် လၢတီခိၣ်ရိၣ်မဲလၢဒိးန့ၢ်ပှၤတၢ်အဂီၢ် နကဆိၣ်ဂ့ၤဘၣ်ဖိမုၣ်ဖီစီဆှံမ့ၢ်ဂ့ၤ ဖိမုၣ် လၢမ့ၢ်ဒၣ်ကစၢ်သးဝဲ အဲၣ်တၢ်သီ တၢ်အဲၣ်သီမ့ၢ်ဂ့ၤ နကဆိၣ်ဂ့ၤဝဲသ့ၣ်တဖၣ် တကးဒံးဘၣ်ဟ့ၣ်ဝဲသ့ၣ်တဖၣ်တၢ်ဂံၢ်တၢ်ဘါ ပုၢ်ဒ့မုၣ်လၢဖီၣ်န့ၢ်ပှၤစၢဖီခါ ပုၢ်ဒ့မုၣ်သရၣ်မုၣ်အ့စၣ် နကဆိၣ်ဂ့ၤအီၤတကးဒံးဘၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ပုၢ်ဒ့မုၣ်သရၣ်မူၡါ လၢတနံၤအံၤတၢ်ဟ့ၣ်ခီဟ့ၣ်နီၤလၢတၢ်မၤလိတၢ် နကဆိၣ်ဂ့ၤအီၤ ဃုာ်ဒီးဝၤသးဘိဒီးဖိလံၤသ့ၣ်တဖၣ်ဒီးပှၤလၢအဘၣ်ထွဲဒီးအီၤ တကးဒံးဘၣ် ကစၢ်သးဘိယွၤ တနံၤအံၤပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢမၤသကိးတၢ် ပအိၣ်စ့ၢ်ကီးဒီးဒီပုၢ်ဝဲၢ်သ့ၣ်တဖၣ်လၢဒ့သကိးတၢ် ဒီးမၤလၤကပီၤသုကစၢ်ယွၤတကးဒံးဘၣ် ပအိၣ်စ့ၢ်ကီးဒီးခဲကနံၣ် 3 နၣ်ရံၣ်တခီ အိၣ်ဒီးတၢ်ပာ်စီဆှံထီၣ်က့ၤသးတၢ်ဘူၣ်တၢ်ဘါ ပထံသးဒ်ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်ကိးဒ်နီၢ်ဂၤဒဲး ဘါထုကဖၣ်လီၤ. ကစၢ်နကဆိၣ်ဂ့ၤတံၢ်သး အဝဲဒၣ်အိၣ်ဒီးစံးက့အံၤ တၢ်ဆူးတၢ်ဆါ တၢ်မံမၤတံာ်တာ်ဒီးအဝဲနာ်က့ ကဂီၤဘၣ်တဂီၤတဘီၣ်စ့ၢ်ကီး ဘၣ်ဆၣ်မ့ၢ်ပှၤလၢဟ့ၣ်လီၤအသး နကဆိၣ်ဂ့ၤအီၤ မၤသးဘိဒီးဖိမုၣ်ဖိခွါဂၤ 10 ဒီးဖိဒိၣ်စၢ်လံဒီးဒူၣ်ဖိထၢဖိဒီးပှၤလၢအဘၣ်ထွဲဒီးခဲလၢာ်ခဲဆ့ နကဆိၣ်ဂ့ၤအီၤ တံၢ်သးကျၢၤဒီးဒူၣ်ဖိထၢဖိ မ့ၢ်ဂ့ၤ တံၢ်အစတြီမဲဒီးဒူၣ်ဖိထၢဖိ မၤဖီစ့သးဒီးဒူၣ်ဖိထၢဖိသ့ၣ်တဖၣ်တကးဒံးဘၣ် ခဲလၢာ်အဝဲသ့ၣ်ဟံၣ်တဘှံးတပျီၤသ့ၣ်တဖၣ် ဟဲအိၣ်ဝဲဒၣ်လၢကူစါအဘျါသးသ့ၣ်တဖၣ်စ့ၢ်ကီး ဘါထုကဖၣ်လၢဖံမုၢ်ကၠိ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တနွံညါအံၤ အိၣ်ဘှံးနံၤ မုၢ်ဆါခီတၢ်ဘါစ့ၢ်ကီး ပအိၣ်စ့ၢ်ကီးဒီး ပဖီတံၢ်ညါတၢ်ခရံာ်တၢ်အိၣ်ဖှိၣ်အဝဲသ့ၣ်ခဲအိၣ်သကိးပှၤဒီး မ့ၢ်စ့ၢ်ကီးဘူၣ်သ့ၣ်နီၣ် ဟီၣ်ကဒီဘ့ၣ်ဘူၣ်သ့ၣ်နီၣ်အနွံအဃိ ဘါထုကဖၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး အဝဲသ့ၣ်တဖၣ် နကကတိၤဆူတၢ်ဒီးအီၤ ဒီးပဝဲသ့ၣ်တဖၣ်စ့ၢ်ကီး ပနၢ်ဟူဘၣ်ကစၢ်တၢ်ခီဖျိအဝဲသ့ၣ် မုၢ်ဂီၤခီတၢ်ဘါ ပအိၣ်စ့ၢ်ကီးဒီးတၢ်မၤကူစါယါဘျါခီဖျိတၢ်ထုကဖၣ်အသိးန့ၣ် ပအိၣ်ဒီးပတံၤသရၣ်ဒိၣ်စၢ်ကပီၤထူ လၢကတီခိၣ်ရိၣ်မဲဝဲဒၣ်လၢဂီၤခီ morning devotion လၢ 7 နၣ်ရံၣ်တၢ်ဘူၣ်တၢ်ဘါ ဘါထုကဖၣ်ဆိဝဲဒ်က့ဘၣ်လဲၤခီဖျိဒီးထံဒိၣ်လီၤ. နကဆိၣ်ဂ့ၤအီၤဒီးတကးဒံးဘၣ် ပအိၣ်စ့ၢ်ကီး ဖိမုၣ်ဘျုးစ့ အဝဲဒၣ်ဒ်ဟဲက့ၤလၢသးတၢ်ဆါဟံၣ်ဒ် ခ့ပသ့ၣ်ညါလၢကစၢ်သးဘိယွၤဧၢ လဲၤအိၣ်ဒီးပတံၤသရၣ်ဒိၣ်စၢ်ကပီၤထူ ဘါထုကဖၣ်လၢကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ဒီး အိၣ်ကသံၣ်ကသီမ့ၢ်ဂ့ၤ တၢ်တဘၣ်လီၢ်ဘၣ်စးခဲလၢာ် ကစၢ်ကမၤဘၣ်လီၢ်ဘၣ်စးက့ၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်သရၣ်မုၣ်လၢၢ်ခူၣ်မူ အပၢ်လၢသးပှၢ်ဆၢဒီး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ နကအံးထွဲကွၢ်ထွဲပၢဆှၢဆိၣ်ဂ့ၤလၢဃုာ်တၢ်ဒီးစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဘါထုကဖၣ်သရၣ်မုၣ်နၤၡ့မိၢ်ဂီၤလီၤ. ကစၢ်သးဘိယွၤ အဝဲဒၣ်မ့ၢ်မိၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤ လၢထီဘိဘိၣ်ဘံဖိသ့ၣ်တဖၣ်လၢတၢ်ထုကဖၣ်လီၤ. ဒီးတကးဒံးဘၣ်ဖိခွါဒိၣ်လၢမ့ၢ်မနၤၡ့ ဒီးမဲာ်ချံတၢ်ဂံၢ်စၢ်ဘါစၢ် ကစၢ်ကမၤဘျါက့ၤတကးဒီးဖိ 12 ဂၤအိၣ်စ့ၢ်ကီးလၢမံၤပၢ်လၢစရီဘူး ဘါထုကဖၣ်လီၤ. ကစၢ်ဘါထုကဖၣ် နကဒီဒၢဖိသ့ၣ်တဖၣ်ဒီး နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ကအိၣ်ဆူၣ်အိၣ်ချ့ပှဲၤပှဲၤဘၣ် ဘၣ်ဘျုးဘၣ်ဆိၣ်လၢနၤ သပှၢ်ပှၢ်ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤညါအံၤပှၤလၢအမၤသကိးတၢ် လၢမဲာ်ညါသ့ၣ်တဖၣ်အိၣ်ဝဲဒၣ်အသိးန့ၣ် ကစၢ်ဖိမုၣ်ခွါသ့ၣ်တဖၣ်လၢဟဲဒီး မၤသကိးတၢ်လၢတၢ်မၤသကိးတၢ်လၢအမ့ၢ်နံၤအိၣ်ဖျဲၣ်ဆၢက့ၤ ဘါထုကဖၣ် ကစၢ်ဖိမုၣ်ခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢတလါညါအံၤကိးဒ်နီၢ်ဂၤဒဲး ဒူၣ်ဖိထၢဖိလၢချုးန့ၢ်နံၤသးခုတၢ်စံးဘျုးစံးဖှိၣ်သ့ၣ်တဖၣ် လီၤဆီတလါညါအံၤပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤအပူၤဒီးဖိခွါလၢအမ့ၢ်ဒၣ်လၢၢ်ထူ မ့ၢ်ဒၣ်မၠါဂီၤထူဖိခွါလီၤ. ဘါထုကဖၣ်ဝဲဒၣ် တလါညါအံၤ ပနၢ်ဟူဒ် message ဒ်တရှဲဘၣ် တလါညါအံၤတသီ မ့တမ့ၢ်သၢသီ အဝဲဒၣ်ချုးန့ၢ်နံၤအိၣ်ဖျဲၣ်ဆၢက့ၤ ဘၣ်ဆၣ်ဖိခွါလၢၢ်ထူအဝဲဒၣ်အိၣ်လၢဃိာ်ပူၤ ဒီးပနာ်လၢခဲတလါမးဝဲဒၣ် ခဲတနံၣ်မးဝဲဒၣ်ကထူၣ်ဖျဲးထီၣ်လီၤ. အဃိသူၣ်စၢ်သးဘီၣ်လီၤ. ဘါထုကဖၣ် လၢဖိခွါတဂၤအံၤ ကစၢ်ဧၢ နကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဒီးနကအံးထွဲကွၢ်ထွဲပၢဆှၢဆိၣ်ဂ့ၤဘၣ် ပအိၣ်စ့ၢ်ကီးပတံၤယိၤၡူဒီးဒူၣ်ဖိထၢဖိသ့ၣ်တဖၣ် ဘါသကိးတၢ်ဒီးပှၤပတံၤ အဝဲဒၣ်အိၣ်ဒီးပျိာ်ဆါ အက့ၤမၤလိစ့ၢ်ကီးကစၢ်အကလုၢ်ကထါ ဘါထုကဖၣ်လၢကစၢ်ဧၢ နကဆိၣ်ဂ့ၤဘၣ်ဒူၣ်ဖိထၢဖိဒီးခိၣ်ဆူၣ်ချ့ တကးဒံးဘၣ်ပအိၣ်စ့ၢ်ကီးဒီး ပဒီပုၢ်ဝဲၢ်ခွါလၢအမ့ၢ်ဒၣ်ပဒီပုၢ်ဝဲၢ်ခွါ Evergreen ပပုၢ်ဒ့ခွါတဂၤအံၤ မ့ၢ်ပှၤလၢအဲၣ်သးခုကစီၣ်ဒိၣ်မး အဝဲဒၣ်ကဘၣ်နုာ်လီၤဝဲဒၣ်တၢ်ဒိးစဲးအဃိ မဟါကတဘျီနုာ်လီၤဒ်တဖျိဘၣ် ဘၣ်ဆၣ်တဟါညါအံၤကဘၣ်နုာ်လီၤဝဲဒၣ် final test ဘါထုကဖၣ်ကစၢ်ဧၢ နကတဲာ်ကတီၤညါတၢ်ဆိၣ်ဂ့ၤဒီးအဝဲဒၣ်နုာ်လီၤတၢ်ဒိးစဲးဒီးတဘျီကဖျိထီၣ်ဂ့ၤဂ့ၤဘၣ်ဘၣ် ဒီးတၢ်ဘၣ်လီၤဘၣ်စးခဲလၢာ်ကမၤသးအီၤမၤစၢၤဘၣ် နက့ၤပှၤဒီးခိၣ်ထူဒီးမၤစၢၤဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤ အံးထွဲကွၢ်ထွဲပၢဆှၢအီၤ ကမ့ၢ်တၢ်ဟဲခီဖျိသးလၢခဲလၢာ်လၢကစၢ်သးဘိအီၤမၤစၢၤဘၣ်န့ၣ်တက့ၢ်. ပဒီးမၤစ့ဒံယၤဝ့လံအမိၢ်လၢအမ့ၢ်ညီစုစ့ အဝဲဒၣ်အကွဲးဃာ်သးဝံၤလံ သးအိၣ် 73 နံၣ် နကဆိၣ်ဂ့ၤအီၤ အဝဲဒၣ်အဆိၣ်ယိ လၢကစၢ်သးဘိယွၤဧၢ ဘါထုကဖၣ်လၢအပူၤတခါန့ၣ် တဘၣ်လီၤဘၣ်စးဘၣ်အဃိ ဘၣ်သ့ၣ်သ့ၣ်ကဘၣ်က့ၤမၤဝဲဒ်လဲၣ်ဒ်ပတသ့ၣ်ညါဧိၤ ဘါထုကဖၣ်လီၤ. ဘါထုကဖၣ်စ့ၢ်ကီးလၢပညါသရၣ်မုၣ်နိနၤ လၢကဘၣ်ကွဲးမဲာ်ချံလီၤ. ဘၣ်ဆၣ်ပနၢ်ဟူဘၣ်တၢ်ကစီၣ် ဘၣ်သ့ၣ်သ့ၣ်ကွဲးဘၣ်သ့ ဘၣ်သ့ၣ်သ့ၣ်တကွဲးဘၣ်သ့လီၤ. ဘါထုကဖၣ်လၢနကဒီးတၢ်ဆိၣ်ဂ့ၤ ကမ့ၢ်တၢ်ဟဲခီဖျိသးလၢနၤစ့ၢ်ကီးမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်စ့ၢ်ကီးပဒီပုၢ်ဝဲၢ်သ့ၣ်တဖၣ်လၢလဲၤဝဲဒၣ် Karen Baptist Convention လၢယိၤကီၢ်သ့ၣ်တဖၣ်ကိးဂၤဒဲး ဘါထုကဖၣ်လီၤ. ပထံၣ်ပတံၤသရၣ်ဒိၣ်စိမ့ၢ် ပတံၤသရၣ်ဒိၣ်ဝါဝါမ့ၢ်ဂ့ၤ ဒီးကီၢ်ခိၣ်ကီၢ်နၢ် ခွ့ဆၢခိၣ်နၢ်သ့ၣ်တဖၣ်စ့ၢ်ကီး တၢ်လဲၤတၢ်က့ၤ ခဲလၢာ်ကစၢ်ကမၤညီမၤဘှါနံၤခဲလၢာ်ခဲဆ့န့ၣ်တက့ၢ်. ပအိၣ်စ့ၢ်ကီးဒီးပဒီပုၢ်ဝဲၢ်တနီၤလၢဘၣ်ဖီၣ်ဃာ်စၢဃာ် ဘါထုကဖၣ်လၢသရၣ်မုၣ်ဖီကဘိၣ်ဝဲၢ်ခွါ လ လၢဘၣ်ဖှီၣ်စၢဃာ်မ့ၢ်ဂ့ၤ, ပဒီပုၢ်ဝဲၢ်လ့ကပီၤမ့ၢ်ဂ့ၤ, တကးဒံးဘၣ် ပဒီပုၢ်ဝဲၢ်လၢဘၣ်ဖှီၣ်စၢဃာ်သ့ၣ်တဖၣ်လၢတၢ်ရဲၣ်တၢ်ကျိၤသ့ၣ်တဖၣ်အိၣ်အါမး, နကဆိၣ်ဂ့ၤအီၤဒီးနကတဲာ်ကတီၤက့ၤတၢ်ဆိၣ်ဂ့ၤသရၣ်မုၣ်အဲၣ်ဖီထူမံၤပှၢ်ပိာ်ခွါ, ထူၣ်ဖျဲးထီၣ်က့ၤ ဘၣ်လီၤဘၣ်စးအီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပဒီပုၢ်ဝဲၢ်သ့ၣ်တဖၣ်လၢလူၤသီဖီဒ့, ဘါထုကဖၣ်အသးလၢအညါ ကစၢ်သးဘိသ့ၣ်မ့ၢ်လၢတၢ်ဖီအီၣ်တ့ၢ်အီၣ်လီၤဘၣ်ဆၣ်မ့ၢ်ပှၤသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤ, ဒီးဘၣ်ကတဲာ်ကတီၤစ့ၢ်ကီးတၢ်အဃိ ဘါထုကဖၣ်လၢအညါ နကဟ့ၣ်အီၤတၢ်အိၣ်ဆူၣ်အိၣ်ချ့, cholesterol မ့ၢ်ဂ့ၤ, တၢ်ဆူးတၢ်ဆါလၢမ့ၢ်အံၣ်ကီးတၢ်ဆူးတၢ်ဆါမ့ၢ်ဂ့ၤ, ဘါထုကဖၣ်ခဲလၢာ်ကစၢ်ကမၤဘျါက့ၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ညါမဲာ်ယဲၢ် နကဆိၣ်ဂ့ၤဘၣ်ညါထွံမိၢ် ညါစံလၤဟဲမိၢ်, ဘါထုကဖၣ်စ့ၢ်ကီး မ့ၢ်ရ့ဖိမိၢ်လၢအိၣ်ဒီးစံးဆၢသူၣ်ဆၢ ခဲရလါမိၢ်လၢအိၣ်သူၣ်ထီၣ် ဘါထုကဖၣ်လၢအဝဲသ့ၣ်တဖၣ်အဂီၢ် နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဧၢ, ဘါထုကဖၣ်စ့ၢ်ကီး ပတံၤသကိးဖးဝ့ၢ်ဖိ အဝဲဒၣ်ဘၣ်လဲၤခီဖျိဒီးကလံၤတၢ်မၤတံာ်တာ်ယံာ်လံ ကစၢ်ဧၢ ပသ့ၣ်ညါလၢတၢ်မၤစၢၤ ဒီးပှၤမၤဘျါက့ၤအီၤသ့မ့ၢ်ဒၣ်နၤလၢအါတံၤအါရှါ နကဆိၣ်ဂ့ၤအီၤ ဘါထုကဖၣ်စ့ၢ်ကီးသရၣ်မုၣ်စၢ်လါမုၣ်အဝဲၢ်မုၣ် ဒီးမၤဘီလၢအိၣ်ဒီးစုလၢကလံၤမၤတံာ်တာ်အီၤ ဘါထုကဖၣ်လၢအဂီၢ်တကးဒံးဘၣ် ပအိၣ်စ့ၢ်ကီးဒီးမၤတိ ကစၢ်အဝဲဒၣ်ဘၣ်ထွဲဒီးလီၤဆီဒၣ်တၢ်ပခရံာ်တၢ်အိၣ်ဖှိၣ်အပူၤန့ၣ် ပှၤအိၣ်တံၤသးဒ့တဂၤ မၤတိတဂၤ အဝဲသ့ၣ်ကွၢ်ထွဲပှၤဘၣ်ဆူးဘၣ်ဆါ ဒီးအဝဲသ့ၣ်အိၣ်ဆူၣ်အိၣ်ဆါလီၤ. အဃိဘါထုကဖၣ်လၢကစၢ်ဧၢ နကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ် အဝဲသ့ၣ် တမ့ၢ်ထဲအိၣ်ဆူၣ်မးဘၣ် အိၣ်တဆူၣ်နာ်က့ မ့ၢ်ပှၤလၢအတီခိၣ်ရိၣ်မဲပှၤဘၣ်ဆူးဘၣ်ဆါသ့ၣ်တဖၣ် အဃိဘါထုကဖၣ်လၢမၤတိကိၣ်ဆူၣ်ချ့ဃုာ်ဒီးဝၤသးဘိလၢအိၣ်နလိၤသ့ကၠီက့ ကစၢ်ကမၤဘျါက့ၤဖိလၢအိၣ်လၢတၢ်မၤလိမၤဒိးလၢတၢ်လီၢ်ယံၤ ဒီးနကဆိၣ်ဂ့ၤမၤစၢၤဘၣ်စ့ၢ်ကီး မိၢ်သးပှၢ်နကဟ့ၣ်အီၤတၢ်ဂံၢ်တၢ်ဘါစ့ၢ်ကီး ဒီးတကးဒံးဘၣ်ယွၤပကစၢ်ဧၢ ဘါထုကဖၣ်စ့ၢ်ကီး ဒီးပအိၣ်စ့ၢ်ကီးဒီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢပထံၣ်ဘၣ်လၢတၢ်ဘူၣ်တၢ်ဘါလီၢ်လၢဘူၣ်သကိးဘါသကိးတၢ် ဒီးပဝဲသ့ၣ်တဖၣ်ကိးဒ်နီၢ်ဂၤဒဲး နကဆိၣ်ဂ့ၤဝဲသ့ၣ်တဖၣ်လၢလီၢ်ကျဲသနၢ်ခွါဒဲး ကဘၣ်ဘျုးဘၣ်ဆိၣ်လၢနၤ သပှၢ်ပှၢ်ကသ့ကဒံးအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဒီပုၢ်ဝဲၢ်သ့ၣ်တဖၣ်လီၤဆီဒၣ်တၢ် ပမၤစမီလၢဖိ ဘါထုကဖၣ်လၢအဂီၢ်လီၤ. ကစၢ်ဟံၣ်ဖိဃီဖိတၢ်ဘၣ်လိာ်အသးကမၤအသး ဒ်သိးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးပတံထူ ဝ့ၢ်ထူ ပတံထူဝ့ၢ်လၢကစၢ်အိၣ်ဒီး cancer တၢ်ဆူးတၢ်ဆါ ဘါထုကဖၣ်ပဒီပုၢ်ဝဲၢ်အဲၣ်ဝါဖီဂီၢ် နကဆိၣ်ဂ့ၤအီၤ ဃုာ်ဒီးဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ် လၢမ့ၢ်ဆၣ်လီၤအဲၣ် နကဆိၣ်ဂ့ၤအီၤဘၣ်ဆဲးဝဲဒၣ်ခံမိၢ် တကးဒံးဘၣ်ကစၢ်ဘါထုကဖၣ်စ့ၢ်ကီး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ကစၢ်ကမၤဘျါက့ၤအီၤ ဒီးကစၢ်ကဟ့ၣ်က့ၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤအံၤကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါ လၢဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ် ဘါထုကဖၣ်သရၣ်စၣ်စံအပၢ် နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ကပှဲၤက့ၤဒီးအီၤ ဆိၣ်ဂ့ၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီး ပသရၣ်မုၣ်ကစၢ်သးစံးစံးကၠီအမိၢ်ပၢ်သးပှၢ်လံ ဆိၣ်ဂ့ၤအီၤဟ့ၣ်အီၤတၢ်ဂံၢ်တၢ်ဘါ ဟဲခီဖျိသးလၢနၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်လၢညါလၢာ်သီလီၤ ပတထံၣ်အီၤယံာ်လံ ကစၢ်အပျိၢ်ဆါတခါအံၤ ကစၢ်ကမၤဘျါက့ၤအီၤ ဒီးဒူၣ်ဖိထၢဖိလၢဘၣ်ထွဲဒီး ကစၢ်ဘါထုကဖၣ်ဒီပုၢ်ဝဲၢ်ကိးဂၤဒဲး ကိၣ်ဆူၣ်အိၣ်ချ့စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး တနံၤအံၤပဒီပုၢ်ဝဲၢ်သ့ၣ်တဖၣ်လၢမ့ၢ်ဝဲဒၣ် MHTI အဝဲသ့ၣ်တဖၣ်အကၠိ အဝဲသ့ၣ်ဟဲအိၣ်သကိးပှၤ ဒီးဟဲမၤဘူၣ်မၤတီၢ်စ့ၢ်ကီးဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး တၢ်သုးလီၢ်သုးကျဲသ့ၣ်တဖၣ် ဒီးထံဒိၣ်ကီၢ်ယွၤသ့ၣ်တဖၣ်အံၤ ကစၢ်ဧၢ ဆိၣ်ဂ့ၤဝဲသ့ၣ်တဖၣ် ဒီးကၠိဖျဲၣ်နကဆိၣ်ဂ့ၤအဝဲသ့ၣ်အိၣ်စ့ၢ်ကီးတၢ်တိာ်လၢဖိလံၤလၢတမၤလိဘၣ်တၢ်သ့ၣ်တဖၣ် အဝဲသ့ၣ်က scholarship ဝဲဒၣ် ဒီးအဝဲသ့ၣ်ကကိးဒၣ်လၢတၢ်မၤလိမၤဒိးအဃိ ပသးခုဖိလံၤသ့ၣ်တဖၣ် ပနာ်လၢတနီၤကထီၣ်ဘၣ်ဝဲဒၣ်ကၠိတဖျၢၣ်အံၤ ဘါထုကဖၣ်စ့ၢ်ကီး နကဆိၣ်ဂ့ၤအီၤ ဒီးအဝဲသ့ၣ်တၢ်တိာ်တၢ်ရဲၣ်တၢ် ပအိၣ်ဒီးခရံာ်တၢ်အိၣ်ဖှိၣ်သ့ၣ်တဖၣ်လၢမၤသကိးတၢ်ဒီးပှၤလီၤ. ဆိၣ်ဂ့ၤဘၣ်ခရံာ်တၢ်အိၣ်ဖှိၣ်သ့ၣ်တဖၣ် ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးတၢ်ကရၢကရိသ့ၣ်တဖၣ်လၢမၤသကိးတၢ်ဒီးပှၤ NGO တၢ်ဖံးတၢ်မၤမ့ၢ်ဂ့ၤတနီၤ လၢဖံးတလဲၤဖံးလၢမၤလၢထံဆၢကီၢ်ဆၢထံဂၤကီၢ်ဂၤထံဂၤ ပာ်ဖှိၣ်ထီၣ်အသးဒီးမၤဘူၣ်မၤတီၢ်စ့ၢ်ကီးတၢ်လၢဖိလံၤသ့ၣ်တဖၣ်အဂီၢ် နကဆိၣ်ဂ့ၤအီၤ ဒီးတနီၤ ကစၢ်သးဘါထုကဖၣ်လၢအဝဲသ့ၣ်တဖၣ်တၢ်သူၣ်အိၣ်သးအိၣ် မၤဘူၣ်မၤတီၢ်တၢ်ဆံဆဲၣ်ပူတၢ်သးစူၤ တကးဒံးဘၣ်လၢလါလဲဆိကတၢၢ်သ့ၣ်တဖၣ် နကဆိၣ်ဂ့ၤဝဲသ့ၣ်တၢ်ဖံးတၢ်မၤကိးဂၤဒဲး ကဘၣ်ဘျုးဘၣ်ဆိၣ်လၢနၤစ့ၢ်ကီး ဒီးဘါထုကဖၣ်စ့ၢ်ကီးလၢမၤနၢမူပှဲၤအဝၤ ကစၢ်သးဘိယွၤဧၢ ပဆိၣ်ဂ့ၤဘၣ် ကစၢ်ဖိခွါတဂၤအံၤအကဆီအသိလီၤအဃိ ဘါထုကဖၣ်ကဘၣ်လဲၤလူၤထီၣ်က့ၤဝဲ နကဆိၣ်ဂ့ၤတၢ်ဘၣ်လီၤဘၣ်စးခဲလၢာ်ကမၤအသး ဒ်သိးပဒီပုၢ်ဝဲၢ်ဘီကီး ကဆီလၢအိၣ်ဒီးဟုးသး ဒ်သိးသရၣ်မုၣ်လ့လ့ၣ် ကဆီလၢအိၣ်ဒီးဟုးသး တုၤဆၢကတီၢ်ဘၣ်ဒီး ကဖှံလီၤဘၣ်ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီး ပဒ့မုၢ်ဝါစ့ထံဖိဒိၣ်အကဆီလၢ ကဆီတဒုလၢကနၣ်အိၣ်တ့ၢ်လၢခီၣ်န့ၣ် ကစၢ်ဘါထုကဖၣ်လၢတၢ်ဘၣ်လီၤဘၣ်စးကမၤက့ၤအသး ဒီးဘၣ်ဘျုးဘၣ်ဆိၣ်က့ၤ ဒီးဖံးအမၤတၢ်ဂ့ၤဘၣ်မၤစၢၤ နကတံန့ၢ်ရူကဆီကိၣ်ဆူၣ်ချ့ဒီးဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီးပဒီပုၢ်ဝဲၢ်လၢဘၣ်တၢ်လၢဆီၣ်ကရၢတၢ်ဖံးတၢ်မၤ ခ့ပှၤဒဲးဖးလၢအဆၢကတီၢ်ဆိၣ်ဂ့ၤဘၣ် ပှၤမၤဝဲဒၣ် rubber ဆၢကတီၢ်ဆိၣ်ဂ့ၤအီၤ ဒီးပဒီပုၢ်ဝဲၢ်လၢထူစံးကွၢ်ကၢသ့ၣ်တဖၣ်ဒီး ဘါထုကဖၣ်လၢလီၢ်လီၤလီၤဆီဆီအိၣ်လၢကစၢ်ဧၢ အဝဲသ့ၣ်သူၣ်လီၤတ့ၢ်ဘုလံ ဘုမံတမဲဘၣ်ဆၣ် နီၢ်ခိ နီၢ်မံတမဲဘၣ်ဆၣ် ကစၢ်ဧၢ လၢနီၢ်သးလၢမ့ၢ်တၢ်သးခုကစီၣ်အချံဒုးမူထီၣ်က့ၤအီၤ, ဒီးကစၢ်ဧၢ တနံၤညါအံၤဒုးပဝဲသ့ၣ်တဖၣ် ကစၢ်ကဘၣ်ကတဲာ်ကတီၤက့ၤ တၢ်အီၣ်တၢ်အီလၢမ့ၢ်ဝဲဒၣ် ကစၢ်သးခိၣ်လၢတနံၤအဂီၢ်လီၤအဃိ ဘါထုကဖၣ် အဒိဟ့ၣ်ဂံၢ်ဆူၣ်ထီၣ်က့ၤအဂံၢ်ဘါ, ဒီးပဒီပုၢ်ဝဲၢ်လၢဘၣ်ကွၢ်ဆၢၣ်ထံဒိၣ်ခိၣ်ယွၤလၢကယၤကီၢ်, တကးဒံးဘၣ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤသ့ၣ်တဖၣ်လၢကလီမ့ၢ်ဂ့ၤ, ကစၢ်သးဘိယွၤတၢ်လီၢ်အါပူၤအါတီၤသ့ၣ်တဖၣ် ဘါထုကဖၣ်လီၤ. ဝဲပတၢ်အိၣ်မူစ့ၢ်ကီးဘၣ်လဲၤခီဖျိ ဘၣ်ဆၣ်တနီၤပှဲၤတနီၤက့ၤသူၣ်လီၤဆီလိာ်သးတသ့ဒံးဘၣ်. ခရံာ်တၢ်အိၣ်ဖှိၣ်တနီၤ မ့ၢ်တၢ်ကီတၢ်ခဲလၢက့ၤသူၣ်လီၤဆီလိာ်သး လံာ်စီဆှံကၠိတနီၤ ဘါထုကဖၣ် ဒ်ဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤ ဒီးအိၣ်လၢတၢ်ဒုးတၢ်ယၤအပျီသ့ၣ်တဖၣ် ပဒီပုၢ်ဝဲၢ်သ့ၣ်တဖၣ်လၢလါၡိမ့ၢ်ဂ့ၤ, ပဒီပုၢ်ဝဲၢ်သ့ၣ်တဖၣ်လၢကီၢ်ဆီထံသ့ၣ်တဖၣ်မ့ၢ် ဘါထုကဖၣ်လီၤ. တၢ်ဒုးတၢ်ယၤသီၣ်တၢ်အဖၢလီၤ. ဘၣ်ဆၣ်ကစၢ်ဧၢ, နမ့ၢ်ကစၢ်သ့တၢ်လၢာ်လီၤ. အဃိဘါထုကဖၣ် နကဆိၣ်ဂ့ၤဒီးမၤစၢၤကစၢ်ဖိမုၣ်ခွါသ့ၣ်တဖၣ် ဘါထုကဖၣ် 202 ကစၢ်သးဝဲဒၣ်သူၣ်ဆူၣ်သးဆူၣ် ကအဲၣ်ဒိးက့ၤအီၣ်ကီၢ်ဟီၣ်ခိၣ်ဒီဘ့ၣ်တၢ်အိၣ်မူ လၢအဝဲသ့ၣ်စပလ့ၣ်ကိတဂီၤဒုတအိၣ်လၢၤဘၣ်, ဘၣ်ဆၣ်အဝဲသ့ၣ်ကပာ်ဖှိၣ်ထီၣ်အသးလၢ ဒဲတတီၤတီၤလီၤ. အဃိဘါထုကဖၣ်ဆိလၢနကတဲာ်ကတီၤဒီးအဖိခွါစ့ၢ်ကီး နံၤအိၣ်ဖျဲၣ်ဆၢက့ၤလၢ တနွံညါအံၤအဃိန့ၣ် ဘါထုကဖၣ်လၢမ့ၢ်ဟီၣ်ခိၣ်ဒီဘ့ၣ်တၢ်အိၣ်မူနွံနံၤ ကစၢ်ဧၢ, အဝဲသ့ၣ်တၢ်ရဲၣ်တၢ်ကျဲၤစ့ၢ်ကီး ဘါထုကဖၣ်ဆိ လၢအဝဲသ့ၣ်တဖၣ်အတၢ်ဘၣ်လီၤဘၣ်စးခဲလၢာ် ကမၤသးအီၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လီၤဆီမၤအဲၣ်မူ ဘါသကိးတၢ်ဒီးပှၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ အိၣ်ဒီးစုဆၢကီၢ်ဆၢ စးကစၢ်ကမၤဘျါက့ၤ ဒ်သရၣ်ဒိၣ်စၢ်မူ ကစၢ်ဂ့ၤလၢတၢ်ထုကဖၣ် သူၣ်တၢ်ဂံၢ်စၢ်ဘါစၢ် ကစၢ်ကမၤဘျါက့ၤ ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ် ကလံၤတၢ်ဂံၢ်စၢ်ဘါစၢ်ဖိမုၣ် ဘါထုကဖၣ်လၢဖိမုၣ်ဒိုင်နာ ကစၢ်သးဘၣ်သ့ကလံၤတနွံခံဘျီလီၤ. ဘါထုကဖၣ်တံၤသကိးမူဒံး ဘၣ်သ့ကလံၤခံသီတဘျီလီၤ. ဘါထုကဖၣ်စ့ၢ်ကီးလၢမၤအဂံၢ်ဆၢဝါ ဘၣ်သ့ကလံၤတနွံသၢဘျီ ဘါထုကဖၣ်စ့ၢ်ကီးလၢဖိမုၣ်ကၠူဝဲၢ် နကဆိၣ်ဂ့ၤအီၤ တကးဒံးဘၣ် ဘါထုကဖၣ်စ့ၢ်ကီး လၢပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ကစၢ်သးဘိယွၤဧၢ, ဘါထုကဖၣ်လၢပဒီပုၢ်ဝဲၢ်လ့ကျၢၤ အဝဲဒၣ်မၤကနံၤ အဝဲဒၣ်ဘၣ်ကွဲးဒၣ် အသဲက့ၤကၠီတဲာ် ပနာ်လၢတၢ်ခဲလၢာ်ကဘၣ်လီၤဘၣ်စးအသးဒီးကဘၣ်ကဘျါက့ၤဂ့ၤဘၣ်ဘၣ်, ဒီးတကးဘၣ်ဒံးခွါရွှေအို ဘါထုကဖၣ်လီၤ. ကစၢ်ပူၤလီၢ်ပူၤကျဲသ့ၣ်တဖၣ်ကဘၣ်လီၤဘၣ်စးဒီးမံက့ၤဂ့ၤဘၣ်ဘၣ်, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပအိၣ်ဒီးတံၤသကိးဒံကိးလၢဘၣ်သ့ကလံၤ, ပဒ့မုၢ်ဆံးစၢ်ဖီဘၣ်သ့ကလံၤ ဘါထုကဖၣ် အဝဲသ့ၣ်အိၣ်ဒီးတၢ်တိာ်လၢကတလဲကွံာ်ကလံၤ အသီစ့ၢ်ကီး ဘါထုကဖၣ်တၢ်ခဲလၢာ်ကမ့ၢ်တၢ်ခီဖျိသးလၢကစၢ်အအိၣ်, ဆိၣ်ဂ့ၤဘၣ်ပတံၤသရၣ်ဒိၣ်စိ ဘါထုကဖၣ်တံၤ ဘါထုကဖၣ်စ့ၢ်ကီးပတံၤ Reverend စီၤဘီ တကးဒံးဘၣ် ပအိၣ်ဒီးညါပံပံ ဒီပုၢ်ဝဲၢ်မုၣ်ဆၢခု ဒီးတကးဒံးဘၣ် ဘၣ်အၣ်ထ့ၣ်ရၢတီ နကဆိၣ်ဂ့ၤအီၤ နၢ်ဟူဘၣ်လၢတံၤထဲမီၢ်စ့ၢ်ကီးအိၣ်တဆူၣ်ဘၣ်, ဘါထုကဖၣ်လၢကစၢ်နကဟ့ၣ်အီၤတၢ်ဂံၢ်တၢ်ဘါ ပသ့ၣ်ညါလၢဘၣ်ကွဲးမဲာ်ချံအီၤ ဘၣ်ဆၣ်တၢ်ဆူးတၢ်ဆါတဘျုးမံၤမၤတံာ်တာ်အီၤလီၤ. ဘါထုကဖၣ်ကစၢ်ကမၤဘျါက့ၤအီၤ ကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ပအိၣ်ဒီးပုၢ်ဒ့မ့ၢ်ရ့ၣ်ဖိ အဝဲဒၣ်အခီၣ်ဘၣ်ဆဲး တၢ်ဘၣ်လီၤဘၣ်စးခဲလၢာ်ကမၤက့ၤသးဒီးတကးဒံးဘၣ် အိၣ်စ့ၢ်ကီးဒီးလ့ဘဲနၤတၢ်ဆူးတၢ်ဆါ ဘါထုကဖၣ်ကစၢ်ကမၤဘျါက့ၤတကးဒံးဘၣ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်လ့ဘဲနၤတၢ်ဆူးတၢ်ဆါ ပုၢ်ဒ့လါဂီၤစ့ ဒီးတကးဒံးဘၣ် ပအိၣ်စ့ၢ်ကီးဒီးပုၢ်သ့ခွါသရၣ်အံၣ်စဲးဝါလၢအိၣ်ဒီးသွံလ့ဘဲနၤ ပဒီပုၢ်ဝဲၢ်မညါသးဖီ တကးဒံးဘၣ် ပအိၣ်ဒီးပုၢ်သ့မရူစံသ့ ဘါထုကဖၣ်လၢအဝဲသ့ၣ်အဂီၢ် ဒီးတကးဒံးဘၣ် ပအိၣ်စ့ၢ်ကီးဒီးပုၢ်ဒ့မနီစၢ်ယဲၢ် အိၣ်ဒီးယံာ်ဘျါလ့ဘဲနၤ ကစၢ်ကမၤဘျါက့ၤ ဆိၣ်ဂ့ၤဘၣ်အီၤဒီးကတဲာ်ကတီၤအဝဲသ့ၣ်တဖၣ် ကိၣ်ဆူၣ်ချ့ထီၣ်က့ၤဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါလၢတနံၤညါအံၤ ပကွၢ်ထီၣ်တၢ်သးကညီၤဆူ ကစၢ်အိၣ်ဒီးအိၣ်လီၤတဲာ်သ့ၣ်တဖၣ်ခဲလၢာ် ကစၢ်ဧၢ နမ့ၢ်ကစၢ်တဂၤလၢသ့ၣ်ညါအဝဲသ့ၣ်တဖၣ်အါန့ၢ်ဒံးတၢ်လၢပဃ့သကွံာ်ညါလီၤ. ဒီးတနံၤအံၤကစၢ်ဖိမုၣ်ခွါလၢကွၢ်ထီၣ်တၢ်သးကညီၤဆူနၤဖံထူဂ့ၤ ဘါထုကဖၣ်လၢအဝဲဒၣ်အဂီၢ် ဒီးဒူၣ်ဖိထၢဖိနကဆိၣ်ဂ့ၤအီၤ တကးဒံးဘၣ် ပအိၣ်ဒီးကစၢ်ဖိမုၣ်ခွါဒူၣ်ဖိထၢဖိသ့ၣ်တဖၣ်လၢကစၢ်ခီၣ်ထံးမဲာ်ညါ လၢလိၣ်ဘၣ်တၢ်ထုကဖၣ်လၢဒူၣ်ဖိထၢဖိသ့ၣ်တဖၣ်အဂီၢ်မ့ၢ်ဂ့ၤ လၢမိၢ်ပၢ်သူၣ်က့သးပှၢ်သ့ၣ်တဖၣ် မိၢ်တနီၤမ့ၢ်လၢဖိသ့ၣ်တဖၣ်အဂီၢ် ဘါထုကဖၣ်လီၤ. ပမၤဒ်ပတသ့ၣ်ညါခဲလၢာ်ခဲဆ့ဘၣ်. ဘၣ်ဆၣ်ကစၢ်ဧၢ နသ့ၣ်ညါဝဲသ့ၣ်တဖၣ်ခဲလၢာ်ခဲဆ့လၢကစၢ်ဧၢ နမ့ၢ်ကစၢ်တဂၤလၢစူးကွံာ် မၤလၢနဘၣ်တီၢ်အဃိ နမၤဘျါက့ၤပတၢ်ဆူးတၢ်ဆါကိးမံၤဒဲးအဃိ တၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ တၢ်ဘျုးလၢပဝဲသ့ၣ်တဖၣ်ဒ်ပဃ့ဒံးနၤအသိး တနံၤအံၤပနုာ်လီၤဘၣ်လၢတၢ်ဒုးတၢ်အီၣ်တၢ်ဘါထုကဖၣ်ဒီး တနံၤညါအံၤမ့ၢ်အစ့ၢ်လီၤ. တၢ်ဒုးတၢ်အီၣ်တၢ်ထုကဖၣ်ဘါထုကဖၣ် ဖဲမုၢ်ဒီးဟဲပၢသးဝံၤ ဘၣ်ဆၣ်ပပူၤန့ၣ်အိၣ်ဒၣ်ထဲကစၢ်အကလုၢ်ကထါအဃိ ဒုးလၢထီၣ်ပှဲၤထီၣ်ကစၢ်အကလုၢ်ကထါလၢ သုမ့ၢ်အိၣ်လၢယပူၤ, ဒီးယမ့ၢ်အိၣ်လၢသု, ယကလုၢ်ကထါမ့ၢ်အိၣ်လၢသုပူၤဒီး ဖဲဒၣ်သုသးသုဃ့တၢ်ဒီး သုကန့ၢ်ဘၣ် ဘၣ်ဆၣ်တမ့ၢ်လၢတၢ်ပာ်ထီၣ်ထီသးဒီး တမ့ၢ်လၢပဃ့တၢ်အဃိဘၣ်. မ့မ့ၢ်လၢပအိၣ်လၢကစၢ်ယွၤအပူၤဒီး ကစၢ်ယွၤကမၤတၢ်လၢပဝဲသ့ၣ်တဖၣ်အပူၤလီၤ. ထံကီၢ်ခိၣ်နၢ်ပတမုၢ်လၢ်လၢပှၤကညီကပၢတၢ်ဘၣ်, ကစၢ်ပၢက့ၤတၢ်လၢထံကီၢ်တဘ့ၣ်ပူၤ ပှၤကလုာ်ပှၤကညီ မ့ၢ်ပှၤလၢထိၣ်ကစှၤလီၤက့ၤအသး ဒီးအဒိၣ်ကတၢၢ်ဆိၣ်ဂ့ၤဒီးမၤစၢၤဒူခိၣ်သဝီနၢ်သ့ၣ်တဖၣ် အဝဲသ့ၣ်လၢအစဲညံး တနံၤအံၤပထံၣ်ဘၣ်လၢပဒီပုၢ်ဝဲၢ်တနီၤဘၣ်ဟးကးဝဲဒၣ်သကီၢ်စံယ့န့ၣ် ကစၢ်ဧၢ တဂၤန့ၣ် တနံၤန့ၣ်အဂၤ 200 ဒီး ကစၢ်ဧၢ တၢ်ကဘှံးကတီၤသးလီၤ. ဘၣ်ဆၣ်ဘါထုကဖၣ်လၢတၢ်ခဲလၢာ်ကမ့ၢ်တၢ်ခီဖျိအဒိၣ်ကတၢၢ်ဒ်ထံကီၢ်တဘ့ၣ်ကမ့ၢ်က့ၤကီၢ်ပယီၤ လၢခရံာ်အဂီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤအံၤပှၤကညီဘျၢထံခဝ့ၡၢၣ်ခိၣ်နၢ် ဒီးဆိၣ်ဂ့ၤဘၣ်စ့ၢ်ကီးဒ်ကီၢ်ခိၣ်ကီၢ်နၢ် ပဆၣ်ပၢကရူၢ်လီၤ. ကစၢ်ကအိၣ်ဒီးနံၣ်ကတၢၢ်တၢ်အိၣ်ဖှိၣ်လီၤ. တုၤက့ၤတုၤမၤစၢၤလိာ်ပသးတသ့နီတခါဒံးဘၣ်. ဆိၣ်ဂ့ၤဒီးမၤစၢၤသရၣ်ဒီးခိၣ်ရူၢ်ခိၣ်နၢ်သ့ၣ်တဖၣ်ဒီးပှၤလၢဘၣ်မူဘၣ်ဒါကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီးလၢသူၣ်က့သးပှၢ်သ့ၣ်တဖၣ် က့ၤတၢ်ကိၢ်ထီၣ်တစဲးလၢအဃိ အဝဲသ့ၣ်တဖၣ်တနီၤအိၣ်လၢလီၢ်မံခိၣ်လၢကလံၤမၤတံာ်တာ်ဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ တနံၤအံၤဘါထုကဖၣ် ကွၢ်တၢ်သးကညီၤဆူနၤ ဘါထုကဖၣ်ကသံၣ်သရၣ်သရၣ်မုၣ်သ့ၣ်တဖၣ်အဂီၢ် နကဆိၣ်ဂ့ၤဘၣ်စၢၤဘၣ်စ့ၢ်ကီးဒ်အဝဲသ့ၣ်တဖၣ် ကစၢ်ယွၤပာ်ထီၣ်ထီတ့ၢ်လံအီၤအသိး ကဘၣ်ဆိၣ်လၢနၤ, အံးထွဲကွၢ်ထွဲပၢဆှၢဝဲသ့ၣ် ကဘၣ်ဘျုးဘၣ်ဆိၣ်လၢနၤ, ဆိၣ်ဂ့ၤဘၣ်ပဒီပုၢ်ဝဲၢ်လၢမၤပဒိၣ်တၢ်ဖံးတၢ်မၤ, မၤ NGO တၢ်ဖံးတၢ်မၤ, တနီၤကူၣ်လဲၤမၤကၤ, တနီၤခူၣ်လၢၢ်ခူၣ်ထူ ဒူပျၢတၢ်တြီ မၤတံာ်တာ်အကလုာ်ကလုာ်, ဒီးပဒီပုၢ်ဝဲၢ်သ့ၣ်တဖၣ်လၢလဲၤဖံးလဲၤမၤထံဆၢကီၢ်ဆၢ, ဒီပုၢ်ဝဲၢ်တနီၤလီၤ, ဒီပုၢ်ဝဲၢ်ခွါ Victor ဘါထုကဖၣ်လၢအဂီၢ်လီၤ. အဝဲဒၣ်စုဘၣ်ဒိ ဘျါက့ၤဂ့ၤဘၣ်ဘၣ်ဒီး အဝဲသ့ၣ်တၢ်ဖံးတၢ်မၤန့ၣ် ကဟ့ၣ်အိၣ်ဒၣ်လၢကစၢ်သးဘိယွၤဘၣ်အိၣ်ဝဲဒၣ်လၢ ဘၣ်အိၣ်ဒၣ်လၢတၢ်အိၣ်ကဒု တၢ်အိၣ်ခူသူၣ်အပူၤလီၤ. ကစၢ်ဘါထုကဖၣ်လၢပဒီပုၢ်ဝဲၢ်လဲၤဖံးလဲၤမၤတၢ်လၢထံဂၤကီၢ်ဂၤ လၢဘၣ်အိၣ်ဝဲဒၣ်လၢ အ license လၢာ်လံသ့ၣ်တဖၣ် ဘါထုကဖၣ်လၢအဝဲသ့ၣ်တဖၣ် နကဆိၣ်ဂ့ၤသ့ၣ်ကိးဒ်နီၢ်ဂၤဒဲး, ဒီးဘါထုကဖၣ်စ့ၢ်ကီးကစၢ်ဖိမုၣ်ခွါလၢလုၢ်အီၣ်သးသမူသ့ၣ်တဖၣ်လၢနီၢ်သိလ့ၣ် ကစၢ် ဘၣ်ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လီၤဆီဒၣ် Joseph ဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤဝဲသ့ၣ်တဖၣ်လၢနီၢ်သိလ့ၣ်, နက့ၤဒိဝဲဒီးပၢဆှၢဝဲသ့ၣ်တဖၣ်ကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဒၣ်ကွၢ်ထီၣ်တၢ်သးကညီၤဆူညါ ဘါထုကဖၣ်စ့ၢ်ကီး ကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါလၢတနံၤညါအံၤ ကွၢ်ထီၣ်တၢ်သးကညီၤဆူညါဒီး ဘါထုကဖၣ်သကိးလၢတၢ်သးတဖျၢၣ်ဃီဒီး ထိၣ်စှၤလီၤသးလၢကစၢ်အမဲာ်ညါအံၤန့ၣ် ပတလၢတပှဲၤနီတဂၤဘၣ် ပဂံၢ်စၢ်ဘါစၢ်ခဲလၢာ်လီၤ. ဘၣ်ဆၣ်ကစၢ်ယွၤတၢ်ဆိၣ်ဂ့ၤဒ်ပသးလီၤ. ကစၢ်ဧၢ မၤပှဲၤက့ၤ နတၢ်လိၣ်သ့ၣ်တဖၣ် လၢအကြၢးကတၢၢ်ဒီးပဝဲသ့ၣ်တဖၣ်လၢကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ, ဒီးဝံၢ်ဆၢထၢၣ်က့ၤကစၢ်ဖိမုၣ်ခွါလၢအသးလီၤဘှါသ့ၣ်တဖၣ်, ဟ့ၣ်ဆူၣ်ထီၣ်က့ၤကစၢ်ဖိမုၣ်ခွါသ့ၣ်တဖၣ်လၢအဂံၢ်စၢ်ဘါစၢ်သ့ၣ်တဖၣ်, ဒီးတနံၤအံၤ ပဝဲပတၢ်အိၣ်လၢကစၢ်အမဲာ်ညါအံၤ ဖှူပှၤလၢနသးမုၢ်စီဆှံ ဒီးမ့ၢ်ဖိသ့ၣ်တဖၣ်လၢလၢထီၣ်ပှဲၤထီၣ်လၢနသးမုၢ်စီဆှံ ကတိၤထီၣ်တၢ်ဒ်ကစၢ်ယွၤအသးစီဆှံနဲၣ်ပှၤအသိး, တၢ်လၢပမၤတခါအံၤတခါအံၤ ကကဲထီၣ်တၢ်ဆှံဒီးပကကဲထီၣ်တၢ်ဆှံလၢတၢ်စံးတၢ်ကတိၤ လၢတၢ်ဆၢဂ့ၤဆၢဝါ လၢတၢ်ဟ့ၣ်ခီဟ့ၣ်နီၤ လၢတၢ်ဘါထုကဖၣ်ဒီးဒိၣ်ကတၢၢ် လၢတၢ်မၤစၢၤကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဃ့သ့ၣ်ညါထီၣ်တၢ်ဆူကစၢ်အိၣ်, တမ့ၢ်ပဂ့ၤပဝါဘၣ်, ဘၣ်ဆၣ်ကစၢ်နတၢ်ဂ့ၤတၢ်ဝါအံၤကဒိၣ်ဘၢပှၤဒီးပကအိၣ်လၢကစၢ်အပူၤ, ဒီးကယဲၢ်မ့ၢ်တၢ်ဂံၢ်စၢ်ဘါစၢ်လၢအိၣ်ဒီးပှၤခဲလၢာ် ပကမၤနၢၤကွံာ်အီၤထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ပှၤဒီးတၢ်သးကညီၤဆူနၤဒီးဘါထုကဖၣ်အံၤ တမ့ၢ်လၢပတၢ်ဂ့ၤတၢ်ဝါနီတခါဘၣ်. ခီဖျိလၢခရံာ်ကစၢ်သးဖိယ့ၣ်ၡူးမံၤ ဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်လၢယွၤအလၤကပီၤ, ခီဖျိလၢခရံာ်ကစၢ်သးဖိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤပသရၣ်ဒိၣ်န့ၣ်လီၤ. တချုးပလဲၤလၢတၢ်ပာ်စီဆှံထီၣ်က့ၤပသးအဆၢကတီၢ်ဒံးဘၣ်ဒီး, တနံၤညါအံၤတၢ်ရဲၣ်တၢ်ကျဲၤဝံၤအလီၢ်ခံန့ၣ်ဒီး, တလါညါအံၤပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် အိၣ်ဒီးတၢ်ကတဲာ်ကတီၤအဃိန့ၣ်ဒီး, အခဲအံၤပကလဲၤဆူလၢတၢ်ထုကဖၣ်လၢအဝဲသ့ၣ်တဖၣ်အဂီၢ်, ပသရၣ်မုၣ်မုၢ်စ့ဖီနီၢ်စၢ်ဒၣ်ဝဲကဘါထုကဖၣ်, ပဟ့ၣ်တၢ်ဆၢကတီၢ်လၢပသရၣ်မုၣ်စ့ဖီ လၢပတၢ်ဒုးတၢ်အီၣ်တၢ်ရဲၣ်တၢ်ကျဲၤဝံၤအလီၢ်ခံ ပှၤလၢကတဲာ်ကတီၤန့ၢ်ပှၤ ဆူတၢ်ကတဲာ်ကတီၤကိးဒံနီၢ်ဂၤဒဲးအဂီၢ်န့ၣ်လီၤ. ထါစံးထီၣ်ပတြၢၤ ယူၢ် 90 ဆၢဖိ 12 နဲၣ်လိပှၤဒ်သိးပကဂံၢ်ပမုၢ်နံၤတဖၣ်, ဒီးပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. လၢပရီတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, ပသးအံၤပှဲၤမးဒီးတၢ်စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဘူးကတၢၢ်လီၤ. တနံၤညါအံၤ စးထီၣ်လၢဂီၤဒီးတုၤလီၤလၢဆၢကတီၢ်နၣ်ရံၣ်အံၤ, ပဝဲလၢပအိၣ်ပဆိးလၢကစၢ်ခီၣ်ထံးမဲာ်ညါတဂၤဒီးကိးဒံနီၢ်ဂၤဒဲး, ပဒိးန့ၢ်ဘၣ်တၢ်မူအသါလၢပကမူဒီးမၤလၤကပီၤဘၣ်ဒံးကစၢ်ယွၤ, ဒီးပကဘူၣ်ထီၣ်ဘါထီၣ်ဘၣ်ဒံးကစၢ်ယွၤ, ဒီးပကဟံးန့ၢ်သကိးဘၣ်ဒံးသးအတၢ်ဂံၢ်တၢ်ဘါ ခီဖျိကစၢ်ယွၤကလုၢ်ကထါ တၢ်မ့ၢ်တၢ်တီသ့ၣ်တဖၣ်အဃိဒီး တၢ်ဘျုးဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်အံၤ နီၢ်ကစၢ်ဒၣ်ဝဲ ဒိးန့ၢ်ဘၣ်တၢ်ခွဲးတၢ်ယာ် လၢကဘၣ်ဃ့သကွံာ်ညါထီၣ်တၢ်ဆူကစၢ်ခီၣ်ထံးမဲာ်ညါ လၢပဒီပုၢ်ဒီဝဲၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတလါညါအံၤန့ၣ်လီၤ. ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလၢ ကစၢ်ယွၤစိာ်ဆၢခီဖျိပှၤ ဒီးဆၢကတီၢ်ခဲအံၤ ပခီဃီၤဘၣ်ဆူ လါ October တသီဘၣ်တသီ ဒီးဆၢကတီၢ်ခဲတုၤဃီၤဝဲဒၣ်ဆူ 4 သီအဃိဒီး ပသးခုဒီးစံးဘျုးကစၢ်အဘျုးအဖှိၣ်ဒိၣ်မး, ဒီးတကးဒံးဘၣ် ပၢ်သးဘိယွၤဧၢ, နကတဲာ်ကတီၤစ့ၢ်ကီးန့ၢ်ပှၤ မိၢ်ပၢ်ဒီပုၢ်ဒီဝဲၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်န့ၣ်လီၤ. ဒီးဒ်တၢ်ထုကဖၣ်အဂ့ၢ်တၢ်ပာ်ဖျါအသိး ပသ့ၣ်ညါလၢပဒီပုၢ်ဒီဝဲၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်ဒုး အိၣ်ဝဲဒၣ် 18 ဂၤန့ၣ်လီၤ. ပၢ်သးဘိယွၤဧၢ, ဒီးပတၢ်ဃ့သကွံာ်ညါထီၣ်တၢ်လၢပမိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်အံၤအဂီၢ်အံၤ အဆိကတၢၢ်ကစၢ်ကွၢ်ကပၤန့ၢ်တၢ်ဂံၢ်စၢ်ဘါစၢ် ဒီးတၢ်ထုကဖၣ်သကွံာ်ညါ လၢပဒီပုၢ်ဒီဝဲၢ်သ့ၣ်တဖၣ်အံၤ တဂၤဒီးကိးဒံနီၢ်ဂၤဒဲးအဂီၢ် ကမ့ၢ်တၢ်လုၢ်လၢအဘၣ်ကစၢ်ယွၤအသး ဒီးကထီၣ်ဘးဆူကစၢ်ယွၤအအိၣ်, ဒီးကယဲၢ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤန့ၢ်ပှၤအံၤန့ၣ် ကကၢကီၢ်ဒီးပတၢ်အိၣ်မူဒီးပကမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ မူဒီးမၤလၤကပီၤဘၣ်ကစၢ်ယွၤလၢပတၢ်မုၢ်ခါဆူညါအါန့ၢ်ဒိၣ်န့ၢ်ဒံးလိာ်သးန့ၣ် မၤစၢၤဘၣ်န့ၣ်တက့ၢ်. ဒီးတၢ်အဆိကတၢၢ် ပသ့ၣ်နီၣ်ဆၢဆၢဘၣ်က့ၤ ပတံရွှေဘိုလီၤ. အဝဲနီၢ်ကစၢ်ဒၣ်ဝဲချုးန့ၢ်ဝဲဒၣ်ဖျၢၣ်ဆၢက့ၤ လၢတလါညါအံၤ အဃိသတးဒီးပသးခုဒီးစံးဘျုးက့ၤကစၢ်အဘျုးဖးဒိၣ်မး, မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢပမိၢ်ခရံာ်တၢ်အိၣ်ဖှိၣ်ပူၤ, ဒ်မ့ၢ်သးပှၢ်တဂၤအသိးဒီး ပထံၣ်ဘၣ်လၢကဲထီၣ်စ့ၢ်ကီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ လၢမိၢ်ခရံာ်တၢ်အိၣ်ဖှိၣ်ပူၤ, ဒီးတကးဒံးဘၣ် ကစၢ်ယွၤဆိၣ်ဂ့ၤဘၣ်က့ၤပတံနီၢ်ကစၢ်ဒၣ်ဝဲ ဆၢကတီၢ်ခဲအံၤ အိၣ်လၢမံၤတူာ်ပှၤတီၤ ဒီးကစၢ်ယွၤဟ့ၣ်ဘၣ်ဒံးအီၤနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိသတးဒီး ပထံၣ်ဘၣ်လၢသူၣ်ဖှံသးညီ သူၣ်ခုသးခု အိၣ်ဆူၣ်အိၣ်ချ့ဒီးလဲၤက့ၤဖံးမၤတၢ်ကဲဒံးအဃိဒီး ပစံးဘျုးကစၢ်ယွၤအဘျုးအဖှိၣ် ဒီးပတံနီၢ်ကစၢ်ဒၣ်ဝဲ လၢတၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤတဘျီညါအံၤ ပနာ်သပှၢ်တၢၢ်လၢကဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်မံသးမံ ဒီးအဒိၣ်ကတၢၢ် ကမ့ၢ်ကစၢ်ဖိတဂၤလၢကဂံၢ်ထီၣ်ဒွးထီၣ်က့ၤတၢ်ဆိၣ်ဂ့ၤလၢအဘၣ်အီၤ ဒီးကမူမၤလၤကပီၤကစၢ်ယွၤ လၢတၢ်အိၣ်မူခါဆူညါအပူၤသ့န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးအဒိၣ်ကတၢၢ် ကစၢ်ယွၤဟ့ၣ်န့ၢ်သါစ့ၢ်ကီးအဖိမုၣ်ဖိခွါဖိလံၤသ့ၣ်တဖၣ်န့ၣ်လီၤ. ဒီးလၢအကျါပသ့ၣ်ညါစ့ၢ်ကီးလၢအလံၤခွါဖိ လၢအမ့ၢ်ဝဲမၤတဲတဲာ်အဖိ အဝဲနီၢ်ကစၢ်ဒၣ်ဝဲမဟါကၢၣ် ပသ့ၣ်ညါလၢဆံးစၢ်ဘၣ်ဝံၤဂ့ၤဘၣ်ဘၣ်, ဒီးပဖိခွါဖိတဂၤအံၤစ့ၢ်ကီး ချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤလၢတလါညါအံၤအဃိသတးဒီး ပဆၢဂ့ၤဆၢဝါဘၣ်က့ၤ ပဖိခွါဖိတဂၤအံၤ အဆၢကတီၢ်ခဲအံၤဒုးမ့ၢ်ဒၣ်ဖိဆံး ဒီးအိၣ်ဒၣ်လၢ အဖိစၢ်အဆၢကတီၢ်န့ၣ်လီၤ. အဃိသတးဒီးကစၢ်ကဆိၣ်ဂ့ၤဘၣ်က့ၤဖိခွါဖိတဂၤအံၤ အတၢ်အိၣ်မူခါဆူညါ ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဟ့ၣ်ဂံၢ်ဟ့ၣ်ဘါအီၤ ဒီးဒ်န့ၣ်အသိး အဒိၣ်ကတၢၢ်ကစၢ်ကဆိၣ်ဂ့ၤဘၣ်က့ၤအမိၢ်အပၢ် ဒီးပှၤလၢဘၣ်ထွဲဒီးအီၤကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ ပှဲၤပှဲၤဘါဒီး ကချုးန့ၢ်ဒ်နံၣ်အိၣ်ဖျဲၣ်ဆၢက့ၤအဝီသ့ၣ်တဖၣ်အဝီသ့ၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးဒ်န့ၣ်အသိး ပဆၢဂ့ၤဆၢဝါဘၣ်က့ၤဒ်စ့ၢ်ကီးပ ဖံသရၣ်မုၣ်အဲၣ်မုၣ်စ့ အဝဲနီၢ်ကစၢ်ဒၣ်ဝဲချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတလါညါအံၤအတီၢ်ပူၤ, ဒီးဆိၣ်ဂ့ၤဘၣ်က့ၤပဖံသရၣ်မုၣ်အဝဲနီၢ်ကစၢ်ဒၣ်ဝဲလၢယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ ဒ်တၢ်သ့တၢ်လၢ်လၢအိၣ်ဒီးအီၤ ဒီးမ့ၢ်ပှၤတဂၤလၢ ဒိးသူလီၤတ့ၢ်လံအသးအသိးဒီး ကစၢ်ယွၤကဆိၣ်ဂ့ၤဘၣ်ဒံးအီၤခါဆူညါအတၢ်အိၣ်မူတၢ်လဲၤ, ဒီးလၢသူၣ်က့သးပှၢ်မံၤတူာ်ပှၤတီၤ ကစၢ်ယွၤကဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဂ့ၤဂ့ၤဘၣ်န့ၣ်တက့ၢ်. ဒ်န့ၣ်အသိး ပဖံစီၤထွံမိၢ် အဝဲနီၢ်ကစၢ်ဒၣ်ဝဲ ချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတလါညါအံၤအပူၤစ့ၢ်ကီးန့ၣ်လီၤ. အဃိသတးဒီးပဆၢဂ့ၤဆၢဝါဘၣ်က့ၤ ပဖံနီၢ်ကစၢ်ဒၣ်ဝဲ နီၢ်ခိတၢ်ဂံၢ်စၢ်ဘါစၢ်အိၣ်လီၤ. ဘၣ်ဆၣ်သနာ်က့ဒီး ပသ့ၣ်ညါလၢ မ့ၢ်မိၢ်တဂၤဖံတဂၤလၢကစၢ်ယွၤစိာ်ဆှၢခီဖျိတ့ၢ်လံအီၤ ဒီးလဲၤခီဖျိတ့ၢ်လံဝဲအဂ့ၤကတၢၢ်အသိးန့ၣ် ခါဆူညါတၢ်အိၣ်မူ ကဘၣ်လဲၤခီဖျိကွၢ်ဆၢၣ်မဲာ်တၢ်သ့ၣ်တဖၣ်စ့ၢ်ကီး ကစၢ်ယွၤကဟ့ၣ်ဂံၢ်ဘါအီၤ ဒီးကစၢ်ယွၤကသူလၢ်ဆိးကါဘၣ်ဒံးအီၤ လၢကစၢ်ယွၤတၢ်ဖံးတၢ်မၤအပူၤဒီး အိၣ်ဒီးဖိမုၣ်ဖိခွါ လံၤမုၣ်လံၤခွါတဂၤဒီးကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ ပှဲၤပှဲၤဘါသ့န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိး ပအိၣ်စ့ၢ်ကီးဒီးပ ဒီပုၢ်ဝဲၢ်သရၣ်ဟ့ၣ်လီၤလးသ့ အဝဲနီၢ်ကစၢ်ဒၣ်ဝဲ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတလါညါအံၤအတီၢ်ပူၤ ဒီးပဆၢဂ့ၤဆၢဝါဘၣ်က့ၤ ပပုၢ်သရၣ်အဝဲနီၢ်ကစၢ်ဒၣ်ဝဲ လၢယွၤတၢ်ဖံးတၢ်မၤအပူၤ မ့ၢ်ပှၤတဂၤလၢကစၢ်ယွၤသူလၢ်ဆိးကါအီၤ ဒီးဒ်တၢ်သ့တၢ်လၢ်လၢအိၣ်ဒီးအသိးန့ၣ် ဖံးမၤတ့ၢ်ဝဲအဂ့ၤကတၢၢ်အသိးဒီး ခါဆူညါကစၢ်ယွၤကသူလၢ်ဆိးကါဒံးအီၤ ဒီးအိၣ်ဒီးဟံၣ်ဖိဃီဖိဒူၣ်ဖိထၢဖိ လီၤဆီဒၣ်တၢ် ကစၢ်ယွၤဟ့ၣ်န့ၢ်သါအီၤမါသးဘိ ဒီးလၢအတၢ်သူၣ်ထီၣ်ခရံာ်ဖိအံၤဖိဃီဖိပူၤ ကစၢ်ယွၤအိၣ်ဖှိၣ်မၤစၢၤအဝဲသ့ၣ်တဖၣ်အသိးဒီး ခါဆူညါကစၢ်ယွၤကလူလီၤဂာ်လီၤတၢ်ဆိၣ်ဂ့ၤ တၢ်တိာ်တၢ်ပညိၣ်တၢ်မုၢ်လၢ်ကွၢ်စိ ဒီးတကးဒံးဘၣ်အဒိၣ်ကတၢၢ် ယီၢ်ဒ့ချံသၣ်စၢၤသွဲၣ်သ့ၣ်တဖၣ်စ့ၢ်ကီး ကမ့ၢ်တၢ်န့ၢ်သါဟဲခီဖျိသးလၢပၢ်သးဘိယွၤအအိၣ်ကတၢၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ်က့ၤ ပပုၢ်သရၣ်နီၢ်ကစၢ်ဒၣ်ဝဲန့ၣ်လီၤ. ဒ်န့ၣ်အသိး ပအိၣ်စ့ၢ်ကီးဒီးပ ပုၢ်ဒ့မုၣ်သရၣ်မုၣ်ဘူၣ်ဂ့ၤထူ အဝဲနီၢ်ကစၢ်ဒၣ်ဝဲ ချုးန့ၢ်ဝဲနံၣ်အိၣ်ဖျဲၣ်ဆၢက့ၤ လၢတလါညါအံၤအတီၢ်ပူၤ ဒီးအဝဲနီၢ်ကစၢ်ဒၣ်ဝဲစ့ၢ်ကီး အိၣ်ဒီးဟုသးဒီးတယံာ်တမီၢ်ဘၣ် ကစၢ်ယွၤကကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤ ဒီးအဝဲနီၢ်ကစၢ်ကအိၣ်ဖျဲၣ်ဘၣ်ဂ့ၤဂ့ၤဘၣ်ဘၣ် ဒီးတၢ်ခဲလၢာ်ကဘၣ်လီၢ်ဘၣ်စးဝဲ, ဒီးဆိၣ်ဂ့ၤဘၣ်က့ၤအဝဲနီၢ်ကစၢ်ဒၣ်ဝဲ ဒ်အိၣ်ဒီးဟံၣ်ဖိဃီဖိဒူၣ်ဖိထၢဖိအသိးဒီး လၢကစၢ်ယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤဒၣ်လဲာ်န့ၣ် ကစၢ်ယွၤဟ့ၣ်အီၤတၢ်လၢ်လၢအမ့ၢ်တၢ်ဒ့, ဒီးမ့ၢ်စ့ၢ်ကီးသရၣ်မုၣ်တဂၤလၢဟ့ၣ်လီၤအသးလၢအဝဲ အတၢ်ဖံးသကိးမၤသကိးတၢ်အဃိသတးဒီးကစၢ်ဧၢ, ပဆၢဂ့ၤဆၢဝါဘၣ်က့ၤ တၢ်မူခါဆူညါကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ ဒီးကချုးန့ၢ်ဒံး နံၣ်အိၣ်ဖျဲၣ်ဆၢက့ၤအဝီသ့ၣ်တဖၣ်အဝီသ့ၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိး ပအိၣ်စ့ၢ်ကီးဒီးပ ပုၢ်ဒ့မုၣ် သရၣ်မုၣ် အဲၣ်သးဆၢ အဝဲနီၢ်ကစၢ်ဒၣ်ဝဲချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတလါညါအံၤအတီၢ်ပူၤ ကစၢ်ယွၤကဆိၣ်ဂ့ၤဘၣ်က့ၤဒံးအီၤလၢတၢ်မူခါဆူညါအပူၤ တၢ်တိာ်တၢ်ပညိၣ် တၢ်မုၢ်လၢ်ကွၢ်စိ ဒီးဆိၣ်ဂ့ၤဘၣ်က့ၤဟံၣ်ဖိဃီဖိဒူၣ်ဖိထၢဖိ ဒီးဖိခွါဖိလၢကစၢ်ယွၤဟ့ၣ်န့ၢ်သါအီၤ ကဒိၣ်ထီၣ်ပှဲၤဒီးတၢ်ဒိးနၢ်လိၤ တၢ်သူၣ်စၢ်သးစၢ် တၢ်အဲၣ်ယွၤပျံၤယွၤပာ်ဒိၣ်ယွၤ ဒီးအဒိၣ်ကတၢၢ်ကမ့ၢ်ခရံာ်ဖိဟံၣ်မူဃီပၢဟံၣ်လၢဘၣ်ဆိၣ်ဂ့ၤ တုၤတၢ်လၢတၢ်ပှဲၤတစုကသ့အီၤန့ၣ် မ့ၢ်ပတၢ်ဆၢဂ့ၤဆၢဝါဘၣ်က့ၤ ပပုၢ်ဒ့မုၣ် သရၣ်မုၣ်နီၢ်ကစၢ်ဒၣ်ဝဲန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးပဒီပုၢ်ဝဲၢ် လၢမ့ၢ်ဝဲဒၣ်လၢၢ်ကပီၤ လၢအစ့ၢ်ကီးအဝဲချုးန့ၢ်နုာ်ဖျဲးဆၢက့ၤ လၢတလါညါအံၤ ပဆၢဂ့ၤဆၢဝါဘၣ်က့ၤအီၤ လၢအတၢ်အိၣ်မူ တၢ်တိာ်တၢ်ပညိၣ် တၢ်မုၢ်လၢ်ကွၢ်စိ ဒီးကအိၣ်စ့ၢ်ကီးဒီးတၢ်ဖံးတၢ်မၤသ့ၣ်တဖၣ် လၢတၢ်လုၢ်အီၣ်လုၢ်အီသးသမူကျိၤကွာ်အပူၤန့ၣ်လီၤ. ပဆၢဂ့ၤဆၢဝါဘၣ်က့ၤ ပဒီပုၢ်ဝဲၢ်လၢချုးန့ၢ်နုာ်ဖျဲးဆၢက့ၤတဘျီညါအံၤ ကဒိးန့ၢ်ဘၣ်က့ၤတၢ်သူၣ်မံသးမံ တၢ်သူၣ်ခုသးခုအဒိၣ်ကတၢၢ် ကဂံၢ်ထီၣ်ဒွးထီၣ်က့ၤ တၢ်ဆိၣ်ဂ့ၤလၢအဘၣ်အီၤ ဒီးကမူဒီးမၤလၤကပီၤဘၣ်ကစၢ်ယွၤ လၢတၢ်မူခါဆူညါအပူၤသ့ၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးပပုၢ်ဒ့မုၣ် ဝါကဖီလီ အဝဲနီၢ်ကစၢ်ဒၣ်ဝဲ ချုးန့ၢ်ဝဲနုာ်အိၣ်ဖျဲၣ်ဆၢက့ၤလၢတလါညါအံၤအတီၢ်ပူၤ အဃိသတးဒီးကစၢ်ဧၢ, ပဆၢဂ့ၤဆၢဝါဘၣ်က့ၤ ပဒီပုၢ်ဒီဝဲၢ်သ့ၣ်တဖၣ်အံၤ အတၢ်ချုးန့ၢ်နုာ်ဖျဲးဆၢက့ၤ မ့ၢ်ဝဲဒၣ်တလါဃီလီၤ. ဒီးအသီသ့ၣ်တဖၣ်မ့ၢ်တဒ်သိးဘၣ်ဆၣ်သနာ်က့ဒီး ပနာ်သပှၢ်တၢၢ်လၢအဝဲသ့ၣ်တဖၣ်ကဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်မံသးမံ လၢကစၢ်ယွၤအတၢ်အံးလီၤကွၢ်လီၤ အဝဲသ့ၣ်တဖၣ်ကစၢ်ယွၤအတၢ်ပၢတၢ်ဆှၢ အဃိသတးဒီးအဝဲသ့ၣ်တဖၣ်အိၣ်မူဘၣ်ဒ်လၢအသးအနံၣ်လါဒၣ်ဝဲဖီခိၣ်အဃိသတးဒီး ကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢ ဂံၢ်ထီၣ်ဒွးထီၣ်က့ၤတၢ်ဆိၣ်ဂ့ၤလၢအဘၣ်အီၤ ဒီးကမူဒီးမၤလၤကပီၤဘၣ်ဒ်ကစၢ်ယွၤ ဒီးလီၤဆီဒၣ်တၢ်ပုၢ်ဒ့မုၣ်ဝါကဖီလီ အဝဲအိၣ်ဒီးတၢ်ဖံးတၢ်မၤ အိၣ်ဒီးတၢ်ဖံးလိမၤဒိး လၢအဘၣ်ဃးဒီး designer အဃိသတးဒီးကစၢ်ကဆိၣ်ဂ့ၤဘၣ်က့ၤ ပုၢ်ဒ့မုၣ်အဝဲဒီးကစၢ်ဒၣ်ဝဲ မ့ၢ်စ့ၢ်ကီး ကစၢ်ဖိမုၣ်တဂၤလၢ မ့ၢ်ဖိမုၣ်သူၣ်ဘီၣ်သးစၢ် အဃိသတးဒီးကပူၤဖျဲးဒီးတၢ်ဘၣ် တၢ်လ့တၢ်ပစီ တၢ်ကူၣ်အၢကူၣ်သီ တၢ်တၢၢ်တနါဒီး အဝဲနီၢ်ကစၢ်ဒၣ်အိၣ်ဒီးအတၢ်တိာ်တၢ်ပညိၣ် အတၢ်မံမီၢ်ကွၢ် တၢ်မုၢ်လၢ်ကွၢ်စိသ့ၣ်တဖၣ်အံၤ ကစၢ်ယွၤကမၤလၢမၤပှဲၤန့ၢ်အီၤ ဒီးမုၢ်တနံၤကကဲထီၣ်က့ၤခိၣ်နၢ်လုၢ်ဒိၣ်ပှ့ၤဒိၣ်ဒီးကကဲဘျုးကဲဖှိၣ်က့ၤလၢပှၤကလုာ်ဂီၤထံကီၢ်ဂီၤအဒိၣ်ကတၢၢ် လၢကစၢ်ယွၤတၢ်ဖံးတၢ်မၤပူၤသ့ၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိး ပအိၣ်စ့ၢ်ကီးဒီးပဒီပုၢ်ဝဲၢ်စီၤသ့ၣ်ဒိၣ်ထူ အဝဲနီၢ်ကစၢ်ဒၣ်ဝဲချုးန့ၢ်နုာ်ဖျဲးဆၢက့ၤ လၢတလါညါအံၤအတီၢ်ပူၤ ဒီးဒ်မ့ၢ်ကစၢ်ဖိခွါတဂၤလၢမ့ၢ်သူၣ်ဘီၣ်သးစၢ်ကပူၤဖျဲးဒီး မုၣ်ကီၤလံၢ်တၢ်လ့တၢ်ပစီတၢ်တၢ်သီတၢ်တြီမၤတံာ်တာ် ဒီးကစၢ်ကဆိၣ်ဂ့ၤဘၣ်က့ၤပပုၢ် သူၣ်ဘီၣ်သးစၢ်သ့ၣ်တဖၣ် အဝဲသ့ၣ်တဖၣ်စ့ၢ်ကီး အိၣ်ဒီးအတၢ်မုၢ်လၢ်ကွၢ်စိ တၢ်တိာ်တၢ်ပညိၣ်အသိးဒီး ဆူတၢ်ဖံးတၢ်မၤလၢထံၣ်န့ၢ်ဖံးမၤတမံၤဒီးကိးမံၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ ဒီးကစၢ်ယွၤကအံးထွဲကွၢ်ထွဲအဝဲသ့ၣ်တဖၣ် လၢအတၢ်ဟးထီၣ်က့ၤလီၤ တၢ်ဆၢထၢၣ်ဆ့ၣ်နီၤ ကမ့ၢ်ကစၢ်ဖိမုၣ်ခွါသ့ၣ်တဖၣ်လၢ အဲၣ်တၢ်အိၣ်မူလၢဆီဝဲဆှံဝဲတီဝဲလိၤဝဲ ဒီးကအိၣ်မူကဲထီၣ်တၢ်ကပီၤတၢ်အုၣ်သးဂ့ၤကတၢၢ်သ့ၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိးပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ ပုၢ်ဒ့မုၣ် ကျိာ်ကွဲၤဖီ လၢမ့ၢ်ဝဲဒၣ် ပဖံမၤကဲအဖိမုၣ်နီၢ်ကစၢ်ဒၣ်ဝဲ ချုးန့ၢ်ဝဲနုာ်ဖျဲးဆၢက့ၤလၢတလါညါအံၤအပူၤအသိးန့ၣ် ပဆၢဂ့ၤဆၢဝါဘၣ်က့ၤပုၢ်ဒ့မုၣ် အဝဲနီၢ်ကစၢ်ဒၣ်ဝဲအိၣ်လၢပှၤထံပှၤကီၢ် ဒီးအိၣ်ဒီးတၢ်ဖံးလိမၤဒိး ဒီးတၢ်ဃူတၢ်ကူၣ်ဘၣ်ကူၣ်သ့တၢ်ဖံးတၢ်မၤသ့ၣ်တဖၣ်အဃိသတး ပဆၢဂ့ၤဆၢဝါဘၣ်က့ၤ ပပုၢ်ဒ့မုၣ်သရၣ်မုၣ်နီၢ်ကစၢ်ဒၣ်ဝဲ ဖဲအိၣ်ဆိးတၢ်တပူၤလၢ်လၢ် ကမ့ၢ်ပှၤလၢပာ်ဒိၣ်ထူပာ်ဒိၣ်ယွၤ ဒီးကလဲၤတၢ်လၢကစၢ်ယွၤအဂံၢ်ဘါ ဒီးကပာ်ဖျါထီၣ်ယွၤအလၤကပီၤ ဒီးကမ့ၢ်သူၣ်ဘီၣ်သးစၢ်တဂၤလၢကကဲထီၣ်က့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ဒီးကကဲထီၣ်က့ၤတၢ်ဂံၢ်တၢ်ဘါလၢဟံၣ်ဖိဃီဖိဒူၣ်ဖိထၢဖိ ဒီးအဒိၣ်ကတၢၢ်လၢကစၢ်ယွၤတၢ်ဖံးတၢ်မၤပူၤသ့ၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးပသရၣ်မုၣ်ဆၢစ့ အဝဲနီၢ်ကစၢ်ဒၣ်ဝဲချုးန့ၢ်နုာ်ဖျဲးဆၢက့ၤ လၢတလါညါအံၤအပူၤ အဃိသတးပဆၢဂ့ၤဆၢဝါဘၣ်က့ၤပသရၣ်မုၣ် အဝဲနီၢ်ကစၢ်ဒၣ်ဝဲ မ့ၢ်မိၢ်လုၢ်ဒိၣ်ပှ့ၤဒိၣ် မ့ၢ်ဖံလုၢ်ဒိၣ်ပှ့ၤဒိၣ် မ့ၢ်စ့ၢ်ကီးတၢ်အိၣ်ဖှိၣ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢ မၤသကိးဘၣ်တၢ်ဒီးမိၢ်ခရံာ်တၢ်အိၣ်ဖှိၣ် အဃိသတးဒီးပဆၢဂ့ၤဆၢဝါဘၣ်က့ၤ ပမိၢ်သရၣ်မုၣ်နီၢ်ကစၢ်ဒၣ်ဝဲ ကအိၣ်ဆူၣ်အိၣ်ချ့ပှဲၤပှဲၤဘါဒီးလၢ တၢ်ချုးန့ၢ်နုာ်ဖျဲးဆၢက့ၤတဘျီညါအံၤအပူၤန့ၣ် အဝဲသ့ၣ်တဖၣ်ကချုးန့ၢ်ဘၣ်ဒံးဝဲအဝီသ့ၣ်တဖၣ်အဝီသ့ၣ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိး ပအိၣ်စ့ၢ်ကီးဒီးပဖိမုၣ်နီၢ်အဲၣ်ဒံၣ်လ့စၢ်ဖီ လၢချုးန့ၢ်နုာ်ဖျဲးဆၢက့ၤ လၢတလါညါအံၤအတီၢ်ပူၤ ကစၢ်ယွၤကဆိၣ်ဂ့ၤဘၣ်က့ၤဖိမုၣ်ဖိ အဝဲနီၢ်ကစၢ်ဒၣ်မ့ၢ်ပှၤမၤလိတၢ်ဖိန့ၣ်လီၤ. အဃိသတးဒီးကစၢ်ကဆိၣ်ဂ့ၤဘၣ်က့ၤဖိမုၣ်ဖိတဂၤအံၤ အတၢ်အိၣ်မူအတၢ်ဒိၣ်ထီၣ်ခါဆူညါ အတၢ်ဖံးလိမၤဒိး ဒီးအတၢ်တိာ်တၢ်ပညိၣ်တမံၤဒီးကိးမံၤဒဲး ပဒိးအလီၢ်လၢကစၢ်ယွၤစုပူၤ ကစၢ်ယွၤကဆိၣ်ဒုးဒိၣ်ထီၣ်ဘၣ်က့ၤ ပဖိမုၣ်တဂၤအံၤအတၢ်အိၣ်မူ ဒီးပှၤလၢဘၣ်ထွဲဒီးမိၢ်ပၢ်ဒီပုၢ်ဒီဝဲၢ်တဂၤဒီးကိးဒံနီၢ်ဂၤဒဲးကတၢၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးပညါသရၣ်မုၣ်ဆံစၢ်ဖီ အဝဲချုးန့ၢ်နုာ်ဖျဲးဆၢက့ၤ လၢတလါညါအံၤ ဒ်အမ့ၢ်စ့ၢ်ကီးခိၣ်နၢ်လုၢ်ဒိၣ်ပှ့ၤဒိၣ် ဒီးတကးဒံးဘၣ်မၤသကိးတၢ်ဒီးပမိၢ်ခရံာ်တၢ်အိၣ်ဖှိၣ် လၢတၢ်သ့တၢ်လၢ်လၢအိၣ်ဒီးအီၤ လၢပိာ်မုၣ်ကရၢတၢ်ဖံးတၢ်မၤအပူၤမ့ၢ်ဂ့ၤ, ဒီးလၢတၢ်သးခုကစီၣ်တၢ်ဖံးတၢ်မၤအပူၤ ဒ်တၢ်သ့တၢ်လၢ်လၢအိၣ်ဒီးအီၤအသိး ကစၢ်ယွၤဟ့ၣ်န့ၢ်သါအီၤ ဒီးမၤသကိးဘၣ်တၢ် အဃိသတးဒီးပဆၢဂ့ၤဆၢဝါဘၣ်က့ၤ ပညါသရၣ်မုၣ်ဆံစၢ်ဖီ ကအိၣ်ဆူၣ်အိၣ်ချ့ပှဲၤပှဲၤဘါ ဒီးနံၣ်အိၣ်ဖျဲးဆၢက့ၤတဘျီညါအံၤ ကဒိးန့ၢ်ဘၣ်က့ၤတၢ်သူၣ်မံသးမံတၢ်သူၣ်ခုသးခု အဒိၣ်ကတၢၢ် ကမ့ၢ်ကစၢ်ဖိမုၣ်တဂၤလၢကဒိးသူလီၤဘၣ်ဒ်သိးလၢယွၤဘီမုၢ်တၢ်ဖံးတၢ်မၤအပူၤ ဒ်တၢ်သ့တၢ်လၢ်လၢအိၣ်ဒီးအီၤ ဒီးကစၢ်ကဆိၣ်ဂ့ၤဘၣ်က့ၤ ဟံၣ်ဖိဃီဖိဒူၣ်ဖိထၢဖိပှၤလၢဘၣ်ထွဲဒီးတဂၤဒီးကိးဒံနီၢ်ဂၤဒဲးကတၢၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိးအိၣ်စ့ၢ်ကီးဒီး ပပုၢ်ဒ့မုၣ် စၢ်ခူဝါ အဝဲနီၢ်ကစၢ်ဒၣ်ဝဲချုးန့ၢ်နုာ်အိၣ်ဖျဲးဆၢက့ၤ လၢတလါညါအံၤ ဒ်အမ့ၢ်ဝဲပညါအ့နၢ်အဖိမုၣ်အသိးဒီးပဆၢဂ့ၤဆၢဝါဘၣ်က့ၤ ပပုၢ်ဒ့မုၣ် သရၣ်မုၣ်နီၢ်ကစၢ်ဒၣ်ဝဲအိၣ်ဒီးအတၢ်ဖံးတၢ်မၤ ဒီးအတၢ်ရ့လိာ်ဘၣ်ထွဲဒီးပှၤအါဂၤအဃိသတးဒီး ကစၢ်ဆိၣ်ဂ့ၤဘၣ်က့ၤ ပပုၢ်ဒ့မုၣ်သရၣ်မုၣ် လၢတၢ်ဖံးတၢ်မၤအပူၤ ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ ဒီးကမ့ၢ်ကစၢ်ဖိမုၣ်တဂၤလၢပာ်ဒိၣ်ထူပာ်ဒိၣ်ယွၤ ဒီးကကဲထီၣ်တၢ်ကပီၤတၢ်အုၣ်သးလၢပှၤအါဂၤအဂီၢ်သ့န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိးပၢ်သးဘိယွၤဧၢ, ပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ ဒ်စ့ၢ်ကီးပသရၣ်မုၣ်အဲၣ်ဒူၣ် နီၢ်ကစၢ်ဒၣ်ဝဲ ချုးန့ၢ်ဝဲနံၣ်အိၣ်ဖျဲၣ်ဆၢက့ၤလၢတလါညါအံၤအတီၢ်ပူၤ, ဒီးဒ်မ့ၢ်ကစၢ်ဖိမုၣ်တဂၤလၢ ကစၢ်ယွၤသူလၢ်ဆိးကါအီၤလၢကစၢ်ယွၤတၢ်ဖံးတၢ်မၤအပူၤ, ဒီးမ့ၢ်ပှၤတဂၤလၢ ဟ့ၣ်လီၤအသး ဒီးတကးဒံးဘၣ်ဒ်တၢ်သ့တၢ်လၢ်လၢအိၣ်ဒီးအသိးန့ၣ် မၤဝဲအဂ့ၤကတၢၢ် လၢတၢ်အံးထွဲကွၢ်ထွဲ တၢ်ထူၣ်စုနဲၣ်ကျဲဝဲပှၤဘၣ်ဆူးဘၣ်ဆါသ့ၣ်တဖၣ်မ့ၢ်ဂ့ၤ, ဒီးလၢယွၤဘီမုၢ်တၢ်ဖံးတၢ်မၤအပူၤနာ်က့န့ၣ် တၢ်လၢအလီၤဖျဲးလီၤဟိ မ့ၢ်ပှၤတဂၤလၢမၤပှဲၤတၢ်လီၢ်အဃိသတးဒီး ပဆၢဂ့ၤဆၢဝါဘၣ်က့ၤပသရၣ်မုၣ်အဲၣ်ဒူၣ် လၢတၢ်မုၢ်ခါဆူညါကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ, ဒီးတၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ် လၢခရံာ်မံၤအဃိဒီးကစၢ်ကမၤဘျါက့ၤန့ၢ်အီၤ, ဒီးကအိၣ်ဆူၣ်ချ့ကသူၣ်ဖှံသးညီဘၣ်ဒံးဝဲ, ဒီးဟံၣ်ဖိဃီဖိဒူၣ်ဖိထၢဖိ ဖိမုၣ်ဖိခွါလၢကစၢ်ယွၤဟ့ၣ်န့ၢ်သါအီၤ ကမ့ၢ်ခရံာ်ဖိဟံၣ်မူဃီပၢၤ ဟံၣ်လၢဘၣ်ဆိၣ်ဂ့ၤသ့န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးပပုၢ်သရၣ်လၢၢ်ထီၣ်ဖီ အဝဲနီၢ်ကစၢ်ဒၣ်ဝဲချုးန့ၢ်ဝဲနံၣ်အိၣ်ဖျဲၣ်ဆၢက့ၤ လၢတလါညါအံၤအပူၤ အဃိသတးဒီးပဆၢဂ့ၤဆၢဝါဘၣ်က့ၤပပုၢ်သရၣ်နီၢ်ကစၢ်ဒၣ်ဝဲလီၤ. ဆၢကတီၢ်ခဲအံၤ အဝဲတအိၣ်လၢပသိးပကျါဘၣ်, မ့ၢ်တခီအိၣ်ဒီးအတၢ်ဖံးတၢ်မၤ အိၣ်ဒီးအတၢ်တိာ်တၢ်ပညိၣ်တၢ်မုၢ်လၢ်ကွၢ်စိ ဒ်မ့ၢ်သူၣ်ဘီၣ်သးစၢ်တဂၤအသိးဒီးကပူၤဖျဲးဒီး မုၣ်ကီၤလံၢ်တၢ်လ့တၢ်ပစီ တၢ်အၢတၢ်သီတၢ်တြီမၤတံာ်တာ်, ဒီးကစၢ်ယွၤကလဲၤတၢ်ဒီးအီၤ, ဒီးကမ့ၢ်ကစၢ်ဖိခွါတဂၤလၢပာ်ဒိၣ်ထူပာ်ဒိၣ်ယွၤ ဒီးကကဲထီၣ်တၢ်ကပီၤတၢ်အုၣ်သးအဂ့ၤကတၢၢ်, ဒီးကဒိးသူလီၤဘၣ်ဒံးသးလၢကစၢ်ယွၤတၢ်ဖံးတၢ်မၤအပူၤ ဒ်တၢ်သ့တၢ်လၢ်လၢအိၣ်ဒီးအီၤ, ဒီးအတၢ်တိာ်တၢ်ပညိၣ်သ့ၣ်တဖၣ် ကစၢ်ကမၤလၢမၤပှဲၤန့ၢ်အီၤ, ဒီးကမ့ၢ်ကစၢ်ဖိခွါတဂၤလၢ ကဒိးန့ၢ်ဘၣ်က့ၤတၢ်သူၣ်မံသးမံတၢ်သူၣ်ခုသးခု လၢအတၢ်အိၣ်မူခါဆူညါပူၤသ့န့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးဒ်န့ၣ်အသိးပၢ်သးဘိယွၤဧၢ, ပသ့ၣ်နီၣ်ဆၢဂ့ၤဆၢဝါဘၣ်က့ၤ ပဒီပုၢ်ဝဲၢ်မုၣ် လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတလါညါအံၤ လၢအမ့ၢ်ဝဲဒၣ် ပပုၢ်ဒ့မုၣ်သရၣ်မုၣ် စ့ဝါဖီ အဝဲနီၢ်ကစၢ်ဒၣ်ဝဲ ချုးန့ၢ်ဝဲနံၣ်အိၣ်ဖျဲၣ်ဆၢက့ၤလၢတလါညါအံၤအပူၤအဃိသတးဒီး ပဆၢဂ့ၤဆၢဝါဘၣ်က့ၤအီၤ, အဝဲနီၢ်ကစၢ်ဒၣ်ဝဲအိၣ်လၢပှၤထံပှၤကီၢ်ဒီးဖံးတၢ်မၤတၢ် လၢတၢ်လုၢ်အီၣ်လုၢ်အီသးသမူကျိၤကွာ် အဃိသတးဒီးကစၢ်ကဆိၣ်ဂ့ၤဘၣ်က့ၤ ပပုၢ်ဒ့မုၣ်နီၢ်ကစၢ်ဒၣ်ဝဲ ကအိၣ်ဒီးအတၢ်ဖံးတၢ်မၤ ဒီးကအိၣ်ဒီးအတၢ်တိာ်တၢ်ပညိၣ်တၢ်မုၢ်လၢ်ကွၢ်စိသ့ၣ်တဖၣ်န့ၣ်လီၤ. ပၢ်သးဘိယွၤဧၢ, ပဃ့သညါလၢကစၢ်ယွၤကမၤလၢမၤပှဲၤန့ၢ်အီၤ, ဒီးအဝဲနီၢ်ကစၢ်ဒၣ်ဝဲ ကဒိးန့ၢ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးကချုးဒံးဘၣ်ဒ်နံၣ်အိၣ်ဖျဲၣ်ဆၢက့ၤအဝီသ့ၣ်တဖၣ်အဝီ, ဒီးအဒိၣ်ကတၢၢ်ကစၢ်ယွၤဟ့ၣ်န့ၢ်သါအီၤ ပာ်လုၢ်ဒိၣ်ပှ့ၤဒိၣ်, ဒီးလၢသူၣ်က့သးပှၢ်မံၤထူၣ်ပှၢ်တီၤအပူၤမ့ၢ်ဂ့ၤ, အိၣ်ဒီးဒီပုၢ်ဒီဝဲၢ်သ့ၣ်တဖၣ် ကစၢ်ယွၤကဆိၣ်ဂ့ၤဘၣ်က့ၤ, ဒီးကနၢ်ဟူလိာ်တၢ်ကစီၣ်လၢမူ, ဒီးကအိၣ်ဆူၣ်အိၣ်ချ့ပှဲၤပှဲၤဘါ, မ့ၢ်အိၣ်ယံၤဒီးဟံၣ်ဖိဃီဖိဒူၣ်ဖိထၢဖိဘၣ်ဆၣ်သနာ်က့ဒီး ကမ့ၢ်ပှၤသ့ၣ်တဖၣ်လၢကပာ်ဒိၣ်ယွၤ ဒီးကနၢ်ဟူလိာ်ကစီၣ်လၢအမူအသိးန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ နီၢ်ကစၢ်ဒၣ်ဝဲ ဃ့သကွံာ်ညါထီၣ်တၢ် လၢပဒီပုၢ်ဒီဝဲၢ် ဒီးပလုၢ်ထီၣ်ပာ်စီဆှံက့ၤ ပဒီပုၢ်ဒီဝဲၢ် မိၢ်ပၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတလါညါအံၤ တဂၤဒီးကိးဒံနီၢ်ဂၤဒဲးန့ၣ်လီၤ. ပၢ်သးဘိယွၤဧၢ, ဒီးလၢပတၢ်ဃ့သကွံာ်ညါထီၣ်တၢ်လၢပဒီပုၢ်ဒီဝဲၢ် 18 ဂၤအဂီၢ်အံၤဒုး တမ့ၢ်တၢ်လၢတၢ်ပှဲၤဘၣ်. တၢ်လၢအလိၣ်ဒီးအဝဲသ့ၣ်တဖၣ် တၢ်လၢအကြၢးဒီးအဝဲသ့ၣ်တဖၣ်ဒုးန့ၣ် ကစၢ်ထံၣ်သ့ၣ်ညါလီၤ. အဃိသတးဒီးကစၢ်ဧၢ, ပဃ့သကွံာ်ညါလၢကစၢ်ယွၤကမၤလၢမၤပှဲၤက့ၤန့ၢ်အဝဲသ့ၣ်တဖၣ်အတၢ်လိၣ် အတၢ်မိၣ်န့ၢ်သးလီၤ ဒီးအတၢ်တိာ်တၢ်ပညိၣ်တၢ်မုၢ်လၢ်ကွၢ်စိ တမံၤဒီးကိးမံၤဒဲးကသိးန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးဒ်န့ၣ်အသိးပဒီပုၢ်ဒီဝဲၢ်လၢပတသ့ၣ်ညါအီၤသ့ၣ်တဖၣ်စ့ၢ်ကီး ကအိၣ်ဝဲဒၣ်, အဃိသတးဒီးပဆၢဂ့ၤဆၢဝါဘၣ်က့ၤ အဝဲသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲးစ့ၢ်ကီး ကဒိးန့ၢ်ဘၣ်က့ၤ တၢ်သူၣ်မံသးမံတၢ်သူၣ်ခုသးခု လၢအတၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤတဘျီညါအံၤအပူၤ ကသိးန့ၣ်မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ဒီးအဒိၣ်ကတၢၢ် ပဆၢဂ့ၤဆၢဝါဘၣ်က့ၤ ပဒီပုၢ်ဒီဝဲၢ်လၢပဂံၢ်ထီၣ်ဒွးထီၣ်ဒီးပကိးထီၣ်အမံၤသ့ၣ်တဖၣ်အံၤန့ၣ် ခီဖျိလၢအဝဲသ့ၣ်တဖၣ်လၢအတၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးအဝဲသ့ၣ်တဖၣ်န့ၣ် အိၣ်စ့ၢ်ကီးဒီးတၢ်ဂံၢ်ထီၣ်ဒွးထီၣ်က့ၤတၢ်စံးဘျုးစံးဖှိၣ် ကစၢ်ယွၤအဘျုးအဖှိၣ် ဒီးအဝဲသ့ၣ်တဖၣ်အိၣ်ဒီးတၢ်ကတဲာ်ကတီၤက့ၤန့ၢ် ယွၤအပှၤဂီၢ်မုၢ်သ့ၣ်တဖၣ်လၢနီၢ်ခိတၢ်အီၣ်တၢ်အီန့ၣ်လီၤ. အဃိသတးဒီးကစၢ်ဧၢ, ပစံးဘျုးနဘျုးဖှိၣ်ဒိၣ်မးလၢပအိၣ်ဒီးမိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်အံၤ လၢအဝဲသ့ၣ်တဖၣ်အတၢ်သူၣ်အိၣ်သးအိၣ်ဒီးအတၢ်ကတဲာ်ကတီၤန့ၢ်ပှၤပူၤ တၢ်လၢာ်ဘူၣ်လၢာ်စ့ တၢ်လၢအလီၤဖျဲးလီၤဟိသ့ၣ်တဖၣ်န့ၣ် ပဃ့သကွံာ်ညါလၢကစၢ်ယွၤကမၤလၢမၤပှဲၤက့ၤန့ၢ် အဝဲသ့ၣ်တဖၣ်အတၢ်လိၣ်တဂၤဒီးကိးဒံနီၢ်ဂၤဒဲး လၢလီၢ်ကျဲသနၢၣ်ဒၣ်ဝဲ ဒီးဒ်န့ၣ်အသိး ပှၤလၢဟ့ၣ်လီၤအသးလၢတၢ်ဖံးတၢ်မၤလၢတၢ်ဂံၢ်တၢ်ဘါ လၢတၢ်လၢာ်ဆၢလၢာ်ကတီၢ်လၢတၢ်ဖီအီၣ်တံၤအီၣ်တဂၤဒီးကိးဒံနီၢ်ဂၤဒဲးစ့ၢ်ကီး ပဆၢဂ့ၤဆၢဝါဘၣ်က့ၤ ပလုၢ်သီဖီဒ့ ပှၤဘၣ်မူဘၣ်ဒါတဂၤဒီးကိးဒံနီၢ်ဂၤဒဲး ဒီးပှၤလၢဟ့ၣ်လီၤသးလၢတၢ်ဖီအီၣ်တံၤအီၣ်တဂၤဒီးကိးဒံနီၢ်ဂၤဒဲးစ့ၢ်ကီး ကစၢ်ယွၤကမၤလၢမၤပှဲၤက့ၤန့ၢ်အဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဒီးကဒိးန့ၢ်ဘၣ်ဒံးတၢ်သူၣ်ခုသးခုတၢ်သူၣ်မံသးမံ လၢတၢ်ဖံးသကိးမၤသကိးတၢ်အပူၤကသိးန့ၣ် မ့ၢ်ပတၢ်ဆၢဂ့ၤဆၢဝါန့ၣ်လီၤ. ပၢ်သးဘိယွၤဧၢ, ဆၢကတီၢ်နၣ်ရံၣ်အံၤ ပဃ့ထီၣ်တၢ် ဒီးပကွၢ်ထီၣ်တၢ်သးကညီၤဆူကစၢ်ခီၣ်ထံးမဲာ်ညါ တမ့ၢ်လၢပတၢ်ဂ့ၤတၢ်ဝါပတၢ်တီတၢ်လိၤအဃိဘၣ်. ဝံသးစူၤကွၢ်ကပၤန့ၢ်တၢ်ဂံၢ်စၢ်ဘါစၢ် ဒီးတူၢ်လိာ်ဘၣ်က့ၤန့ၢ်တၢ်ထုကဖၣ်သကွံာ်ညါ ဒီးပဒိးအးလီၤက့ၤပဒီပုၢ်ဒီဝဲၢ်သ့ၣ်တဖၣ်တဂၤဒီးကိးဒံနီၢ်ဂၤဒဲးလၢကစၢ်စုပူၤန့ၣ်လီၤ. လၢခရံာ်မံၤအဃိ ဃ့ကညးနၤဒီးပစံးဘျုးက့ၤနၤလီၤတၢ်အဲၣ်ပၢ်သးစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤပသရၣ်မုၣ်လၢတၢ်ထုကဖၣ်အဃိန့ၣ်လီၤ. ဒီးအခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢ ပတံၤသရၣ်သးဒံဒီးဒူၣ်ဖိထၢဖိအစုပူၤ လၢတနံၤညါအံၤ တၢ်ပာ်စီဆှံထီၣ်က့ၤသး တၢ်ဘူၣ်တၢ်ဘါအဆၢကတီၢ်လီၤ. ပစံးဘျုးဘၣ်က့ၤကစၢ်ယွၤ ဆၢလၢဂီၤထၢၣ်သၢတၢ်ဘူၣ်တၢ်ဘါဒီးတဆီဘၣ်တဆီ ဒီးတနံၤညါ လၢတၢ်ဒုးတၢ်အီၣ်တၢ်ထုကဖၣ်အပူၤ အိၣ်ဒီးပှၤ ဒီးပစံးဘျုးဘၣ်က့ၤ ပှၤလၢမၤသကိးတၢ် ဒီးတီခိၣ်ရိၣ်မဲဆှၢပှၤလၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲး, ဒီးပစံးဘျုးဘၣ်က့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢတၢ်လုၢ်လီၢ်စီဆှံပူၤမ့ၢ်ဂ့ၤ, လၢကလံၤကျါ ပဒီပုၢ်ဝဲၢ်မိၢ်ပၢ်ဖံဖုသရၣ်သမါတဂၤဒီးကိးဒံနီၢ်ဂၤဒဲး, နာ်သပှၢ်ကတီၢ်လၢတနံၤညါအံၤ ကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် တၢ်ထုကဖၣ်သ့ၣ်တဖၣ်န့ၣ် ကဟဲစိာ်န့ၢ်က့ၤပဝဲသ့ၣ်တဖၣ်လၢသးအဂံၢ်ဘါစ့ၢ်ကီးန့ၣ်လီၤ. အဃိန့ၣ်ဒီး ပစံးဘျုးဘၣ်က့ၤသုဝဲဒိၣ်မး, ဒီးပကလဲၤကဒီးလၢတၢ်ပာ်စီဆှံထီၣ်က့ၤသး တၢ်ဘူၣ်တၢ်ဘါအဆၢကတီၢ်, အဃိန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢပတံၤသရၣ်သးဒံ ဒီးဖိမုၣ်ဖိခွါဒူၣ်ဖိထၢဖိသ့ၣ်တဖၣ်အစုပူၤန့ၣ်လီၤ. တၢ်ဘျုးဒိၣ်မးလီၤ. မ်ယွၤလၢအမူဝဲတဂၤ မံၤကဘၣ်တၢ်စံးထီၣ်ပတြၢၤ ဒီးဘၣ်က့ၤတၢ်ပာ်လၤပာ်ကပီၤစိၤဃၣ်တုၤလၢတၢ်လၢတၢ်ပှဲၤန့ၣ်တက့ၢ်. ဒီးလၢခံကတၢၢ်တပတီၢ်လၢအမ့ၢ်တၢ်ပာ်စီဆှံသးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်, ခဲအံၤတချုးလၢပလဲၤဒံးဆူ တၢ်ဘူၣ်ထီၣ်ဘါထီၣ်ဒံးဘၣ်ဒီး ပကနၢ်ဟူဆိ တၢ်သးဝံၣ်ဆှၢနုာ် လၢပပုၢ်ဒ့မုၣ်နီၢ်ဟ့ၣ်ဘျုးလီၤလးစ့ ဒီးပပုၢ်ဒ့မုၣ်နီၢ်ဖီနဲၣ်ဖျါစ့န့ၣ်လီၤ. ကမၤပူၤဖျဲးနၤ, ထဲယ့ၣ်ၡူးတဂၤ, ထဲယ့ၣ်ၡူးတဂၤ, ယတံၤသကိး, ယလၢယလဲ, ယဂီၢ်အဂ့ၤကတၢၢ်, ထဲယ့ၣ်ၡူးတဂၤ, ထဲယ့ၣ်ၡူးတဂၤ, ယတံၤသကိး, ယလၢယလဲ, ယဂီၢ်အဂ့ၤကတၢၢ်, ယတံၤသကိး, ယလၢယလဲ, ယဂီၢ်အဂ့ၤကတၢၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပပုၢ်ဒ့မုၣ်ခံဂၤ လၢသးအိၣ်တၢ်သးအိၣ်ဆှၢနုာ်လၢမုာ်အဃိန့ၣ်လီၤ. ထါစံးထီၣ်ပတြၢၤယုၢ် 27 အဆၢဖိ 1, ယွၤမ့ၢ်ယတၢ်ကပီၤ, ဒီးတၢ်အုၣ်က့ၤခီၣ်က့ၤယၤလီၤ. ယကပျံၤမတၤတဂၤလဲၣ်. ယွၤမ့ၢ်ယသးသမူအဂံၢ်အဘါလီၤ. ယကပျံၤမတၤတဂၤလဲၣ်. ခဲအံၤ ပှၤလၢကအိးထီၣ်န့ၢ်ပှၤတၢ်ဘါန့ၣ် မ့ၢ်ဝဲဒၣ်ပၢ်န့ၣ်လီၤ. ပပၢ်အိၣ်လၢမူခိၣ်ဧၢ, ပစံးဘျုးနၤဒိၣ်မး လၢတလါတဘျီ ပမိၢ်ခရံာ်တၢ်အိၣ်ဖှိၣ် အပှၤစီဆှံတဖၣ် အိၣ်ဒီးတၢ်ဒုၣ်တၢ်အီၣ်ဘါထုကဖၣ် လၢဂီၤဒီးတုၤလၢမုၢ်ဟါ မၤဂ့ၤဒိၣ်မးလီၤ. မ်ဒ်န့ၣ်ဒီးပနာ်လၢကစၢ်ယွၤကမၤစ့ၢ်ကီးဝဲအဂ့ၤကတၢၢ် တုၤလၢကစၢ်အမုၢ်တနံၤလီၤ. အဘူးကတၢၢ်တနံၤအံၤဒၣ်လဲာ် တၢ်ဒုၣ်တၢ်အီၣ်ဘါထုကဖၣ် တၢ်ပာ်စီဆှံထီၣ်သး တကးဒံးဘၣ်ဃုာ်ဒီးတၢ်စံးထီၣ်ရၤလီၤက့ၤကစၢ်ယွၤကတီၢ်စီဆှံတၢ်မ့ၢ်တၢ်တီ တၢ်တီခိၣ်ရိၣ်မဲပှၤ ခီဖျိလၢပသရၣ်ဒိၣ်လုၢ်ဒိၣ်ပှ့ၤဒိၣ် တမ့ၢ်တဘျီဘၣ်ထီဘိလီၤ. ဃုာ်ဒီးခ့တံၢ်ပှၤဖးတဖၣ် ထိမိၢ်ဟု ဆီမိၢ်ပှၢ် လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဃုာ်ဒီးမိၢ်ပၢ်ခိၣ်နၢ်သရၣ်သမါ အပှၤစီဆှံယွၤအပှၤမၤသကိးတၢ်သ့ၣ်တဖၣ် လၢတၢ်လီၢ်အဘူး လၢတၢ်လီၢ်အယံၤ လၢထံကီၢ်တဘ့ၣ်ဒီးတဘ့ၣ်အတီဒၣ်လဲာ် မၤဂ့ၤဒိၣ်မး တုၤလၢတကတီၢ်အံၤဒၣ်လဲာ် ဒီးလၢခံကတၢၢ်တကတီၢ်န့ၣ် မ့ၢ်ဝဲဒၣ်တၢ်ပာ်စီဆှံထီၣ်က့ၤပသး အတၢ်ဘူၣ်တၢ်ဘါအစီဆှံတၢ်ကျဲန့ၣ်လီၤ. အိၣ်လၢပသိး, ဆိၣ်လၢပသိး, ဆိၣ်ဂ့ၤနပှၤစီဆှံတဖၣ် လၢတၢ်လီၢ်အဘူး, ဒီးလၢတၢ်လီၢ်အယံၤ ဂံၢ်ဆူၣ်ဘါဆူၣ်တ့ၢ်လံ လၢကစၢ်ယွၤအပူၤ, ဆူၣ်ဒိၣ်န့ၢ်ဒံး အါဒိၣ်န့ၢ်ဒံးအလီၢ်, အမ့ၢ်ပတၢ်မုၢ်လၢ်သပှၢ်ပှၢ်ဆူယွၤ, ဒီးတကတီၢ်အံၤဒၣ်လဲာ် ယွၤအကလုၢ်လၢအကသီၣ်ထီၣ်, တၢ်ထုကဖၣ်သကွံာ်ကညးလၢအကသီၣ်ထီၣ်, ထါမဲာ်ဖျၢၣ်လၢအကသီၣ်ထီၣ်, တၢ်ဒ့သးဝံၣ်တယုၢ်ဘၣ်တယုၢ်လၢအကသီၣ်ထီၣ် သီၣ်ထီၣ်တ့ၢ်လံ အကသီၣ်ထီၣ်ဒံးဝဲသ့ၣ်တဖၣ်, ပၢ်ယွၤကဆိၣ်ဂ့ၤပှၤ, ဒီးတူၢ်လိာ်ဘၣ်အီၤ, ဒီးဂၢ်လီၤက့ၤအဘျုးထူအပိာ်တီတဖၣ် လၢယွၤအပှၤစီဆှံတဖၣ် ဖဲပအိၣ်တၢ်တပူၤလၢ်လၢ်အလိၤ, ဒီးလၢပကမူဒီးလဲၤတၢ်ဆူညါ တုၤလၢတၢ်လၢတၢ်ပှဲၤတစု ပျၢ်ပှၤ လၢယဂံၢ်စၢ်ပဂံၢ်စၢ် ခဲလၢာ် ပဒိးသန့ၤထီၣ်ဒၣ်က့ၤပသးထဲဒၣ်လၢပကစၢ်ခရံာ်အမံၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤလၢပဝဲယွၤပှၤမ့ၢ်ပှၤစီဆှံခဲလၢာ်အဂီၢ်, ပကသးဝံၣ်စံးထီၣ်ပတြၢၤသကိးယွၤပၢ်ကစၢ် လၢထါသးဝံၣ်အသီ 41, ထါသးဝံၣ်အသီ 41, ယွၤတၢ်အဲၣ်လီၤလး, ယွၤတၢ်အဲၣ်လီၤလး, အိၣ်ဝဲဒၣ်သၢဆၢ, ပမ့ၢ်ထံၣ် ကသးစံးထီၣ်ပတြၢၤသကိးယွၤပၢ်ကစၢ်ကိးဆၢဒဲး. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤ လၢတၢ်ကစီၣ်အဂီၢ် ပမၤသရၣ်မုၣ်လၢဃုထီၣ်တ့ၢ်ဝဲလံာ်စီဆှံအသိး ကဖးဖျါထီၣ် ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ အယူၢ် 36, ထါစံးထီၣ်ပတြၢၤ 36 အဆၢဖိ 7, နဘျုးနဖှိၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်စံးဒိၣ်လဲၣ်. ကစၢ်ဧၢ, ဒီးပှၤကညီဖိသန့ၤအသးလၢနဒံးဆ့ကဒုအပူၤလီၤ. နဘျုးနဖှိၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်စံးဒိၣ်လဲၣ်. ကစၢ်ဧၢ, ဒီးပှၤကညီဖိသန့ၤအသးလၢနဒံးဆ့အကဒုပူၤလီၤ. ခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပဝဲၢ်မုၣ်သရၣ်မုၣ် လၢကလုၢ်အီၣ်လုၢ်အီပှၤလၢကစၢ်ယွၤကလုၢ်ကထါလၢလၢပှဲၤပှဲၤန့ၣ်လီၤ. တၢ်အဆိကတၢၢ်န့ၣ် ယစံးဘျုးယွၤလၢအပာ်မူယၤ, ဒီးဟ့ၣ်ယၤတၢ်ဂံၢ်တၢ်ဘါ, ဒ်သိးယကအိၣ်မူမၤလၤကပီၤဘၣ်ဒံးအီၤအဃိန့ၣ်လီၤ. ယစံးဘျုးဘၣ်စ့ၢ်ကီး ယဝဲၢ်သရၣ်ဒိၣ် လၢတၢ်ပာ်စီဆှံထီၣ်က့ၤသး, တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤ တၢ်ဆၢကတီၢ်အိၣ်ဝဲလၢ တံၤသရၣ်သး အဟံၣ်ဖိဃီဖိအစုပူၤအဃိဒီး, ယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်တၢ်ခွဲးတၢ်ယာ် လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သးအဃိဒီး, ယစံးဘျုးယွၤဝံၤအလီၢ်ခံန့ၣ် ယစံးဘျုးဘၣ်ဝဲၢ်သရၣ်ဒိၣ် ဒိၣ်ဒိၣ်အါအါန့ၣ်လီၤ. တဟါအံၤ လံာ်စီဆှံတၢ်မ့ၢ်တၢ်တီထဲတဒ့န့ၣ်လီၤ. ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ ယူၢ် 36 အဆၢဖိ 7, နဘျုးနဖှိၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်စံးဒိၣ်လဲၣ်ကစၢ်ဧၢ, ဒီးပှၤကညီဖိသန့ၤအသးလၢနဒံးဆ့ကဒုပူၤလီၤ. လံာ်စီဆှံတဒ့အံၤအဖီခိၣ်န့ၣ် ပာ်လီၤယဲတၢ်ဂ့ၢ်လၢအမ့ၢ်ဝဲဒၣ် ယွၤအဘျုးအဖှိၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်, ယွၤအဘျုးအဖှိၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်. ပမ့ၢ်ကွၢ်လၢဟီၣ်ခိၣ်အံၤအပူၤန့ၣ် တၢ်လုၢ်ဒိၣ်ပှ့ၤဒိၣ်အိၣ်ဝဲဒၣ်အါမးန့ၣ်လီၤ. ဒီးလၢတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤအပူၤန့ၣ် အိၣ်ဝဲဒၣ်ဒီးအပှ့ၤအကလံၤဒၣ်ဝဲစုာ်စုာ်န့ၣ်လီၤ. ဒီးပသ့ၣ်ညါဘၣ်စ့ၢ်ကီးလၢတနံၤဘၣ်တနံၤ တၢ်ပှ့ၤကလံၤသ့ၣ်တဖၣ်န့ၣ် ဒိၣ်ထီၣ်ဝဲဒၣ်ကွ့ၢ်ကွ့ၢ်န့ၣ်လီၤ. ဒီးတၢ်ပှ့ၤကလံၤတနီၤနီၤန့ၣ် အပှ့ၤဒိၣ်ဝဲတုၤဒၣ်လဲာ် ပပှ့ၤအီၤတန့ၢ်ကိးဂၤဒဲးန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. သနာ်က့န့ၣ် တၢ်အိၣ်ဝဲဒၣ်တမံၤ လၢအပှ့ၤဒိၣ်ဝဲဘၣ်ဆၣ် ပဒိးန့ၢ်ဘၣ်အီၤသ့ဝဲဒၣ်ကိးဂၤဒဲးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်ကစၢ်ယွၤအတၢ်အဲၣ်, ကစၢ်ယွၤအတၢ်ဘျုးတၢ်ဖှိၣ်, ဒီးကစၢ်ယွၤအတၢ်ဆိၣ်ဂ့ၤပှၤန့ၣ်လီၤ. အဃိဒီးပှၤကွဲးထါစံးဝဲဒၣ်, နဘျုးနဖှိၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်ဆံးဒိၣ်လဲၣ်ကစၢ်ဧၢ, ဒီးပှၤကညီဖိသန့ၤအသးလၢနဒံးဆ့ကဒုပူၤလီၤ. တဘျီန့ၣ် သဝီအိၣ်ဝဲဒၣ်တဖျၢၣ်, ဒီးပှၤထူစံာ်ဖိန့ၣ်အိၣ်ဝဲဒၣ်တဂၤ လၢသဝီတဖျၢၣ်န့ၣ်အပူၤ, ဖဲန့ၣ်ပှၤထူစံာ်ဖိတဂၤအံၤန့ၣ် အိၣ်ဝဲဒီးအဆိမိၣ်တဘ့ၣ်, ဒီးအဖိဖိတဖၣ်န့ၣ်လီၤ. ဘၣ်တနံၤန့ၣ် မ့ၣ်အူန့ၣ်ဟဲအီၣ်တၢ်လီၤ. ဒီးဖဲန့ၣ်န့ၣ် ပှၤထူစံာ်ဖိန့ၣ် အသးကိၢ် ဘၣ်ကိၢ်ဘၣ်ဂီၤဝဲဒၣ်လၢ မ့ၣ်အူန့ၣ်ကဟဲအီၣ်ဘၣ်ဝဲဒၣ် အဟံၣ်အဃီ ဒီးအတၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. တုၤမ့ၢ်မုၢ်ဆ့ၣ်ထီၣ်န့ၣ် ပှၤထူစံာ်ဖိန့ၣ်န့ၣ် ဟးကွၢ်တၢ်ဆူအံၤဆူနုၤအခါန့ၣ် ထံၣ်ဝဲဒၣ်လၢတၢ်သူသူဖိတလိၣ်မ့ၢ်နီၤ. ဖဲန့ၣ်န့ၣ် အဝဲလဲၤဆဲးကွၢ်ဝဲဒၣ်တၢ်သူသူဖိတလိၣ်န့ၣ်, ဒီးဖဲန့ၣ်န့ၣ် ထံၣ်ဝဲဒၣ်လၢ တၢ်သူသူဖိတလိၣ်န့ၣ်မ့ၢ်ဝဲဒၣ်လၢဆိမိၣ်ပှၢ်တဘ့ၣ်. ဖဲန့ၣ်န့ၣ် အဖိဖိသ့ၣ်တဖၣ်န့ၣ် ဟဲထွါထီၣ်ဝဲဒၣ်လၢ ဆိမိၣ်ပှၢ်တဘ့ၣ်န့ၣ် အကဒုပူၤစ့ၢ်ကီးန့ၣ်လီၤ. ဆိမိၣ်တဘ့ၣ်အံၤန့ၣ် ပထံၣ်ဘၣ်ဝဲဒၣ်လၢ ဒီသဒၢန့ၢ်ဝဲဒၣ် အဖိဖိတဖၣ်လၢမ့ၣ်အူအဃိန့ၣ် အဖိဖိတဖၣ်န့ၣ် ပူၤဖျဲးဝဲဒၣ်လၢတၢ်သံန့ၣ်လီၤ. ပမ့ၢ်ကွၢ်တၢ်ဒိဖိတမံၤအံၤန့ၣ် ပထံၣ်န့ၢ်ဒီးပမၤလိန့ၢ်ဘၣ်တၢ်အါမးစ့ၢ်ကီးန့ၣ်လီၤ. ဒ်န့ၣ်အသိး တဘျီခါန့ၣ် ပဝဲသ့ၣ်တဖၣ်စ့ၢ်ကီးန့ၣ် ပမ့ၢ်ပှၤတၢ်ဒဲးဘးဖိလီၤ. ပပူၤဖျဲးလၢတၢ်သံထူယိာ်တသ့ဘၣ်, ခီဖျိလၢတၢ်တဒိကနၣ်အဃိ, ဘၣ်ဆၣ်ကစၢ်ယွၤသးအိၣ်ပှၤ, သးကညီၤပှၤ, တအဲၣ်ဒိးဝဲဒၣ်လၢအစုတၢ်ဘၣ်တ့သ့ၣ်တဖၣ်န့ၣ် တုၤလၢတၢ်ဟးဂူာ်ဟးဂီၤဘၣ်. လၢတၢ်န့ၣ်အဃိဒီး အဝဲအုၣ်က့ၤခီၣ်က့ၤပှၤခီဖျိလၢ ဖိခွါကစၢ်ခရံာ် အတၢ်ဟဲဆူဟီၣ်ခိၣ် ဒီးတူၢ်သံအသးလၢသ့ၣ်ဖျၢၣ်ထူၣ်စုညါအလိၤ, ဒ်သိးဒီးပကဒိးန့ၢ်ဘၣ်က့ၤ တၢ်မူအထူအယိာ်အဂီၢ်န့ၣ်လီၤ. လၢတၢ်န့ၣ်အဃိဒီးယွၤအဘျုးအဖှိၣ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ် လၢအဖိမုၣ်အဖိခွါ ကိးဒံကိးနီၢ်ဂၤဒဲးအဂီၢ်န့ၣ်လီၤ. လံာ်ယိၤဟၣ်အခိၣ် 3 အဆၢဖိ 16 န့ၣ်, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤ, ဒီးကန့ၢ်ဘၣ်တၢ်မူအထူအယိာ်လီၤ. ယွၤအတၢ်အဲၣ်တၢ်ကွံအဒိၣ်အယိာ်အံၤန့ၣ် ပထိၣ်သတြီၤအီၤဒီးတၢ်မနုၤမးတသ့ဘၣ်န့ၣ်လီၤ. အဃိဒီးလၢတၢ်ဂ့ၢ်အံၤအဖီခိၣ်န့ၣ် ပာ်လီၤယဲဒၣ်တၢ်နီၤဖးဖိထဲခံဘီန့ၣ်လီၤ. တၢ်တၢတဘီန့ၣ် စံးဘျုးယွၤလၢအမၤဂ့ၤပှၤ လၢတၢ်ဂ့ၢ်အါမံၤအဖီခိၣ်, စံးဘျုးယွၤလၢအမၤဂ့ၤပှၤ လၢတၢ်ဂ့ၢ်အါမံၤအဖီခိၣ် ယနီၢ်ကစၢ်ဒၣ်ယဲယပလၢၢ်ဘၣ် လၢဖဲပအိၣ်တၢ်အလီၢ် ဒီးဖဲပတူၢ်တၢ်အလီၢ်န့ၣ် ယွၤအစုတဖုၣ်လၢပဂီၢ်ဘၣ်. ကိးနံၤဒဲးန့ၣ် ပအီၣ်ဘၣ်အီဘၣ် ကူဘၣ်သိးဘၣ် လဲၤဘၣ်က့ၤဘၣ် ဖံးဘၣ်မၤဘၣ် သဘျ့သူၣ်သဘျ့သးန့ၣ်လီၤ. ဒ်န့ၣ်အသိး ယွၤတမံခ့လၢအဖိမုၣ်ဖိခွါသ့ၣ်တဖၣ်အဂီၢ် နီတဘျီဘၣ်. ထီဘိန့ၣ် ကတဲာ်ကတီၤန့ၢ်ပှၤ လၢဒီပုၢ်ဒီဝဲၢ် လၢသူၣ်အိၣ်သးအိၣ်ပှၤ, ဒီးတိစၢၤမၤစၢၤပှၤ လၢတၢ်ဂ့ၢ်အါမံၤအဖီခိၣ် တကးဒံးဘၣ်အမဲာ်ညါန့ၣ် သူဒံးပှၤလၢအတၢ်ဖံးတၢ်မၤအပူၤအဃိ အလီၢ်အိၣ်စဲဃဲး လၢဘၣ်စံးဘျုးယွၤအါအါန့ၣ်လီၤ. လံာ်ထါစံးထီၣ်ပတြၢၤ 117 အဆၢဖိ 2 ပာ်ဖျါဝဲဒၣ်, အဂ့ၢ်ဒ်အံၤ, ယွၤအဘျုးအဖှိၣ် အဂ့ၢ်ဒ်အံၤ, အဘျုးအဖှိၣ်အိၣ်လၢပဖီခိၣ်ဒိၣ်နီၢ်မးလီၤ. ဒီးယွၤအတၢ်မ့ၢ်တၢ်တီ အိၣ်ဝဲလီၤထူလီၤယိာ်လီၤ. စံးထီၣ်ပတြၢၤယွၤတက့ၢ်. လၢတၢ်နီၤဖးတၢတဘီအံၤ အဖီခိၣ်န့ၣ် ပကနၢ်ဟူဘၣ်တၢ်သးဝံၣ်အမုာ်တယုၢ်လၢပုၢ်ဒ့မုၣ်အံၣ်အူ ဒီးပုၢ်ဒ့ခွါကိးရွှ့ၣ်န့ၣ်လီၤ. ဘၣ်တၢ်စံးပတြၢၤ တုၤဒၣ်လၢတၢ်ပှဲၤ ကမၤလၤကပီၤနၤ လၢသးဒီဖျၢၣ်စံးထီၣ်ပတြၢၤ စံးထီၣ်ပတြၢၤမၤလၤကပီၤ ယွၤန့ၣ်ဂ့ၤဝဲဂ့ၤဝဲ အဘျုးဖးဒိၣ်အါလၢပဂီၢ် ယသးဝံၣ်ထီၣ်မၤလၤကပီၤ မၤလၤကပီၤတၢ်ဒိၣ်ကစၢ် အစိၤစိၤဃၣ်ဃၣ် မ်နမ့ၢ်ဘၣ်တၢ်စံးပတြၢၤ တုၤဒၣ်လၢတၢ်ပှဲၤ ကမၤလၤကပီၤနၤ တုၤဒၣ်လၢတၢ်ပှဲၤ ကမၤလၤကပီၤနၤ တၢ်နီၤဖးခံဘီတဘီ, လဲၤတၢ်လၢယွၤအဂံၢ်အဘါ, လဲၤတၢ်လၢယွၤအဂံၢ်အဘါ. တနံၤအံၤ ပစံးဘျုးယွၤဝံၤဒီး ပကဘၣ်လဲၤကဒီးတၢ်လၢကစၢ်ယွၤအဂံၢ်အဘါလီၤ. ဒ်ထါစံးထီၣ်ပတြၢၤ 27 အဆၢဖိ 1 န့ၣ် ပှၤကွဲးထါပာ်ဖျါဝဲဒၣ်လၢ ယွၤမ့ၢ်ယသးသမူအဂံၢ်အဘါလီၤ. အဃိဒီးတနံၤအံၤ ပကလဲၤကဒီးတၢ်လၢတၢ်ဆၢကတီၢ်တကတီၢ်ဘၣ်တကတီၢ်အဖီခိၣ်န့ၣ် ပကဘၣ်လဲၤတၢ်လၢကစၢ်ယွၤအဂံၢ်အဘါလီၤ. ခီဖျိလၢပလဲၤတၢ်လၢကစၢ်ယွၤအဂံၢ်အဘါဒီး ပသန့ၤပသးလၢယွၤ ဒီးအးလီၤပသးလၢယွၤအစုပူၤလၢာ်လၢာ်ဆ့ဆ့အဃိန့ၣ် ကလံၤမုၢ်တွၤ ကဟဲဒၣ်ဝဲ ပအိၣ်လၢကစၢ်ယွၤအပူၤအဃိန့ၣ် ပတပျံၤဘၣ်တၢ်ဘၣ်. လံာ်ထါစံးထီၣ်ပတြၢၤ 118 အဆၢဖိ 6, ယွၤအိၣ်လၢယအိၣ်တခီလီၤ. ပှၤကညီကမၤယၤဒ်လဲၣ်ဒ်လဲၣ်န့ၣ် ယတဘၣ်ယိၣ်ဘၣ်. လံာ်ထါစံးထီၣ်ပတြၢၤ 71 အဆၢဖိ 14 ဒီးတုၤလၢ 16 န့ၣ် ပာ်ဖျါထီၣ်န့ၢ်ပှၤ, မ့မ့ၢ်ယဲဒၣ်အံၤ ယကမုၢ်လၢ်တၢ်တထံၣ်ဃီ, ဒီးယကစံးထီၣ်ပတြၢၤနၤဒ်ယံာ်ဒ်အါလီၤ. ယထးခိၣ်ကလီၣ်ဖျါထီၣ်နတၢ်တီတၢ်လိၤ, နတၢ်အုၣ်က့ၤခီၣ်က့ၤသ့သ့တနံၤလီၤ. အဂ့ၢ်ဒ်အံၤ, ယတသ့ၣ်ညါဘၣ်အတၢ်ဂံၢ်တဖၣ်ဘၣ်. ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤထဲနဝဲဧိၤလီၤ. လၢတၢ်နီၤဖးခံအံၤအဖီခိၣ်န့ၣ် ပကနၢ်ဟူဘၣ်ကဒီး တၢ်သးဝံၣ်အမုာ်လၢ ဟံၣ်ဖိဃီဖိ ဒူၣ်ဖိထၢဖိကိးဒံကိးနီၢ်ဂၤဒဲး, ဒီးဘၣ်တၢ်ကွဲးထုးထီၣ်န့ၢ်ပှၤလၢအပၢ်စ့ၢ်ကီးန့ၣ်လီၤ. တၢၢ်တစဲးလီၤ. ခီဖျိလၢကစၢ်ယွၤအဘျုးအဖှိၣ်အဃိဒီး ပဒိးန့ၢ်ဘၣ်ဒံးတၢ်မူအသါ လၢကစၢ်ယွၤဟ့ၣ်ကလီပှၤ, ပတပှ့ၤဘၣ်အီၤဘၣ်. အဝဲအံၤမ့ၢ်ယွၤအဘျုးအဖှိၣ်လုၢ်ဒိၣ်ပှ့ၤဒိၣ် လၢပဒိးန့ၢ်ဘၣ်အီၤလၢပပၢ်ကစၢ်ယွၤအအိၣ်န့ၣ်လီၤ. အဃိဒီး ဒ်ပဝဲၢ်သရၣ်ဒိၣ်စံးဝဲတလီၢ်လီၢ်တလီၢ်လီၢ်အသိးလီၤ. တၢ်မူအသါလၢပဒိးန့ၢ်ဘၣ်ဒံးအီၤလၢယွၤအအိၣ်အံၤန့ၣ် အါဒၣ်တၢ်တက့ၢ် ပကဘၣ်ကသါအီၤလၢကစၢ်ယွၤအဂီၢ်န့ၣ်လီၤ. ပမ့ၢ်ကသါအီၤလၢကစၢ်ယွၤအဂီၢ်အါအါဒီး တၢ်ဆိၣ်ဂ့ၤလၢပဂီၢ်န့ၣ် ကအိၣ်ကတီၤဃာ်အသး လၢပဂီၢ်န့ၣ်လီၤ. ဒ်န့ၣ်အသိး လၢမုၢ်နံၤခံကတၢၢ်စ့ၢ်ကီးန့ၣ် ပကဒိးန့ၢ်ဘၣ်တၢ်မၤနၢၤဃုာ်ဒီးခရံာ်သပှၢ်ကတၢၢ်လီၤန့ၣ် အဝဲအံၤပသမၢအီၤအလီၢ်တအိၣ်ဘၣ်န့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါတၢ်မ့ၢ်တၢ်တီ ဒီးထါအမူၣ်သ့ၣ်တဖၣ်, ဒီးယွၤပှၤဂီၢ်မုၢ်လၢလီၢ်ယံၤဒီးလၢလီၢ်ဘူးကိးဒံကိးနီၢ်ဂၤဒဲးတက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပဝဲၢ်မုၣ်သရၣ်မုၣ် နီၢ်လါဂီၤစ့လၢ တဟါမုၢ်ညါအံၤ ဒုးသ့ၣ်နီၣ်ထီၣ်ပှၤ ဒီးဟ့ၣ်ဂံၢ်ဘါပှၤလၢယွၤကလုၢ်ကထါအဃိ စံးဘျုးဘၣ်ဒိၣ်နီၢ်မး, ဒီးတရံးဃီ ဒီပုၢ်ဒီဝဲၢ်သ့ၣ်တဖၣ်လၢမၤသကိးတၢ် လၢတကတီၢ်ညါအံၤစ့ၢ်ကီး စံးဘျုးဘၣ်ဒိၣ်နီၢ်မးန့ၣ်လီၤ. တၢ်အိၣ်ဖှိၣ်တၢ်ဘူၣ်ဘၣ်သ့ၣ်ညါ လီၤဆီအိၣ်တမံၤမံၤ မ့ၢ်တအိၣ်ဘၣ်ဒီး ခဲအံၤန့ၣ် တၢ်စံးဘျုးအမုာ် ဒီးတရံးဃီဆူထါလၢပညါသရၣ်မုၣ် တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤကစၢ်ယွၤလၢပချုးန့ၢ်ကဒီးဝဲဒၣ် တၢ်ရဲၣ်တၢ်ကျဲၤ အသီတဘျီ အသီတလါလၢ ပကအိၣ်ဒီးတၢ်ရဲၣ်တၢ်ကျဲၤလၢအမ့ၢ်တၢ်ဒုၣ်တၢ်အီၣ်ဘါထုကဖၣ်, တၢ်ဒုၣ်တၢ်အီၣ်မၤလိကစၢ်ယွၤအကလုၢ်ကထါဒ်သိးအံၤအဃိဒီး တဟါညါအံၤန့ၣ်န့ၣ်မ့ၢ်ဝဲဒၣ် တၢ်ပာ်ဖျါအတၢ်ကွဲးနီၣ်လၢတနံၤအံၤအတၢ်ဟူးတၢ်ဂဲၤအတၢ်ဖံးတၢ်မၤ ဒီးယဆ့ၣ်နီၤဒီး ယတဲညါဘိ ယမ့ၢ်ချံတခါတကးပသ့ၣ်, ယလဲၤအိၣ်လၢတၢ်လီၢ်ခံ, ယလဲၤအိၣ်လၢတၢ်လီၢ်ခံဒီး ယထံၣ်လၢပှၤမံခ့တဂၤတဂၤဘျီ ယကွဲးဃုာ်လၢထါ, ဒ်လဲၣ်ဂ့ၤဒ်လဲၣ်ဂ့ၤမး, ပှၤလၢအမံၤပာ်လၢထါရၢန့ၣ်ဒီး ဝံသးစူၤလီၤ, တဘၣ်သးဒိၣ်အီၤယၤတဂ့ၤ. လါအီးကထိဘၢၣ် 4 သီ ခါထီၣ်ခီၣ်ဆူလါအသီ, သ့ၣ်ညါလၢပမ့ၢ်ယွၤဖိ, မ့ၢ်လၢယွၤဆှၢပှၤအဃိ, ပပၢ်အိၣ်ဒီးစိကမီၤ, ဆှၢပှၤလီၤလးထံၣ်ဘၣ်အီၤ, စံးဘျုးယွၤပၢ်စီဆှံသး, အိၣ်ကတဲာ်ကတီၤနသး, စံးဘျုးသရၣ်မုၣ်စ့ဒိၣ်, တၢ်ကစီၣ်န့ၢ်ဂံၢ်ဘါဒိၣ်, တၢ်ဂ့ၤလၢမုၢ်တဂီၤအံၤ ဟံးန့ၢ်အီၣ်ဒီးပသးတံၢ်, နီၢ်ခိတၢ်အီၣ်လၢပအီၣ်, ပဘၣ်ပီၢ်ယၢ်လီၤသးမး, တၢ်လဲၤလၢချံဟူးဝးဃိ, ပျံၤတၢ်ဒိၣ်မးယသးဖိ, မ့မ့ၢ်လၢနီၢ်သးတၢ်အီၣ်, ဟ့ၣ်တၢ်ဂံၢ်တၢ်ဘါနီၢ်နီၢ်, ခီဖျိဖးယွၤလုၢ်ယွၤထါ, ဒိးန့ၢ်ဘၣ်နီၢ်သးဂံၢ်ဘါ, ဖဲလၢထီၣ်ကၠိအကတီၢ်, ကၠိဖိတဂၤကးအကီၢ်, ယသးဒိၣ်အီၤဟဲဖီၣ်ယၤ, ဟံးဃာ်လံာ်စီဆှံပၢၤသး, သရၣ်ဖးဒိၣ်ရံးဝီရၢၢ်, သိၣ်လိဝဲအပျဲၢ်န့ၣ်သၢ, မၢအဖးဝဲလံာ်စီဆှံ, ဟံးဃာ်ဝဲတၢ်စီတၢ်ဆှံ, တၢ်ဒုၣ်တၢ်အီၣ်ထုကဖၣ်, တမ့ၢ်ပသုးတၢ်အီၣ်ဘၣ်, စီၤပ့းတရူးသိၣ်လိဝဲ, အပျဲၢ်တဖၣ်ဒီးစံးဝဲ, ဆီလီၤသးသူၣ်ကံၢ်သးလဲ, လုၢ်ထီၣ်သးဆူယွၤအိၣ်ဟဲ, တၢ်ထုကဖၣ်မ့ၢ်တၢ်ဃ့, ပှၤအါဂၤအဂီၢ်ဘၣ်ဃ့, နဃ့မယၤအခိၣ်တၢ, အခိၣ်ခံစ့ၢ်ကီးတဲဝဲ, နဃ့မယၤထုကဖၣ်, ပှၤအါဂၤဂီၢ်ဃ့ဝဲဒၣ်, သူၣ်ဝံၣ်သးဆၢမုာ်ဘၣ်ပှၤ, သရၣ်ဒိၣ်သးဝံၣ်လၢာ်သး, သးဝံၣ်တၢ်လၢာ်သူၣ်လၢာ်သး, ပှၤမၤမူထီၣ်ပှၤမ့ၢ်ယွၤ, တံၤဒါဟံးတၢ်ဆၢကတီၢ်, တၢ်ဂ့ၢ်မ့ၢ်ဝဲဒၣ်တၢ်ဖှီၣ်, ယွၤကလုၢ်ကထါမူဝဲ, ယွၤမူဝဲ, ယသးမူဝဲ, ခရံာ်တဲဝဲတၢ်ဖှီၣ်အဂ့ၢ်, ခရံာ်အသးတမုာ်ဘၣ်စ့ၢ်, ပျဲၢ်လၢဆၢကဲဝဲခိၣ်နၢ်, အပျဲၢ်တဆၢကဲလၢၤဘၣ်. ခရံာ်ကိးလီၤဝဲပှၤဖိသၣ်, ဒုးနၢ်ပၢၢ်ဝဲပျဲၢ်တဖၣ်, ပာ်လီၤဝဲလၢသးကံၢ်ပူၤ, တၢ်နာ်အိၣ်ဒီးတၢ်သးစူၤ, တၢ်ဆီၣ်လီၤသးကမူဝဲ, ဒုးနဲၣ်ဖိသၣ်ဒီးတဲဝဲ, သုမ့ၢ်တလီၤဂာ်ဖိသၣ်, မူခိၣ်ဘီမုၢ်တနုာ်ဘၣ်. တၢ်လီၤဃံၤအလီၢ်အိၣ်ဃိ, ဘၣ်အဖှီၣ်ပှၤဟီၣ်ခိၣ်ဖိ, ပဘၣ်ဟးဆှဲးတၢ်လီၤဃံၤ, ပမ့ၢ်လဲၤနုာ်ပလီၤဃံၤ, တၢ်လီၤဃံၤအလီၢ်အါမး, ပှၤလၢပထံၣ်အီၤတဂၤ, တၢ်လ့ပစီမ့ၢ်ဘၣ်ပှၤ, သုတပာ်ကမၣ်ပှၤဂၤ, ပှၤဒုးအိၣ်ထီၣ်တၢ်လီၤဃံၤ, မ့ၢ်မုၣ်ကီၤလံၢ်ဒုးလီၤဃံၤ, သ့ၣ်တၢ်ဂ့ၤတၢ်အၢအသး, မိၢ်ဒိၣ်ပၢ်ဒိၣ်အီၣ်ဝဲဒၣ်, စုခီၣ်မ့ၢ်ဒုးလီၤဃံၤပှၤ, ပကဒီၣ်တဲာ်အီၤကိးဂၤ, မဲာ်ချံမ့ၢ်ဒုးလီၤဃံၤပှၤ, ပကခွဲးထီၣ်ကွံာ်ကိးဂၤ, ဒ်ပမ့ၢ်ဝဲယွၤအဖိ, ယွၤအိၣ်ဝဲဒီးပှၤထီဘိ, ကစၢ်ယွၤသ့စီဝဲပှၤ, ပကဆှီသ့မ့ၢ်ဒၣ်ယွၤ, ခရံာ်သိၣ်လိအပျဲၢ်တဖၣ်, ဘၣ်ဃးဒီးတၢ်ဖှီၣ်တၢ်ယာ်, ခရံာ်အသးတမုာ်ဖးဒိၣ်, ခီဖျိလၢတၢ်လီၤဃံၤအိၣ်, သးမုၢ်စီဆှံအိၣ်ဒီးပှၤ, ပမၤနၢၤတၢ်သ့ကိးဂၤ, ပှၤလၢပရ့အီၤတဂၤ, မ့ၢ်အဒုးလီၤဃံၤပှၤဧါ, မ့ၢ်အဝံၢ်ဆၢထၢၣ်ပှၤဧါ, ပရ့အီၤပဘၣ်သ့ၣ်ညါ, မ့ၢ်ဝဲကစၢ်ခရံာ်တဲပှၤ, ပဘၣ်နာ်ထဲခရံာ်တဂၤ, အဲၣ်ဒိးမၤကွၢ်ပတၢ်နာ်, ပသးပူၤသူၣ်လီၤတၢ်နာ်, စံးဘျုးက့ၤဖုဖိကစၢၢ်ပၢ် ရ့လံာ်စီဆှံဘၣ်အါမး, မ့ၢ်ပာ်လီၤယူးယီၣ်ပာ်ကဲ, စံးဘျုးဆၢဂ့ၤဘၣ်က့ၤယဲ, ခရံာ်သူၣ်ထီၣ်အဘီအမုၢ်, သူၣ်ထီၣ်လၢတၢ်အဲၣ်ကပုာ်, တၢ်ဆီၣ်လီၤသးဒိၣ်ထီၣ်ဝဲ, ပကြၢးမၤလိအိၣ်မူထွဲ, ဖုဖုတဲယုာ်ပှၤတၢ်ဒုး, ဖုၣ်ခီၣ်ကီၤလၤအတၢ်ဒုး, ပနၢ်ဟူဘၣ်တိၢ်န့ၢ်အီၤ, တၢ်စံၣ်စိၤဘၣ်သ့ၣ်ညါအီၤ, တံဆ့န့ၣ်အိၣ်မူအခါ, ပတြၢၤဝဲဒၣ်ဒ့မုၣ်ဒၣ်, အကလုၢ်မုာ်ကသါဒၣ်, ကလုၢ်အံၤမ့ၢ်ယွၤဟ့ၣ်သါ, မ့မ့ၢ်ဖုစ့မူ, မ့မ့ၢ်ဖုသရၣ်စ့မူ, ပတြၢၤဝဲဒၣ်ဒိၣ်န့ၢ်ထူ, မ့ၢ်လၢလဲၤအိၣ်လၢပှၢ်ပူၤ, တထံၣ်လၢသရိာ်အပူၤ, ပသရၣ်ဒိၣ်အဲၣ်လီၤလး, သိၣ်လိတၢ်ပတိၢ်န့ၢ်ဃာ်, ဟ့ၣ်တၢ်အဒိအတဲာ်, ဟ့ၣ်တၢ်ဒိတၢ်တဲာ်တဖၣ်, ပသးပ့ၤနီၣ်တသ့ဘၣ်. ပှၤကူၣ်ဘၣ်ကူၣ်သ့ဃုထံ, ဖိသၣ်အီမိၢ်အနုၢ်ထံ, တပံာ်ပာ်ဒီးဃုဘိညါ, သွံၣ်ဆီတလဲအလွဲၢ်ဝါ, မိၢ်တၢ်အဲၣ်ဖိန့ၣ်အိၣ်ဖျါ, မိၢ်တၢ်အဲၣ်ဖိမုၣ်ဖိခွါ, မိၢ်အနုၢ်မ့ၢ်ဒၣ်တၢ်သွံၣ်, နုၢ်ထံအလွဲၢ်ဝါပထံၣ်, သွံၣ်လဲလိာ်က့ၤလၢနုၢ်ထံ, ဖိအီၣ်ဘၣ်မိၢ်နုၢ်ထံဆှံ, တၢ်ဂ့ၢ်ဒိၣ်ထီၣ်လၢတၢ်နာ် ဂ့ၤထီၣ်လၢတၢ်ယူးယီၣ်ယွၤ, ဟီၣ်ခိၣ်ယိာ်တၢ်ဂ့ၤတၢ်အၢ, ကစၢ်ယွၤမ့ၢ်နီၣ်ဂံၢ်တၢ, ပကဂုၤထီၣ်ပသီထီၣ် လၢနီၢ်သးစ့ၢ်ကီးဒိၣ်ထီၣ်, ကစၢ်ယွၤအတၢ်ကတိၤ, မ့ၢ်တနၢ်ဟူအီၤလိၤလိၤ, လီၤဂာ်ဖိသၣ်လၢ ဖိသၣ်အီနုၢ်ထံ, နၢ်တဟူ နၢ်တဟူပမဲာ်တဆှံ, ပသရၣ်ဒိၣ်ဆၣ်ကပြုၢ်, ပသ့ၣ်နီၣ်ဒီးသးသယုၢ်, အနၢ်တဟူသးတဆံး, လဲၤသံကွၢ်သရၣ်ဖံလံး, သုအီၣ်တၢ်, သုကအီၣ်တၢ်မနုၤလဲၣ်, သရၣ်ဖံလံးစံးဆၢဝဲ, ပအဲၣ်ဒိးအီၣ်ဒၣ်ခီၣ်ဆွဲ, တွံၢ်ထီၣ်စုဒီးလဲၤဆှၢဝဲ, ဆူတၢ်ဟးလီၢ်ထိးဆံးဝဲ, သရၣ်ဖံလံးတဲဆၢဝဲ, နခီၣ်ဆွဲဆၣ်ဘူးနၤလဲၣ်. သရၣ်ဒိၣ်အပၢ်စံးဝဲ, ဆိကမိၣ်သုအဲၣ်ဒိးဆံၣ်ဆါ, နၢ်ဃၢန့ၣ်တညီတဘှါ, မးမူလ့ဟ့ၣ်တၢ်သိၣ်လိ, စိတ်ဒဏ်ရာန့ၣ်ပမၤလိ, ပသးအတၢ်တူၢ်ဘၣ်န့ၣ်, ပဘၣ်တဲဘၣ်ပှၤဂၤစ့ၢ်, တၢ်သးဟးဂီၤသးတၢ်ဆါ, မ့ၢ်နုာ်လီၤပဘၣ်ယါဘျါ, သးလၢအကိၤကပုာ်လုး သးလၢအကိၤကပုာ်, ဃုနဲတံၤသကိးစုာ်စုာ်, တဲယွၤလၢတၢ်ထုကဖၣ်, တံၤသကိးစ့ၢ်တဲနဲဒၣ်, ကဟ့ၣ်ဂံၢ်ဟ့ၣ်ဘါဝဲနၤ, ထူၣ်ဖျဲးလၢသးတၢ်စၢဃာ်, စီၤပ့းတရူးသိၣ်လိပှၤ, ကစၢ်ခရံာ်တဲတ့ၢ်နၤယၤ, ဒ်ဒိလီၤပှၤလၢတၢ်ကပီၤ, ဒ်သိးအံသၣ်ဟီန့ၣ်လီၤ. တၢ်ပူၤလီၢ်လၢအအိၣ်ဖျါ, နတူၢ်ဘၣ်နသးလီၤဘှါ, သးလၢအဲၣ်ဒိးဃ့ၢ်ထူၣ်ဖျဲး, တကြၢးလၢနဃ့ၢ်ပူၤဖျဲး, သးအတၢ်တူၢ်ဘၣ်တဖၣ်, ပှၤဂၤတထံၣ်ညီညီဘၣ်, ပဘၣ်ကူစါယါဘျါဆိ, ကူၣ်သ့သးဆးဒီးမၤလိ, သဝီအမံၤပြဿနာ, ပှၤအိၣ်သဝီပူၤတဖၣ်, ဟးထီၣ်ဝဲတန့ၢ်လၢၤဘၣ်, ပှၤအါဂၤအိၣ်ဒီးမဲာ်ထံ, တနီၤအကတၢၢ်ဘၣ်သံ, ပူၤလီၢ်မ့ၢ်အိၣ်မၤဘျါက့ၤ, သုတအိၣ်ဒ်န့ၣ်တဂ့ၤ, မၤဟးဂီၤလီၤသးတဂ့ၤ. တၢ်လဲၤခီဖျိမ့ၢ်တအိၣ်, တၢ်အုၣ်သးစ့ၢ်ကီးတအိၣ်, ဖဲတၢ်ကွၢ်ဆၢၣ်မဲာ်ကတီၢ်, နီၢ်သးအတီဘၣ်ဒိၣ်ထီၣ်, ကစၢ်ယွၤကလုၢ်ကထါ, ကဒိးပၢပသးအါအါ, သးမုာ်စီဆှံသိၣ်လိပှၤ, အါထီၣ်လၢတၢ်အဲၣ်ကစၢ်ယွၤ, ပမ့ၢ်ပှၤဃ့ၢ်သတြီတၢ်, ပာ်လီၤကွံာ်တၢ်ဃၢတဖၣ်, ပဖီတၢၣ်မ့ၢ်ဒၣ်ယ့ၣ်ၡူး, အဂီၤထံးပကသုးဘူး, ကစၢ်ခရံာ်သးခုဒိၣ်မး, ကက့ၤအိၣ်ဘၣ်ယွၤကပၤ, ပသရၣ်ဒိၣ်အဲၣ်လီၤလး, အဲၣ်ဒိးအိၣ်ဘၣ်ယွၤကပၤ, လၢတၢ်နာ်ထဲယွၤတဂၤ, ဟ့ၣ်ဆၢကတီၢ်ရ့ဒီးယွၤ, နၢ်ဟူဝဲယွၤကတိၤတၢ်, ဟ့ၣ်ခီဆူယွၤဖိတဖၣ်, ယွၤလုၢ်ယွၤထါမၤလိဘၣ်, ကဲဘျုးလၢခဲအံၤတဃၣ်, ယွၤလုၢ်ယွၤထါမၤလိဘၣ်, ကဲဘျုးပဘၣ် ကဲဘျုးလၢခဲကိာ်တဃၣ်, ပဘၣ်တၢ်လဲလိာ်က့ၤပှၤ, ခရံာ်အသးကအိၣ်ဒီးပှၤ, တၢ်စူၢ်တၢ်နာ်အကါဒိၣ် လိၣ်ဝဲလၢပတၢ်အိၣ်ဖှိၣ်, သိၣ်လိပှၤတၢ်ဒိးဘျၢထံ, ဒိးဘျၢဃုာ်လၢသးစီဆှံ, သရၣ်တူဟ့ၣ်တၢ်သိၣ်လိ, တၢ်ဘျၢထံအတၢ်မၤလိ, တဲနၢ်ပၢၢ်ဝဲတၢ်ဘျၢထံ, သးတမံၤဃီဒိးဘျၢထံ, ပှၤလၢအပိာ်ခရံာ်အခံ, ခရံာ်ဘျၢပှၤလၢသးစီဆှံ, စံးဘျုးသရၣ်ဖီတူလူ, မ့ၢ်လၢခိၣ်ဆူၣ်တအိၣ်အဃိ, တံၤသကိးကိးလၢကဒိ, ဖဲပှၤအီၣ်မ့ၤတဘျီလၢ်လၢ်, ပှၤမၢဒၣ်အထုကဖၣ်, တချုးမံဘၣ်ထုကဖၣ်, ပာ်မ့ၢ်တၢ်အိၣ်ဖှိၣ်သရၣ်, သရၣ်တၢ်အုၣ်သးတဖၣ်, ကတဲဖျါဒ်ကွဲးယဲဒၣ်, ထီၣ်တၢ်ကိၢ်ခါတၢ်မၤလိ, လဲၤကူထံလၢစံးတၢ်ကျိ, သ့ၣ်ဖူဖးဒိၣ်အိၣ်တဖု, ပှၤလဲၤလုၢ်ထံအိၣ်တပူ, လဲၤတိုက်ထိုးဒီးအီဘၣ်ထံ, ယွၤဘျုးဃိသရၣ်တသံ, ဖဲလဲၤထီၣ်လံာ်စီဆှံကၠိ, ဟဲက့ၤအိၣ်ဘှံးတလါဖိ, လဲၤဆူသ့ၣ်ပှၢ်ကဆီကျါ, လဲၤကၠိကဆီအိၣ်တလါ, ကအီၣ်ကအီဂီၢ်စၣ်ဖၣ်, ကဆီလဲၤတုၤဝဲသ့ၣ်ဘၣ် ပယီၤအိၣ်လၢဒဲကပၤ, တွံၢ်န့ၢ်အသ့ၣ်လၢမၢပှၤ, မ့ၢ်လၢပျံၤထးတဲာ်အဃိ, ကဆီမိၣ်ဒီးကဆီဖိ, ကဆီဖိသးကအီအီၤ, ယွၤဘျုးဃိသးပူၤဖျဲးလီၤ. ပပၢ်သရၣ်ဒိၣ်ရှ့သး, သိၣ်လိတၢ်ကနၣ်ရှဲမး, သ့ၣ်ဆိအ့ရ့ၣ်ဟဲမဲထီၣ်, ကစၢၢ်ထီတဖျၢၣ်အလီၢ်, ပယီၤကျိာ်, ပယီၤကညီကျိာ်ကျဲကျီ, မံကဖီလီနီဘဲဖီ, သရၣ်မုၣ်သရၣ်, ဒ့မုၣ်သရၣ်မုၣ်ခွံဆၢ, မံခ့အစုဘျၢတလၢ, ထီၣ်ခိၣ်ထီၣ်ခၣ်မံဝဲဒၣ်, ယုံယုံကြည်ကြည်ကွဲးနီၣ်ဃာ်, ခရံာ်အပျဲၢ် 12 ဂၤ, ဖိအဲၣ်ဆၣ်နီၢ်လၢ်နီၢ်သါ, မံဘျးလီၤအသးဒံးဘျါ, မ့မ့ၢ်နီၢ်နီၢ်အဲၣ်ပလဲၤ, မံဘၣ်သးခိၣ်ဝံၤမနဲ, ထီထီၣ်မဲာ်ဒီးအခိၣ်တိသး, ဝံၤဝၤသးမဲာ်ဖိဘံၣ်ဃာ်, လံာ်လူၤကၣ်အဆၢဒိၣ် 2, အတံၤစတဲထူပၢ်မံ, ဒိးသံပသးဃုာ်ဒီးခရံာ်, ဂဲၤထၢၣ်သမူဃုာ်ဒီးခရံာ်, ခီဖျိလၢပတူၢ်လိာ်ခရံာ်, လၢပပူၤမူဝဲဒၣ်ခရံာ်, ပှၤတီပှၤလိၤကဂ့ၤထီၣ်, အလုၢ်အပှ့ၤကအါထီၣ်, အတၢ်အိၣ်မူကကဲထီၣ်, ကဲဘျုးလၢပှၤဂၤအဂီၢ်, ကီၢ်အံၣ်စရ့လးအသ့ၣ်, လုၢ်ပှ့ၤဒိၣ်သ့ၣ်ဆိအ့ရ့ၣ်, လဘၤနိၣ်အကစၢၢ်ထီ, ကစၢၢ်ထီကျါပာ်ကီလီၤ. ယွၤအဲၣ်ပှၤ ယွၤနာ်န့ၢ်ပှၤ, ဘၣ်ကသ့ကစီဒီဧါ. ပှၤအတီအလိၤတဂၤ, လၢအသ့ၣ်ညါလီၤအသး, ထီဘိဆၢအိၣ်ဘူးဒီးယွၤ, သးအိၣ်မၤယွၤအတၢ်မၤ, တၢ်ပာ်စီဆှံသးတၢ်ဘါ, တံသးတံကျၢၤဟံးမူဒါ, ဃုာ်ဒီးအဖိမုၣ်ဖိခွါ, မၤယွၤတၢ်မၤတလီၤဘှါ, တၢ်လၢ်ဖိလၢယွၤဟ့ၣ်သါ, မူမၤယွၤတၢ်ဒီးဟံၣ်ညါ, ထံၣ်ဘၣ်ကိးၡွ့ၣ်လၢပကျါ, သးခုဒိၣ်မးလီၤဖိခွါ, နဆူၣ်နဆါတူၢ်ဘၣ်နဲ, ယွၤဘျုးဃိနဟဲနဲကဲ, ယွၤကဆှၢနၤဒံးဆူညါ, ထုကဖၣ်ဆၢဂ့ၤဆၢဝါ, မၤမၤလါစံးဘျုးက့ၤယွၤ, ဂံၢ်ထီၣ်ယွၤအဘျုးအါမး, ယွၤအဘျုးလုၢ်ဒိၣ်ပှ့ၤဒိၣ်, တၢ်အပှ့ၤဒိၣ်ကလံၤဒိၣ်, စံးဘျုးယွၤလၢမၤဂ့ၤပှၤ, လၢအတၢ်မၤသူဒံးပှၤ, လၢတၢ်ဂ့ၤအါမံၤဖီခိၣ်, ဂံၢ်ထီၣ်က့ၤယွၤအဘျုးဒိၣ်, လဲၤက့ၤဖံးမၤဒီးအီၣ်အီ, ယွၤတမံခ့နီတဘျီ, လဲၤတၢ်လၢယွၤအဂံၢ်ဘါ, ယွၤမ့ၢ်သးသမူဂံၢ်ဘါ, ဟံၣ်ဖိဃီဖိစံးဘျုးယွၤ, သးဝံၣ်စံးထီၣ်ပတြၢၤယွၤ, မ်ယွၤဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပညါသရၣ်မုၣ် လၢဒီတနံၤညါ တၢ်ပာ်ဖျါထီၣ်က့ၤန့ၢ်ပှၤ တၢ်ရဲၣ်တၢ်ကျဲၤတပတီၢ်ဘၣ်တပတီၢ်, ဒီးတၢ်စံးဘျုးသ့ၣ်တဖၣ် ပစံးဘျုးဘၣ်ပညါဒိၣ်နီၢ်မး, ဒီးလၢယသးသမူ စးထီၣ်လၢယအိၣ်ဖျဲၣ်လီၤတုၤလၢခဲအံၤန့ၣ် ယအိၣ် 27 နံၣ်န့ၣ် ပညါဒ်သိးအံၤန့ၣ် ယထံၣ်ဘူးတဂၤလီၤနီၤ, လၢဘၣ်ဃးလၢတၢ်ကတိၤစံးဘျုးဒီးတၢ်ကွဲးနီၣ်ကွဲးဃါ, ဒီးတၢ်ပာ်ဖျါထီၣ်က့ၤလၢတၢ်ရဲၣ်တၢ်ကျဲၤလၢခံကတၢၢ်လၢထါန့ၣ် ပညါတဂၤလီၤ. အဃိသတးဒီးပစံးဘျုးဘၣ်ပညါဒိၣ်နီၢ်မး ဒီးပသ့ၣ်ညါဘၣ်စ့ၢ်ကီးလၢစးထီၣ်လၢဂီၤထၢၣ် 3 ဒီးတုၤဃီၤလၢဆၢကတီၢ်နၣ်ရံၣ်အံၤ, ဒ်ပဃ့ဆိတ့ၢ်တၢ်လၢပၢ်ယွၤအသိးလီၤ. ပၢ်ယွၤမၤတီကလုာ်ဒီးပှၤ, တၢ်ဒုးတၢ်အီၣ်ဘါထုကဖၣ် တၢ်ရဲၣ်တၢ်ကျဲၤတပတီၢ်ဘၣ်တပတီၢ်, ယွၤတၢ်ဆိၣ်ဂ့ၤပှၤ, ယွၤတၢ်အိၣ်ဒီးပှၤအဃိသတးဒီး ပလဲၤခီဖျိဘၣ် ပမၤနၢၤဘၣ်တၢ် ဂ့ၤဂ့ၤဘၣ်ဘၣ်လံ. အဃိသတးဒီးပစံးဘျုးဘၣ်ပၢ်ယွၤလၢသးဒီဖျၢၣ်, မ်ပၢ်ယွၤမံၤကဘၣ်တၢ်စံးထီၣ်ပတြၢၤ, မ်ပၢ်ယွၤမံၤဒိးဘၣ်က့ၤတၢ်ပာ်လၤပာ်ပီၤစိဃၣ် တုၤလၢတၢ်လၢတၢ်ပှဲၤန့ၣ်တက့ၢ်. ဒီးပစံးဘျုးဘၣ်စ့ၢ်ကီးဒ်လၢတနံၤညါအံၤ ပခိၣ်ပနၢ်လုၢ်ဒိၣ်ပှ့ၤဒိၣ် တဂၤဒီးကိးဒံကိးနီၢ်ဂၤဒဲး လၢတီခိၣ်ရိၣ်မဲ လၢတၢ်ဂ့ၢ်တမံၤဘၣ်တမံၤအဖီခိၣ် ပစံးဘျုးဘၣ်သုဒိၣ်နီၢ်မး, ဒီးယွၤအပှၤဂီၢ်မုၢ် ယွၤပှၤစီဆှံ လၢသိၣ်ရိၣ်ပူၤဖဲအံၤမ့ၢ်ဂ့ၤ, ဒီးလၢကလံၤကျါ တဂၤဒီးကိးဒံကိးနီၢ်ဂၤဒဲး ပစံးဘျုးဘၣ်သုလၢသးဒီဖျၢၣ်လီၤ. လၢတၢ်သးတဖျၢၣ်ဃီ ပာ်ဖှိၣ်ထီၣ်သကိးပသး လၢပၢ်ယွၤအဂီၢ်ထံး, အဃိသတးဒီးပမၤသကိးအဂ့ၤကတၢၢ်လီၤ. တနံၤညါအံၤ ပမၤသကိးအဂ့ၤကတၢၢ်အသိးန့ၣ် ယွၤကမၤအဂ့ၤကတၢၢ်လၢပဂီၢ်ကိးဒံကိးနီၢ်ဂၤဒဲးန့ၣ် ပသမၢအလီၢ်တဘိ ခဲအံၤကမ့ၢ်ဝဲဒၣ်တၢ်ထုကဖၣ် အလၢပှဲၤလီၤ. ဒီးပှၤလၢကဘါထုကဖၣ်န့ၢ်ပှၤအလၢပှဲၤန့ၣ် ကမ့ၢ်ဝဲဒၣ်ပတံၤသရၣ်သးကျၢၤ, ဒီးကစံးဘျုးဆိစ့ၢ်ကီး လၢပမိၢ်ပၢ်ခိၣ်နၢ်သရၣ်သမါ ဒီပုၢ်ဒီဝဲၢ် လၢကတဲာ်ကတီၤတၢ်အီၣ်သ့ၣ်တဖၣ်အဂီၢ်စ့ၢ်ကီး, ဒီးတၢ်အီၣ်တၢ်အီအဂီၢ်စ့ၢ်ကီး, ပတံၤသရၣ်ကစံးဘျုးဆိစ့ၢ်ကီး, ဒီးပတံၤသရၣ်ဘါထုကဖၣ်အလၢပှဲၤမ့ၢ်ဝံၤဒီး ပကဆီၣ်ထွဲအီၤလၢ ဒိကနၣ်စၢ်ဧၢ, မ့ၢ်ဝံၤဒီး ပဃ့ကညးလၢပဝဲၢ်သရၣ်ဒိၣ်ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်ဒီး ဒုးတီၤလီၤယၤ လၢယွၤမဲာ်ညါ ဘၣ်ဖျါ ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကမူ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ် တၢ်ထုကဖၣ်အဆၢကတီၢ် ပပၢ်ကစၢ်ယွၤဧၢ, နမ့ၢ်ပပၢ်, ဒီးပမ့ၢ်နတၢ်လီၤ. တနံၤနဒုးမၤပှၤလၢနတၢ်မၤ လၢအတီဒီးအကီဒီးအထီဒီးအစီဆှံ ပဒိးန့ၢ်ဘၣ်သးလၢလၢပှဲၤပှဲၤသးသမူ, ကစၢ်ပၢ်ယွၤအတၢ်အဲၣ် လုၢ်ပှ့ၤဒိၣ်ပှ့ၤက့ၤဝဲလၢသွံၣ်စီဆှံအဃိလီၤ. မ့တမ့ၢ်ဘၣ်လၢယွၤပၢ်သွံၣ်စီဆှံအတၢ်အဲၣ်အိၣ်ဖျါလၢကစၢ်ယ့ၣ်ၡူးခရံာ်ပူၤဘၣ်ဒီး, တနံၤယွၤအသးစီဆှံလၢမုၢ်တသိၣ်လိထံဆူနဲၣ်ကျဲဒုးသ့ၣ်ညါဒုးနၢ်ပၢၢ်ပှၤဘၣ်ဒီး, ပတုၤဆူတၢ်ဟးဂူာ်ဟးဂီၤန့ၣ်လီၤ. ပၢ်ယွၤဧၢ, နသးတတူာ်လၢပကဘၣ်တုၤဆူတၢ်ဟးဂီၤသးသမူနီတဖျၢၣ်ဘၣ်. နဘျုးအသီလၢပဂီၢ်န့ၣ် နကတဲာ်ကတီၤအီၤကိးမုၢ်ဆ့ၣ်ဂီၤဟါဒဲးလီၤ. ယွၤပာ်အကလုၢ်အတၢ်အၢၣ်လီၤအီလီၤတီနံၤဒၣ်တၢ်စ့ၢ်ကီး လၢပကမူ ဒီးပကသါ ဒီးပကမၤကစၢ်ယွၤအတၢ်မၤ ဒ်ယွၤပာ်မၤလိာ်သိၣ်လိနဲၣ်လိပှၤအသိးစ့ၢ်ကီးလၢယွၤလၤကပီၤအဂီၢ်လီၤ. နမၤတၢ်ဒိၣ်ခဲလၢာ်လၢပဂီၢ်လီၤ. ဒ်နဒုးထါစီဆှံလၢအသိၣ်လိဒုးကူၣ်သ့ဒီးဒုးသန့ၤထီၣ်က့ၤစ့ၢ်ကီးပှၤလၢပတၢ်ဘူၣ်ထီၣ်ဘါထီၣ်က့ၤယွၤပၢ်, ယွၤပာ်ဘျုးအဖှိၣ်လုၢ်ဒိၣ်ပှ့ၤဒိၣ် ဒီးလၢဝဲပဝဲလၢပှၤခဲလၢာ်အဂီၢ်လီၤ. မ်နမံၤဘၣ်တၢ်စံးထီၣ်ပတြၢၤက့ၤအီၤ ဒီးဒိးဘၣ်က့ၤတၢ်လၤတကပီၤစ့ၢ်ကီးတက့ၢ်. ပၢ်ယွၤဧၢ, ပတလၢတပှဲၤအိၣ်ဝဲတမံၤလီၤ. တၢ်တမံၤန့ၣ်အိၣ်ဒီးပှၤလီၤ. ခဲလၢာ်န့ၣ်လၢပမဲာ်ညါ, လၢပထံၣ်အီၤတတုၤကွၢ်တဖျါလၢပတလၢတပှဲၤဘၣ်အိၣ်တမံၤစ့ၢ်ကီးန့ၣ်လီၤ. မ့မ့ၢ်လၢယွၤအမဲာ်ညါန့ၣ် ပအိၣ်ဘ့ၣ်ဆ့လီၤ. ယွၤထံၣ်ဝဲတုၤကီၢ်ဝဲဖျါ လၢပသူၣ်လၢကံၢ်သးလၢလၢပူၤတၢ်မနုၤသ့ၣ်တဖၣ်စ့ၢ်ကီး, ဃုာ်ဒီးပတၢ်ဆိကမိၣ် ပတၢ်သါ ပတၢ်မူဒီးပတၢ်နၢ်ဟူ တၢ်စံးကတိၤတၢ်ခဲလၢာ်အံၤန့ၣ် အိၣ်တဒၢဝဲတသ့စ့ၢ်ကီးနီတမံၤဘၣ်လၢယွၤအမဲာ်ညါအဃိလီၤ. မ်ဒ်န့ၣ်အသိးအဃိစ့ၢ်ကီးန့ၣ် ပၢ်စီဆှံဧၢ, ပတလၢတပှဲၤစ့ၢ်ကီးလၢအိၣ်တမံၤန့ၣ်, ပဃ့ညါက့ၤစ့ၢ်ကီးယွၤပၢ်စီဆှံ လၢကပျၢ်လၢ်ဘၣ်ကွံာ်စ့ၢ်ကီးန့ၣ်ဒ်ပှၤန့ၣ်တက့ၢ်. ဒ်န့ၣ်အသိးစ့ၢ်ကီးလီၤ ပၢ်ယွၤဧၢ, နဘျုးလၢဝဲပဝဲ လုၢ်ဒိၣ်ပှ့ၤဒိၣ်စ့ၢ်ကီးဝဲ လၢနသွံၣ်စီဆှံပှ့ၤက့ၤဒီး နတၢ်အိၣ်ဖှိၣ်လၢဘၣ်တၢ်ကိးအီၤဆိအီၤလၢတၢ်အိၣ်ဖှိၣ်လၢဝ့ၢ်အတံၢ်အီၤပူၤအသိး, တနံၤစ့ၢ်ကီးလၢပထံတဘ့ၣ်ပကီၢ်တဘ့ၣ်ပူၤအသိး, လၢဟီၣ်ခိၣ်ဒီတဖျၢၣ်ညါသးကံၢ်ပူၤအသိး, ဒ်န့ၣ်အသိး နတၢ်အိၣ်ဖှိၣ်လၢနပှ့ၤက့ၤအီၤလၢနသွံၣ်စီဆှံလၢအမ့ၢ်မိၢ်တၢ်အိၣ်ဖှိၣ်ဆီတံၢ်သီ ခရံာ်တၢ်အိၣ်ဖှိၣ်အသးကံၢ်ပူၤအသိး, တနံၤတၢ်ဒုးတၢ်အီၣ်ဘါထုကဖၣ် ပၢ်စီဆှံသး စံးဘျုးကစၢ်ယွၤပပၢ်လီၤ. ယွၤမၤတၢ်ခဲလၢာ်လၢပှၤလၢပမိၢ်တၢ်အိၣ်ဖှိၣ်တဖုအံၤအဂီၢ်လီၤ. နတၢ်အိၣ်ဖှိၣ်တဖုအံၤန့ၣ်ဒီး ပကွၢ်ဒီးပထံၣ်အီၤန့ၣ်မ့ၢ်ဒ်သိးဒီး သ့ၣ်ဆှ့အရ့ၣ်လၢလဘၤနိၣ်အသိးတထူၣ်လီၤ. အိၣ်ဒီးအထူၣ်ဖးဒိၣ် အိၣ်ဒီးအဂံၢ်စဲၣ်လီၤသးယိာ်မးတုၤလၢထံမူထၢၣ်ပၢၢ်, ဒ်န့ၣ်အသိးစ့ၢ်ကီး အိၣ်ဒီးအဒ့ဖးဒိၣ်အဒ့ဖိစ့ၢ်ကီး အိၣ်ဒီးအလၢ်ဖးလဲၢ်စ့ၢ်ကီးသ့ၣ်တဖၣ် အိၣ်ဒီးအဖီဃံလၤဒီမူလၢစီၤကွံာ်စ့ၢ်ကီးဒီး သူၣ်ထီၣ်သးထီၣ်ဝဲစ့ၢ်ကီး ဒီးမၤကဒုမၤကဟုဘၣ် နဖိလၢအလိၣ်ဘၣ်နတၢ်မၤစၢၤလၢအဟဲအိၣ်ကဒုဝဲခဲလၢာ်အဂီၢ်န့ၣ် လၢဝဲပှဲၤဝဲစ့ၢ်ကီးလီၤ. အဝဲအံၤနဘျုးနဖှိၣ်လၢဝဲပဝဲ လုၢ်ဒိၣ်ပှ့ၤဒိၣ်စ့ၢ်ကီး ထူဝဲတီၤဝဲစီဝဲဆှံဝဲစ့ၢ်ကီးအဃိလီၤ. လၢနဖိ လၢအမ့ၢ်နသးခ့နတၢ်ပှၢ်နဃုထၢန့ၣ် လၢအမ့ၢ်နဖိ သရၣ်ဒိၣ် တၢ်ဟံၣ်ဖိဃီဖိအဒူၣ်ဖိထၢဖိ အမိၢ်အပၢ်ဒီးအဖိဒီးအလံၤဒိၣ်ဒီးဆံးဃုာ်ဒီးကစၢ်ယွၤပှၤမုၣ်ပှၤစီဆှံလၢအမၤသကိးတၢ် ဒ်မ့ၢ်တၢ်ခ့တၢ်ပှၢ်လၢကစၢ်ဃုထၢနၢ်ဝံၤဒီးမၤဝဲသပှၢ်ပှၢ်လီၤ. တုၤလၢတနံၤညါအံၤစ့ၢ်ကီးလီၤ. သုးဘူးသကိးသးဆူယွၤအအိၣ်လီၤ. ဒီးပနာ်လၢယွၤတၢ်သုးဘူးမၤလီၤတံၢ်က့ၤစ့ၢ်ကီးအသးဒီး နတၢ်အိၣ်ဖှိၣ်ယွၤပှၤမုၣ်ပှၤဃုထၢစ့ၢ်ကီးတဖုစ့ၢ်ကီးန့ၣ်လီၤ. ဒ်မ့ၢ်တၢ်ကပီၤတဖျၢၣ်လၢအကပီၤဒီးဖျါဆူဝဲအသိးစ့ၢ်ကီးန့ၣ် ဒ်မ့ၢ်သးသမူလၢလုၢ်ဒိၣ်ပှ့ၤဒိၣ်လၢမုၢ်မဆါတနံၤညါအံၤအိၣ်လၢပထံတဘ့ၣ်ပကီၢ်တဘ့ၣ်အပူၤအသိးန့ၣ် လၢဟီၣ်ခိၣ်ဒီတဖျၢၣ်ညါစ့ၢ်ကီးအသးကံၢ်ပူၤ ယွၤအဖိမုၣ်အဖိခွါဝါ ဃုာ်ဒီးအပှၤစီဆှံသ့ၣ်တဖၣ်အသိးန့ၣ် တနံၤဒီးဆူညါကန့ၢ်ဘၣ်သးတၢ်အိၣ်မူ လၢဝဲပှဲၤဒီးယွၤအတၢ်ဆိၣ်ဂ့ၤဒီးအဘျုးထူးဖှိၣ်တီၤအထဲတၢ်ဂ့ၤ ဒီးတၢ်ဘျုးတၢ်ဖှိၣ်ကလူၤပိာ်ခံ တစိၤသးသမူတၢ်လဲၤတုၤလၢယွၤမုၢ်တနံၤယွၤဟ့ၣ်လီၤစိၤလီၤထီ ဆိၣ်ဒီးမၤစၢၤလၢၤဘၣ်က့ၤတက့ၢ်. ပၢ်ယွၤဧၢ, ပစံးဘျုးနၤလီၤ. တနံၤညါအံၤ နပှၤမုၣ်ပှၤစီဆှံသ့ၣ်တဖၣ် ပဒိကနၣ်သကိးနကလုၢ်ကထါစီဆှံ တၢ်လဲၤခီဖျိမၤန့ၢ်ဘၣ်သးတၢ်အီၣ်တုၤလၢမုၢ်မဆါတနံၤညါအံၤလီၤ. ပသးလၢပီၢ်ပူၤအံၤန့ၣ် ပှဲၤဒီးဂံၢ်ဆူၣ်ဘါဆူၣ်လီၤ. ဘၣ်ဆၣ်ပၢ်ယွၤဧၢ, ပဒုၣ်ပဒါန့ၣ်တမံခ့ဘၣ်. ထိၣ်ဟူးဝးဆှဲစိပသးသမူ ဒ်သိးဒီး ပကလီၤထွံလီၤယွၤဃုာ်စ့ၢ်ကီးန့ၣ်န့ၣ် ထီဘိကိးဆၢကတီၢ်ဒဲးန့ၣ် လ့ပစီပှၤမၤကွၢ်